ပှၤတၢ်မၢဖိအမၤတၢ် မၤတၢ်အဆၢဒိၣ် 1 စီၤသီးဖံးလုးဧၢ, ကယဲၢ်တၢ်လၢယ့ၣ်ၡူးမၤဒီးအသိၣ်ဂ့ၤသီက့ၤလၢအခီၣ်ထံး, တုၤလီၤလၢမုၢ်တနံၤလၢအမၤလိာ်ပှၤတၢ်မၢဖိလၢအဃုထၢဝဲတဖၣ် လၢသးစီဆှံ, ဒီးဘၣ်တၢ်စိာ်ထီၣ်အီၤန့ၣ်, ယကွဲးပာ်လံာ်တဘ့ၣ်လံ. ဒီးအဝဲဒၣ်ဒုးနဲၣ်အသးလၢအီၤ, လၢအမူဒံးလၢအဒိးတၢ်အလီၢ်ခံ, လၢတၢ်အုၣ်အသးအါမံၤလၢပသးဒ့ဒီတသ့ဘၣ်, ဒီးအိၣ်ဖျါထီၣ်လၢအီၤအနံၤ 40 ညါ, ဒီးကတိၤတၢ်ဘၣ်ဃးဒီးယွၤအဘီအမုၢ်လီၤ. ဒီးအဝဲသ့ၣ်အိၣ်ဖှိၣ်ရိဖှိၣ်ဒီးအီၤ, ဒီးအဝဲဒၣ်မၤလိာ်အီၤဒ်သိးအသုတဟးထီၣ်လၢယရူၤၡလ့ၣ်တဂ့ၤ. မ့မ့ၢ်လၢအကဆူလၢ်ဟုပၢ်အတၢ်စံးပာ်, လၢသုနၢ်ဟူတ့ၢ်လၢယၤလီၤ. အဂ့ၢ်ဒ်အံၤ, စီၤယိၤဟၣ်ဘျၢတၢ်လၢထံကျါ, မ့မ့ၢ်ဆူညါတအါနံၣ်အါသီဘၣ်ဒီး, သုကဒိးဘျၢသုသးလၢသးစီဆှံအပူၤလီၤ. မၤသးဒ်န့ၣ်ဒီး, အဝဲသ့ၣ်အိၣ်ဖှိၣ်ရိဖှိၣ်ဝံၤဒီး သံကွၢ်အီၤဒီးစံးဝဲဒၣ်, ကစၢ်ဧၢ, မ့ၢ်နကဟ့ၣ်လီၤက့ၤဘီမုၢ်လၢအံၣ်စရ့လးခဲကနံၣ်အံၤဧါ. ဒီးစံးဘၣ်အီၤ, အမုၢ်အလါ, အဆၢအကတီၢ်, လၢပၢ်ပာ်လီၤလၢအစိအကမီၤဒၣ်ဝဲအပူၤန့ၣ်, တၢ်တဒုသ့ၣ်ညါဘၣ်သုဘၣ်. ဘၣ်ဆၣ်ဒီး, ဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိအကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. ဒီးစံးတၢ်န့ၣ်တဖၣ်ဝံၤဒီး, အဝဲသ့ၣ်ကွၢ်အီၤအဖၢမုၢ်ဒီး, တၢ်ဟံးထီၣ်န့ၢ်အီၤ, ဒီးတၢ်အၢၣ်ဒိးန့ၢ်အီၤလၢအဝဲသ့ၣ်အမဲာ်ညါလီၤ. ဒီးအဝဲသ့ၣ်ကွၢ်ထံကွၢ်ဆးဆူမူခိၣ်, ဖဲအက့ၤထီၣ်အဖၢမုၢ်ဒီး, ကွၢ်ကွၢ်, ပှၤခံဂၤကူသိးတၢ်ဝါ, အိၣ်ထီၣ်လၢအဝဲသ့ၣ်အဃၢၤ, ဒီးစံးဝဲဒၣ်, ပှၤကၤလံၤလါဖိသ့ၣ်ဧၢ, သုအိၣ်ဆၢထၢၣ်ကွၢ်ထီၣ်ဆူမူခိၣ်မ့ၢ်ဘၣ်မနုၤလဲၣ်. ယ့ၣ်ၡူးအကစၢ်ဒၣ်ဝဲလၢတၢ်စိာ်ထီၣ်ကွံာ်အီၤလၢသုအိၣ်ဆူမူခိၣ်န့ၣ်, ကဟဲလီၤက့ၤဒ်သုထံၣ်အက့ၤထီၣ်ဆူမူခိၣ်အသိးန့ၣ်လီၤ. တုၤနုၤတစုပှၤတဖၣ်န့ၣ် က့ၤက့ၤဆူယရူၤၡလ့ၣ်, လၢကစၢၢ်ကိးဝဲအမံၤလၢသ့ၣ်စၤယံး, အအိၣ်လၢအယံၤဒီးယရူၤၡလ့ၣ်အိၣ်ဘှံးအနံၤတနံၤလဲၣ်ကျဲလီၤ. ဒီးတုၤအဟဲနုာ်ဒီး, လဲၤထီၣ်ဆူဒၢအိၣ်လၢအထီၣ်ထီတတီၤလီၤ. ဒီးဖဲန့ၣ်အိၣ်ဝဲဆိးဝဲမ့ၢ်စီၤပ့းတရူးဒီးစီၤယိၤဟၣ်, စီၤယၤကိာ်ဒီးစီၤအၤဒြ့, စီၤဖံလံးပူးဒီးစီၤသိၤမါ, စီၤဘၤသလီမဲဒီးစီၤမးသဲ, စီၤအၤလဖဲအဖိခွါစီၤယၤကိာ်ဒီးစီၤၡံမိၣ်စ့လိး, ဒီးစီၤယၤကိာ်ဒီပုၢ်ဝဲၢ်စီၤယူဒၤလီၤ. အဝဲသ့ၣ်ခဲလၢာ်အိၣ်ဒီးပိာ်မုၣ်သ့ၣ်, ဒီးယ့ၣ်ၡူးအမိၢ်နီၢ်မၤရံ, ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ်, ဘါထုကဖၣ်တၢ်တဘိယူၢ်ဃီလၢအသးတဖျၢၣ်ဃီလီၤ. ဒီးတၢ်လၢမုၢ်နံၤတဖၣ်န့ၣ်, စီၤပ့းတရူးဂဲၤဆၢထၢၣ်လၢဒီပုၢ်ဝဲၢ်တဖၣ်အကျါ, ပှၤအမံၤအိၣ်120ဃၣ်ဃၣ်, ဒီးစံးဝဲဒၣ်, ပှၤပုၢ်သ့ၣ်ဝဲၢ်သ့ၣ်ဧၢ, တၢ်ကွဲးအသးလၢသးစီဆှံစံးပာ်လၢစီၤဒၤဝံးအထးခိၣ်လၢစီၤယူဒၤ, လၢအဆှၢပှၤလၢအဟံးဃာ်ယ့ၣ်ၡူးအဂ့ၢ်န့ၣ်, တလၢထီၣ်ပှဲၤထီၣ်ဘၣ်ဒီးအိၣ်တသ့ဘၣ်. အဂ့ၢ်ဒ်အံၤ, အဝဲဒၣ်န့ၣ် တၢ်ဂံၢ်အီၤလၢပကျါ, ဒီးန့ၢ်ဘၣ်အလီၢ်လၢတၢ်မၤအံၤအပူၤလီၤ. အဝဲဒၣ်န့ၣ် ပှ့ၤဟီၣ်ခိၣ်အကဝီၤလၢအဘူၣ်အၢအလဲသီ, ဒီးလီၤတဲာ်ဆိခိၣ်, ဒီးအဖးဖီပိၢ်ဖး, ဒီးအပှံာ်လီၤလဲၣ်ခဲလၢာ်လီၤ. ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်သ့ၣ်ညါဝဲခဲလၢာ်သတးဒီး, ယူၢ်ဟီၣ်ခိၣ်တကဝီၤန့ၣ်အမံၤလၢအကလုၢ်ဒၣ်ဝဲလၢအၤက့လဒၤမါ, ဒ်ပစံးတၢ်အသိး, တၢ်သွံၣ်အဟီၣ်ခိၣ်ကဝီၤလီၤ. အဂ့ၢ်ဒ်အံၤ, တၢ်အိၣ်ကွဲးအသးလၢလံာ်စံးထီၣ်ပတြၢၤ, မ်အအိၣ်အဆိးအလီၢ်အိၣ်သယုၢ်တက့ၢ်. မ်ပှၤသုတအိၣ်တဆိးလၢအပူၤတဂ့ၤ, ဒီးမ်ပှၤဂၤထီၣ်ဘးအကွၢ်တၢ်အလီၢ်တက့ၢ်. မၤသးဒ်န့ၣ်ဒီး, လၢကစၢ်ယ့ၣ်ၡူးနုာ်ဘၣ်ဟးထီၣ်လၢပကျါလၢစီၤယိၤဟၣ်ဘျၢတၢ်, တုၤလီၤအနံၤအသီလၢအဘၣ်တၢ်စိာ်ထီၣ်ကွံာ်အီၤလၢပအိၣ်န့ၣ်, ပှၤလဲၤတၢ်လၢပကျါကိးကတီၢ်ဒဲးတဖၣ်, ဘၣ်ကဲထီၣ်ပှၤအုၣ်သးဒီးပဝဲဒၣ် လၢအဂဲၤဆၢထၢၣ်က့ၤအဂ့ၢ်တဂၤလီၤ. ဒီးအဝဲသ့ၣ်ပာ်လီၤပှၤခံဂၤ, စီၤယိၤသးကိးဝဲလၢစီၤဘၢ်စဘါ, ဒီးကိးက့ၤဝဲအမံၤသီလၢစီၤယူၤစတူး, ဒီးစီၤမးသံ, ဒီးဘါထုကဖၣ်တၢ်ဒီးစံးဝဲဒၣ်, ကစၢ်လၢအသ့ၣ်ညါပှၤခဲလၢာ်အသူၣ်အသးဧၢ, ပှၤခံဂၤအံၤ ဒုးနဲၣ်တဂၤလၢနဃုထၢနဲ ဒ်သိးအကန့ၢ်ဘၣ်တၢ်မၤအလီၢ်, ဒီးတၢ်မၢဖိအလီၢ်အံၤ, လၢစီၤယူဒၤလီၤတဲာ်ကွံာ်ဝဲ ဒ်သိးအကက့ၤက့ၤဝဲဆူအလီၢ်ဒၣ်ဝဲတက့ၢ်. ဒီးဖးဝဲ, ဒီးဘၣ်စီၤမးသံ, ဒီးတၢ်ဂံၢ်ဃုာ်အီၤလၢတၢ်မၢဖိ11 ဂၤအကျါလီၤ. မၤတၢ် အဆၢဒိၣ် 2 ဒီးဖဲ 40 အမုၢ်နံၤပှဲၤထီၣ်ဒီး, အဝဲသ့ၣ်ခဲလၢာ်အိၣ်ဝဲအသးတဖျၢၣ်ဃီ လၢအလီၢ်တပူၤဃီလီၤ. ဒီးတၢ်သီၣ်လီၤဝဲသတူၢ်ကလာ်လၢမူခိၣ်, ဒ်ကလံၤမုၢ်ဟဲသီၣ်ဝဲအသိးန့ၣ်, ဒီးမၤပှဲၤထီၣ်ဟံၣ်လၢအဝဲသ့ၣ်ဆ့ၣ်နီၤအိၣ်ဝဲလၢအပူၤ ဒီဖျၢၣ်ညါလီၤ. ဒီးတၢ်အပျ့ၤတဖၣ်နီၤဖးလီၤအသးအိၣ်ဖျါထီၣ်လၢအီၤ ဒ်မ့ၣ်အူလၢ်အသိး, ဒီးဆီၣ်လီၤလၢပှၤတဖၣ်န့ၣ်အလိၤစုာ်စုာ်လီၤ. ဒီးပှၤခဲလၢာ်လၢထီၣ်ပှဲၤထီၣ်ဒီးသးစီဆှံ, ဒီးကတိၤတၢ်လၢအပျ့ၤအဂၤတဖၣ် ဒ်သးန့ၣ်ဒုးကတိၤအီၤအသိးလီၤ. ဒီးပှၤယူဒၤဖိလၢအယူးယီၣ်ယွၤ, ဟဲလၢပှၤကိးကလုာ်ဒဲး, အိၣ်လၢမူခိၣ်အဖီလာ်အကျါ, ဒီးအိၣ်ဝဲဆိးဝဲလၢယရူၤၡလ့ၣ်အပူၤလီၤ. ဒီးတုၤတၢ်အကလုၢ်အံၤသီၣ်ထီၣ်ဒီး, ပှၤဂီၢ်မုၢ်န့ၣ်အိၣ်ဖှိၣ်ရိဖှိၣ်, ဒီးအသးကတူၤဝဲလီၤ. အဂ့ၢ်ဒ်အံၤ, နၢ်ဟူတဂၤလၢအကလုၢ်ဒၣ်ဝဲ, တဂၤလၢအကလုၢ်ဒၣ်ဝဲ, အဝဲသ့ၣ်ကတိၤတၢ်န့ၣ်လီၤ. ဒီးပှၤခဲလၢာ်ပာ်အသးကမၢကမၣ်, ဒီးတၢ်လီၤလးလၢအမဲာ်, ဒီးကတိၤလိာ်အသးဒီးစံးဝဲဒၣ်, ပှၤလၢကတိၤတၢ်တဖၣ်အံၤ မ့ၢ်ပှၤကၤလံၤလၢ်ဖိခဲလၢာ်တမ့ၢ်ဘၣ်. ဒီးပနၢ်ဟူတၢ်လၢပအိၣ်အဖျဲၣ်အကလုာ်, တဂၤလၢအကလုၢ်ဒၣ်ဝဲ, တဂၤလၢအကလုၢ်ဒၣ်ဝဲဒ်လဲၣ်. ပှၤပၢ်သ့ၣ်ဖိ, ဒီးပှၤမၤဒဲဖိ, ပှၤအ့လၣ်ဖိ, ဒီးပှၤအိၣ်ဝဲဆိးဝဲလၢမ့းစပတၤမံ, ဒီးကီၢ်ယူဒၤ, ဒီးကပၤဒကံ, ဒီးပိာ်တုး, ဒီးအၤစံ, ဖြူးကံ, ဒီးပၤဖူလံ, အဲၤကူပတူး, ဒီးလံာ်ဘုအကီၢ်အိၣ်ဘူးဒီးကုရ့န့သ့ၣ်တဖၣ်, ဒီးပှၤတမှံၤလၢရိမ့ၤ, ပှၤယူဒၤဖိ, ဒီးပှၤနုာ်လၢပှၤယူဒၤဖိအလုၢ်အလၢ်တဖၣ်, ပှၤကရ့တ့ၣ်ဖိ, ဒီးပှၤဂ့ၤရ့ၣ်ဖိ, ပဝဲဒၣ်အံၤ, ပနၢ်ဟူလၢအစံၣ်တဲၤတဲလီၤယွၤအတၢ်လီၤလိၢ်လီၤလးလၢပကလုၢ်ဒၣ်ပဝဲဒ်လဲၣ်. ဒီးပှၤခဲလၢာ်ပာ်အသးကမၢကမၣ်, ဒီးအသးဒ့ဒီ, ဒီးစံးလိာ်အသးသကိးသကိး, တၢ်အံၤကမ့ၢ်တၢ်မနုၤလဲၣ်. မ့မ့ၢ်အဂၤတနီၤဒုၣ်ဒွဲၣ်တၢ်ဒီးစံးဝဲဒၣ်, မ့ၢ်အအီလုၢ်ကိးစပံးထံအဆၢလီၤ. ဒီးစီၤပ့းတရူးဆၢထၢၣ်ဝဲဒီးပှၤ 11 ဂၤန့ၣ်, ဒီးထုးထီၣ်အကလုၢ်ဒီးကတိၤဖျါထီၣ်တၢ်လၢအီၤ, ပှၤယူဒၤဖိ, ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်ခဲလၢာ်သ့ၣ်ဧၢ, သ့ၣ်ညါတၢ်အံၤ, ဒီးဒိးသုနာ်လၢယကလုၢ်တက့ၢ်. အဂ့ၢ်ဒ်အံၤ, ပှၤတဖၣ်အံၤတအီမူၤဘၣ်အသးဒ်သုဆိကမိၣ်အသိးဘၣ်. အဂ့ၢ်ဒ်အံၤ, ခဲကနံၣ်အံၤမ့ၢ်မုၢ်ဟဲထီၣ် 3 နၣ်ရံၣ်လီၤ. မ့မ့ၢ်တၢ်အံၤမ့ၢ်ဝံစီၤယိၤအ့လးစံးပာ်တၢ်လီၤ. ဒီးလၢမုၢ်နံၤအခံကတၢၢ်တဖၣ်န့ၣ်, ယွၤစံးဝဲဒၣ်, တၢ်ကမၤအသးလၢယကလူလီၤဂာ်လီၤယသးလၢကယဲၢ်တၢ်ညၣ်ခဲလၢာ်အလိၤ, ဒီးသုဖိမုၣ်ဒီးသုဖိခွါတဖၣ်ကကတိၤတၢ်လၢဝံအကျိာ်, ဒီးသုဖိသၣ်ခွါတဖၣ်ကထံၣ်တၢ်လၢညါခီ, ဒီးသုသးပှၢ်တဖၣ်ကမံမီၢ်တၢ်မံမီၢ်လီၤ. ဒီးလၢမုၢ်နံၤတဖၣ်န့ၣ်, ယကလူလီၤဂာ်လီၤယသးလၢယကုၢ်ပိာ်မုၣ်ဒီးယကုၢ်ပိာ်ခွါအလိၤ, ဒီးကကတိၤတၢ်လၢဝံအကျိာ်လီၤ. ဒီးယကဟ့ၣ်တၢ်လီၤလိၢ်လၢမူခိၣ်ထး, ဒီးတၢ်ပနီၣ်လီၤလးလၢဟီၣ်ခိၣ်လာ်, တၢ်သွံၣ်ဒီးမ့ၣ်အူ, ဒီးတၢ်ခုၣ်အသဝံလီၤ. တချုးကစၢ်အမုၢ်နံၤဖးဒိၣ်လီၤဆီတနံၤန့ၣ်တုၤဝဲဒီး, မုၢ်ကကဲထီၣ်တၢ်ခံး, ဒီးလါကကဲထီၣ်တၢ်သွံၣ်လီၤ. ဒီးတၢ်ကမၤအသးလၢဖဲဒၣ်ပှၤလၢအကကိးထီၣ်ကစၢ်အမံၤတဂၤလၢ်လၢ်န့ၣ်, ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. ပှၤအံၣ်စရ့လးဖိသ့ၣ်ဧၢ, တၢ်အကလုၢ်အကထါအံၤဒိကနၣ်တက့ၢ်. ဒ်သုသ့ၣ်ညါသုဝဲအသိးန့ၣ်, ယွၤဒုးနဲၣ်ဖျါထီၣ်ပှၤနစၤရံးဖိယ့ၣ်ၡူးလၢသုလၢတၢ်စိတၢ်ကမီၤ, ဒီးတၢ်လီၤလိၢ်လီၤလး, ဒီးတၢ်ပနီၣ်လီၤလးသ့ၣ်တဖၣ်, လၢယွၤမၤဝဲလၢအဝဲဒၣ်အစုပူၤလၢသုကျါလီၤ. အဝဲဒၣ်တဂၤဘၣ်တၢ်ဟ့ၣ်လီၤကွံာ်, ဒ်ယွၤအတၢ်ကူၣ်တၢ်ပာ်ဒီးအတၢ်သ့ၣ်ညါပာ်အသိးန့ၣ်, ဒီးသုဟံးန့ၢ်အီၤ, ဒီးသုစဲထီၣ်လၢထူၣ်စုညါအလိၤ, ဒီးမၤသံအီၤလၢပှၤအၢတဖၣ်အစုပူၤလီၤ. အဝဲဒၣ်န့ၣ် မ့ၢ်ယွၤပျၢ်ကွံာ်အီၤလၢတၢ်သံအတၢ်ဖှီၣ်, ဒီးဒုးဂဲၤဆၢထၢၣ်က့ၤအီၤလီၤ. အဂ့ၢ်ဒ်အံၤ, အဝဲန့ၣ်ဟံးဃာ်အီၤတသ့ဘၣ်လီၤ. အဂ့ၢ်ဒ်အံၤ, စီၤဒၤဝံးစံးလၢအဂ့ၢ်အကျိၤ, ယထံၣ်ဘၣ်ယွၤလၢယမဲာ်ညါတဘိယူၢ်ဃီလီၤ. အဂ့ၢ်ဒ်အံၤ, အိၣ်ဝဲလၢယစုထွဲ, ဒ်သိးယသုတဟူးတဝးတဂ့ၤလီၤ. မ်ဒ်န့ၣ်ဒီးယသူၣ်ခုသးခု, ဒီးယပျ့ၤသူၣ်ပိၢ်သးဝးလီၤ. လၢန့ၣ်အမဲာ်ညါ ယဖံးယညၣ်ကအိၣ်ကဆိးဝဲလၢတၢ်မုၢ်လၢ်အပူၤလီၤ. အဂ့ၢ်ဒ်အံၤ, နတပာ်လီၤတဲာ်ဘၣ်ယသးလၢပျုၤပူၤဘၣ်. နတဒုးထံၣ်ဘၣ်နပှၤစီဆှံလၢတၢ်အုၣ်တၢ်ကျၢ်ဘၣ်. နဘိးဘၣ်သ့ၣ်ညါယၤလၢတၢ်မူအကျဲလီၤ. နကမၤလၢထီၣ်ပှဲၤထီၣ်ယၤလၢတၢ်သးခုလၢနမဲာ်န့ၣ်လီၤ. ပှၤဒီပုၢ်ဝဲၢ်သ့ၣ်ဧၢ, ဒုးကတိၤယၤခူတလ့ၢ်လၢပှၤတကလုာ်အပၢ်စီၤဒၤဝံးအဂ့ၢ်အကျိၤ, လၢအသံဝဲ, ဒီးဘၣ်တၢ်ခူၣ်လီၤကွံာ်ဝဲ, ဒီးအသွၣ်ခိၣ်န့ၣ်အိၣ်ဒီးပှၤတုၤမုၢ်မဆါတနံၤအံၤတက့ၢ်. အဝဲဒၣ်န့ၣ်မ့ၢ်ဝံတဂၤ, ဒီးသ့ၣ်ညါဝဲလၢယွၤဆိၣ်တၢ်ဒီးအီၤ, လၢအကဒုးဆ့ၣ်နီၤအယီၢ်ဒ့အသၣ်လၢအလီၢ်ပစိာ်အဖီခိၣ်လီၤ. အဝဲဒၣ်ထံၣ်ပာ်ဝဲသတးဒီး, ကတိၤတၢ်လၢခရံာ်အတၢ်ဂဲၤဆၢထၢၣ်က့ၤအဂ့ၢ်, လၢတၢ်တပာ်လီၤတဲာ်ဘၣ်အသးလၢပျုၤပူၤဘၣ်, ဒီးလၢအညၣ်တထံၣ်ဘၣ်တၢ်အုၣ်တၢ်ကျၢ်ဘၣ်လီၤ. ယ့ၣ်ၡူးတဂၤအံၤ, လၢယွၤဒုးဂဲၤဆၢထၢၣ်က့ၤအီၤအဂ့ၢ်န့ၣ်, ပဝဲဒၣ်ခဲလၢာ်အံၤ, ပမ့ၢ်ပှၤအုၣ်အသးလီၤ. မၤသးဒ်န့ၣ်ဒီး, အဝဲဒၣ်ဘၣ်တၢ်ပာ်ထီၣ်ထီအီၤလၢယွၤအစုထွဲ, ဒီးဒိးန့ၢ်တၢ်စံးပာ်ဘၣ်ဃးဒီးသးစီဆှံလၢပၢ်အအိၣ်သတးဒီး, မ့ၢ်အလူလီၤတၢ်လၢသုထံၣ်, ဒီးသုနၢ်ဟူသုဝဲခဲကနံၣ်အံၤလီၤ. အဂ့ၢ်ဒ်အံၤ, စီၤဒၤဝံးတထီၣ်ဘးဆူမူခိၣ်ဘၣ်. မ့မ့ၢ်အကစၢ်ဒၣ်ဝဲစံးဝဲဒၣ်, ယွၤစံးဘၣ်ယကစၢ်, ဆ့ၣ်နီၤလၢယစုထွဲ, တုၤယပာ်နဒုၣ်နဒါလၢနခီၣ်ယီၢ်လီၤအလီၢ်တက့ၢ်. မၤသးဒ်န့ၣ်ဒီး, ယ့ၣ်ၡူးလၢသုပျၢ်ထီအီၤလၢထူၣ်စုညါအလိၤန့ၣ်, လၢယွၤပာ်အီၤလၢကစၢ်ဒီးခရံာ်န့ၣ်, မ်အံၣ်စရ့လးအပှၤဟံၣ်ဖိခဲလၢာ်သ့ၣ်ညါနီၢ်နီၢ်တက့ၢ်. ဒီးအဝဲသ့ၣ်တဖၣ်န့ၣ် နၢ်ဟူတၢ်ဒီးအသးဘၣ်ဆဲး, ဒီးစံးဘၣ်စီၤပ့းတရူး, ဒီးပှၤတၢ်မၢဖိအဂၤတဖၣ်န့ၣ်, ပှၤဒီပုၢ်ဝဲၢ်သ့ၣ်ဧၢ, ပကမၤဒ်လဲၣ်. ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပှီၢ်ယာ်လီၤက့ၤသုသး, ဒီးဒိးဘျၢသုသးတဂၤဒီးတဂၤလၢယ့ၣ်ၡူးအမံၤ, လၢတၢ်ပျၢ်တၢ်ဒဲးဘးအဂ့ၢ်တက့ၢ်. ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. အဂ့ၢ်ဒ်အံၤ, တၢ်စံးပာ်ဘၣ်ဃးဒီးသု, ဒီးသုဖိသုလံၤ, ဒီးပှၤလၢအယံၤခဲလၢာ်, ဖဲဒၣ်ပှၤလၢယွၤပကစၢ်ကကိးက့ၤအီၤတဖၣ်လီၤ. ဒီးအုၣ်အသး, ဒီးသဆၣ်ထီၣ်ပှၤအခံ, လၢတၢ်ကတိၤအဂုၤအဂၤအါထံၣ်ဒီးစံးဝဲဒၣ်, အုၣ်က့ၤခီၣ်က့ၤသုသး လၢပှၤအနာ်က့ၣ်တစိၤအံၤအကျါတက့ၢ်. မၤသးဒ်န့ၣ်ဒီး ပှၤလၢအတူၢ်လိာ်အကလုၢ်တဖၣ်န့ၣ် ဒိးဘျၢအသး, ဒီးတၢ်လၢမုၢ်တနံၤန့ၣ် တၢ်ပာ်ဖှိၣ်ပှၤ3000ဃၣ်ဃၣ်လီၤ. ဒီးအဝဲသ့ၣ်တဖၣ်န့ၣ် အိၣ်ဝဲတဘိယူၢ်ဃီလၢပှၤတၢ်မၢဖိတၢ်သိၣ်တၢ်သီအပူၤ, ဒီးလၢတၢ်ရ့လိာ်, ဒီးတၢ်စိာ်ဘျဲးကိၣ်, ဒီးတၢ်ဘါထုကဖၣ်အပူၤလီၤ. ဒီးတၢ်လီၤလိၢ်လီၤလး, ဒီးတၢ်ပနီၣ်လီၤလးမၤအသးအါမံၤလၢပှၤတၢ်မၢဖိတဖၣ်အစုပူၤ, ဒီးတၢ်သူၣ်ပျံၤသးပျံၤလီၤဘၣ်လၢပှၤအသးကိးအဂၤဒဲးလီၤ. ဒီးပှၤလၢအစူၢ်က့ၤနာ်က့ၤခဲလၢာ်န့ၣ် အိၣ်လၢအလီၢ်တပူၤဃီ, ဒီးပာ်ဃုာ်အတၢ်ခဲလၢာ်လီၤ. ဒီးဆါကွံာ်အတၢ်ဖိတၢ်လံၤ, ဒီးအစုလီၢ်အခီၣ်ခိၣ်, ဒီးနီၤဟ့ၣ်ပှၤခဲလၢာ်, ဖဲအန့ၢ်တၢ်အလီၢ်အိၣ်ဝဲအသိးန့ၣ်လီၤ. ဒီးအိၣ်ဒၣ်တၢ်လၢအသးတဖျၢၣ်ဃီလၢတၢ်လုၢ်အဟံၣ်ပူၤသ့သ့တနံၤ, ဒီးစိာ်ဘျဲးကိၣ်လၢတဟံၣ်ဘၣ်တဟံၣ်အပူၤ, ဒီးဒိးန့ၢ်တၢ်အီၣ်တၢ်အီလၢအသူၣ်ခုအသးခု, ဒီးအသူၣ်လိၤအသးလိၤလီၤ. သးဝံၣ်ယွၤ, ဒီးဘၣ်ဘျုးလၢပှၤဂီၢ်မုၢ်ခဲလၢာ်လီၤ. ဒီးပှၤတုၤလၢတၢ်အုၣ်က့ၤခီၣ်က့ၤအီၤတဖၣ်န့ၣ် ယွၤပာ်ဖှိၣ်က့ၤဝဲလၢတၢ်အိၣ်ဖှိၣ်အပူၤသ့သ့တနံၤလီၤ. မၤတၢ် အဆၢဒိၣ် 3 အန့ၣ်တစု, စီၤပ့းတရူးဒီးစီၤယိၤဟၣ်လဲၤထီၣ်ဆူတၢ်လုၢ်အဟံၣ်ပူၤ, ဖဲတၢ်ဘါထုကဖၣ်အကတီၢ်လၢ 9 နၣ်ရံၣ်လီၤ. ဒီးပှၤလၢအခီၣ်ဟးဂီၤလၢအမိၢ်အဟၢဖၢပူၤလံၤလံၤတဂၤန့ၣ်, ဒ်သိးအကဃ့တၢ်ဟ့ၣ်သးကညီၤလၢပှၤဟဲနုာ်ဆူတၢ်လုၢ်အဟံၣ်ပူၤဒီး, ပှၤဟဲစိာ်ပာ်လီၤအီၤလၢပဲတြီကိးဝဲလၢအဃံအလၤအခီၣ်ထံး ကိးမုၢ်နံၤဒဲးလီၤ. အဝဲဒၣ်ထံၣ်စီၤပ့းတရူးဒီးစီၤယိၤဟၣ်ဖဲအကလဲၤနုာ်တ့ၢ်ဆူတၢ်လုၢ်အဟံၣ်ပူၤ, ဒီးဃ့ဒိးန့ၢ်တၢ်ဟ့ၣ်သးကညီၤလၢအီၤလီၤ. ဒီးစီၤပ့းတရူးဒီးစီၤယိၤဟၣ်ကွၢ်ထံအီၤဒီးစံးဝဲဒၣ်, ကွၢ်ထီၣ်ပှၤတက့ၢ်. ဒီးအဝဲဒၣ်ဆိကမိၣ်လၢအကန့ၢ်ဘၣ်တၢ်တမံၤမံၤလၢအီၤဒီး ဒိကနၣ်တၢ်လီၤ. ဒီးစီၤပ့းတရူးစံးဘၣ်အီၤ, ကျိၣ်ဧိၤစ့ဧိၤ, ဒီးထူဧိၤလွဲဧိၤတအိၣ်ဘၣ်ဒီးယၤဘၣ်. မ့မ့ၢ်တၢ်လၢအအိၣ်ဒီးယၤန့ၣ် ယဟ့ၣ်နၤလီၤ. လၢပှၤနစၤရံးဖိယ့ၣ်ၡူးခရံာ်အမံၤန့ၣ် ဂဲၤဆၢထၢၣ်ဒီးဟးတက့ၢ်. ဒီးဟံးဃာ်အစုထွဲ, ဒီးဝံၤဆၢထၢၣ်အီၤလီၤ. ဒီးအခီၣ်လၢ်, ဒီးအခီၣ်ဒ့အဂံၢ်အဘါဆူၣ်ထီၣ်က့ၤတကီၢ်ခါလီၤ. ဒီးစံၣ်ထီၣ်, ဒီးဆၢထၢၣ်, ဒီးဟးဝဲ, ဒီးလဲၤနုာ်ဒီးအီၤဆူတၢ်လုၢ်အဟံၣ်ပူၤအဖၢမုၢ်ဒီး, ဟးဝဲ, ဒီးစံၣ်ထီၣ်, ဒီးသးဝံၣ်ထီၣ်ယွၤလီၤ. ဒီးပှၤဂီၢ်မုၢ်ခဲလၢာ်ထံၣ်အီၤလၢအဟးထီၣ်, ဒီးသးဝံၣ်ထီၣ်ယွၤလီၤ. ဒီးသ့ၣ်ညါထံအီၤလၢအမ့ၢ်ပှၤလၢအဆ့ၣ်နီၤဃ့တၢ်ဟ့ၣ်သးကညီၤလၢတၢ်လုၢ်ဟံၣ်အပဲတြီအဃံအလၤအခီၣ်ထံးလီၤ. မ့ၢ်တၢ်မၤအသးအဃိဒီး, တၢ်လီၤလးလၢအမဲာ်ဒိၣ်မး, ဒီးပာ်အသးကမၢကမၣ်လီၤ. ဒီးအဝဲဒၣ်ဟံးဃာ်စီၤပ့းတရူး, ဒီးစီၤယိၤဟၣ်အဖၢမုၢ်ဒီး, ပှၤဂီၢ်မုၢ်ခဲလၢာ်ဟဲဃ့ၢ်ဖှိၣ်ဆူအအိၣ်, လၢတၢ်ဒူးခိၣ်ကိးဝဲလၢၡလိၤမိၤ, ဒီးကမၢကမၣ်ဝဲတကူၣ်သ့ၣ်လီၤ. ဒီးစီၤပ့းတရူးထံၣ်တၢ်ဒီး ကတိၤဆၢတၢ်လၢပှၤဂီၢ်မုၢ်န့ၣ်, ပှၤအံၣ်စရ့လးဖိသ့ၣ်ဧၢ, လၢတၢ်အံၤအဂ့ၢ်န့ၣ် သုကမၢကမၣ်ဘၣ်မနုၤလဲၣ်. သုကွၢ်ထံကွၢ်ဆးပှၤ, ဒ်ပဒုးဟးထီၣ်က့ၤအီၤလၢပစိပကမီၤ, ပတၢ်ယူးယီၣ်ယွၤဒၣ်ပဝဲအသိးဘၣ်မနုၤလဲၣ်. စီၤအၤဘြၤဟၣ်ဒီးစီၤအံၤစဲး, ဒီးစီၤယၤကိာ်အကစၢ်, ပပၢ်သ့ၣ်အကစၢ်, လီၣ်ဖျါထီၣ်အက့ၤပှၤယ့ၣ်ၡူးအလၤကပီၤလီၤ. အဝဲဒၣ်န့ၣ်သုဟ့ၣ်လီၤကွံာ်, ဒီးသမၢအီၤလၢစီၤပံလးအမဲာ်ညါ, ဖဲအစံၣ်ညီၣ်လၢအကပျၢ်အီၤလီၤ. ဒီးသုသမၢတၢ်စီတၢ်ဆှံ, ဒီးတၢ်တီတၢ်လိၤတဂၤန့ၣ်, ဒီးသုဃ့လၢတၢ်ကဟ့ၣ်သုလၢပှၤမၤသံပှၤကညီတဂၤလီၤ. ဒီးသုမၤသံကွံာ်တၢ်မူအခိၣ်, လၢယွၤဒုးဂဲၤဆၢထၢၣ်က့ၤဝဲ, ဒီးပကဲပဝဲလၢပှၤအုၣ်အသးလၢအဂ့ၢ်လီၤ. ဒီးတၢ်စူၢ်က့ၤနာ်က့ၤအမံၤသတးဒီး အမံၤမၤဆူၣ်ထီၣ်န့ၢ်ပှၤလၢသုထံၣ် ဒီးသုသ့ၣ်ညါအီၤတဂၤအံၤအဂံၢ်အဘါလီၤ. မ့ၢ်မးတၢ်နာ်ဘၣ်ဃးဒီးအီၤန့ၣ် ဒုးအိၣ်ဆူၣ်အိၣ်ချ့ပှၤတဂၤအံၤ လၢသုမဲာ်ညါခဲလၢာ်လီၤ. ဒီးခဲကနံၣ်အံၤ, ဒီပုၢ်ဝဲၢ်သ့ၣ်ဧၢ, ယသ့ၣ်ညါလၢသုတသ့ၣ်ညါဘၣ်ဒီး သုမၤသုဝဲ, ဒီးသုပဒိၣ်ပပှၢ်သ့ၣ်ဒ်န့ၣ်အသိးစ့ၢ်ကီးလီၤ. တၢ်လၢယွၤစံးပာ်လၢအဝံခဲလၢာ်အထးခိၣ် လၢခရံာ်ဘၣ်ဒိတၢ်န့ၣ် မ့ၢ်အမၤလၢထီၣ်ပှဲၤထီၣ်ဝဲဒ်န့ၣ်အသိးလီၤ. မၤသးဒ်န့ၣ်ဒီး, ဒ်သိးသုတၢ်ဒဲးဘးကဘၣ်တၢ်တြူာ်ကွံာ်, ဒီးဒ်သိးတၢ်အခုၣ်တၢ်အမုာ်လၢကစၢ်အမဲာ်ညါအကတီၢ်ကဘၣ်, ဒီးဒ်သိးတၢ်ကမၢလီၤယ့ၣ်ၡူးခရံာ်လၢအဘၣ်တၢ်စံၣ်တဲၤတဲလီၤပာ်လၢသုဒီး, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဃၣ်လိာ်က့ၤသုသးတက့ၢ်. အဝဲဒၣ်တချုးတၢ်ခဲလၢာ်ဘၣ်တၢ်မၤက့ၤအသးဒီး, မူခိၣ်ဘၣ်တူၢ်လိာ်အီၤ, ဒ်ယွၤစံးပာ်ဝဲလၢအဝံစီဆှံအထးခိၣ် လၢပျၢၤလၢကစၢၢ်လံၤလံၤအသိးန့ၣ်လီၤ. အဂ့ၢ်ဒ်အံၤ, စီၤမိၤၡ့စံးဘၣ်ပပၢ်သ့ၣ်သပှၢ်တၢၢ်, ယွၤသုကစၢ်ကဒုးဂဲၤဆၢထၢၣ်န့ၢ်သုဝံတဂၤ လၢသုဒီပုၢ်ဝဲၢ်အကျါ, ဒ်ယၤအံၤအသိးလီၤ. အဝဲဒၣ်န့ၣ် ဖဲဒၣ်အစံးဘၣ်သုတမံၤလၢ်လၢ်န့ၣ် သုဘၣ်ဒိကနၣ်လီၤ. ဒီးတၢ်ကမၤအသးလၢကယဲၢ်ပှၤလၢအတဒိကနၣ်ဘၣ်ဝံတဂၤန့ၣ်အကလုၢ်ဒီး, ကဘၣ်တၢ်မၤဟးဂီၤကွံာ်အီၤလၢပှၤဂီၢ်မုၢ်အကျါလီၤ. ဒီးကယဲၢ်ဝံသ့ၣ်တဖၣ်လၢစီၤၡမူၤအ့လးလံၤလံၤ, ဒီးပှၤလၢခံလၢလာ်လၢအကတိၤတၢ်ခဲလၢာ်န့ၣ်, မ့ၢ်အစံးပာ်တၢ်လၢမုၢ်နံၤတဖၣ်အံၤအဂ့ၢ်လီၤ. သုဝဲဒၣ်အံၤ, သုမ့ၢ်ဝံသ့ၣ်တဖၣ်အဖိခွါ, ဘၣ်ဃးဒီးတၢ်အၢၣ်လီၤအီလီၤလၢယွၤဟ့ၣ်လၢပပၢ်သ့ၣ်, ဖဲအစံးဘၣ်စီၤအၤဘြၤဟၣ်, ကယဲၢ်ပှၤကညီအကလုာ်ကလုာ်လၢဟီၣ်ခိၣ်ချၢန့ၣ် ကဘၣ်တၢ်ဆိၣ်ဂ့ၤလၢနချံနသၣ်န့ၣ်လီၤ. ယွၤဒုးဂဲၤဆၢထၢၣ်က့ၤအခ့အပှၤ, ဒီးမၢအလဲၤဆိဆူသုအိၣ်, ဒ်သိးကဆိၣ်ဂ့ၤသုလၢတၢ်ဘိးကဒါက့ၤသုလၢသုတၢ်ဒဲးဘးအပူၤစုာ်စုာ်န့ၣ်လီၤ. မၤတၢ် ဆၢဒိၣ် 4 အဝဲသ့ၣ်စံးဘၣ်တဲဘၣ်ပှၤဂီၢ်မုၢ်အဖၢမုၢ်ဒီး, ပှၤလုၢ်တၢ်အဒိၣ်တဖၣ်, ဒီးတၢ်လုၢ်ဟံၣ်အသုးဖိအခိၣ်တဂၤ, ဒီးပှၤစၤဒူးကဲတဖၣ်, ဟဲဃီၤဝဲဆူအအိၣ်လီၤ. အဂ့ၢ်ဒ်အံၤ, အသးကိၢ်ထီၣ်လၢအသိၣ်က့ၤသီက့ၤပှၤဂီၢ်မုၢ်, ဒီးမၤဖျါထီၣ်လၢယ့ၣ်ၡူးအပူၤ တၢ်ဂဲၤဆၢထၢၣ်လၢတၢ်သံအဂ့ၢ်လီၤ. ဒီးပာ်အစုလၢအလိၤ, ဒီးဒၢနုာ်အီၤလၢဃိာ်ပူၤ တုၤမုၢ်ဆ့ၣ်ထီၣ်တနံၤလီၤ. အဂ့ၢ်ဒ်အံၤ, မ့ၢ်မုၢ်ဟါတ့ၢ်လီၤ. ဘၣ်ဆၣ်ဒီးပှၤလၢအနၢ်ဟူတၢ်အကလုၢ်အကထါန့ၣ် စူၢ်က့ၤနာ်က့ၤဝဲအါဂၤ, ဒီးပိာ်ခွါအတၢ်ဂံၢ်အိၣ် 5000 ဃၣ်ဃၣ်လီၤ. ဒီးလၢမုၢ်ဆ့ၣ်ထီၣ်တနံၤ, တၢ်မၤအသးလၢအပဒိၣ်ပပှၢ်, ဒီးပှၤသူၣ်က့သးပှၢ်, ဒီးပှၤကွဲးလံာ်, ဒီးပှၤလုၢ်တၢ်အခိၣ်, စီၤအၤနၣ်, ဒီးစီၤကၤယၤဖၤ, ဒီးစီၤယိၤဟၣ်, ဒီးစီၤအလ့းစၣ်ဒြူး, ဒီးကယဲၢ်ပှၤလုၢ်တၢ်အခိၣ်ဘူးအတံၢ်, အိၣ်ဖှိၣ်ရိဖှိၣ်လၢယရူၤၡလ့ၣ်အပူၤလီၤ. ဒီးပာ်လီၤအီၤလၢတၢ်သးကံၢ်ပူၤ, ဒီးသံကွၢ်အီၤ, သုမၤတၢ်အံၤလၢမနုၤအစိကမီၤ, ဒီးလၢမတၤတဂၤအမံၤအသၣ်လဲၣ်. တုၤနုၤတစု စီၤပ့းတရူးလၢထီၣ်ပှဲၤထီၣ်ဒီးသးစီဆှံဒီးစံးဘၣ်အီၤ, ပှၤဂီၢ်မုၢ်အပဒိၣ်ပပှၢ်, ဒီးသူၣ်က့သးပှၢ်သ့ၣ်ဧၢ, တၢ်မၤအဂ့ၤတမံၤလၢအဘၣ်ပှၤအက့အကွဲၢ်တဂၤ လၢအဘျါက့ၤဝဲဒ်လဲၣ်ဒ်လဲၣ်အဂ့ၢ်န့ၣ်, ပမ့ၢ်ဘၣ်တၢ်သမံသမိးလၢမုၢ်မဆါတနံၤအံၤဒီး သ့ၣ်ညါသုဝဲခဲလၢာ်, ဒီးကယဲၢ်အံၣ်စရ့လးအပှၤဂီၢ်မုၢ်ခဲလၢာ်တက့ၢ်. ပှၤနစၤရံးဖိယ့ၣ်ၡူးလၢသုပျၢ်ထီအီၤလၢထူၣ်စုညါအလိၤ, ဒီးယွၤဒုးဂဲၤဆၢထၢၣ်က့ၤအီၤလၢတၢ်သံတဂၤအမံၤသတးဒီး, အဝဲတဂၤအံၤအိၣ်ဆူၣ်အိၣ်ချ့, ဒီးဆၢထၢၣ်လၢသုမဲာ်ညါအံၤလီၤ. အဝဲဒၣ်မ့ၢ်လၢၢ်တဖျၢၣ်လၢပှၤသူၣ်ဟံၣ်သုဝဲသ့ၣ်အံၤ, သုပာ်အီၤလၢတၢ်နီတမံၤဘၣ်, ဘၣ်ဆၣ်ဒီးကဲထီၣ်လၢဟံၣ်အသနၢၣ်အခိၣ်လီၤ. ဒီးတၢ်အုၣ်က့ၤခီၣ်က့ၤလၢပှၤဂၤအပူၤန့ၣ်တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မ့ၢ်အဂုၤအဂၤလၢပှၤကညီအကျါ, လၢမူခိၣ်အဖီလာ်, တၢ်တဟ့ၣ်ဘၣ်ဝဲလၢပဘၣ်တုၤလၢတၢ်အုၣ်က့ၤခီၣ်က့ၤလၢအပူၤနီတမံၤဘၣ်. ဒီးတုၤအဝဲသ့ၣ်ထံၣ်လၢစီၤပ့းတရူးဒီးစီၤယိၤဟၣ်အသးခူတလ့ၢ်, ဒီးသ့ၣ်ညါလၢအမ့ၢ်ပှၤတသ့ဘၣ်လံာ်, ဒီးပှၤတမၤလိဘၣ်တၢ်ဘၣ်ဒီး, ကမၢကမၣ်ဝဲလီၤ. ဒီးသ့ၣ်ညါထံလၢအဝဲသ့ၣ်မ့ၢ်ပှၤအိၣ်တ့ၢ်ဒီးယ့ၣ်ၡူးလီၤ. ဒီးထံၣ်ပှၤလၢအဘျါက့ၤဝဲတဂၤ အိၣ်ဆၢထၢၣ်ဒီးအီၤသတးဒီး, ကတိၤတြီတၢ်အလီၢ်တအိၣ်ဘၣ်. ဘၣ်ဆၣ်ဒီးမၤလိာ်ဝဲလၢအကဟးထီၣ်လၢပှၤကူၣ်လိာ်တၢ်အအိၣ်ဆူခိဝံၤဒီး, ကတိၤလိာ်အသး, ဒီးစံးဝဲဒၣ်, ပှၤတဖၣ်အံၤ ပကမၤအီၤဒ်လဲၣ်. အဂ့ၢ်ဒ်အံၤ, လၢတၢ်လီၤလးနီၢ်နီၢ်တမံၤမၤလ့အသးလၢအီၤန့ၣ်, အိၣ်ဖျါဝဲလၢပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤခဲလၢာ်အမဲာ်ညါ, ဒီးပသမၢတသ့ဘၣ်လီၤ. ဘၣ်ဆၣ်ဒီး, ဒ်သိးတၢ်န့ၣ်သုတဟူထီသါလီၤဒံးလၢပှၤဂီၢ်မုၢ်အကျါတဂ့ၤဒီး, ပကမၤလိာ်အီၤလၢတၢ်ကတိၤမၤပျံၤန့ၣ် ဒ်သိးအသုတကတိၤဘၣ်တၢ်လၢပှၤတဂၤအံၤအမံၤ လၢပှၤနီတဂၤတဂ့ၤလီၤ. ဒီးကိးက့ၤအီၤ, ဒီးဒ်သိးအသုတစံၣ်တဲၤတဲလီၤဒီးသိးက့ၤသီက့ၤတၢ်လၢယ့ၣ်ၡူးအမံၤလ့ၤတက့ၤတဂ့ၤဒီး မၤလိာ်ဝဲလီၤ. ဒီးစီၤပ့းတရူးဒီးစီၤယိၤဟၣ်ကတိၤဆၢတၢ်, ဒီးစံးဘၣ်အီၤ, ပဒိကနၣ်သုကလုၢ်အါန့ၢ် ပဒိကနၣ်ယွၤအကလုၢ်လၢယွၤအမဲာ်ညါ မ့ၢ်အတီတတီလဲၣ်န့ၣ် စံၣ်ညီၣ်သုဝဲတက့ၢ်. အဂ့ၢ်ဒ်အံၤ, တၢ်လၢပထံၣ် ဒီးတၢ်လၢပနၢ်ဟူန့ၣ် ပတကတိၤဘၣ်ဒီးပအိၣ်တသ့ဘၣ်. ဒီးသိၣ်ဃီၣ်အီၤအလီၢ်တထံၣ်ဘၣ်ဝဲလၢပှၤဂီၢ်မုၢ်အဃိဒီး, ကတိၤအါထီၣ်တၢ်မၤပျံၤအီၤဝံၤဒီးပျၢ်အီၤလီၤ. အဂ့ၢ်ဒ်အံၤ, လၢတၢ်မၤသးအဃိန့ၣ် ပှၤဂီၢ်မုၢ်စံးထီၣ်ပတြၢၤယွၤခဲလၢာ်လီၤ. အဂ့ၢ်ဒ်အံၤ, ပှၤလၢအဘၣ်တၢ်မၤဘျါက့ၤအီၤလီၤလးတဂၤန့ၣ် အသးပှၢ်တ့ၢ်ဝဲအနံၣ် 40 အဘျဲၣ်လီၤ. ဒီးအဝဲသ့ၣ်ထူၣ်ဖျဲးဝဲဝံၤဒီး, က့ၤဆူအပှၤဒၣ်ဝဲအအိၣ်, ဒီးဖဲဒၣ်ပှၤလုၢ်တၢ်အခိၣ်ဒီးပှၤသူၣ်က့သးပှၢ်တဖၣ်စံးဝဲန့ၣ်, အဝဲသ့ၣ်စံၣ်တဲၤတဲလီၤက့ၤလၢအီၤလီၤ. ဒီးတုၤအဝဲသ့ၣ်နၢ်ဟူဒီး, ဘါထုကဖၣ်ယွၤလၢအသးတဖျၢၣ်ဃီဒီးစံးဝဲဒၣ်, ကစၢ်ဧၢ, နဲဒၣ်အံၤနမ့ၢ်ယွၤလၢအတ့လီၤမူခိၣ်, ဟီၣ်ခိၣ်ဒီးပီၣ်လဲၣ်, ဒီးတၢ်အိၣ်လၢအပူၤခဲလၢာ်လီၤ. နစံးလၢနခ့နပှၤစီၤဒၤဝံးအထးခိၣ်, ဘၣ်မနုၤလၢပှၤအကလုာ်တဖၣ်ကလးထီၣ်, ဒီးပှၤဂီၢ်မုၢ်ကူၣ်ထီၣ်ဖးလီၤတၢ်ကလီကလီလဲၣ်. ဟီၣ်ခိၣ်အစီၤပၤတဖၣ်ပာ်ဆၢထၢၣ်အသး, ဒီးပဒိၣ်ပပှၢ်တဖၣ်အိၣ်ဖှိၣ်ရိဖှိၣ်တပူၤဃီ ထီဒါယွၤဒီးအခရံာ်န့ၣ်လီၤ. အဂ့ၢ်ဒ်အံၤ, စီၤဟ့ရိာ်, ဒီးစီၤပီတံၤပံးလး, ဒီးပှၤကလုာ်တဖၣ်, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် အိၣ်ဖှိၣ်ရိဖှိၣ်ဝဲနီၢ်နီၢ်လၢဝ့ၢ်တဖျၢၣ်အံၤအပူၤ, ထီဒါပှၤလၢနဖှူအီၤ, နခ့နပှၤစီဆှံယ့ၣ်ၡူး, ဒ်သိးအကမၤအီၤဖဲဒၣ်နစု, ဒီးနတၢ်ကူၣ်စံၣ်ညီၣ်ပာ်လၢအကမၤဝဲတဖၣ်န့ၣ်လီၤ. ဒီးခဲကနံၣ်အံၤ ကစၢ်ဧၢ, အဝဲသ့ၣ်အတၢ်ကတိၤမၤပျံၤတၢ်န့ၣ် ကွၢ်တက့ၢ်. မ့ၢ်နယူၢ်ထီၣ်နစုဒ်သိးနကမၤဘျါက့ၤတၢ်ဆူးတၢ်ဆါ, ဒီးဒုးမၤတၢ်ပနီၣ်လီၤလး, ဒီးတၢ်လီၤလိၢ်လီၤလးလၢနခ့နပှၤစီဆှံ ယ့ၣ်ၡူးအမံၤသတးဒီး, ဒုးစံၣ်တဲၤတဲလီၤနခ့နပှၤလၢနကလုၢ်နကထါ, အိၣ်ဒီးအသးခူတလ့ၢ်တက့ၢ်. ဒီးဘါထုကဖၣ်တၢ်အဖၢမုၢ်ဒီး, အအိၣ်ဖှိၣ်ရိဖှိၣ်အလီၢ်န့ၣ်ဟူးဝးဝဲ, ဒီးပှၤခဲလၢာ်လၢထီၣ်ပှဲၤထီၣ်ဒီးသးစီဆှံဒီးစံၣ်တဲၤတဲလီၤယွၤအကလုၢ်ကထါလၢအသးခူတလ့ၢ်လီၤ. ဒီးပှၤဂီၢ်မုၢ်လၢအစူၢ်က့ၤနာ်က့ၤတဖၣ်န့ၣ်, အိၣ်ဒီးအသူၣ်တဖျၢၣ်ဃီအသးတဖျၢၣ်ဃီ, ဒီးတစံးဘၣ်လၢအစုလီၢ်အခီၣ်ခိၣ်မ့ၢ်အတၢ်ဒၣ်ဝဲနီတဂၤဘၣ်. မ့မ့ၢ်အတၢ်ခဲလၢာ်န့ၣ် ပာ်ဃုာ်ဝဲတပူၤဃီလီၤ. ဒီးပှၤတၢ်မၢဖိအိၣ်ဒီးအစိဒိၣ်ကမီၤဒိၣ်ဒီး, အုၣ်အသးလၢကစၢ်ယ့ၣ်ၡူးဂဲၤဆၢထၢၣ်က့ၤအဂ့ၢ်, ဒီးတၢ်ဘျုးတၢ်ဖှိၣ်ဒိၣ်မးအိၣ်လၢအဝဲသ့ၣ်ခဲလၢာ်အလိၤလီၤ. အဂ့ၢ်ဒ်အံၤ, ပှၤဘၣ်ဖှီၣ်ဘၣ်ယာ်တအိၣ်ဘၣ်လၢအကျါနီတဂၤဘၣ်. အဂ့ၢ်ဒ်အံၤ, ဖဲဒၣ်ပှၤအိၣ်ဒီးဟီၣ်ခိၣ်အကဝီၤမ့ၢ်ဂ့ၤ, ဟံၣ်ဧိၤဃီဧိၤမ့ၢ်ဂ့ၤ, ဆါကွံာ်ဝဲ, ဒီးဟဲစိာ်တၢ်လၢအဆါကွံာ်ဝဲအပှ့ၤ, ဒီးပာ်လီၤဝဲလၢပှၤတၢ်မၢဖိတဖၣ်အခီၣ်ထံးလီၤ. ဒီးဒ်ပှၤဂ့ၤန့ၢ်ဘၣ်တၢ်အလီၢ်အိၣ်ဝဲအသိးန့ၣ်, တၢ်နီၤဟ့ၣ်ဝဲစုာ်စုာ်လီၤ. ဒီးစီၤယိၤစ့ၣ်လၢပှၤတၢ်မၢဖိတဖၣ်ကိးက့ၤအမံၤသီလၢစီၤဘၤနၤဘး, အခီပညီမ့ၢ်ပှၤမၤမုာ်တၢ်ဖိ, ပှၤလ့ၤဝံဖိ, ပှၤကူပြူးဖိတဂၤန့ၣ်, အိၣ်ဒီးစံၣ်ဧိၤပှဲၤဧိၤ, ဒီးဆါကွံာ်ဝဲ, ဒီးဟဲစိာ်အပှ့ၤ, ဒီးပာ်လီၤလၢပှၤတၢ်မၢဖိတဖၣ်အခီၣ်ထံးလီၤ. မၤတၢ် အဆၢဒိၣ် 5. ဒီးမတၤတဂၤ အမံၤစီၤအနၤနံ, ဒီးအမါနီၢ်စးဖံရး, ဆါကွံာ်အစုလီၢ်အခီၣ်ခိၣ်, ဒီးအပှ့ၤန့ၣ်ဟံးန့ၢ်လၢအဂီၢ်ဒၣ်ဝဲတနီၤ, ဒီးဟဲစိာ်တနီၤ, ဒီးပာ်ဝဲလၢပှၤတၢ်မၢဖိတဖၣ်အခီၣ်ထံးလီၤ. ဒီးအမါသ့ၣ်ညါဝဲစ့ၢ်ကီးလီၤ. ဒီးစီၤပ့းတရူးစံးဝဲဒၣ်, စီၤအနၤနံဧၢ, ဒ်သိးနကကတိၤကဘျံးကဘျၣ်တၢ်လၢသးစီဆှံ, ဒီးဟံးန့ၢ်ဟီၣ်ခိၣ်အကဝီၤအပှ့ၤ လၢနဂီၢ်ဒၣ်နဲတနီၤန့ၣ်, မ့ၢ်မုၣ်ကီၤလံၢ်မၤပှဲၤထီၣ်နသးဘၣ်မနုၤလဲၣ်. ဖဲအအိၣ်ဒီးနၤန့ၣ် မ့ၢ်နတၢ်ဒၣ်နဲတမ့ၢ်ဘၣ်ဧါ. ဒီးလၢနဆါကွံာ်အီၤန့ၣ် မ့ၢ်အအိၣ်လၢနစိနကဘီဒၣ်နဲအပူၤတမ့ၢ်ဘၣ်ဧါ. နကူၣ်ထီၣ်ဖးလီၤတၢ်အံၤလၢနသးကံၢ်ပူၤဘၣ်မနုၤလဲၣ်. တမ့ၢ်ဘၣ်နကတိၤကဘျံးကဘျၣ်တၢ်လၢပှၤကညီဘၣ်, မ့ၢ်လၢယွၤလီၤ. ဒီးစီၤအနၤနံနၢ်ဟူတၢ်ကတိၤန့ၣ်ဒီး, လီၤဃံၤဝဲ, ဒီးအသးဟးထီၣ်ကွံာ်ဝဲလီၤ. ဒီးပှၤလၢအနၢ်ဟူတၢ်တဖၣ်အံၤ ဘၣ်ပျံၤဘၣ်ဖုးဒိၣ်မးလီၤ. ဒီးပှၤဖိသၣ်ခွါတဖၣ်ဂဲၤဆၢထၢၣ်ဒီးဘိၣ်ထီၣ်အီၤ, ဒီးလဲၤစိာ်ခူၣ်လီၤကွံာ်အီၤလီၤ. ဒီးတၢ်မၤအသးလၢ 3 နၣ်ရံၣ်ဃၣ်ဃၣ်ပူၤကွံာ်ဒီး, အမါတသ့ၣ်ညါဘၣ်တၢ်မၤအသးန့ၣ်, ဒီးဟဲနုာ်ဝဲလီၤ. ဒီးစီၤပ့းတရူးကတိၤဆၢအီၤ, သုဆါကွံာ်ဟီၣ်ခိၣ်အကဝီၤန့ၣ်ထဲအံၤဧါ, စံးဘၣ်ယၤတက့ၢ်. ဒီးစံးဝဲဒၣ်, မ့ၢ်လံ, ထဲန့ၣ်လီၤ. ဒီးစီၤပ့းတရူးစံးဘၣ်အီၤ, သုပာ်သုသးတဖျၢၣ်ဃီဒ်သိးသုကလ့ပစီယွၤအသးဘၣ်မနုၤလဲၣ်. ကွၢ်ကွၢ်, ပှၤလၢအလဲၤခူၣ်လီၤကွံာ်နဝၤန့ၣ် အခီၣ်အိၣ်လၢတြဲၤအခီၣ်ထံး, ဒီးကလဲၤစိာ်ကွံာ်နၤလီၤ. ဒီးလီၤဃံၤဝဲတကီၢ်ခါလၢအခီၣ်ထံး, ဒီးအသးဟးထီၣ်ကွံာ်ဝဲလီၤ. ဒီးပှၤဖိသၣ်ခွါန့ၣ် ဟဲနုာ်ဒီးထံၣ်ဝဲလၢအသံ, ဒီးလဲၤစိာ်ခုၣ်လီၤကွံာ်အီၤလၢအဝၤအဃၢၤလီၤ. ဒီးတၢ်အိၣ်ဖှိၣ်ခဲလၢာ်, ဒီးကယဲၢ်ပှၤလၢအနၢ်ဟူတၢ်မၤအသးတဖၣ်န့ၣ် ဘၣ်ပျံၤဘၣ်ဖုးဒိၣ်မးလီၤ. ဒီးတၢ်ပနီၣ်လီၤလး ဒီးတၢ်လီၤလိၢ်လီၤလးအါမး မၤအသးလၢပှၤတၢ်မၢဖိတဖၣ်အစုပူၤ လၢပှၤဂီၢ်မုၢ်အကျါလီၤ. ဒီးအဝဲသ့ၣ်အိၣ်ဒီးအသးတဖျၢၣ်ဃီလၢစီၤၡလိၤမိၤအတၢ်ဒုးခိၣ်အပူၤခဲလၢာ်လီၤ. ဒီးပှၤဂၤတဖၣ်န့ၣ် ဘျုးအသးဒီးအီၤတဘူၣ်ဘၣ်နီတဂၤဘၣ်. မ့မ့ၢ်ပှၤဂီၢ်မုၢ်ပာ်ဒိၣ်ပာ်ထီအီၤလီၤ. ဒီးပှၤစူၢ်က့ၤနာ်က့ၤဂီၢ်မုၢ်ဒီးမုၣ်ဒီးခွါန့ၣ် ဘၣ်ပာ်ဖှိၣ်အသးဒီးအီၤလၢပကစၢ်အပူၤ အါန့ၢ်အန့ၣ်တက့ၢ်လီၤ. မၤသးဒ်န့ၣ်ဒီး, ပှၤဟဲစိာ်ပှၤဘၣ်ဆူးဘၣ်ဆါတဖၣ်ဆူကျဲပူၤ, ဒီးပာ်လီၤအီၤလၢအလီၢ်မံခး, ဒီးအလီၢ်မံဖိအဖီခိၣ်, ဒ်သိးစီၤပ့းတရူးလဲၤတၢ်ဒီး အကဒူကဘၣ်အီၤသ့ၣ်သ့ၣ်လီၤ. ဒီးပှၤဂီၢ်မုၢ်ဟဲစိာ်ပှၤဘၣ်ဆူးဘၣ်ဆါ, ဒီးပှၤလၢတၢ်နါအိၣ်လၢအလိၤတဖၣ်, လၢဝ့ၢ်အိၣ်ဝးတရံးယရူၤၡလ့ၣ်လီၤ. ဒီးဘၣ်တၢ်မၤဘျါက့ၤအီၤခဲလၢာ်လီၤ. ဒီးပှၤလုၢ်တၢ်အခိၣ်, ဒီးပှၤအိၣ်လၢအသိးခဲလၢာ်, လၢအမ့ၢ်ပှၤစဒူးကဲစုတလီၤဃုာ်ဖိန့ၣ်, ဂဲၤဆၢထၢၣ်လၢပှဲၤဒီးအသးထီၣ်ဆူၣ်, ဒီးပာ်အစုလၢပှၤတၢ်မၢဖိအလိၤ, ဒီးဒၢနုာ်အီၤလၢပှၤဂီၢ်မုၢ်အဃိာ်ပူၤလီၤ. ဘၣ်ဆၣ်ဒီးယွၤအကလူးတဂၤအိးထီၣ်ဃိာ်အတြၢၤလၢမုၢ်နၤ, ဒီးဆှၢထီၣ်ကွံာ်အီၤဒီးစံးဝဲဒၣ်, လဲၤဆၢထၢၣ်လၢတၢ်လုၢ်ဟံၣ်ပူၤ, ဒီးစံၣ်တဲၤတဲလီၤပှၤဂီၢ်မုၢ်လၢတၢ်မူအကလုၢ်အကထါအံၤခဲလၢာ်တက့ၢ်. ဒီးအဝဲသ့ၣ်နၢ်ဟူတၢ်ဒီး လဲၤနုာ်ဆူတၢ်လုၢ်အဟံၣ်ပူၤလၢဂီၤဂီၤ, ဒီးသိၣ်က့ၤသီက့ၤတၢ်လီၤ. မ့မ့ၢ်ပှၤလုၢ်တၢ်အခိၣ်, ဒီးပှၤအိၣ်ဒီးအီၤတဖၣ်ဟဲဝဲဝံၤဒီး, ကိးဖှိၣ်ပှၤကူၣ်လိာ်တၢ်, ဒီးပှၤအံၣ်စရ့လးဖိအသူၣ်က့သးပှၢ်ခဲလၢာ်, ဒီးမၢပှၤလဲၤဆူဃိာ်ပူၤ, ဒ်သိးအကဟဲစိာ်အီၤဆူအအိၣ်လီၤ. ဒီးတၢ်အခိၣ်တဖၣ်လဲၤဝဲ, ဒီးတထံၣ်န့ၢ်ဘၣ်အီၤလၢဃိာ်ပူၤဘၣ်. ဒီးဟဲက့ၤတဲဖျါထီၣ်ဝဲ, ဒီးစံးဝဲဒၣ်, မ့ၢ်မးပထံဃိာ်ပူၤကါထံၣ်ဃာ်အသးခၢၣ်တနၢၤ, ဒီးပှၤပၢၤတၢ်တဖၣ်အိၣ်ဆၢထၢၣ်လၢတြဲၤအခီၣ်ထံးလီၤ. ဘၣ်ဆၣ်ဒီး တုၤပအိးထီၣ်ဒီး ပတထံၣ်န့ၢ်ဘၣ်ပှၤလၢအပူၤနီတဂၤဘၣ်. ဒီးပှၤလုၢ်တၢ်အခိၣ်န့ၣ်, ဒီးတၢ်လုၢ်အဟံၣ်အသုးဖိအခိၣ်, ဒီးပှၤလုၢ်တၢ်အဒိၣ်တဖၣ်, တုၤအနၢ်ဟူတၢ်ကတိၤန့ၣ်ဒီး, အသးဒ့ဒီလၢအဝဲသ့ၣ်အဂ့ၢ်လၢတၢ်အံၤကကဲထီၣ်ဝဲလၢမနုၤမနုၤအဂ့ၢ်လီၤ. ဒီးမတၤတဂၤဟဲစံးဘၣ်အီၤ, ကွၢ်ကွၢ်, ပှၤလၢသုပာ်အီၤလၢဃိာ်ပူၤတဖၣ်န့ၣ် အိၣ်ဆၢထၢၣ်လၢတၢ်လုၢ်အဟံၣ်ပူၤ, ဒီးသိၣ်က့ၤသီက့ၤပှၤဂီၢ်မုၢ်လီၤ. တုၤနုၤတစုသုးဖိအခိၣ်, ဒီးတၢ်အခိၣ်တဖၣ်န့ၣ် မ့ၢ်အပျံၤပှၤဂီၢ်မုၢ်အဃိဒီး, ဒ်သိးအသုတကွံာ်အီၤလၢလၢၢ်တဂ့ၤဒီး တမၤဆူၣ်ဘၣ်ဒီး, လဲၤဝဲဒီးဟဲက့ၤဆှၢအီၤလီၤ. ဒီးဟဲက့ၤဆှၢအီၤ, ဒီးပာ်လီၤအီၤလၢပှၤသးပှၢ်အအိၣ်ဖှိၣ်အပူၤလီၤ. ဒီးပှၤလုၢ်တၢ်အခိၣ်သံကွၢ်အီၤ, ဒီးစံးဝဲဒၣ်, ဒ်သိးသုသုတသိၣ်က့ၤသီက့ၤတၢ်လၢတၢ်အမံၤအံၤတဂ့ၤဒီး, ပမၤလိာ်သုသပှၢ်ပှၢ်, တမ့ၢ်ဘၣ်ဧါ. ဒီးကွၢ်ကွၢ်, သုမၤပှဲၤထီၣ်ယရူၤၡလ့ၣ်လၢသုသိၣ်တၢ်သီတၢ်, ဒီးသုပာ်သုသးလၢသုကဒုးဘၣ်ပှၤကညီတဂၤအံၤအသွံၣ်လၢပလိၤလီၤ. ဒီးစီၤပ့းတရူးဒီးပှၤတၢ်မၢဖိတဖၣ်န့ၣ် ကတိၤဆၢတၢ်ဒီးစံးဝဲဒၣ်, ပဘၣ်စူၢ်ယွၤအါန့ၢ် ပစူၢ်ပှၤကညီတက့ၢ်လီၤ. ပပၢ်သ့ၣ်အကစၢ်ဒုးဂဲၤဆၢထၢၣ်က့ၤယ့ၣ်ၡူးလၢသုပျၢ်ထီမၤသံအီၤလၢထူၣ်အလိၤလီၤ. အဝဲဒၣ်န့ၣ် ယွၤပာ်ထီၣ်ထီလၢအစုထွဲဒၣ်ဝဲ, ဒ်သိးအကကဲထီၣ်ပှၤအခိၣ်, ဒီးပှၤအုၣ်က့ၤခီၣ်က့ၤတၢ်, ဒ်သိးအကဟ့ၣ်တၢ်ပီၢ်ယၢ်လီၤက့ၤအသး, ဒီးတၢ်ပျၢ်တၢ်ဒဲးဘးလၢအံၣ်စရ့လးလီၤ. ဒီးပဝဲဒၣ်အံၤ ပမ့ၢ်အပှၤအုၣ်အသးလၢတၢ်န့ၣ်တဖၣ်အဂ့ၢ်လီၤ. ဒီးသးစီဆှံလၢယွၤဟ့ၣ်လီၤပှၤလၢအစူၢ်အီၤတဖၣ်န့ၣ် မ့ၢ်တၢ်အုၣ်အသးစ့ၢ်ကီးလီၤ. ဒီးအဝဲသ့ၣ်နၢ်ဟူတၢ်ဒီးအသးဘၣ်ဘူးတဲာ်, ဒီးကူၣ်ဝဲလၢအကမၤသံအီၤလီၤ. ဒီးပှၤသိၣ်လိတၢ်သိၣ်တၢ်သီ, ပှၤဖၤရံၤၡဲလၢပှၤဂီၢ်မုၢ်ခဲလၢာ်ယူးယီၣ်အီၤ, ကိးဝဲအမံၤလၢစီၤကမၤလ့လးတဂၤ, ဂဲၤဆၢထၢၣ်လၢပှၤသးပှၢ်အတၢ်အိၣ်ဖှိၣ်အပူၤ, ဒီးမၤလိာ်ဝဲဒ်သိးပှၤကဆှၢထီၣ်ပှၤတၢ်မၢဖိဆူခိတစိၢ်လီၤ. ဒီးစံးဘၣ်အီၤ, ပှၤအံၣ်စရ့လးဖိသ့ၣ်ဧၢ, သုမၤပှၤအံၤဒ်လဲၣ်ဒ်လဲၣ်န့ၣ် ပလီၢ်သုသးတက့ၢ်. အဂ့ၢ်ဒ်အံၤ, လၢအနံၤအသီအံၤတချုးဘၣ်ဒံးဘၣ်ဒီး, စီၤသူဒါတဂၤဂဲၤဆၢထၢၣ်, ဒီးစံးဝဲဒၣ်လၢသးမ့ၢ်တၢ်, ဒီးပှၤ 400 ဃၣ်ဃၣ်ဘျုးအသးဒီးအီၤလီၤ. ဒီးသံဝဲ, ဒီးဖဲဒၣ်ပှၤလၢအစူၢ်က့ၤနာ်က့ၤအီၤခဲလၢာ်န့ၣ် လီၤမုၢ်လီၤဖး, ဒီးတကဲထီၣ်ဘၣ်လၢတၢ်နီတမံၤဘၣ်. တၢ်န့ၣ်အလီၢ်ခံဒီး, လၢပဆဲးလီၤပမံၤအမုၢ်နံၤတဖၣ်, ပှၤကၤလံၤလါဖိစီၤယူဒၤတဂၤ ဂဲၤဆၢထၢၣ်ဝဲဒီး လွဲန့ၢ်ပှၤဂီၢ်မုၢ်ဖးဒိၣ်ပိာ်ထီၣ်အခံလီၤ. ဒီးအဝဲန့ၣ်ဟးဂီၤစ့ၢ်ကီး, ဒီးဖဲဒၣ်ပှၤလၢအစူၢ်က့ၤနာ်က့ၤအီၤန့ၣ် လီၤပြံလီၤပြါဝဲခဲလၢာ်လီၤ. ဒီးခဲကနံၣ်အံၤယစံးဘၣ်သု, ပှၤတဖၣ်အံၤဟးဆှဲးအီၤ, ဒီးကအိၣ်ဒၣ်ဝဲတက့ၢ်. အဂ့ၢ်ဒ်အံၤ, တၢ်ကူၣ်တၢ်ဖးဒီးတၢ်မၤအံၤ မ့ၢ်ကဲထီၣ်လၢပှၤကညီဒီး ကတုၤဒၣ်တၢ်လၢတၢ်ဟးဂီၤလီၤ. ဘၣ်ဆၣ်ဒီးမ့ၢ်ဘၣ်ဃးဒီးယွၤဒီး သုမၤဟးဂီၤအီၤတသ့ဘၣ်. ဒ်သိးသုသုတကဲထီၣ်ပှၤဒုးတၢ်ဒီးယွၤတဂ့ၤဒီး ပလီၢ်သုသးတက့ၢ်. ဒီးဒိကနၣ်အကလုၢ်သတးဒီး ကိးက့ၤပှၤတၢ်မၢဖိဒီးဖျ့အီၤ, ဒီးမၤလိာ်အီၤ, ဒ်သိးအသုတစံၣ်တဲၤတဲလီၤတၢ်လၢယ့ၣ်ၡူးအမံၤတဂ့ၤ, ဒီးပျၢ်ကွံာ်အီၤလီၤ. မၤသးဒ်န့ၣ်ဒီး မ့ၢ်တၢ်ပာ်အီၤလၢပှၤကြၢးဒိးတၢ်မဲာ်ဆှးလၢအမံၤအဃိဒီး, အဝဲသ့ၣ်သူၣ်ခုသးခု, ဒီးဟးထီၣ်ကွံာ်ဝဲလၢသူၣ်က့သးပှၢ်အတၢ်အိၣ်ဖှိၣ်အမဲာ်ညါလီၤ. ဒီးတဆိတ့ၢ်ဘၣ်ဒီးသိၣ်က့ၤသီက့ၤတၢ်, ဒီးစံၣ်တဲၤတဲလီၤယ့ၣ်ၡူးခရံာ်အဂ့ၢ်လၢတၢ်လုၢ်အဟံၣ်ပူၤ, ဒီးတဟံၣ်ဘၣ်တဟံၣ် တဟံၣ်ဘၣ်တဟံၣ် ကိးမုၢ်နံၤဒဲးလီၤ. မၤတၢ် အဆၢဒိၣ် 6. လၢမုၢ်နံၤတဖၣ်န့ၣ် အပျဲၢ်အဘီၣ်အါထီၣ်, ဒီးပှၤကတိၤဟ့လ့ၣ်အကျိာ်အပှၤမုၣ်ကမဲတဖၣ် ဘၣ်တၢ်ကွၢ်ကပာ်အီၤလၢကိးမုၢ်နံၤဒဲးအတၢ်လုၢ်အီၣ်လုၢ်အီသတးဒီး, ကဒူးကဒ့ၣ်တၢ်လၢပှၤဧ့ၤဘြံၤဖိအလိၤလီၤ. ဒီးပှၤ 12 ဂၤန့ၣ် ကိးဖှိၣ်အပျဲၢ်အဘီၣ်အဂီၢ်မုၢ်, ဒီးစံးဝဲဒၣ်, ပလဲၤသဒၣ်ပဝဲယွၤအကလုၢ်ကထါ, ဒီးမၤတၢ်အီၣ်တၢ်အီအတၢ်န့ၣ် တဂ့ၤတဘၣ်ဘၣ်. မၤသးဒ်န့ၣ်ဒီး, ဒီပုၢ်ဝဲၢ်သ့ၣ်ဧၢ, ပှၤနွံဂၤလၢအဘၣ်တၢ်အုၣ်အသးလၢအဂ့ၤ, ဒီးပှဲၤဝဲဒီးသးစီဆှံ, ဒီးတၢ်ကူၣ်သ့ကူၣ်ဘၣ်လၢသုကျါန့ၣ်, ဃုထၢ ဒ်သိးပကပာ်ထီၣ်အီၤလၢတၢ်မၤအံၤအခိၣ်တက့ၢ်. မ့မ့ၢ်ပဝဲဒၣ်အံၤ, ပကဘါထုကဖၣ်တၢ်, ဒီးမၤတၢ်အကလုၢ်အကထါအတၢ်မၤတထံၣ်ဃီလီၤ. ဒီးတၢ်ကတိၤန့ၣ် ဘၣ်ပှၤဂီၢ်မုၢ်အသး, ဒီးဃုထၢပှၤပှဲၤဝဲဒီးတၢ်နာ်ဒီးသးစီဆှံ, စီၤစတ့းဖၣ်, ဒီးစီၤဖံလံးပူး, ဒီးစီၤပြဃီၣ်, ဒီးစီၤနံၤကၤနီၣ်, ဒီးစီၤတံမိၣ်, ဒီးစီၤပၤမ့နး, ဒီးပှၤလၢအနုာ်ဝဲလၢပှၤယူဒၤဖိအလုၢ်အလၢ်, ပှၤအၣ်တံၤအီးဖိတဂၤ, စီၤနံၤကလါသ့ၣ်တဖၣ်, ဒီးပာ်လီၤအီၤလၢပှၤတၢ်မၢဖိတဖၣ်အမဲာ်ညါ, ဒီးအဝဲသ့ၣ်ဘါထုကဖၣ်, ဒီးပာ်အစုလၢအလိၤလီၤ. ဒီးယွၤအကလုၢ်အကထါဟူထီသါလီၤ, ဒီးအပျဲၢ်အဘီၣ်အါထီၣ်အါအါကလဲာ်လၢယရူၤၡလ့ၣ်အပူၤ, ဒီးပှၤလုၢ်တၢ်အဒိၣ်ဂီၢ်မုၢ်ဖးဒိၣ် စူၢ်က့ၤနာ်က့ၤဝဲလီၤ. ဒီးစီၤစတ့းဖၣ်လၢပှဲၤဒီးတၢ်စူၢ်တၢ်နာ်, ဒီးတၢ်စိတၢ်ကမီၤဒီး မၤတၢ်လီၤလိၢ်လီၤလး, ဒီးတၢ်ပနီၣ်လီၤလးဖးဒိၣ်လၢပှၤဂီၢ်မုၢ်အကျါလီၤ. ဒီးပှၤဘၣ်ဃးဒီးဘူၣ်ဘျီၣ်, ကိးဝဲလၢပှၤလံဘ့ၣ်တံၣ်ဖိ, ဒီးပှၤကုၤရ့န့ဖိ, ဒီးပှၤအလ့းစၣ်ဒြ့းဖိ, ဒီးပှၤကံၤလံၤကံဖိ, ဒီးပှၤအၤစံဖိသ့ၣ်တဖၣ်မူန့ၣ်, ဂဲၤဆၢထၢၣ်ဒီးတဲလိာ်ဃိလိာ်အသးဒီးစီၤစတ့းဖၣ်လီၤ. ဒီးအဝဲသ့ၣ်တြီဆၢတၢ်ကူၣ်သ့, ဒီးသးလၢအကတိၤဝဲလၢအီၤန့ၣ်တသ့ဘၣ်. တုၤနုၤတစုအဝဲသ့ၣ်မၢခူသူၣ်ပှၤအုၣ်အသးလၢအစံးဝဲဒၣ်, ပနၢ်ဟူအကတိၤဒုၣ်ဒွဲၣ်စီၤမိၤၡ့ဒီးယွၤလီၤ. ဒီးသဆၣ်ထီၣ်ပှၤဂီၢ်မုၢ်, ဒီးပှၤသူၣ်က့သးပှၢ်, ဒီးပှၤကွဲးလံာ်သ့ၣ်တဖၣ်အခံ, ဒီးဟဲဃီၤဆူအအိၣ်, ဒီးဟံးဃာ်အီၤ, ဒီးဆှၢအီၤဆူပှၤသးပှၢ်အတၢ်အိၣ်ဖှိၣ်, ဒီးပာ်လီၤပှၤအုၣ်အသးကဘျံးကဘျၣ်တဖၣ်လၢအစံးဝဲဒၣ်, ပှၤတဂၤအံၤတဆိတ့ၢ်ဘၣ်ဒီး ကတိၤဒုၣ်ဒွဲၣ်တၢ်အလီၢ်စီဆှံအံၤ, ဒီးတၢ်သိၣ်တၢ်သီလီၤ. အဂ့ၢ်ဒ်အံၤ, ပနၢ်ဟူအစံးလၢပှၤနစၤရ့းဖိယ့ၣ်ၡူးတဂၤအံၤ ကမၤဟးဂီၤတၢ်အလီၢ်အံၤ, ဒီးကလဲလိာ်အလုၢ်အလၢ်လၢစီၤမိၤၡ့ဟ့ၣ်လီၤပှၤလီၤ. ဒီးကယဲၢ်ပှၤဆ့ၣ်နီၤလၢပှၤသးပှၢ်အတၢ်အိၣ်ဖှိၣ်အပူၤတဖၣ်န့ၣ် ကွၢ်ထံအီၤ, ဒီးထံၣ်အမဲာ်လီၤဂာ်လၢမူခိၣ်ကလူးတဂၤအမဲာ်လီၤ. မၤတၢ် အဆၢဒိၣ် 7. ဒီးပှၤလုၢ်တၢ်အခိၣ်စံးဝဲဒၣ်, တၢ်န့ၣ်တဖၣ်မ့ၢ်အဒ်န့ၣ်ဧါ. ဒီးအဝဲဒၣ်စံး, ပှၤဒီပုၢ်ဝဲၢ်သ့ၣ်ဒီးပၢ်သ့ၣ်ဧၢ, ကနၣ်တက့ၢ်. လၢပပၢ်စီၤအၤဘြၤဟၣ် တချုးအိၣ်ဝဲဆိးဝဲလၢဃၤရၤဒီး တၢ်လၤတၢ်ကပီၤအကစၢ်လီၣ်ဖျါထီၣ်အသးလၢအီၤ လၢမ့စပတၤမံအပူၤ, ဒီးစံးဘၣ်အီၤ, ဟးထီၣ်ကွံာ်လၢနထံနကီၢ်, ဒီးလၢနဘူးနတံၢ်အအိၣ်, ဒီးလဲၤဆူထံကီၢ်လၢယကဒုးနဲၣ်နၤတက့ၢ်. တုၤနုၤတစု ဟးထီၣ်ကွံာ်ဝဲလၢကီၢ်က့ၤစ့း, ဒီးလဲၤအိၣ်ဝဲဆိးဝဲလၢဃၤရၤ, ဒီးအပၢ်သံဝဲအလီၢ်ခံဒီး ဟးထီၣ်ဖဲန့ၣ်ဆူကီၢ်လၢသုအိၣ်သုဆိးလၢအပူၤခဲကနံၣ်အံၤလီၤ. ဒီးတဟ့ၣ်လီၤဘၣ်အတၢ်န့ၢ်သါလၢအပူၤနီတမံၤဘၣ်. ထဲအခီၣ်ယီၢ်အလီၢ်တပူၤဧိၤ တဟ့ၣ်ဘၣ်ဝဲဘၣ်. ဒီးလၢစီၤအၤဘြၤဟၣ်တချုးထီၣ်ဖိဒံးဘၣ်န့ၣ်, စံးပာ်ဝဲလၢအကဟ့ၣ်န့ၢ်သါအီၤဒီးအချံအသၣ်လၢအလီၢ်ခံလီၤ. ဒီးယွၤစံးဝဲဒ်အံၤ, အချံအသၣ်ကအိၣ်တမှံၤလၢတခီဘီမုၢ်အပူၤ, ဒီးကဘၣ်တၢ်မၢကဲကုၢ်အီၤ, ဒီးတၢ်မၤအၢမၤနးအီၤအနံၤ 400 လီၤ. ဒီးယွၤစံးဝဲဒၣ်, ပှၤတကလုာ်လၢအမၢကဲကုၢ်အီၤန့ၣ် ယကစံၣ်ညီၣ်လီၤ. ဒီးတၢ်န့ၣ်အလီၢ်ခံဒီး အဝဲသ့ၣ်ကဟးထီၣ်, ဒီးကမၤယတၢ်ဖဲအံၤလီၤ. ဒီးဟ့ၣ်လီၤအီၤလၢတၢ်ကူးတရံးအတၢ်အၢၣ်လီၤအီလီၤလီၤ. ဒီးဒ်န့ၣ်အသိး စီၤအၤဘြၤဟၣ်ထီၣ်ဖိစီၤအံၤစဲး, ဒီးကူးတရံးအီၤလၢမုၢ်ဃီၣ်နံၤတနံၤလီၤ. ဒီးစီၤအံၤစဲးထီၣ်ဖိစီၤယၤကိာ်, ဒီးစီၤယၤကိာ်ထီၣ်ဖိပှၤ 12 ဒူၣ်အပၢ်လီၤ. ဒီးပှၤ 12 ဒူၣ်အပၢ်န့ၣ် အသးက့ၤဝဲ, ဒီးဆါကွံာ်စီၤယိၤသးဆူအဲၤကူပတူးအပူၤ, ဒီးယွၤအိၣ်ဒီးအီၤ, ဒီးမၤပူၤဖျဲးအီၤလၢအတၢ်နးတၢ်ဖှီၣ်ခဲလၢာ်, ဒီးဟ့ၣ်လီၤအတၢ်ဘျုးတၢ်ဖှိၣ်, ဒီးအတၢ်ကူၣ်ဘၣ်ကူၣ်သ့လၢ အဲၤကူပတူးအစီၤပၤဖၤရိၤအမဲာ်ညါ, ဒီးအဝဲဒၣ်ပာ်အီၤလၢအဲၤကူပတူးအခိၣ်, ဒီးအဟံၣ်ဒီဖျၢၣ်ညါအခိၣ်လီၤ. ဒီးတၢ်သၣ်ဝံၤလီၤဒိအိၣ်ထီၣ်လၢကီၢ်အဲၤကူပတူးအပူၤ, ဒီးကီၢ်ကနၤအၤအပူၤ ဒီဒီကီၢ်ဒီဒီကီၢ်, ဒီးဘၣ်တၢ်နးတၢ်ဖှီၣ်ဒိၣ်မး, ဒီးပပၢ်သ့ၣ်တထံၣ်န့ၢ်ဘၣ်တၢ်အီၣ်တၢ်အီဘၣ်လီၤ. ဒီးစီၤယၤကိာ်နၢ်ဟူလၢ ဘုဧိၤဃုဧိၤအိၣ်လၢကီၢ်အဲၤကူပတူး, ဒီးမၢပပၢ်သ့ၣ်လဲၤလီၤဆိဝဲလီၤ. ဒီးပှဲၤထီၣ်ခံဘျီတဘျီန့ၣ်, စီၤယိၤသးလီၣ်ဖျါထီၣ်က့ၤအသးလၢအဒီပုၢ်ဝဲၢ်, ဒီးစီၤယိၤသးအဘူးတံၢ်အိၣ်ဖျါထီၣ်လၢစီၤပၤဖၤရိၤလီၤ. ဒီးစီၤယိၤသးမၢပှၤလဲၤကိးက့ၤအပၢ်စီၤယၤကိာ်, ဒီးကယဲၢ်ပှၤဒီဘူးဒီတံၢ်ဒီးအီၤ 75 ဂၤခဲလၢာ်လီၤ. ဒီးစီၤယၤကိာ်လဲၤလီၤဆူအဲၤကူပတူးအပူၤ, ဒီးအကစၢ်ဒၣ်ဝဲသံ, ဒီးပပၢ်သ့ၣ်စ့ၢ်ကီးလီၤ. ဒီးဘၣ်တၢ်လဲၤယိးအီၤဆူၡက့ၣ်, ဒီးတၢ်ပာ်အီၤလၢတၢ်သွၣ်ခိၣ်အပူၤ, လၢစီၤအၤဘြၤဟၣ်ပှ့ၤလၢစ့လၢစီၤၡက့ၣ်အပၢ် စီၤဃမိၣ်အဖိခွါတဖၣ်အစုပူၤလီၤ. ဒီးတုၤတၢ်စံးပာ်အကတီၢ်လၢ ယွၤဆိၣ်တၢ်ဒီးစီၤအၤဘြၤဟၣ်အိၣ်ဘူးထီၣ်ဒီး, ပှၤတဖၣ်န့ၣ်အါထီၣ်ဂီၤထီၣ်, ဒီးဂုၤထီၣ်ပသီထီၣ်လၢအဲၤကူပတူး, တုၤလီၤလၢစီၤပၤအဂၤတဂၤဂဲၤဆၢထၢၣ် လၢအတသ့ၣ်ညါဘၣ်စီၤယိၤသးန့ၣ်လီၤ. အဝဲတဂၤမၤပပှၤကလုာ်န့ၣ်, ဒီးတၢ်ကူၣ်တၢ်ဆး, ဒီးမၤအၢမၤသီပပၢ်သ့ၣ်, ဒီးကွံာ်တ့ၢ်ကွံာ်အဖိအလံၤ, ဒ်သိးအသုတကဲထီၣ်တဂ့ၤလီၤ. လၢအကတီၢ်ဖဲန့ၣ် ပှၤအက့ၢ်အဂီၤဂ့ၤလၢယွၤအမဲာ်ညါ, စီၤမိၤၡ့တဂၤအိၣ်ဖျဲၣ်, ဒီးတၢ်လုၢ်အီၣ်အီၤလၢအပၢ်အဟံၣ်ပူၤ 3 လါလီၤ. ဒီးလၢအဘၣ်ကွံာ်တ့ၢ်ကွံာ်န့ၣ် ဖၤရိၤအဖိမုၣ်ထုးထီၣ်အီၤ, ဒီးလုၢ်က့ၤအီၤ, ဒီးပာ်အီၤလၢအဖိခွါဒၣ်ဝဲလီၤ. ဒီးစီၤမိၤၡ့မၤလိပှၤအဲၤကူပတူးဖိအတၢ်ကူၣ်သ့ကူၣ်ဘၣ်ခဲလၢာ်, ဒီးအိၣ်ဒီးအစိအကမီၤလၢအတၢ်ကတိၤ, ဒီးလၢအတၢ်မၤတဖၣ်လီၤ. ဒီးတုၤအသးပှဲၤထီၣ်အနံၤ 40 ဒီး, တၢ်လိၣ်ထီၣ်လၢအသးလၢ အကလဲၤအိၣ်သကိးအဒီပုၢ်ဝဲၢ်ပှၤအံၣ်စရ့လးဖိလီၤ. ဒီးထံၣ်မတၤတဂၤဘၣ်တၢ်မၤအီၤတတီတလိၤဘၣ်, ဒီးမၤစၢၤအီၤ, ဒီးမၤဆၢတၢ်အၢလၢပှၤလၢအဘၣ်တၢ်မၤအၢအီၤအဂီၢ်, ဒီးကျီကွံာ်ပှၤအဲၤကူပတူးဖိတဂၤလီၤ. ဒီးဆိကမိၣ်ဝဲလၢအဒီပုၢ်ဝဲၢ်သ့ၣ်တဖၣ်န့ၣ် အနာ်ကပၢၢ်လၢယွၤကဟ့ၣ်လီၤအတၢ်အုၣ်က့ၤခီၣ်က့ၤလၢသးစုပူၤလီၤ. ဘၣ်ဆၣ်ဒီးအဝဲသ့ၣ်အနာ်တပၢၢ်ဘၣ်ဝဲဘၣ်. ဒီးမုၢ်ဆ့ၣ်ထီၣ်တနံၤန့ၣ် ပှၤထီဒါလိာ်အသးအဖၢမုၢ်ဒီး, အဝဲဒၣ်ဒုးနဲၣ်အသးလၢအီၤ, ဒီးသဆၣ်ထီၣ်အခံ ဒ်သိးအကဃူလိာ်ဖိးလိာ်ဝဲ, ဒီးစံးဝဲဒၣ်, ပှၤကညီသ့ၣ်ဧၢ, သုမ့ၢ်ဒီပုၢ်ဝဲၢ်လီၤ. ဘၣ်မနုၤလၢသုမၤလိာ်သုသးလၢတၢ်တတီတလိၤဘၣ်လဲၣ်. ဒီးပှၤလၢအမၤအဂိၢ်မီၢ်တတီတလိၤဘၣ်တဂၤန့ၣ်, ဆီၣ်ကွံာ်အီၤဒီးစံးဝဲဒၣ်, မ့ၢ်မတၤပာ်နၤလၢပဒိၣ်ပပှၢ်, ဒီးပှၤစံၣ်ညီၣ်ကွီၢ်လၢပဖီခိၣ်တဂၤလဲၣ်. ဒ်နမၤသံပှၤအဲၤကူပတူးဖိမဟါအသိးန့ၣ်, မ့ၢ်နကမၤသံယၤစ့ၢ်ကီးဧါ. ဒီးစီၤမိၤၡ့ဟးဃ့ၢ်ဝဲလၢတၢ်ကတိၤအံၤအဃိ, ဒီးလဲၤအိၣ်တမှံၤလၢကီၢ်မံဒယၤ, ဒီးထီၣ်ဖိအဖိခွါခံဂၤဖဲန့ၣ်လီၤ. ဒီးတုၤအနံၤ 40 ပှဲၤထီၣ်ဒီး, ယွၤအကလူးတဂၤလီၣ်ဖျါထီၣ်အသးလၢအီၤ, လၢသ့ၣ်တၢ်ဆူၣ်သပှီၤ, လၢမ့ၣ်အူလၢ်ကျါ, လၢကစၢၢ်စံနါအပှၢ်မုၢ်ကနၢလီၤ. ဒီးတုၤစီၤမိၤၡ့ထံၣ်ဝဲန့ၣ်ဒီး, ကမၢကမၣ်ဝဲလၢတၢ်အိၣ်ဖျါထီၣ်န့ၣ်အဃိ, ဒီးသုးဘူးဃီၤအသး, ဒ်သိးအကကွၢ်ထံကွၢ်ဆးအဖၢမုၢ်ဒီး, ကစၢ်အကလူးလီၤမၢ်အီၤ, ယဲဒၣ်အံၤ ယမ့ၢ်နပၢ်သ့ၣ်အကစၢ်, စီၤအၤဘြၤဟၣ်အကစၢ်, ဒီးစီၤအံၤစဲးအကစၢ်, ဒီးစီၤယၤကိာ်အကစၢ်လီၤ. ဒီးစီၤမိၤၡ့ကနိးကစုာ်, ဒီးကွၢ်ဝဲတဘူၣ်ဘၣ်လီၤ. ဒီးကစၢ်စံးဘၣ်အီၤ, ဘီၣ်လီၤကွံာ်နခီၣ်ဖံးလၢနခီၣ်လိၤတက့ၢ်. အဂ့ၢ်ဒ်အံၤ, တၢ်အလီၢ်လၢနယီၢ်လီၤန့ၣ် မ့ၢ်ဟီၣ်ခိၣ်စီဆှံလီၤ. ယခ့ယပှၤဘၣ်တၢ်မၤအၢမၤသီအီၤလၢအဲၤကူပတူးအပူၤန့ၣ် ထံၣ်ဒီးယထံၣ်လံ, ဒီးအကအုအကစွါန့ၣ် ယနၢ်ဟူလံ. ဒီးယဟဲလီၤဒ်သိးယကမၤပူၤဖျဲးအီၤလီၤ. ဒီးခဲကနံၣ်အံၤဟဲဃီၤ, ယကမၢနလဲၤဆူအဲၤကူပတူးအပူၤလီၤ. တၢ်လၢစီၤမိၤၡ့တဂၤန့ၣ်, လၢပှၤညိကွံာ်အီၤဒီးစံးဝဲဒၣ်, မ့ၢ်မတၤပာ်နၤလၢပဒိၣ်ပပှၢ်, ဒီးပှၤစံၣ်ညီၣ်ကွီၢ်တဂၤလဲၣ်န့ၣ်, ယွၤမၢလီၤအီၤဒ်သိးအကကဲပဒိၣ်ဒီး ပှၤအုၣ်က့ၤခီၣ်က့ၤတၢ် လၢကလူးလၢအအိၣ်ဖျါထီၣ်လၢအီၤလၢ သ့ၣ်တၢ်ဆူၣ်သပှီၤအပူၤတဂၤအစုပူၤလီၤ. ဒီးအဝဲဒၣ်ဆှၢထီၣ်အီၤ, ဒီးမၤတၢ်လီၤလိၤလီၤလး, ဒီးတၢ်ပနီၣ်လီၤလးလၢကီၢ်အဲၤကူပတူးအပူၤ, ဒီးလၢပီၣ်လဲၣ်ဂီၤ, ဒီးလၢပှၢ်မုၢ်ကနၢအနံၣ် 40 လီၤ. အအံၤမ့ၢ် စီၤမိၤၡ့တဂၤလၢအစံးဘၣ်, ပှၤအံၣ်စရ့လးဖိ, ကစၢ်ယွၤကဒုးဂဲၤဆၢထၢၣ်န့ၢ်သုဝံတဂၤလၢသုဒီပုၢ်ဝဲၢ်အကျါ, ဒ်ယၤအံၤအသိးလီၤ. အဝဲဒၣ်န့ၣ် သုဘၣ်ဒိကနၣ်အကလုၢ်လီၤ. အအံၤမ့ၢ်ပှၤလၢအအိၣ်ဒီးတၢ်အိၣ်ဖှိၣ်လၢပှၢ်မုၢ်ကနၢ, အိၣ်ဒီးကလူးလၢအကတိၤတၢ်ဒီးအီၤလၢကစၢၢ်စံနါ, ဒီးအိၣ်ဒီးပပၢ်သ့ၣ်လၢအဒိးန့ၢ်တၢ်အကလုၢ်မူ, ဒ်သိးအကဟ့ၣ်လီၤက့ၤလၢပှၢ်ပဝဲဒၣ်အံၤလီၤ. အဝဲဒၣ်န့ၣ် ပပၢ်သ့ၣ်တစံးဘၣ်ဝဲဘၣ်, ဒီးဆီၣ်ကွံာ်အီၤ, ဒီးက့ၤက့ၤဝဲလၢအသးဆူအဲၤကူပတူး, ဒီးစံးဘၣ်စီၤအၤဟရိၣ်, တ့န့ၢ်ပှၤလၢအကစၢ်တဖၣ်လၢအကလဲၤလၢပမဲာ်ညါတက့ၢ်. အဂ့ၢ်ဒ်အံၤ, တၢ်လၢစီၤမိၤၡ့လၢအဆှၢထီၣ်ပှၤလၢကီၢ်အဲၤကူပတူးအပူၤတဂၤအံၤ တၢ်မၤအသးလၢအီၤဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်. ဒီးလၢမုၢ်နံၤတဖၣ်န့ၣ် အဝဲသ့ၣ်တ့ဂီၤဖံးဖိတဒု, ဒီးလုၢ်တၢ်လုၢ်လၢတၢ်ဂီၤန့ၣ်, ဒီးမုၢ်လၢ်ဝဲလၢတၢ်လၢအမၤလၢအစုဒၣ်ဝဲလီၤ. ဒီးယွၤဃးဒူချၢအသးလၢအီၤ, ဒီးညိကွံာ်အီၤ, ဒ်သိးအကဘါထီၣ်မူခိၣ်အသုးမုၢ်, ဒ်တၢ်ကွဲးအသးလၢဝံသ့ၣ်တဖၣ်အလံာ်ပူၤအသိးလီၤ. အံၣ်စရ့လးအဟံၣ်ဖိသ့ၣ်ဧၢ, အနံၣ် 40 ညါလၢပှၢ်မုၢ်ကနၢန့ၣ် သုဟဲစိာ်န့ၢ်ယၤလၢတၢ်ကျီသံကွံာ်, ဒီးတၢ်လုၢ်စ့ၢ်ကီးဧါ. ဒီးသုစိာ်ထီၣ်မိၢ်လၢ်အဒဲ, ဒီးသုကစၢ်ရၤဖးအဆါအဖီလီၤ. အဝဲန့ၣ်မ့ၢ်တၢ်ဂီၤလၢသုမၤ, ဒ်သိးသုကဘူၣ်ထီၣ်ဘါထီၣ်အီၤလီၤ. ဒီးယကလဲၤစိာ်သုဆူဘၤဘူၤလိၣ်အဝၤဘးခီလီၤ. ပပၢ်သ့ၣ်အိၣ်ဒီးတၢ်အုၣ်အသးအဒဲလၢပှၢ်မုၢ်ကနၢ, ဒ်ပှၤလၢအကတိၤတၢ်ဒီးစီၤမိၤၡ့တဂၤမၤလိာ်ဝဲ, ဒ်သိးအကမၤအီၤဒ်အက့ၢ်အဂီၤလၢအထံးဝဲအသိးန့ၣ်လီၤ. ဒီးပပၢ်သ့ၣ်ဒိးန့ၢ်ဝဲ, ဒီးဟဲစိာ်အီၤ, ဒီးစိာ်ယိၤၡူဆူတၢ်န့ၢ်သါပှၤကလုာ်တဖၣ် လၢယွၤညိကွံာ်အီၤလၢပပၢ်သ့ၣ်အမဲာ်ညါ, တုၤလီၤလၢစီၤဒၤဝံးအမုၢ်နံၤန့ၣ်လီၤ. အဝဲဒၣ်န့ၣ် ဘၣ်တၢ်ဘျုးတၢ်ဖှိၣ်လၢယွၤ, ဒီးဃ့တၢ်လၢအဂီၢ်ဒၣ်ဝဲ, လၢအကဃုန့ၢ်စီၤယၤကိာ်အကစၢ်အအိၣ်အလီၢ်လီၤ. ဘၣ်ဆၣ်ဒီးစီၤၡလိၤမိၣ်မၤထီၣ်အဟံၣ်လီၤ. မ့ၢ်နာ်သက့ဒ်န့ၣ်ဒီး, တၢ်အထီကတၢၢ်တဂၤတအိၣ်တဆိးဘၣ်ဝဲလၢဟံၣ်လၢပှၤမၤလၢအစုဘၣ်. ဒ်ဝံစံးဝဲအသိး, မူခိၣ်မ့ၢ်ယလီၤပစိာ်, ဒီးဟီၣ်ခိၣ်မ့ၢ်ယခီၣ်ယီၤအလီၢ်လီၤ. သုကမၤဟံၣ်လၢယဂီၢ်မနုၤလဲၣ်. ကစၢ်စံးဝဲဒၣ်, ယအိၣ်ဘှံးအလီၢ်မ့ၢ်မနုၤတမံၤလဲၣ်. တၢ်ခဲလၢာ်အံၤ တမ့ၢ်ဘၣ်ယမၤအီၤလၢယစုဘၣ်ဧါ. ပှၤအကိၢ်ဆူၣ်, ဒီးအသးဒီးအနၢ်တဘၣ်တၢ်ကူးတရံးဘၣ်သ့ၣ်ဧၢ, သုထီဒါဘၣ်သးစီဆှံတဘိယူၢ်ဃီလီၤ. ဒ်သုပၢ်သ့ၣ်အသိးန့ၣ် မ့ၢ်သုစ့ၢ်ကီးလီၤ. ဝံလၢသုပၢ်သ့ၣ်တမၤအၢမၤသီဘၣ်န့ၣ် မ့ၢ်ဖဲလဲၣ်တဂၤလဲၣ်. ဒီးမၤသံပှၤတဖၣ်လၢအစံးပာ်ဝဲ လၢတၢ်တီတၢ်လိၤတဂၤကဟဲန့ၣ်, ဒီးသုကဲထီၣ်ခဲကနံၣ်အံၤ လၢပှၤဟ့ၣ်လီၤကွံာ်အီၤ, ဒီးပှၤမၤသံအီၤန့ၣ်လီၤ. သုဝဲဒၣ်အံၤ သုဒိးန့ၢ်တၢ်အကလုၢ်အကထါလၢကလူးတဖၣ် ကတဲာ်ကတီၤဝဲဘၣ်ဆၣ်ဒီး သုတတိၢ်န့ၢ်ဘၣ်အီၤဘၣ်. ဒီးတုၤအနၢ်ဟူတၢ်တဖၣ်န့ၣ်ဒီး, အသးဘၣ်ဘူးတဲာ်ဒီး အ့ၣ်သဃံးအမဲလၢအလိၤလီၤ. မ့မ့ၢ်အဝဲဒၣ်န့ၣ် လၢထီၣ်ပှဲၤထီၣ်ဒီးသးစီဆှံ, ဒီးကွၢ်ထံတၢ်ဆူမူခိၣ်, ဒီးထံၣ်ဘၣ်ယွၤအလၤကပီၤ, ဒီးယ့ၣ်ၡူးအိၣ်ဆၢထၢၣ်လၢယွၤအစုထွဲလီၤ. ဒီးစံးဝဲဒၣ်, ကွၢ်ကွၢ်, ယထံၣ်မူခိၣ်အိးထီၣ်အသး, ဒီးပှၤကညီအဖိခွါန့ၣ် အိၣ်ဆၢထၢၣ်လၢယွၤအစုထွဲလီၤ. ဒီးအဝဲသ့ၣ်ကိးပသူထီၣ်လၢအကလုၢ်ဖးဒိၣ်, ဒီးမၤဘၢဃာ်အနၢ်, ဒီးဃ့ၢ်ဃီၤဝဲလၢအသးတဖျၢၣ်ဃီ ဆူအအိၣ်, ဒီးဟီထီၣ်ကွံာ်အီၤဆူဝ့ၢ်အချၢ, ဒီးကွံာ်အီၤလၢလၢၢ်လီၤ. ဒီးပှၤအုၣ်အသးတဖၣ်ပာ်လီၤအကူအသိးလၢပှၤဖိသၣ်ခွါကိးဝဲအမံၤလၢစီၤစီလူး အခီၣ်ထံးလီၤ. ဒီးအဝဲသ့ၣ်ကွံာ်စီၤစတ့ဖၣ်လၢလၢၢ်ဖဲအဘါထုကဖၣ်တၢ်ဒီးစံးဝဲဒၣ်, ယ့ၣ်ၡူးကစၢ်ဧၢ, တူၢ်လိာ်ယသးတက့ၢ်. ဒီးအဝဲဒၣ်ချံးလီၤအခီၣ်, ဒီးကိးပသူထီၣ်လၢအကလုၢ်ဖးဒိၣ်, ကစၢ်ဧၢ, တၢ်ဒဲးဘးအံၤ သုတပာ်လၢအဝဲသ့ၣ်အလိၤတဂ့ၤ. စံးဝဲဒ်န့ၣ်ဒီး မံသပ့ၤဝဲလီၤ. မၤတၢ်အဆၢဒိၣ် 8. ဒီးတၢ်မၤသံအီၤန့ၣ် စီၤစီလူးအၢၣ်လီၤအီလီၤဝဲလီၤ. ဒီးတၢ်လၢမုၢ်တနံၤန့ၣ် တၢ်မၤအၢမၤနးတၢ်အိၣ်ဖှိၣ်လၢယရူၤၡလ့ၣ်အပူၤနးမး, ဒီးပှၤခဲလၢာ်လီၤပြံလီၤပြါလၢကီၢ်ယူဒၤ, ဒီးကီၢ်ၡၤမရံသကူစါဒၣ်လီၤ. တဟးဘၣ်ဝဲထဲပှၤတၢ်မၢဖိတဖၣ်အအိၣ်လီၤ. ဒီးပှၤယူးယီၣ်ယွၤတဖၣ် လဲၤခူၣ်လီၤကွံာ်စီၤစတ့ဖၣ်, ဒီးဟီၣ်တၢ်ယၢၤတၢ်လၢအဃိဒိၣ်ဒိၣ်ကလဲာ်လီၤ. ဒီးစီၤစီလူးတဂၤန့ၣ် မၤဟးဂီၤတၢ်အိၣ်ဖှိၣ်, ဒီးလဲၤနုာ်ဝဲတဟံၣ်စဲတဟံၣ်, ဒီးမိၢ်ပှၢ်ပိာ်မုၣ်ဒီးပှၤပိာ်ခွါ, ဒီးဟ့ၣ်လီၤကွံာ်အီၤဆူဃိာ်ပူၤလီၤ. မၤသးဒ်န့ၣ်ဒီး ပှၤလၢအလီၤပြံလီၤပြါတဖၣ် လဲၤစံၣ်တဲၤတဲလီၤတၢ်အကလုၢ်အကထါသကူစါဒၣ်လီၤ. ဒီးစီၤဖံလံးပူးလဲၤလီၤဆူဝ့ၢ်ၡၤမရံအပူၤ, ဒီးစံၣ်တဲၤတဲလီၤအဝဲသ့ၣ်လၢခရံာ်အဂ့ၢ်လီၤ. ဒီးပှၤဂီၢ်မုၢ်နၢ်ဟူတၢ်, ဒီးထံၣ်တၢ်လီၤလးလၢစီၤဖံလံးပူးမၤဝဲ, ဒီးဒိကနၣ်အကလုၢ်ကထါလၢအသးတဖျၢၣ်ဃီလီၤ. အဂ့ၢ်ဒ်အံၤ, တၢ်နါအိၣ်လၢပှၤအါဂၤအလိၤ, ကိးပသူထီၣ်လၢအကလုာ်ဖးဒိၣ်, ဒီးဟးထီၣ်ကွံာ်ဝဲလီၤ. ဒီးပှၤသံတခီပၤဒီးပှၤအခီၣ်ဟးဂီၤသ့ၣ်တဖၣ် ဘျါက့ၤဝဲအါဂၤလီၤ. ဒီးတၢ်သးခုဖးဒိၣ်အိၣ်ဝဲလၢဝ့ၢ်တဖျၢၣ်န့ၣ်အပူၤလီၤ. ဒီးလၢဝ့ၢ်ပူၤန့ၣ် မတၤတဂၤလၢအမၤကဒါပမဲာ်လၢသီ, အမံၤစီၤၡံမိၣ်, အိၣ်ဝဲတဂၤလီၤ. ဒီးစံးလီၤအသးလၢတၢ်အဒိၣ်တဂၤ, ဒီးမၤမၢမၤပှၤၡၤမရံဖိတကလုာ်န့ၣ်လီၤ. ပှၤခဲလၢာ်လၢအဆံးပၢၢ်လၢအဒိၣ်တဖၣ်ဒိကနၣ်အီၤ, ဒီးစံးဝဲဒၣ်, အဝဲတဂၤအံၤမ့ၢ်ယွၤအစိဒိၣ်အကမီၤဒိၣ်လီၤ. မ့ၢ်အမၤကဒါအမဲာ်ဃဲးဃဲးတ့ၢ်, ဒီးမၤကတုၤပှၤအသးဒီး, အဝဲသ့ၣ်ဒိကနၣ်အီၤလီၤ. ဘၣ်ဆၣ်ဒီး တုၤပှၤတဖၣ်န့ၣ် စူၢ်က့ၤနာ်က့ၤစီၤဖံလံးပူးစံၣ်တဲၤတဲလီၤယွၤအဘီအမုၢ်ဒီး ယ့ၣ်ၡူးခရံာ်အမံၤအဂ့ၢ်န့ၣ်ဒီး, အဝဲသ့ၣ်ဒိးဘျၢအသးဒီးမုၣ်ဒီးခွါလီၤ. စီၤၡံမိၣ်အကစၢ်ဒၣ်ဝဲ စူၢ်က့ၤနာ်က့ၤစ့ၢ်ကီး, ဒီးဒိးဘျၢအသး, ဒီးအိၣ်ဝဲဒီးစီၤဖံလံးပူး, ဒီးကွၢ်တၢ်ပနီၣ်လီၤလး, ဒီးတၢ်လီၤလးဒိၣ်လၢအမၤအသး, ဒီးပာ်အသးကမၢကမၣ်လီၤ. ဒီးတုၤပှၤတၢ်မၢဖိလၢယရူၤၡလ့ၣ်အပူၤ နၢ်ဟူလၢပှၤၡၤမရံဖိတူၢ်လိာ်ယွၤအကလုၢ်အကထါဒီး, မၢစီၤပ့းတရူးဒီးစီၤယိၤဟၣ်လဲၤဆူအအိၣ်လီၤ. ဒီးအဝဲသ့ၣ်ဟဲလီၤ, ဒီးဘါထုကဖၣ်တၢ်လၢအဂီၢ်ဒ်သိးအကဒိးန့ၢ်သးစီဆှံလီၤ. အဂ့ၢ်ဒ်အံၤ, သးစီဆှံန့ၣ် တဟဲလီၤဒံးဘၣ်လၢအလိၤနီတဂၤဘၣ်. ထဲအဒိးဘျၢအသးဆူကစၢ်ယ့ၣ်ၡူးအမံၤအပူၤဧိၤလီၤ. တုၤနုၤတစုပာ်အစုလၢပှၤတဖၣ်န့ၣ်အလိၤဒီး, အဝဲသ့ၣ်ဒိးန့ၢ်သးစီဆှံလီၤ. ဒီးတုၤစီၤၡံမိၣ်ထံၣ်ဝဲလၢပှၤတၢ်မၢဖိပာ်အစုလၢပှၤအလိၤ, ဒီးတၢ်ဟ့ၣ်လီၤသးစီဆှံန့ၣ်သတးဒီး, ဟဲစိာ်စ့ဆူအအိၣ်, ဒီးစံးဝဲဒၣ်, ဟ့ၣ်လီၤစ့ၢ်ကီးယၤ လၢတၢ်စိတၢ်ကမီၤအံၤ, ဒ်သိးဖဲဒၣ်ပှၤလၢယပာ်ယစုလၢအလိၤန့ၣ် ကဒိးန့ၢ်သးစီဆှံတက့ၢ်. ဒီးစီၤပ့းတရူးစံးဘၣ်အီၤ, မ်နစ့ဟးဂီၤဃုာ်ဒီးနၤတက့ၢ်. အဂ့ၢ်ဒ်အံၤ, နဆိကမိၣ်လၢယွၤအတၢ်ဟ့ၣ်န့ၣ် ပှၤပှ့ၤန့ၢ်လၢစ့သ့လီၤ. နတၢ်တနီၤဂ့ၤ, နဂီၢ်ဂ့ၤ, တအိၣ်ဘၣ်လၢတၢ်အံၤအပူၤဘၣ်. အဂ့ၢ်ဒ်အံၤ, နသူၣ်နသးတလိၤဘၣ်လၢယွၤအမဲာ်ညါဘၣ်. မၤသးဒ်န့ၣ်ဒီး, လၢနတၢ်အၢတၢ်သီအံၤ သ့ၣ်နီၣ်ပှီၢ်ယၢ်လီၤက့ၤနသး, ဒီးဃ့ကညးယွၤတက့ၢ်. ဘၣ်တဘၣ်ကမၤပူၤဖျဲးနသးအတၢ်ဆိကမိၣ်လီၤ. အဂ့ၢ်ဒ်အံၤ, ယထံၣ်ဘၣ်လၢနအိၣ်လၢသဒံအခၣ်, ဒီးတၢ်တတီတလိၤဘၣ်အပျံၤစၢဃာ်အပူၤလီၤ. ဒီးစီၤၡံမိၣ်ကတိၤဆၢတၢ်ဒီးစံးဝဲဒၣ်, ဃ့ဘါထုကဖၣ်လၢယဂီၢ်လၢယွၤ, ဒ်သိးတၢ်လၢသုစံးန့ၣ် အသုတဟဲဘၣ်ယလိၤနီတမံၤတဂ့ၤန့ၣ်တက့ၢ်. မၤသးဒ်န့ၣ်ဒီး, တုၤအဝဲသ့ၣ်တဖၣ်အုၣ်အသး, ဒီးစံၣ်တဲၤတဲလီၤယွၤအကလုၢ်အကထါဒီး, က့ၤထီၣ်က့ၤဝဲဆူယရူၤၡလ့ၣ်, ဒီးစံးဘၣ်တဲဘၣ်တၢ်သးခုအကစီၣ်လၢပှၤၡၤမရံဖိအသဝီအါပူၤလီၤ. ဒီးယွၤအကလူးတဂၤစံးဘၣ်စီၤဖံလံးပူးဒီးစံးဝဲဒၣ်, ဂဲၤဆၢထၢၣ်, ဒီးလဲၤဆူကလံၤထံး, ဆူကျဲလဲၤလၢယရူၤၡလ့ၣ်, ဆူဂၤစၣ်အပူၤန့ၣ်တက့ၢ်. တၢ်ဖဲန့ၣ်မ့ၢ်ပှၢ်မုၢ်ကနၢလီၤ. ဒီးဂဲၤဆၢထၢၣ်လဲၤဝဲလီၤ. ဒီးကွၢ်ကွၢ်, ပှၤအဲသံးအီပးဖိ, ပှၤဒ့ဒံၣ်, ပဒိၣ်ဘၣ်ဃးဒီးအဲသံးအီပးအနီၢ်ပၤမုၣ်, နီၢ်ကၤဒါက့ၤ, လၢအပၢၤအတၢ်လုၢ်ဒိၣ်ပှ့ၤဒိၣ်ခဲလၢာ်တဂၤ, လဲၤထီၣ်ဘါတၢ်လၢယရူၤၡလ့ၣ်အပူၤ, ဒီးက့ၤက့ၤဝဲလီၤ. ဒီးဆ့ၣ်နီၤလၢလ့ၣ်ကဟၣ်အပူၤ, ဒီးဖးဝံစီၤယၡါယၤအလံာ်လီၤ. ဒီးသးန့ၣ်စံးဘၣ်စီၤဖံလံးပူး, လဲၤချုးန့ၢ်လ့ၣ်ကဟၣ်န့ၣ်တက့ၢ်. ဒီးစီၤဖံလံးပူးဃ့ၢ်တုၤဝဲ, ဒီးနၢ်ဟူဝဲလၢအဖးဝံစီၤယၡါယၤအလံာ်, ဒီးစံးဝဲဒၣ်, တၢ်လၢနဖးန့ၣ် နနၢ်ပၢၢ်စ့ၢ်ကီးဧါ. ဒီးစံးဝဲဒၣ်, ပှၤတဂၤဂၤမ့ၢ်တဒုးနဲၣ်ဘၣ်ယၤဒီး, ယနၢ်ပၢၢ်ကသ့ဒ်လဲၣ်. ဒီးဃ့ကညးစီၤဖံလံးပူးဒ်သိးအကဟဲထီၣ်ဆ့ၣ်နီၤဒီးအီၤလီၤ. ဒီးလံာ်တတီၤလၢအဖးဝဲန့ၣ်မ့ၢ်တၢ်အံၤ, ဒ်သိဘၣ်တၢ်မိၣ်အီၤဆူတၢ်မၤသံအီၤ, ဒီးဒ်သိဖိအိၣ်ဘီၣ်လၢပှၤတံၢ်အဆူၣ်အမဲာ်ညါအသိးန့ၣ်, အဝဲဒၣ်တအဲၣ်ထီၣ်ဘၣ်အထးခိၣ်ဒ်န့ၣ်အသိးလီၤ. လၢတၢ်ဆီၣ်လီၤအသးအပူၤန့ၣ်, တၢ်ထုးကွံာ်အတၢ်စံၣ်ညီၣ်, ဒီးမ့ၢ်မတၤကတဲဖျါထီၣ်အစၢၤသွဲၣ်တဂၤလဲၣ်. အဂ့ၢ်ဒ်အံၤ, တၢ်ထုးကွံာ်အသးသမူလၢဟီၣ်ခိၣ်ချၢလီၤ. ဒီးပှၤဒ့ဒံၣ်ဖိန့ၣ် ကတိၤဆၢစီၤဖံလံးပူးဒီးစံးဝဲဒၣ်, ယစံးနၤ, မ့ၢ်ဝံကတိၤတၢ်အံၤ လၢမတၤတဂၤအဂ့ၢ်လဲၣ်. လၢအကစၢ်ဒၣ်ဝဲအဂ့ၢ်, လၢပှၤဂၤအဂ့ၢ်လဲၣ်. ဒီးစီၤဖံလံးပူးအဲၣ်ထီၣ်အထးခိၣ်, ဒီးမၤထီၣ်အခီၣ်ထံးလၢတၢ်ကွဲးအသးတတီၤအံၤ, ဒီးစံၣ်တဲၤတဲလီၤအီၤလၢယ့ၣ်ၡူးအဂ့ၢ်အကျိၤလီၤ. ဒီးလဲၤတၢ်လၢကျဲအဖၢမုၢ်ဒီး, တုၤဝဲလၢထံတပူၤ, ဒီးပှၤဒ့ဒံၣ်ဖိစံးဝဲဒၣ်, ကွၢ်ကွၢ်, ထံအိၣ်ဝဲလီၤ. ဒ်သိးယသုတဒိးဘျၢယသးတဂ့ၤဒီး, မ့ၢ်မနုၤတြီယၤတမံၤလဲၣ်. ဒီးစီၤဖံလံးပူၤစံးဝဲဒၣ်, နမ့ၢ်စူၢ်က့ၤနာ်က့ၤလၢနသးဒီဖျၢၣ်ညါဒီး, ဂ့ၤဒိးနၤလီၤ. ဒီးအဝဲဒၣ်ကတိၤဆၢတၢ်ဒီးစံးဝဲဒၣ်, ယနာ်လၢယ့ၣ်ၡူးခရံာ်န့ၣ် မ့ၢ်ယွၤအဖိခွါလီၤ. ဒီးမၤလိာ်ဝဲဒ်သိးလ့ၣ်ကဟၣ်ကအိၣ်အကတီၢ်လီၤ. ဒီးစီၤဖံလံးပူၤ, ဒီးပှၤဒ့ဒံၣ်ဖိ, လဲၤလီၤဆူထံကျါခံဂၤလၢာ်, ဒီးအဝဲဒၣ်ဘျၢအီၤလီၤ. ဒီးတုၤအဟဲက့ၤထီၣ်လၢထံကျါဒီး, ယွၤအသးန့ၣ်ထူးကွံာ်စီၤဖံလံးပူၤ, ဒီးပှၤဒ့ဒံၣ်ဖိန့ၣ် တထံၣ်လၢၤဘၣ်အီၤဘၣ်. အဂ့ၢ်ဒ်အံၤ, အသူၣ်ခုသးခုဒီးလဲၤဒၣ်တၢ်လၢအကျဲလီၤ. မ့မ့ၢ်တၢ်ထံၣ်န့ၢ်စီၤဖံလံးပူၤလၢအးစဒိၣ်လီၤ. ဒီးလဲၤခီဂာ်ဝဲ, ဒီးစံၣ်တဲၤတဲလီၤတၢ်လၢကိးခူကိးဝ့ၢ်အပူၤ, တုၤအပၢၢ်လၢကဲစၤရံလီၤ. မၤတၢ် ဆၢဒိၣ် 9 ဘၣ်ဆၣ်ဒီး, စီၤစီလူးသါထီၣ်ဒံးတၢ်ကတိၤမၤပျံၤတၢ်, ဒီးတၢ်မၤသံတၢ်, လၢအကစၢ်အပျဲၢ်အဘီၣ်အလိၤ, ဒီးလဲၤဝဲဆူပှၤလုၢ်တၢ်အခိၣ်အအိၣ်, ဒီးဃ့လံာ်လၢအီၤ, လၢကလဲၤဆူဒၤမ့းစ့း, ဆူဘူၣ်ဘျီၣ်တဖၣ်, ဒ်သိးအမ့ၢ်ထံၣ်န့ၢ်ပှၤဘၣ်ဃးဒီးကျဲအံၤ, ပိာ်မုၣ်မ့ၢ်ဂ့ၤ, ပိာ်ခွါမ့ၢ်ဂ့ၤဒီး, ကစၢဃာ်အီၤဒီးဟဲက့ၤစိာ်ဆူယရူၤၡလ့ၣ်လီၤ. ဒီးလဲၤတၢ်အဖၢမုၢ်, ဒီးဘူးထီၣ်ဒီးဒၤမ့းစ့းဒီး, တၢ်ကပီၤလၢမူခိၣ်ကပီၤထီၣ်ဝးတရံးအီၤ သလ့ၤကလးလီၤ. ဒီးလီၤဃံၤဝဲလၢဟီၣ်ခိၣ်အဖီခိၣ်, ဒီးနၢ်ဟူတၢ်အကလုၢ်စံးဘၣ်အီၤ, စီၤစီလူးဧၢ, စီၤစီလူးဧၢ, ဘၣ်မနုၤလၢနမၤအၢယၤလဲၣ်. ဒီးစံးဝဲဒၣ်, ကစၢ်ဧၢ, ကစၢ်ဧၢ, နမ့ၢ်မတၤတဂၤလဲၣ်. ဒီးကစၢ်စံးဝဲဒၣ်, ယမ့ၢ်ယ့ၣ်ၡူးလၢနမၤအၢအီၤလီၤ. နထုးဘၣ်နီၢ်ခိၣ်ဆူန့ၣ် ကီမးလီၤ. ဒီးအဝဲဒၣ်ကနိးကစူၣ်, ဒီးကမၢကမၣ်, ဒီးစံးဝဲဒၣ်, ကစၢ်ဧၢ, ယဘၣ်မၤဒ်လဲၣ်. ဒီးကစၢ်စံးဘၣ်အီၤ, ဂဲၤဆၢထၢၣ်, ဒီးလဲၤနုာ်ဆူဝ့ၢ်ပူၤဒီး, နဘၣ်မၤမနုၤမနုၤန့ၣ်, တၢ်ကစံးဘၣ်နၤလီၤ. ဒီးပှၤလၢအလဲၤတၢ်ဒီးအီၤတဖၣ်န့ၣ်, နၢ်ဟူတၢ်ကလုၢ်အသီၣ်ဘၣ်ဆၣ်ဒီး, တထံၣ်ဘၣ်ပှၤနီတဂၤဘၣ်. ဒီးဆၢထၢၣ်အိၣ်ဘှီၣ်ကလာ်လၢတၢ်သးကတူၤလီၤ. ဒီးစီၤစီလူးဂဲၤဆၢထၢၣ်လၢဟီၣ်ခိၣ်အဖီခိၣ်, ဒီးတုၤအစိာ်ထီၣ်အမဲာ်ဒီး, တထံၣ်ဘၣ်ပှၤနီတဂၤဘၣ်. ဒီးပှၤဆှၢအီၤလၢအစုဆူဒၤမ့းစ့းအပူၤလီၤ. ဒီးအိၣ်ဝဲသၢနံၤဒီးတထံၣ်ဘၣ်တၢ်, ဒီးတအီၣ်ဘၣ်ဒီးတအီဘၣ်တၢ်ဘၣ်လီၤ. ဒီးအပျဲၢ်အဘီၣ်ကိးဝဲအမံၤလၢစီၤအနၤနံ, လၢဒၤမ့းစ့းအပူၤအိၣ်ဝဲတဂၤလီၤ. ဒီးကစၢ်စံးဘၣ်အီၤလၢတၢ်ထံၣ်တၢ်လၢညါခီအပူၤ, စီၤအနၤနံဧၢ. ဒီးစံးဝဲဒၣ်, ကွၢ်ကွၢ်, ယၤလီၤကစၢ်ဧၢ. ဒီးကစၢ်စံးဘၣ်အီၤ, ဂဲၤဆၢထၢၣ်, ဒီးလဲၤဆူကျဲကိးဝဲအမံၤလၢတၢ်ဘျၢ, ဒီးဃုန့ၢ်ပှၤတၢ်စူးဖိ, အမံၤစီၤစီလူး, လၢစီၤယူဒၤအဟံၣ်ပူၤတက့ၢ်. အဂ့ၢ်ဒ်အံၤ, ကွၢ်ကွၢ်, အဝဲဒၣ်ဘါထုကဖၣ်တၢ်လီၤ. ဒီးထံၣ်တၢ်လၢညါခီ, ဒီးထံၣ်ပှၤအမံၤစီၤအနၤနံတဂၤဟဲနုာ်, ဒီးပာ်အစုလၢအလိၤ, ဒ်သိးအကထံၣ်ထီၣ်တၢ်လီၤ. ဒီးစီၤအနၤနံကတိၤဆၢဝဲ, ကစၢ်ဧၢ, အဝဲဒၣ်တဂၤအဂ့ၢ်အကျိၤ, ဖဲအမၤအၢမၤနးနပှၤစီဆှံလၢယရူၤၡလ့ၣ်တဖၣ်န့ၣ်, ယနၢ်ဟူလံလၢပှၤအါဂၤလံ. အိၣ်စ့ၢ်ကီးဖဲအံၤဒီး, အစိအကမီၤလၢပှၤလုၢ်တၢ်အခိၣ်တဖၣ်, ဒ်သိးအကစၢဃာ်က့ၤပှၤလၢအကိးထီၣ်နမံၤလီၤ. ဒီးကစၢ်စံးဘၣ်အီၤ, လဲၤတက့ၢ်. အဂ့ၢ်ဒ်အံၤ, အဝဲဒၣ်န့ၣ် မ့ၢ်တၢ်ဃုထၢအသပၢၢ်လၢယဂီၢ်, ဒ်သိးအကစိာ်ယမံၤဆူပှၤကလုာ်တဖၣ်, ဒီးစီၤပၤတဖၣ်, ဒီးပှၤအံၣ်စရ့လးဖိတဖၣ်အမဲာ်ညါလီၤ. အဂ့ၢ်ဒ်အံၤ, ကဘၣ်ဒိးတၢ်လၢယမံၤအဃိ ဆံးအါဆံးအါန့ၣ်, ယကဒုးနဲၣ်အီၤလီၤ. ဒီးစီၤအနၤနံဟးထီၣ်ဝဲ, ဒီးလဲၤနုာ်ဆူဟံၣ်ပူၤ, ဒီးပာ်အစုလၢအလိၤ, ဒီးစံးဝဲဒၣ်, ဒီပုၢ်ဝဲၢ်စီၤစီလူးဧၢ, ကစၢ်လၢအအိၣ်ဖျါထီၣ်လၢနမဲာ်ညါ, လၢနဟဲလၢကျဲပူၤယ့ၣ်ၡူးတဂၤန့ၣ်, မၢယဟဲဆူနအိၣ်, ဒ်သိးနကထံၣ်ထီၣ်က့ၤတၢ်, ဒီးနကပှဲၤထီၣ်ဒီးသးစီဆှံလီၤ. ဒီးတၢ်လီၤတဲာ်ကွံာ်လၢအမဲာ်အလိၤတကီၢ်ခါဒ်ညၣ်သဒံၣ်အသိး, ဒီးထံၣ်ထီၣ်က့ၤတၢ်တကီၢ်ခါ, ဒီးဂဲၤဆၢထၢၣ်ဒီးဒိးဘျၢအသးလီၤ. ဒီးအီၣ်တၢ်အီတၢ်, ဒီးအဂံၢ်အဘါဆူၣ်ထီၣ်က့ၤလီၤ. ဒီးအိၣ်အနံၤအသီတနီၤနီၤ, ဒီးအပျဲၢ်အဘီၣ်လၢဒၤမ့းစ့းအပူၤလီၤ. ဒီးစံၣ်တဲၤတဲလီၤတကီၢ်ခါလၢဘူၣ်ဘျီၣ်တဖၣ်အပူၤ, လၢယ့ၣ်ၡူးတဂၤအံၤ မ့ၢ်ယွၤအဖိခွါလီၤ. ဒီးကယဲၢ်ပှၤလၢအနၢ်ဟူဝဲတဖၣ်န့ၣ် ပာ်အသးကမၢကမၣ်ဒီးစံးဝဲဒၣ်, ပှၤတဂၤအံၤမ့ၢ်ပှၤလၢအမၤဟးဂီၤပှၤလၢအကိးထီၣ်တၢ်အမံၤအံၤ လၢယရူၤၡလ့ၣ်အပူၤ, ဒီးဟဲဖဲအံၤဒ်သိးအကစၢဃာ်အီၤ, ဒီးကက့ၤစိာ်အီၤဆူပှၤလုၢ်တၢ်အခိၣ်တဖၣ်အအိၣ်တမ့ၢ်ဘၣ်ဧါ. ဒီးစီၤစီလူးအစိအကမီၤဒိၣ်ထီၣ်ဝဲ, ဒီးကတိၤနၢၤကတိၤဃာ်ပှၤယူဒၤဖိအိၣ်လၢဒၤမ့းစ့းအပူၤ, ဒီးဒုးနဲၣ်ဝဲလၢအဝဲဒၣ်မ့ၢ်ခရံာ်လီၤ. ဒီးတုၤအါနံၤအါသီပှဲၤထီၣ်ဒီး, ပှၤယူဒၤဖိတဖၣ် ဒ်သိးအကမၤသံအီၤဒီး ကူၣ်ထီၣ်ဖးလီၤလိာ်အသးတကူာ်သ့ၣ်လီၤ. ဒီးအတၢ်ကူၣ်ထီၣ်ဖးလီၤန့ၣ် စီၤစီလူးသ့ၣ်ညါဝဲလီၤ. ဒီးအဝဲသ့ၣ်ခိးတၢ်လၢပဲတြီအခီၣ်ထံးသ့သ့တနံၤသီသီတနၤဒ်သိးအကမၤသံအီၤလီၤ. ဒီးအပျဲၢ်အဘီၣ်ဟံးန့ၢ်အီၤလၢမုၢ်နၤ, ဒီးပာ်နုာ်အီၤလၢကုတဒုအပူၤ, ဒီးစဲၤလီၤအီၤလၢဝ့ၢ်ခိၣ်ဒူလီၤ. ဒီးတုၤအတုၤက့ၤလၢယရူၤၡလ့ၣ်ဒီး, သးကဘျုးအသးဒီးအပျဲၢ်အဘီၣ်လီၤ. ဒီးအဝဲသ့ၣ်တနာ်ဘၣ်လၢအမ့ၢ်အပျဲၢ်အဘီၣ်ဘၣ်, ဒီးပျံၤအီၤခဲလၢာ်လီၤ. ဘၣ်ဆၣ်ဒီးစီၤဘၤနၤဘၤဟံးန့ၢ်အီၤ, ဒီးဆှၢအီၤဆူပှၤတၢ်မၢဖိအအိၣ်, ဒီးစံးဘၣ်တဲဘၣ်အီၤလၢအဝဲဒၣ်ထံၣ်ဘၣ်ကစၢ်လၢကျဲအဂ့ၢ်အကျိၤ, ဒီးလၢအကတိၤတၢ်ဒီးအီၤ, ဒီးလၢအစံၣ်တဲၤတဲလီၤတၢ်အိၣ်ဒီးအသးခူတလ့ၢ်လၢဒၤမ့းစ့းအပူၤလၢယ့ၣ်ၡူးအမံၤလီၤ. ဒီးအိၣ်ဒီးအီၤဒီးဟဲနုာ်ဒီးဟးထီၣ်လၢယရူၤၡလ့ၣ်အပူၤ, ဒီးစံၣ်တဲၤတဲလီၤတၢ်လၢအသးခူတလ့ၢ်လၢကစၢ်ယ့ၣ်ၡူးအမံၤ, ဒီးကတိၤတၢ်, ဒီးတဲလိာ်ဃိလိာ်တၢ်ဒီးပှၤကတိၤဟ့လ့ၣ်အကျိာ်တဖၣ်, ဒီးအဝဲသ့ၣ်ပာ်လီၤအသးလၢအကမၤသံအီၤလီၤ. ဒီးဒီပုၢ်ဝဲၢ်သ့ၣ်တဖၣ်တုၤအသ့ၣ်ညါဝဲဒီး, ဆှၢအီၤဆူကဲၤစၤရံၤ, ဒီးမၢအလဲၤဆူတၢ်စူးလီၤ. တုၤနုၤတစု တၢ်အိၣ်ဖှိၣ်လၢကီၢ်ယူဒၤ, ဒီးကၤလံၤလါ, ဒီးၡၤမရံဒီဒီကီၢ်ဒီဒီကီၢ်န့ၣ် အိၣ်ခုၣ်အိၣ်မုာ်, ဒီးဒိးတၢ်မၤထီၣ်မၤထီ, ဒီးလဲၤတၢ်လၢတၢ်ပျံၤယွၤအပူၤ, ဒီးသးစီဆှံအမၤမုာ်တၢ်အပူၤသတးဒီး အါထီၣ်ဂီၢ်ထီၣ်ဝဲလီၤ. ဒီးတၢ်မၤအသးလၢစီၤပ့းတရူးလဲၤဝ့ၤဝီၤသုးကူစးဒးအဖၢမုၢ်ဒီး, လဲၤလီၤဆူပှၤစီဆှံလၢအအိၣ်ဝဲဆိးဝဲလၢလုဒၤအပူၤလီၤ. ဒီးဖဲန့ၣ်ထံၣ်န့ၢ်ပှၤလၢအသံတခီပၤ, လၢအအိၣ်တ့ၢ်လၢအလီၢ်မံပူၤဃိးနံၣ်, အမံၤစီၤအဲးန့းတဂၤလီၤ. ဒီးစီၤပ့းတရူးစံးဘၣ်အီၤ, စီၤအဲးန့းဧၢ, ယ့ၣ်ၡူးခရံာ်မၤဘျါက့ၤနၤလီၤ. ဂဲၤဆၢထၢၣ်ဒီးဒါနလီၢ်မံတက့ၢ်. ဒီးဂဲၤဆၢထၢၣ်ဝဲတကီၢ်ခါလီၤ. ဒီးကယဲၢ်ပှၤလၢအအိၣ်ဝဲဆိးဝဲလၢလုဒၤဒီးၡၤရိၣ်အပူၤ ထံၣ်အီၤ, ဒီးဃၣ်ဃီၤအသးဆူကစၢ်အအိၣ်တကူာ်သ့ၣ်လီၤ. ဒီးအပျဲၢ်အဘီၣ်အမံၤနီၢ်တဘံၤသါ, အခီပညီမ့ၢ်ဒီၣ်ကါ, အိၣ်ဝဲလၢယၤဖိအပူၤတဂၤလီၤ. ပိာ်မုၣ်န့ၣ် လၢထီၣ်ပှဲၤထီၣ်ဒီးတၢ်မၤဂ့ၤ, ဒီးတၢ်ဟ့ၣ်သးကညီၤလၢအမၤဝဲန့ၣ်လီၤ. လၢမုၢ်နံၤတဖၣ်န့ၣ် တၢ်မၤအသးလၢအဘၣ်တၢ်ဆါဒီးသံဝဲလီၤ. ဒီးပှၤသ့ကွံာ်အီၤ, ဒီးပာ်အီၤလၢဒၢထီၣ်ထီတတီၤအပူၤလီၤ. ဒီးလုဒၤအိၣ်ဘူးဒီးယၤဖိသတးဒီး, အပျဲၢ်အဘီၣ်နၢ်ဟူလၢစီၤပ့းတရူးအိၣ်ဖဲန့ၣ်ဒီး, မၢပှၤခံဂၤလဲၤဃ့ကညးအီၤ, ဒ်သိးအသုတသူၣ်နံၤသူၣ်သီတဂ့ၤဒီး ကဟဲဆူအအိၣ်လီၤ. ဒီးစီၤပ့းတရူးဂဲၤဆၢထၢၣ်, ဒီးဟဲဃုာ်ဒီးအီၤလီၤ. ဟဲတုၤဝဲဒီး ပှၤဆှၢနုာ်အီၤဆူဒၢထီၣ်ထီတတီၤအပူၤန့ၣ်လီၤ. ဒီးပှၤမုၣ်ကမဲခဲလၢာ်ဆၢထၢၣ်လၢအဃၢၤ, ဒီးဟီၣ်ဝဲ, ဒီးဒုးနဲၣ်ဆ့ဒီးယၢ်လၢနီၢ်ဒီၣ်ကါမၤဖဲအအိၣ်ဒံးဒီးအီၤအဖၢမုၢ်လီၤ. ဒီးစီၤပ့းတရူးဒုးဟးထီၣ်ကွံာ်အီၤခဲလၢာ်ဆူခိဒီး ချံးလီၤအခီၣ်, ဒီးဘါထုကဖၣ်တၢ်, ဒီးဃၣ်ဃီၤအသးဆူအစိၣ်အအိၣ်, ဒီးစံးဝဲဒၣ်, နီၢ်တဘံၤသါဧၢ, ဂဲၤဆၢထၢၣ်တက့ၢ်. ဒီးစိာ်ထီၣ်အမဲာ်, ဒီးထံၣ်စီၤပ့းတရူးဒီး ဂဲၤထၢၣ်ဆ့ၣ်နီၤဝဲလီၤ. ဒီးစီၤပ့းတရူးယူာ်ဃီၤဆူ, ဒီးဝံၢ်ဆၢထၢၣ်အီၤ, ဒီးကိးက့ၤပှၤစီဆှံ, ဒီးပှၤမုၣ်ကမဲသ့ၣ်တဖၣ်, ဒီးဟ့ၣ်လီၤက့ၤအီၤ အိၣ်ဒီးအသးသမူလီၤ. ဒီးတၢ်မၤအသးန့ၣ် ပှၤသ့ၣ်ညါလၢယၤဖိအပူၤသုးကူစးဒး, ဒီးပှၤစူၢ်က့ၤနာ်က့ၤကစၢ်န့ၣ်အါဂၤလီၤ. ဒီးတၢ်မၤအသးလၢအအိၣ်ဒီးပှၤမၤတၢ်ဖံး စီၤၡံမိၣ်လၢယၤဖိအပူၤ အါနံၤအါသီလီၤ. မၤတၢ်အဆၢဒိၣ် 10 ဒီးမတၤတဂၤအမံၤစီၤကန့လံး, သုးဖိ 100 အခိၣ်ဘၣ်ဃးဒီးသုးဖိတဖု, ကိးအမံၤလၢအံတလံ, အိၣ်ဝဲလၢကဲၤစၤရံအပူၤတဂၤလီၤ. အဝဲဒၣ်န့ၣ်, ဒီးအပှၤဟံၣ်ဖိခဲလၢာ်, မ့ၢ်ပှၤလၢအယူးယီၣ်ဒီးပျံၤယွၤ, ဒီးမၤတၢ်သးကညီၤလၢပှၤဂီၢ်မုၢ်ဂီၢ်ပၤအါမး, ဒီးဃ့ဘါထုကဖၣ်ယွၤတဘိယူၢ်ဃီလီၤ. ဒီးလၢအထံၣ်တၢ်လၢညါခီ ဖျါတြၢၤကလးအပူၤ, လၢ 9 နၣ်ရံၣ်ဃၣ်ဃၣ်န့ၣ်, ထံၣ်ဘၣ်ယွၤအကလူးတဂၤဟဲနုာ်ဆူအအိၣ်, ဒီးစံးဘၣ်အီၤ, စီၤကၤနံၤလံၤဧၢ. ဒီးတုၤအကွၢ်ထံအီၤဒီး, ဘၣ်ပျံၤဘၣ်ဖုးဒီးစံးဝဲဒၣ်, ကစၢ်ဧၢ, မ့ၢ်မနုၤလဲၣ်. ဒီးစံးဘၣ်အီၤ, နတၢ်ထုကဖၣ်, ဒီးနတၢ်ဟ့ၣ်သးကညီၤတၢ်တဖၣ်န့ၣ် ထီၣ်ဘးလၢယွၤအမဲာ်ညါ လၢတၢ်သ့ၣ်နီၣ်ထီၣ်က့ၤအဂီၢ်လံ. ဒီးခဲကနံၣ်အံၤ မၢပှၤလဲၤဆူယၤဖိၣ်, ဒီးကိးန့ၢ်စီၤၡံမိၣ်ကိးဝဲအမံၤသီလၢစီၤပ့းတရူးတက့ၢ်. အဝဲဒၣ်အိၣ်တမှံၤလၢပှၤမၤတၢ်ဖံး စီၤၡံမိၣ်အဟံၣ်ပူၤ လၢအအိၣ်လၢပီၣ်လဲၣ်နံၤလီၤ. ဒီးတူၢ်ကလုာ်လၢအကတိၤတၢ်ဒီးအီၤတဂၤန့ၣ်ဟးထီၣ်ဒီး, အဝဲဒၣ်ကိးန့ၢ်အပှၤဟံၣ်ဖိခံဂၤ, ဒီးပှၤလၢအယူးယီၣ်ယွၤ, သုးဖိလၢအမၤအတၢ်ထီဘိအကျါတဂၤ, ဒီးတဲဘၣ်အီၤလၢတၢ်ခဲလၢာ်ဒီး, မၢအလဲၤဆူယၤဖိၣ်လီၤ. ဒီးမုၢ်ဆ့ၣ်ထီၣ်တနံၤ, ဖဲအလဲၤတၢ်ဒီးဘူၣ်ထီၣ်ဒီးဝ့ၢ်န့ၣ်, လၢ 6 နၣ်ရံၣ်ဃၣ်ဃၣ်ဒီး, စီၤပ့းတရူးဒ်သိးအကဘါထုကဖၣ်တၢ်ဒီး, လဲၤထီၣ်ဝဲဆူဟံၣ်ခိၣ်လီၤ. ဒီးတၢ်သၣ်ဝံၤအသး, ဒီးတၢ်မိၣ်အီၣ်အသးလၢတၢ်လီၤ. ဒီးပှၤကတဲာ်ကတီၤတၢ်အဖၢမုၢ်ဒီး, လီၤဘၣ်ဝဲလၢတၢ်ထံၣ်လၢညါခီအပူၤလီၤ. ဒီးထံၣ်ဘၣ်မူခိၣ်အိးထီၣ်အသး, ဒီးသပၢၤလီၤဂာ်ယၢ်ဖးဒိၣ်တဘ့ၣ်စၢဃာ်အသးလၢအနၢၤလွံၢ်နၢၤ, စဲၤလီၤအသးဆူဟီၣ်ခိၣ်အဖီခိၣ်လီၤ. ဒီးကယဲၢ်ဆၣ်ဧိၤကီၢ်ဧၢ, အိၣ်ဒီးအခီၣ်လွံၢ်ခီ, ဒီးတၢ်ဖိဃာ်လၢဟီၣ်ခိၣ်ချၢ, ဒီးထိၣ်ဧိၤလံာ်ဧိၤလၢမူကပိာ်လိၤတဖၣ်န့ၣ် အိၣ်လၢအပူၤလီၤ. ဒီးတၢ်အကလုၢ်လီၤဘၣ်အီၤ, စီၤပ့းတရူးဧၢ, ဂဲၤဆၢထၢၣ်မၤသံတၢ်, ဒီးအီၣ်တၢ်တက့ၢ်. ဒီးစီၤပ့းတရူးစံးဝဲဒၣ်, ကစၢ်ဧၢ, မ်အသုတမၤအသးဒ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်တစီတဆှံဘၣ်, ဒီးတၢ်တကဆှီဘၣ်န့ၣ် ယတအီၣ်ဘၣ်နီတစုဘၣ်. ဒီးတၢ်အကလုၢ်လီၤဘၣ်ကဒီးအီၤ, ပှဲၤထီၣ်ခံဘျီတဘျီ, တၢ်လၢယွၤမၤကဆှီန့ၣ်, သုတပာ်လၢတၢ်တစီတဆှံဘၣ်တဂ့ၤ. ဒီးတၢ်မၤအသးဒ်န့ၣ်သၢစု, ဒီးသပၢၤန့ၣ်ဘၣ်ထုးထီၣ်က့ၤအသးဆူမူခိၣ်လီၤ. ဒီးတၢ်ထံၣ်တၢ်လၢညါခီလၢအထံၣ်ဝဲ, မ့ၢ်အမၤအသးဒ်လဲၣ်ဒ်လဲၣ်န့ၣ်, စီၤပ့းတရူးအသးဒ့ဒီအဖၢမုၢ်ဒီး, ကွၢ်ကွၢ်, ပှၤလၢစီၤကၤနံၤလံးမၢလီၤအီၤတဖၣ်န့ၣ်, ဃုစီၤၡံမိၣ်အဟံၣ်, ဒီးအိၣ်ဆၢထၢၣ်လၢပဲတြီအခီၣ်ထံးလီၤ. ဒီးကိးပသူထီၣ်ဒီးသံကွၢ်, စီၤၡံမိၣ်ကိးဝဲအမံၤသီလၢစီၤပ့းတရူးန့ၣ် အိၣ်တမှံၤဖဲအံၤဧါ. ဒီးစီၤပ့းတရူးဆိကမိၣ်လၢတၢ်ထံၣ်တၢ်လၢညါခီအဂ့ၢ်အဖၢမုၢ်ဒီး, သးန့ၣ်စံးဘၣ်အီၤ, ကွၢ်ကွၢ်, ပှၤဃုနၤသၢဂၤလီၤ. ဒီးဂဲၤဆၢထၢၣ်ယုၢ်လီၤတက့ၢ်. နသးတဒ့ဒီဘၣ်ဒီး, လဲၤဒီးအီၤတက့ၢ်. အဂ့ၢ်ဒ်အံၤ, ယမၢလီၤအီၤလီၤ. ဒီးစီၤပ့းတရူးယူၢ်လီၤဆူပှၤတဖၣ်န့ၣ်အအိၣ်ဒီးစံးဝဲဒၣ်, ကွၢ်ကွၢ်, ပှၤလၢသုဃုအီၤတဂၤန့ၣ်မ့ၢ်ယၤလီၤ. သုဟဲလၢမနုၤအဂ့ၢ်လဲၣ်. ဒီးစံးဝဲဒၣ်, ပှၤအတီအလိၤလၢအပျံၤယွၤ, လၢပှၤယူဒၤဖိအုၣ်အသးလၢအဂီၢ်ဒီကလုာ်ညါ, ပှၤသုးဖိ 100 အခိၣ်, စီၤကၤနံၤလံးတဂၤန့ၣ်, ကလုၢ်စီဆှံတဂၤသိၣ်လိအီၤ ဒ်သိးအကကိးက့ၤနၤဆူအဟံၣ်, ဒီးကနၢ်ဟူတၢ်ကတိၤတဖၣ်လၢနၤလီၤ. မၤသးဒ်န့ၣ်ဒီး မၢပှၤတဖၣ်န့ၣ်ဟဲနုာ်, ဒီးတူၢ်လိာ်အီၤလီၤ. ဒီးမုၢ်ဆ့ၣ်ထီၣ်တနံၤန့ၣ် ဂဲၤဆၢထၢၣ်ဒီးလဲၤဒီးအီၤ, ဒီးဒီပုၢ်ဝဲၢ်လၢယၤဖှိၣ်တနီၤနီၤလဲၤဃုာ်ဒီးအီၤလီၤ. ဒီးမုၢ်ဆ့ၣ်ထီၣ်တနံၤန့ၣ် အဝဲသ့ၣ်လဲၤနုာ်လၢကဲၤစၤရံၤအပူၤလီၤ. ဒီးစီၤကၤနံၤလံးဒုးအိၣ်ဖှိၣ်ရိဖှိၣ်အဘူးအတံၢ်ဒီးအတံၤအသကိးလၢအရ့လိာ်အသးဒီးအီၤတဖၣ်, ဒီးကွၢ်လၢ်ပှၤတဖၣ်န့ၣ်အကျဲလီၤ. ဒီးတၢ်မၤအသးလၢစီၤပ့းတရူးလဲၤနုာ်အဖၢမုၢ်ဒီး, စီၤကၤနံၤလံးဟဲသဂၢၢ်အီၤ, ဒီးတီၤလီၤကဒွံကျိာ်လၢအခီၣ်ထံးဒီးဘါတၢ်လီၤ. ဒီးစီၤပ့းတရူးဒုးဂဲၤဆၢထၢၣ်အီၤဒီးစံးဝဲဒၣ်, ဂဲၤဆၢထၢၣ်တက့ၢ်. ယဲဒၣ်အံၤယမ့ၢ်ပှၤကညီစ့ၢ်ကီးလီၤ. ဒီးကတိၤလိာ်အသးအဖၢမုၢ်ဒီး, လဲၤနုာ်ဝဲ, ဒီးထံၣ်န့ၢ်ပှၤအိၣ်ဖှိၣ်ရိဖှိၣ်အါဂၤလီၤ. ဒီးအဝဲဒၣ်စံးဘၣ်ပှၤတဖၣ်န့ၣ်, သုသ့ၣ်ညါလၢပှၤယူဒၤဖိရ့လိာ်အသးဒီးပှၤကလုာ်အဂၤမ့ၢ်ဂ့ၤ, လဲၤနုာ်ဝဲဆူအအိၣ်မ့ၢ်ဂ့ၤ, တဂ့ၤတဘၣ်ဘၣ်လီၤ. ဘၣ်ဆၣ်ဒီး ယွၤဒုးနဲၣ်ယၤလၢယတဂ့ၤကိးဘၣ်ပှၤကညီလၢတၢ်တစီတဆှံဘၣ်, ဒီးတၢ်တကဆှီဘၣ်နီတဂၤဘၣ်လီၤ. မၤသးဒ်န့ၣ်ဒီး, လၢသုကိးက့ၤယၤန့ၣ် ယတမၤယံာ်မၤနီၢ်ဘၣ်ဒီး ယဟဲလီၤ. မၤသးဒ်န့ၣ်ဒီး ယသံကွၢ်သု လၢသုကိးက့ၤယၤ မ့ၢ်အဂ့ၢ်မနုၤလဲၣ်. ဒီးစီၤကၤနံၤလံးစံးဝဲဒၣ်, ပူၤကွံာ် 4 သီအံၤဒီး, ယဒုးတၢ်အီၣ်တၢ်အီတုၤလီၤလၢနၣ်ရံၣ်အံၤ, ဒီးလၢ 9 နၣ်ရံၣ်န့ၣ် ယဘါထုကဖၣ်တၢ်လၢယဟံၣ်ပူၤ, ဒီးကွၢ်ကွၢ်, ပှၤကညီအိၣ်ဒီးအကူအသိးကတြ့ၢ်ကတြိာ်ဆၢထၢၣ်လၢယမဲာ်ညါတဂၤ, ဒီးစံးဝဲဒၣ်, စီၤကၤနံၤလံးဧၢ, နဘါထုကဖၣ်တၢ်န့ၣ် တၢ်နၢ်ဟူလံ, ဒီးနဟ့ၣ်တၢ်သးကညီၤန့ၣ် တၢ်သ့ၣ်နီၣ်ထီၣ်က့ၤလံလၢယွၤအမဲာ်ညါလံ. မၤသးဒ်န့ၣ်ဒီး, မၢပှၤလဲၤဆူယၤဖိ, ဒီးကိးန့ၢ်စီၤၡံမိၣ်, ကိးဝဲအမံၤသီလၢစီၤပ့းတရူးတက့ၢ်. အဝဲဒၣ်န့ၣ်အိၣ်တမှံၤလၢပှၤမၤတၢ်ဖံး စီၤၡံမိၣ်အဟံၣ်ပူၤ, လၢပီၣ်လဲၣ်နံၤလီၤ. တုၤအဟဲတုၤဒီး, ကစံးဘၣ်တဲဘၣ်နၤလၢတၢ်လီၤ. မၤသးဒ်န့ၣ်ဒီး, ယမၢပှၤလဲၤဆူနအိၣ်ချ့သဒံး, ဒီးမ့ၢ်နဟဲတုၤဒီးနမၤတၢ်ဂ့ၤမးလီၤ. မ်ဒ်န့ၣ်ဒီးခဲကနံၣ်အံၤ, ဒ်သိးပကနၢ်ဟူကယဲၢ်တၢ်လၢယွၤမၤလိာ်နၤဒီး, ပအိၣ်လံလၢယွၤအမဲာ်ညါလံ. ဒီးစီၤပ့းတရူးအဲၣ်ထီၣ်အထးခိၣ်ဒီးစံးဝဲဒၣ်, ယထံၣ်နီၢ်နီၢ်လၢ ယွၤတကွၢ်ဒိၣ်ဆံးအါစှၤဘၣ်ပှၤကညီဘၣ်. မ့ၢ်အတူၢ်လိာ်ပှၤလၢအပျံၤအီၤ, ဒီးမၤတၢ်တီတၢ်လိၤလၢပှၤကိးကလုာ်ဒဲးအကျါလီၤ. တၢ်အကလုၢ်အကထါအံၤ မ့ၢ်တၢ်လၢအမၢလီၤဆူပှၤအံၣ်စရ့လးဖိအအိၣ်, ဒီးစံၣ်တဲၤတဲလီၤတၢ်ဃူတၢ်ဖိးလၢယ့ၣ်ၡူးခရံာ်အပူၤလီၤ. အဝဲဒၣ်မ့ၢ်ပှၤခဲလၢာ်အကစၢ်လီၤ. ဒီးစီၤယိၤဟၣ်စံၣ်တဲၤတဲလီၤတၢ်ဘျၢန့ၣ်အလီၢ်ခံဒီး, တၢ်မၤအသးလၢကၤလံၤလါပၢၢ်လၢကီၢ်ယူဒၤဒီကီၢ်ညါန့ၣ် သုသ့ၣ်ညါလီၤ. ယွၤဖှူပှၤနစၤရံးဖိယ့ၣ်ၡူးလၢသးစီဆှံဒီးတၢ်အစိအကမီၤလီၤ. အဝဲဒၣ်န့ၣ် လဲၤသကုၤဆးဒးဒီးမၤဂ့ၤတၢ်, ဒီးမၤဘျါက့ၤကယဲၢ်ပှၤလၢမုၣ်ကီၤလံၢ်မၤအၢမၤနးအီၤလီၤ. အဂ့ၢ်ဒ်အံၤ, ယွၤအိၣ်ဒီးအီၤလီၤ. ဒီးကယဲၢ်အမၤတၢ်လၢယရူၤၡလ့ၣ်အပူၤ, ဒီးလၢပှၤယူဒၤဖိအကီၢ်ပူၤန့ၣ်, ပမ့ၢ်ပှၤအုၣ်အသး ပဝဲဒၣ်အံၤလီၤ. ဒီးအဝဲဒၣ်န့ၣ် ပှၤစဲထီၣ်အီၤလၢထူၣ်စုညါအလိၤ, ဒီးမၤသံအီၤလီၤ. လၢသၢနံၤတနံၤအပူၤန့ၣ်, ယွၤဒုးဂဲၤဆၢထၢၣ်က့ၤအီၤ, ဒီးဒုးနဲၣ်အီၤအိၣ်ဖျါလီၤ. တမ့ၢ်ဘၣ်လၢပှၤဂီၢ်မုၢ်ခဲလၢာ်အမဲာ်ညါဘၣ်. မ့ၢ်လၢပှၤအုၣ်အသးလၢယွၤဃုထၢပာ်အီၤပဝဲဒၣ်အံၤ, ဒီးပအီၣ်ဃုာ်အီဃုာ်တၢ်ဒီးအီၤလၢအဂဲၤဆၢထၢၣ်က့ၤလၢတၢ်သံအလီၢ်ခံလီၤ. ဒီးမၤလိာ်ပှၤဒ်သိး ပကစံၣ်တဲၤတဲလီၤတၢ်လၢပှၤဂီၢ်မုၢ်ဂီၢ်ပၤ, ဒီးအုၣ်ပသးလၢအဝဲဒၣ်န့ၣ် မ့ၢ်ပှၤလၢယွၤပာ်အီၤလၢအကစံၣ်ညီၣ်ပှၤမူ ဒီးပှၤသံအကွီၢ်န့ၣ်လီၤ. ဝံခဲလၢာ်အုၣ်အသးလၢပှၤတဂၤန့ၣ်အဂ့ၢ်, လၢကယဲၢ်ပှၤလၢအစူၢ်က့ၤနာ်က့ၤအီၤတဖၣ်န့ၣ် အတၢ်ဒဲးဘးကပူၤဖျဲးဝဲလၢအမံၤအဃိလီၤ. ဒီးစီၤပ့းတရူးကတိၤတၢ်အဖၢမုၢ်ဒီး, သးစီဆှံလီၤဘၣ်လၢကယဲၢ်ပှၤလၢအနၢ်ဟူတၢ်ကတိၤန့ၣ်အလိၤလီၤ. ဒီးပှၤဒိးတၢ်ကူးတရံးလၢအစူၢ်က့ၤနာ်က့ၤ လၢဟဲဒီးစီၤပ့းတရူးတဖၣ်န့ၣ်, ပာ်အသးကမၢကမၣ်လၢသးစီဆှံဂၢ်လီၤအသးလၢပှၤကလုာ်တဖၣ်အလိၤန့ၣ်အဃိလီၤ. အဂ့ၢ်ဒ်အံၤ, နၢ်ဟူပှၤတဖၣ်န့ၣ် ကတိၤတၢ်အကလုာ်ကလုာ်, ဒီးစံးထီၣ်ပတြၢၤယွၤလီၤ. တုၤနုၤတစု, စီၤပ့းတရူးကတိၤဆၢတၢ်, ပှၤလၢအဒိးန့ၢ်သးစီဆှံ ဒ်ပဝဲအသိးတဖၣ်အံၤ, ဒ်သိးအသုတဒိးဘျၢအသးတဂ့ၤဒီး ပှၤတြီထံသ့တဂၤဂၤဧါ. ဒီးမၤလိာ်ဝဲ, ဒ်သိးအဝဲသ့ၣ်တဖၣ်န့ၣ် ကဒိးဘျၢအသးလၢကစၢ်အမံၤလီၤ. တုၤနုၤတစုပှၤဃ့ကညးအီၤဒ်သိးအကအိၣ်ကဆိးအနံၤအသီတနီၤနီၤလီၤ. မၤတၢ် အဆၢဒိၣ် 11. ဒီးပှၤတၢ်မၢဖိ, ဒီးပှၤဒီပုၢ်ဝဲၢ်အိၣ်လၢကီၢ်ယူဒၤဒီကီၢ်ညါနၢ်ဟူဝဲလၢပှၤကလုာ်တဖၣ်ဒိးန့ၢ်ယွၤအကလုၢ်အကထါလီၤ. ဒီးတုၤစီၤပ့းတရူးလဲၤထီၣ်ဆူယရူၤၡလ့ၣ်ဒီး, ပှၤဒိးတၢ်ကူးတရံးတဖၣ် ဂ့ၢ်လိာ်ဘှီလိာ်ဒီးအီၤ, ဒီးစံးဝဲဒၣ်, နဲဒၣ်အံၤ, နလဲၤနုာ်ဆူပှၤလၢတဒိးဘၣ်တၢ်ကူးတရံးဘၣ်တဖၣ်အအိၣ်, ဒီးနအီၣ်ဃုာ်မးဒီးအီၤလဲၣ်. ဒီးစီၤပ့းတရူးစံးဘၣ်တဲဘၣ်အီၤ တမံၤစဲတမံၤဒီးစံးဝဲဒၣ်, ယဲဒၣ်အံၤ, ယအိၣ်လၢဝ့ၢ်ယၤဖိအပူၤ, ဒီးယဘါထုကဖၣ်တၢ်, ဒီးလၢတၢ်ထံၣ်တၢ်လၢညါခီအပူၤန့ၣ်, ယထံၣ်သပၢလီၤဂာ်ယၢ်ဖးဒိၣ်တဘ့ၣ် စဲၤလီၤအသးလၢမူခိၣ်, လၢအနၢၤလွံၢ်နၢၤ, ဒီးဟဲလီၤဆူယအိၣ်လီၤ. ဒီးယကွၢ်ဆိကမိၣ်အီၤလီၤတံၢ်လီၤဆဲးဒီး, ယထံၣ်တၢ်အိၣ်ဒီးအခီၣ်လွံၢ်ခီလၢဟီၣ်ခိၣ်ချၢ, ဒီးတၢ်မံလး, ဒီးတၢ်ဖိဃၢ်, ဒီးထိၣ်ဧိၤလံၣ်ဧိၤလၢမူကပိာ်လိၤန့ၣ်လီၤ. ဒီးယနၢ်ဟူတၢ်အကလုၢ်သီၣ်ဒီးစံးဘၣ်ယၤ, စီၤပ့းတရူးဧၢ, ဂဲၤဆၢထၢၣ်မၤသံတၢ်, ဒီးအီၣ်တၢ်တက့ၢ်. ဒီးယစံး, ကစၢ်ဧၢ, မ်အသုတမၤအသးဒ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်တစီတဆှံဘၣ်, ဒီးတၢ်တကဆှီဘၣ်န့ၣ် တဟဲနုာ်ဘၣ်လၢယကိာ်ပူၤနီတစုဘၣ်လီၤ. ဒီးတၢ်အကလုၢ်ကတိၤဆၢယၤလၢမူခိၣ်ပှဲၤထီၣ်ခံစုတစု, တၢ်လၢယွၤမၤကဆှီန့ၣ် သုတပာ်လၢတၢ်တစီတဆှံဘၣ်တဂ့ၤ. ဒီးတၢ်မၤအသးဒ်န့ၣ်သၢစုဒီး, တၢ်ခဲလၢာ်ဘၣ်တၢ်ထုးထီၣ်က့ၤအသးဆူမူခိၣ်လီၤ. ဒီးကွၢ်ကွၢ်, ပှၤသၢဂၤလၢတၢ်မၢလီၤအီၤလၢကဲၤစၤရံၤဆူယအိၣ် ဆၢထၢၣ်တကီၢ်ခါလၢဟံၣ် ဖဲယအိၣ်လၢအပူၤန့ၣ်အဃၢၤလီၤ. ဒီးသးန့ၣ်စံးဘၣ်ယၤ, နသးတဒ့ဒီဘၣ်ဒီး လဲၤဒီးအီၤတက့ၢ်. ဒီးဒီပုၢ်ဝဲၢ်ဃုဂၤအံၤ လဲၤနုာ်ဒီးယၤဆူပှၤန့ၣ်အဟံၣ်ပူၤလီၤ. ဒီးအဝဲဒၣ်န့ၣ် ဒုးနဲၣ်ပှၤလၢအထံၣ်ကလူးတဂၤ အိၣ်ဆၢထၢၣ်လၢအဟံၣ်ပူၤဒ်လဲၣ်ဒ်လဲၣ်, ဒီးစံးဘၣ်အီၤ, မၢပှၤလဲၤကိးန့ၢ်စီၤၡံမိၣ်, ကိးက့ၤမံၤသီလၢစီၤပ့းတရူး လၢယၤဖိအပူၤတက့ၢ်. အဝဲဒၣ်န့ၣ် ကစံးဘၣ်တဲဘၣ်နၤလၢတၢ်ကတိၤလၢအကအုၣ်က့ၤခီၣ်က့ၤနၤ, ဒီးနပှၤဟံၣ်ဖိခဲလၢာ်လီၤ. ဒီးယစံၣ်တဲၤတဲလီၤသီတၢ်အပၢမုၢ်ဒီး, သးစီဆှံလီၤဘၣ်လၢအလိၤ, ဒ်လၢပလိၣ်လၢသီအသိးန့ၣ်စ့ၢ်ကီးလီၤ. ဒီးယသ့ၣ်နီၣ်ထီၣ်ကစၢ်အတၢ်ကတိၤလၢအစံးဝဲဒၣ်, စီၤယိၤဟၣ်ဘျၢတၢ်လၢထံကျါလီၤ. မ့မ့ၢ်သုဝဲဒၣ်အံၤ, သုကဒိးဘျၢသုသးလၢသးစီဆှံလီၤ. မၤသးဒ်န့ၣ်ဒီး, ယွၤမ့ၢ်ဟ့ၣ်လီၤစ့ၢ်ကီးအတၢ်ဟ့ၣ်လၢအီၤ, ဒ်အဟ့ၣ်လၢပဝဲဒၣ်လၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး, ယမ့ၢ်မတၤယဲလၢယကတြီယွၤသ့တဂၤလဲၣ်. ဒီးတုၤအဝဲသ့ၣ်နၢ်ဟူတၢ်န့ၣ်ဒီး, အိၣ်ဘူးအီၤကလာ်, ဒီးစံးထီၣ်ပတြၢၤယွၤ, ဒီးစံးဝဲဒၣ်, မ့ၢ်မးယွၤဟ့ၣ်တၢ်ပီၢ်ယၢ်လီၤက့ၤအသးလၢပှၤကလုာ်တဖၣ် လၢတၢ်မူအဂီၢ်စ့ၢ်ကီးလီၤ. မၤသးဒ်န့ၣ်ဒီး, ပှၤလီၤပြံလီၤပြါလၢတၢ်မၤအၢမၤသီလၢအအိၣ်ထီၣ်လၢစီၤစတ့ဖၣ်အဃိန့ၣ်, ဟးဝဲပၢၢ်လၢဖံးနံက့ၤ, ဒီးကူပြူး, ဒီးအၤတံၤအီၣ်, ဒီးစံးဘၣ်တဲဘၣ်တၢ်အကလုာ်အကထါထဲပှၤယူဒၤဖိဧိၤလီၤ. မ့မ့ၢ်ပှၤတနီၤနီၤလၢအကျါ, မ့ၢ်ပှၤကူပြူးဖိ, ဒီးပှၤကုၤရ့န့ဖိလၢအလဲၤပၢၢ်လၢအၤတံၤအီၣ်, ဒီးစံၣ်တဲၤတဲလီၤကစၢ်ယ့ၣ်ၡူးအတၢ်သးခုအကစီၣ်ဒီး, စံးဘၣ်တဲဘၣ်ပှၤဟ့လ့ၣ်ဖိလီၤ. ဒီးယွၤအစုအိၣ်ဒီးအီၤ, ဒီးပှၤစူၢ်က့ၤနာ်က့ၤ, ဒီးဃၣ်ဃီၤအသးဆူယွၤအအိၣ်အါဂၤလီၤ. ဒီးတၢ်န့ၣ်တဖၣ်အကစီၣ်ဟူဘၣ်လၢတၢ်အိၣ်ဖှိၣ်လၢယရူၤၡလ့ၣ်အနၢ်ပူၤ, ဒီးအဝဲသ့ၣ်မၢစီၤဘၣ်နၤဘၣ်လဲၤဆူအၤတံၤအီၣ်လီၤ. အဝဲဒၣ်န့ၣ် လဲၤတုၤဝဲဒီး, ထံၣ်ဘၣ်ယွၤအဘျုးအဖှိၣ်, ဒီးအသူၣ်ခုအသးခု, ဒီးသဆၣ်ထီၣ်ပှၤခဲလၢာ်အခံ, ဒ်သိးအကသနံၣ်သန့ၤအသးလၢယွၤလၢအသူၣ်ကံၢ်အသးလဲလီၤ. အဂ့ၢ်ဒ်အံၤ, အဝဲဒၣ်န့ၣ်မ့ၢ်ပှၤအဂ့ၤ, ဒီးလၢပှဲၤဝဲဒီးသးစီဆှံ, ဒီးတၢ်စူၢ်တၢ်နာ်လီၤ. ဒီးတၢ်ပာ်ဖှိၣ်ပှၤဂီၢ်မုၢ်ဖးဒိၣ်လၢကစၢ်အပူၤလီၤ. ဒီးစီၤဘၣ်နၤဘၣ်လဲၤဆူတၢ်စူး, ဒ်သိးအကဃုန့ၢ်စီၤစီလူးလီၤ. ဒီးတုၤအထံၣ်န့ၢ်အီၤဒီး, ဟဲက့ၤဆှၢအီၤဆူအၤတံၤအီၣ်လီၤ. ဒီးတၢ်မၤအသးလၢပှၤတဖၣ်န့ၣ် အိၣ်ဖှိၣ်ရိဖှိၣ်လၢတၢ်အိၣ်ဖှိၣ်အသိးတနံၤညါ, ဒီးသိၣ်က့ၤသီက့ၤပှၤဂီၢ်မုၢ်အါဂၤလီၤ. ဒီးအပျဲၢ်အဘီၣ်ဘၣ်တၢ်ကိးဆိအီၤလၢပှၤခရံာ်ဖိလၢအၤတံၤအီၣ်အပူၤလီၤ. ဒီးလၢမုၢ်နံၤတဖၣ်န့ၣ်, ဝံတဖၣ်ဟဲလၢယရူၤၡလ့ၣ်ဆူအၤတံၤအီၣ်အပူၤလီၤ. ဒီးပှၤလၢအကျါန့ၣ် အမံၤစီၤအကၤဘူးတဂၤ ဂဲၤဆၢထၢၣ်, ဒီးဒုးနဲၣ်ဝဲလၢသးန့ၣ် လၢတၢ်သၣ်ဝံၤလီၤဒိဖးဒိၣ်ကအိၣ်ထီၣ်လၢကီၢ်ဒီဘ့ၣ်ညါလီၤ. ဒီးအဝဲန့ၣ် အိၣ်ထီၣ်ဝဲလၢစီၤကျီၤဒံကဲစၢ်အစိၤလီၤ. ဒီးအပျဲၢ်အဘီၣ်တဂၤဒီးတဂၤ, တသ့ဖဲအသ့န့ၣ်, ပာ်အသးလၢအကဟ့ၣ်ယုာ်တၢ်ဆူဒီပုၢ်ဝဲၢ်လၢအအိၣ်ဝဲဆိးဝဲလၢကီၢ်ယူဒၤတဖၣ်လီၤ. မၤဝဲဒ်န့ၣ်ဒီး, ဟ့ၣ်ယုာ်ဝဲဆူပှၤသူၣ်က့သးပှၢ်အအိၣ်န့ၣ်, လၢစီၤဘၣ်နၤဘၣ်ဒီးစီၤစီလူးအစုပူၤလီၤ. မၤတၢ် အဆၢဒိၣ် 12. ဒီးလၢအကတီၢ်ဖဲန့ၣ်ဃၣ်ဃၣ်, စီၤပၤဟ့ရိာ်ယူာ်ထီၣ်အစုဒ်သိးအကမၤအၢမၤသီပှၤတၢ်အိၣ်ဖှိၣ်ဖိတနီၤနီၤလီၤ. ဒီးမၤသံစီၤယၤကိာ် လၢအဒီပုၢ်ဝဲၢ်ဒီးစီၤယိၤဟၣ်လၢနးလီၤ. ဒီးမ့ၢ်အထံၣ်လၢတၢ်န့ၣ်ဘၣ်ပှၤယူဒၤဖိအသးဒီး, မၤထီၣ်ကဒီးဝဲ, ဒီးဟံးဃာ်စ့ၢ်ကီးစီၤပ့းတရူးလီၤ. ဒီးမ့ၢ်ဘူၣ်ကိၢ်တဘၣ်ဒီးကိၢ်မံၣ်အမုၢ်နံၤတဖၣ်, ဒီးဟံးဃာ်ဒၢနုာ်အီၤလၢဃိာ်ပူၤ, ဒီးဟ့ၣ်လီၤအီၤလၢပှၤသုးဖိ 16 ဂၤအစုပူၤ, ဒ်သိးအကပၢၤအီၤလီၤ. ဒီးဘူးလဲၤကပၤန့ၣ် မ့ၢ်ပူၤကွံာ်ဒီး, သးကဆှၢထီၣ်အီၤဆူပှၤဂီၢ်မုၢ်အမဲာ်ညါလီၤ. ဒီးစီၤပ့းတရူးဘၣ်တၢ်ပၢၤအီၤလၢဃိာ်ပူၤ, ဘၣ်ဆၣ်ဒီး တၢ်အိၣ်ဖှိၣ်ဘါထုကဖၣ်တၢ်လၢယွၤသပှၢ်ပှၢ်လၢအဂီၢ်လီၤ. ဒီးဖဲစီၤဟ့ရိာ်သးကဆှၢထီၣ်အီၤအကတီၢ်ဘူးထီၣ်ဒီး, လၢမုၢ်တနၤန့ၣ်, စီၤပ့းတရူးဘၣ်တၢ်ဆှၢဃာ်လၢထးသွဲခံဘိ, ဒီးမံသပ့ၤဝဲလၢပှၤသုးဖိခံဂၤအဘၢၣ်စၢၤ, ဒီးပှၤပၢၤတၢ်လၢဃိာ်တြဲၤအခီၣ်ထံးန့ၣ်ပၢၤတၢ်လီၤ. ဒီးကွၢ်ကွၢ်, ယွၤအကလူးတဂၤအိၣ်ထီၣ်, ဒီးတၢ်ကပီၤထီၣ်လၢဃိာ်ပူၤ, ဒီးအဝဲဒၣ်တီၢ်စီၤပ့းတရူးအကပၤ, ဒီးဒုးဂဲၤဆၢထၢၣ်အီၤဒီးစံးဝဲဒၣ်, ဂဲၤဆၢထၢၣ်ချ့ချ့တက့ၢ်. ဒီးထးသွဲလီၤဃ့ၢ်ကွံာ်လၢအစုလိၤလီၤ. ဒီးကလူးန့ၣ်စံးဘၣ်အီၤ, ကံၢ်တူာ်ထီၣ်နသး, ဒီးသိးထီၣ်နခီၣ်ဖံးတက့ၢ်. ဒီးမၤဝဲဒ်န့ၣ်လီၤ. ဒီးစံးဘၣ်အီၤ, ကၤထီၣ်နယၢ်, ဒီးပိာ်ယခံတက့ၢ်. ဒီးဟးထီၣ်ပိာ်အခံ, ဒီးကလူးမၤတၢ်န့ၣ်တသ့ၣ်ညါဘၣ်လၢအမၤနီၢ်နီၢ်ဘၣ်. ဒီးဆိကမိၣ်လၢအထံၣ်တၢ်လၢညါခီလီၤ. ဒီးတုၤအလဲၤပူၤကွံာ်ပှၤပၢတၢ်တတီၤဒီးခံတီၤ, ဒီးပၢၢ်လၢတြဲၤထးလၢအဆှၢထီၣ်ဆူဝ့ၢ်ပူၤဒီး, အဝဲန့ၣ်အိးထီၣ်အသးလၢအဂီၢ်ဒီး, ဟးထီၣ်ဝဲဒီးလဲၤကတၢၢ်ကျဲဖိတဘိ, ဒီးကလူးန့ၣ်လီၤဖးဒီးအီၤတကီၢ်ခါလီၤ. ဒီးစီၤပ့းတရူးသ့ၣ်ညါထီၣ်က့ၤအသးဒီးစံးဝဲဒၣ်, ဖဲကနံၣ်အံၤ, ယသ့ၣ်ညါနီၢ်နီၢ်လၢကစၢ်မၢလီၤအကလူးအံၤ, ဒီးမၤပူၤမၤဖျဲးယၤလၢစီၤဟ့ရိာ်အစုပူၤ, ဒီးလၢပှၤယူဒၤဖိအတၢ်ကွၢ်လၢ်ခဲလၢာ်အပူၤလီၤ. ဒီးတုၤအသ့ၣ်ညါထီၣ်က့ၤအသးဒီး, လဲၤဝဲပၢၢ်လၢစီၤယိၤဟၣ်ကိးက့ၤအမံၤသီလၢစီၤမၢ်ကူး အမိၢ်နီၢ်မၤရံအဟံၣ်န့ၣ်လီၤ. ဒီးပှၤအိၣ်ဖှိၣ်ရိဖှိၣ်ဘါထုကဖၣ်တၢ်ဖဲန့ၣ်အါဂၤလီၤ. ဒီးစီၤပ့းတရူးဒိတကျိာ်ပဲတြီအတြဲၤ, ဒီးပမုၣ်ကနီၤအမံၤနီၢ်ရိဒ့တဂၤ ဟဲကနၣ်တၢ်လီၤ. ဒီးသ့ၣ်ညါနီၢ်စီၤပ့းတရူးအကလုၢ်, ဒီးမ့ၢ်အသူၣ်ခုသးခုသတးဒီး, တအိးထီၣ်ဘၣ်တြဲၤဘၣ်. ဒီးဃ့ၢ်နုာ်, ဒီးစံးဘၣ်တဲဘၣ်ဝဲလၢစီၤပ့းတရူးအိၣ်ဆၢထၢၣ်လၢတြဲၤအဂီၤထံးလီၤ. ဒီးပှၤတဖၣ်စံးဘၣ်အီၤ, မ့ၢ်နပျံၤလီၤလဲၣ်. ဘၣ်ဆၣ်ဒီးအဝဲဒၣ်စံးဆူၣ်ဆူၣ်လၢအမ့ၢ်တၢ်ဒ်န့ၣ်လီၤ. ဒီးအဝဲသ့ၣ်စံးဝဲဒၣ်, မ့ၢ်အကလူးလီၤ. ဘၣ်ဆၣ်ဒီးစီၤပ့းတရူးအိၣ်ဒိတကျိာ်ဝဲဒီး, အဝဲသ့ၣ်အိးထီၣ်ဝဲဒီးထံၣ်အီၤဒီး, ပာ်အသးကမၢကမၣ်တကူၣ်သ့ၣ်လီၤ. ဒီးစီၤပ့းတရူးဝံၤဝၣ်အစုဒီးမၢအအိၣ်ဘှီၣ်ကလာ်ဝံၤဒီး, စံးဘၣ်တဲဘၣ်အီၤလၢကစၢ်ဟံးထီၣ်က့ၤအီၤလၢဃိာ်ပူၤဒ်လဲၣ်ဒ်လဲၣ်လီၤ. ဒီးစံးဝဲဒၣ်, လဲၤစံးဘၣ်တဲဘၣ်တၢ်န့ၣ်တဖၣ်လၢစီၤယၤကိာ်, ဒီးဒီပုၢ်ဝဲၢ်သ့ၣ်တက့ၢ်. ဒီးဟးထီၣ်ဝဲ, ဒီးလဲၤဝဲဆူအလီၢ်တပူၤဒၣ်လီၤ. ဒီးတုၤမုၢ်ဆ့ၣ်ထီၣ်ဒီး, စီၤပ့းတရူးအိၣ်ဖဲလဲၣ်ဖဲလဲၣ်အဂ့ၢ်အကျိၤန့ၣ်, ပှၤသုးဖိဘၣ်တၢ်တၢထီၣ်တၢလီၤတဆံးတစှၤဘၣ်. ဒီးတုၤစီၤဟ့ရိာ်ဃုအီၤ, ဒီးတထံၣ်န့ၢ်ဘၣ်ဝဲန့ၣ်ဒီး, သံကွၢ်သံဒိးပှၤပၢၤတၢ်ဖိ, ဒီးမၤလိာ်ဝဲလၢပှၤကမၤသံအီၤလီၤ. ဒီးလဲၤလီၤလၢကီၢ်ယူဒၤဆူကဲၤစၤရံၤ, ဒီးအိၣ်ဝဲဆိးဝဲလီၤ. ဒီးစီၤဟ့ရိာ်အသးဒိၣ်ထီၣ်လၢပှၤစိာ်ဖိ, ဒီးပှၤစံဒိၣ်ဖိအလိၤလီၤ. ဒီးအဝဲသ့ၣ်ဟဲဝဲလၢအသးတဖျၢၣ်ဃီဆူအအိၣ်, ဒီးဃ့ကညးပှၤကွၢ်စီၤပၤအလီၢ်မံ, စီၤဘျၤစတူး, ဒီးဃ့တၢ်ဃူတၢ်ဖိးလီၤ. အဂ့ၢ်ဒ်အံၤ, အထံအကီၢ်န့ၢ်ဘၣ်တၢ်အီၣ်တၢ်အီလၢစီၤပၤအထံအကီၢ်လီၤ. ဒီးမုၢ်နံၤလၢအသ့ၣ်ဖးဝဲန့ၣ်, စီၤဟ့ရိာ်ကူထီၣ်သိးထီၣ်စီၤပၤအကူအသိး, ဒီးဆ့ၣ်နီၤလၢလီၢ်ပစိာ်အဖီခိၣ်, ဒီးဟ့ၣ်လီၤအကလုၢ်လီၤ. ဒီးပှၤဂီၢ်မုၢ်ကိးပသူထီၣ်ဝဲ, မ့ၢ်ကစၢ်တဂၤအကလုၢ်သီၣ်လီၤ. တမ့ၢ်ဘၣ်ပှၤကညီအကလုၢ်သီၣ်ဘၣ်. ဒီးမ့ၢ်အတစံးထီၣ်ပတြၢၤဘၣ်ယွၤဘၣ်ဒီး, ကစၢ်အကလူးတဂၤတီၢ်အီၤတကီၢ်ခါ, ဒီးလၢၢ်ဆှးဧိၤအီၣ်ကွံာ်အီၤဒီး, အသးဟးထီၣ်ကွံာ်လီၤ. ဘၣ်ဆၣ်ဒီးယွၤအကလုၢ်အကထါအါထီၣ်ဂီၢ်ထီၣ်, ဒီးဒိၣ်ထီၣ်လဲၢ်ထီၣ်ဝဲလီၤ. ဒီးစီၤဘၤနၤဘၤ, ဒီးစီၤစီလူးမၤအတၢ်မၤဝံၤဒီး, ဟံးန့ၢ်စီၤယိၤဟၣ်, ကိးဝဲအမံၤသီလၢစီၤမၢ်ကူး, ဒီးဟဲက့ၤထီၣ်ဝဲလၢယရူၤၡလ့ၣ်လီၤ. မၤတၢ် အဆၢဒိၣ် 13 ဒီးဝံၤဒီးသရၣ်တနီၤနီၤ, ဒ်ပစံးတၢ်အသိး, စီၤဘၤနၤဘၤ, ဒီးစီၤၡူမ့အိၣ်လၢပှၤကိးဝဲလၢစီၤနံက့ၤ, ဒီးပှၤကုရ့န့ဖိစီၤလူကံၤ, ဒီးစီၤမနၤအ့ၣ်လၢအဒိၣ်ထီၣ်ဃုာ်ဒီးပဒိၣ်ဟ့ရိာ်, ဒီးစီၤစီလူးသ့ၣ်တဖၣ်အိၣ်ဝဲလၢတၢ်အိၣ်ဖှိၣ်အပူၤလၢအၤတံၤအီၤန့ၣ်လီၤ. ဒီးဖဲအမၤကစၢ်အတၢ်, ဒီးဒုၣ်တၢ်အီၣ်တၢ်အီဖၢမုၢ်ဒီး, သးစီဆှံန့ၣ်စံးဝဲဒၣ်, နီၤဖးန့ၢ်ယၤလၢစီၤဘၤနၤဘၤ, ဒီးစီၤစီလူးလၢတၢ်မၤလၢယကိးက့ၤအီၤအဂီၢ်တက့ၢ်. တုၤနုၤတစု ဒုၣ်တၢ်အီၣ်တၢ်အီ, ဒီးဘါထုကဖၣ်တၢ်, ဒီးပာ်အစုလၢအလိၤဒီးပျၢ်အီၤလီၤ. မၤသးဒ်န့ၣ်ဒီး, အဝဲသ့ၣ်ဒိးမၢအသးလၢသးစီဆှံန့ၣ်ဒီး, လဲၤလီၤဝဲဆူစ့လူကံၤလီၤ. ဒီးဟးဖးဖဲန့ၣ်ဒီး, ဒိးကဘီဆူကူပြူးလီၤ. ဒီးတုၤဝဲလၢစလၤမံအပူၤဒီး, စံၣ်တဲၤတဲလီၤယွၤအကလုၢ်အကထါလၢပှၤယူဒၤဖိအဘူၣ်ဘျီၣ်တဖၣ်အပူၤလီၤ. ဒီးအိၣ်ဝဲဒီးစီၤယိၤဟၣ်လၢပှၤမၤစၢၤအီၤလီၤ. ဒီးလဲၤခီဂာ်ကိးဒီကိးညါပၢၢ်လၢပၢ်ပူၤဒီး, ထံၣ်ပှၤမၢ်ကူးဖိ, ဝံအဘျၣ်, ပှၤယူဒၤဖိအမံၤစီၤဘၢ်ယ့ၣ်ၡူးတဂၤလီၤ. အဝဲန့ၣ်အိၣ်ဒီးကီးအပဒိၣ်, ပှၤအသူၣ်ဆးအသးဆးစီၤစ့းကံပီလူးလီၤ. အဝဲဒၣ်တၢ်မိၣ်နၢ်ဟူအသးလၢယွၤအကလုၢ်အကထါ, ဒီးကိးက့ၤစီၤဘၤနၤဘၤဒီးစီၤစီလူးလီၤ. မ့မ့ၢ်စီၤအ့လူမၤ, ပှၤမၢ်ကူးဖိတဂၤ, အဂ့ၢ်ဒ်အံၤ, အမံၤအခီပညီမ့ၢ်ဒ်န့ၣ်, ဃုမၤဃၣ်ကွံာ်ကီးအပဒိၣ်အသးလၢတၢ်စူၢ်တၢ်နာ်န့ၣ်လီၤ. ဒီးစီၤစီလူး, ဒ်ပစံးတၢ်အသိးစီၤပီလူးတဂၤ, လၢထီၣ်ပှဲၤထီၣ်ဒီးသးစီဆှံ, ဒီးကွၢ်ထံအီၤ, ဒီးစံးဝဲဒၣ်, ပှၤလၢပှဲၤဒီးတၢ်လီတၢ်ဝ့ၤ, ဒီးတၢ်အၢတၢ်သီခဲလၢာ်, မုၣ်ကီၤလံၢ်အဖိခွါ, တၢ်တီတၢ်လိၤခဲလၢာ်အဒုၣ်အဒါတဂၤဧၢ, နဘိးကဒါကွံာ်ယွၤအကျဲတီကျဲလိၤန့ၣ် နတအိၣ်ကတီၢ်ဘၣ်ဧါ. ဒီးကွၢ်ကွၢ်, ခဲကနံၣ်အံၤ ယွၤအစုအိၣ်လၢနလိၤ, ဒီးနကအိၣ်မဲာ်ဘျီၣ်, ဒီးနတထံၣ်ဘၣ်မုၢ်ဧိၤလါဧိၤတုၤအကတီၢ်ဘၣ်လီၤ. ဒီးတၢ်အၢၣ်, ဒီးတၢ်ခံးလီၤဘၣ်အီၤတကီၢ်ခါ, ဒီးဟးဝ့ၤဂီၤဃုပှၤဆှၢအီၤလၢအစုလီၤ. တနုာ်တဘျီ, ကိးအပဒိၣ်ထံၣ်တၢ်မၤအသးဒီး, ပာ်အသးကမၢကမၣ်လၢကစၢ်အတၢ်သိၣ်တၢ်သီအဃိ, ဒီးစူၢ်က့ၤနာ်က့ၤဝဲလီၤ. ဒီးစီၤပီလူးဒီးပှၤအိၣ်ဒီးအီၤတဖၣ် ဟးထီၣ်ဝဲလၢပၢ်ပူၣ်, ဒီးလဲၤဝဲဆူပ့ၤက့ၤလၢအဘၣ်ဃးဒီးပၢ်ဖုလံလီၤ. ဒီးစီၤယိၤဟၣ်ဟးဖးဒီးအီၤ, ဒီးက့ၤက့ၤဝဲဆူယရူၤၡလ့ၣ်လီၤ. ဒီးအဝဲသ့ၣ်ဟးထီၣ်လၢပ့ၤက့ၤ, ဒီးလဲၤဝဲဆူအၤတံၤအီၣ်လၢအဘၣ်ဃးဒီးကီၢ်ပံၤစံဒံ, ဒီးလၢမုၢ်အိၣ်ဘှံးအနံၤန့ၣ်, လဲၤနုာ်ဝဲဆူဘူၣ်ဘျီၣ်ပူၤဒီးဆ့ၣ်နီၤဝဲလီၤ. ဒီးပှၤဖးလံာ်တၢ်သိၣ်တၢ်သီဒီးဝံတဖၣ်အကလုၢ်အကထါဝံၤဒီး, ပှၤဘူၣ်ဘျီၣ်အခိၣ်တဖၣ်မၢပှၤလဲၤစံးဘၣ်အီၤ, ပှၤပုၢ်သ့ၣ်ဝဲၢ်သ့ၣ်ဧၢ, တၢ်ကတိၤသဆၣ်ထီၣ်ပှၤဂီၢ်မုၢ်အခံမ့ၢ်အိၣ်ဒီးသုဒီးကတိၤတၢ်တက့ၢ်. ဒီးစီၤပီလူးဂဲၤဆၢထၢၣ်, ဒီးဝံၢ်ဝၣ်အစု, ဒီးစံးဝဲဒၣ်, ပှၤအံၣ်စရ့လးဖိ, ဒီးပှၤပျံၤယွၤသ့ၣ်ဧၢ, ဒိကနၣ်တက့ၢ်. ပှၤတကလုာ်အံၤအကစၢ် ဃုထၢပပၢ်သ့ၣ်, ဒီးပာ်ထီၣ်ပာ်ထီပှၤဂီၢ်မုၢ်န့ၣ် ဖဲအအိၣ်တမှံၤလၢကီၢ်အဲၤကူပတူးအပူၤ, ဒီးစိာ်ထီၣ်ကွံာ်အီၤဖဲန့ၣ် လၢအစုယူာ်ထီၣ်အသးလီၤ. ဒီးလုၢ်အီၣ်လုၢ်အီအီၤလၢပှၢ်မုၢ်ကနၢအနံၣ် 40 ဃၣ်ဃၣ်လီၤ. ဒီးဟီထီၣ်ကွံာ်ပှၤနွံကလုာ်လၢကီၢ်ကနၤဧၣ်, ဒီးဟ့ၣ်လီၤအထံအကီၢ်လၢတၢ်န့ၢ်သါအဂီၢ်လီၤ. ဒီးလၢခံက့ၤ ဟ့ၣ်လီၤအပှၤစံၣ်ညီၣ်ကွီၢ်တဖၣ် တုၤလီၤလၢဝံစီၤၡမူၤအ့လးအနံၣ် 450 ဃၣ်ဃၣ်လီၤ. ဒီးလၢခံက့ၤန့ၣ် အဝဲသ့ၣ်ဃ့စီၤပၤ, ဒီးယွၤဟ့ၣ်အီၤလၢပှၤဘံၣ်ယၤမံၣ်အဒူၣ်ဖိ, စီၤကံၣ်အဖိခွါ, စီၤစီလူး ပှဲၤထီၣ်အနံၣ် 40 လီၤ. ဒီးပာ်ကွံာ်အီၤဒီးပာ်ထီၣ်စီၤဒၤဝံးလၢစီၤပၤ, ဒီးအုၣ်အသးလၢအဂီၢ်ဒီးစံးဝဲဒၣ်, ယထံၣ်န့ၢ်ပှၤလၢအဘၣ်ယသးတဂၤ, လၢအကမၤတၢ်ခဲလၢာ်ဖဲယသး, စီၤယံၤၡဲအဖိခွါ, စီၤဒၤဝံးလီၤ. လၢအဝဲဒၣ်အချံအသၣ် ဒ်အစံးပာ်ဝဲအသိး, ယွၤဒုးအိၣ်ထီၣ်ပှၤအုၣ်က့ၤခီၣ်က့ၤတၢ်, ယ့ၣ်ၡူးလၢအံၣ်စရ့လးအဂီၢ်လီၤ. လၢအဝဲဒၣ်န့ၣ် တချုးဟဲဒံးဘၣ်ဒီး, စီၤယိၤဟၣ်စံၣ်တဲၤတဲလီၤတၢ်ဘျၢဘၣ်ဃးဒီးတၢ်ပီၢ်ယၢ်လီၤက့ၤပသး လၢပှၤအံၣ်စရ့လးဖိခဲလၢာ်လီၤ. ဒီးဖဲစီၤယိၤဟၣ်မၤအတၢ်ကလၢာ်တ့ၢ်ဒီး စံးဝဲဒၣ်, သုဆိကမိၣ်လၢယမ့ၢ်မတၤတဂၤလဲၣ်. တမ့ၢ်ဘၣ်ယၤဘၣ်. ဘၣ်ဆၣ်ဒီးကွၢ်ကွၢ်, ပှၤဟဲလၢယလီၢ်ခံတဂၤ, လၢအခီၣ်အခီၣ်ဖံးန့ၣ် ယဃ့ၢ်လီၤယတကြၢးဘၣ်ယဲဘၣ်. ပှၤပုၢ်သ့ၣ်ဝဲၢ်သ့ၣ်, စီၤအၤဘြၤဟၣ်အဖိခွါတဖၣ်, ဒီးပှၤပျံၤယွၤလၢသုကျါသ့ၣ်ဧၢ, တၢ်အုၣ်က့ၤခီၣ်က့ၤအကလုၢ်ကထါအံၤ တၢ်ဟ့ၣ်ယုၢ်သုလီၤ. အဂ့ၢ်ဒ်အံၤ, ပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤ, အပဒိၣ်ပပှၢ်တသ့ၣ်ညါဘၣ်အီၤဒီး, ဝံတဖၣ်အကလုၢ်အကထါ လၢပှၤဖးကိးမုၢ်အိၣ်ဘှံးအနံၤဒဲးန့ၣ်သတးဒီး, မၤလၢထီၣ်ပှဲၤထီၣ်ဝဲဒီး စံၣ်ညီၣ်ဃာ်အီၤလီၤ. ဒီးဂ့ၤဘၣ်သံအတၢ်ကမၣ်တထံၣ်န့ၢ်ဘၣ်နာ်သက့ဒီး, ဃ့ကညးစီၤပံလး ဒ်သိးအကမၤသံအီၤလီၤ. ဒီးတုၤအဝဲသ့ၣ်မၤလၢထီၣ်ပှဲၤထီၣ်ကယဲၢ်တၢ်ကွဲးအသးလၢအဂ့ၢ်အကျိၤ, စိာ်လီၤကွံာ်အီၤလၢထူၣ်အလိၤ, ဒီးပာ်နုာ်အီၤလၢတၢ်သွၣ်ခိၣ်အပူၤလီၤ. ဘၣ်ဆၣ်ဒီးယွၤဒုးဂဲၤဆၢထၢၣ်က့ၤအီၤလၢတၢ်သံလီၤ. ဒီးအိၣ်ဖျါထီၣ်လၢပှၤဟဲပိာ်အခံ လၢကၤလံၤလါ ဆူယရူၤၡလ့ၣ်သ့ၣ်တဖၣ်အမဲာ်ညါ အါနံၤအါသီလီၤ. အဝဲသ့ၣ်မ့ၢ်ပှၤအုၣ်အသးလၢပှၤဂီၢ်မုၢ်အမဲာ်ညါခဲကနံၣ်အံၤလီၤ. ဒီးပဝဲဒၣ်အံၤ ပစံၣ်တဲၤတဲလီၤသုလၢတၢ်သးခုအကစီၣ် လၢတၢ်စံးပာ်အီၤလၢပပၢ်သ့ၣ်တဖၣ်လီၤ. ယွၤဒုးဂဲၤဆၢထၢၣ်က့ၤယ့ၣ်ၡူးသတးဒီး, မၤလၢထီၣ်ပှဲၤထီၣ်တၢ်အံၤ လၢအဝဲသ့ၣ်အဖိပဝဲဒၣ်အဂီၢ်, ဒ်တၢ်ကွဲးအသးလၢလံာ်စံးထီၣ်ပတြၢၤခံတီၤတတီၤအသိး, နဲဒၣ်အံၤ နမ့ၢ်ယဖိခွါလီၤ. ယမၤလိာ်ထီၣ်လံနၤလၢမုၢ်မဆါတနံၤအံၤလံ. လၢန့ၣ်အမဲာ်ညါ ဒုးဂဲၤဆၢထၢၣ်က့ၤအီၤလၢတၢ်သံ, ဒ်သိးအသုတက့ၤလၢၤဆူတၢ်အုၣ်တၢ်ကျၢ်တဂ့ၤ. ဒီးစံးဝဲဒ်အံၤ, ယကဟ့ၣ်သုလၢတၢ်စံးပာ်အစီအဆှံ, ဒီးအဂၢၢ်အကျၢၤဘၣ်ဃးဒီးစီၤဒၤဝံးလီၤ. မ်ဒ်န့ၣ်ဒီး, လၢတပူၤဒၣ်တၢ်စံးဝဲဒၣ်, နတဒုးထံၣ်ဘၣ်နပှၤစီဆှံလၢတၢ်အုၣ်သံဘၣ်. အဂ့ၢ်ဒ်အံၤ, စီၤဒၤဝံးမၤပှၤတစိၤဒီးအီၤအတၢ် ဒ်ယွၤအသးအသိးန့ၣ်ဝံၤဒီးမံဝဲ, ဒီးပှၤပာ်ဖှိၣ်အီၤဒီးအပၢ်တဖၣ်ဒီးထံၣ်တၢ်အုၣ်သံလီၤ. မ့မ့ၢ်ပှၤလၢယွၤဒုးဂဲၤဆၢထၢၣ်က့ၤအီၤတဂၤအံၤ တထံၣ်ဘၣ်တၢ်အုၣ်သံဘၣ်. မၤသးဒ်န့ၣ်ဒီး ပှၤပုၢ်သ့ၣ်ဝဲၢ်သ့ၣ်ဧၢ, သ့ၣ်ညါသုဝဲလၢတၢ်စံၣ်တဲၤတဲလီၤသုလၢတၢ်ပူၤဖျဲးတၢ်ဒဲးဘးလၢအဝဲဒၣ်အဃိတက့ၢ်. ဒီးပှၤခဲလၢာ်လၢအစူၢ်က့ၤနာ်က့ၤဝဲန့ၣ် ပူၤဖျဲးဒီးကယဲၢ်တၢ်လၢစီၤမိၤၡ့အတၢ်သိၣ်တၢ်သီ မၤပူၤမၤဖျဲးအီၤတသ့ဘၣ်န့ၣ် လၢအဝဲဒၣ်အဃိလီၤ. မၤသးဒ်န့ၣ်ဒီး, ဒ်သိးတၢ်လၢဝံကတိၤတၢ်န့ၣ် သုတဘၣ်လၢသုလိၤတဂ့ၤဒီး ပလီၢ်သုသးတက့ၢ်. ပှၤလၢအမၤတရီတပါတၢ်သ့ၣ်ဧၢ, ကွၢ်, ဒီးကမၢကမၣ်, ဒီးဟါမၢ်တက့ၢ်. အဂ့ၢ်ဒ်အံၤ, ယမၤတၢ်မၤလၢသုနံၤသုသီ, တၢ်မၤလၢပှၤမ့ၢ်စံးဘၣ်သု ဘၣ်ဆၣ်ဒီးသုတနာ်ဘၣ်လ့ၤတက့ၢ်ဘၣ်န့ၣ်လီၤ. ဒီးပှၤဟးထီၣ်ဝဲအဖၢမုၢ်ဒီး, ဒ်သိးအဝဲဒၣ်ကစံၣ်တဲၤတဲလီၤတၢ်အကလုၢ်အကထါအံၤ လၢမုၢ်အိၣ်ဘှံးအနံၤခဲကိာ်တဘျီဒီး, ဃ့ကညးအီၤလီၤ. ဒီးတၢ်ပျၢ်ပှၤအိၣ်ဖှိၣ်ရိဖှိၣ်ဒီး, ပှၤယူဒၤဖိ, ဒီးပှၤယူးယီၣ်ယွၤလၢအနုာ်လၢပှၤယူဒၤဖိအလုၢ်အလၢ်အါဂၤ, ပိာ်ထီၣ်စီၤပီလူးဒီးစီၤဘၤနၤဘၤအခံလီၤ. ဒီးအဝဲသ့ၣ်ကတိၤတၢ်ဒီးအီၤ, ဒီးသဆၣ်ထီၣ်အခံ, ဒ်သိးအကအိၣ်ဝဲဆိးဝဲလၢယွၤအဘျုးအဖှိၣ်အပူၤလီၤ. ဒီးမုၢ်အိၣ်ဘှံးအနံၤလၢခံတစုဘၣ်ဒီး, ဒ်သိးအကနၢ်ဟူဘၣ်ယွၤအကလုၢ်ဒီး, ပှၤအိၣ်ဖှိၣ်ရိဖှိၣ်ဘူးထီၣ်အကလၢာ်တ့ၢ်ဒီဝ့ၢ်ညါလီၤ. ဘၣ်ဆၣ်ဒီး, တုၤပှၤယူဒၤဖိထံၣ်ပှၤဂီၢ်မုၢ်တဖၣ်န့ၣ်ဒီး, အသးထီၣ်ဆူၣ်ပှဲၤဆၢကလး, ဒီးဂ့ၢ်လိာ်ဘှီလိာ်တၢ်ကတိၤလၢစီၤပီလူးစံၣ်တဲၤတဲလီၤန့ၣ်, ဒီးတဲလိာ်ဃိလိာ်ဝဲဒီးဒုၣ်ဒွဲၣ်တၢ်လီၤ. ဒီးစီၤပီလူးဒီးစီၤဘၤနၤဘၤပာ်အသးခူတလ့ၢ်ဒီးစံးဝဲဒၣ်, ပစံၣ်တဲၤတဲလီၤဆိသုလၢယွၤအကလုၢ်အကထါအလီၢ်အိၣ်လီၤ. ဘၣ်ဆၣ်ဒီးမ့ၢ်သုပာ်ကွံာ်အီၤ, ဒီးသုစံၣ်ညီၣ်လီၤသုသးလၢသုတကြၢးဒိးန့ၢ်ဘၣ်တၢ်မူအထူအယိာ်ဘၣ်သတးဒီး, ကွၢ်ကွၢ်, ပဃၣ်ဃီၤပသးဆူပှၤကလုာ်တဖၣ်အအိၣ်လီၤ. အဂ့ၢ်ဒ်အံၤ, ယွၤမၤလိာ်ပှၤဒ်အံၤ, ယပာ်နၤလၢပှၤကလုာ်တဖၣ်အတၢ်ကပီၤအဂီၢ်, ဒ်သိးနကကဲထီၣ်တၢ်အုၣ်က့ၤခီၣ်က့ၤတၢ် ပၢၢ်လၢဟီၣ်ခိၣ်အကတၢၢ်လီၤ. ဒီးတၢ်န့ၣ်တဖၣ်ပှၤကလုာ်တဖၣ်နၢ်ဟူဒီး, အသးခုထီၣ်, ဒီးစံးထီၣ်ပတြၢၤယွၤအကလုၢ်အကထါလီၤ. ဒီးဖဲဒၣ်ပှၤလၢတၢ်ပာ်အီၤလၢအကန့ၢ်ဘၣ်တၢ်မူလီၤထူလီၤယိာ်တဖၣ်န့ၣ်, စူၢ်က့ၤနာ်က့ၤဝဲလီၤ. ဒီးကစၢ်အကလုၢ်အကထါဟူထီဒါလီၤဒီကီၢ်ညါန့ၣ်လီၤ. ဘၣ်ဆၣ်ဒီး, ပှၤယူဒၤဖိသဆၣ်ထီၣ်ပှၤယူးယီၣ်ယွၤ, အိၣ်ဒီးအလၤကပီၤ, ပိာ်မုၣ်တဖၣ်ဒီးဝ့ၢ်ပဒိၣ်ပပှၢ်တဖၣ်အခံ, ဒီးမၤအၢမၤသီစီၤပီလူးဒီးစီၤဘၤနၤဘၤ, ဒီးဟီထီၣ်ကွံာ်အီၤလၢအကီၢ်ပူၤလီၤ. ဘၣ်ဆၣ်ဒီးအဝဲသ့ၣ်တြူၤလီၤကွံာ်ဟီၣ်ခိၣ်အကမူၣ်လၢအခီၣ်လၢ်ထီဒါအီၤ, ဒီးလဲၤဝဲဆူအံၤကနံၤလီၤ. ဒီးအပျဲၢ်အဘီၣ်လၢထီၣ်ပှဲၤထီၣ်ဒီးတၢ်သးခု, ဒီးသးစီဆှံန့ၣ်လီၤ. မၤတၢ် အဆၢဒိၣ် 14. ဒီးတၢ်မၤအသးလၢအံၤကနံၤအပူၤ, အဝဲသ့ၣ်လဲၤနုာ်ဃုာ်ဆူပှၤယူဒၤဖိအဘူၣ်ဘျီၣ်ပူၤ, ဒီးစံၣ်တဲၤတဲလီၤတၢ်ဒ်အံၤဒ်နုၤတုၤပှၤယူဒၤဖိ, ဒီးပှၤဟ့လ့ၣ်ဖိဂီၢ်မုၢ်ဖးဒိၣ်စူၢ်က့ၤနာ်က့ၤဝဲလီၤ. မ့မ့ၢ်ပှၤယူဒၤဖိလၢအတစူၢ်တနာ်ဘၣ်တဖၣ်န့ၣ်, သဆၣ်ထီၣ်ပှၤကလုာ်တဖၣ်အခံ, ဒီးဒုးအၢထီၣ်အဝဲသ့ၣ်အသး ထီဒါဒီပှဲၤလီၤ. မၤသးဒ်န့ၣ်ဒီး အိၣ်ဖဲန့ၣ်ယံာ်ယံာ်ဒီး, စံၣ်တဲၤတဲလီၤတၢ်လၢအသးခူတလ့ၢ်လၢကစၢ်အပူၤ, ဒီးကစၢ်န့ၣ်ဟ့ၣ်လီၤတၢ်အပနီၣ်လီၤလး, ဒီးတၢ်လီၤလိၢ်လီၤလးမၤအသးလၢအဝဲသ့ၣ်အစုပူၤသတးဒီး, အုၣ်အသးလၢအဘျုးအဖှိၣ်အကလုၢ်အကထါအဂီၢ်လီၤ. ဘၣ်ဆၣ်ဒီး, ပှၤဂီၢ်မုၢ်လၢဝ့ၢ်ပူၤလီၤမုၢ်လီၤဖးလိာ်အသး, ဒီးတနီၤနီၤအိၣ်ဝဲလၢပှၤယူဒၤဖိအပူၤ, ဒီးတနီၤနီၤအိၣ်ဝဲလၢပှၤတၢ်မၢဖိတဖၣ်အပူၤလီၤ. ဒီးတုၤပှၤကလုာ်အဂၤတဖၣ်, ဒီးပှၤယူဒၤဖိအိၣ်ဒီးအပဒိၣ်ပပှၢ်, တပျုာ်တပျီၤဝဲ, ဒ်သိးအကမၤအၢမၤသီအီၤဒီးကကွံာ်အီၤလၢလၢၢ်, ဒီးသ့ၣ်ညါဝဲ, ဒီးဃ့ၢ်ဆူလူၤကီၢ်နံၤအခုအဝ့ၢ်လူၤစတြၤ, ဒီးဒ့ၤဘ့ၤ, ဒီးကီၢ်အိၣ်ဝးတရံးဝဲန့ၣ်လီၤ. ဒီးစံၣ်တဲၤတဲလီၤတၢ်သးခုအကစီၣ်ဖဲန့ၣ်လီၤ. ဒီးလၢလူၤစတြၤန့ၣ်, ပိာ်ခွါလၢအခီၣ်တဆူၣ်ဘၣ်, ဒီးအခီၣ်ဟးဂီၤတ့ၢ်လၢအမိၢ်အဟၢဖၢပူၤလံၤလံၤ, ဒီးတဟးဘၣ်နီတစုဘၣ်တဂၤန့ၣ်, ဆ့ၣ်နီၤဝဲလီၤ. အဝဲဒၣ်ကနၣ်စီၤပီလူးကတိၤတၢ်ဒီး, အဝဲဒၣ်ကွၢ်ထံအီၤ, ဒီးထံၣ်ဝဲလၢအအိၣ်ဒီးတၢ်နာ်တုၤအဘျါက့ၤသ့သတးဒီး, ကိးထီၣ်ဝဲလၢအကလုၢ်ဖးဒိၣ်, ဂဲၤဆၢထၢၣ်ထူၣ်ကလာ်လၢနခီၣ်တက့ၢ်. ဒီးအဝဲဒၣ်စံၣ်ထီၣ်ဒီးဟးဝဲလီၤ. ဒီးစီၤပီလူးမၤတၢ်န့ၣ် ပှၤဂီၢ်မုၢ်ထံၣ်ဝဲဒီး, ထုးထီၣ်အကလုၢ်, ဒီးကတိၤတၢ်လၢပှၤလုၢ်ကီၢ်နံၤအကျိာ်ဒီးစံးဝဲဒၣ်, ကစၢ်သ့ၣ်ပာ်လီၤဂာ်အသးလၢပှၤကညီဒီး ဟဲလီၤဆူပအိၣ်လီၤ. ဒီးကိးက့ၤစီၤဘၣ်နၤဘၣ်လၢစု, ဒီးစီၤပီလူးလၢဟ့ၣ်မ့ၣ်လီၤ. အဂ့ၢ်ဒ်အံၤ, ကတိၤတၢ်အါတက့ၢ်လီၤ. ဒီးစုအိၣ်လၢဝ့ၢ်အမဲာ်ညါအပှၤလုၢ်တၢ်အဒိၣ်တဂၤ, ဟဲစိာ်ဂီၤဖံးဒီးဖီ ဆူပဲတြီအခီၣ်ထံး, ဒီးသးကလုၢ်တၢ်ဒီးပှၤဂီၢ်မုၢ်လီၤ. ဒီးပှၤတၢ်မၢဖိစီၤဘၣ်နၤဘၣ် ဒီးစီၤပီလူးနၢ်ဟူဒီး, ဖှီအကူအသိး, ဒီးဃ့ၢ်သဖိဆူပှၤဂီၢ်မုၢ်အအိၣ်ဒီးကိးပသူထီၣ်, ဒီးစံးဝဲဒၣ်, ပှၤကညီသ့ၣ်ဧၢ, တၢ်အံၤတဖၣ်သုမၤဘၣ်မနုၤလဲၣ်. ပဝဲဒၣ်အံၤ ပမ့ၢ်ပှၤကညီစ့ၢ်ကီးအိၣ်ဒီးအသူၣ်အသးဒ်သုဝဲသ့ၣ်အသိးလီၤ. ဒီးပစံၣ်တဲၤတဲလီၤသုလၢတၢ်သးခုအကစီၣ်, ဒ်သိးသုကကွံာ်တ့ၢ်ကွံာ်တၢ်ကလီကလီအံၤ, ဒီးဃၣ်ဃီၤသုသးဆူကစၢ်လၢအမူ, လၢအတ့လီၤမူခိၣ်, ဒီးဟီၣ်ခိၣ်, ဒီးပီၣ်လဲၣ်, ဒီးကယဲၢ်တၢ်အိၣ်လၢအပူၤတဂၤအအိၣ်လီၤ. အဝဲဒၣ်လၢအစိဃၣ်ပူၤကွံာ်န့ၣ်, ပျဲလဲၤပှၤကိးအကလုာ်ဒဲးလၢအကျဲဒၣ်ဝဲလီၤ. ဘၣ်ဆၣ်ဒီးမ့ၢ်အမၤဂ့ၤတၢ်, ဒီးမၢတၢ်ဟဲဆူၣ်လီၤလၢမူခိၣ်, ဒီးဟ့ၣ်လီၤသုလၢတၢ်သူတၢ်သၣ်အကတီၢ်, ဒီးမၤပှဲၤသုသးလၢတၢ်အီၣ်တၢ်အီ, ဒီးတၢ်သူၣ်မုာ်သးမုာ်သတးဒီး, တၢ်အုၣ်အသးတအိၣ်ဘၣ်န့ၣ်, တပာ်လီၤတဲာ်အကစၢ်ဒၣ်ဝဲဘၣ်. တၢ်န့ၣ်တဖၣ်စံးဘၣ်တဲဘၣ်နာ်သက့ဒီး, ဒ်သိးပှၤဂီၢ်မုၢ်သုတလုၢ်တၢ်လၢအီၤတဂ့ၤဒီး, တြီဝဲကီမးလီၤ. ဒီးပှၤယူဒၤဖိဟဲလၢအၤတံၤအီၣ်ဒီးအံၤကနံၤ, ဒီးသဆၣ်ထီၣ်ပှၤဂီၢ်မုၢ်အခံသတးဒီး, ပှၤကွံာ်စီၤပီလူးလၢလၢၢ်, ဒီးဆိကမိၣ်ဝဲလၢအသံလံ, ဒီးမိၢ်တြူာ်ထီၣ်ကွံာ်အီၤဆူဝ့ၢ်အချၢန့ၣ်လီၤ. ဘၣ်ဆၣ်ဒီးအပျဲၢ်အဘီၣ်အိၣ်ဝးတရံးအီၤအဖၢမုၢ်ဒီး, ဂဲၤဆၢထၢၣ်ဝဲ, ဒီးက့ၤနုာ်က့ၤဆူဝ့ၢ်ပူၤလီၤ. ဒီးမုၢ်ဆ့ၣ်ထီၣ်တနံၤန့ၣ်, ဟးထီၣ်ဒီးစီၤဘၣ်နၤဘၣ်ဆူဒ့ၣ်ဘ့ၣ်လီၤ. ဒီးစံၣ်တဲၤတဲလီၤတၢ်သးခုအကစီၣ်လၢဝ့ၢ်ပူၤန့ၣ်, ဒီးဒုးကဲထီၣ်ပှၤအါဂၤလၢအပျဲၢ်အဘီၣ်ဝံၤဒီး, က့ၤထီၣ်ဝဲဆူလူစတြၤ, ဒီးအံၤကနံၤ, ဒီးအၤတံၤအီၣ်လီၤ. ဒီးမၤဂၢၢ်ထီၣ်ကျၢၤထီၣ်အပျဲၢ်အဘီၣ်အသးဒီး, သဆၣ်ထီၣ်အခံဒ်သိးအကအိၣ်ဝဲဆိးဝဲလၢတၢ်နာ်အပူၤ, ဒီးလၢပဘၣ်ဖှီၣ်ဘၣ်နးအါမံၤဒီး, ပလဲၤနုာ်ဆူယွၤအဘီအမုၢ်အပူၤန့ၣ်လီၤ. ဒီးပာ်ထီၣ်ပှၤသူၣ်က့သးပှၢ်တဖၣ်လၢအဂီၢ် လၢတၢ်အိၣ်ဖှိၣ်တပူၤလၢ်လၢ်ဝံၤဒီး, ဘါထုကဖၣ်တၢ်, ဒီးဒုၣ်တၢ်အီၣ်တၢ်အီ, ဒီးအးလီၤအီၤလၢကစၢ်လၢအဝဲသ့ၣ်နာ်အီၤအစုပူၤလီၤ. ဒီးလဲၤခီဂာ်ကွံာ်ပံၤစံၤဒံ, ဒီးလဲၤဆူပၣ်ဖူၤလံလီၤ. ဒီးစံၣ်တဲၤတဲလီၤတၢ်အကလုၢ်အကထါလၢပ့ၤက့ၤဝံၤဒီး, လဲၤလီၤဝဲဆူအးတၤလံၤလီၤ. ဒီးဒိးထီၣ်ကဘီဖဲန့ၣ်, ဒီးက့ၤက့ၤဝဲဆူအၤတံၤအီၣ်ဖဲပှၤဟ့ၣ်တ့ၢ်အီၤဆူယွၤအဘျုးအဖှိၣ်, ဒ်သိးကမၤတၢ်လၢအမၤလၢထီၣ်ပှဲၤထီၣ်န့ၣ်လီၤ. ဒီးတုၤအတုၤဝဲဒီး, ဒုးအိၣ်ဖှိၣ်ရိဖှိၣ်တၢ်အိၣ်ဖှိၣ်, ဒီးစံၣ်တဲၤတဲလီၤတၢ်ဖဲဒၣ်ယွၤမၤလၢအစုပူၤတဖၣ်, ဒီးလၢအအိးထီၣ်တၢ်စူၢ်တၢ်နာ်အတြဲၤလၢပှၤကလုာ်တဖၣ်အဂီၢ်န့ၣ်လီၤ. ဒီးအိၣ်ဝဲဒီးအပျဲၢ်အဘီၣ်ဖဲန့ၣ်ယံာ်ယံာ်လီၤ. မၤတၢ် အဆၢဒိၣ် 15. ဒီးပှၤဟဲလီၤတနီၤနီၤလၢကီၢ်ယူဒၤ, ဒီးသိၣ်က့ၤသီက့ၤဒီပုၢ်ဝဲၢ်လၢ, သုမ့ၢ်တဒိးဘၣ်တၢ်ကူၣ်တရံး ဒ်စီၤမိၤၡ့အလုၢ်အလၢ်အသိးဘၣ်ဒီး, သုတုၤလၢတၢ်အုၣ်က့ၤခီၣ်က့ၤတသ့ဘၣ်လီၤ. မၤသးဒ်န့ၣ်ဒီး, တၢ်မၤအသးလၢစီၤပီလူး ဒီးစီၤဘၣ်နၤဘၣ်ဂုာ်တြီတၢ်, ဒီးတဲလိာ်ဃိလိာ်တၢ်ဒီးအီၤတဆံးတစှၤဘၣ်. ဒီးပှၤစံၣ်ညီၣ်ဝဲလၢစီၤပီလူး ဒီးစီၤဘၣ်နၤဘၣ်, ဒီးပှၤအဂၤလၢအကျါတနီၤနီၤ ဘၣ်လဲၤထီၣ်ဆူပှၤတၢ်မၢဖိတဖၣ်, ဒီးပှၤသူၣ်က့သးပှၢ်တဖၣ်အိၣ်လၢယရူၤၡလ့ၣ်အပူၤ, လၢတၢ်သံကွၢ်အံၤအဂ့ၢ်အကျိၤလီၤ. မၤသးဒ်န့ၣ်ဒီး အဝဲသ့ၣ်ဘၣ်တၢ်မၢအီၤလၢတၢ်အိၣ်ဖှိၣ်ဒီးလဲၤခီဂာ်ဖံးနံက့ၤ, ဒီးၡၤမရံ, ဒီးစံၣ်တဲၤတဲလီၤဝဲလၢပှၤကလုာ်တဖၣ်ဃၣ်လိာ်က့ၤအသးအဂ့ၢ်ဒီး, ဒုးသူၣ်ခုသးခုဒီပုၢ်ဝဲၢ်ခဲလၢာ်ဒိၣ်မးလီၤ. ဒီးတုၤအတုၤလၢယရူၤၡလ့ၣ်ဒီး, တၢ်အိၣ်ဖှိၣ်, ဒီးပှၤတၢ်မၢဖိ, ဒီးပှၤသူၣ်က့သးပှၢ်တဖၣ်န့ၣ် တူၢ်လိာ်အီၤ, ဒီးအဝဲသ့ၣ်စံးဘၣ်တဲဘၣ်တၢ်ဖဲဒၣ်တၢ်လၢယွၤမၤတၢ်လၢအစုပူၤန့ၣ်လီၤ. ဒီးပှၤစုတလီၤဃုာ်ပှၤဖၤရံၤၡဲ လၢအစူၢ်က့ၤနာ်က့ၤတၢ်အကျါတနီၤနီၤ ဂဲၤဆၢထၢၣ်ဒီးစံးဝဲဒၣ်, ပဘၣ်ကူၣ်တရံးအီၤဒီး မၤလိာ်အီၤဒ်သိးအကတိၢ်န့ၢ်စီၤမိၤၡ့အတၢ်သိၣ်တၢ်သီလီၤ. ဒီးပှၤတၢ်မၢဖိဒီးပှၤသူၣ်က့သးပှၢ်တဖၣ်န့ၣ် အိၣ်ဖှိၣ်ရိဖှိၣ်ဒ်သိးအကကွၢ်ဆိကမိၣ်တၢ်န့ၣ်တမံၤအဂ့ၢ်အကျိၤလီၤ. ဒီးပှၤတဲလိာ်ဃိလိာ်အသးလၢအအါဝံၤဒီး, စီၤပ့းတရူးဂဲၤဆၢထၢၣ်ဒီးစံးဝဲဒၣ်, ပှၤပုၢ်သ့ၣ်ဝဲၢ်သ့ၣ်ဧၢ, သုသ့ၣ်ညါသုဝဲလၢယွၤဃုထၢတၢ်လၢပကျါ လၢထံးလၢသီ, လၢပှၤကလုာ်တဖၣ်ကနၢ်ဟူတၢ်သးခုကစီၣ်အကလုၢ်ကထါလၢယထးခိၣ်, ဒီးစူၢ်က့ၤနာ်က့ၤတၢ်လီၤ. ဒီးယွၤလၢအသ့ၣ်ညါပှၤသူၣ်ပှၤသး ဟ့ၣ်လီၤအီၤလၢသးစီဆှံ, ဒ်အဟ့ၣ်လီၤလၢပဝဲဒၣ်အသိးသတးဒီး, အုၣ်အသးလၢအဂီၢ်လီၤ. ဒီးသ့စီကွံာ်အသူၣ်အသးလၢတၢ်နာ်, ဒီးတပာ်လီၤဆီဝဲဒီးပှၤဘၣ်. မၤသးဒ်န့ၣ်ဒီး, ခဲကနံၣ်အံၤ, ဘၣ်မနုၤလၢသုလ့ပစီယွၤလၢသုပာ်ထီၣ်နီၣ်ယိဘိလၢအပျဲၢ်အဘီၣ်အခိၣ်ကျးခံလၢပပၢ်သ့ၣ်မ့ၢ်ဂ့ၤ, ပဝဲဒၣ်အံၤမ့ၢ်ဂ့ၤယိာ်တသ့ဘၣ်လဲၣ်. ဘၣ်ဆၣ်ဒီးပနာ်လၢပကတုၤလၢတၢ်အုၣ်က့ၤခီၣ်က့ၤ လၢကစၢ်ယ့ၣ်ၡူးအဘျုးအဖှိၣ်အဃိ, ဒ်အဝဲသ့ၣ်အသိးစ့ၢ်ကီးလီၤ. ဒီးပှၤဂီၢ်မုၢ်ခဲလၢာ်အိၣ်ဘှီၣ်ကလာ်, ဒီးကနၣ်စီၤဘၤနၤဘးဒီးစီၤပီလူးစံၣ်တဲၤတဲလီၤတၢ်ပနီၣ်လီၤလး, ဒီးတၢ်လီၤလိၢ်လီၤလးလၢယွၤမၤဝဲလၢအစုပူၤ လၢပှၤကလုာ်တဖၣ်အကျါလီၤ. ဒီးအဝဲသ့ၣ်အိၣ်ဘှီၣ်ဝဲဝံၤဒီး, စီၤယၤကိာ်ကတိၤဆၢတၢ်ဒီးစံးဝဲဒၣ်, ပှၤပုၢ်သ့ၣ်ဝဲၢ်သ့ၣ်ဧၢ, ကနၣ်ယကလုၢ်တက့ၢ်. စီၤၡံမိၣ်စံးဃဲၤတၢ်လၢ ယွၤလၢသီန့ၣ် အိၣ်သကိးပှၤကလုာ်တဖၣ်, ဒ်သိးအကဟံးန့ၢ်ပှၤတကလုာ်လၢအမံၤအဂီၢ်လီၤ. ဒီးတၢ်န့ၣ်တဖၣ် လီၤပလိာ်လၢဝံအတၢ်ကတိၤ ဒ်အကွဲးဝဲအသိး, ဒ်သိးပှၤကညီလၢအအိၣ်လီၤတဲာ်, ဒီးကယဲၢ်ပှၤကလုာ်တဖၣ် လၢတၢ်ကိးထီၣ်ယမံၤလၢအလိၤတဖၣ်မူန့ၣ် ကဃုန့ၢ်ယွၤ, ဒီးလၢတၢ်အံၤအလီၢ်ခံန့ၣ် ယကဟဲက့ၤ, ဒီးယကမၤက့ၤစီၤဒၤဝံးအဒဲလၢအလီၤပှီၢ်, ဒီးအတၢ်လီၤပှီၢ်န့ၣ် ယကမၤက့ၤ, ဒီးယကမၤထီၣ်အီၤထူၣ်ကလာ်လီၤ. ကစၢ်လၢအမၤတၢ်အံၤတဖၣ်ခဲလၢာ်စံးဝဲဒၣ်လီၤ. လၢတၢ်လီၤထူလီၤယိာ်န့ၣ် ယွၤသ့ၣ်ညါပာ်အတၢ်မၤခဲလၢာ်လီၤ. မၤသးဒ်န့ၣ်ဒီး, ပှၤကလုာ်တဖၣ်လၢအဃၣ်ဃီၤအသးဆူယွၤအအိၣ်န့ၣ်, ယစံၣ်ညီၣ်အီၤလၢပသုတမၤတံာ်တာ်အီၤတဂ့ၤ. ဘၣ်ဆၣ်ဒီးပကကွဲးဟ့ၣ်ယုၢ်အလံာ်လၢအဘၣ်ဟးဆှဲးတၢ်ဂီၤအတၢ်ဘၣ်အၢ, ဒီးတၢ်မၤထွဲအသးကလုာ်ကလိၤအခံ, ဒီးတၢ်လၢတၢ်စံၣ်သံအီၤ, ဒီးတၢ်အသွံၣ်တဖၣ်လီၤ. အဂ့ၢ်ဒ်အံၤ, လၢအစိၤအဃၣ်လၢပျၢၤန့ၣ်, ပှၤဖးလံာ်စီၤမိၤၡ့လၢဘုၣ်ဘျီၣ်ပူၤ ကိးမုၢ်အိၣ်ဘှံးအနံၤဒဲး, ဒီးစံၣ်တဲၤတဲလီၤအီၤလၢဝ့ၢ်ကိးဖျၢၣ်ဒဲးလီၤ. တုၤနုၤတစု ဘၣ်ပှၤတၢ်မၢဖိ, ဒီးပှၤသူၣ်က့သးပှၢ်, ဒီးတၢ်အိၣ်ဖှိၣ်ခဲလၢာ်အသးဒီး, ဃုထၢထီၣ်ပှၤလၢအကျါ, ပှၤအဒိၣ်အခိၣ်လၢပှၤဒီပုၢ်ဝဲၢ်အကျါ, စီၤယူဒၤကိးက့ၤအမံၤသီလၢစီၤဘၢ်စဘါ, ဒီးစီၤစံလၤဝံၤဒီး, မၢအလဲၤတၢ်ဒီးစီၤပီလူး, ဒီးစီၤဘၤနၤဘးဆူအၣ်တံၤအီးလီၤ. ဒီးကွဲးဟ့ၣ်ယုၢ်လံာ်လၢအစုပူၤဒ်အံၤ, ပှၤတၢ်မၢဖိတဖၣ်, ဒီးပှၤသူၣ်က့သးပှၢ်, ဒီးပှၤဒီပုၢ်ဝဲၢ်ပဝဲဒၣ်အံၤ, ပကတိၤဒိၣ်ပှၤဒီပုၢ်ဝဲၢ်လၢပှၤကလုာ်တဖၣ်အကျါလၢအၣ်တံၤအီး, ဒီးစူၤရံ, ဒီးကံလံၤကံအပူၤန့ၣ်လီၤ. အကုၢ်မ့ၢ်ပနၢ်ဟူလၢပှၤဟးထီၣ်လၢပကျါတနီၤနီၤ, မၤကိၢ်မၤဂီၤသုသးလၢတၢ်ကတိၤ, ဒီးမၤဟးဂီၤသုသး, ဒီးစံးဝဲဒၣ်, သုဘၣ်ဒိးတၢ်ကူၣ်တရံး, ဒီးတိၢ်န့ၢ်တၢ်သိၣ်တၢ်သီ, ဒီးပတမၤလိာ်ဘၣ်အဝဲန့ၣ်ဘၣ်သတးဒီး, တုၤပသးအိၣ်တဖျၢၣ်ဃီဒီး, ဘၣ်ပသးလၢပကမၢပှၤဘၣ်တၢ်ဃုထၢအီၤဆူသုအိၣ်, အိၣ်ဒီးပှၤလၢအညိကွံာ်အသး လၢပကစၢ်ယ့ၣ်ၡူးခရံာ်အမံၤအဃိ, ပဒီပုၢ်ဝဲၢ်လၢပအဲၣ်အီၤ, စီၤဘၤနၤဘး, ဒီးစီၤပီလူးလီၤ. မၤသးဒ်န့ၣ်ဒီး, ပမၢလီၤစီၤယူဒၤ, ဒီးစီၤစံလၤ, ဒီးအဝဲသ့ၣ်ကစံးဘၣ်တဲဘၣ်သုလၢတၢ်တမံၤဃီအံၤလၢအထးခိၣ်လီၤ. အဂ့ၢ်ဒ်အံၤ, လၢသုကဟးဆှဲးတၢ်လုၢ်လၢတၢ်ဂီၤ, ဒီးတၢ်အသွံၣ်, ဒီးတၢ်လၢတၢ်စံၣ်သံအီၤ, ဒီးတၢ်မၤထွဲသးအကလုာ်ကလိၤအခံတဖၣ်မူန့ၣ်, ဘၣ်သးစီဆှံအသး, ဒီးပသးအံၤလီၤ. လၢတၢ်န့ၣ်တဖၣ်အမဲာ်ညါ, တၢ်ဝံတၢ်စိာ်ဒိၣ်န့ၢ်အန့ၣ်တက့ၢ်. ပတပာ်ဘၣ်လၢသုလိၤဘၣ်. တၢ်န့ၣ်တဖၣ်မ့ၢ်တဟးဆှဲးဘၣ်ဒီး အိၣ်ဝဲတသ့ဘၣ်. သုမ့ၢ်ဟးဆှဲးဒီး သုမၤကဆှီဒီလီၤ. မ်သုအိၣ်ဆူၣ်အိၣ်ချ့တက့ၢ်. မၤသးဒ်န့ၣ်ဒီး, တုၤပှၤပျၢ်လီၤအီၤဒီး, အဝဲသ့ၣ်လဲၤဆူအၣ်တံၤအီး, ဒီးဒုးအိၣ်ဖှိၣ်ရိဖှိၣ်ပှၤဂီၢ်မုၢ်, ဒီးဟ့ၣ်လီၤအလံာ်တဘ့ၣ်န့ၣ်လီၤ. ဒီးဖးဝဲဝံၤဒီး, အသူၣ်ခုအသးခုလၢတၢ်မၤမုာ်ထီၣ်က့ၤန့ၣ်အဃိလီၤ. ဒီးစီၤယူဒၤ, ဒီးစီၤစံလၤအကစၢ်ပှၢ်ဒၣ်ဝဲ, မ့ၢ်ဝံစ့ၢ်ကီးဒီး, သဆၣ်ထီၣ်အပျဲၢ်အဘီၣ်အခံလၢတၢ်ကတိၤအါထံၣ်, ဒီးမၤဂၢၢ်မၤကျၢၤအီၤလီၤ. ဒီးအိၣ်ဝဲဖဲန့ၣ်ယံာ်ယံာ်တစဲးဒီး, ဒ်သိးအကက့ၤက့ၤဆူပှၤလၢအမၢလီၤအီၤတဖၣ်အအိၣ်ဒီး, ပှၤဒီပုၢ်ဝဲၢ်န့ၣ် ပျၢ်အီၤခိၣ်ခူၣ်မုာ်မုာ်လီၤ. ဘၣ်ဆၣ်ဒီး, ဘၣ်စီၤစံလၤအသးလၢအကအိၣ်ဒံးဖဲန့ၣ်လီၤ. ဒီးစီၤပီလူးဒီးစီၤဘၤနၤဘး, ဒီးပှၤအဂၤအါဂၤအိၣ်ဝဲဆိးဝဲလၢအၤတံအီး, ဒီးသိၣ်က့ၤသီက့ၤတၢ်, ဒီးစံၣ်တဲၤတဲလီၤတၢ်သးခုအကစီၣ်ကစၢ်အကလုၢ်အကထါလီၤ. ဒီးအနံၤအသီတနီၤနီၤပူၤကွံာ်ဒီး, စီၤပီလူးစံးဘၣ်စီၤဘၤနၤဘး, ပဒီပုၢ်ဝဲၢ်လၢကယဲၢ်ခူကယဲၢ်ဝ့ၢ် လၢပစံၣ်တဲၤတဲလီၤကစၢ်အကလုၢ်ကထါလၢအပူၤအိၣ်ဝဲဒ်လဲၣ်ဒ်လဲၣ်န့ၣ်, မ်ပက့ၤကဒါက့ၤဒီးကွၢ်က့ၤအီၤတက့ၢ်. ဒီးစီၤဘၤနၤဘးပာ်အသးလၢအကကိးန့ၢ်စီၤယိၤဟၣ်ကိးဝဲအမံၤသီလၢစီၤမၢ်ကူးလီၤ. ဘၣ်ဆၣ်ဒီးမ့ၢ်ပှၤတဂၤန့ၣ် ဟးဖးဒီးအီၤလၢပၣ်ဖူၤလံ, ဒီးတလဲၤမၤဘၣ်တၢ်ဒီးအီၤဘၣ်ဒီး, စီၤပီလူးဆိကမိၣ်ဝဲလၢအတဂ့ၤလဲၤဘၣ်ဝဲဘၣ်. ဒီးတၢ်ဂ့ၢ်လိာ်ဘှီလိာ်ဆူၣ်ဆူၣ်ကလဲာ်အိၣ်ထီၣ်ဝဲ, တုၤဒၣ်လဲာ်အဝဲသ့ၣ်လီၤဖးလိာ်အသး, ဒီးစီၤဘၤနၤဘးဟံးန့ၢ်စီၤမၢ်ကူး, ဒီးဒိးထီၣ်ကဘီ, ဒီးလဲၤဝဲဆူကူပရူၣ်လီၤ. ဒီးစီၤပီလူးဃုထၢစီၤစံလၤ, ဒီးပှၤဒီပုၢ်ဝဲၢ်သ့ၣ်တဖၣ်ဟ့ၣ်လီၤအီၤလၢယွၤအဘျုးအဖှိၣ်အပူၤသတးဒီး, ဟးထီၣ်ဝဲလီၤ. ဒီးလဲၤခီဂာ်စူၤရံ, ဒီးကံၤလံၤကံ, ဒီးမၤဂၢၢ်မၤကျၢၤတၢ်အိၣ်ဖှိၣ်တဖၣ်လီၤ. မၤတၢ် အဆၢဒိၣ် 16. ဒီးလဲၤဝဲဆူဒ့ၤဘ့, ဒီးလူစတြၤလီၤ. ဒီးကွၢ်ကွၢ်, အပျဲၢ်အဘီၣ်အမံၤစီၤတံၤမသ့း, ပှၤယူဒၤမုၣ်လၢအစူၢ်က့ၤနာ်က့ၤတၢ်တဂၤအဖိခွါ, အိၣ်ဝဲဖဲန့ၣ်လီၤ. မ့မ့ၢ်အပၢ်မ့ၢ်ပှၤဟ့လ့ၣ်ဖိလီၤ. ဒီးပှၤဒီပုၢ်ဝဲၢ်လၢလူစတြၤဒီးအံၤကနံၤအပူၤ အုၣ်အသးလၢအဂီၢ်လီၤ. ဘၣ်စီၤပီလူးအသးလၢအဝဲဒၣ်ကလဲၤဒီးအီၤလီၤ. ဒီးမ့ၢ်ပှၤယူဒၤဖိအိၣ်လၢအလီၢ်တဖၣ်ဖဲန့ၣ်သ့ၣ်ညါခဲလၢာ် လၢအပၢ်မ့ၢ်ပှၤဟ့လ့ၣ်ဖိအဃိဒီး, ဟံးန့ၢ်အီၤ, ဒီးကူးတရံးအီၤလီၤ. ဒီးဖဲအလဲၤတၢ်တဝ့ၢ်ဘၣ်တဝ့ၢ်ဒီး, တၢ်သိၣ်တၢ်သီလၢပှၤတၢ်မၢဖိဒီးပှၤသူၣ်က့သးပှၢ်လၢယရူၤၡလ့ၣ်စံၣ်ညီၣ်ဝဲန့ၣ်ဒီး, ဟ့ၣ်လီၤဝဲဒ်သိးအကတိၢ်န့ၢ်ဖံးဃာ်လီၤ. မၤသးဒ်န့ၣ်ဒီး တၢ်အိၣ်ဖှိၣ်တဖၣ်ဂၢၢ်ထီၣ်ကျၢၤထီၣ်လၢတၢ်စူၢ်တၢ်နာ်အပူၤ, ဒီးအါထီၣ်ဂီၢ်ထီၣ်ကိးမုၢ်နံၤမုၢ်နၤဒဲးလီၤ. ဒီးလဲၤခီဂာ်ဖရူၤကံ, ဒီးကလၤတံအထံအကီၢ်ဒီး, ဒ်သိးအသုတစံၣ်တဲၤတဲလီၤတၢ်လၢအၤစံတဂ့ၤဒီး, သးစီဆှံန့ၣ်တြီအီၤလီၤ. ဒီးလဲၤဆူမူၤစံဝံၤဒီး, ပာ်အသးလၢအကလဲၤဆူဘံသူနံ, ဘၣ်ဆၣ်ဒီးယ့ၣ်ၡူးအသးတဒုးလဲၤဘၣ်အီၤဘၣ်. ဒီးလဲၤပူၤကွံာ်လၢမူၤစံ, ဒီးလဲၤလီၤဆူတြိၤအါလီၤ. ဒီးစီၤပီလူးထံၣ်တၢ်လၢညါခီလၢမုၢ်နၤ, ဒီးပှၤမၤက့တနံဖိဆၢထၢၣ်ဃ့ကညးအီၤဒီးစံးဝဲဒၣ်, ဟဲခီဂာ်တၢ်ဆူမၤက့တနံ, ဒီးမၤစၢၤပှၤတက့ၢ်. ဒီးတုၤအထံၣ်တၢ်လၢညါခီဒီး, ပဆိကမိၣ်လၢကစၢ်ကိးက့ၤပှၤ, ဒ်သိးပကစံၣ်တဲၤတဲလီၤတၢ်သးခုအကစီၣ်လၢအဝဲသ့ၣ်, ဒီးပဃုလဲၤတၢ်ဆူမၤက့တနံအပူၤတကီၢ်ခါလီၤ. မၤသးဒ်န့ၣ်ဒီး, ပဟးထီၣ်လၢတြိၤအါ, ဒီးပလဲၤစၢၤဆၢဆူစၤမသြါက့ၤ, ဒီးမုၢ်ဆ့ၣ်ထီၣ်တနံၤပလဲၤဆူနၤပလံၣ်လီၤ. ဒီးပဟးဖဲန့ၣ်ဆူဖံလံးပံး, လၢအမ့ၢ်မၤက့တနံတတီၤန့ၣ်အဝ့ၢ်မိၢ်ပှၢ်, ဒီးပှၤတကလုာ်ဒၣ်ဟဲအိၣ်ဝဲဆိးဝဲလၢအပူၤလီၤ. ဒီးပအိၣ်လၢဝ့ၢ်ပူၤန့ၣ်အနံၤအသီတနီၤနီၤလီၤ. ဒီးလၢမုၢ်အိၣ်ဘှံးအနံၤန့ၣ်, ပဟးထီၣ်ဆူဝ့ၢ်အချၢ, လၢထံနံၤဖဲပဆိကမိၣ်လၢပှၤပာ်တၢ်ဘါထုကဖၣ်အလီၢ်, ဒီးပဆ့ၣ်နီၤဒီးစံၣ်တဲၤတဲလီၤတၢ်လၢပှၤပိာ်မုၣ်လၢအအိၣ်ဖှိၣ်ရိဖှိၣ်တဖၣ်လီၤ. ဒီးပှၤလၢအဆါတၢ်လူးတကုာ်, ဝ့ၢ်သုးအတံရၤဖိ, ပိာ်မုၣ်, အမံၤနီၢ်လုၤဒံ, လၢအဘါယွၤတဂၤ နၢ်ဟူတၢ်ဒီး, ယွၤအိးထီၣ်အသူၣ်အသးဒ်သိးအကတူၢ်လိာ်တၢ်လၢစီၤပီလူးစံးဘၣ်တဲဘၣ်ဝဲတဖၣ်န့ၣ်လီၤ. ဒီးတုၤအဝဲဒၣ်, ဒီးအဟံၣ်ဖိတဖၣ်ဒိးဘျၢအသးဒီး, ဃ့ကညးက့ၤပှၤဒီးစံးဝဲဒၣ်, ယဲဒၣ်အံၤ, သုမ့ၢ်ပာ်ယၤလၢပှၤစူၢ်က့ၤနာ်က့ၤကစၢ်နီၢ်နီၢ်ဒီး, ဟဲအိၣ်ဟဲဆိးလၢယဟံၣ်ပူၤတက့ၢ်. ဒီးကညးဆူၣ်န့ၢ်ပှၤလီၤ. ဒီးတၢ်မၤအသးလၢပလဲၤဆူတၢ်ဘါထုကဖၣ်အလီၢ်အဖၢမုၢ်ဒီး, ပှၤလၢတၢ်နါပံသိၣ်အိၣ်လၢအလိၤ, ကုၢ်ပိာ်မုၣ်တဂၤ သဂၢၢ်ပှၤလီၤ. အဝဲဒၣ်ကတိၤတၢ်လၢတၢ်နါဝံအကျိာ်သတးဒီး, အကစၢ်တဖၣ်န့ၢ်ဘၣ်တၢ်အါမးလီၤ. အဝဲန့ၣ်ပိာ်စီၤပီလူးအခံ, ဒီးပခံ, ဒီးကိးပသူထီၣ်ဒီးစံးဝဲဒၣ်, အဝဲသ့ၣ်တဖၣ်အံၤ မ့ၢ်တၢ်ထီကတၢၢ်ယွၤအခ့အပှၤ, လၢအစံၣ်တဲၤတဲလီၤပှၤလၢတၢ်အုၣ်က့ၤခီၣ်က့ၤအကျဲလီၤ. ဒီးမၤဝဲဒ်န့ၣ်အါနံၤအါသီ, ဒီးစီၤပီလူးအသးကိၢ်ထီၣ်, ဒီးဃၣ်ဃီၤအသးဒီးစံးဘၣ်တၢ်နါ, ယမၢလိာ်နၤလၢယ့ၣ်ၡူးခရံာ်အမံၤ, လၢနကဟးထီၣ်ကွံာ်လၢပှၤအံၤအလိၤလီၤ. ဒီးဟးထီၣ်ကွံာ်တဘျီဃီဖဲန့ၣ်လီၤ. ဒီးပိာ်မုၣ်အကစၢ်တဖၣ်သ့ၣ်ညါဝဲလၢအမုၢ်လၢ်န့ၢ်တၢ်အလီၢ်တအိၣ်လၢၤဘၣ်ဒီး, ဟံးဃာ်စီၤပီလူးဒီးစီၤစံလၤ, ဒီးမိၢ်အီၤဆူဖၠါပူၤ, ဆူပဒိၣ်တဖၣ်အအိၣ်လီၤ. ဒီးဆှၢအီၤဆူကီၢ်ပဒိၣ်တဖၣ်အအိၣ်ဝံၤဒီး စံးဝဲဒၣ်, ပှၤကညီတဖၣ်အံၤ မ့ၢ်ပှၤယူဒၤဖိ, ဒီးမၤတံာ်တာ်ပဝဲအံၤဒိၣ်မး, ဒီးသိၣ်လိတၢ်အလုၢ်အလၢ်လၢပှၤရိမ့ၤဖိပဝဲဒၣ်အံၤ ပတူၢ်လိာ်ဒီးတိၢ်န့ၢ်တတီဘၣ်လီၤ. ဒီးပှၤဂီၢ်မုၢ်ဂဲၤဆၢထၢၣ်ထီဒါအီၤ, ဒီးပဒိၣ်တဖၣ်ထုးဖှီကွံာ်အကူအသိး, ဒီးမၤလိာ်ပှၤကတီၢ်အီၤလီၤ. ဒီးတီၢ်ဝဲအါဘီဝံၤဒီး, ဒၢနုာ်အီၤလၢဃိာ်ပူၤ, ဒီးမၤလိာ်ပှၤဃိာ်ဒိၣ်, ဒ်သိးအကပၢၤအီၤအဂၢၢ်ကျၢၤလီၤ. အဝဲဒၣ်ဘၣ်တၢ်မၤလိာ်အီၤဒ်န့ၣ်ဒီး, ဒၢနုာ်အီၤလၢဃိာ်ပူၤလၢညါတတီၤ, ဒီးသိးဃာ်အခီၣ်လၢသိးအပူၤလီၤ. ဒီးလၢဖးဖီမုၢ်န့ၣ်, စီၤပီလူးဒီးစီၤစံလၤဘါထုကဖၣ်တၢ်, ဒီးသးဝံၣ်သးဆၢယွၤ, ဒီးပှၤဃိာ်ဖိကနၣ်ဝဲလီၤ. ဒီးဟီၣ်ခိၣ်ဟူးဝးဝဲသဒူၣ်ကလာ်ဒိၣ်မး, တုၤဃိာ်အခီၣ်ထံးဟူးဝးဝဲ, ဒီးတြဲၤခဲလၢာ်အိးထီၣ်အသးတကီၢ်ခါ, ဒီးပှၤခဲလၢာ်အပျံၤလီၤဃံၤဝဲလီၤ. ဒီးပှၤဃိာ်ဒိၣ်ဖုသံနီၣ်ထီၣ်, ဒီးထံၣ်ဝဲလၢဃိာ်အတြဲၤအိၣ်အိးထီၣ်အသး, ဒီးဆိကမိၣ်လၢပှၤဃိာ်ဖိဃ့ၢ်ကွံာ်သတးဒီး, ဘီၣ်ထီၣ်နး ဒ်သိးအကမၤသံလီၤအသးလီၤ. ဒီးစီၤပီလူးကိးထီၣ်လၢအကလုၢ်ဖးဒိၣ်ဒီးစံးဝဲဒၣ်, မၤအၢလီၤနသးနီတမံၤတဂ့ၤ. အဂ့ၢ်ဒ်အံၤ, ပအိၣ်ဖဲအံၤခဲလၢာ်လီၤ. ဒီးအဝဲဒၣ်ဃ့တၢ်ကပီၤတဖၣ်, ဒီးဃ့ၢ်နုာ်ကနိးကစုာ်, ဒီးထိၣ်လီၤပှီၤအသးလၢစီၤပီလူးဒီးစီၤစံလၤအမဲာ်ညါ, ဒီးဆှၢထီၣ်အီၤဆူခိဒီးစံးဝဲဒၣ်, ကစၢ်သ့ၣ်ဧၢ, ဒ်သိးယကတုၤလၢတၢ်အုၣ်က့ၤခီၣ်က့ၤယၤဒီး, ယဘၣ်မၤမနုၤလဲၣ်. ဒီးအဝဲသ့ၣ်စံးဘၣ်အီၤ, စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်. ဒီးနကတုၤလၢတၢ်အုၣ်က့ၤခီၣ်က့ၤနဲ ဒီးနပှၤဟံၣ်ဖိလီၤ. ဒီးစံၣ်တဲၤတဲလီၤကစၢ်အကလုၢ်အကထါလၢအီၤ, ဒီးလၢပှၤအိၣ်လၢအဟံၣ်ပူၤခဲလၢာ်လီၤ. ဒီးလၢမုၢ်နၤ 1 နၣ်ရံၣ်ဃီဖဲန့ၣ်, အဝဲဒၣ်ဟံးန့ၢ်အီၤ, ဒီးသ့ကွံာ်အပူၤလီၢ်တဖၣ်လီၤ. ဒီးအကစၢ်ဒၣ်ဝဲ, ဒီးအပှၤခဲလၢာ်ဒိးဘျၢအသးတကီၢ်ခါလီၤ. ဒီးတုၤအဝဲဒၣ်ဆှၢက့ၤအီၤဆူအဟံၣ်ပူၤဒီး, ပာ်တၢ်အီၣ်တၢ်အီလၢအမဲာ်ညါ, ဒီးစူၢ်က့ၤနာ်က့ၤယွၤ, ဒီးသူၣ်ခုသးခုဒီးအဟံၣ်ဖိခဲလၢာ်လီၤ. ဒီးတုၤမုၢ်ဆ့ၣ်ထီၣ်ဒီး, ပဒိၣ်တဖၣ်န့ၣ် မၢအပှၤစိာ်နီၣ်ထီၣ်ဖိတဖၣ် လဲၤစံးဘၣ်တဲဘၣ်ဝဲ, ပျၢ်ကွံာ်ပှၤကညီတဖၣ်န့ၣ်တက့ၢ်. ဒီးအတၢ်ကတိၤတဖၣ်န့ၣ် ပှၤဃိာ်ဒိၣ်စံးဘၣ်စီၤပီလူး, ပဒိၣ်တဖၣ်န့ၣ် မၢပှၤဟဲပျၢ်ကွံာ်သုလီၤ. မၤသးဒ်န့ၣ်ဒီး ဟးထီၣ်ဒီးလဲၤတၢ်မုာ်မုာ်တက့ၢ်. ဘၣ်ဆၣ်ဒီးစီၤပီလူးစံးဘၣ်အီၤ, ပှၤရိမ့ၤဖိပဝဲဒၣ်အံၤ တဘၣ်ဘၣ်တၢ်စံၣ်ညီၣ်ဃာ်ဘၣ်ဒီး, အဝဲသ့ၣ်တီၢ်ပှၤအိၣ်ဖျါ, ဒီးဒၢနုာ်ပှၤလၢဃိာ်ပူၤလီၤ. ဒီးခဲကနံၣ်အံၤ ကဟီထီၣ်ကွံာ်ပှၤကစုဒုဧါ. ဒ်န့ၣ်တမ့ၢ်ဘၣ်. မ်အဟဲလၢအကစၢ်ဒၣ်ဝဲ, ဒီးဆှၢထီၣ်ပှၤတက့ၢ်. ဒီးတၢ်ကတိၤတဖၣ်န့ၣ် ပှၤစိာ်နီၣ်ထီၣ်ဖိစံးဘၣ်ပဒိၣ်တဖၣ်လီၤ. ဒီးနၢ်ဟူဝဲလၢပှၤတဖၣ်န့ၣ်မ့ၢ်ပှၤရိမ့ၤဖိ, ဒီးသူၣ်ပျံၤသးပျံၤဝဲတကူာ်သ့ၣ်လီၤ. ဒီးဟဲဃ့ကညးအီၤ, ဒီးဆှၢထီၣ်အီၤ, ဒီးဃ့ဝဲဒ်သိးအကဟးထီၣ်ကွံာ်လၢဝ့ၢ်ပူၤလီၤ. ဒီးအဝဲသ့ၣ်ဟးထီၣ်လၢဃိာ်ပူၤ, ဒီးလဲၤဆူနီၢ်လုဒံအအိၣ်, ဒီးတုၤအထံၣ်ဘၣ်ပှၤဒီပုၢ်ဝဲၢ်ဒီး, သဆၣ်ထီၣ်အခံ, ဒီးဟးထီၣ်ဝဲလီၤ. မၤတၢ် အဆၢဒိၣ် 17. ဒီးလဲၤခီဂာ်အၤဖံပလံၤ, ဒီးအၤပလိၤနံၤဝံၤဒီး, လဲၤဝဲဆူသ့းစၤလနံ, ဖဲပှၤယူဒၤဖိအဘူၣ်ဘျီၣ်အိၣ်ဝဲတဖျၢၣ်လီၤ. ဒီးစီၤပီလူးဒ်အလုၢ်အလၢ်အိၣ်ဝဲအသိးန့ၣ်, လဲၤနုာ်ဆူအဝဲသ့ၣ်အအိၣ်, ဒီးလၢသၢအိၣ်ဘှံးနံၤညါန့ၣ်, ကတိၤတၢ်ဒီးအီၤလၢတၢ်ကွဲးအသးအဂ့ၢ်အကျိၤ, ဒီးအိးထီၣ်တၢ်, ဒီးဒုးနဲၣ်ဝဲလၢခရံာ်ဘၣ်ဒိးတၢ်နးတၢ်ဖှီၣ်, ဒီးဘၣ်ဂဲၤဆၢထၢၣ်က့ၤလၢတၢ်သံအပူၤ, ဒီးလၢယ့ၣ်ၡူးလၢယစံၣ်တဲၤတဲလီၤသု မ့ၢ်ခရံာ်န့ၣ်လီၤ. ဒီးပှၤတနီၤနီၤလၢအကျါ, ဒီးဟ့လ့ၣ်ဖိလၢအဘါယွၤဂီၢ်မုၢ်ဖးဒိၣ်, ဒီးပိာ်မုၣ်အိၣ်ဒီးအလၤအကပီၤတဘျုးဂၤ, စူၢ်က့ၤနာ်က့ၤတၢ်ဒီးဘျုးအသးဒီးစီၤပီလူးဒီးစီၤစံလၤလီၤ. ဘၣ်ဆၣ်ဒီးပှၤယူဒၤဖိအသးက့ၣ်, ဒီးဟံးန့ၢ်ပှၤအအၢအသီလၢအအိၣ်ဒၣ်တၢ်လၢဖၠါပူၤ, ဒီးဒုးအိၣ်ဖှိၣ်ပှၤဂီၢ်မုၢ်, ဒီးမၤတၢထီၣ်တၢလီၤတၢ်လၢဝ့ၢ်ပူၤလီၤ. ဒီးဟဲဃီၤဆူစီၤယၤစိာ်အဟံၣ်, ဒီးဃုမူထီၣ်ပှၤတဖၣ်န့ၣ်ဆူပှၤဂီၢ်မုၢ်အအိၣ်လီၤ. ဒီးမ့ၢ်အတထံၣ်ဘၣ်အီၤဘၣ်ဒီး, မိၤတွံၢ်တရူးစီၤယၤစိာ်, ဒီးဒီပုၢ်ဝဲၢ်တနီၤနီၤဆူဝ့ၢ်ပဒိၣ်တဖၣ်အအိၣ်, ဒီးကိးပသူထီၣ်ဝဲ, ပှၤလၢအမၤကဒါဟီၣ်ခိၣ်တဖၣ် ဟဲတုၤဖဲအံၤစ့ၢ်ကီးလံ, ဒီးစီၤယၤစိာ်တူၢ်လိာ်လံအီၤလံ, ဒီးပှၤခဲလၢာ်အံၤ မၤတၢ်ထီဒါကဲစၢ်အကလုၢ်, ဒီးစံးလၢစီၤပၤအဂၤ ယ့ၣ်ၡူးအိၣ်ဝဲတဂၤလီၤ. ဒီးတုၤပှၤဂီၢ်မုၢ်ဒီးဝ့ၢ်အပဒိၣ်နၢ်ဟူတၢ်န့ၣ်ဒီး, အသူၣ်ကိၢ်အသးဂီၤထီၣ်လီၤ. ဒီးတုၤအဟံးန့ၢ်ပှၤအုၣ်အသးလၢစီၤယၤစိာ်အဂီၢ်, ဒီးပှၤဂၤအဂီၢ်ဒီးပျၢ်အီၤလီၤ. ဒီးပှၤဒီပုၢ်ဝဲၢ်တဖၣ်မၢစီၤပီလူး ဒီးစီၤစံလၤလဲၤတကီၢ်ခါလၢမုၢ်နၤဆူဘ့ရံလီၤ. လဲၤတုၤဝဲဒီး, လဲၤနုာ်ဝဲလၢပှၤယူဒၤဖိအဘူၣ်ဘျီၣ်ပူၤလီၤ. ဒီးပှၤတဖၣ်န့ၣ် အသးဂ့ၤန့ၢ်ပှၤသ့းစၤလနံဖိတက့ၢ်, ဒီးတူၢ်လိာ်တၢ်အကလုၢ်အကထါလၢအသူၣ်ဆူၣ်အသးဆူၣ်, ဒီးတၢ်န့ၣ်တဖၣ်မ့ၢ်တၢ်ဒ်န့ၣ် တမ့ၢ်တၢ်ဒ်န့ၣ်လဲၣ်န့ၣ် ဃုကွၢ်တၢ်ကွဲးအသး ထံထံဆးဆးသ့သ့တနံၤလီၤ. မၤသးဒ်န့ၣ်ဒီး, ပှၤစူၢ်က့ၤနာ်က့ၤလၢအကျါအါဂၤ, ဒီးပှၤဟ့ၣ်လ့ၣ်မုၢ်အိၣ်ဒီးအလၤအကပီၤ, ဒီးပိာ်ခွါနာ်စ့ၢ်ကီးဝဲတစှၤဂၤဘၣ်လီၤ. ဒီးပှၤယူဒၤဖိလၢသ့းစၤလနံအပူၤ, တုၤအသ့ၣ်ညါလၢစီၤပီလူးစံၣ်တဲၤတဲလီၤယွၤအကလုၢ်အကထါလၢဘ့ရံအပူၤဒီး, လဲၤစ့ၢ်ကီးဝဲဖဲန့ၣ်, ဒီးထိၣ်ဟူးထိၣ်ဂဲၤပှၤဂီၢ်မုၢ်အသးလီၤ. တုၤနုၤတစု ပှၤဒီပုၢ်ဝဲၢ်မၢစီၤပီလူးလဲၤတၢ်တကီၢ်ခါ, မၤသးဒ်အကလဲၤလၢပီၣ်လဲၣ်အသိးန့ၣ်လီၤ. မ့မ့ၢ်စီၤစံလၤဒီးစီၤတံၤမသ့း အိၣ်ဒံးဝဲဒၣ်ဖဲန့ၣ်လီၤ. ဒီးပှၤလၢအဆှၢစီၤပီလူးတဖၣ်န့ၣ်, ဆှၢဝဲတုၤလၢအါသ့ၣ်အပူၤလီၤ. ဒီးဒိးန့ၢ်တၢ်မၤလိာ်လၢစီၤစံလၤဒီးစီၤတံၤမသ့းအဂီၢ်, ဒ်သိးအကဟဲဆူအအိၣ်ချ့သဒံးဝံၤဒီး, ဟးထီၣ်ဝဲလီၤ. ဒီးစီၤပီလူးအိၣ်ဆူလၢ်ဟူအီၤလၢအါသ့ၣ်အဖၢမုၢ်ဒီး, ထံၣ်ဝ့ၢ်န့ၣ်ပှဲၤဝဲဒီးတၢ်ဂီၤ, ဒီးအသးကိၢ်ထီၣ်ဝဲလီၤ. မၤသးဒ်န့ၣ်ဒီး, လၢဘူၣ်ဘျီၣ်ပူၤန့ၣ် တဲလိာ်ဃိလိာ်တၢ်ဒီးပှၤယူဒၤဖိဒီးပှၤယူးယီၣ်ယွၤ, ဒီးလၢဖၠါပူၤဒီးပှၤလၢအဟဲဘၣ်သကိးအီၤ ကိးမုၢ်နံၤမုၢ်နၤဒဲးလီၤ. ဒီးပှၤအ့းပံၤကူရူးဖိ, ဒီးပှၤစတီအၤဖိ, ပှၤကူၣ်တၢ်သ့တနီၤနီၤ ဘၣ်သကိးအီၤလီၤ. ဒီးတနီၤနီၤစံးဝဲဒၣ်, ပှၤကတိၤကြီတၢ်တဂၤအံၤ မ့ၢ်အကစံးမနုၤတမံၤလဲၣ်. ဒီးပှၤဂၤစံးဝဲဒၣ်, လီၤဂာ်လၢအမ့ၢ်ပှၤစံၣ်တဲၤတဲလီၤပှၤတခီဘီမုၢ်ဖိအကစၢ်တဖၣ်အဂ့ၢ်လီၤ. အဂ့ၢ်ဒ်အံၤ, မ့ၢ်အစံးဘၣ်တဲဘၣ်အီၤလၢယ့ၣ်ၡူး, ဒီးတၢ်ဂဲၤဆၢထၢၣ်က့ၤအဂ့ၢ်အကျိၤလီၤ. ဒီးအဝဲသ့ၣ်တဖၣ်ဟံးန့ၢ်အီၤ, ဒီးဆှၢအီၤဆူတၢ်စိခိၣ်အရံဒီးစံးဝဲဒၣ်, တၢ်သိၣ်တၢ်သီအသီလၢနစံၣ်တဲၤတဲလီၤန့ၣ် ပသ့ၣ်ညါမ့ၢ်အတသ့ဘၣ်. အဂ့ၢ်ဒ်အံၤ, နဒုးဃုဘၣ်ပနၢ်ပၢၢ်လၢတၢ်လီၤဆီတဖၣ်န့ၣ်လီၤ. မၤသးဒ်န့ၣ်ဒီး, တၢ်န့ၣ်တဖၣ်မ့ၢ်ဒ်လဲၣ်ဒ်လဲၣ်န့ၣ်, တၢ်မိၣ်သ့ၣ်ညါဘၣ်ပသးလီၤ. ဒီးပှၤအါသ့ၣ်ဖိခဲလၢာ်, ဒီးပှၤတမှံၤအိၣ်ဝဲဖဲန့ၣ်, တမၤဘၣ်တၢ်အဂၤနီတမံၤဘၣ်. ထဲအဂုာ်ဆံးဃဲၤဒီးကနၣ်တၢ်အသီတက့ၢ်တမံၤမံၤလီၤ. ဒီးစီၤပီလူးဆၢထၢၣ်လၢတၢ်စိခိၣ်အရံအဒီခိၣ်ဒီးစံးဝဲဒၣ်, ပှၤအၤသ့ၣ်ဖိသ့ၣ်ဧၢ, လၢတၢ်ခဲလၢာ်အပူၤ ယထံၣ်လၢသုယူးယီၣ်သုကစၢ်တဖၣ်ဒိၣ်မးလီၤ. အဂ့ၢ်ဒ်အံၤ, ယလဲၤဟးဒီးကွၢ်သုဘူၣ်တၢ်ဘါတၢ်အလီၢ်အဖၢမုၢ်ဒီး, ယထံၣ်တၢ်လုၢ်လီၢ်တပူၤ, အိၣ်ဒီးတၢ်ကွဲးအသးလၢအလိၤ, ကစၢ်လၢပတသ့ၣ်ညါဘၣ်အီၤတဂၤအဂီၢ်လီၤ. မၤသးဒ်န့ၣ်ဒီး, ပှၤလၢသုတသ့ၣ်ညါဘၣ်ဒီး ဘူၣ်ထီၣ်ဘါထီၣ်အီၤန့ၣ်, ယစံၣ်တဲၤတဲလီၤသုလၢအဝဲတဂၤန့ၣ်အဂ့ၢ်လီၤ. ယွၤလၢအတ့လီၤဟီၣ်ခိၣ်, ဒီးကယဲၢ်တၢ်အိၣ်လၢအပူၤ, အဝဲဒၣ်န့ၣ် မ့ၢ်မူခိၣ်ဒီးဟီၣ်ခိၣ်အကစၢ်လီၤ. ဒီးဟံၣ်လၢပှၤကညီမၤလၢအစုန့ၣ် တအိၣ်တဆိးဘၣ်ဝဲလၢအပူၤဘၣ်. ဒီးပှၤကညီအစုတမၤဘၣ်အတၢ် ဒ်ပှၤလၢအဒိးန့ၢ်တၢ်အလီၢ်အိၣ်တဂၤအသိးဘၣ်. အဂ့ၢ်ဒ်အံၤ, အကစၢ်ဒၣ်ဝဲဟ့ၣ်ပှၤခဲလၢာ်အသးသမူ, ဒီးအသါ, ဒီးအတၢ်ခဲလၢာ်လီၤ. ဒီးတ့လီၤပှၤကညီကိးအကလုာ်ဒဲးလၢအသွံၣ်တမံၤဃီ, ဒ်သိးအကအိၣ်ကဆိးလၢဟီၣ်ခိၣ်ချၢဒီဘ့ၣ်ညါ, ဒီးပာ်လီၤအဆၢအကတီၢ်, ဒီးအအိၣ်အဆိးအလီၢ်တဖၣ်, ဒ်သိးအကဃုယွၤ, ဒီးဘၣ်တဘၣ်ကကလၢၤဝဲဒီးကထံၣ်န့ၢ်အီၤသ့ၣ်သ့ၣ်လီၤ. မ့ၢ်နာ်သက့ဒ်န့ၣ်ဒီး, အိၣ်တယံၤဘၣ်ဒီးပှၤနီတဂၤဘၣ်. အဂ့ၢ်ဒ်အံၤ, ပမူ, ဒီးပဂဲၤ, ဒီးပအိၣ်လၢအပူၤလီၤ. ဒ်ပှၤမၤထါလၢသုကျါတနီၤနီၤစံးဝဲအသိး, အဂ့ၢ်ဒ်အံၤ, အစၢၤအသွဲၣ်မ့ၢ်စ့ၢ်ကီးပှၤသ့ၣ်အံၤပဝဲ. မၤသးဒ်န့ၣ်ဒီး, မ့ၢ်ပမ့ၢ်ယွၤအစၢၤအသွဲၣ်ဒီး, တဂ့ၤဆိကမိၣ်လၢယွၤလီၤဂာ်ထူဧိၤလွဲဧိၤ, ကျိၣ်ဧိၤစ့ဧိၤ, ဒီးလၢၢ်ဧိၤလ့ဧိၤ, လၢပှၤကညီဆိးပျၢ်ဝဲလၢအစုသ့, ဒီးအကူၣ်တၢ်သ့အသိးန့ၣ်ဘၣ်. မၤသးဒ်န့ၣ်ဒီး, ပှၤတသ့ၣ်ညါဘၣ်တၢ်အကတီၢ်န့ၣ် ယွၤဝံသးစူၤတၢ်လီၤ. မ့မ့ၢ်ခဲကနံၣ်အံၤ, မၤလိာ်ပှၤခဲလၢာ် အိၣ်လၢအလီၢ်တပူၤလၢ်လၢ် လၢအကပီၤယာ်လီၤက့ၤအသးလီၤ. အဂ့ၢ်ဒ်အံၤ, သ့ၣ်နံၣ်ဖးသီလၢအကစံၣ်ညီၣ်ဟီၣ်ခိၣ် လၢတၢ်တီတၢ်လိၤ လၢပှၤလၢအပာ်လီၤဝဲတဂၤအစုပူၤလီၤ. ဒီးဒ်သိးပှၤခဲလၢာ်ကစူၢ်က့ၤနာ်က့ၤတၢ်န့ၣ်ဒီး, ဒုးဂဲၤဆၢထၢၣ်အဝဲဒၣ်န့ၣ်လၢတၢ်သံန့ၣ်လီၤ. ဒီးတုၤအနၢ်ဟူပှၤဂဲၤဆၢထၢၣ်က့ၤလၢတၢ်သံအဂ့ၢ်ဒီး, ပှၤတနီၤနီၤဒုၣ်ဒွဲၣ်တၢ်, ဒီးတနီၤနီၤစံးဝဲဒၣ်, တၢ်န့ၣ်တဖၣ်အဂ့ၢ်အကျိၤ ပကနၢ်ဟူကဒီးလၢနၤလီၤ. ဒီးဒ်န့ၣ်အသိး စီၤပီလူးဟးထီၣ်လၢအကျါလီၤ. ဘၣ်ဆၣ်ဒီးပှၤတနီၤနီၤဘျုးအသးဒီးအီၤ, ဒီးစူၢ်က့ၤနာ်က့ၤဝဲလီၤ. ပှၤစံၣ်ညီၣ်ကွီၢ်စီၤတံၤနူၤစံအိၣ်လၢအကျါန့ၣ်တဂၤ, ဒီးပိာ်မုၣ်နီၢ်ဒမၤရံတဂၤ, ဒီးပှၤဂၤအိၣ်ဒီးအီၤတဖၣ်လီၤ. မၤတၢ် အဆၢဒိၣ် 18. တၢ်န့ၣ်တဖၣ်အလီၢ်ခံဒီး, စီၤပီလူးဟးထီၣ်လၢအၤသ့ၣ်, ဒီးလဲၤဝဲဆူကရံၣ်သူးလီၤ. ဒီးထံၣ်န့ၢ်ပှၤယူဒၤဖိအိၣ်ဖျဲၣ်လၢပီၣ်တူး, အမံၤမ့ၢ်စီၤအကူလးတဂၤ, ဟဲတုၤသီဒီးအမါနီၢ်ပြံစကံလးလၢအံတလံ. အဂ့ၢ်ဒ်အံၤ, စီၤပၤကျီဒံမၤလိာ်လၢပှၤယူဒၤဖိဘၣ်ဟးထီၣ်လၢရိမ့ၤအပူၤလီၤ. ဒီးလဲၤနုာ်ဝဲဆူအအိၣ်လီၤ. ဒီးမ့ၢ်အမၤတၢ်သ့တမံၤဃီသတးဒီး, အိၣ်ဝဲဆိးဝဲဒီးအီၤ, ဒီးမၤတၢ်လီၤ. အဂ့ၢ်ဒ်အံၤ, မ့ၢ်ပှၤမၤတၢ်ဖိလၢအဆးဒဲလီၤ. ဒီးတဲလိာ်ဃိလိာ်တၢ်လၢဘူၣ်ဘျီၣ်ပူၤကိးမုၢ်အိၣ်ဘှံးအနံၤဒဲး, ဒီးသဆၣ်ထီၣ်ပှၤယူဒၤဖိဒီးပှၤဟ့လ့ၣ်ဖိအခံလီၤ. ဒီးတုၤစီၤစံလၤ, ဒီးစီၤတံၤမသ့းဟဲတုၤလၢမၤက့ၤဒနံဒီး, စီၤပီလူးအသးပှဲၤထီၣ်ဒီးတၢ်အကလုၢ်အကထါ, ဒီးအုၣ်အသးလၢယ့ၣ်ၡူးမ့ၢ်ခရံာ်လၢပှၤယူဒၤဖိအမဲာ်ညါလီၤ. ဒီးတုၤအဝဲသ့ၣ်တြီဃာ်တၢ်, ဒီးဒုၣ်ဒွဲၣ်တၢ်ဒီး, စီၤပီလူးတြူာ်အကူအသိးဒီးစံးဘၣ်အီၤ, မ်သုသွံၣ်ဘၣ်လၢသုခိၣ်ဒၣ်သုဝဲတက့ၢ်. ယကဆှီယဲဒၣ်လီၤ. တုၤအံၤဆူညါဒီး ယကလဲၤဆူပှၤကလုာ်တဖၣ်အအိၣ်လီၤ. ဒီးဟးဝဲဖဲန့ၣ်, ဒီးလဲၤဆူပှၤလၢအယူးယီၣ်ယွၤ, အမံၤမ့ၢ်စီၤယူစတူးအဟံၣ်ပူၤလီၤ. အဟံၣ်န့ၣ်အိၣ်ဘူးဝဲဒီးဘူၣ်ဘျီၣ်န့ၣ်လီၤ. ဒီးပှၤဘူၣ်ဘျီၣ်အခိၣ်, စီၤကြံစပူး, ဒီးအဟံၣ်ဖိခဲလၢာ်စူၢ်က့ၤနာ်က့ၤကစၢ်လီၤ. ဒီးပှၤကရံၣ်သူးဖိအါဂၤနၢ်ဟူတၢ်, ဒီးစူၢ်က့ၤနာ်က့ၤဝဲ, ဒီးဒိးဘျၢအသးလီၤ. ဒီးကစၢ်စံးဘၣ်စီၤပီလူးလၢမုၢ်နၤ, လၢတၢ်ထံၣ်တၢ်လၢညါခီအပူၤ, ပျံၤတၢ်တဂ့ၤ, မ့မ့ၢ်ကတိၤတၢ်တက့ၢ်. ဒီးအိၣ်ဘှီၣ်ကလာ်တဂ့ၤ, အဂ့ၢ်ဒ်အံၤ, ယဲဒၣ်အံၤယအိၣ်ဒီးနၤ, ဒီးပှၤတမၤဘၣ်နၤ, ဒ်သိးအကမၤအၢနၤနီတဂၤဘၣ်. အဂ့ၢ်ဒ်အံၤ, ယပှၤအါဂၤအိၣ်လၢဝ့ၢ်တဖျၢၣ်အံၤအပူၤလီၤ. ဒီးသိၣ်က့ၤသီက့ၤတၢ်လၢအကျါ, လၢယွၤအကလုၢ်အကထါ, ဒီးအိၣ်ဝဲဖဲန့ၣ်တနံၣ်ဒီးဃုလါလီၤ. ဒီးဖဲစီၤကၤလံၤအိၣ်ကဲပဒိၣ်ဖးဒိၣ်လၢအဃၤယၤဒီး, ပှၤယူဒၤဖိပာ်အသးတဖျၢၣ်ဃီဒီး, ဟံးဃာ်စီၤပီလူး, ဒီးဆှၢအီၤဆူစံၣ်ညီၣ်ကွီၢ်အလီၢ်ပစိာ်အမဲာ်ညါ, ဒီးစံးဝဲဒၣ်, အအံၤတဂၤ မၢပှၤကညီဘူၣ်ထီၣ်ဘါထီၣ်ကစၢ်, ထီဒါတၢ်သိၣ်တၢ်သီန့ၣ်လီၤ. ဒီးဖဲစီၤပီလူးအသးကအဲၣ်ထီၣ်အထးခိၣ်ဒီး, စီၤကၤလံၤအိၣ်စံးဘၣ်ပှၤယူဒၤဖိ, ပှၤယူဒၤဖိသ့ၣ်ဧၢ, တၢ်တတီတလိၤတၢ်အၢတၢ်သီမ့ၢ်အိၣ်ဒီး, ကြၢးလၢယဝံသးစူၤသုလီၤ. ဘၣ်ဆၣ်ဒီး, မ့မ့ၢ်တၢ်သံကွၢ်လၢတၢ်ကတိၤအဂ့ၢ်, ဒီးတၢ်အမံၤအသၣ်အဂ့ၢ်, ဒီးသုတၢ်သိၣ်တၢ်သီအဂ့ၢ်ဒီး, ကွၢ်ဒၣ်သုဝဲတက့ၢ်. အဂ့ၢ်ဒ်အံၤ, တၢ်ဒ်န့ၣ်အသိးတဖၣ် ယတစံၣ်ညီၣ်ဘၣ်ယဲဘၣ်. ဒီးဟီထီၣ်ကွံာ်အီၤလၢစံၣ်ညီၣ်ကွီၢ်လီၢ်ပစိာ်အမဲာ်ညါလီၤ. ဒီးပှၤခဲလၢာ်ဟံးဃာ်ပှၤဘူၣ်ဘျီၣ်အခိၣ်, စီၤစိၤစသ့ၣ်, ဒီးတီၢ်အီၤလၢစံၣ်ညီၣ်ကွီၢ်အလီၢ်ပစိာ်အမဲာ်ညါလီၤ. ဒီးစီၤကၤလံၤအိၣ်တပာ်ကဲဘၣ်တၢ်န့ၣ်လၢတၢ်နီတမံၤဘၣ်. ဒီးစီၤပီလူးအိၣ်ဒံးအါနံၤအါသီဝံၤဒီး, ဟးဖးဒီးပှၤဒီပုၢ်ဝဲၢ်, ဒီးလဲၤဒိးကဘီဆူစူၤရံ, ဒီးနီၢ်ပြံစကံလး, ဒီးစီၤအကူလးအိၣ်ဒီးအီၤ, ဒီးလူၤအခိၣ်လၢက့ၣ်ဃရ့း, လၢအအိၣ်ဒီးတၢ်ဆိၣ်အဃိန့ၣ်လီၤ. ဒီးလဲၤတုၤဝဲလၢအ့းဖ့းစူး, ဒီးပာ်လီၤတဲာ်အဝဲသ့ၣ်ဖဲန့ၣ်လီၤ. မ့မ့ၢ်အကစၢ်ဒၣ်ဝဲန့ၣ် လဲၤနုာ်ဆူဘူၣ်ဘျီၣ်ပူၤ, ဒီးတဲလိာ်ဃိလိာ်တၢ်ဒီးပှၤယူဒၤဖိလီၤ. ဒီးအဝဲသ့ၣ်တဖၣ်န့ၣ် ဃ့ကညးအီၤလၢအကအိၣ်ဝဲဆိးဝဲဒီးအီၤ ယံာ်န့ၢ်အန့ၣ်တက့ၢ်ဒီး, တအၢၣ်လီၤဘၣ်ဝဲဘၣ်. မ့မ့ၢ်ကတိၤဒိၣ်အီၤဝံၤဒီးစံးဝဲဒၣ်, ဘူၣ်လၢအကဘၣ်တ့ၢ်န့ၣ် ယဘၣ်လဲၤမၤလၢယရူၤၡလ့ၣ်အပူၤသပှၢ်တၢၢ်လီၤ. ဘၣ်ဆၣ်ဒီးမ့ၢ်ဘၣ်ယွၤအသးဒီး ယကဟဲအိၣ်သကိးကဒီးသုတစုလီၤ. ဒီးဒိးထီၣ်ကဘီ, ဒီးဟးထီၣ်ကွံာ်လၢအ့းဖ့းစူးအပူၤလီၤ. ဒီးထိးထီၣ်လၢကဲၤစၤရံၤ, ဒီးလဲၤထီၣ်ကတိၤဒိၣ်တၢ်အိၣ်ဖှိၣ်ဝံၤဒီး, လဲၤလီၤဆူအၤတံၤအီၣ်လီၤ. ဒီးမၤတၢ်ဖဲန့ၣ်တစိၢ်တလီၢ်ဒီး ဟးဝဲ, ဒီးလဲၤခီဂာ်ကီၢ်ကလၤတံ, ဒီးဖရူၤကံကွ့ၢ်ကွ့ၢ်, ဒီးမၤဆူၣ်ထီၣ်အပျဲၢ်အဘီၣ်ခဲလၢာ်အဂံၢ်အဘါလီၤ. ဒီးမတၤတဂၤလၢအသ့ကတိၤတၢ်, လၢအသ့တၢ်ကွဲးအသးတဖၣ်, ပှၤယူဒၤဖိလၢအအိၣ်ဖျဲၣ်လၢဝ့ၢ်အလ့းစၣ်ဒြူးအပူၤ, အမံၤမ့ၢ်စီၤအပီးလိးတဂၤ, ဟဲတုၤလၢအ့းဖ့းစူးလီၤ. အဝဲဒၣ်န့ၣ် မၤလိတ့ၢ်ကစၢ်အကျဲ, ဒီးအသးဂုၤမၤတၢ်သတးဒီး, စံၣ်တဲၤတဲလီၤ, ဒီးသိၣ်က့ၤသီက့ၤတၢ်လၢကစၢ်အဂ့ၢ် လီၤတံၢ်လီၤဆဲးလီၤ. ဘၣ်ဆၣ်ဒီး သ့ၣ်ညါထဲစီၤယိၤဟၣ်အတၢ်ဘျၢန့ၣ်ဧိၤလီၤ. အဝဲဒၣ်န့ၣ် ကတိၤတၢ်ခုတလ့ၢ်လၢဘူၣ်ဘျီၣ်ပူၤ, ဒီးတုၤစီၤအကူလါဒီးနီၢ်ပြံစကံလါနၢ်ဟူဝဲဒီး, ဟံးန့ၢ်အီၤ, ဒီးဒုးနဲၣ်အီၤလၢယွၤအကျဲလီၤတံၢ်န့ၣ်အလီၢ်တက့ၢ်လီၤ. ဒီးတုၤအသးအိၣ်လၢအကလဲၤဆူအဃါယၤဒီး, ပှၤဒီပုၢ်ဝဲၢ်ကွဲးတၢ်, ဒီးသဆၣ်ထီၣ်အပျဲၢ်အဘီၣ်အခံ, ဒ်သိးအကတူၢ်လိာ်အီၤလီၤ. ဒီးအဝဲဒၣ်န့ၣ် လဲၤတုၤဝဲဒီးမၤစၢၤပှၤလၢအစူၢ်က့ၤနာ်က့ၤတၢ်လၢတၢ်ဘျုးတၢ်ဖှိၣ်အဃိတဖၣ်န့ၣ်ဒိၣ်မးလီၤ. အဂ့ၢ်ဒ်အံၤ, မၤဃၣ်ပှၤယူဒၤဖိအတၢ်ကတိၤလၢအစိအကမီၤအိၣ်ဖျါဝဲ, ဒီးဒုးနဲၣ်ဝဲလၢတၢ်ကွဲးအသးတဖၣ်အပူၤ, လၢယ့ၣ်ၡူးမ့ၢ်ခရံာ်လီၤ. မၤတၢ် အဆၢဒိၣ် 19. ဒီးတၢ်မၤအသးလၢစီၤအပီလူးအိၣ်လၢကရံၣ်သုးအဖၢမုၢ်ဒီး, စီၤပီလူးလဲၤခီဂာ်ထံဂိၤကီၢ်ဂိၤလၢထးခီ, ဒီးလဲၤပၢၢ်လၢအ့းဖ့းစူးလီၤ. ဒီးထံၣ်န့ၢ်အပျဲၢ်အဘီၣ်တနီၤနီၤ, ဒီးစံးဘၣ်အီၤ, ဖဲသုစူၢ်က့ၤနာ်က့ၤတၢ်န့ၣ် သုဒိးန့ၢ်သးစီဆှံစ့ၢ်ကီးဧါ. ဒီးအဝဲသ့ၣ်စံးဘၣ်အီၤ, တဒိးန့ၢ်ဘၣ်, ဒီးသးစီဆှံအိၣ်န့ၣ် ပတနၢ်ဟူဘၣ်. ဒီးအဝဲဒၣ်စံးဘၣ်အီၤ, မ့မ့ၢ်ဒ်န့ၣ်ဒီး မ့ၢ်သုဒိးဘျၢသုသးဆူမနုၤတမံၤအပူၤလဲၣ်. ဒီးအဝဲသ့ၣ်စံးဝဲဒၣ်, ဆူစီၤယိၤဟၣ်အတၢ်ဘျၢအပူၤလီၤ. ဒီးစီၤပီလူးစံးဝဲဒၣ်, မ့ၢ်မးစီၤယိၤဟၣ်ဘျၢတၢ်လၢတၢ်ဘျၢဘၣ်ဃးဒီးတၢ်ပီၢ်ယၢ်လီၤက့ၤပသး, ဒီးစံးဘၣ်ပှၤဂီၢ်မုၢ် လၢအဘၣ်စူၢ်က့ၤနာ်က့ၤ ပှၤဟဲလၢအလီၢ်ခံတဂၤ, ဒ်ပစံးတၢ်အသိး, ယ့ၣ်ၡူးခရံာ်လီၤ. ဒီးအဝဲသ့ၣ်နၢ်ဟူတၢ်ဒီး, ဒိးဘျၢအသးဆူကစၢ်ယ့ၣ်ၡူးအမံၤအပူၤလီၤ. ဒီးစီၤပီလူးပာ်အစုလၢအလိၤဒီး, သးစီဆှံဟဲလီၤလၢအလိၤ, ဒီးအဝဲသ့ၣ်ကတိၤတၢ်လၢတၢ်အပျ့ၤတဖၣ်, ဒီးကတိၤတၢ်လၢဝံအကျိာ်လီၤ. ဒီးပှၤကညီခဲလၢာ်န့ၣ် အိၣ် 12 ဂၤဃၣ်ဃၣ်လီၤ. ဒီးလဲၤနုာ်ဝဲလၢဘူၣ်ဘျီၣ်ပူၤ, ဒီးတဲလိာ်ဃိလိာ်, ဒီးသဆၣ်ထီၣ်ပှၤအခံလၢယွၤအဘီအမုၢ်အဂ့ၢ်, ဒီးကတိၤတၢ်ခုတလ့ၢ် 3 လါညါလီၤ. ဒီးတုၤပှၤတနီၤနီၤအသးကိၤထီၣ်, ဒီးတစူၢ်တနာ်ဘၣ်တၢ်ဘၣ်, ဒီးစံးအၢကျဲန့ၣ် လၢပှၤဂီၢ်မုၢ်အမဲာ်ညါဒီး, ဟးဖးဝဲဒီးအီၤ, ဒီးဟံးထီၣ်ကွံာ်အပျဲၢ်အဘီၣ်လၢအကျါ, ဒီးတဲလိာ်ဃိလိာ်လၢစီၤတြၤနုးသိၣ်လိတၢ်အဘျီၣ်ပူၤသ့သ့တနံၤလီၤ. ဒီးမၤဝဲဒ်န့ၣ်ခံနံၣ်ညါသတးဒီး, ပှၤအိၣ်လၢအၤစံ, ပှၤယူဒၤဖိမ့ၢ်ဂ့ၤ, ပှၤဟ့လ့ၣ်ဖိမ့ၢ်ဂ့ၤ, နၢ်ဟူဘၣ်ကစၢ်ယ့ၣ်ၡူးအကလုၢ်အကထါခဲလၢာ်လီၤ. ဒီးယွၤမၤတၢ်လီၤလးလီၤဆီဒၣ်တၢ်တဖၣ်လၢစီၤပီလူးအစုပူၤ, တုၤဒၣ်လဲာ်တၢ်စှၤမ့ၢ်ဂ့ၤ, တၢ်ယီၢ်တကိးမ့ၢ်ဂ့ၤ, ပှၤလဲၤစိာ်လၢအလိၤဆူပှၤဘၣ်ဆူးဘၣ်ဆါအအိၣ်, ဒီးမၤဘျါက့ၤအီၤ, ဒီးတၢ်နါဟးထီၣ်ကွံာ်လၢအလိၤလီၤ. ဒီးပှၤယူဒၤဖိတနီၤနီၤလၢအဟးဝ့ၤဝီၤဒုးဆိၣ်တၢ်, သးကကိးထီၣ်ကစၢ်ယ့ၣ်ၡူးအမံၤလၢပှၤတၢ်နါအိၣ်လၢအလိၤအဖီခိၣ်, ဒီးစံးဝဲဒၣ်, ပဒုးဆိၣ်သုလၢပှၤလၢစီၤပီလူးစံၣ်တဲၤတဲလီၤအီၤ, ယ့ၣ်ၡူးအမဲာ်ညါလီၤ. ဒီးပှၤလုၢ်တၢ်အခိၣ်, ပှၤယူဒၤဖိစီၤစက့ဝၤ အဖိခွါမၤဝဲဒ်န့ၣ်နွံဂၤလီၤ. ဒီးတၢ်နါကတိၤဆၢတၢ်ဒီးစံးဝဲဒၣ်, ယ့ၣ်ၡူးယသ့ၣ်ညါ, ဒီးစီၤပီလူးယသ့ၣ်ညါလီၤ. မ့မ့ၢ်သုဝဲသ့ၣ်အံၤ သုမ့ၢ်မတၤတဖၣ်လဲၣ်. ဒီးပှၤလၢတၢ်နါအိၣ်လၢအလိၤ စံၣ်ပှီၤလၢအဖီခိၣ်, ဒီးမၤနၢၤအီၤ, ဒီးအဂံၢ်အဘါဆူၣ်န့ၢ်အဝဲသ့ၣ်လီၤ. ဒီးအဝဲသ့ၣ်အိၣ်ဘ့ၣ်ဆ့, အိၣ်ဒီးအပူၤလီၢ်ဒီး, ဃ့ၢ်ထီၣ်ကွံာ်လၢဟံၣ်အဝဲန့ၣ်အပူၤလီၤ. ဒီးတၢ်မၤအသးန့ၣ်, ပှၤယူဒၤဖိဒီးပှၤဟ့လ့ၣ်ဖိ, အိၣ်ဝဲဆိးဝဲလၢအ့းဖ့းစူးအပူၤသ့ၣ်ညါဝဲခဲလၢာ်, ဒီးတၢ်ပျံၤတၢ်ဖုးဘၣ်ပှၤခဲလၢာ်, ဒီးပာ်ဒိၣ်ပာ်ထီကစၢ်ယ့ၣ်ၡူးအမံၤလီၤ. ဒီးပှၤလၢအစူၢ်က့ၤနာ်က့ၤတဖၣ်, ဟဲဒီးအၢၣ်လီၤအီလီၤ, ဒီးစံးဖျါထီၣ်အတၢ်မၤအါဂၤလီၤ. ဒီးပှၤလၢအစူၢ်တၢ်ကၢ်တၢ်အါဂၤ, ဟဲစိာ်ပာ်ဖှိၣ်အလံာ်အလဲၢ်, ဒီးဆူးထီၣ်ကွံာ်အီၤလၢပှၤခဲလၢာ်အမဲာ်ညါလီၤ. ဒီးဂံၢ်ထီၣ်ဝဲအပှ့ၤ, ဒီးထံၣ်န့ၢ်လၢအမ့ၢ်စ့ 5,000 လီၤ. ဒ်န့ၣ်အသိး ယွၤအကလုၢ်အကထါဒိၣ်ထီၣ်ဝဲဒိၣ်ဒိၣ်ကလဲာ်ဒီး မၤနၢၤတၢ်လီၤ. ဒီးတၢ်န့ၣ်တဖၣ်မၤအသးဝံၤဒီး, စီၤပီလူးပာ်အသးလၢအကလဲၤခီဂာ်မၤက့ၤဒနံ, ဒီးအဃါယၤဝံၤဒီး ကလဲၤဆူယရူၤၡလ့ၣ်, ဒီးစံးဝဲဒၣ်, ယလဲၤအိၣ်ဖဲန့ၣ်အလီၢ်ခံဒီး, ယဘၣ်ထံၣ်ရိမ့ၤစ့ၢ်ကီးလီၤ. ဒီးမၢပှၤလၢအမၤအတၢ်, စီၤတံၤမသ့းဒီးစီၤအ့ရၤစတူး, ခံဂၤလဲၤဆူမၤက့ၤဒနံ, ဒီးအကစၢ်ဒၣ်ဝဲအိၣ်ဒံးလၢအၤစံအပူၤတစိၢ်တလီၢ်လီၤ. အဆၢကတီၢ်ဖဲန့ၣ်ဃၣ်ဃၣ်, တၢ်ကိၢ်တၢ်ဂီၤတဆံးစှၤဘၣ်လၢကျဲန့ၣ်အဃိအိၣ်ထီၣ်လီၤ. အဂ့ၢ်ဒ်အံၤ, ပှၤပိာ်စ့ စီၤဒ့မ့တြံ လၢအမၤတၢ်လုၢ်ဟံၣ်စ့ လၢနီၢ်အၤတ့မံကစၢ်မုၢ်အဂီၢ်န့ၣ်, ဒုးအိၣ်ထီၣ်ပှၤတ့တၢ်န့ၣ်အစုလီၢ်အခီၣ်ခိၣ်တဆံးတစှၤဘၣ်လီၤ. အဝဲဒၣ်န့ၣ် ကိးဖှိၣ်ပှၤမၤတၢ်ဒ်န့ၣ်အသိးတဖၣ်, ဒီးစံးဝဲဒၣ်, ပှၤကညီသ့ၣ်ဧၢ, မ့ၢ်တၢ်မၤအံၤသတးဒီး ပန့ၢ်ဘၣ်ပတၢ်ထူးပတၢ်တီၤန့ၣ် သုသ့ၣ်ညါထံသုဝဲလီၤ. ဒီးသုထံၣ် ဒီးသုနၢ်ဟူလၢစီၤပီလူးတဂၤအံၤ သဆၣ်ထီၣ်ပှၤအခံ, ဒီးဒုးဃၣ်ကဒါပှၤအါဂၤ, တမ့ၢ်ဘၣ်ထဲအ့းဖ့းစူးအပူၤဧိၤဘၣ်, မ့ၢ်လၢအၤစံဘူၣ်ဒီးခဲလၢာ်, ဒီးစံးဝဲလၢကစၢ်တဖၣ်လၢပှၤမၤအီၤလၢအစုန့ၣ် တမ့ၢ်ဘၣ်ကစၢ်ဘၣ်လီၤ. ဒီးတမ့ၢ်ဘၣ်ထဲပမၤတၢ်အံၤ ကဘၣ်တၢ်ဒုၣ်ဒွဲၣ်အီၤသ့သ့ဘၣ်. မ့ၢ်ကစၢ်မုၣ်ဖးဒိၣ် နီၢ်အၤတ့မံအတၢ်လုၢ်အဟံၣ် လၢပှၤအၤစံဖိ ဒီးပှၤဟီၣ်ခိၣ်ဖိခဲလၢာ်ဘါအီၤန့ၣ် တၢ်ကပာ်လၢအတဂိာ်တသီၣ်ဘၣ်တၢ်, ဒီးကမၤဟးဂီၤအလၤကပီၤလီၤ. ဒီးတုၤအနၢ်ဟူဝဲဒီး အသးဒိၣ်ထီၣ်တရူးကလာ်, ဒီးကိးပသူထီၣ်ဒီးစံးဝဲဒၣ်, ပှၤအ့းဖ့းစူးဖိနီၢ်အၤတ့မံအံၤ မ့ၢ်ဒိၣ်မးလီၤ. ဒီးဝ့ၢ်န့ၣ် ပှဲၤဒီးတၢ်တၢထီၣ်တၢလီၤဒီဝ့ၢ်ညါ, ဒီးဟံးဃာ်ပှၤလၢအလဲၤဃုာ်ဒီးစီၤပီလူး, ပှၤမၤက့တနံၤဖိစီၤကၤယုး, ဒီးစီၤအရံးစတၢ်ဃု, ဒီးဃ့ၢ်နုာ်ဝဲတသဖှိဃီဆူဘျီၣ်ကွၢ်ကီတၢ်အပူၤလီၤ. ဒီးတုၤစီၤပီလူးသးကလဲၤနုာ်လၢပှၤဂီၢ်မုၢ်အကျါဒီး, အပျဲၢ်အဘီၣ်တဒုးလဲၤနုာ်ဘၣ်အီၤဘၣ်. ဒီးအတံၤအသကိး, ကီၢ်အၤစံအခိၣ်တနီၤနီၤတလိၤအကလုၢ်, ဒီးဃ့ကညးအီၤလၢအသုတလဲၤနုာ်လၢဘျီၣ်ကွၢ်ကီတၢ်အပူၤတဂ့ၤလီၤ. မၤသးဒ်န့ၣ်ဒီး, ပှၤတနီၤနီၤကိးထီၣ်တမံၤ, ဒီးအဂၤတနီၤနီၤတမံၤဒၣ်လီၤ. အဂ့ၢ်ဒ်အံၤ, ပှၤအိၣ်ဖှိၣ်ရိဖှိၣ်တဖၣ်တၢထီၣ်တၢလီၤ, ဒီးအိၣ်ဖှိၣ်ရိဖှိၣ်လၢမနုၤအဂ့ၢ်လဲၣ်န့ၣ် ပှၤအါတက့ၢ်တသ့ၣ်ညါဘၣ်. ဒီးထုးထီၣ်စီၤအလ့းစၣ်ဒြူးလၢပှၤဂီၢ်မုၢ်အကျါ, ဒီးပှၤယူဒၤဖိဆီၣ်ထီၣ်အီၤဆူညါလီၤ. ဒီးစီၤအလ့းစၣ်ဒြူးသးကကတိၤပူၤဖျဲးတၢ်, ဒီးဝံၤဝၤအစုလီၤ. ဘၣ်ဆၣ်ဒီး, တုၤအသ့ၣ်ညါလၢအမ့ၢ်ပှၤယူဒၤဖိဒီး, အဝဲသ့ၣ်ခဲလၢာ်ကိးပသူထီၣ်လၢအကလုၢ်သီၣ်တသီၣ်ဃီ, 2 နၣ်ရံၣ်ဃၣ်ဃၣ်, ပှၤအ့းဖ့းစူးဖိနီၢ်အၤတ့မံအံၤ မ့ၢ်ဒိၣ်မးလီၤ. ဒီးဝ့ၢ်အပှၤကွဲးလံာ်တဂၤ မၢပှၤဂီၢ်မုၢ်အိၣ်ဘှီၣ်ကလာ်ဒီးစံးဝဲဒၣ်, အ့းဖ့းစူးဖိသ့ၣ်ဧၢ, ပှၤတသ့ၣ်ညါဘၣ်လၢဝ့ၢ်အ့းဖ့းစူးဖိကွၢ်က့ၤတၢ်ဒိၣ်နီၢ်အၤတ့မံအတၢ်လုၢ်အဟံၣ်, ဒီးတၢ်ဂီၤလၢအဟဲလီၤတဲာ်လၢကစၢ်စုအအိၣ်န့ၣ် မ့ၢ်မတၤတဂၤလဲၣ်. မၤသးဒ်န့ၣ်ဒီး, တၢ်န့ၣ်တဖၣ်ပှၤဂ့ၢ်လိာ်ဘှီလိာ်တသ့ဘၣ်သတးဒီး, ဂ့ၤအိၣ်ဘှီၣ်ကလာ်သူဝဲ, ဒီးတၢ်ပလီၢ်ပသးတအိၣ်ဘၣ်ဒီး, တဂ့ၤမၤဘၣ်တၢ်နီတမံၤဘၣ်. အဂ့ၢ်ဒ်အံၤ, ပှၤလၢအတဟုၣ်ဘၣ်တၢ်ဘၣ်ဃးဒီးကစၢ်တဖၣ်အဟံၣ်, ဒီးတဒုၣ်ဒွဲၣ်ဘၣ်သုကစၢ်မုၢ်ဘၣ်န့ၣ် သုမိၢ်န့ၢ်ဖဲအံၤလီၤ. မၤသးဒ်န့ၣ်ဒီး, စီၤဒ့မ့တြံ ဒီးပှၤမၤတၢ်ဖိအိၣ်ဒီးအီၤတဖၣ်န့ၣ်, မ့ၢ်သးကပာ်တၢ်ကမၣ်လၢပှၤတဂၤဂၤအလိၤဒီး, လိၣ်ကီၢ်အမုၢ်နံၤတဖၣ်အိၣ်, ဒီးအကီၢ်အပဒိၣ်တဖၣ်အိၣ်ဝဲလီၤ. ပှၤကလိၣ်လိၣ်အသးဒၣ်ဝဲတက့ၢ်. ဒီးသုမ့ၢ်ဃ့တၢ်လၢတၢ်အဂုၤအဂၤတမံၤမံၤဒီး, ကဘၣ်တၢ်စံၣ်ညီၣ်ဝဲလၢ တၢ်အိၣ်ဖှိၣ်ရိဖှိၣ်တီတီလိၤလိၤအပူၤန့ၣ်လီၤ. အဂ့ၢ်ဒ်အံၤ, တၢ်တၢထီၣ်တၢလီၤအအံၤတနံၤအံၤအဂ့ၢ်အကျိၤ, ပကဘၣ်တၢ်သံကွၢ်သံဒိးသ့ၣ်သ့ၣ်, ဒီးတၢ်အိၣ်ဖှိၣ်ရိဖှိၣ်အံၤအဂ့ၢ်န့ၣ် ပစံးဆၢတၢ်တသ့ဘၣ်. ဒီးစံးတၢ်န့ၣ်ဝံၤဒီး, ပျၢ်ပှၤအိၣ်ဖှိၣ်တဖၣ်လီၤ. မၤတၢ် အဆၢဒိၣ် 20. ဒီးတၢ်တၢထီၣ်တၢလီၤအိၣ်ဘှီၣ်ကလာ်အလီၢ်ခံဒီး, စီၤပီလူးကိးက့ၤအပျဲၢ်အဘီၣ်, ဒီးကတိၤဒိၣ်အီၤ, ဒီးသဆၣ်ထီၣ်အခံဝံၤဒီး, ဟးထီၣ်ကွံာ်ဒ်သိးအကလဲၤဆူမၤက့တနံလီၤ. ဒီးလဲၤခီဂာ်ထံဧိၤကီၢ်ဧိၤ, ဒီးသဆၣ်ထီၣ်ပှၤအခံလၢတၢ်ကတိၤအါဝံၤဒီး, ဟဲဝဲဆူကီၢ်ဟ့လ့ၣ်လီၤ. ဒီးအိၣ်ဖဲန့ၣ် 3 လါညါ, ဒီးသးကဒိးထီၣ်ကဘီဒီးလဲၤဆူကီၢ်စူရံ, ဒီးမ့ၢ်ပှၤယူဒၤဖိအတၢ်ကူၣ်အၢဒီး, ပာ်အသးလၢအကက့ၤခီဂာ်မၤက့တနံလီၤ. ဒီးပှၤဘ့ရံၤဖိ, စီၤပူရူးအဖိခွါ စီၤစိပၤတြူး, ဒီးပှၤသ့းစၤလနံဖိ စီၤအရံးစတၢ်ဃု, ဒီးစီၤစ့းကူးဒုး, ဒီးပှၤဒ့ၣ်ဘ့ၣ်ဖိစီၤကၤယုး, ဒီးစီၤတံၤမသ့း, ဒီးပှၤအၤစံဖိစီၤတူဃံကူး, ဒီးစီၤတြီဖံမုးသ့ၣ်တဖၣ် လဲၤပိာ်အခံပၢၢ်လၢအၤစံလီၤ. ဒီးအဝဲသ့ၣ်တဖၣ်လဲၤပာ်ဝဲ, ဒီးဆူလၢ်ဟုပှၤလၢတြိၤအါအပူၤလီၤ. ဒီးဘူၣ်ကိၣ်တဘၣ်ဒီးကိၣ်မံၣ်အနံၤအသီပူၤကွံာ်ဒီး, ပဒိးထီၣ်ကဘီ, ဒီးပဟးထီၣ်လၢဖံလံးပံးအပူၤ, ဒီးပလဲၤတုၤလၢအဝဲသ့ၣ်အအိၣ်ဖဲတြိၤအါ လၢ 5 နံၤအတီၢ်ပူၤ, ဒီးပအိၣ်ဖဲန့ၣ်နွံနံၤလီၤ. ဒီးနွံနံၤအကျါမုၢ်ခီၣ်ထံးန့ၣ်, ပအိၣ်ဖှိၣ်ရိဖှိၣ်ဒ်သိးကစိာ်ဘျဲကိၢ်, ဒီးစီၤပီလူးသးကဟးထီၣ်လၢမုၢ်ဆ့ၣ်ထီၣ်တနံၤသတးဒီး, စံၣ်တဲၤတဲလီၤတၢ်တုၤလၢဖးဖီမုၢ်လီၤ. ဒီးမ့ၣ်အူဒၢအိၣ်အါဖျၢၣ်လၢပအိၣ်ဖှိၣ်ရိဖှိၣ်အဒၢးလၢတၢ်ထီၣ်ထီတတီၤအပူၤလီၤ. ဒီးပှၤဖိသၣ်ခွါစီၤအူတူဃုာ်တဂၤ ဆ့ၣ်နီၤဝဲလၢတြၢၤနါဟိအပူၤဒီး မံသပ့ၤဝဲယိာ်, ဒီးစီၤပီလူးစံၣ်တဲၤတဲလီၤတၢ်ဃဲဃဲဒီး, မ့ၢ်အမံသပ့ၤဝဲဒီး, လီၤတဲာ်ဝဲလၢဟံၣ်အသၢတီၤတတီၤန့ၣ် ဆူကီၢ်လၤဒ့, ဒီးသံဝဲ, ဒီးပှၤဟံးထီၣ်က့ၤအီၤလီၤ. ဒီးစီၤပီလူးယူၢ်လီၤ, ဒီးမံလီၤဝဲလၢအဖီခိၣ်, ဒီးဖိးဃုအီၤဒီးစံးဝဲဒၣ်, သီၣ်ကလာ်တဂ့ၤ, အဂ့ၢ်ဒ်အံၤ, အသးသမူအိၣ်လၢအပူၤလီၤ. ဒီးက့ၤထီၣ်က့ၤဒီးစိာ်ဘျဲကိၢ်, ဒီးအီၣ်တၢ်, ဒီးကတိၤတၢ်ဃဲဃဲ တုၤမုၢ်ဆ့ၣ်ဝါထီၣ်ဒီး, ဟးထီၣ်ဝဲဒ်န့ၣ်လီၤ. ဒီးပှၤဟဲစိာ်ထီၣ်ပှၤဖိသၣ်ခွါအိၣ်ဒီးအသးသမူဒီး, အိၣ်ခုၣ်အိၣ်မုာ် 11 စှၤဘၣ်လီၤ. ဒီးပဝဲဒၣ်အံၤ, ပလဲၤဒိးထီၣ်ပာ်ကဘီ, ဒီးပလဲၤဆူအၤစူး, ဒီးပဆိကမိၣ်လၢပကဒိးန့ၢ်စီၤပီလူးဖဲန့ၣ်လီၤ. အဂ့ၢ်ဒ်အံၤ, သးကလဲၤလၢအခီၣ်ဆူန့ၣ်, ဒီးမၤလိာ်ဝဲဒ်န့ၣ်လီၤ. ဒီးတုၤပသဂၢၢ်အီၤလၢအၤစူးဒီး, ပဒိးန့ၢ်က့ၤအီၤဒီး, ပလဲၤဆူမ့တိၤလ့န့ၣ်လီၤ. ဒီးပဟးထီၣ်ဖဲန့ၣ်, ဒီးမုၢ်ဆ့ၣ်ထီၣ်တနံၤန့ၣ်, ပလဲၤပၢၢ်လၢတၢ်အိၣ်သဃီဒီးဃံအုးလီၤ. ဒီးမုၢ်ဆ့ၣ်ထီၣ်တနံၤန့ၣ်, ပလဲၤပၢၢ်လၢစးမုၢ်, ဒီးပအိၣ်ကတီၢ်လၢတြိၤကူးလံအပူၤ, ဒီးမုၢ်ဆ့ၣ်ထီၣ်တနံၤန့ၣ်, ပလဲၤဆူမံလ့တူးလီၤ. အဂ့ၢ်ဒ်အံၤ, စီၤပီလူးပာ်လီၤအသးလၢအကလဲၤပူၤကွံာ်အ့းဖ့းစူး, ဒ်သိးအသုတအိၣ်ဃဲဃဲလၢအၤစံအပူၤတဂ့ၤလီၤ. အဂ့ၢ်ဒ်အံၤ, ဂုာ်လဲၤဝဲဒ်သိးမ့ၢ်သ့ဒီး, ကတုၤလၢယရူၤၡလ့ၣ်ဖဲဘူး 50 နံၤတနံၤလီၤ. ဒီးလၢမံလ့တူးအပူၤန့ၣ်, မၢပှၤလဲၤကိးက့ၤတၢ်အိၣ်ဖှိၣ်အသူၣ်က့သးပှၢ်လၢအ့းဖ့းစူးအပူၤလီၤ. ဒီးတုၤအဝဲသ့ၣ်ဟဲတုၤလၢအအိၣ်ဒီး, အဝဲဒၣ်စံးဘၣ်အီၤ, လၢမုၢ်နံၤအခီၣ်ထံး လၢယဟဲတုၤလၢအၤစံလံၤလံၤ, ယမၤထီဘိလၢသုကျါဒ်လဲၣ်ဒ်လဲၣ်န့ၣ် သုသ့ၣ်ညါသုဝဲလီၤ. ယမၤကစၢ်အတၢ် အိၣ်ဒီးတၢ်ဆီၣ်လီၤယသးတုၤအလၢာ်, ဒီးယမဲာ်ထံလီၤ, ဒီးတၢ်လ့ပစီလၢအဘၣ်ယၤ လၢပှၤယူဒၤဖိကူၣ်ထီဒါယၤအဃိလီၤ. ဒီးလၢတၢ်ကမၤအါထီၣ်သုဘျုးသုဖှိၣ်န့ၣ် ယတပာ်ခူသူၣ်တၢ်နီတမံၤဘၣ်. ဒီးပှၤဂီၢ်မုၢ်အမဲာ်ညါမ့ၢ်ဂ့ၤ, တဟံၣ်စဲတဟံၣ် တဟံၣ်စဲတဟံၣ်မ့ၢ်ဂ့ၤ, ယစံၣ်တဲၤတဲလီၤသု, ဒီးယသိၣ်က့ၤသီက့ၤသု, ဒီးအုၣ်ယသးလၢပှၤယူဒၤဖိ, ဒီးပှၤဟ့လ့ၣ်ဖိအမဲာ်ညါ, လၢတၢ်ပီၢ်ယၢ်လီၤက့ၤပသးလၢယွၤအမဲာ်ညါ, ဒီးတၢ်စူၢ်က့ၤနာ်က့ၤ ပကစၢ်ယ့ၣ်ၡူးခရံာ်အဂ့ၢ်အကျိၤဒ်လဲၣ်ဒ်လဲၣ်န့ၣ် သုသ့ၣ်ညါလီၤ. ဒီးခဲကနံၣ်အံၤကွၢ်ကွၢ်, ယဘၣ်စၢဃာ်လၢသးန့ၣ်, ဒီးယလဲၤဆူယရူၤၡလ့ၣ်အပူၤလီၤ. ဒီးဖဲန့ၣ်တၢ်ကဘၣ်ယၤဒ်လဲၣ်ဒ်လဲၣ်န့ၣ် ယတသ့ၣ်ညါဘၣ်. မ့ၢ်နာ်သက့ဒ်န့ၣ်ဒီး, သးစီဆှံလၢဝ့ၢ်ကိးဖျၢၣ်ဒဲးန့ၣ် အုၣ်အသးလၢယၤလီၤတံၢ်လီၤဆဲး, ဒီးစံးလၢတၢ်စၢဃာ်, ဒီးတၢ်နးတၢ်ဖှီၣ်ဆူလၢ်ဟူယၤလီၤ. ဘၣ်ဆၣ်ဒီးယတပာ်ဘၣ်တၢ်န့ၣ်တဖၣ်လၢတၢ်နီတမံၤဘၣ်. ဒီးယတပာ်ဘၣ်ယသးသမူ လၢတၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဒၣ်ယဲ, ဒ်သိးယကမၤဝံၤ ယတၢ်ဃ့ၢ်အိၣ်ဒီးတၢ်သးခု, ဒီးတၢ်အခ့အပှၤအတၢ်မၤလၢယဒိးန့ၢ်လၢကစၢ်ယ့ၣ်ၡူးခရံာ်, လၢယကအုၣ်ယသးလီၤတံၢ်လီၤဆဲး လၢယွၤအဘျုးအဖှိၣ်အတၢ်သးခုအကစီၣ်န့ၣ်အဂ့ၢ်လီၤ. ဒီးခဲကနံၣ်အံၤ ကွၢ်ကွၢ်, သုဝဲဒၣ်ခဲလၢာ် လၢယလဲၤဝ့ၤဝီၤတၢ်လၢသုကျါ, ဒီးစံၣ်တဲၤတဲလီၤယွၤအဘီအမုၢ်န့ၣ်, ယသ့ၣ်ညါလၢသုတထံၣ်လၢၤဘၣ်ယမဲာ်ဘၣ်. မ်ဒ်န့ၣ်ဒီး အအံၤတနံၤအံၤ ယအုၣ်ယသးလၢသုမဲာ်ညါ, လၢယကဆှီဒီးပှၤကညီအသွံၣ်ကိးဂၤဒဲးလီၤ. အဂ့ၢ်ဒ်အံၤ, ယတဟးဆှဲးစံၣ်တဲၤတဲလီၤသုလၢ ယွၤအတၢ်ကူၣ်တၢ်ဖးနီတမံၤဘၣ်. မၤသးဒ်န့ၣ်ဒီး ကွၢ်လီၤသုသး, ဒီးသိတဖုခဲလၢာ် လၢသးစီဆှံပာ်သုလၢပှၤကွၢ်အီၤန့ၣ်, ဒ်သိးသုကအံးက့ၤကွၢ်က့ၤယွၤအတၢ်အိၣ်ဖှိၣ် လၢအပှ့ၤက့ၤဝဲ လၢအသွံၣ်ဒၣ်ဝဲန့ၣ်တက့ၢ်. အဂ့ၢ်ဒ်အံၤ, ယသ့ၣ်ညါတၢ်အံၤ, တုၤယလဲၤတၢ်လီၢ်ခံဒီး, ထွံၣ်မံၤဒူလၢအတသးလီဘၣ်သိဂီၢ်မုၢ်တဖၣ်န့ၣ် ကဟဲနုာ်လၢသုကျါလီၤ. ဒီးပှၤကဂဲၤဆၢထၢၣ်လၢသုကျါဒၣ်သုဝဲ, ဒီးစံၣ်တဲၤတဲလီၤတၢ်လၢအဒၢက့ၣ်တဖၣ်, ဒ်သိးအပျဲၢ်အဘီၣ်ကပိာ်အခံလီၤ. မၤသးဒ်န့ၣ်ဒီး ဆိးသီတက့ၢ်. ဒီးသ့ၣ်နီၣ်ထီၣ်လၢယတဆိတ့ၢ်ဘၣ်ဒီး, ယသိၣ်က့ၤသီက့ၤသု အိၣ်ဒီးမဲာ်ထံမဲာ်နိ, 3 နံၣ်ညါ လၢမုၢ်ဆါဆဲးလၢမုၢ်နၤကိးဂၤဒဲးတက့ၢ်. ဒီးခဲကနံၣ်အံၤ ပုၢ်သ့ၣ်ဝဲၣ်သ့ၣ်ဧၢ, ယပာ်သုလၢယွၤအပူၤ, ဒီးလၢအဘျုးအဖှိၣ်အကလုၢ်အကထါအပူၤ, လၢအမၤထီၣ်မၤထီသု, ဒီးဟ့ၣ်သါသု တၢ်လၢကယဲၢ်ပှၤစီဆှံအကျါသ့လီၤ. ယတသးကွံဘၣ်ပှၤထူမ့ၢ်ဂ့ၤ, ပှၤစ့မ့ၢ်ဂ့ၤ, ပှၤကူပှၤသိးမ့ၢ်ဂ့ၤ, နီတဂၤဘၣ်. သုသ့ၣ်ညါဒၣ်သုဝဲ, လၢယစုအံၤ မၤန့ၢ်တၢ်လၢယဂီၢ်ဒီးလၢပှၤအိၣ်ဒီးယၤအဂီၢ်လီၤ. ဒ်န့ၣ်အသိး, ယဒုးနဲၣ်သုလၢတၢ်ကိးမံၤဒဲးလၢသုဂ့ၤမၤတၢ်, ဒီးမၤစၢၤပှၤအဂံၢ်စၢ်ဘါစၢ်, ဒီးသ့ၣ်နီၣ်ထီၣ်ကစၢ်ယ့ၣ်ၡူးအကလုၢ်အကထါ, လၢအကစၢ်ဒၣ်ဝဲစံးလၢဟ့ၣ်တၢ်န့ၣ် ဘၣ်တၢ်ဆိၣ်ဂ့ၤအါန့ၢ်ဒိးန့ၢ်တၢ်တက့ၢ်လီၤ. ဒီးစံးတၢ်ဒ်န့ၣ်ဒီး, ချံးလီၤအခီၣ်, ဒီးဘါထုကဖၣ်တၢ်ဒီးပှၤခဲလၢာ်လီၤ. ဒီးအဝဲသ့ၣ်ခဲလၢာ်ဟီၣ်ဝဲအါအါကလဲာ်, ဒီးထိၣ်လီၤတီၢ်အသးလၢစီၤပီလူးအကိာ်, ဒီးနၢမူအီၤလီၤ. ဒီးအသူၣ်အုးသးအုးဒိၣ်ကတၢၢ် လၢအတၢ်ကတိၤလၢအစံးတ့ၢ်ဝဲ, လၢအဝဲသ့ၣ်တထံၣ်လၢၤဘၣ်အမဲာ်ဘၣ်အဃိလီၤ. ဒီးလဲၤဆှၢအီၤဆူကဘီပူၤလီၤ. မၤတၢ်အဆၢဒိၣ် 21 ဒီးတုၤတၢ်မၤအသးလၢပဟးဖးဒီးပှၤတဖၣ်န့ၣ်ဝံၤဒီး, ပဒိးထီၣ်ကဘီ, ဒီးပလဲၤစၢၤဆၢဆူကိၣ်, ဒီးမုၢ်ဆ့ၣ်ထီၣ်တနံၤ ဆူရဒု, ဒီးပဟးထီၣ်ဖဲန့ၣ်ဆူဝ့ၢ်ပတါရါလီၤ. ဒီးပထံၣ်န့ၢ်ကဘီတဘ့ၣ် လၢအလဲၤခီဂာ်တၢ်ဆူဖံနံက့ဒီး, ပလဲၤထီၣ်ဆူအပူၤ, ဒီးပဟးထီၣ်ကွံာ်ဖဲန့ၣ်လီၤ. ဒီးကီၢ်ကူပြူးအိၣ်ဖျါထီၣ်, ဒီးပလဲၤသဒၣ်အီၤလၢပစုစ့ၣ်တခီ, ဒီးပလဲၤဆူစူၤရံ, ဒီးပထိးထီၣ်လၢစိၣ်လီၤ. အဂ့ၢ်ဒ်အံၤ, ပှၤဘၣ်ပာ်လီၤကွံာ်တၢ်ပဒၢးလၢကဘီပူၤဖဲန့ၣ်လီၤ. ဒီးပဃုန့ၢ်အပျဲၢ်အဘီၣ်တဖၣ်န့ၣ်ဝံၤဒီး, ပအိၣ်ဖဲန့ၣ်နွံသီလီၤ. ဒီးအဝဲသ့ၣ်တဖၣ်စံးဘၣ်စီၤပီလူးလၢသးန့ၣ်, လၢအသုတလဲၤထီၣ်ဆူဝ့ၢ်ယရူၤၡလ့ၣ်တဂ့ၤလီၤ. ဒီးတုၤတၢ်မၤအသးလၢအနံၤအသီတဖၣ်န့ၣ်ပှဲၤထီၣ်ဒီး, ပဟးထီၣ်ဒီးလဲၤတၢ်လီၤ. ဒီးပှၤခဲလၢာ်, ဒီးအဖိအမါ, ဒီးအဖိအလံၤသ့ၣ်တဖၣ်ဆှၢပှၤပၢၢ်လၢဝ့ၢ်အချၢ, ဒီးပချံးလီၤပခီၣ်လၢထံနံၤ, ဒီးဘါထုကဖၣ်တၢ်လီၤ. ဒီးပကတိၤဒိၣ်လိာ်ပသးဝံၤဒီး, ပလဲၤထီၣ်ဆူကဘီပူၤ, ဒီးအဝဲသ့ၣ်က့ၤက့ၤဆူအဟံၣ်လီၤ. ဒီးပလဲၤဒိးကဘီန့ၣ်ဒီး, ပဟဲလီၤလၢစိၣ်, ပၢၢ်လၢပတလ့းမဲ, ဒီးပကတိၤဒိၣ်ပဒီပုၢ်ဝဲၢ်ဖဲန့ၣ်, ဒီးပအိၣ်ဒီးအီၤတနံၤလီၤ. ဒီးမုၢ်ဆ့ၣ်ထီၣ်တနံၤန့ၣ် ပဟးထီၣ်, ဒီးပလဲၤပၢၢ်လၢကဲၤစၤရံလီၤ. ဒီးပလဲၤနုာ်လၢပှၤစံၣ်တဲၤတဲလီၤတၢ်သးခုအကစီၣ် စီၤဖံလံးပူး, လၢအအိၣ်လၢပှၤနွံဂၤန့ၣ်အကျါတဂၤအဟံၣ်, ဒီးပအိၣ်ဒီးအီၤလီၤ. ဒီးအဝဲတဂၤန့ၣ် အဖိမုၣ်ကနီၤလၢအကတိၤတၢ်လၢဝံအကျိာ်အိၣ်လွံၢ်ဂၤလီၤ. ဒီးပအိၣ်ဖဲန့ၣ်အါနံၤအါသီ, ဒီးဝံတဂၤအမံၤမ့ၢ်စီၤအကၤဘူး, ဟဲလီၤလၢကီၢ်ယူဒၤလီၤ. ဒီးအဝဲဒၣ်န့ၣ် ဟဲဆူပအိၣ်, ဒီးဟံးန့ၢ်စီၤပီလူးအယီၢ်တကိး, ဒီးစၢဃာ်အစု, ဒီးအခီၣ်ဒၣ်ဝဲ, ဒီးစံးဝဲဒၣ်, သးစီဆှံစံးဝဲဒ်အံၤ, ပှၤယူဒၤဖိအိၣ်လၢဝ့ၢ်ယရူၤၡလ့ၣ်အပူၤ ကစၢဃာ်ယီၢ်တကိးအံၤအကစၢ်ဒ်အံၤအသိး, ဒီးကဟ့ၣ်လီၤကွံာ်အီၤဆူပှၤကလုာ်တဖၣ်အစုပူၤလီၤ. ဒီးတၢ်န့ၣ်တဖၣ်တုၤပနၢ်ဟူဒီး, ပဝဲဒၣ်, ဒီးပှၤဖဲန့ၣ်, ဃ့ကညးအီၤဒ်သိးအသုတလဲၤထီၣ်ဆူယရူၤၡလ့ၣ်တဂ့ၤလီၤ. တုၤနုၤတစု စီၤပီလူးစံးဆၢတၢ်ဒီးစံးဝဲဒၣ်, သုဟီၣ်, ဒီးမၤကၢ်မၤလီၤယသးဘၣ်မနုၤလဲၣ်. အဂ့ၢ်ဒ်အံၤ, ဒ်သိးယကဘၣ်တၢ်စၢဃာ်လၢယရူၤၡလ့ၣ်အပူၤ, အခိၣ်တလိာ် ဒ်သိးယကဘၣ်သံလၢကစၢ်ယ့ၣ်ၡူးအမံၤအဃိဒီး, ယအိၣ်ကတဲာ်ကတီၤယသးလီၤ. ဒီးပသဆၣ်ထီၣ်အခံတန့ၢ်ဘၣ်ဒီး, ပဆိတ့ၢ်, ဒီးပစံး, မ်တၢ်မၤအသးဖဲယွၤအသးန့ၣ်တက့ၢ်. ဒီးအနံၤအသီတဖၣ်န့ၣ်ပူၤကွံာ်ဒီး, ပကတဲာ်ကတီၤပတၢ်ဖိတၢ်လံၤဝံၤဒီး, ပလဲၤထီၣ်ဆူယရူၤၡလ့ၣ်လီၤ. ဒီးပှၤကဲၤစၤရံဖိအပျဲၢ်အဘီၣ်တနီၤနီၤလဲၤဃုာ်ဒီးပှၤ, ဒီးဆှၢပှၤဆူကူပြူးဖိအပျဲၢ်အဘီၣ်လီၢ်လံၤစီၤမနၤစိးတဂၤ, လၢပကအိၣ်တမှံၤလၢအအိၣ်လီၤ. ဒီးတုၤပတုၤလၢယရူၤၡလ့ၣ်ဒီး, ပှၤဒီပုၢ်ဝဲၢ်အသူၣ်ခုသးခု, ဒီးတူၢ်လိာ်ပှၤလီၤ. ဒီးမုၢ်ဆ့ၣ်ထီၣ်တနံၤန့ၣ်, စီၤပီလူးလဲၤဒီးပှၤဆူစီၤယၤကိာ်အအိၣ်, ဒီးပှၤသူၣ်က့သးပှၢ်အိၣ်ဝဲလီၤ. ဒီးကတိၤဒိၣ်အဝဲသ့ၣ်ဝံၤဒီး, စံၣ်တဲၤတဲလီၤတၢ်တမံၤစဲတမံၤ, တမံၤစဲတမံၤ, လၢယွၤမၤလၢအစုပူၤလၢပှၤကလုာ်တဖၣ်အကျါလီၤ. ဒီးအဝဲသ့ၣ်နၢ်ဟူတၢ်ဒီးစံးထီၣ်ပတြၢၤယွၤ, ဒီးစံးဘၣ်အီၤ, ဒီပုၢ်ဝဲၢ်ဧၢ, ပှၤယူဒၤဖိလၢအစူၢ်က့ၤနာ်က့ၤတၢ်တဖၣ် အိၣ်ပှၤပှံၤကလးပှံၤကလးလဲၣ်န့ၣ် နသ့ၣ်ညါလီၤ. ဒီးအဝဲသ့ၣ်ခဲလၢာ်ဂဲၤလိာ်အသးလၢတၢ်သိၣ်တၢ်သီန့ၣ်လီၤ. ဒီးနၢ်ဟူဝဲလၢနဂ့ၢ်လၢနသိၣ်က့ၤသီက့ၤပှၤယူဒၤဖိ အိၣ်လၢပှၤကလုာ်တဖၣ်အကျါ, ဒ်သိးအကညိကွံာ်စီၤမိၤၡ့, ဒီးလၢနစံးဘၣ်အီၤ, ကူးတရံးသုဖိတဂ့ၤ, ဒီးလဲၤဒ်အလုၢ်အလၢ်အသိးတဂ့ၤန့ၣ်လီၤ. မၤသးဒ်န့ၣ်ဒီး ပကမၤဒ်လဲၣ်. ပှၤဂီၢ်မုၢ်ကအိၣ်ဖှိၣ်ရိဖှိၣ်သပှၢ်တၢၢ်လီၤ. အဂ့ၢ်ဒ်အံၤ, ကနၢ်ဟူလၢနဟဲန့ၣ်လီၤ. မၤသးဒ်န့ၣ်ဒီး မၤဒ်ပစံးဘၣ်နၤအသိးတက့ၢ်. ပှၤလၢအဆိၣ်လီၤအသးအိၣ်ဒီးပှၤလွံၢ်ဂၤလီၤ. အဝဲသ့ၣ်တဖၣ်န့ၣ် ဟံးန့ၢ်ဒီးနကစၢ်ဒၣ်နဲ, ဒီးမၤကဆှီနသးဒီးအီၤ, ဒီးလိာ်စ့လၢအဂီၢ် ဒ်သိးအကလူးအခိၣ်တက့ၢ်. ဒီးပှၤခဲလၢာ်ကသ့ၣ်ညါလၢ တၢ်လၢအနၢ်ဟူလၢနဂ့ၢ်နကျိၤတဖၣ်န့ၣ် တမ့ၢ်ဘၣ်တၢ်ဘၣ်. မ့မ့ၢ်နလဲၤတၢ်နကစၢ်ဒၣ်နဲကစီဒီ, ဒီးနတိၢ်တၢ်သိၣ်တၢ်သီလီၤ. ဖဲအဘၣ်ဃးဒီးပှၤကလုာ်တဖၣ် လၢအစူၢ်က့ၤနာ်က့ၤတဖၣ်န့ၣ်, ပကွဲးတၢ်ဒီးပစံၣ်ညီၣ်လၢ အတိၢ်တၢ်ဒ်အံၤအသိးအလီၢ်တအိၣ်ဘၣ်. မ့ၢ်ထဲလၢအဘၣ်ဟးဆှဲးတၢ်လုၢ်လၢတၢ်ဂီၤ, ဒီးတၢ်အသွံၣ်, ဒီးတၢ်စံၢ်သံ, ဒီးတၢ်မၤထွဲသးကလုာ်ကလိၤအခံန့ၣ်ဧိၤလီၤ. တုၤနုၤတစု စီၤပီလူးဟံးန့ၢ်ပှၤတဖၣ်န့ၣ်, ဒီးလၢမုၢ်ဆ့ၣ်ထီၣ်တနံၤန့ၣ်, မၤကဆှီထီၣ်အသးဒီးအီၤဝံၤဒီး, လဲၤနုာ်ဝဲဆူတၢ်လုၢ်အဟံၣ်ပူၤ, ဒီးစံးဘၣ်တဲဘၣ်လၢတၢ်ကဆှီအနံၤအသီကပှဲၤဝဲ, ဖဲတၢ်ကဟဲစိာ်တၢ်မၤဘူၣ်လၢအဂီၢ်တဂၤအဂီၢ်တဂၤအဂီၢ်န့ၣ်လီၤ. ဒီးတုၤနွံသီန့ၣ်ကပှဲၤထီၣ်ဒီး, ပှၤယူဒၤဖိလၢအါစံတဖၣ် ထံၣ်အီၤလၢတၢ်လုၢ်အဟံၣ်ပူၤဒီး, ထိၣ်ဂဲၤထီၣ်ပှၤဂီၢ်မုၢ်ခဲလၢာ်, ဒီးပာ်စုလၢစီၤပီလူးအလိၤ, ဒီးကိးပသူထီၣ်ဝဲ, ပှၤအံၣ်စရ့လးဖိသ့ၣ်ဧၢ, ဟဲမၤစၢၤတက့ၢ်. ပှၤတဂၤအံၤ မ့ၢ်ပှၤလၢအသိၣ်က့ၤသီက့ၤပှၤကညီခဲလၢာ်တပူၤလၢ်လၢ်, လၢတၢ်ထီဒါပှၤတကလုာ်အံၤ, ဒီးတၢ်သိၣ်တၢ်သီ, ဒီးတၢ်အလီၢ်အံၤလီၤ. ဒီးလၢန့ၣ်အမဲာ်ညါ ဟဲဆှၢပှၤဟ့လ့ၣ်ဖိဆူတၢ်လုၢ်အဟံၣ်ပူၤ, ဒီးမၤဘၣ်အၢတၢ်အလီၢ်စီဆှံလီၤ. အဂ့ၢ်ဒ်အံၤ, အဝဲသ့ၣ်ထံၣ်တ့ၢ်ပှၤအ့းဖ့းစူးဖိစီၤတြီဖံမုၣ်အိၣ်ဒီးအီၤလၢဝ့ၢ်ပူၤ, ဒီးဆိကမိၣ်ဝဲလၢစီၤပီလူးဟဲဆှၢအီၤဆူတၢ်လုၢ်အဟံၣ်ပူၤလီၤ. ဒီးတၢ်ဟူးတၢ်ဂဲၤအိၣ်ထီၣ်ဒီဝ့ၢ်ညါ, ဒီးပှၤဂီၢ်မုၢ်ဃ့ၢ်ဖှိၣ်ဒီးဟံးဃာ်စီၤပီလူး, ဒီးထုးတြူာ်ထီၣ်အီၤလၢတၢ်လုၢ်အဟံၣ်ပူၤဆူခိ, ဒီးကးတံာ်ဃာ်တြဲၤတကီၢ်ခါလီၤ. ဒီးဃုမၤသံအီၤအဖၢမုၢ်ဒီး, ပှၤသုးဖိတကထိအခိၣ်တဂၤနၢ်ဟူတၢ်အကစီၣ်, လၢယရူၤၡလ့ၣ်တၢထီၣ်တၢလီၤဒီဝ့ၢ်ညါလီၤ. ဒီးဟံးန့ၢ်ပှၤသုးဖိတဖၣ်, ဒီးသုးဖိ 100 အခိၣ်တကီၢ်ခါ, ဒီးဃ့ၢ်လီၤဝဲဆူအအိၣ်လီၤ. ဒီးတုၤအဝဲသ့ၣ်ထံၣ်ပှၤသုးဖိတကထိအခိၣ်ဒီးပှၤသုးဖိတဖၣ်ဒီး, တတီၢ်လၢၤဘၣ်စီၤပီလူးဘၣ်. တုၤနုၤတစု ပှၤသုးဖိတကထိအခိၣ်ဟဲဘူးဒီးဟံးဃာ်အီၤ, ဒီးမၤလိာ်ဝဲဒ်သိးပှၤကစၢဃာ်အီၤဒီးထးသွဲခံဘိလီၤ. ဒီးသံကွၢ်ဝဲလၢအမ့ၢ်မတၤလဲၣ်, ဒီးမၤတ့ၢ်မနုၤလဲၣ်န့ၣ်လီၤ. ဒီးပှၤတနီၤနီၤကိးထီၣ်တမံၤ, ဒီးတနီၤနီၤတမံၤဒၣ်, လၢပှၤဂီၢ်မုၢ်အကျါ, ဒီးတၢ်သီၣ်ကလးနးနးကလဲာ်, ဒီးသ့ၣ်ညါတၢ်နီၢ်နီၢ်တသ့ဘၣ်ဒီး, မၤလိာ်ဝဲဒ်သိးပှၤကဆှၢထီၣ်အီၤဆူပှၤသုးဖိအဟံၣ်ပူၤလီၤ. ဒီးပှၤဂီၢ်မုၢ်တနံးထီၣ်နးနးကလဲာ်ဒီး, တုၤအတုၤလၢဃီတၢၢ်ထံးဒီး, ပှၤသုးဖိစိာ်ထီၣ်အီၤလီၤ. အဂ့ၢ်ဒ်အံၤ, ပှၤကညီဂီၢ်မုၢ်ပိာ်ထီၣ်အခံ, ဒီးကိးပသူထီၣ်ဝဲ, မၤထီၣ်ကွံာ်အီၤတက့ၢ်. ဒီးစီၤပီလူးကဘၣ်တၢ်မိၣ်အီၤဆူပှၤသုးဖိအဟံၣ်ပူၤအဖၢမုၢ်ဒီး, စံးဘၣ်ပှၤသုးဖိတကထိအခိၣ်, ယကတိၤတၢ်ဒီးနၤသ့စ့ၢ်ကီးဧါ. ဒီးစံးဝဲဒၣ်, နကတိၤဟ့လ့ၣ်အကျိာ်ဘၣ်ကသ့ဧါ. နမ့ၢ်ပှၤအဲၤကူပတူးဖိတဂၤလၢအမၤတၢထီၣ်တၢလီၤတၢ်လၢသီ, ဒီးဆှၢထီၣ်တမျၢ် 4000 ဆူပှၢ်မုၢ်ကနၢတမ့ၢ်ဘၣ်ဧါ. ဒီးစီၤပီလူးစံးဝဲဒၣ်, ယဲဒၣ်အံၤ ယမ့ၢ်ပှၤယူဒၤဖိ ဘၣ်ဃးဒီးတၢ်စူးလၢကံလံကံအပူၤ, ဝ့ၢ်လၢအမံၤတဟူသၣ်တဖျါအပှၤဝ့ၢ်ဖိန့ၣ်တမ့ၢ်ဘၣ်. ဒီးယဃ့ကညးနၤလၢနကဒုးကတိၤယၤလၢပှၤဂီၢ်မုၢ်လီၤ. ဒီးတုၤအဒုးကတိၤအီၤဒီး, စီၤပီလူးဆၢထၢၣ်လၢဃီတၢၢ်လိၤ, ဒီးဝံၢ်ဝးအစုဆူပှၤဂီၢ်မုၢ်အအိၣ်, ဒီးတၢ်အိၣ်ဘှီၣ်ကလာ်ဒိၣ်မးဒီး, ကတိၤတၢ်လၢဧ့ၤဘြံၤအကလုၢ်, ဒီးစံးဝဲဒၣ်, မၤတၢ် အဆၢဒိၣ် 22. ပှၤပုၢ်သ့ၣ်ဝဲၢ်သ့ၣ်ဒီးပၢ်သ့ၣ်ဧၢ, ယတၢ်ကတိၤပူၤဖျဲးတၢ်လၢသုမဲာ်ညါအံၤ ကနၣ်ဘၣ်တက့ၢ်. ဒီးတုၤအနၢ်ဟူလၢအစံးဘၣ်အီၤလၢဧ့ၤဘြံၤအကလုၢ်ဒီး, အိၣ်ဘှီၣ်ဝဲအါန့ၢ်အန့ၣ်တက့ၢ်, ဒီးစံးဝဲဒၣ်, ယဲဒၣ်အံၤ ယမ့ၢ်ပှၤယူဒၤဖိ, အိၣ်ဖျဲၣ်လၢတၢ်စူးလၢကံလံကံအပူၤ, ဒီးယမၤလိလံာ်လၢဝ့ၢ်ပူၤအံၤ လၢစီၤကမၤလ့လးအခီၣ်ထံး, ဒီးယဘၣ်တၢ်သိၣ်တၢ်သီလၢပပၢ်သ့ၣ်အလုၢ်အလၢ်လီၤတံၢ်လီၤဆဲး, ဒီးယဂဲၤလိာ်ယသးလၢယွၤအပူၤ, ဒ်သုဝဲခဲကနံၣ်အံၤခဲလၢာ်အသိးန့ၣ်လီၤ. ဒီးယစၢဃာ်ပှၤပိာ်မုၣ်ဒီးပိာ်ခွါ, ဒီးယဒၢနုာ်အီၤလၢဃိာ်ပူၤ, ဒီးယမၤအၢကျဲအံၤ ပၢၢ်လၢတၢ်မၤသံ, ဒ်ပှၤလုၢ်တၢ်အခိၣ်, ဒီးပှၤသူၣ်က့သးပှၢ်ခဲလၢာ် ကအုၣ်အသးလၢယဂီၢ်အသိး, ဒီးယဒိးန့ၢ်လံာ်လၢအီၤဆူပှၤဒီပုၢ်ဝဲၢ်, ဒီးယလဲၤဆူဒၤမ့းစ့း, ဒ်သိးယကမိးန့ၢ်ပှၤအိၣ်ဖဲန့ၣ် ဘၣ်စၢဃာ်ဆူယရူၤၡလ့ၣ်, ဒ်သိးအကဘၣ်တၢ်စံၣ်ညီၣ်လီၤ. ဒီးတၢ်မၤအသးလၢယလဲၤတၢ်အဖၢမုၢ်, ဒီးဘူးထီၣ်ဒီးဒၤမ့းစ့း, ဒီးလၢမုၢ်ထူၣ်ဃၣ်ဃၣ်န့ၣ်, တၢ်ကပီၤဖးဒိၣ်လၢမူခိၣ် ကပီၤထီၣ်ဝးတရံးယၤသလ့ကလၢ်လီၤ. ဒီးယလီၤဃံၤလၢဟီၣ်ခိၣ်အဖီခိၣ်, ဒီးယနၢ်ဟူတၢ်ကလုၢ်သီၣ်စံးဘၣ်ယၤ, စီၤစီလူးဧၢ, စီၤစီလူးဧၢ, နမၤအၢမၤသီယၤဘၣ်မနုၤလဲၣ်. ဒီးယစံးဆၢ, ကစၢ်ဧၢ, နမ့ၢ်မတၤတဂၤလဲၣ်. ဒီးစံးဘၣ်ယၤ, ယမ့ၢ်ပှၤနစၤရ့းဖိယ့ၣ်ၡူး လၢနမၤအၢမၤသီအီၤလီၤ. ဒီးပှၤအိၣ်ဒီးယၤတဖၣ်ထံၣ်တၢ်ကပီၤ, ဒီးပျံၤတၢ်လီၤ. မ့မ့ၢ်ပှၤကတိၤတၢ်ဒီးယၤအကလုၢ်န့ၣ် တနၢ်ဟူဘၣ်ဝဲဘၣ်. ဒီးယစံး, ကစၢ်ဧၢ, ယကမၤမနုၤလဲၣ်. ဒီးကစၢ်န့ၣ်စံးဘၣ်ယၤ, ဂဲၤဆၢထၢၣ်, ဒီးလဲၤဆူဒၤမ့းစ့းအပူၤ, ဒီးတၢ်မၤလၢတၢ်ပာ်ဝဲလၢနဘၣ်မၤအီၤန့ၣ် တၢ်ကစံးဘၣ်တဲဘၣ်နၤဖဲန့ၣ်ခဲလၢာ်လီၤ. ဒီးတုၤယထံၣ်တၢ်တသ့ဘၣ် လၢတၢ်ကပီၤကယဲၢ်ကယူၢ်အဃိဒီး, ပှၤအိၣ်ဒီးယၤတဖၣ် ဆှၢယၤလၢအစု ဆူဒၤမ့းစ့းအပူၤလီၤ. ဒီးမတၤတဂၤလၢအယူးယီၣ်ယွၤ ဒ်တၢ်သိၣ်တၢ်သီအသိး, ဒီးဘၣ်တၢ်လၤကပီၤ လၢပှၤယူဒၤဖိအိၣ်ဖဲန့ၣ်ခဲလၢာ်, စီၤအနၤနံတဂၤ ဟဲဆၢထၢၣ်လၢယအိၣ်, ဒီးစံးဘၣ်ယၤ, ဒီပုၢ်ဝဲၢ်စီၤစီလူးဧၢ, ထံၣ်ထီၣ်က့ၤတၢ်တက့ၢ်. ဒီးယကွၢ်ထီၣ်အီၤတစုဃီဖဲန့ၣ်လီၤ. ဒီးစံးဝဲဒၣ်, ပပၢ်သ့ၣ်အကစၢ်ဃုထၢနၤ, ဒ်သိးနကသ့ၣ်ညါအသး, ဒီးနကထံၣ်ဘၣ်ပှၤတီပှၤလိၤတဂၤ, ဒီးနကနၢ်ဟူဘၣ်တၢ်အကလုၢ်သီၣ်လၢအထးခိၣ်လီၤ. အဂ့ၢ်ဒ်အံၤ, နကကဲထီၣ်အပှၤအုၣ်အသးလၢတၢ်လၢနထံၣ်, ဒီးတၢ်လၢနနၢ်ဟူတဖၣ် လၢပှၤခဲလၢာ်အမဲာ်ညါလီၤ. ဒီးခဲကနံၣ်အံၤ နဆူလၢ်ဟူတၢ်မနုၤလဲၣ်. ဂဲၤဆၢထၢၣ်, ကိးထီၣ်ကစၢ်အမံၤ, ဒီးဒိးဘျၢနသး, ဒီးသ့ကွံာ်နတၢ်ဒဲးဘးတက့ၢ်. ဒီးတၢ်မၤအသးလၢယဟဲက့ၤဆူယရူၤၡလ့ၣ်, ဒီးယဘါထုကဖၣ်တၢ်လၢတၢ်လုၢ်အဟံၣ်ပူၤအဖၢမုၢ်ဒီး, ယအိၣ်လၢတၢ်ထံၣ်လၢညါခီအပူၤ, ဒီးယထံၣ်အဝဲဒၣ်စံးဘၣ်ယၤ, ဟးထီၣ်လၢယရူၤၡလ့ၣ်အပူၤချ့ချ့တက့ၢ်. အဂ့ၢ်ဒ်အံၤ, နအုၣ်နသးလၢယဂ့ၢ်န့ၣ် ပှၤတတူၢ်လိာ်ဘၣ်ဝဲဘၣ်. ဒီးယစံး, ကစၢ်ဧၢ, အဝဲသ့ၣ်သ့ၣ်ညါလၢယဒၢနုာ်လၢဃိာ်ပူၤဒီးယတီၢ်ပှၤလၢအစူၢ်က့ၤနာ်က့ၤနၤတဖၣ် လၢကယဲၢ်ဘူၣ်ဘျီၣ်ပူၤလီၤ. ဖဲနပှၤအုၣ်အသး စီၤစတ့ဖၣ်အသွံၣ်ဘၣ်ဂာ်လီၤအသးန့ၣ်, ယဆၢထၢၣ်လၢအဃၢၤ, ဒီးတၢ်မၤသံအီၤန့ၣ် ယအၢၣ်လီၤအီလီၤ, ဒီးယပၢၤပှၤမၤသံအီၤန့ၣ်အကူအသိးလီၤ. ဒီးစံးဘၣ်ယၤ, လဲၤတက့ၢ်. ယကမၢနလဲၤလၢအယံၤ ဆူပှၤကလုာ်တဖၣ်အအိၣ်လီၤ. ဒီးဒိကနၣ်ဝဲတုၤလၢတၢ်ကတိၤတထံၣ်န့ၣ်, ဒီးထုးထီၣ်အကလုၢ်, ဒီးစံးဝဲဒၣ်, ပှၤဒ်အံၤအသိးတဂၤ မၤကွံာ်အီၤလၢဟီၣ်ခိၣ်ချၢတက့ၢ်. အဂ့ၢ်ဒ်အံၤ, တဂ့ၤမူဘၣ်ဝဲဘၣ်. ဒီးကိးပသူထီၣ်ဒီးဘ့ၣ်ကွံာ်အကူအသိး, ဒီးဖှံထီၣ်ဟီၣ်ခိၣ်အကမုာ်ဆူတၢ်ဖးဖီအဖၢမုၢ်ဒီး, ပှၤသုးဖိ 1000 အခိၣ်တဂၤမၤလိာ်ဝဲ, ဒ်သိးပှၤကမိၣ်စီၤပီလူးဆူပှၤသုးဖိအဟံၣ်ပူၤ, ဒီးသမံသမိးအီၤလၢတၢ်တီၢ်တၢ်ဝ့ၤ, ဒ်သိးအကသ့ၣ်ညါလၢပှၤကိးထီၣ်တၢ်ထီဒါအီၤဒ်န့ၣ်အဂ့ၢ်လီၤ. ဒီးပှၤဆှၢထီၣ်အီၤလၢပျံၤတၢ်ဖံးအဖၢမုၢ်ဒီး, စီၤပီလူးစံးဘၣ်ပှၤသုးဖိ 100 အခိၣ်လၢအအိၣ်ဆၢထၢၣ်လၢအဃၢၤ, ပှၤရိမ့ၤဖိတဘၣ်ဘၣ်တၢ်စံၣ်ညီၣ်ဃာ်ဘၣ်ဒီး သုတီၢ်အီၤဘၣ်ကဂ့ၤဧါ. ဒီးတုၤပှၤသုးဖိ 100 အခိၣ်နၢ်ဟူတၢ်ဒီး, လဲၤစံးဘၣ်ပှၤသုးဖိ 1000 အခိၣ်, ဒီးစံးဝဲဒၣ်, နသးကမၤတၢ်မနုၤလဲၣ်. အဂ့ၢ်ဒ်အံၤ, ပှၤတဂၤအံၤမ့ၢ်ပှၤရိမ့ၤဖိလီၤ. ဒီးပှၤသုးဖိ 1000 အခိၣ်ဟဲဃီၤဒီးစံးဘၣ်အီၤ, နမ့ၢ်ပှၤရိမ့ၤဖိဧါ. စံးဘၣ်ယၤတက့ၢ်. ဒီးစံးဝဲဒၣ်, မ့ၢ်ဝဲသၢ. ဒီးပှၤသုးဖိ 1000 အခိၣ်န့ၣ် ကတိၤဆၢဝဲ, ယဟ့ၣ်စ့လၢအအါဒီး ယထီၣ်ဘးကီၢ်ဖိအကွီၢ်အံၤလီၤ. ဒီးစီၤပီလူးစံးဝဲဒၣ်, မ့မ့ၢ်ယဲဒၣ်အံၤ ယအိၣ်ဖျဲၣ်လၢပှၤကီၢ်ဖိအကွီၢ်လီၤ. ဒီးပှၤလၢအသးကသမံသမိးအီၤတဖၣ် ဟးထီၣ်လၢအအိၣ်တကီၢ်ခါလီၤ. ဒီးတုၤအသ့ၣ်ညါလီၤတံၢ်လၢအမ့ၢ်ပှၤရိမ့ၤဖိဒီး, ပှၤသုးဖိ 1000 အခိၣ်န့ၣ် ပျံၤတၢ်လၢအစၢဃာ်အီၤအဃိလီၤ. ဘၣ်ဆၣ်ဒီးလၢမုၢ်ဆ့ၣ်ထီၣ်တနံၤန့ၣ်, မ့ၢ်ပှၤယူဒၤဖိပာ်တၢ်ကမၣ်လၢအလိၤဒ်လဲၣ်ဒ်လဲၣ်န့ၣ်, တၢ်မိၣ်သ့ၣ်ညါအသးလၢတၢ်နီၢ်နီၢ်ဒီး, ဃ့ၢ်လီၤကွံာ်အပျံၤ, ဒီးမၤလိာ်ပှၤလုၢ်တၢ်အခိၣ်, ဒီးပှၤသးပှၢ်အတၢ်အိၣ်ဖှိၣ်ခဲလၢာ်, ဒ်သိးအကဟဲအိၣ်ဖှိၣ်ရိဖှိၣ်လီၤ. ဒီးမိၢ်လီၤစီၤပီလူး, ဒီးပာ်အီၤလၢအမဲာ်ညါလီၤ. မၤအတၢ် အဆၢဒိၣ် 23. ဒီးစီၤပီလူးကွၢ်ပှၤသးပှၢ်အတၢ်အိၣ်ဖှိၣ်လီၤတံၢ်လီၤဆဲး, ဒီးစံးဝဲဒၣ်, ပှၤဒီပုၢ်ဝဲၢ်သ့ၣ်ဧၢ, ယမၤတၢ်အိၣ်ဒီးယသးလၢသ့ၣ်ညါဒၣ်တၢ်လၢအဂ့ၤ ဒီဖျၢၣ်ညါလၢယွၤအမဲာ်ညါ တုၤမုၢ်မဆါတနံၤအံၤလီၤ. ဒီးပှၤလုၢ်တၢ်အခိၣ် စီၤအနၤနံ, မၤလိာ်ပှၤဆၢထၢၣ်လၢအဃၢၤ, ဒ်သိးအကတီၢ်စီၤပီလူးအထးခိၣ်လီၤ. တုၤနုၤတစုစီၤပီလူးစံးဘၣ်အီၤ, တၢ်ဒူၣ်လၢအဖှူဝါအသးဧၢ, ယွၤကတီၢ်နၤလီၤ. နဆ့ၣ်နီၤစံၣ်ညီၣ်ယၤဒ်တၢ်သိၣ်တၢ်သီအသိး, ဒီးဖဲအထီဒါတၢ်သိၣ်တၢ်သီအသိးဒီး, နမၤလိာ်ပှၤကတီၢ်ယၤဧါ. ဒီးပှၤဆၢထၢၣ်လၢအဃၢၤစံးဝဲဒၣ်, နဒုးဒွဲၣ်ယွၤအပှၤလုၢ်တၢ်အခိၣ်ဧါ. ဒီးစီၤပီလူးစံးဝဲဒၣ်, ဒီပုၢ်ဝဲၢ်သ့ၣ်ဧၢ, အဝဲန့ၣ်မ့ၢ်ပှၤလုၢ်တၢ်အခိၣ် ယတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်ကွဲးအသး သုပဒိၣ်ပပှၢ်န့ၣ် သုတစံးအၢအီၤတဂ့ၤ. ဒီးစီၤပီလူးသ့ၣ်ညါလၢပှၤတနီၤနီၤမ့ၢ်ပှၤစဒူးကဲ, ဒီးတနီၤမ့ၢ်ပှၤဖၤရံၤၡဲ, ဒီးကိးပသူထီၣ်လၢပှၤသးပှၢ်အတၢ်အိၣ်ဖှိၣ်အပူၤ, ပှၤဒီပုၢ်ဝဲၢ်ဧၢ, ယဲဒၣ်အံၤ ယမ့ၢ်ပှၤဖၤရံၤၡဲ, ဒီးပှၤဖၤရံၤၡဲဖိခွါလီၤ. လၢတၢ်မုၢ်လၢ် ဒီးပှၤသံဂဲၤဆၢထၢၣ်က့ၤအဂ့ၢ်န့ၣ်, ယဘၣ်တၢ်စံၣ်ညီၣ်အံၤလီၤ. ဒီးတုၤအစံးတၢ်န့ၣ်ဒီး, ပှၤဖၤရံၤၡဲ, ဒီးပှၤစဒူးကဲ ဂ့ၢ်လိာ်ဘှီလိာ်အသး, ဒီးပှၤဂီၢ်မုၢ်လီၤဖးလိာ်အသးလီၤ. အဂ့ၢ်ဒ်အံၤ, ပှၤစဒူးကဲစံးဝဲလၢပှၤသံတဂဲၤဆၢထၢၣ်က့ၤဘၣ်, ဒီးပှၤမူခိၣ်ဖိမ့ၢ်ဂ့ၤ, သးမ့ၢ်ဂ့ၤ, တအိၣ်ဘၣ်ဝဲဘၣ်. မ့မ့ၢ်ပှၤဖၤရံၤၡဲန့ၣ် စံးဝဲလၢအအိၣ်ခံမံၤလၢာ်လီၤ. ဒီးပှၤကလးထီၣ်ဖးဒိၣ်, ဒီးပှၤကွဲးလံာ်လၢပှၤဖၤရံၤၡဲအကျါတဖၣ် ဂဲၤဆၢထၢၣ်ဒီးတဲလိာ်ဃိလိာ်အသးဒီးစံးဝဲဒၣ်, ပှၤတဂၤအံၤ ပတထံၣ်ဘၣ်တၢ်ကမၣ်လၢအလိၤနီတမံၤဘၣ်. မ့မ့ၢ်သးမ့ၢ်ဂ့ၤ, ကလူးမ့ၢ်ဂ့ၤ, မ့ၢ်ကတိၤတ့ၢ်တၢ်ဒီးအီၤန့ၣ်, မ်ပသုတထီဒါယွၤတဂ့ၤ. ဒီးဂ့ၢ်လိာ်ဘှီလိာ်အသးနးနးကလဲာ်ဒီး, ပှၤသုးဖိ 1000 အခိၣ်န့ၣ် ဘၣ်ယိၣ်လၢအကထုးဆ့ဆိဘၣ်ဖုးစီၤပီလူး, ဒီးမၤလိာ်ပှၤသုးဖိတဖၣ်ဒ်သိးအကလဲၤလီၤဟံးန့ၢ်ဆူၣ်အီၤလၢတၢ်သးကံၢ်ပူၤ, ဒီးဟဲဆှၢအီၤဆူပှၤသုးဖိအဟံၣ်ပူၤလီၤ. ဒီးလၢခံတနၤန့ၣ်, ကစၢ်ဆၢထၢၣ်ဒီးအီၤဒီးစံးဝဲဒၣ်, စီၤပီလူးဧၢ, ပာ်နသးခူတလ့ၢ်တက့ၢ်. အဂ့ၢ်ဒ်အံၤ, ဒ်နအုၣ်နသးလၢယဂီၢ်လၢယရူၤၡလ့ၣ်အပူၤအသိးန့ၣ်, နဘၣ်အုၣ်နသးလၢရိမ့ၤအပူၤ ဒ်န့ၣ်အသိးလီၤ. ဒီးမုၢ်ဆ့ၣ်ထီၣ်န့ၣ်, ပှၤယူဒၤဖိတနီၤနီၤအၢၣ်လီၤအီလီၤလိာ်အသး, ဒီးဆိၣ်လီၤဒၣ်အသးဒီးစံးဝဲဒၣ်, သးတချုးမၤသံဒံးဘၣ်စီၤပီလူးဒီး, သးတအီၣ်တအီဘၣ်တၢ်ဘၣ်. ဒီးပှၤအၢၣ်လီၤအီလီၤတၢ်အံၤ အိၣ် 40 ဘျဲၣ်လီၤ. ဒီးအဝဲသ့ၣ်တဖၣ်လဲၤဝဲဆူပှၤလုၢ်တၢ်အခိၣ်, ဒီးပှၤသူၣ်က့သးပှၢ်အအိၣ်, ဒီးစံးဝဲဒၣ်, ပစိာ်လီၤပသးလၢတၢ်ဆိၣ်အၢလၢ ပတချုးမၤသံဒံးဘၣ်စီၤပီလူးဒီး, ပတအီၣ်ဘၣ်တၢ်ဘၣ်. မၤသးဒ်န့ၣ်ဒီး, ခဲကနံၣ်အံၤ, ပာ်သုသးဒ်သုကသ့ၣ်ညါအဂ့ၢ်အပီၣ်လီၤတံၢ်လီၤဆဲးတက့ၢ်ဒီး, သုဝဲဒၣ်ဒီးပှၤသူၣ်က့သးပှၢ်တဖၣ် ဃ့ကညးပှၤသုးဖိ 1000 အခိၣ်, ဒ်သိးအကဆှၢလီၤအီၤဆူသုအိၣ်တက့ၢ်. ဒီးတချုးအဟဲဘူးဒံးဘၣ်ဒီး, ပအိၣ်ကတဲာ်ကတီၤပသး ဒ်သိးပကမၤသံအီၤလီၤ. ဒီးစီၤပီလူးအဒီပုၢ်ဝဲၢ်မုၣ်အဖိခွါ နၢ်ဟူလၢတၢ်ခိၣ်ခူသူၣ်, ဒီးလဲၤနုာ်ဝဲဆူပှၤသုးဖိအဟံၣ်, ဒီးစံးဘၣ်တဲဘၣ်စီၤပီလူးလီၤ. ဒီးစီၤပီလူးကိးန့ၢ်ပှၤသုးဖိ 100 အခိၣ်တဂၤဆူအအိၣ်ဒီးစံးဝဲဒၣ်, ဆှၢပှၤဖိသၣ်ခွါတဂၤအံၤဆူပှၤသုးဖိ 1000 အခိၣ်အအိၣ်တက့ၢ်. အဂ့ၢ်ဒ်အံၤ, ကတိၤတၢ်ဒီးအီၤအလီၢ်အိၣ်တမံၤလီၤ. မၤသးဒ်န့ၣ်ဒီးဟံးန့ၢ်အီၤ, ဒီးဆှၢအီၤဆူပှၤသုးဖိ 1000 အခိၣ်အအိၣ်, ဒီးစံးဝဲဒၣ်, ပှၤဘၣ်စၢဃာ်စီၤပီလူးကိးယၤဆူအအိၣ်, ဒီးဃ့ကညးယၤ, ဒ်သိးယကဆှၢပှၤဖိသၣ်ခွါတဂၤအံၤဆူနအိၣ်, လၢအကတိၤတၢ်ဒီးနၤအလီၢ်အိၣ်တမံၤလီၤ. ဒီးပှၤသုးဖိ 1000 အခိၣ်န့ၣ်ဟံးန့ၢ်အစု, ဒီးဆှၢအီၤဆူတၢ်တဒၢ, ဒီးသံကွၢ်အီၤ, တၢ်လၢနကစံးဘၣ်တဲဘၣ်ယၤန့ၣ် မ့ၢ်တၢ်မနုၤတမံၤလဲၣ်. ဒီးစံးဝဲဒၣ်, ပှၤယူဒၤဖိတဖၣ် အၢၣ်လီၤအီလီၤလၢအကဃ့နၤ, ဒ်သိးနကဆှၢလီၤစီၤပီလူး ဆူပှၤသးပှၢ်အတၢ်အိၣ်ဖှိၣ်အပူၤ ခဲဂီၤကိာ်, ဒီးပာ်အသးဒ်သိးအသးကသံကွၢ်သံဒိးအီၤလီၤတံၢ်လီၤဆဲးတက့ၢ်လီၤ. မၤသးဒ်န့ၣ်ဒီး သုတအၢၣ်လီၤအီလီၤအီၤတဂ့ၤ. အဂ့ၢ်ဒ်အံၤ, ပှၤခိးအကျဲဒီးဆိၣ်လီၤအသးလၢအတချုးမၤသံဒံးဘၣ်အီၤဒီး သးတအီၣ်တအီဘၣ်တၢ်ဘၣ်, အိၣ်ဝဲ 40 ဂၤအဘျဲၣ်လီၤ. ဒီးခဲကနံၣ်အံၤ အိၣ်ကတဲာ်ကတီၤအသးတကူၢ်သ့ၣ်, ဒီးကွၢ်လၢ်နကအၢၣ်လီၤအီလီၤတၢ်အကျဲလီၤ. မၤသးဒ်န့ၣ်ဒီး ပှၤသုးဖိ 1000 အခိၣ်ပျၢ်ပှၤဖိသၣ်ခွါ, ဒီးမၤလိာ်ဝဲ, နသုတစံးဘၣ်တဲဘၣ်ပှၤလၢနစံးဘၣ်ယၤတဖၣ်အံၤ နီတဂၤတဂ့ၤ. ဒီးပှၤသုးဖိ 1000 အခိၣ် ကိးန့ၢ်ပှၤသုးဖိ 100 အခိၣ်ခံဂၤဆူအအိၣ်, ဒီးစံးဝဲဒၣ်, ခဲမုၢ်နၤလၢ 3 နၣ်ရံၣ်, ဒ်သိးနကလဲၤဆူကဲၤစၤရံၤဒီး, ကတဲာ်ကတီၤပှၤသုးဖိ 200, ဒီးပှၤကသ့ၣ်သုး 70, ဒီးပှၤဘှီသုး 200, ဒီးမ်အဟံးန့ၢ်ဆၣ်ဖိကီၢ်ဖိတဒု လၢအကဒုးဒိးစီၤပီလူး, ဒီးဆှၢအီၤကစီဒီဆူပဒိၣ်ဖးဒိၣ်စီၤဖ့လံးအအိၣ်တက့ၢ်. ဒီးကွဲးလံာ်ဟ့ၣ်ယုၢ်ဒ်အံၤ, ယၤစီၤကျီၤဒံလူစံစံးဘၣ်နၤ, တၢ်ဒိၣ်ကစၢ် ပဒိၣ်ဖးဒိၣ်စီၤဖ့လံးဧၢ, မ်နအိၣ်ခုၣ်အိၣ်မုာ်တက့ၢ်. ပှၤတဂၤအံၤ ပှၤယူဒၤဖိဟံးဃာ်အီၤ, ဒီးကမၤသံတ့ၢ်အီၤ, ဒီးယနၢ်ဟူလၢအမ့ၢ်ပှၤရိမ့ၤဖိဒီး, ယလဲၤဒီးသုးဖိတဖၣ်, ဒီးယထုးထီၣ်ကွံာ်အီၤလီၤ. ဒီးမ့ၢ်အပာ်တၢ်ကမၣ်လၢအလိၤဒ်လဲၣ်ဒ်လဲၣ်အဂ့ၢ်န့ၣ်, တၢ်မိၣ်သ့ၣ်ညါယသးဒီး, ယလဲၤစိာ်အီၤဆူအပှၤသးပှၢ်အတၢ်အိၣ်ဖှိၣ်အပူၤလီၤ. ဒီးယထံၣ်န့ၢ်တၢ်ပာ်တၢ်ကမၣ်လၢအလိၤန့ၣ်, ဘၣ်ဃးဒီးတၢ်သံကွၢ်လၢအဝဲသ့ၣ်အတၢ်သိၣ်တၢ်သီအဂ့ၢ်, ဒီးတမ့ၢ်ဘၣ်တၢ်ဂ့ၤဘၣ်သံမ့ၢ်ဂ့ၤ, ဘၣ်စၢဃာ်မ့ၢ်ဂ့ၤနီတမံၤဘၣ်. ဒီးယနၢ်ဟူလၢတၢ်ကူၣ်အၢပှၤတဂၤန့ၣ် ဘူးဒီးအကကဲထီၣ်ဝဲဒီး, ယမၢအလဲၤဆူနအိၣ်တကီၢ်ခါ, ဒီးယမၤလိာ်ပှၤပာ်တၢ်ကမၣ်လၢအလိၤတဖၣ်, ဒ်သိးအကစံးဘၣ်နၤလၢတၢ်ဘၣ်ဃးဒီးအီၤလီၤ. မ်နအိၣ်ဆူၣ်အိၣ်ချ့တက့ၢ်. မၤသးဒ်န့ၣ်ဒီး ပှၤသုးဖိတဖၣ် ဒ်တၢ်မၤလိာ်အီၤအသိးန့ၣ်, ဟံးန့ၢ်စီၤပီလူးလၢမုၢ်နၤ, ဒီးဆှၢအီၤဆူအၤတံၤပၤတရံလီၤ. ဒီးလၢမုၢ်ဆ့ၣ်ထီၣ်တနံၤန့ၣ်, က့ၤက့ၤဝဲဆူပှၤသုးဖိအဟံၣ်ပူၤ, ဒီးပာ်လီၤတဲာ်ကသ့ၣ်သုး, ဒ်သိးအဝဲသ့ၣ်ကလဲၤဒီးအီၤလီၤ. အဝဲတဖၣ်န့ၣ် လဲၤပၢၢ်လၢကဲၤစၤရံ, ဒီးဟ့ၣ်လီၤလံာ်လၢပဒိၣ်ဖးဒိၣ်အစုပူၤ, ဒီးပာ်လီၤစီၤပီလူးလၢအမဲာ်ညါလီၤ. ဒီးပဒိၣ်ဖးဒိၣ်ဖးလံာ်, ဒီးသံကွၢ်ဝဲ, မ့ၢ်အဘၣ်ဃးဒီးကီၢ်မနုၤတဘ့ၣ်လဲၣ်. ဒီးတုၤအသ့ၣ်ညါလၢအဘၣ်ဃးဒီးကီၢ်ကံလံၤကံဒီး, စံးဝဲဒၣ်, တုၤပှၤပာ်တၢ်ကမၣ်လၢနလိၤဟဲတုၤဒီး, ယကနၢ်ဟူနကလုၢ်လီၤ. ဒီးမၤလိာ်ဝဲလၢပှၤကပၢၤအီၤလၢစီၤဟ့ရိာ်အဟံၣ်ပူၤလီၤ. မၤတၢ် အဆၢဒိၣ် 24. ဒီးယဲၢ်သီပူၤကွံာ်ဒီး, ပှၤလုၢ်တၢ်အခိၣ်စီၤအၤနၤနံတဂၤ, အိၣ်ဒီးပှၤသူၣ်က့သးပှၢ်တဖၣ်, ဒီးပှၤသ့ကတိၤတၢ်စီၤတ့ၢ်တူလူးတဂၤ, လဲၤထီၣ်ဆူပဒိၣ်ဖးဒိၣ်အအိၣ်, ဒီးဆှိးစီၤပီလူးန့ၣ်လီၤ. ဒီးတၢ်ကိးန့ၢ်အီၤ, ဒီးစီၤတ့ၢ်တူလူးပာ်တၢ်ကမၣ်လၢအလိၤဒီးစံးဝဲဒၣ်, တၢ်ဒိၣ်စီၤဖ့လံးဧၢ, ပဘၣ်တၢ်မုာ်လၢနၤအါမး, ဒီးလၢနအံးက့ၤကွၢ်က့ၤတၢ်အဃိဒီး, ပှၤတကလုာ်အံၤဘၣ်တၢ်ဘျုးတၢ်ဖှိၣ်သတးဒီး, လၢတၢ်ခဲလၢာ်, ဒီးတပူၤလၢ်လၢ်န့ၣ်, ပတူၢ်လိာ်အိၣ်ဒီးတၢ်စံးထီၣ်ပတြၢၤခဲလၢာ်လီၤ. ဒီးဒ်သိးယသုတမၤတံာ်တာ်နၤဃဲးဃဲးတဂ့ၤဒီး, ယဃ့ကညးနၤလၢနကဝံသးစူၤဒီးကနၣ်စၢ်ပတၢ်ကတိၤဆှးဘီတက့ၢ်. အဂ့ၢ်ဒ်အံၤ, ပှၤတဂၤအံၤပထံၣ်န့ၢ်အီၤလၢအမ့ၢ်ပှၤအၢပှၤသီ, ဒီးပှၤအစုတလီၤဃုာ်ဘၣ်, နစၤရ့းဖိတကရၢအခိၣ်, ဒီးပှၤမၤတၢထီၣ်တၢလီၤကယဲၢ်ပှၤယူဒၤဖိ, အိၣ်လၢအလီၢ်တပူၤလၢ်လၢ်, ဒီးဂုာ်မၤဘၣ်အၢတၢ်လုၢ်အဟံၣ်, ဒီးပဖီၣ်န့ၢ်အီၤ, ဒီးပသးအိၣ်လၢပကစံၣ်ညီၣ်အီၤဒ်ပတၢ်သိၣ်တၢ်သီအသိးန့ၣ်လီၤ. ဘၣ်ဆၣ်ဒီးပှၤသုးဖိ 1000 အခိၣ် စီၤလူၤစံတဂၤန့ၣ် ဟဲမၤဆူၣ်မၤစိးဒိၣ်မးဒီး ဟံးန့ၢ်အီၤလၢပစုပူၤလီၤ. ဒီးမၤလိာ်ပှၤပာ်တၢ်ကမၣ်လၢအလိၤတဖၣ်, ဒ်သိးကဟဲဆူနအိၣ်လီၤ. ဒီးနသံကွၢ်သံဒိးတၢ်သတးဒီး, နကသ့ၣ်ညါတၢ်ကမၣ်လၢပပာ်လၢအလိၤခဲလၢာ်လီၤ. ဒီးပှၤယူဒၤဖိအၢၣ်လီၤအီလီၤဒီးစံးဝဲဒၣ်, တၢ်န့ၣ်တဖၣ်မ့ၢ်ဒ်န့ၣ်လီၤ. ဒီးပဒိၣ်ဖးဒိၣ်ကျၢၤကျးတၢ်ဆူစီၤပီလူးအအိၣ်, ဒ်သိးအကကတိၤတၢ်သတးဒီး, အဝဲဒၣ်ကတိၤဆၢဝဲ, မ့ၢ်ယသ့ၣ်ညါလၢနစံၣ်ညီၣ်ပှၤတကလုာ်အံၤအါနံၣ်ဒီး, ယစံးဆၢတၢ်လၢယဂီၢ် အိၣ်ဒီးယသးခုဒိၣ်တက့ၢ်လီၤ. အဂ့ၢ်ဒ်အံၤ, လၢယလဲၤထီၣ်ဘူၣ်တၢ်ဘါတၢ်လၢယရူၤၡလ့ၣ်အပူၤဒီး, အါန့ၢ် 12 နံၤတအိၣ်ဒံးဘၣ်န့ၣ် နသ့ၣ်ညါသ့လီၤ. ဒီးယတဲလိာ်ဃိလိာ်ယသးဒီး ပှၤတဂၤဂၤလၢတၢ်လုၢ်ဟံၣ်အပူၤမ့ၢ်ဂ့ၤ, ဒီးယမၤတၢထီၣ်တၢလီၤပှၤဂီၢ်မုၢ်လၢဘူၣ်ဘျီၣ်ပူၤမ့ၢ်ဂ့ၤ, လၢဝ့ၢ်ပူၤမ့ၢ်ဂ့ၤ, အဝဲသ့ၣ်တထံၣ်န့ၢ်ဘၣ်ယၤဘၣ်. ဒီးတၢ်ကမၣ်လၢအပၢ်လၢယလိၤခဲကနံၣ်အံၤ ထုးပှၤအုၣ်အသးတန့ၢ်ဘၣ်. ဘၣ်ဆၣ်ဒီးယအၢၣ်လီၤအီလီၤတၢ်အံၤလၢနမဲာ်ညါ, ဒ်ကျဲလၢအဝဲသ့ၣ်ကိးလၢစုတလီၤဃုာ်ဘၣ်အသိးန့ၣ်, ယဘူၣ်ထီၣ်ဘါထီၣ်ပပၢ်သ့ၣ်အကစၢ်, ဒီးယနာ်တၢ်ခဲလၢာ်ဒ်တၢ်သိၣ်တၢ်သီ, ဒီးဝံအတၢ်ကွဲးအသးတဖၣ်အသိးန့ၣ်လီၤ. ဒီးယအိၣ်ဒီးတၢ်မုၢ်လၢ်ဘၣ်ဃးဒီးယွၤလၢအဝဲသ့ၣ်အကစၢ်ဒၣ်ဝဲအၢၣ်လီၤအီလီၤ, လၢပှၤသံအတီမ့ၢ်ဂ့ၤ, တတီဘၣ်မ့ၢ်ဂ့ၤ, ကဂဲၤဆၢထၢၣ်က့ၤလီၤ. ဒီးလၢတၢ်အံၤ ယဂဲၤလိာ်ယသးတထံၣ်ဃီ, ဒ်သိးလၢယွၤမ့ၢ်ဂ့ၤ, ပှၤကညီမ့ၢ်ဂ့ၤ, ယသးလၢအသ့ၣ်ညါဒၣ်တၢ်, သုတပာ်တၢ်ကမၣ်လၢယလိၤတဂ့ၤလီၤ. ဒီးအါနံၣ်အါလါပူၤကွံာ်ဒီး, ယဟဲစိာ်တၢ်ဟ့ၣ်သးကညီၤဆူပှၤတကလုာ်ဒၣ်ယဲအအိၣ်, ဒီးယမၤဘူၣ်တၢ်လီၤ. တၢ်မၤအသးဖၢမုၢ်ဒီး, တအိၣ်ဘၣ်ဒီးပှၤဂီၢ်မုၢ်ဘၣ်, ဒီးတအိၣ်ဘၣ်ဒီးတၢ်တၢထီၣ်တၢလီၤဘၣ်. အဝဲသ့ၣ်ထံၣ်န့ၢ်ယၤ လၢယမၤကဆှီယသးလၢတၢ်လုၢ်အဟံၣ်ပူၤန့ၣ်လီၤ. မ့မ့ၢ်ပှၤယူဒၤဖိတနီၤနီၤဟဲလၢအၤစံအပူၤ, မၤတၢထီၣ်တၢလီၤတၢ်လီၤ. ပာ်တၢ်ကမၣ်လၢယလိၤအလီၢ်မ့ၢ်အိၣ်ဒီး, အဝဲသ့ၣ်ဂ့ၤအိၣ်ဖဲအံၤ, ဒ်သိးအကပာ်တၢ်ကမၣ်လၢယလိၤလီၤ. မ့တမ့ၢ်ဘၣ်ဒ်န့ၣ်ဒီး, ပှၤတဖၣ်အံၤ, လၢယအိၣ်လၢပှၤသးပှၢ်အတၢ်အိၣ်ဖှိၣ်အမဲာ်ညါဒီး, မ့ၢ်ထံၣ်တၢ်ကမၣ်လၢယလိၤတမံၤမံၤဒီး, မ်အကစၢ်ဒၣ်ဝဲကစံးဒၣ်ဝဲတက့ၢ်. တၢ်ကမၣ်မ့ၢ်အိၣ်ဒီး, ကမ့ၢ်ထဲအံၤတဘီ, လၢယအိၣ်ဆၢထၢၣ်လၢအကျါဒီး, ယကိးပသူထီၣ် လၢပှၤသံကဂဲၤဆၢထၢၣ်က့ၤအဂ့ၢ်န့ၣ်, ယဘၣ်တၢ်စံၣ်ညီၣ်လၢသုမဲာ်ညါ လၢမုၢ်တနံၤအံၤလီၤ. ဒီးစီၤဖ့လံးသ့ၣ်ညါတၢ်ဘၣ်ဃးဒီးကျဲန့ၣ်လီၤတံၢ်လီၤဆဲးတက့ၢ်ဒီး, သုးနံၤသုးသီဒီးစံးဝဲဒၣ်, တုၤပှၤသုးဖိ 1000 အခိၣ် စီၤလူၤစံဟဲတုၤဒီး, ယကသ့ၣ်ညါလီၤတံၢ်သုတၢ်လီၤ. ဒီးမၤလိာ်ပှၤသုးဖိ 100 အခိၣ်တဂၤ, ဒ်သိးတၢ်ကပၢၤအီၤ, ဒီးဒ်သိးအကအိၣ်ထူၣ်ဖျဲး, ဒီးဒ်သိးအဘူးအတံၢ်မ့ၢ်ဟ့ၣ်လုၢ်အီၣ်လုၢ်အီအီၤမ့ၢ်ဂ့ၤ, မ့ၢ်ဟဲအိၣ်သကိးအီၤမ့ၢ်ဂ့ၤဒီး, အသုတတြီတၢ်တဂ့ၤလီၤ. ဒီးအနံၤအသီတနီၤနီၤပူၤကွံာ်ဒီး, စီၤဖ့လံးဟဲဒီးအမါ, ပှၤယူဒၤအမုၣ်, နီၢ်ဒြူၤစံလ့, ဒီးကိးက့ၤစီၤပီလူး, ဒီးဒိကနၣ်အကလုၢ်လၢတၢ်စူၢ်က့ၤနာ်က့ၤခရံာ်အဂ့ၢ်အကျိၤလီၤ. ဒီးတုၤအစံၣ်တဲၤတဲလီၤတၢ်လၢတၢ်တီတၢ်လိၤအဂ့ၢ်, ဒီးတၢ်ကီၤသူၣ်ကီၤသးအဂ့ၢ်, ဒီးတၢ်စံၣ်ညီၣ်ခဲကိာ်အဂ့ၢ်ဒီး, စီၤဖ့လံးကနိးကစူၣ်, ဒီးကတိၤဆၢဝဲ, ခဲကနံၣ်အံၤက့ၤက့ၤတက့ၢ်, ဒီးအကတီၢ်လၢအဂ့ၤအဘၣ်ခဲကိာ် ယကကိးက့ၤနၤလီၤ. ဒီးဒ်သိးအကပျၢ်အီၤဒီး, မုၢ်လၢ်ဝဲလၢစီၤပီလူးကဟ့ၣ်စ့, ဒီးကိးက့ၤအီၤဒူၣ်ဒူၣ်, ဒီးကတိၤတၢ်ဒီးအီၤလီၤ. ဘၣ်ဆၣ်ဒီးခံနံၣ်ပှဲၤထီၣ်ဒီး, စီၤပီၣ်ကံၤဖ့းစတူးဟဲလၢစီၤဖ့လံးအလီၢ်, ဒီးစီၤဖ့လံးတၢ်မိၣ်ဘၣ်ဘျုးဘၣ်ဖှိၣ်အသးလၢပှၤယူဒၤဖိအမဲာ်ညါသတးဒီး, လဲၤသဒၣ်စီၤပီလူးလၢအဘၣ်စၢဃာ်အသးလီၤ. မၤအတၢ် အဆၢဒိၣ် 25 မၤသးဒ်န့ၣ်ဒီး, စီၤဖ့းစတူးဟဲတုၤလၢကီၢ်ပူၤန့ၣ်, ဒီးသၢသီပူၤကွံာ်ဒီး, လဲၤထီၣ်လၢကဲၤစရံဆူယရူၤၡလ့ၣ်လီၤ. ဒီးပှၤလုၢ်တၢ်အခိၣ်ဒီးပှၤယူဒၤဖိတဖၣ် ဆှိးစီၤပီလူးလၢအီၤ, ဒီးဃ့ကညးအီၤ, ဒီးဃ့တၢ်ဘျုးထီဒါအီၤ, ဒ်သိးအကမၢအလဲၤဆူယရူၤၡလ့ၣ်, ဖဲအဝဲသ့ၣ်ခိးခူသူၣ်ဒ်သိးအကမၤသံအီၤလၢကျဲလီၤ. မၤသးဒ်န့ၣ်ဒီး စီၤဖ့းစတူးကတိၤဆၢဝဲ, တၢ်ဟံးဃာ်စီၤပီလူးလၢကဲၤစရံ, ဒီးယကလဲၤယကစၢ်ဒၣ်ယဲချ့ချ့လီၤ. မၤသးဒ်န့ၣ်ဒီး, မ်ပှၤလၢအသ့လၢသုကျါတဖၣ်ကပိာ်ယခံ, ဒီးပှၤကညီတဂၤန့ၣ်အတၢ်ကမၣ်မ့ၢ်အိၣ်ဒီး, ပာ်တၢ်ကမၣ်လၢအလိၤတက့ၢ်. စံးဝဲဒၣ်. ဒီးအိၣ်လၢအကျါဃိးသီဆံဆဲၣ်သီဃၣ်ဃၣ်ဒီး, က့ၤလီၤဝဲဆူကဲၤစရံ, ဒီးမုၢ်ဆ့ၣ်ထီၣ်တနံၤန့ၣ် ဆ့ၣ်နီၤဝဲလၢစံၣ်ညီၣ်ကွီၢ်လီၢ်ပစိာ်ဖီခိၣ်, ဒီးမၤလိာ်လၢတၢ်ကဆှၢထီၣ်စီၤပီလူးလီၤ. ဒီးဟဲတုၤဝဲဒီး, ပှၤယူဒၤဖိလၢအဟဲလီၤလၢယရူၤၡလ့ၣ်တဖၣ် အိၣ်ဆၢထၢၣ်ဝးတရံးအီၤ, ဒီးတၢ်ကမၣ်လၢအထုးပှၤအုၣ်အသးတန့ၢ်ဘၣ်န့ၣ်, ပာ်ဝဲလၢစီၤပီလူးအလိၤအါမး ဃၢမးလီၤ. ဒီးစီၤပီလူးကတိၤပူၤဖျဲးတၢ်လၢအဂီၢ်ဒၣ်ဝဲ, ပှၤယူဒၤဖိအတၢ်သိၣ်တၢ်သီမ့ၢ်ဂ့ၤ, တၢ်လုၢ်အဟံၣ်မ့ၢ်ဂ့ၤ, စီၤပၤကဲစၢ်မ့ၢ်ဂ့ၤ, ယတမၤကမၣ်ဘၣ်နီတမံၤဘၣ်. မ့ၢ်နာ်သက့ဒ်န့ၣ်ဒီး, စီၤဖ့းစတူးတၢ်မိၣ်ဘၣ်ဘျုးဘၣ်ဖှိၣ်အသးလၢပှၤယူဒၤဖိအမဲာ်ညါဒီး ကတိၤဆၢစီၤပီလူး, ဒီးစံးဝဲဒၣ်, မ့ၢ်နကလဲၤထီၣ်ဆူယရူၤၡလ့ၣ်, ဒီးဘၣ်စံၣ်ညီၣ်လၢတၢ်တဖၣ်အံၤအဂ့ၢ်အကျိၤ လၢယမဲာ်ညါန့ၣ်ဧါ. ဒီးစီၤပီလူးစံးဝဲဒၣ်, ယဆၢထၢၣ်လၢစီၤပၤကဲစၢ်အလီၢ်ပစိာ်ကိးအမဲာ်ညါ ဖဲယဂ့ၤဒိးတၢ်စံၣ်ညီၣ်လီၤ. ဒ်နသ့ၣ်ညါသပှၢ်တၢၢ်အသိးန့ၣ်, ယတမၤကမၣ်ဘၣ်ပှၤယူဒၤဖိနီတမံၤဘၣ်. မၤသးဒ်န့ၣ်ဒီး, ယမ့ၢ်မၤတၢ်တတီဘၣ်, ဒီးယဂ့ၤသံတၢ်ကမၣ်မ့ၢ်အိၣ်လၢယလိၤဒီး, ဒ်သိးယသုတသံတဂ့ၤဒီး, ယတဃ့ဘၣ်. မ့မ့ၢ်တၢ်ကမၣ်လၢအဝဲသ့ၣ်ပာ်လၢယလိၤမ့ၢ်တအိၣ်ဘၣ်ဒီး, ပှၤဟ့ၣ်လီၤယၤလၢအစုပူၤတသ့ဘၣ်နီတဂၤဘၣ်. ယကိးထီၣ်ကဲစၢ်လီၤ. တုၤနုၤတစု, စီၤဖ့းစတူးကတိၤလိာ်အသးဒီးပှၤကူၣ်လိာ်အသးတဖၣ်ဝံၤဒီး, ကတိၤဆၢဝဲ, နကိးထီၣ်ကဲစၢ်, နကလဲၤဆူကဲစၢ်အအိၣ်န့ၣ်လီၤ. ဒီးအနံၤအသီတနီၤနီၤပူၤကွံာ်ဒီး, စီၤပၤအကြံးပၤ ဒီးနီၢ်ဘ့းနံက့ဟဲအိၣ်သကိးစီၤဖ့းစတူးလၢကဲစၤရံအပူၤန့ၣ်လီၤ. ဒီးအိၣ်ဝဲဖဲန့ၣ်တဘျုးနံၤတဘျုးသီဒီး, စီၤဖ့းစတူးစံးဘၣ်တဲဘၣ်စီၤပၤလၢစီၤပီလူးအဂ့ၢ်, ဒီးစံးဝဲဒၣ်, ပှၤဘၣ်တၢ်စၢဃာ်အီၤ လၢစီၤဖ့လံာ်ပာ်လီၤတဲာ်န့ၣ် အိၣ်ဝဲတဂၤလီၤ. လၢယအိၣ်လၢယရူၤၡလ့ၣ်အပူၤဒီး, ပှၤလုၢ်တၢ်အခိၣ်ဒီးပှၤယူဒၤဖိအသူၣ်က့သးပှၢ်တဖၣ် စံးဘၣ်ယၤလၢအဂ့ၢ်အကျိၤ, ဒီးဃ့ကညးလၢယကစံၣ်ညီၣ်ဃာ်အီၤလီၤ. ဒီးယစံးဆၢအီၤ, ပှၤလၢတၢ်ပာ်တၢ်ကမၣ်လၢအလိၤ တချုးကွၢ်ဆၢညါလိာ်သးဒီး, ပှၤပာ်တၢ်ကမၣ်လၢအလိၤတဖၣ်, ဒီးတၢ်ဒုးကတိၤပူၤဖျဲးအတၢ်ကမၣ်တချုးအိၣ်ဒံးဘၣ်ဒီး, ပှၤရိမ့ၤဖိဟ့ၣ်လီၤကွံာ်ပှၤကညီတဂၤဂၤန့ၣ် အလုၢ်အလၢ်တအိၣ်ဘၣ်. မၤသးဒ်န့ၣ်ဒီး, အဝဲသ့ၣ်ဟဲဖဲအံၤ, ဒီးယတသုးန့ၢ်သုးသီဘၣ်ဒီး, လၢမုၢ်ဆ့ၣ်ထီၣ်တနံၤန့ၣ်, ယဆ့ၣ်နီၤလၢလီၢ်ပစိာ်ကွီၢ်အဖီခိၣ်, ဒီးယမၢပှၤဆှၢထီၣ်ပှၤတဂၤန့ၣ်လီၤ. ဒီးပှၤပာ်တၢ်ကမၣ်လၢအလိၤတဖၣ်ဆၢထၢၣ်ဝဲ, ဒီးတပာ်ဘၣ်အတၢ်ကမၣ်ဒ်ယဆိကမိၣ်ပာ်အသိးနီတမံၤဘၣ်. မ့ၢ်တၢ်သံကွၢ်လၢအလုၢ်အလၢ်ဒၣ်ဝဲအဂ့ၢ်, ဒီးမတၤတဂၤယ့ၣ်ၡူးလၢအသံတ့ၢ်ဝဲ, လၢစီၤပီလူးစံးဝဲလၢအမူဒံးအဂ့ၢ်လီၤ. ဒီးမ့ၢ်ယသးဒ့ဒီလၢတၢ်န့ၣ်အဂ့ၢ်ဒီး, ယစံးဘၣ်အီၤ, မ့ၢ်နကလဲၤဆူယရူၤၡလ့ၣ်ဒီး, ဘၣ်တၢ်စံၣ်ညီၣ်ဖဲန့ၣ်လၢတၢ်အံၤအဂ့ၢ်ဧါ. ဒီးစီၤပီလူးဃ့လၢတၢ်ကပာ်အီၤလၢစီၤအီကူးစတူးအတၢ်စံၣ်ညီၣ်, ဒီးယမၤလိာ်လၢတၢ်ကပာ်အီၤ, တုၤယမၢအလဲၤဆူကဲစၢ်အအိၣ်န့ၣ်လီၤ. ဒီးစီၤအကြံးပၤစံးဘၣ်စီၤဖ့းစတူး, ယဲဒၣ်အံၤ တၢ်မိၣ်နၢ်ဟူစ့ၢ်ကီးယသးလၢပှၤတဂၤန့ၣ်လီၤ. ဒီးစံးဝဲဒၣ်, ခဲဝီၤတနံၤ နကနၢ်ဟူဘၣ်အီၤလီၤ. မၤသးဒ်န့ၣ်ဒီး မုၢ်ဆ့ၣ်ထီၣ်တနံၤ, စီၤအကြံးပၤဟဲဝဲဒီးနီၢ်ဘ့းနံက့, ဒီးဟဲနုာ်ဆူနၢ်ဟူတၢ်အလီၢ်, အိၣ်ဒီးတၢ်ဆူၣ်ဆူၣ်ဘှဲၣ်ဘှဲၣ်လၢအအါ, ဒီးပှၤသုးဖိတကထိအခိၣ်တဖၣ်, ဒီးပှၤဝ့ၢ်ဖိအခိၣ်တဖၣ်, ဒီးစီၤဖ့းစတူးမၤလိာ်တၢ်, ဒီးပှၤဟဲစိာ်စီၤပီလူးလီၤ. ဒီးစီၤဖ့းစတူးစံးဝဲဒၣ်, စီၤပၤအကြံးပၤ, ဒီးပှၤအိၣ်ဖှိၣ်ရိဖှိၣ်ဖဲအံၤခဲလၢာ်သ့ၣ်ဧၢ, သုထံၣ်ပှၤတဂၤအံၤလၢပှၤယူဒၤဖိဂီၢ်မုၢ် လၢယရူၤၡလ့ၣ်ဒီးဖဲအံၤခဲလၢာ်, ဃ့ကညးယၤလၢအဂ့ၢ်, ဒီးကိးပသူထီၣ်လၢအတဂ့ၤမူလၢၤဘၣ်လီၤ. ဒီးဂ့ၤဘၣ်သံတၢ်ကမၣ်ယတထံၣ်ဘၣ်လၢအလိၤဘၣ်. ဒီးမ့ၢ်အကစၢ်ဒၣ်ဝဲကိးထီၣ်လၢစီၤပၤအီကူးစတူး, ဒီးယပာ်ယသးလၢယကမၢအလဲၤလီၤ. အဂ့ၢ်အကျိၤလၢယကကွဲဟ့ၣ်ယုၢ်ယကစၢ်လီၤတံၢ်လီၤဆဲးတအိၣ်ဘၣ်သတးဒီး, ဒ်သိးတုၤအဘၣ်သံကွၢ်သံဒိးတၢ်ဒီး, ယကအိၣ်ဒီးတၢ်လၢယကွဲးသ့တမံၤမံၤဒီး, ယဆှၢအီၤဆူသုအိၣ်, ဒီးလီၤဆီဒၣ်တၢ်ဆူနအိၣ်, စီၤပၤအကြံးပၤဧၢ. အဂ့ၢ်ဒ်အံၤ, ယဆိကမိၣ်လၢယမ့ၢ်တဒုးနဲၣ်ဘၣ်အတၢ်ကမၣ်ဘၣ်ဒီး, ယမၢပှၤလဲၤဘၣ်စၢဃာ်အသးန့ၣ် တဘၣ်တပှိၤဘၣ်လီၤ. မၤတၢ်အဆၢဒိၣ် 26. ဒီးစီၤအကြံးပၤစံးဘၣ်စီၤပီလူး, တၢ်ဒုးကတိၤနၤလၢနဂီၢ်ဒၣ်နဲလီၤ. တုၤနုၤတစု စီၤပီလူးယူာ်ဃီၤအစု, ဒီးကတိၤပူၤကတိၤဖျဲးဝဲလီၤ. စီၤပၤအကြံးပၤဧၢ, တၢ်ကမၣ်လၢပှၤယူဒၤဖိပာ်လၢယလိၤန့ၣ်, ယကတိၤပူၤဖျဲးတၢ်လၢနမဲာ်ညါ လၢမုၢ်မဆါတနံၤအံၤဒီး, ယပာ်ယသးလၢယဘၣ်အမုာ်လီၤ. အဂ့ၢ်ဒ်အံၤ, တၢ်အလုၢ်အလၢ်, ဒီးတၢ်သံကွၢ်လၢပှၤယူဒၤဖိအကျါန့ၣ် နသ့ၣ်ညါခဲလၢာ်လီၤတံၢ်လီၤဆဲးလီၤ. မ်ဒ်န့ၣ်ဒီး ဝံသးစူၤဒီးကနၣ်စၢ်ယကလုၢ်တက့ၢ်. မၤသးဒ်န့ၣ်ဒီး, ယအိၣ်ယဆိး ယဖံးယမၤအဂ့ၢ်အကျိၤလၢယရူၤၡလ့ၣ်အပူၤ, လၢပှၤကလုာ်ဒၣ်ယၤအကျါ လၢယဖိသၣ်ခွါထီၣ်လံၤလံၤန့ၣ် ပှၤယူဒၤဖိသ့ၣ်ညါဝဲခဲလၢာ်လီၤ. အဝဲသ့ၣ်တဖၣ်မ့ၢ်မိၢ်အုၣ်အသးဒီး သ့ၣ်ညါဝဲလၢ ဒ်ပဘါတၢ်အလုၢ်အလၢ် အပှၤလီၤတံၢ်ကတၢၢ်တကရၢအသိးန့ၣ် ယမ့ၢ်ပှၤဖၤရံၤၡဲလီၤ. ဒီးခဲကနံၣ်အံၤ လၢတၢ်မုၢ်လၢ်ယွၤအတၢ်စံးပာ်လၢပပၢ်သ့ၣ်အဃိဒီး ယဆၢထၢၣ်ဘၣ်တၢ်စံၣ်ညီၣ်လီၤ. လၢတၢ်စံးပာ်န့ၣ်အဃိ ပပှၤ12 ဒူၣ် မၤယွၤအတၢ်ကိးမုၢ်နံၤမုၢ်နၤဒဲးသပှၢ်တၢၢ်ဒီး မုၢ်လၢ်လၢအကန့ၢ်ဘၣ်ဝဲလီၤ. စီၤပၤအပြံပၤဧၢ, ပှၤယူဒၤဖိပာ်တၢ်ကမၣ်လၢယလိၤ မ့ၢ်လၢတၢ်မုၢ်လၢ်အံၤအဃိလီၤ. ယွၤဒုးဂဲၤဆၢထၢၣ်က့ၤပှၤသံန့ၣ် သုဆိကမိၣ်လၢပှၤနာ်တသ့ဘၣ် မ့ၢ်အဘၣ်မနုၤလဲၣ်. မ့ၢ်လံ, ယဆိကမိၣ်တ့ၢ်လၢယကစၢ်ဒၣ်ယဲ လၢယကြၢးမၤတၢ်ထီဒါပှၤနစၤရံးဖိယ့ၣ်ၡူးအမံၤအါမံၤလီၤ. ဒီးတၢ်န့ၣ်တဖၣ်ယမၤလၢယရူၤၡလ့ၣ်အပူၤ, ဒီးယဒိးန့ၢ်ပှၤလုၢ်တၢ်အခိၣ်အကလုၢ်, ဒီးယကးတံာ်ဃာ်ပှၤစီဆှံအါဂၤလၢဃိာ်ပူၤ, ဒီးတုၤအဘၣ်တၢ်မၤသံအီၤဒီး ယအၢၣ်လီၤအီလီၤယဲလီၤ. ဒီးယဒုးဘၣ်အီၤလၢတၢ်နးတၢ်ကျံၤအါဘျီလၢဘူၣ်ဘျီၣ်ခဲလၢာ်အပူၤ, ဒီးယမၤဆူၣ်မၤစိးအီၤ ဒ်သိးအကဒုၣ်ဒွဲၣ်ယွၤလီၤ. ဒီးယသးဒိၣ်ထီၣ်အီၤ ဒ်ပှၤပျုၢ်တဂၤအသိးသတးဒီး, ယမၤအၢမၤနးအီၤ ပၢၢ်လၢတခီခူတခီဝ့ၢ်လီၤ. လၢယမၤဒ်န့ၣ်ဒီး, ယလဲၤဒီးပှၤလုၢ်တၢ်အခိၣ်အကလုၢ်ဆူဝ့ၢ်ဒၤမ့းစ့းအဖၢမုၢ်ဒီး, လၢမုၢ်ထူၣ်လၢကျဲန့ၣ်, စီၤပၤဧၢ, ယထံၣ်တၢ်ကပီၤလၢမူခိၣ်ဆှုၣ်န့ၢ်မုၢ်အကပီၤ, ဒီးကပီၤထီၣ်ဝးတရံးယၤဒီးပှၤပိာ်ယခံတဖၣ်လီၤ. ဒီးပလီၤဃံၤလၢဟီၣ်ခိၣ်အဖီခိၣ်ခဲလၢာ်, ဒီးယနၢ်ဟူတၢ်အကလုၢ်ကတိၤတၢ်ဒီးယၤ လၢဧ့ၤဘြံၤအကျိာ်, ဒီးစံးဝဲဒၣ်, စီၤစီလူးဧၢ, စီၤစီလူးဧၢ, နမၤအၢယၤဘၣ်မနုၤလဲၣ်. နထူဘၣ်နီၢ်ခိၣ်ဆူကီမးလီၤ. ဒီးယစံးယဲၢ်, ကစၢ်ဧၢ, နမ့ၢ်မတၤတဂၤလဲၣ်. ဒီးစံးဝဲဒၣ်, ယမ့ၢ်ပှၤလၢနမၤအၢအီၤယ့ၣ်ၡူးလီၤ. မ့မ့ၢ်ဂဲၤဆၢထၢၣ်အိၣ်ထူၣ်ကလာ်လၢနခီၣ်တက့ၢ်. အဂ့ၢ်ဒ်အံၤ, ယလီၣ်ဖျါထီၣ်ယသးလၢနၤလၢတၢ်အံၤအဃိ, ဒ်သိးယကပာ်ထီၣ်နၤလၢပှၤမၤတၢ်, ဒီးပှၤအုၣ်အသးလၢတၢ်လၢနထံၣ်ဒီးတၢ်လၢယကမၤဖျါထီၣ်လၢနၤအဂီၢ်လီၤ. ဒီးယကမၤပူၤမၤဖျဲးနၤလၢပှၤဂီၢ်မုၢ်ဂီၢ်ပၤ, ဒီးပှၤကလုာ်တဖၣ်အစုပူၤ, လၢယမၢနလဲၤဆူအအိၣ်, ဒ်သိးနကဒုးထံၣ်ထီၣ်အမဲာ်, ဒ်သိးအဝဲသ့ၣ်ကဃၣ်ဃီၣ်က့ၤအသး လၢတၢ်ခံးဆူတၢ်ကပီၤ, ဒီးလၢမုၣ်ကီၤလံၢ်အစိအကမီၤဆူယွၤအပူၤ, ဒ်သိးအကဒိးန့ၢ်တၢ်ပျၢ်တၢ်ဒဲးဘး, ဒီးကန့ၢ်ဘၣ်သါတၢ်လၢပှၤစီဆှံတဖၣ်အကျါ လၢတၢ်စူၢ်တၢ်နာ်ယၤအဃိလီၤ. မၤသးဒ်န့ၣ်ဒီး စီၤပၤအပြံပၤဧၢ, တၢ်ထံၣ်လၢညါခီလၢမူခိၣ်န့ၣ် တမ့ၢ်ဘၣ်ယတဒိကနၣ်ဘၣ်. မ့မ့ၢ်ယစံၣ်တဲၤတဲလီၤဆိ လၢပှၤအိၣ်လၢဒၤမ့းစ့းအပူၤ, ဒီးယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးပှၤကလုာ်တဖၣ်, ဒ်သိးအကပီၢ်ယၢ်လီၤက့ၤအသး, ဒီးဃၣ်ဃီၣ်က့ၤအသးဆူယွၤအအိၣ်, ဒီးမၤတၢ်ကြၢးဒီးတၢ်ပီၢ်ယၢ်လီၤက့ၤအသးလီၤ. လၢတၢ်တဖၣ်န့ၣ်အဃိဒီး, ပှၤယူဒၤဖိဟံးန့ၢ်ယၤ လၢတၢ်လုၢ်အဟံၣ်ပူၤဒီးဃုမၤသံယၤလီၤ. မၤသးဒ်န့ၣ်ဒီး ယွၤမၤစၢၤယၤသတးဒီး, ယအိၣ်ဒံးတုၤမုၢ်မဆါတနံၤအံၤ, ဒီးယအုၣ်ယသးလၢပှၤဒိၣ်ဒီးဆံးအမဲာ်ညါ, ဒီးယစံၣ်တဲၤတဲလီၤထဲတၢ်လၢဝံတဖၣ်ဒီး စီၤမိၤၡ့စံးပာ်လၢအကအိၣ်ထီၣ်န့ၣ်လီၤ. အဝဲသ့ၣ်စံးဝဲလၢခရံာ်ကဘၣ်ဒိးတၢ်, ဒီးကကဲထီၣ်ပှၤဂဲၤဆၢထၢၣ်ဆိ လၢတၢ်သံတဂၤ, ဒီးကဒုးနဲၣ်တၢ်ကပီၤလၢပှၤဂီၢ်မုၢ် ဒီးပှၤကလုာ်တဖၣ်လီၤ. ဒီးစီၤပီလူးကတိၤပူၤဖျဲးတၢ်ဒ်န့ၣ်အဖၢမုၢ်ဒီး, စီၤဖ့းစတူးစံးဝဲဒၣ်လၢအကလုၢ်ဖးဒိၣ်, စီၤပီလူးဧၢ, နပျုၢ်လီၤ. တၢ်မၤလိတၢ်အါအါကလဲာ်ဒုးပျုၢ်နၤလီၤ. ဒီးစံးဝဲဒၣ်, တၢ်ဒိၣ်စီၤဖ့းစတူးဧၢ, တမ့ၢ်ဘၣ်ယပျုၢ်ဘၣ်. မ့ၢ်ယကတိၤတၢ်မ့ၢ်တၢ်တီ, ဒီးတၢ်သူၣ်ဆးသးဆးအတၢ်ကတိၤလီၤ. အဂ့ၢ်ဒ်အံၤ, တၢ်န့ၣ်တဖၣ် စီၤပၤသ့ၣ်ညါလီၤတံၢ်လီၤဆဲး, ဒီးယကတိၤတၢ်လၢအီၤလၢယသးခူတလ့ၢ်လီၤ. အဂ့ၢ်ဒ်အံၤ, ယဆိကမိၣ်လၢတၢ်န့ၣ်တဖၣ် တအိၣ်ခူသူၣ်ဘၣ်လၢအမဲာ်ညါနီတမံၤဘၣ်. အဂ့ၢ်ဒ်အံၤ, တၢ်အံၤတမၤဘၣ်အသးလၢတၢ်သနၢၣ်အပူၤဘၣ်. စီၤပၤအကရံပၤဧၢ, ဝံတဖၣ်အကလုၢ်အကထါန့ၣ် မ့ၢ်နနာ်စ့ၢ်ကီးဧါ. ယသ့ၣ်ညါလၢနနာ်လီၤ. ဒီးစီၤအကရံပၤစံးဘၣ်စီၤပီလူး, နသးစၢ်ထီၣ်ယခံဒီး, နသးကဒုးကဲယၤလၢပှၤခရံာ်ဖိညီကဒၣ်လီၤ. ဒီးစီၤပီလူးစံးဝဲဒၣ်, ယဘါထုကဖၣ်ယွၤ ဒ်သိးလၢတၢ်အညီမ့ၢ်ဂ့ၤ, လၢတၢ်အကီမ့ၢ်ဂ့ၤ, ထဲနၤတဂၤဧိၤတမ့ၢ်ဘၣ်, မ့ၢ်ဒ်သိးကယဲၢ်ပှၤလၢအနၢ်ဟူယကလုၢ် လၢမုၢ်မဆါတနံၤအံၤခဲလၢာ် ကကဲထီၣ်ဒ်ယၤအံၤအသိး, တဒ်သိးဘၣ်ထဲထးသွဲအံၤဧိၤလီၤ. ဒီးစီၤပၤဂဲၤဆၢထၢၣ်, ဒီးပဒိၣ်ဖးဒိၣ်, ဒီးနီၢ်ဘ့ၤနံက့ၤ, ဒီးပှၤဆ့ၣ်နီၤဒီးအီၤတဖၣ်, ဒီးလဲၤဆူတၢ်တဒၢ, ဒီးကတိၤလိာ်အသးဒီးစံးဝဲဒၣ်, တၢ်ကမၣ်ဂ့ၤဘၣ်သုမ့ၢ်ဂ့ၤ, ဂ့ၤဘၣ်စၢဃာ်မ့ၢ်ဂ့ၤ, ပှၤတဂၤအံၤတမၤဘၣ်ဝဲဘၣ်. ဒီးစီၤအကရံပၤစံးဘၣ်စီၤဖ့းစတူး, ပှၤတဂၤအံၤ မ့ၢ်တကိးထီၣ်ကဲစၢ်ဘၣ်ဒီး, တၢ်မၤထူးဖျဲးအီၤသ့လီၤ. မၤတၢ် အဆၢဒိၣ် 27. ဒီးတုၤတၢ်စံၣ်ညီၣ်လၢပဘၣ်ဒိးကဘီဆူအံၤတလံၤဒီး, တၢ်ဟ့ၣ်လီၤစီၤပီလူး, ဒီးပှၤဘၣ်စၢဃာ်အဂၤတနီၤနီၤ, ဆူပှၤသုးဖိ 100 အခိၣ်, အမံၤစီၤယူၤလံ, လၢအဘၣ်ဃးဒီးအီကူးစတူးအသုးဖိတဖုအစုပူၤလီၤ. ဒီးပှၤသ့းစၤလနံဖိ လၢအဘၣ်ဃးဒီးမၤက့တနံ, စီၤအရံစတၢ်ဃုအိၣ်ဒီးပှၤ, ဒီးပဒိးထီၣ်ပှၤအဒြၤမုၣ်တ့ၢ်ဖိအကဘီ, လၢအကလဲၤလၢအၤစံအသရ့အလီၢ်တဖၣ်န့ၣ်, ဒီးပဟးထီၣ်လီၤ. ဒီးမုၢ်ဆ့ၣ်ထီၣ်တနံၤ ပထိးထီၣ်လၢစံဒိၣ်, ဒီးစီၤယူၤလံမၤစီၤပီလူးလၢတၢ်အဘျုး, ဒီးဒုးလဲၤအီၤဆူတံၤသကိးတဖၣ်အအိၣ်, ဒ်သိးအကဒိးန့ၢ်အဝဲသ့ၣ်အတၢ်အံးတၢ်ကွၢ်န့ၣ်လီၤ. ဒီးပဟးထီၣ်ဖဲန့ၣ်, ဒီးကလံၤတလိၤဘၣ်ဒီး, ပလဲၤလၢကူပြူးအတၢ်တဒၢလီၤ. ဒီးပလဲၤခီဂာ်ပီၣ်လဲၣ်, လၢအဘၣ်ဃးဒီးကံလံၤကံ, ဒီးပၣ်ဖုလံ, ဒီးပလဲၤပၢၢ်လၢမူရၤလၢအဘၣ်ဃးဒီးလုၢ်ကံန့ၣ်လီၤ. ဒီးဖဲန့ၣ်ပှၤသုးဖိ 100 အခိၣ်ထံၣ်န့ၢ်ပှၤအလ့းစၣ်ဒြူးဖိအကဘီ, လၢအကလဲၤဆူအံၤတလံၤတဘ့ၣ်, ဒီးဒၢနုာ်ပှၤလၢအပူၤလီၤ. ဒီးပလဲၤကဘဲးကဘဲးအါနံၤအါသီ, ဒီးတုၤကီကီခဲခဲလၢတၢ်အိၣ်သဃီၤဒီးကနံဒုး, ဒီးကလံၤတြီပှၤဒီး, ပလဲၤလၢကြ့တ့ၤအတၢ်တဒၢ, အိၣ်သဃီၤဒီးစၤလမိၣ်လီၤ. ဒီးပလဲၤပူၤကွံာ်ဖဲန့ၣ်ကီကီဒီး, ပလဲၤပၢၢ်လၢအလီၢ်ကိးဝဲအမံၤလၢတၢ်သန့ဂ့ၤ, အိၣ်ဘူးဝဲဒီးဝ့ၢ်လၤစဲလီၤ. ဒီးအိၣ်ယံာ်ယံာ်ဒီး, ဒုးတၢ်အီၣ်တၢ်အီအကတီၢ်ပူၤကွံာ်, ဒီးလဲၤတၢ်လၢပီၣ်လဲၣ်ကီကီခဲခဲသတးဒီး, စီၤပီလူးသိၣ်က့ၤသီက့ၤတၢ်, ဒီးစံးဘၣ်အီၤ, ပှၤကညီသ့ၣ်ဧၢ, ယသ့ၣ်ညါလၢပလဲၤတၢ်လၢပီၣ်လဲၣ်အံၤ, ကအိၣ်ဒီးတၢ်ဟးဂူာ်ဟးဂီၤ, ဒီးတၢ်ဟးမူဟါမၢ်အါအါကလဲာ် ထဲကဘီ, ဒီးတၢ်ဖိတၢ်လံၤဧိၤတမ့ၢ်ဘၣ်, မ့ၢ်လၢပသးတဖၣ်စ့ၢ်ကီးလီၤ. ဘၣ်ဆၣ်ဒီးပှၤသုးဖိ 100 အခိၣ် နာ်ကဘီခိၣ်ဒီးကဘီကစၢ်အါန့ၢ်တၢ်လၢစီၤပီလူးကတိၤဝဲတက့ၢ်လီၤ. ဒီးကဘီသန့တမုာ်ဘၣ်လၢအကအိၣ်လၢတၢ်ဂိၢ်အကတီၢ်န့ၣ်ဘၣ်ဒီး, ပှၤကူၣ်ထီၣ်ဖးလီၤဝဲအါတက့ၢ် လၢအကဟးထီၣ်ကွံာ်ဖဲန့ၣ်စ့ၢ်ကီး, ဒီးမ့ၢ်သ့ဒီးကလဲၤတုၤလၢဖံးနံက့ၤ, ဒ်သိးအကအိၣ်ဖဲန့ၣ်လၢတၢ်ဂိၢ်အကတီၢ်လီၤ. မ့ၢ်ကဘီသန့ဘၣ်ဃးဒီးကြ့တ့ၤ, ဒီးကွၢ်ဃီၤလၢမုၢ်နုာ်ကလံၤစိး, ဒီးမုၢ်နုာ်ကလံၤထံးတခီလီၤ. ဒီးတုၤကလံၤဟဲထီၣ်လၢကလံၤထံးတြီတြီဒီး, ဆိကမိၣ်ဝဲလၢအလဲၤတၢ်ဒ်အကူၣ်ပာ်ဝဲအသိးကသ့သတးဒီး, ထုးထီၣ်နီၢ်သက့, ဒီးလဲၤဘူးဝဲဒီးကြ့တ့ၤအသရ့လီၤ. ဘၣ်ဆၣ်ဒီးတယံာ်တမီၢ်ဘၣ်ဒီး, ကလံၤမုၢ်သဝံး, ကိးဝဲလၢအူရကျူဒိၣ်, ဟဲထီၣ်ဘၣ်အီၤလီၤ. ဒီးတုၤကဘီဘၣ်ဝဲဒီး, စါကလံၤတသ့ဘၣ်ဒီး ပပျဲတၢ်, ဒီးလဲၤထွဲအခံလီၤ. ဒီးပလဲၤလၢကီးဖိတဖျၢၣ်, ကိးဝဲလၢကျီဒ့ၤ, အကလံၤတဒၢတခီအဖၢမုၢ်ဒီး, ပဟံးန့ၢ်ချံဖိကီမး, ဒီးတုၤပထုးထီၣ်န့ၢ်အီၤဝံၤဒီး, မၤဝဲလၢတၢ်မၤစၢၤတဖၣ်သတးဒီး, ဘံတရံးဃာ်ကဘီလၢလၢ်ခီလီၤ. ဒီးဘၣ်ယိၣ်ဝဲလၢအကတူၢ်ထီၣ်ဘၣ်ဖုးလၢမဲာ်ခိၣ်ဒီး, ထုးလီၤကွံာ်ယၤလၢ်, ဒီးဒ်န့ၣ်အသိး, ဘၣ်တၢ်စိာ်အီၤလၢကလံၤလီၤ. ဒီးကဘီကျံာ်ကျူာ်နးနးကလဲာ်ဒီး, မုၢ်ဆ့ၣ်ထီၣ်တနံၤ, ပှၤတ့ၢ်လီၤကွံာ်တၢ်ဖိတၢ်လံၤလီၤ. ဒီးပှဲၤထီၣ်သၢနံၤတနံၤန့ၣ်, ပကွံာ်တ့ၢ်ကွံာ်ကဘီအပီးအလီလၢပစုဒၣ်ပဝဲလီၤ. ဒီးအါနံၤအါသီအတီၢ်ပူၤန့ၣ်, မုၢ်မ့ၢ်ဂ့ၤ, ဆၣ်ဧိၤဖီဧိၤမ့ၢ်ဂ့ၤ, တအိၣ်ဖျါထီၣ်ဘၣ်. ဒီးကလံၤမုၢ်တဆံးတစှၤဘၣ်န့ၣ် ဘၣ်ပှၤဒီး, ပကတုၤလၢတၢ်အုၣ်က့ၤခီၣ်က့ၤန့ၣ်, တၢ်မုၢ်လၢ်တအိၣ်လၢၤဘၣ်လ့ၤတက့ၤဘၣ်လီၤ. ဒီးပှၤတအီၣ်တအီဘၣ်တၢ်ယံာ်ယံာ်ဒီး, စီၤပီလူးဂဲၤဆၢထၢၣ်လၢပှၤတဖၣ်န့ၣ်အကျါ, ဒီးစံးဝဲဒၣ်, ပှၤကညီသ့ၣ်ဧၢ, သုဂ့ၤဒိကနၣ်တ့ၢ်ယကလုၢ်, ဒီးတဟးထီၣ်ဘၣ်လၢကရ့တ့ဘၣ်, ဒီးသုတဘၣ်ဘၣ်တၢ်ဟးဂီၤ ဒီးတၢ်ဟါမၢ်အံၤဘၣ်လီၤ. ဒီးခဲကနံၣ်အံၤ ယသဆၣ်ထီၣ်သုခံ, ဒ်သိးသုကပာ်သုသးမုာ်မုာ်လီၤ. အဂ့ၢ်ဒ်အံၤ, သုသးတဟါမၢ်ဘၣ်နီတဂၤဘၣ်, ကဟးဂီၤထဲကဘီဧိၤလီၤ. အဂ့ၢ်ဒ်အံၤ, ယွၤလၢယမ့ၢ်အတၢ်, ဒီးယမၤအတၢ်, အကလူးတဂၤဆၢထၢၣ်လၢယဃၢၤလၢမုၢ်နၤအံၤ, ဒီးစံးဝဲဒၣ်, စီၤပီလူးဧၢ, ပျံၤတၢ်တဂ့ၤ, နဘၣ်ဆၢထၢၣ်လၢစီၤပၤကဲစၢ်အမဲာ်ညါလီၤ. ဒီးယွၤဟ့ၣ်လီၤနၤလၢပှၤလၢအဒိးဃုာ်ကဘီဒီးနၤအံၤခဲလၢာ်လီၤ. မ်ဒ်န့ၣ်ဒီး ပှၤကညီသ့ၣ်ဧၢ, ပာ်သုသးမုာ်မုာ်တက့ၢ်. အဂ့ၢ်ဒ်အံၤ, ယနာ်ယွၤလၢတၢ်ကမၤအသး ဒ်အစံးပာ်လၢယၤအသိးန့ၣ်လီၤ. မ့ၢ်နာ်သက့ဒ်န့ၣ်ဒီး ပကတုၤထီၣ်လၢကီၢ်တဖျၢၣ်အခိၣ်လီၤ. ဒီးတုၤအနၤပှဲၤထီၣ် 14 နၤတနၤဒီး, တၢ်မၤဝ့ၤဝီၤပှၤလၢအ့ဒြံအပူၤအဖၢမုၢ်ဒီး, လၢဖးဖီမုၢ်ဃၣ်ဃၣ်န့ၣ်, ပှၤကဘီဖိဆိကမိၣ်လၢအအိၣ်ဘူးထီၣ်ဒီးကီၢ်တဘ့ၣ်ဘ့ၣ်လီၤ. ဒီးစဲၤလီၤကွၢ်ထံ, ဒီးထံအိၣ်အချံ 20, ဒီးပူၤကွံာ်ဖဲန့ၣ်တစဲးဖိ, ဒီးစဲၤလီၤကွၢ်ကဒီးထံ, ဒီးထံအိၣ် 15 ချံလီၤ. ဒီးဘၣ်ယိၣ်လၢအကတူၢ်ထီၣ်ဘၣ်ပူၤလၢလၢၢ်ကျါဒီး, တ့ၢ်လီၤနီၣ်သက့ၤလၢကဘီအခံလွံၢ်ဆိ, ဒီးဆှၢလၢမုၢ်ကဆ့ၣ်ထီၣ်န့ၣ်လီၤ. ဒီးပှၤကဘီဖိဃုလၢအကဟးသဒၣ်ကွံာ်ကဘီ, ဒီးစဲၤလီၤချံဖိလၢပီၣ်လဲၣ်ပူၤ, လီၤဂာ်လၢအကစိာ်လီၤနီၣ်သက့ၤလၢကဘီအခိၣ်တခီ. ဒီးစီၤပီလူးစံးဘၣ်ပှၤသုးဖိ 100 အခိၣ်, ဒီးပှၤသုးဖိတဖၣ်, ပှၤတဖၣ်အံၤမ့ၢ်တအိၣ်တဆိးဘၣ်လၢကဘီပူၤဒီး, သုတုၤလၢတၢ်အုၣ်က့ၤခီၣ်က့ၤတသ့ဘၣ်. တုၤနုၤတစု ပှၤသုးဖိတဖၣ်ကျီတဲာ်ချံဖိအပျံၤ, ဒီးဒုးလီၤတဲာ်ကွံာ်အီၤလီၤ. ဒီးဖဲမုၢ်ကဆ့ၣ်ထီၣ်တ့ၢ်ဒီး, စီၤပီလူးဃ့ကညးပှၤခဲလၢာ်ဒ်သိးအကအီၣ်တၢ်, ဒီးစံးဝဲဒၣ်, သုခိးတၢ်ဒီးတအီၣ်တၢ်နီတမံၤဘၣ်န့ၣ်, အအံၤမ့ၢ် 14 နံၤတနံၤလီၤ. မ်ဒ်န့ၣ်ဒီး ယဃ့ကညးသု, ဒ်သိးသုကအီၣ်တၢ်လီၤ. အဂ့ၢ်ဒ်အံၤ, တၢ်အံၤမ့ၢ်လၢသုတၢ်အုၣ်က့ၤခီၣ်က့ၤအဂီၢ်လီၤ. အဂ့ၢ်ဒ်အံၤ, သုခိၣ်သုတဘိတဟးဂီၤဘၣ်လၢသုခိၣ်နီတဂၤဘၣ်. ဒီးကတိၤတၢ်ဒ်န့ၣ်ဒီး ဟံးန့ၢ်ကိၢ်, ဒီးစံးထီၣ်ပတြၢၤယွၤအဘျုးအဖှိၣ်လၢပှၤခဲလၢာ်အမဲာ်ညါ, ဒီးစိာ်ဘျဲးဝဲ, ဒီးအီၣ်တၢ်လီၤ. ဒီးပှၤခဲလၢာ်ပာ်အသးခုးခုးမုာ်မုာ်, ဒီးအီၣ်တၢ်စ့ၢ်ကီးလီၤ. ဒီးပအိၣ်လၢကဘီပူၤခဲလၢာ်န့ၣ် ပှဲၤထီၣ် 276 ဂၤလီၤ. ဒီးတုၤအအီၣ်ဘျဲးအီၤဒီး, မၤဖှံထီၣ်ကဘီ, ဒီးတ့ၢ်လီၤကွံာ်ဘုဧိၤဃုဧိၤလၢပီၣ်လဲၣ်ပူၤလီၤ. ဒီးတုၤမုၢ်ဆ့ၣ်ထီၣ်ဒီး, ခိန့ၣ်ပှၤတသ့ၣ်ညါဘၣ်ဝဲဘၣ်. ဒီးထံၣ်လၢထံသနၢၣ်ပူၤတပူၤအိၣ်ဒီးအသရ့, ဒီးမၤမ့ၢ်သ့ဒီး, သးကဂုာ်ဒုးနုာ်ကဘီဖဲန့ၣ်လီၤ. ဒီးမၤလီၤကွံာ်နီၣ်သက့ၤ, ဒီးဒုးဟါမၢ်အီၤဆူပီၣ်လဲၣ်ပူၤ, ဒီးတဘျီဃီ, ဃ့ၢ်လီၤနီၣ်ဝံာ်ခံအပျံၤတဖၣ်, ဒီးသလၣ်ထီၣ်ယၢ်လၢ်လၢကလံၤဒီး, လဲၤဝဲဆူခိလီၤ. ဒီးလဲၤဘၣ်ဝဲဖဲသိၣ်ခိၣ်, ဖဲထံခံခီဘၣ်သဂၢၢ်လိာ်အသးဒီး, ကဘီတူာ်ထီၣ်ဝဲလီၤ. ဒီးအခိၣ်န့ၣ်အိၣ်ဂၢၢ်ဝဲဒီးတဝးဘၣ်, ဒီးအိၣ်ဝဲလီၤ. မ့မ့ၢ်အခံန့ၣ်, လီၤပှီၢ်ကွံာ်အလၢလပီတဖၣ်ဒိတၢ်ဆူၣ်အဃိလီၤ. ဒီးပှၤသုးဖိတဖၣ်ဘၣ်ယိၣ်လၢပှၤဘၣ်စၢဃာ်တနီၤနီၤ ကပီၤထံ, ဒီးကပူၤဖျဲးဘၣ်ဖုးသတးဒီး, သးကမၤသံအီၤလီၤ. မ့မ့ၢ်ပှၤသုးဖိ 100 အခိၣ်န့ၣ်, တၢ်မိၣ်အုၣ်က့ၤခီၣ်က့ၤအသးလၢစီၤပီလူးဒီး, တြီဝဲ, ဒီးမၤလိာ်ဝဲလၢပှၤဖီၣ်ထံသ့ၣ်တဖၣ်ကစံၣ်လီၤဆိ, ဒီးတုၤလၢခိ, ဒီးပှၤအိၣ်လီၤတဲာ်တနီၤနီၤလၢသ့ၣ်ဘ့ၣ်ဘၣ်အဖီခိၣ်, ဒီးတနီၤနီၤလၢတၢ်ဘၣ်ဃးဒီးကဘီဟးဂီၤန့ၣ်အဖီခိၣ်လီၤ. မၤဝဲဒ်န့ၣ်ဒီး, ပှၤတုၤလၢတၢ်အုၣ်က့ၤခီၣ်က့ၤဆူခိခဲလၢာ်လီၤ. မၤတၢ် အဆၢဒိၣ် 28 ဒီးတုၤပပူၤဖျဲးဝံၤဒီး, ပသ့ၣ်ညါလၢပှၤကိးကီၢ်တဖျၢၣ်န့ၣ်လၢမ့လံတ့ၤလီၤ. ဒီးပှၤအမံၤတဖၣ် မၤဂ့ၤပှၤတဆံးတစှၤဘၣ်. အဂ့ၢ်ဒ်အံၤ, ဆိၣ်ကဲၤမ့ၣ်အူ, ဒီးတူၢ်လိာ်ပှၤခဲလၢာ်လၢတၢ်ဟဲစူၤဘၣ်ပှၤအဃိ, ဒီးတၢ်ဂိၢ်အဃိလီၤ. ဒီးစီၤပီလူးထၢဖှိၣ်သ့ၣ်မုၢ်ဒ့တကဒိၣ်, ဒီးပာ်ထီၣ်ဝဲလၢမ့ၣ်အူအဖီခိၣ်ဒီး, ဂုၢ်ပှ့တဘိဟဲထီၣ်လၢတၢ်ကိၢ်ကျါ, ဒီးဘံအစုလီၤ. ဒီးတုၤပှၤအမံၤတဖၣ်ထံၣ်တၢ်အဒူတဘိ အိၣ်လီၤစဲၤလၢအစုလိၤဒီး, စံးလိာ်အသး, ပှၤတဂၤအံၤမ့ၢ်မးပှၤမၤသံပှၤကညီလီၤ. ပူၤဖျဲးဒီးပီၣ်လဲၣ်နာ်သက့ဒီး, တၢ်တီန့ၣ်တဒုးမူဘၣ်အီၤဘၣ်. ဘၣ်ဆၣ်ဒီး, တဆ့လီၤကွံာ်တၢ်ဒူဆူမ့ၣ်အူအပူၤ, ဒီးတဘၣ်ဘၣ်တၢ်နီတမံၤဘၣ်. ဒီးအဝဲသ့ၣ်ဆိကမိၣ်လၢအကညိးထီၣ်မ့ၢ်ဂ့ၤ, ကလီၤဃံၤသံမ့ၢ်ဂ့ၤတကီၢ်ခါလီၤ. ဘၣ်ဆၣ်ဒီးခိးကွၢ်ဝဲဃဲးဃဲး, ဒီးထံၣ်ဝဲလၢအတဘၣ်တၢ်နီတမံၤဘၣ်ဒီး, အသးလိၣ်ထီၣ်တမံၤဒၣ်, ဒီးစံးဝဲဒၣ်, ပှၤအံၤမ့ၢ်ကစၢ်တဂၤလီၤ. ဒီးအိၣ်ဘူးဒီးအလီၢ်ဖဲန့ၣ် မ့ၢ်ကီၢ်အပဒိၣ်စီၤပီးပျံၤအဟီၣ်ခိၣ်, ဒီးအဝဲဒၣ်တူၢ်လိာ်ပှၤ, ဒီးလုၢ်အီၣ်လုၢ်အီပှၤလၢသၢသီညါကစီဒီလီၤ. ဒီးစီၤပီးပျံၤအပၢ် အိၣ်မံနီၤဘၣ်တၢ်ညၣ်ဂိၢ်, ဒီးတၢ်ဟၢဖၢဝံၤလီၤ. ဒီးစီၤပီလူးလဲၤနုာ်ဆူအအိၣ်, ဒီးဘါထုကဖၣ်တၢ်, ဒီးပာ်အစုလၢအလိၤဒီးမၤဘျါက့ၤအီၤလီၤ. တၢ်န့ၣ်တမံၤမၤအသးဒီး, ပှၤဂၤလၢအဘၣ်ဆူးဘၣ်ဆါအိၣ်လၢကီၢ်ခိၣ်တဖၣ်ဟဲဝဲ, ဒီးဒိးတၢ်မၤဘျါက့ၤအီၤလီၤ. ဒီးအဝဲသ့ၣ်တဖၣ်န့ၣ် မၤလၤမၤကပီၤပှၤလၢတၢ်လၤတၢ်ကပီၤအါမံၤ, ဒီးတုၤပဟးထီၣ်ဒီး, ဟ့ၣ်လီၤပှၤလၢတၢ်လၢပမၤအီၤအလီၢ်အိၣ်တဖၣ်န့ၣ်လီၤ. ဒီးသၢလါပူၤကွံာ်ဒီး, ပဟးထီၣ်လၢပှၤအလ့းစၣ်ဒြ့ၣ်ဖိအကဘီ, လၢအအိၣ်လၢတၢ်ဂိၢ်အကတီၢ်လၢကီၢ်န့ၣ်အပူၤ, ဒီးအပနီၣ်မ့ၢ်မုၢ်ဃါသဃံၣ်အဂီၢ်လီၤ. ဒီးပထိးထီၣ်လၢစူၤရၤကူ, ဒီးပအိၣ်ဖဲန့ၣ်သၢသီလီၤ. ဒီးပဟးထီၣ်ဖဲန့ၣ်ဒီး, ပလဲၤတရံးပၢၢ်လၢရ့ကံၤလီၤ. ဒီးတသီပူၤကွံာ်ဒီး, ကလံၤဟဲလၢကလံၤထံး, ဒီးမုၢ်ဆ့ၣ်ထီၣ်တနံၤန့ၣ်, ပလဲၤပၢၢ်လၢပီးတံလူးလီၤ. ဖဲန့ၣ်ပထံၣ်န့ၢ်ဒီပုၢ်ဝဲၢ်လၢအဃ့ကညးပှၤဒ်သိးပကအိၣ်ဒီးအီၤနွံသီလီၤ. ဒီးဒ်န့ၣ်အသိး, ပလဲၤတၢ်ဆူရိမ့ၤလီၤ. ဒီးဖဲန့ၣ်, ဒီပုၢ်ဝဲၢ်နၢ်ဟူတၢ်လၢပဂ့ၢ်ပကျိၤ, ဒီးဟဲသဂၢၢ်ပှၤဆူအးပံပရူး, ဒီးပှၤတမှံၤအဘျီၣ်သၢဖျၢၣ်လီၤ. အဝဲသ့ၣ်န့ၣ် စီၤပီလူးထံၣ်ဝဲဒီး, စံးထီၣ်ပတြၢၤယွၤအဘျုးအဖှိၣ်, ဒီးပာ်အသးခူတလ့ၢ်လီၤ. ဒီးတုၤပဟဲဆူရိမ့ၤအပူၤဒီး, ပှၤသုးဖိ 100 အခိၣ် ဟ့ၣ်လီၤပှၤဘၣ်စၢဃာ်တဖၣ် ဆူပှၤသုးဖိအလီၢ်န့ၣ်အခိၣ်တဂၤအစုပူၤလီၤ. မ့မ့ၢ်တၢ်ဒုးအိၣ်စီၤပီလူးလၢအလီၢ်တပူၤဒၣ် အိၣ်ဒီးသုးဖိတဂၤလၢအပၢၤအီၤလီၤ. ဒီးတၢ်မၤအသးလၢသၢနံၤပူၤကွံာ်ဒီး, စီၤပီလူးကိးဖှိၣ်ပှၤယူဒၤဖိအခိၣ်တဖၣ်လီၤ. ဒီးတုၤအအိၣ်ဖှိၣ်ရိဖှိၣ်ဒီး, အဝဲဒၣ်စံးဘၣ်အီၤ, ပှၤပုၢ်သ့ၣ်ဝဲၢ်သ့ၣ်ဧၢ, ပှၤဂီၢ်မုၢ်မ့ၢ်ဂ့ၤ, ပပၢ်သ့ၣ်အလုၢ်အလၢ်မ့ၢ်ဂ့ၤ, ယတမၤကမၣ်ဘၣ်အီၤနာ်သက့ဒီး, ပှၤယရူၤၡလ့ၣ်ဖိတဖၣ်ဟ့ၣ်လီၤယၤ ဘၣ်စၢဃာ်ဆူပှၤရိမ့ၤဖိအစုပူၤလီၤ. ဒီးအဝဲသ့ၣ်သံကွၢ်သံဒိးယၤဒီး, တထံၣ်န့ၢ်ဘၣ်တၢ်ကမၣ်လၢအဂ့ၤဘၣ်သံလၢယလိၤဘၣ်ဒီး, အသးအိၣ်လၢအကပျၢ်ယၤလီၤ. ဘၣ်ဆၣ်ဒီးပှၤယူဒၤဖိတြီတၢ်, ဒီးယဘၣ်ကိးထီၣ်ကဲစၢ်လီၤ. ဘၣ်ဆၣ်ဒီးတမ့ၢ်ဘၣ်လၢယကပာ်တၢ်ကမၣ်လၢယပှၤတကလုာ်ဒၣ်ယဲအလိၤဘၣ်. မၤသးဒ်န့ၣ်ဒီး, ဒ်သိးယကထံၣ်ဒီးကတိၤတၢ်ဒီးသုဒီး, ယကိးန့ၢ်သုလီၤ. အဂ့ၢ်ဒ်အံၤ, လၢပှၤအံၣ်စရ့ လံာ်စီၤပီလူးကွဲးန့ၢ်ပှၤရိမ့ၤဖိ, ရိမ့ၤ ဆၢဒိၣ် 1. ယ့ၣ်ၡူးခရံာ်အခ့အပှၤ, ပှၤတၢ်မၢဖိလၢအဘၣ်တၢ်ကိးအီၤ, ဒီးဘၣ်တၢ်နီၤဖးအီၤလၢယွၤအတၢ်သးခုအကစီၣ်အဂီၢ်, လၢအစံးပာ်ဝဲလၢအဝံတဖၣ်လၢလံာ်စီဆှံအပူၤ, ဘၣ်ဃးဒီးအဖိခွါ, လၢဖဲအဘၣ်ဃးဒီးတၢ်ဖံးတၢ်ညၣ်န့ၣ် အိၣ်ဖျဲၣ်လၢစီၤဒၤဝံးအချံအသၣ်, ဒီးဖဲအဘၣ်ဃးဒီးသးအစီဆှံန့ၣ် တၢ်ပာ်ဖျါထီၣ်အီၤလၢအမ့ၢ်ယွၤအဖိခွါလၢ တၢ်စိတၢ်ကမီၤလၢတၢ်ဂဲၤဆၢထၢၣ်က့ၤလၢတၢ်သံအဃိ, ပကစၢ်ယ့ၣ်ၡူးခရံာ်, လၢပဒိးန့ၢ်တၢ်ဘျုးတၢ်ဖှိၣ်ဒီး တၢ်မၢဖိအလီၢ်လၢအီၤ, လၢပှၤကလုာ်တဖၣ်ခဲလၢာ်အတၢ်စူၢ်ဘၣ်ဃးဒီးတၢ်နာ်လၢအမံၤအဃိ, လၢသုအိၣ်စ့ၢ်ကီးလၢအဝဲသ့ၣ်အကျါ, ပှၤဘၣ်တၢ်ကိးအီၤလၢယ့ၣ်ၡူးခရံာ်, ယၤစီၤပီလူး, စံးဘၣ်ပှၤခဲလၢာ်, အိၣ်လၢဝ့ၢ်ရိမ့ၤအပူၤ, လၢယွၤအဲၣ်အီၤ, ပှၤစီဆှံလၢအဘၣ်တၢ်ကိးအီၤတဖၣ်, မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပပၢ်ယွၤ, ဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုဝဲတက့ၢ်. တၢ်အဆိအံၤ, ယစံးထီၣ်ပတြၢၤယကစၢ်ယွၤအဘျုးအဖှိၣ် လၢယ့ၣ်ၡူးခရံာ်အဃိ, လၢသုဝဲခဲလၢာ်အဂ့ၢ်လီၤ. အဂ့ၢ်ဒ်အံၤ, သုတၢ်နာ်န့ၣ်ဟူထီသါလီၤလၢဟီၣ်ခိၣ်ဒီဘ့ၣ်ညါလီၤ. အဂ့ၢ်ဒ်အံၤ, ယွၤလၢယမၤအတၢ်လၢယသး, လၢအဖိခွါအတၢ်သးခုအကစီၣ်အပူၤတဂၤန့ၣ်, မ့ၢ်တၢ်အုၣ်အသးလၢယဂီၢ် လၢယသ့ၣ်နီၣ်ထီၣ်သုတထံၣ်ဃီ, ဒီးယဃ့လၢယတၢ်ထုကဖၣ်အပူၤတထံၣ်ဃီ, ဒ်သိးမ့ၢ်သ့ဒီး ခဲကနံၣ်အံၤ, မ့ၢ်ဘၣ်ယွၤအသးဒီး ယကလဲၤခုၣ်ခုၣ်မုာ်မုာ်ဆူသုအိၣ်လီၤ. အဂ့ၢ်ဒ်အံၤ, တၢ်မိၣ်ထံၣ်ဘၣ်ယသးလၢသု, ဒ်သိးယကဟ့ၣ်သုလၢတၢ်ဘျုးတမံၤမံၤ ဘၣ်ဃးဒီးသးန့ၣ်, ဒ်သိးသုကအိၣ်ဂၢၢ်ဆိးကျၢၤလီၤ. ဒ်ပစံးတၢ်အသိး, တၢ်စူၢ်တၢ်နာ်လၢသုဒီးယၤ ယၤခီယၤခီသတးဒီး, ယကဘၣ်တၢ်မၤမုာ်ထီၣ်ယသးသကိးဒီးသုလၢသုကျါလီၤ. ဒီးဒီပုၢ်ဝဲၢ်သ့ၣ်ဧၢ, တဘၣ်ဘၣ်ယသးလၢသုတသ့ၣ်ညါဘၣ်လၢယပာ်ယသးအါဘျီလၢယကလဲၤဆူသုအိၣ်, ဒ်သိးယကန့ၢ်ဘၣ်တၤသၣ်တမံၤမံၤလၢသုကျါ, ဒ်လၢပှၤကလုာ်အဂုၤအဂၤတဖၣ်အကျါအသိးန့ၣ်ဘၣ်. ဘၣ်ဆၣ်ဒီး တၢ်တြီယၤတုၤခဲကနံၣ်အံၤလီၤ. ပှၤဟ့းလ့ၣ်ဖိမ့ၢ်ဂ့ၤ, ပှၤပှၢ်လၢ်ကျါဖိမ့ၢ်ဂ့ၤ, ပှၤကူၣ်တၢ်သ့မ့ၢ်ဂ့ၤ, ပှၤကူၣ်တၢ်တသ့ဘၣ်မ့ၢ်ဂ့ၤ, ယကမၤအိၣ်လၢအလိၤလီၤ. မၤသးဒ်န့ၣ်ဒီး, ဖဲယသ့ဒီးယသးအိၣ်လၢယကစံၣ်တဲၤတဲလီၤတၢ်သးခုအကစီၣ် လၢသုဝဲသ့ၣ်လၢအအိၣ်လၢရိမ့ၤအပူၤစ့ၢ်ကီးလီၤ. အဂ့ၢ်ဒ်အံၤ, ယမဲာ်တဆှးဘၣ်လၢခရံာ်အတၢ်သးခုအကစီၣ်ဘၣ်. အဂ့ၢ်ဒ်အံၤ, မ့ၢ်ယွၤအစိအကမီၤလၢတၢ်အုၣ်က့ၤခီၣ်က့ၤ ကယဲၢ်ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်, ပှၤယူဒၤဖိလၢအဆိ, ဒီးပှၤဟ့းလ့ၣ်ဖိစ့ၢ်ကီးလီၤ. အဂ့ၢ်ဒ်အံၤ, ယွၤအတၢ်တီတၢ်လိၤအိၣ်ဖျါထီၣ်လၢအပူၤ လၢတၢ်နာ်ဆူတၢ်နာ်လီၤ. ဒ်တၢ်ကွဲးအသးအသိးန့ၣ်, ပှၤတီပှၤလိၤကမူဝဲလၢတၢ်နာ်လီၤ. အဂ့ၢ်ဒ်အံၤ, ယွၤအတၢ်သးဒိၣ်ထီၣ်ဖျါထီၣ်လၢမူခိၣ်, ထီဒါပှၤလၢအဟံးဃာ်တၢ်မ့ၢ်တၢ်တီလၢတၢ်တတီတလိၤဘၣ်အပူၤ, အတၢ်တယူးတယီၣ်ဘၣ်ယွၤ, ဒီးအတၢ်တတီတလိၤဘၣ်ခဲလၢာ်န့ၣ်လီၤ. အဂ့ၢ်ဒ်အံၤ, တၢ်သ့ၣ်ညါယွၤအိၣ်ဖျါလၢအပူၤလီၤ. အဂ့ၢ်ဒ်အံၤ, ယွၤမၤဖျါထီၣ်အီၤလၢအဝဲသ့ၣ်လီၤ. အဂ့ၢ်ဒ်အံၤ, လၢဟီၣ်ခိၣ်ဘၣ်တၢ်တ့လီၤအီၤလံၤလံၤန့ၣ်, ပှၤထံၣ်ဘၣ်အတၢ်တအိၣ်ဖျါဘၣ်တဖၣ်ထံထံဆးဆး, ဒ်ပစံးတၢ်အသိး, အစိထူအကမီၤယိာ်, ဒီးအတၢ်ပိာ်တၢ်ပီၢ်လီၤ. အဂ့ၢ်ဒ်အံၤ, သ့ၣ်ညါအီၤလၢတၢ်မၤအသးတဖၣ်အဃိ, ဒ်သိးအကတိၤပူၤဖျဲးအသးအလီၢ်သုတအိၣ်တဂ့ၤလီၤ. အဂ့ၢ်ဒ်အံၤ, သ့ၣ်ညါယွၤနာ်သက့ဒီး, တမၤလၤမၤကပီၤဘၣ်အီၤဒ်ယွၤအသိးဘၣ်, ဒီးတစံးထီၣ်ပတြၢၤဘၣ်အဘျုးအဖှိၣ်ဘၣ်, မ့ၢ်အကူၣ်ထီၣ်ဖးလီၤကလီကလီတၢ်, ဒီးအသူၣ်ဟးဂူာ်အသးဟးဂီၤန့ၣ် ခံးလီၤဝဲလီၤ. စံးလီၤအသးလၢပှၤကူၣ်တၢ်သ့, ဒီးကဲထီၣ်ဝဲလၢပှၤဟးဂီၤဖိလီၤ. ဒီးယွၤလၢအတအုၣ်သံဘၣ်တဂၤအလၤကပီၤန့ၣ်, ပာ်လဲလိာ်ဝဲလၢတၢ်ဂီၤလီၤဂာ်လၢပှၤကညီအုၣ်သံ, ဒီးထိၣ်ဧိၤလံၣ်ဧိၤ, ဒီးတၢ်အိၣ်ဒီးအခီၣ်လွံၢ်ခီ, ဒီးတၢ်စွါတၢ်စွဲတဖၣ်လီၤ. မ်ဒ်န့ၣ်ဒီးယွၤဟ့ၣ်လီၤကွံာ်အီၤ, အိၣ်ဒီးအသးကလုာ်ကလိၤဆူတၢ်တကဆှီဘၣ်အပူၤ, ဒ်သိးအကမၤဟးဂီၤလိာ်အနီၢ်ခိဒၣ်ဝဲအလၤအကပီၤလီၤ. ဒီးပာ်လဲလိာ်ယွၤအတၢ်မ့ၢ်တၢ်တီလၢတၢ်ကဘျံးကဘျၣ်, ဒီးဘူၣ်ထီၣ်ဘါထီၣ်တၢ်လၢအဘၣ်တၢ်တ့အီၤန့ၣ်, ဒီးမၤဝဲအတၢ်, အါန့ၢ်ပှၤလၢအတ့တၢ်လၢအဘၣ်တၢ်ဆိၣ်ဂ့ၤအစိၤစိၤဃၣ်ဃၣ်တဂၤအတၢ်တက့ၢ်လီၤ. အၤမ့ၣ်. မ်ဒ်န့ၣ်ဒီး, ယွၤဟ့ၣ်လီၤကွံာ်အီၤအိၣ်ဒီးအသးကွံတၢ်လၢအလၤကပီၤတအိၣ်ဘၣ်န့ၣ်လီၤ. အဂ့ၢ်ဒ်အံၤ, ပိာ်မုၣ်တဖၣ်မၤတၢ်အလုၢ်အလၢ်န့ၣ်, ပာ်လဲလိာ်ဝဲဒီးတၢ်လၢအထီဒါတၢ်အလုၢ်အလၢ်လီၤ. ဒ်န့ၣ်အသိး, ပိာ်ခွါမၤပိာ်မုၣ်ဒ်တၢ်အလုၢ်အလၢ်အသိးန့ၣ် ညိကွံာ်ဝဲ, ဒီးအသးကတၢလိာ်အသးပိာ်ခွါသကိးပိာ်ခွါ, ဒီးမၤတၢ်မဲာ်ဆှး, ဒီးအတၢ်ဒဲးဘးအဘူးအလဲလၢအကြၢးဒီးအီၤန့ၣ် ဒိးန့ၢ်ဝဲလၢအပူၤဒၣ်ဝဲလီၤ. ဒီးမ့ၢ်တၢ်တမိၣ်အိၣ်ဘၣ်အသးဒီးတၢ်သ့ၣ်ညါယွၤသတးဒီး, ယွၤဟ့ၣ်လီၤကွံာ်အီၤဆူတၢ်သူၣ်အၢသးသီအပူၤ, ဒ်သိးအကမၤတၢ်တဘၣ်တပိၤဘၣ်လီၤ. လၢထီၣ်ပှဲၤထီၣ်ဝဲဒီးကယဲၢ်တၢ်တတီတလိၤ, တၢ်မၤကမၣ်မုၣ်ကမၣ်ခွါ, တၢ်သးဆဲးအဲး, တၢ်သူၣ်ကွံသးကွံ, တၢ်မၤအၢမၤသီန့ၣ်လီၤ. လၢပှဲၤဝဲဒီးတၢ်သးက့ၣ်, တၢ်မၤသံပှၤကညီ, တၢ်အ့ၣ်လိာ်ဆိးက့လိာ်, တၢ်လီတၢ်ဝ့ၤ, တၢ်သူၣ်ဟ့သးဟ့, မ့ၢ်ပှၤသီၣ်ဝံသဲကလၤ, ပှၤစံးအၢတၢ်, ပှၤသးဟ့ယွၤ, ပှၤဒုၣ်ဒွဲၣ်တၢ်, ပှၤပာ်ထီၣ်ထီအသး, ပာ်အသးကဖၢလၢ, ပှၤမၤအိၣ်ထီၣ်တၢ်အၢတၢ်သီ, ပှၤတစူၢ်ဘၣ်အမိၢ်အပၢ်ဘၣ်, ပှၤအသးကီ, ပှၤတမၤတီဘၣ်အကလုၢ်ဘၣ်, ပှၤတအဲၣ်ဘၣ်အဘူးအတံၢ်ဘၣ်, ပှၤအသူၣ်တကၢ်အသးတလီၤဘၣ်, ပှၤတသးကညီၤဘၣ်တၢ်ဘၣ်. အဝဲသ့ၣ်တဖၣ်သ့ၣ်ညါလီၤတံၢ်လီၤဆဲး ယွၤအတၢ်စံၣ်ညီၣ် လၢပှၤမၤတၢ်ဒ်န့ၣ်အသိးဂ့ၤသံဘၣ်ဆၣ်ဒီး, မၤတၢ်န့ၣ်တဖၣ် အခိၣ်တလိာ်ဘၣ်အသးလၢပှၤလၢအမၤဝဲတဖၣ်စ့ၢ်ကီးလီၤ. ရိမ့ၤ ဆၢဒိၣ် 2. မၤသးဒ်န့ၣ်ဒီး, ပှၤကညီလၢအစံၣ်ညီၣ်တၢ်ကိးဂၤဒဲးဧၢ, နကတိၤပူၤဖျဲးနသးအလီၢ်တအိၣ်ဘၣ်. အဂ့ၢ်ဒ်အံၤ, တၢ်လၢနစံၣ်ညီၣ်ပှၤဂၤန့ၣ် နစံၣ်ညီၣ်ဃာ်နသးဒၣ်နဲလီၤ. အဂ့ၢ်ဒ်အံၤ, ပှၤလၢအစံၣ်ညီၣ်တၢ် နဲဒၣ်အံၤ နမၤတၢ်ဒ်သိးသိးလီၤ. ဒီးပသ့ၣ်ညါလၢယွၤအတၢ်စံၣ်ညီၣ် မ့ၢ်ဖဲဒၣ်တၢ်မ့ၢ်တၢ်တီလၢပှၤမၤတၢ်ဒ်န့ၣ်အသိးအလိၤလီၤ. ဒီးပှၤလၢအစံၣ်ညီၣ်ပှၤလၢအမၤတၢ်ဒ်န့ၣ်အသိးတဖၣ်, ဒီးမၤဝဲဒ်သိးသိးပှၤကညီဧၢ, မ့ၢ်နဆိကမိၣ်လၢနကပူၤဖျဲးဒီးယွၤအတၢ်စံၣ်ညီၣ်န့ၣ်ဧါ. မ့တမ့ၢ်ဘၣ်ဒီး, မ့ၢ်နတသ့ၣ်ညါဘၣ်လၢယွၤအဘျုးအဖှိၣ်ဆှၢနၤဆူတၢ်ပီၢ်ယၢ်လီၤက့ၤနသးဘၣ်ဒီး, နမၤတရီတပါယွၤအဘျုးထူးအဖှိၣ်တီၤ, ဒီးအတၢ်ကိးအသး, ဒီးအတၢ်ဝံသးစူၤန့ၣ်ဧါ. ဘၣ်ဆၣ်ဒီး, ဒ်နသးကိၢ်, ဒီးနသးတပီၢ်ယၢ်လီၤက့ၤအသးဘၣ်အသိးန့ၣ်, နပာ်ဖှိၣ်တၢ်သးဒိၣ်လၢနဂီၢ်ဒၣ်နဲ, တုၤတၢ်သးဒိၣ်အနံၤအသီဒီး, ယွၤအတၢ်စံၣ်ညီၣ်တီအိၣ်ဖျါန့ၣ်လီၤ. အဝဲဒၣ်ကဟ့ၣ်တၢ်လၢပှၤ ဒ်အတၢ်မၤတဖၣ်အသိးစုာ်စုာ်လီၤ. လၢပှၤလၢအဝံသးစူၤမၤတၢ်ဂ့ၤဒီး ဃုတၢ်လၤကပီၤ, ဒီးတၢ်ယူးတၢ်ယီၣ်, ဒီးတၢ်သံတသ့ဘၣ်တဖၣ်န့ၣ်, တၢ်မူအထူအယိာ်လီၤ. မ့မ့ၢ်လၢပှၤလၢအဂ့ၢ်လိာ်ဘှီလိာ်, ဒီးတစူၢ်ဘၣ်တၢ်မ့ၢ်တၢ်တီဘၣ်, ဒီးစူၢ်ဝဲလၢတၢ်တတီတလိၤဘၣ်တဖၣ်န့ၣ်, တၢ်သးဒိၣ်, ဒီးတၢ်သးကဲၤထီၣ်, တၢ်နးတၢ်ဖှီၣ်, ဒီးတၢ်ကီတၢ်ခဲ, လၢကယဲၢ်ပှၤလၢအမၤတၢ်အၢတဂၤလၢ်လၢ်အလိၤ, ပှၤယူဒၤဖိလၢအဆိ, ဒီးပှၤဟ့လ့ၣ်ဖိစ့ၢ်ကီးလီၤ. မ့မ့ၢ်တၢ်လၤတၢ်ကပီၤ, ဒီးတၢ်ယူးတၢ်ယီၣ်, ဒီးတၢ်ဃူတၢ်ဖိးလၢကယဲၢ်ပှၤလၢအမၤတၢ်ဂ့ၤတဂၤလၢ်လၢ်အလိၤ, ပှၤယူဒၤဖိလၢအဆိ, ဒီးပှၤဟ့လ့ၣ်ဖိစ့ၢ်ကီးလီၤ. အဂ့ၢ်ဒ်အံၤ, ယွၤတကွၢ်ဒိၣ်ဆံးအါစှၤဘၣ်တၢ်ဘၣ်. အဂ့ၢ်ဒ်အံၤ, ဖဲဒၣ်ပှၤလၢတအိၣ်ဘၣ်ဒီးတၢ်သိၣ်တၢ်သီဒီးမၤတၢ်ဒဲးဘးတဖၣ်န့ၣ်, တအိၣ်စ့ၢ်ကီးဘၣ်ဒီးတၢ်သိၣ်တၢ်သီဘၣ်ဒီး, ကတုၤဝဲလၢတၢ်ဟးဂီၤလီၤ. ဒီးဖဲဒၣ်ပှၤလၢအအိၣ်ဒီးတၢ်သိၣ်တၢ်သီဒီးမၤတၢ်ဒဲးဘးတဖၣ်န့ၣ်, ကဘၣ်တၢ်စံၣ်ညီၣ်လၢတၢ်သိၣ်တၢ်သီန့ၣ်လီၤ. အဂ့ၢ်ဒ်အံၤ, ပှၤလၢအနၢ်ဟူတၢ်သိၣ်တၢ်သီတဖၣ်န့ၣ်, တမ့ၢ်ဘၣ်အတီဝဲလိၤဝဲလၢယွၤအမဲာ်ညါဘၣ်. မ့ၢ်ပှၤလၢအတိၢ်န့ၢ်တၢ်သိၣ်တၢ်သီတဖၣ် ကဘၣ်တၢ်ပာ်တီပာ်လိၤအီၤလီၤ. အဂ့ၢ်ဒ်အံၤ, တုၤပှၤကလုာ်တဖၣ်လၢအတအိၣ်ဘၣ်ဒီးတၢ်သိၣ်တၢ်သီဘၣ်န့ၣ်, တိၢ်န့ၢ်ဒၣ်တၢ်လၢတၢ်သိၣ်တၢ်သီန့ၣ်ဒီး, တၢ်သိၣ်တၢ်သီတအိၣ်ဘၣ်ဒီး, အဝဲသ့ၣ်တဖၣ်န့ၣ် မ့ၢ်တၢ်သိၣ်တၢ်သီလၢအဂီၢ်ဒၣ်ဝဲလီၤ. အဝဲသ့ၣ်တဖၣ်န့ၣ် အသးလၢအသ့ၣ်ညါဒၣ်တၢ်အုၣ်ဒၣ်အသးဒီး, မ့ၢ်တၢ်ဒဲးဘးမ့ၢ်ဂ့ၤ, တၢ်မၤပူၤဖျဲးမ့ၢ်ဂ့ၤ, အတၢ်ဆိကမိၣ်ပာ်ဒၣ်လၢအလိၤယၢ်ခီယၢ်ခီသတးဒီး, ဒုးနဲၣ်ဝဲလၢတၢ်သိၣ်တၢ်သီအတၢ်မၤအိၣ်ကွဲးအသးလၢအသးအလိၤလီၤ. လၢမုၢ်တနံၤလၢယွၤကစံၣ်ညီၣ်ပှၤကညီအတၢ်ခူသူၣ်တဖၣ် လၢယ့ၣ်ၡူးခရံာ်အစုပူၤ, ဒ်ယတၢ်သးခုအကစီၣ်အသိးန့ၣ်လီၤ. ဘၣ်ဆၣ်ဒီး တၢ်မ့ၢ်ကိးနၤလၢပှၤယူဒၤဖိ, ဒီးနမ့ၢ်သနံၤသန့ၤနသးလၢတၢ်သိၣ်တၢ်သီ, ဒီးနမ့ၢ်ပာ်ထီၣ်နသးကဖၢလၢလၢယွၤအပူၤ, ဒီးနမ့ၢ်သ့ၣ်ညါအသး, ဒီးနမ့ၢ်ဘၣ်တၢ်သိၣ်လိနၤလၢတၢ်သိၣ်တၢ်သီ, ဒီးနမ့ၢ်အၢၣ်လီၤအီလီၤတၢ်ဂ့ၤလီၤဆီဒၣ်တၢ်တဖၣ်, ဒီးနမ့ၢ်နာ်လီၤနသးလၢနမ့ၢ်ပှၤဆှၢပှၤမဲာ်ဘျီၣ်, ဒီးတၢ်ကပီၤလၢပှၤအိၣ်လၢတၢ်ခံးကျါအဂီၢ်, ဒီးပှၤသိၣ်က့ၤသီက့ၤပှၤလၢအတသ့ၣ်ညါဘၣ်တၢ်ဘၣ်, ဖိဒံဖိသၣ်အသရၣ်, ပှၤအိၣ်ဒီးတၢ်မ့ၢ်တၢ်တီအက့ၢ်အဂီၤလၢတၢ်သိၣ်တၢ်သီအပူၤသတးဒီး, ပှၤလၢအသိၣ်လိပှၤဂၤ, နၤဧၢ, မ့ၢ်နတသိၣ်လိလီၤဒၣ်နသးဘၣ်ဧါ. ပှၤလၢအစံး, သုတဟုၣ်တၢ်တဂ့ၤ, နၤဧၢ, မ့ၢ်နဟုၣ်တၢ်စ့ၢ်ကီးဧါ. ပှၤလၢအစံး, သုတအဲၣ်ဘၢတၢ်တဂ့ၤ, နၤဧၢ, မ့ၢ်နအဲၣ်ဘၢတၢ်စ့ၢ်ကီးဧါ. ပှၤလၢအသးဘၣ်အၢတၢ်ဂီၤတဖၣ်, နၤဧၢ, မ့ၢ်နဟုၣ်တၢ်ဘၣ်ဃးဒီးကစၢ်အဟံၣ်စ့ၢ်ကီးဧါ. ပှၤလၢအပာ်ထီၣ်အသးကဖၢလၢလၢတၢ်သိၣ်တၢ်သီအပူၤ, နၤဧၢ, နမၤဟးဂီၤယွၤအလၤကပီၤလၢနလုၢ်သ့ၣ်ခါပတာ်တၢ်သိၣ်တၢ်သီစ့ၢ်ကီးဧါ. အဂ့ၢ်ဒ်အံၤ, ဒ်တၢ်ကွဲးအသးအသိးန့ၣ်, ယွၤအမံၤ ဘၣ်တၢ်ဒုၣ်ဒွဲၣ်လၢပှၤကလုာ်တဖၣ်အကျါ လၢသုဃိလီၤ. အဂ့ၢ်ဒ်အံၤ, နမ့ၢ်တိၢ်န့ၢ်တၢ်သိၣ်တၢ်သီဒီး, တၢ်ကူတရံးအိၣ်ဒီးအဘျုးလီၤ. မ့မ့ၢ်နမ့ၢ်လုၢ်သ့ၣ်ခါပတာ်တၢ်သိၣ်တၢ်သီဒီး, နတၢ်ကူတရံးကဲထီၣ်ဝဲလၢတၢ်တကူတရံးဘၣ်လီၤ. မၤသးဒ်န့ၣ်ဒီး, ပှၤလၢအတဒိးဘၣ်တၢ်ကူတရံးဘၣ်, မ့ၢ်တိၢ်န့ၢ်တၢ်သိၣ်တၢ်သီအတၢ်မၤလိာ်ဒီး, တၢ်ကပာ်က့ၤအတၢ်တကူတရံးဘၣ်လၢတၢ်ကူတရံးန့ၣ် တမ့ၢ်ဘၣ်ဧါ. ဒီးပှၤတဒိးဘၣ်တၢ်ကူတရံးဒ်အလုၢ်အလၢ်အသိး, မ့ၢ်တိၢ်န့ၢ်တၢ်သိၣ်တၢ်သီဒီး, ကစံၣ်ညီၣ်နၤလၢအအိၣ်ဒီးလံာ်ဖျၢၣ်, ဒီးတၢ်ကူတရံး, ဒီးလုၢ်သ့ၣ်ခါပတာ်တၢ်သိၣ်တၢ်သီတမ့ၢ်ဘၣ်. အဂ့ၢ်ဒ်အံၤ, တၢ်အိၣ်ဖျါန့ၣ် တမ့ၢ်ဘၣ်ပှၤယူဒၤဖိဘၣ်, ဒီးတၢ်အိၣ်ဖျါလၢတၢ်ဖံးတၢ်ညၣ် တမ့ၢ်ဘၣ်တၢ်ကူတရံးဘၣ်. မ့မ့ၢ်ပှၤယူဒၤဖိမ့ၢ်တၢ်အိၣ်ခူသူၣ်, ဒီးတၢ်ကူတရံးမ့ၢ်တၢ်လၢသူၣ်လၢသး, ဘၣ်ဃးဒီးသး, ဒီးတမ့ၢ်ဘၣ်လၢလံာ်အဖျၢၣ်ဘၣ်. ဒီးအတၢ်စံးထီၣ်ပတြၢၤတဟဲဘၣ်လၢပှၤကညီဘၣ်, မ့ၢ်လၢယွၤလီၤ. ရိမ့ၤ ဆၢဒိၣ် 3. မၤသးဒ်န့ၣ်ဒီး ပှၤယူဒၤဖိအတၢ်အါဒၣ်တၢ်တက့ၢ်န့ၣ် မ့ၢ်တၢ်မနုၤတမံၤလဲၣ်. ဒီးတၢ်ကူတရံးန့ၣ် အဘျုးမနုၤလဲၣ်. အိၣ်အါဝဲလၢတၢ်ကိးမံၤဒဲးလီၤ. မ့မ့ၢ်အဒိၣ်ကတၢၢ်တမံၤန့ၣ် မ့ၢ်လၢတၢ်အးလီၤယွၤအကလုၢ်အကထါလၢအီၤလီၤ. အဂ့ၢ်ဒ်အံၤ, ပှၤတနီၤနီၤအကလုၢ်တတီဘၣ်နာ်သက့ဒီး တၢ်ကမၤအသးဒ်လဲၣ်. ပှၤတဖၣ်န့ၣ် အကလုၢ်တတီဘၣ်န့ၣ် ကမၤဟးဂီၤကွံာ်ယွၤအကလုၢ်တီစ့ၢ်ကီးဧါ. မ်အသုတမၤအသးဒ်န့ၣ်တဂ့ၤ. ပှၤကညီကိးဂၤဒဲး မ့ၢ်တၢ်ကဘျံးကဘျၣ်ခဲလၢာ်နာ်သက့ဒီး, မ်ယွၤမ့ၢ်တၢ်မ့ၢ်တၢ်တီတက့ၢ်. ဒ်တၢ်ကွဲးအသးအသိးန့ၣ်, ဒ်သိးနကဘၣ်တၢ်ပာ်တီနၤလၢနတၢ်ကတိၤ, ဒီးနကမၤနၢၤတၢ်လၢနဘၣ်တၢ်စံၣ်ညီၣ်အပူၤလီၤ. ဘၣ်ဆၣ်ဒီးပတၢ်တတီတလိၤဘၣ်န့ၣ် မ့ၢ်လီၣ်ဖျါထီၣ်ယွၤအတၢ်တီတၢ်လိၤဒီး ပကစံးဒ်လဲၣ်. ယွၤလၢအမၤနးမၤဖှီၣ်တၢ်န့ၣ် မ့ၢ်အမၤဝဲတတီတလိၤဘၣ်ဧါ. ယကတိၤတၢ်ဒ်ပှၤကညီအသိး, မ်အသုတမၤအသးဒ်န့ၣ်တဂ့ၤ. တၢ်မ့ၢ်မၤအသးဒ်န့ၣ်ဒီး ယွၤကစံၣ်ညီၣ်ဟီၣ်ခိၣ်ဒ်လဲၣ်. အဂ့ၢ်ဒ်အံၤ, လၢယတၢ်ကဘျံးကဘျၣ်အဃိ, ယွၤအတၢ်မ့ၢ်တၢ်တီမ့ၢ်အါထီၣ်လၢယွၤအလၤအကပီၤအဂီၢ်ဒီး, ဘၣ်မနုၤလၢတၢ်စံၣ်ညီၣ်ဒံးယၤစ့ၢ်ကီး ဒ်ပှၤမၤတၢ်ဒဲးဘးလဲၣ်. ဒီးဒ်ပဘၣ်တၢ်ဒုၣ်ဒွဲၣ်, ဒီးပှၤတနီၤနီၤစံးဃဲၤလၢပစံးတၢ်အသိး, ဘၣ်မနုၤလၢပတမၤဘၣ်တၢ်အၢဒ်သိးတၢ်ဂ့ၤကဟဲန့ၣ်လဲၣ်. အဝဲသ့ၣ်ဘၣ်တၢ်စံၣ်ညီၣ်ဃာ်န့ၣ် မ့ၢ်အတီအလိၤလီၤ. မၤသးဒ်န့ၣ်ဒီးမ့ၢ်ဒ်လဲၣ်. မ့ၢ်ပဂ့ၤဒၣ်တၢ်တက့ၢ်ဧါ. တမ့ၢ်ဘၣ်လ့ၤတက့ၢ်ဘၣ်. အဂ့ၢ်ဒ်အံၤ, ပှၤယူဒၤဖိမ့ၢ်ဂ့ၤ, ပှၤဟ့လ့ၣ်ဖိမ့ၢ်ဂ့ၤ, ပဒုးနဲၣ်ပာ်လံလၢအအိၣ်လၢတၢ်ဒဲးဘးအပူၤခဲလၢာ်လံ. ဒ်တၢ်ကွဲးအသးအသိးန့ၣ်, ပှၤအတီအလိၤတအိၣ်ဘၣ်နီတဂၤဘၣ်. ပှၤလၢအသးဖးတအိၣ်, ပှၤလၢအခူယွၤတအိၣ်, ပှၤဟးဖျိးကျဲခဲလၢာ် ကဲထီၣ်ပှၤတဂိာ်တသီၣ်ဘၣ်တၢ်, ပှၤမၤတၢ်ဂ့ၤတအိၣ်, ထဲတဂၤဧိၤတအိၣ်ဘၣ်. အကိာ်ပူၤမ့ၢ်တၢ်သွၣ်ခိၣ်အိၣ်အိးထီၣ်အသး, လီတၢ်လၢအပျ့ၤ, ဂုာ်အၢအစုၣ်အိၣ်လၢအပျုၢ်ဖီလာ်, အကိာ်ပူၤပှဲၤဒီးတၢ်ဆိၣ်အၢ ဒီးတၢ်အခၣ်လီၤ. အခီၣ်လဲၤဝဲချ့ချ့, ဒ်သိးအကဂၢ်လီၤတၢ်သွံၣ်, တၢ်ဟးဂူာ်ဟးဂီၤ, ဒီးတၢ်နးတၢ်ဖှီၣ်အိၣ်လၢအကျဲ, ဒီးတၢ်ဃူတၢ်ဖိးအကျဲန့ၣ် တသ့ၣ်ညါဘၣ်ဝဲဘၣ်. တၢ်ပျံၤယွၤတအိၣ်ဘၣ်လၢအမဲာ်ညါဘၣ်. ဒီးပသ့ၣ်ညါလၢဖဲဒၣ်တၢ်သိၣ်တၢ်သီစံးဝဲန့ၣ်, မ့ၢ်အစံးဘၣ်ပှၤအိၣ်လၢတၢ်သိၣ်တၢ်သီအပူၤ, ဒ်သိးကယဲၢ်ပှၤအထးခိၣ်ကဘၣ်တၢ်မၤနိးဃာ်အီၤ, ဒီးပှၤဟီၣ်ခိၣ်ဖိခဲလၢာ်ကဘၣ်တၢ်စံၣ်ညီၣ်ဃာ်အီၤလၢယွၤအမဲာ်ညါလီၤ. မၤသးဒ်န့ၣ်ဒီး, တၢ်ညၣ်တဘၣ်တၢ်ပာ်တီပာ်လိၤအီၤလၢယွၤအမဲာ်ညါ, လၢတၢ်သိၣ်တၢ်သီအတၢ်မၤအဃိ နီတဂၤဘၣ်. အဂ့ၢ်ဒ်အံၤ, တၢ်သ့ၣ်ညါတၢ်ဒဲးဘးဟဲဝဲလၢတၢ်သိၣ်တၢ်သီလီၤ. မ့မ့ၢ်ခဲကနံၣ်အံၤ, ယွၤအတၢ်တီတၢ်လိၤလၢအတဟဲဘၣ်လၢတၢ်သိၣ်တၢ်သီဘၣ်န့ၣ်, အိၣ်ဖျါဝဲလၢတၢ်သိၣ်တၢ်သီ, ဒီးဝံသ့ၣ်တဖၣ်အုၣ်အသးအဂ့ၢ်, ဒ်ပစံးတၢ်အသိး, ယွၤအတၢ်တီတၢ်လိၤလၢတၢ်နာ်ယ့ၣ်ၡူးခရံာ်န့ၣ် ဟဲဆူပှၤခဲလၢာ်, ဒီးဘၣ်လၢပှၤနာ်တၢ်တဖၣ်ခဲလၢာ်အလိၤလီၤ. အဂ့ၢ်ဒ်အံၤ, တၢ်တလီၤဆီဘၣ်. အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘးဒီး တချုးန့ၢ်ဘၣ်ယွၤအလၤအကပီၤဘၣ်. ဒီးပဘၣ်တၢ်ပာ်တီပာ်လိၤပှၤကလီကလီလၢယွၤအဘျုးအဖှိၣ်လၢယ့ၣ်ၡူးခရံာ်အတၢ်ပှ့ၤက့ၤပှၤအဃိလီၤ. ယွၤပာ်ဖျါထီၣ်အီၤလၢတၢ်လုၢ် လၢတၢ်နာ်အသွံၣ်အဃိ, ဒ်သိးအကဒုးနဲၣ်အတၢ်တီတၢ်လိၤလၢတၢ်လဲၤကပာ်တၢ်ဒဲးဘးလၢပှၤမၤတ့ၢ်ဝဲ ဖဲယွၤဝံသးစူၤတၢ်အတီၢ်ပူၤ, ယစံး, ဒ်သိးအကဒုးနဲၣ်အတၢ်တီတၢ်လိၤအကတီၢ်ဖဲအံၤ, ဒ်သိးအကတီဝဲလိၤဝဲဒီးပာ်တီပာ်လိၤပှၤလၢအနာ်ယ့ၣ်ၡူးန့ၣ်လီၤ. မၤသးဒ်န့ၣ်ဒီး, ပပာ်ပသးကဖၢလၢအလီၢ်အိၣ်ဖဲလဲၣ်, ဘၣ်ဟီထီၣ်ကွံာ်လံ. လၢမနုၤအတၢ်သိၣ်တၢ်သီတမံၤလဲၣ်. လၢတၢ်မၤအတၢ်သိၣ်တၢ်သီဧါ. တမ့ၢ်ဘၣ်. မ့ၢ်လၢတၢ်နာ်အတၢ်သိၣ်တၢ်သီလီၤ. အဂ့ၢ်ဒ်အံၤ, ပစံးလၢပှၤကညီဘၣ်တၢ်ပာ်တီပာ်လိၤလၢတၢ်နာ်ဒီး, တမ့ၢ်ဘၣ်လၢတၢ်သိၣ်တၢ်သီအတၢ်မၤဘၣ်. ယွၤမ့ၢ်ထဲပှၤယူဒၤဖိအကစၢ်န့ၣ်ဧါ. တမ့ၢ်ဘၣ်ပှၤကလုာ်တဖၣ်အကစၢ်စ့ၢ်ကီးဘၣ်ဧါ. မ့ၢ်လံ, မ့ၢ်ပှၤကလုာ်တဖၣ်အကစၢ်စ့ၢ်ကီးလီၤ. အဂ့ၢ်ဒ်အံၤ, ပှၤလၢအကပာ်တီပာ်လိၤပှၤဒိးတၢ်ကူးတရံးလၢတၢ်နာ်, ဒီးပှၤတဒိးဘၣ်တၢ်ကူးတရံးလၢတၢ်နာ်န့ၣ်, မ့ၢ်ယွၤတဂၤဃီလီၤ. မၤသးဒ်န့ၣ်ဒီး, မ့ၢ်ပမၤဟးဂီၤတၢ်သိၣ်တၢ်သီလၢတၢ်နာ်န့ၣ်ဧါ. မ်အသုတမၤအသးဒ်န့ၣ်တဂ့ၤ. မ့ၢ်ပမၤဂၢၢ်မၤကျၢၤတၢ်သိၣ်တၢ်သီလီၤ. ရိမ့ၤ ဆၢဒိၣ် 4 မၤသးဒ်န့ၣ်ဒီး, ပကစံးလၢပပၢ်စီၤအၤဘြၤဟၣ်ထံၣ်န့ၢ်တၢ်ဘၣ်ဃးဒီးတၢ်ဖံးတၢ်ညၣ်လၢမနုၤတမံၤလဲၣ်. အဂ့ၢ်ဒ်အံၤ, စီၤအၤဘြၤဟၣ်မ့ၢ်ဘၣ်တၢ်ပာ်တီပာ်လိၤလၢအတၢ်မၤအဃိဒီး, ပာ်အသးကဖၢလၢအလီၢ်ကအိၣ်ဝဲလီၤ. ဘၣ်ဆၣ်ဒီးလၢယွၤအမဲာ်ညါတမ့ၢ်ဘၣ်. အဂ့ၢ်ဒ်အံၤ, တၢ်ကွဲးအသးစံးဝဲဒ်လဲၣ်. စီၤအၤဘြၤဟၣ်နာ်ယွၤဒီး, တၢ်ပာ်ကဲအတၢ်နာ်လၢတၢ်တီတၢ်လိၤလၢအဂီၢ်လီၤ. ဒီးပှၤလၢအမၤတၢ်အဂီၢ်န့ၣ် တၢ်ပာ်အဘူးအလဲ ဒ်လၢတၢ်ဘျုးအသိးတမ့ၢ်ဘၣ်, မ့ၢ်ဒ်လၢတၢ်ကမၣ်အသိးလီၤ. မ့မ့ၢ်ပှၤလၢအတမၤဘၣ်တၢ်ဘၣ်, ဒီးနာ်ပှၤလၢအပာ်တီပာ်လိၤပှၤတယူးတယီၣ်ဘၣ်ယွၤန့ၣ်, တၢ်ပာ်ကဲအတၢ်နာ်လၢတၢ်တီတၢ်လိၤလီၤ. ဒ်န့ၣ်အသိး, စီၤဒၤဝံးစံးလၢပှၤလၢအတမၤဘၣ်တၢ်ဘၣ်ဒီးယွၤပာ်တီပာ်လိၤအီၤ ဘၣ်တၢ်ဆိၣ်ဂ့ၤဝဲအဂ့ၢ်အကျိၤ, ပှၤလၢအတၢ်ကမၣ်ပျၢ်လံ, ဒီးအတၢ်ဒဲးဘးဘၣ်ကျၢၤဘၢလံန့ၣ်, ဘၣ်ဆိၣ်ဂ့ၤဝဲလီၤ. ပှၤကညီလၢယွၤတပာ်ဘၣ်တၢ်ဒဲးဘးလၢအလိၤတဂၤန့ၣ်, ဘၣ်ဆိၣ်ဂ့ၤဝဲလီၤ. မၤသးဒ်န့ၣ်ဒီး, တၢ်ဆိၣ်ဂ့ၤန့ၣ် မ့ၢ်အဘၣ်ပှၤလၢအဒိးတၢ်ကူးတရံးဧါ. မ့ၢ်အဘၣ်စ့ၢ်ကီးပှၤလၢအတဒိးဘၣ်တၢ်ကူးတရံးလဲၣ်. အဂ့ၢ်ဒ်အံၤ, ပစံးလၢတၢ်ပာ်ကဲတၢ်နာ်လၢတၢ်တီတၢ်လိၤလၢစီၤအၤဘြၤဟၣ်အဂီၢ်လီၤ. မၤသးဒ်န့ၣ်ဒီး ပာ်ကဲဝဲဒ်လဲၣ်. မ့ၢ်အအိၣ်လၢတၢ်ကူးတရံးအပူၤဧါ, လၢတၢ်တကူးတရံးဘၣ်အပူၤလဲၣ်. လၢတၢ်ကူးတရံးအပူၤတမ့ၢ်ဘၣ်, မ့ၢ်လၢတၢ်တကူးတရံးဘၣ်အပူၤလီၤ. ဒီးဒိးတၢ်ကူးတရံးအတၢ်ပနီၣ်လၢအမ့ၢ်တၢ်နာ်အတၢ်တီတၢ်လိၤလၢအအိၣ်ဒီးအီၤ ဖဲအတချုးဒိးဒံးဘၣ်တၢ်ကူးတရံးန့ၣ်, အတၢ်စဲပနီၣ်ဃာ်ဒ်သိးအကကဲထီၣ်ကယဲၢ်ပှၤနာ်တၢ် လၢအတဒိးဘၣ်တၢ်ကူးတရံးဘၣ်ခဲလၢာ်အပၢ်, ဒ်သိးတၢ်တီတၢ်လိၤကဘၣ်တၢ်ပာ်ကဲအီၤလၢအဝဲသ့ၣ်အဂီၢ်လီၤ. ဒီးပှၤဒိးတၢ်ကူးတရံးအပၢ်, ထဲပှၤဒိးတၢ်ကူးတရံးအဂီၢ်တမ့ၢ်ဘၣ်, မ့ၢ်ပှၤလၢအယီၢ်စ့ၢ်ကီးပပၢ်စီၤအၤဘြၤဟၣ်အတၢ်နာ် လၢအအိၣ်ဒီးအီၤလၢအတချုးဒိးဒံးဘၣ်တၢ်ကူးတရံးဘၣ် အခီၣ်လီၢ်အဂီၢ်န့ၣ်လီၤ. အဂ့ၢ်ဒ်အံၤ, တၢ်စံးပာ်လၢစီၤအၤဘြၤဟၣ်မ့ၢ်ဂ့ၤ, အချံအသၣ်မ့ၢ်ဂ့ၤ, တမ့ၢ်ဘၣ်အကန့ၢ်သါဟီၣ်ခိၣ်လၢတၢ်သိၣ်တၢ်သီအဃိဘၣ်, မ့ၢ်လၢတၢ်နာ်အတၢ်တီတၢ်လိၤအဃိလီၤ. အဂ့ၢ်ဒ်အံၤ, ပှၤဘၣ်ဃးဒီးတၢ်သိၣ်တၢ်သီမ့ၢ်န့ၢ်သါတၢ်ဒီး, တၢ်နာ်န့ၣ်ကကဲလၢတၢ်ကလီကလီ, ဒီးတၢ်စံးပာ်န့ၣ်ကဟးဂီၤကွံာ်ဝဲလီၤ. အဂ့ၢ်ဒ်အံၤ, တၢ်သိၣ်တၢ်သီန့ၣ် ဒုးအိၣ်ထီၣ်တၢ်သးထီၣ်လီၤ. အဂ့ၢ်ဒ်အံၤ, ဖဲတၢ်သိၣ်တၢ်သီတအိၣ်ဘၣ်န့ၣ်, တၢ်လုၢ်သ့ၣ်ခါပတာ်တအိၣ်ဘၣ်လီၤ. မ်ဒ်န့ၣ်ဒီး, မ့ၢ်လၢတၢ်နာ်, ဒ်သိးအကဘၣ်ဃးဒီးတၢ်ဘျုးတၢ်ဖှိၣ်, ဒ်သိးတၢ်စံးပာ်ကအိၣ်ဂၢၢ်ဆိးကျၢၤဒီးအချံအသၣ်ခဲလၢာ်, ထဲပှၤဘၣ်ဃးဒီးတၢ်သိၣ်တၢ်သီဧိၤတမ့ၢ်ဘၣ်, မ့ၢ်ပှၤဘၣ်ဃးဒီးစီၤအၤဘြၤဟၣ်လၢအမ့ၢ်ပဝဲခဲလၢာ်အပၢ်အတၢ်နာ်စ့ၢ်ကီး, ဒ်တၢ်ကွဲးအသးအသိး, ယပာ်လံနၤလၢပှၤအါကလုာ်အပၢ်လံ. လၢယွၤလၢအနာ်ဝဲလၢအမၤမူထီၣ်ပှၤသံဒီး ကိၣ်တၢ်တအိၣ်ဘၣ်ဒ်အအိၣ်အသိးအမဲာ်ညါလီၤ. အဝဲဒၣ်န့ၣ် တၢ်မုၢ်လၢ်အလီၢ်တအိၣ်ဘၣ်ဒီး နာ်ဝဲလၢတၢ်မုၢ်လၢ်အပူၤ, ဒ်သိးအကကဲထီၣ်ပှၤအါကလုာ်အပၢ်, ဒ်တၢ်စံးတ့ၢ်ဝဲအသိး, နချံနသၣ်ကကဲထီၣ်ဒ်န့ၣ်အသိးလီၤ. အတၢ်နာ်တစှၤဘၣ်, ဒီးအနံၣ်အိၣ် 100 ဃၣ်ဃၣ်ဒီးအနီၢ်ခိသံလံမ့ၢ်ဂ့ၤ, ဒီးနီၢ်စၤရါအဒၢလီၢ်သံလံမ့ၢ်ဂ့ၤ, ဆိကမိၣ်ဝဲဘၣ်ဆၣ်ဒီး အသးတဒ့ဒီဘၣ်လၢတၢ်တနာ်ဘၣ်ယွၤအတၢ်စံးပာ်အဃိ, မ့ၢ်အနာ်ဝဲဆူၣ်ဆူၣ်ဒီး မၤလၤကပီၤယွၤ, ဒီးနာ်ဝဲလၢလၢပှဲၤပှဲၤလၢပှၤလၢအစံးပာ်တၢ်တဂၤန့ၣ် မၤဝဲသ့စ့ၢ်ကီးလီၤ. မၤသးဒ်န့ၣ်ဒီး တၢ်ပာ်ကဲအီၤလၢတၢ်တီတၢ်လိၤလၢအဂီၢ်လီၤ. ဒီးတၢ်ကွဲးဝဲထဲအဝဲဒၣ်အဃိဧိၤ လၢအဘၣ်တၢ်ပာ်ကဲဝဲလၢအဂီၢ်န့ၣ်တမ့ၢ်ဘၣ်. မ့ၢ်လၢပဃိစ့ၢ်ကီး, ဒီးပမ့ၢ်စူၢ်က့ၤနာ်က့ၤပှၤလၢအဒုးဂဲၤဆၢထၢၣ်က့ၤ ပကစၢ်ယ့ၣ်ၡူးလၢတၢ်သံဒီး တၢ်ကပာ်ကဲဝဲလၢပဂီၢ်လီၤ. အဝဲဒၣ်န့ၣ် ဘၣ်တၢ်ဟ့ၣ်လီၤကွံာ်လၢပတၢ်ကမၣ်အဃိ, ဒီးဘၣ်တၢ်ဒုးဂဲၤဆၢထၢၣ်က့ၤအီၤလၢတၢ်ပာ်တီပာ်လိၤပှၤအဂ့ၢ်လီၤ. ရိမ့ၤ ဆၢဒိၣ် 5. မၤသးဒ်န့ၣ်ဒီး တၢ်ပာ်တီပာ်လိၤပှၤလၢတၢ်နာ်သတးဒီး ပဃူပဖိးဒီးယွၤလၢပကစၢ်ယ့ၣ်ၡူးခရံာ်အဃိလီၤ. အဝဲဒၣ်အဃိ မ့ၢ်တၢ်နာ်ဒီး ပလဲၤနုာ်ဆူတၢ်ဘျုးတၢ်ဖှိၣ်လၢပဆၢထၢၣ်လၢအပူၤအံၤ, ဒီးသူၣ်ဖှံသးညီလၢတၢ်မုၢ်လၢ်ယွၤအလၤကပီၤအပူၤလီၤ. ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ်မၤအိၣ်ထီၣ်တၢ်ဝံသးစူၤ, ဒီးတၢ်ဝံသးစူၤန့ၣ် မၤအိၣ်ထီၣ်တၢ်မၤကွၢ်အတၢ်အုၣ်အသး, ဒီးတၢ်မၤကွၢ်အတၢ်အုၣ်အသးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. ဒီးတၢ်မုၢ်လၢ်န့ၣ် တမၤမဲာ်ဆှးဘၣ်တၢ်ဘၣ်. အဂ့ၢ်ဒ်အံၤ, သးစီဆှံလၢတၢ်ဟ့ၣ်လီၤအီၤလၢပှၤန့ၣ် ဂၢ်လီၤယွၤအတၢ်အဲၣ်တၢ်ကွံလၢပသးကံၢ်ပူၤလီၤ. အဂ့ၢ်ဒ်အံၤ, ဖဲပဂံၢ်စၢ်ဘါစၢ်န့ၣ် အမုၢ်အလါဘၣ်ဒီး ခရံာ်ဒိးသံအသးလၢပှၤတယူးတယီၣ်ဘၣ်ယွၤအဂီၢ်လီၤ. အဂ့ၢ်ဒ်အံၤ, ပှၤကဒိးသံအသးလၢပှၤတီအဂီၢ်ကီမးလီၤ. ဘၣ်ဆၣ်ဒီးလၢပှၤဂ့ၤအဂီၢ်န့ၣ် ပှၤဒိးသံအသးဘူၣ်ကအိၣ်ဝဲတဂၤဂၤသ့ၣ်သ့ၣ်လီၤ. မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. မၤသးဒ်န့ၣ်ဒီး ခဲကနံၣ်အံၤ ပဘၣ်တၢ်ပာ်တီပာ်လိၤပှၤလၢအသွံၣ်ဝံၤဒီး ပကဘၣ်တၢ်အုၣ်က့ၤခီၣ်က့ၤပှၤလၢတၢ်သးထီၣ်လၢအဝဲဒၣ်အဃိ အါန့ၢ်အန့ၣ်တက့ၢ်ဒိၣ်မးလီၤ. အဂ့ၢ်ဒ်အံၤ, ဖဲပမ့ၢ်အဒုၣ်အဒါအဖၢမုၢ်ဒီး ပမ့ၢ်ဃူလိာ်ဖိးလိာ်ဒီး ယွၤလၢအဖိခွါသံအဃိဒီး ပဃူလိာ်ဖိးလိာ်ဝံၤဒီး ပကတုၤလၢတၢ်အုၣ်က့ၤခီၣ်က့ၤပှၤလၢအမူဝဲအဃိ အါန့ၢ်အန့ၣ်တက့ၢ်ဒိၣ်မးလီၤ. ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢယွၤအပူၤစ့ၢ်ကီး, လၢပကစၢ်ယ့ၣ်ၡူးခရံာ်အဃိ, လၢပဒိးန့ၢ်တၢ်ဃူလိာ်ဖိးလိာ်ခဲကနံၣ်အံၤလၢအီၤအဃိလီၤ. မ်ဒ်န့ၣ်ဒီး, ဒ်တၢ်ဒဲးဘးဟဲနုာ်ဆူဟီၣ်ခိၣ်ချၢလၢပှၤတဂၤအဃိ, ဒီးတၢ်သံတၢ်ပှၢ်လၢတၢ်ဒဲးဘးအဃိအသိးန့ၣ်, ဒီးဒ်န့ၣ်အသိး ပှၤခဲလၢာ်မၤတ့ၢ်တၢ်ဒဲးဘးသတးဒီး, ပှၤခဲလၢာ်ဘၣ်တၢ်သံတၢ်ပှၢ်, အဂ့ၢ်ဒ်အံၤ, တၢ်ဒဲးဘးအိၣ်လၢဟီၣ်ခိၣ်ချၢ တုၤလီၤလၢတၢ်သိၣ်တၢ်သီအိၣ်ထီၣ်လီၤ. မ့မ့ၢ်တၢ်သိၣ်တၢ်သီမ့ၢ်တအိၣ်ဘၣ်ဒီး, တၢ်တပာ်ဘၣ်တၢ်ဒဲးဘးဘၣ်. ဘၣ်ဆၣ်ဒီး, လၢစီၤအၤဒၣ်အစိၤတုၤလီၤလၢစီၤမိၤၡ့အစိၤန့ၣ်, ပှၤလၢအတမၤဘၣ်တၢ်ဒဲးဘးဒ်စီၤအၤဒၣ်အတၢ်လုၢ်သ့ၣ်ခါပတာ်အသိးဒၣ်လဲာ်န့ၣ်, တၢ်သံပၢဘၣ်အီၤလီၤ. အဝဲဒၣ်န့ၣ် မ့ၢ်ပှၤလၢအကဟဲတဂၤအဒိအတဲာ်လီၤ. မ့မ့ၢ်တၢ်ဘျုးန့ၣ် ဒ်တၢ်လီၤကမၣ်အသိးတမ့ၢ်ဘၣ်. အဂ့ၢ်ဒ်အံၤ, ပှၤအါဂၤမ့ၢ်သံလၢပှၤတဂၤအလီၤကမၣ်တၢ်အဃိဒီး, ယွၤအဘျုးဒီးအတၢ်ဟ့ၣ်လၢအဟဲဝဲလၢတၢ်ဘျုးဘၣ်ဃးဒီးပှၤတဂၤယ့ၣ်ၡူးခရံာ်န့ၣ် အါထီၣ်ဝဲလၢပှၤအါဂၤအဂီၢ် အါန့ၢ်အန့ၣ်တက့ၢ်လီၤ. ဒီးတၢ်ဟ့ၣ်န့ၣ်တဒ်သိးဘၣ်ဒီး ပှၤတဂၤမၤကမၣ်တၢ်အသိးန့ၣ်, အဂ့ၢ်ဒ်အံၤ, တၢ်စံၣ်ညီၣ်ဟဲလၢတၢ်လီၤကမၣ်တမံၤ, ပၢၢ်လၢတၢ်စံၣ်ညီၣ်ဃၣ်လီၤ. မ့မ့ၢ်တၢ်ဟ့ၣ်န့ၣ် ဟဲလၢတၢ်ကမၣ်အါမံၤ, ပၢၢ်လၢတၢ်ပာ်တီပာ်လိၤန့ၣ်လီၤ. အဂ့ၢ်ဒ်အံၤ, လၢပှၤတဂၤအတၢ်ကမၣ်အဃိ, တ တၢ်သံမ့ၢ်ပၢတၢ်လၢပှၤတဂၤအဃိဒီး, ပှၤလၢအဒိးန့ၢ်တၢ်အဘျုးအါလုၢ်ကွံာ်ဒီး တၢ်ဟ့ၣ်ဘၣ်ဃးဒီးတၢ်တီတၢ်လိၤတဖၣ် ကပၢတၢ်လၢတၢ်မူအပူၤ လၢပှၤတဂၤ ယ့ၣ်ၡူးခရံာ်အဃိ အါန့ၢ်အန့ၣ်တက့ၢ်ဒိၣ်မးလီၤ. မၤသးဒ်န့ၣ်ဒီး, ဒ်တၢ်စံၣ်ညီၣ်ဃာ်ဟဲဆူပှၤခဲလၢာ်လၢတၢ်ကမၣ်တမံၤအဃိအသိးန့ၣ်, တၢ်တီတၢ်လိၤဘၣ်ဃးဒီးတၢ်မူကဟဲဆူပှၤခဲလၢာ်လၢတၢ်တီတၢ်လိၤတမံၤအဃိ ဒ်န့ၣ်အသိးလီၤ. အဂ့ၢ်ဒ်အံၤ, ဒ်တၢ်ပာ်ပှၤအါဂၤလၢတၢ်ဒဲးဘးဖိလၢပှၤတဂၤအတၢ်တစူၢ်ဘၣ်အဃိအသိးန့ၣ်, တၢ်ကပာ်ပှၤအါဂၤလၢတၢ်တီတၢ်လိၤလၢပှၤတဂၤအစူၢ်တၢ်အဃိ ဒ်န့ၣ်အသိးလီၤ. ဒီးတၢ်သိၣ်တၢ်သီဟဲနုာ်ဒ်သိးတၢ်လီၤကမၣ်ကအါထီၣ်လီၤ. ဘၣ်ဆၣ်ဒီးဖဲတၢ်ဒဲးဘးအါထီၣ်န့ၣ် တၢ်ဘျုးအါထီၣ်အါန့ၢ်အန့ၣ်တက့ၢ်လၢအဖီခိၣ်လီၤ. ဒ်သိး ဒ်တၢ်ဒဲးဘးပၢတၢ်လၢတၢ်သံအဃိအသိးန့ၣ်, တၢ်ဘျုးကပၢတၢ်လၢတၢ်တီတၢ်လိၤ ပၢၢ်လၢတၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိ ဒ်န့ၣ်အသိးလီၤ. ရိမ့ၤ ဆၢဒိၣ် 6. မၤသးဒ်န့ၣ်ဒီး ပကစံးဒ်လဲၣ်. မ့ၢ်ပကအိၣ်ဆိးလၢတၢ်ဒဲးဘးအပူၤ ဒ်သိးတၢ်ဘျုးတၢ်ဖှိၣ်ကအါထီၣ်န့ၣ်ဧါ. မ်သုတမၤအသးဒ်န့ၣ်တဂ့ၤ. ပှၤလၢသံသဒၣ်ကွံာ်တၢ်ဒဲးဘး ပဝဲဒၣ်အံၤ မ့ၢ်ပကမူဒံးလၢအပူၤဒ်လဲၣ်. ဖဲဒၣ်ပှၤလၢအဒိးဘျၢအသးဆူယ့ၣ်ၡူးခရံာ်အပူၤ ပဝဲဒၣ်အံၤ ပဒိးဘျၢပသးဆူအတၢ်သံအပူၤန့ၣ် သုတသ့ၣ်ညါဘၣ်ဧါ. မၤသးဒ်န့ၣ်ဒီး ပဘၣ်တၢ်ခူၣ်လီၤဃုာ်ဒီးအီၤဆူတၢ်သံအပူၤလၢတၢ်ဘျၢအဃိ, ဒ်သိး ဒ်ခရံာ်ဂဲၤဆၢထၢၣ်က့ၤလၢတၢ်သံအပူၤလၢပၢ်အလၤကပီၤအသိးန့ၣ်, ပကလဲၤတၢ်ပဝဲဒၣ်လၢတၢ်မူအသီဒ်န့ၣ်အသိးစ့ၢ်ကီးလီၤ. အဂ့ၢ်ဒ်အံၤ, ပမ့ၢ်ဘၣ်ဃးဒီးအီၤလၢတၢ်လီၤဂာ်လၢအတၢ်သံန့ၣ်ဒီး, ပကဘၣ်ဃးဒီးအီၤလၢအတၢ်ဂဲၤဆၢထၢၣ်က့ၤစ့ၢ်ကီးလီၤ. တၢ်အံၤပသ့ၣ်ညါလၢ ပပှၤလီၢ်လံၤန့ၣ် ဘၣ်တၢ်ပျၢ်ထီဃုာ်ဒီးအီၤလၢထူၣ်စုညါအလိၤ, ဒ်သိးတၢ်ဒဲးဘးအနီၢ်ခိကဟးဂီၤ, ဒ်သိးပသုတကဲလၢတၢ်ဒဲးဘးအကုၢ်အပှၢ်တဂ့ၤန့ၣ်လီၤ. အဂ့ၢ်ဒ်အံၤ, ပှၤလၢအသံန့ၣ် ဘၣ်ပာ်တီပာ်လိၤကွံာ်အီၤလၢတၢ်ဒဲးဘးလီၤ. ဒီးပမ့ၢ်သံဃုာ်တ့ၢ်ဒီးခရံာ်ဒီး, ပနာ်လၢပကမူဃုာ်စ့ၢ်ကီးဒီးအီၤလီၤ. ပသ့ၣ်ညါလၢခရံာ်ဂဲၤဆၢထၢၣ်က့ၤလၢတၢ်သံဒီး တသံလၢၤဘၣ်ဝဲဘၣ်. တၢ်သံတကဲလၢၤဘၣ်ကစၢ်လၢအဖီခိၣ်ဘၣ်. အဂ့ၢ်ဒ်အံၤ, တၢ်လၢအသံဝဲန့ၣ် သံဝဲလၢတၢ်ဒဲးဘးအဃိတစုအလီၢ်. မ့မ့ၢ်တၢ်လၢအမူဝဲန့ၣ် မ့ၢ်အမူလၢယွၤအဂီၢ်လီၤ. ဒ်န့ၣ်အသိး, ပာ်သုသးလၢဖဲဒၣ်အဘၣ်ဃးဒီးတၢ်ဒဲးဘးန့ၣ် သုမ့ၢ်ပှၤသံ, မ့မ့ၢ်ဖဲအဘၣ်ဃးဒီးယွၤန့ၣ် သုမ့ၢ်ပှၤမူလၢယ့ၣ်ၡူးခရံာ်အပူၤန့ၣ်တက့ၢ်. မၤသးဒ်န့ၣ်ဒီး, သုတဒုးပၢတၢ်ဒဲးဘးလၢသုနီၢ်ခိနီၢ်ကစၢ်လၢအသံသ့အံၤအပူၤ, ဒ်သိးသုကစူၢ်အတၢ်သးကွံန့ၣ်တဂ့ၤ. ဒီးသုတပာ်လၢသုဂီၤတဖၣ်လၢတၢ်တတီတလိၤဘၣ်အစုကဝဲၤလၢတၢ်ဒဲးဘးအဂီၢ်တဂ့ၤ. မ့မ့ၢ်ပာ်လီၤဒၣ်သုသးလၢယွၤအဂီၢ်, ဒ်ပှၤမူထီၣ်လၢတၢ်သံအသိး, ဒီးသုဂီၤတဖၣ်လၢတၢ်တီတၢ်လိၤအစုကဝဲၤလၢယွၤအဂီၢ်တက့ၢ်. အဂ့ၢ်ဒ်အံၤ, တၢ်ဒဲးဘးတကဲလၢၤဘၣ်သုကစၢ်ဘၣ်. အဂ့ၢ်ဒ်အံၤ, သုတအိၣ်လၢၤဘၣ်လၢတၢ်သိၣ်တၢ်သီအဖီလာ်ဘၣ်. မ့ၢ်သုအိၣ်လၢတၢ်ဘျုးတၢ်ဖှိၣ်အဖီလာ်လီၤ. မၤသးဒ်န့ၣ်ဒီး မ့ၢ်ဒ်လဲၣ်. မ့ၢ်ပတအိၣ်ဘၣ်လၢတၢ်သိၣ်တၢ်သီအဖီလာ်ဘၣ်. မ့ၢ်ပအိၣ်လၢတၢ်ဘျုးတၢ်ဖှိၣ်အဖီလာ်ဒီး, ပကမၤတၢ်ဒဲးဘးစ့ၢ်ကီးဧါ. မ်သုတမၤအသးဒ်န့ၣ်တဂ့ၤ. သုသ့ၣ်ညါလၢသုမ့ၢ်ပာ်လီၤသုသးလၢတၢ်အကုၢ်အပှၤလၢသုကစူၢ်တၢ်အဂ့ၢ်, တၢ်ဒဲးဘးဘၣ်ဃးဒီးတၢ်သံမ့ၢ်ဂ့ၤ, တၢ်စူၢ်ဘၣ်ဃးဒီးတၢ်တီတၢ်လိၤမ့ၢ်ဂ့ၤဒီး, ပှၤလၢသုစူၢ်အီၤန့ၣ် သုမ့ၢ်အကုၢ်အပှၤတမ့ၢ်ဘၣ်ဧါ. မ့မ့ၢ်သုဝဲဒၣ်အံၤ, သုမ့ၢ်တ့ၢ်တၢ်ဒဲးဘးအကုၢ်အပှၤဘၣ်ဆၣ်ဒီး, မ့ၢ်သုစူၢ်တၢ်မ့ၢ်တၢ်တီအက့ၢ်အဂီၤ လၢတၢ်ဟ့ၣ်လီၤသုန့ၣ် လၢသုသူၣ်သုသးအဃိဒီး, မ်ယွၤအဘျုးအဖှိၣ်ဘၣ်တၢ်စံးထီၣ်ပတြၢၤတက့ၢ်. ဒီးသုထူၣ်ဖျဲးဒီးတၢ်ဒဲးဘးဒီး သုကဲထီၣ်တၢ်တီတၢ်လိၤအကုၢ်အပှၤလီၤ. ယကတိၤတၢ်ဒ်ပှၤကညီအသိးလၢသုဖံးသုညၣ်အဂံၢ်စၢ်ဘါစၢ်အဃိ, အဂ့ၢ်ဒ်အံၤ, ဒ်သုပာ်တ့ၢ်သုဂီၤတဖၣ် လၢတၢ်ကလုာ်ကလိၤ ဒီးတၢ်တတီတလိၤဘၣ်အကုၢ်အပှၤ, လၢတၢ်တတီတလိၤအဂီၢ်အသိးန့ၣ်, ခဲကနံၣ်အံၤ ပာ်သုဂီၤတဖၣ်လၢတၢ်တီတၢ်လိၤအကုၢ်အပှၤ လၢတၢ်စီဆှံအဂီၢ် ဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, ဖဲသုမ့ၢ်တၢ်ဒဲးဘးအကုၢ်အပှၤန့ၣ်ဒီး သုထူၣ်ဖျဲးဒီးတၢ်တီတၢ်လိၤလီၤ. မၤသးဒ်န့ၣ်ဒီး, လၢတၢ်လၢသုမဲာ်ဆှးလၢအဃိခဲကနံၣ်အံၤအပူၤန့ၣ်, အခါဖဲန့ၣ် သုအိၣ်ဒီးတၤသၣ်မနုၤလဲၣ်. အဂ့ၢ်ဒ်အံၤ, တၢ်န့ၣ်တဖၣ်အကတၢၢ်မ့ၢ်တၢ်သံလီၤ. မ့မ့ၢ်ခဲကနံၣ်အံၤ, သုထူၣ်ဖျဲးဒီးတၢ်ဒဲးဘးဒီး သုကဲထီၣ်ယွၤအကုၢ်အပှၤ, ဒီးသုအိၣ်ဒီးသုတၤသၣ်ဘၣ်ဃးဒီးတၢ်စီဆှံ, ဒီးအကတၢၢ်န့ၣ်မ့ၢ်တၢ်မူအထူအယိာ်လီၤ. အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. ရိမ့ၤ ဆၢဒိၣ် 7 ပုၢ်သ့ၣ်ဝဲၢ်သ့ၣ်ဧၢ, ဖဲပှၤကညီမူဝဲအဖၢမုၢ်န့ၣ်, တၢ်သိၣ်တၢ်သီကဲကစၢ်လၢအဖီခိၣ်န့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, ယကတိၤတၢ်ဒီးပှၤလၢအသ့ၣ်ညါတၢ်သိၣ်တၢ်သီလီၤ. အဂ့ၢ်ဒ်အံၤ, ပိာ်မုၣ်အိၣ်ဒီးအဝၤန့ၣ်, ဖဲအဝၤမူဝဲအဖၢမုၢ်ဒီး ဘၣ်စၢဃာ်ဝဲဒီးအဝၤလၢတၢ်သိၣ်တၢ်သီလီၤ. ဘၣ်ဆၣ်ဒီးအဝၤမ့ၢ်သံဒီး ထူၣ်ဖျဲးဝဲဒီးအဝၤအတၢ်သိၣ်တၢ်သီလီၤ. မၤသးဒ်န့ၣ်ဒီး, ဖဲအဝၤမူဝဲအဖၢမုၢ်န့ၣ်, မ့ၢ်ကဲထီၣ်ပိာ်ခွါတဂၤဒၣ်အတၢ်ဒီး, ကဘၣ်တၢ်ကိးအီၤလၢပှၤအဲၣ်ဘၢအဝၤလီၤ. မ့မ့ၢ်အဝၤမ့ၢ်သံဒီး ထူၣ်ဖျဲးဝဲဒီးတၢ်သိၣ်တၢ်သီ, ဒီးမ့ၢ်ကဲထီၣ်ပိာ်ခွါတဂၤဒၣ်အတၢ်နာ်သက့ဒီး, တမ့ၢ်ဘၣ်ပှၤအဲၣ်ဘၢအဝၤဘၣ်. ဒ်န့ၣ်အသိး, ယဒီပုၢ်ဝဲၢ်သ့ၣ်ဧၢ, သုဝဲဒၣ်အံၤ သုသံသဒၣ်ကွံာ်တ့ၢ်စ့ၢ်ကီးတၢ်သိၣ်တၢ်သီလၢခရံာ်အနီၢ်ခိအဃိ, ဒ်သိးသုကကဲထီၣ်ပှၤတဂၤဒၣ်လၢအဂဲၤဆၢထၢၣ်က့ၤလၢတၢ်သံန့ၣ်အတၢ်, ဒ်သိးပကသၣ်ထီၣ်လၢယွၤအဂီၢ်လီၤ. အဂ့ၢ်ဒ်အံၤ, လၢပအိၣ်လၢတၢ်ဖံးတၢ်ညၣ်အပူၤန့ၣ်, တၢ်ဒဲးဘးအတၢ်ဂဲၤလၢတၢ်သိၣ်တၢ်သီအဃိတဖၣ်န့ၣ်, မၤတၢ်လၢပဂီၤတဖၣ်အပူၤ, ဒ်သိးအကသၣ်ထီၣ်လၢတၢ်သံအဂီၢ်လီၤ. မ့မ့ၢ်ခဲကနံၣ်အံၤ, ပသံသဒၣ်ကွံာ်တၢ်လၢအဟံးဃာ်ပှၤ, ဒီးပထူၣ်ဖျဲးဒီးတၢ်သိၣ်တၢ်သီသတးဒီး, ပကဲတၢ်အသီဘၣ်ဃးဒီးသးန့ၣ်အကုၢ်အပှၤ, ဒီးတမ့ၢ်ဘၣ်လၢတၢ်အလီၢ်လံၤဘၣ်ဃးဒီးလံာ်ဖျၢၣ်န့ၣ်ဘၣ်. မၤသးဒ်န့ၣ်ဒီး, ပကစံးဒ်လဲၣ်. တၢ်သိၣ်တၢ်သီန့ၣ်မ့ၢ်တၢ်ဒဲးဘးဧါ. မ်သုတမၤအသးဒ်န့ၣ်တဂ့ၤ. မ့တမ့ၢ်ဘၣ်တၢ်သိၣ်တၢ်သီဒီး, ယတသ့ၣ်ညါဘၣ်တၢ်ဒဲးဘးဘၣ်. အဂ့ၢ်ဒ်အံၤ, တၢ်သိၣ်တၢ်သီမ့ၢ်တစံးဘၣ်ဝဲ, သုတသးကွံတၢ်တဂ့ၤန့ၣ်ဒီး, ယတသ့ၣ်ညါဘၣ်တၢ်သးကွံဘၣ်. ဘၣ်ဆၣ်ဒီးတၢ်ဒဲးဘးဟံးန့ၢ်အလီၢ်လၢတၢ်မၤလိာ်, ဒီးမၤအိၣ်ထီၣ်ကယဲၢ်တၢ်သးကွံလၢယပူၤလီၤ. အဂ့ၢ်ဒ်အံၤ, ဖဲတၢ်သိၣ်တၢ်သီတအိၣ်ဘၣ်ဒီး, တၢ်ဒဲးဘးသံဝဲလီၤ. လၢထံလၢသီန့ၣ်, တၢ်သိၣ်တၢ်သီတအိၣ်ဘၣ်ဒီး, ယမူယဲလီၤ. ဘၣ်ဆၣ်ဒီးတုၤတၢ်မၤလိာ်ဟဲထီၣ်ဒီး, တၢ်ဒဲးဘးမူထီၣ်ဝဲ, ဒီးယသံယဲလီၤ. ဒီးတၢ်မၤလိာ်ဘၣ်ဃးဒီးတၢ်မူန့ၣ်, ယထံၣ်န့ၢ်လၢအဘၣ်ဃးဒီးတၢ်သံလၢယဂီၢ်လီၤ. အဂ့ၢ်ဒ်အံၤ, တၢ်ဒဲးဘးဟံးန့ၢ်အလီၢ်လၢတၢ်မၤလိာ်, ဒီးလီန့ၢ်ယၤ, ဒီးမၤသံကွံာ်ယၤလၢအီၤလီၤ. မၤသးဒ်န့ၣ်ဒီး, တၢ်သိၣ်တၢ်သီန့ၣ် မ့ၢ်အစီဆှံဒီးတၢ်မၤလိာ်န့ၣ် မ့ၢ်အစီဆှံဒီးအတီအလိၤဒီးအဂ့ၤအဝါလီၤ. မၤသးဒ်န့ၣ်ဒီးတၢ်အဂ့ၤအဝါန့ၣ် မ့ၢ်အကဲထီၣ်တၢ်သံလၢယဂီၢ်န့ၣ်ဧါ. မ်သုတမၤအသးဒ်န့ၣ်တဂ့ၤ. မ့မ့ၢ်တၢ်ဒဲးဘး, ဒ်သိးအကအိၣ်ဖျါလၢအမ့ၢ်တၢ်ဒဲးဘးဒီးမၤသံယၤလၢတၢ်ဂ့ၤ, ဒ်သိးတၢ်ဒဲးဘးကကဲထီၣ်တၢ်ဒဲးဘးအဒိၣ်အမုၢ်လၢတၢ်မၤလိာ်အဃိလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်သိၣ်တၢ်သီဘၣ်ဃးဒီးသးန့ၣ်လီၤ. မ့မ့ၢ်ယဲဒၣ်အံၤ, ယဘၣ်ဃးဒီးတၢ်ဖံးတၢ်ညၣ်, ယဘၣ်တၢ်ဆါကွံာ်ယၤဆူတၢ်ဒဲးဘးအစုပူၤလီၤ. အဂ့ၢ်ဒ်အံၤ, တၢ်လၢယမၤန့ၣ် ယတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်လၢယဆၢန့ၣ် ယတမၤဘၣ်. မ့မ့ၢ်တၢ်လၢယသးဟ့န့ၣ် ယမၤလီၤ. ဘၣ်ဆၣ်ဒီးယမ့ၢ်မၤတၢ်လၢယတဆၢဘၣ်န့ၣ်ဒီး, ယအၢၣ်လီၤအီလီၤလၢတၢ်သိၣ်တၢ်သီမ့ၢ်တၢ်ဂ့ၤတၢ်ဝါလီၤ. ဒီးခဲကနံၣ်အံၤ, တမ့ၢ်လၢၤဘၣ်ယၤလၢအမၤတၢ်န့ၣ်ဘၣ်. မ့ၢ်တၢ်ဒဲးဘးလၢအအိၣ်ဝဲဆိးဝဲလၢယပူၤလီၤ. အဂ့ၢ်ဒ်အံၤ, ယသ့ၣ်ညါလၢတၢ်ဂ့ၤတအိၣ်တဆိးဘၣ်လၢယပူၤ, ဒ်ပစံးတၢ်အသိး လၢယဖံးယညၣ်အပူၤလီၤ. အဂ့ၢ်ဒ်အံၤ, ဆၢတၢ်ဂ့ၤန့ၣ်အိၣ်ဒီးယၤလီၤ. မ့မ့ၢ်မၤတၢ်ဂ့ၤန့ၣ် ယတထံၣ်န့ၢ်ဘၣ်. အဂ့ၢ်ဒ်အံၤ, တၢ်ဂ့ၤလၢယဆၢန့ၣ် ယတမၤဘၣ်. မ့မ့ၢ်တၢ်အၢလၢယတဆၢဘၣ်န့ၣ် ယမၤလီၤ. ဘၣ်ဆၣ်ဒီးတၢ်လၢယတဆၢဘၣ်န့ၣ် ယမ့ၢ်မၤဒီး တမ့ၢ်လၢၤဘၣ်ယမၤယဲၢ်ဘၣ်, မ့ၢ်တၢ်ဒဲးဘးလၢအအိၣ်ဝဲဆိးဝဲလၢယပူၤလီၤ. မၤသးဒ်န့ၣ်ဒီး ယထံၣ်န့ၢ်တၢ်သိၣ်တၢ်သီတမံၤအံၤ, တုၤယဆၢမၤတၢ်ဂ့ၤဒီး တၢ်အၢအိၣ်ဒီးယၤလီၤ. အဂ့ၢ်ဒ်အံၤ, ဖဲဒၣ်ပှၤလၢညါခီ ယမုၢ်လၢ်လၢယွၤအတၢ်သိၣ်တၢ်သီလီၤ. ဘၣ်ဆၣ်ဒီးယထံၣ်တၢ်သိၣ်တၢ်သီအဂၤ အိၣ်လၢယဂီၤတဖၣ်အပူၤ, လၢအဒုးလိၣ်ယၤလိာ်အသးဒီးယသးအတၢ်သိၣ်တၢ်သီ, ဒီးဒုးကဲကုၢ်ယၤလၢတၢ်ဒဲးဘးအတၢ်သိၣ်တၢ်သီ အိၣ်လၢယဂီၤတဖၣ်အပူၤလီၤ. ပှၤအဖှီၣ်ယၤအံၤဧၢ, မ့ၢ်မတၤကထုးထီၣ်ကွံာ်ယၤလၢတၢ်သံအံၤအကစၢ်မိၢ်ပှၢ်တဂၤလဲၣ်. ယစံးထီၣ်ပတြၢၤယွၤအဘျုးအဖှိၣ်လၢပကစၢ်ယ့ၣ်ၡူးခရံာ်အဃိလီၤ. မၤသးဒ်န့ၣ်ဒီး ယကစၢ်ဒၣ်ယဲအံၤ, လၢသးန့ၣ် ယမ့ၢ်ယွၤအတၢ်သိၣ်တၢ်သီအကုၢ်အပှၤလီၤ. မ့မ့ၢ်လၢတၢ်ဖံးတၢ်ညၣ်န့ၣ် ယမ့ၢ်တၢ်ဒဲးဘးအတၢ်သိၣ်တၢ်သီအကုၢ်အပှၤလီၤ. ရိမ့ၤ အဆၢဒိၣ် 8 မၤသးဒ်န့ၣ်ဒီး ခဲကနံၣ်အံၤ, ပှၤလၢယ့ၣ်ၡူးခရံာ်အပူၤတဖၣ်န့ၣ် တၢ်စံၣ်ညီၣ်ဃာ်တအိၣ်ဘၣ်ဒီးအီၤဘၣ်. အဂ့ၢ်ဒ်အံၤ, သးအတၢ်သိၣ်တၢ်သီဘၣ်ဃးဒီးတၢ်မူလၢယ့ၣ်ၡူးခရံာ်အပူၤန့ၣ် မၤထူၣ်ဖျဲးယၤ လၢတၢ်သိၣ်တၢ်သီဘၣ်ဃးဒီးတၢ်ဒဲးဘးဒီးတၢ်သံန့ၣ်လီၤ. အဂ့ၢ်ဒ်အံၤ, တၢ်လၢတၢ်သိၣ်တၢ်သီမၤတသ့ဘၣ် လၢအဂံၢ်အဘါစၢ်လၢတၢ်ဖံးတၢ်ညၣ်အဃိန့ၣ်, ယွၤမၢလီၤအဖိခွါဒၣ်ဝဲ အိၣ်ဒီးတၢ်ဒဲးဘးအဖံးအညၣ်အက့ၢ်အဂီၤ, ဒီးလၢတၢ်ဒဲးဘးအဃိ, ဒီးစံၣ်ညီၣ်ဃာ်တၢ်ဒဲးဘးလၢတၢ်ဖံးတၢ်ညၣ်အပူၤ, ဒ်သိးတၢ်သိၣ်တၢ်သီအတၢ်မၤလိာ်အတီအလိၤကလၢထီၣ်ပှဲၤထီၣ် လၢပဝဲဒၣ်အပူၤ, လၢအလဲၤတၢ် ဖဲဒၣ်တၢ်ဖံးတၢ်ညၣ်တမ့ၢ်ဘၣ်, မ့ၢ်ဖဲဒၣ်သးန့ၣ်လီၤ. အဂ့ၢ်ဒ်အံၤ, ပှၤဘၣ်ဃးဒီးတၢ်ဖံးတၢ်ညၣ်တဖၣ်န့ၣ် သးအိၣ်တၢ်ဖံးတၢ်ညၣ်အတၢ်လီၤ. မ့မ့ၢ်ပှၤဘၣ်ဃးဒီးသးတဖၣ်န့ၣ် လၢသးန့ၣ်အတၢ်လီၤ. အဂ့ၢ်ဒ်အံၤ, တၢ်ဖံးတၢ်ညၣ်အသးအိၣ်တၢ်န့ၣ် မ့ၢ်တၢ်သံလီၤ. မ့မ့ၢ်သးအသးအိၣ်တၢ်န့ၣ် မ့ၢ်တၢ်မူဒီးတၢ်ဃူတၢ်ဖိးလီၤ. အဂ့ၢ်ဒ်အံၤ, တၢ်ဖံးတၢ်ညၣ်အသးအိၣ်တၢ်န့ၣ် မ့ၢ်တၢ်ထီဒါယွၤလီၤ. အဂ့ၢ်ဒ်အံၤ, တစူၢ်ဘၣ်ယွၤအတၢ်သိၣ်တၢ်သီဘၣ်. အဂ့ၢ်ဒ်အံၤ, စူၢ်ဝဲတကဲဘၣ်လီၤ. ဒီးပှၤအိၣ်လၢတၢ်ဖံးတၢ်ညၣ်အပူၤတဖၣ်န့ၣ် မၤတၢ်ဘၣ်ယွၤအသးတသ့ဘၣ်. မ့မ့ၢ်သုဝဲသ့ၣ်အံၤ, ယွၤအသးမ့ၢ်အိၣ်ဝဲဆိးဝဲလၢသုပူၤဒီး, သုတအိၣ်ဘၣ်လၢတၢ်ဖံးတၢ်ညၣ်အပူၤဘၣ်, မ့ၢ်သုအိၣ်လၢသးန့ၣ်အပူၤလီၤ. ဒီးပှၤလၢအတအိၣ်ဘၣ်ဒီးခရံာ်အသးဘၣ်တဂၤဂၤန့ၣ်, တမ့ၢ်ဘၣ်ခရံာ်အတၢ်ဘၣ်. မ့မ့ၢ်ခရံာ်မ့ၢ်အိၣ်လၢသုပူၤဒီး, ပနီၢ်ခိသံလၢတၢ်ဒဲးဘးအဃိဘၣ်ဆၣ်ဒီး, ပသးမူလၢတၢ်တီတၢ်လိၤအဃိလီၤ. ဒီးပှၤလၢအဒုးဂဲၤဆၢထၢၣ်က့ၤယ့ၣ်ၡူးလၢတၢ်သံတဂၤ, အသးမ့ၢ်အိၣ်ဝဲဆိးဝဲလၢသုပူၤဒီး, ပှၤလၢအဒုးဂဲၤဆၢထၢၣ်က့ၤခရံာ်လၢတၢ်သံန့ၣ်, ကမၤမူထီၣ်က့ၤသုနီၢ်ခိလၢအသံသ့အံၤ လၢအသးလၢအအိၣ်ဝဲဆိးဝဲလၢသုပူၤအဃိလီၤ. မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ဒ်သိးပကမူဖဲဒၣ်တၢ်ဖံးတၢ်ညၣ်အံၤဒီး, ပကမၢ်တအိၣ်ဘၣ်လၢတၢ်ဖံးတၢ်ညၣ်အလိၤဘၣ်. အဂ့ၢ်ဒ်အံၤ, သုမ့ၢ်မၤဖဲဒၣ်တၢ်ဖံးတၢ်ညၣ်ဒီး သုကသံလီၤ. မ့မ့ၢ်သုမ့ၢ်မၤသံသုနီၢ်ခိအတၢ်မၤလၢသးန့ၣ်ဒီး သုကမူလီၤ. အဂ့ၢ်ဒ်အံၤ, ဖဲဒၣ်ပှၤလၢယွၤအသးဆှၢအီၤတဖၣ်န့ၣ် မ့ၢ်ယွၤအဖိလီၤ. အဂ့ၢ်ဒ်အံၤ, သုတဒိးန့ၢ်ကုၢ်အသး ဒ်သိးသုကဘၣ်ပျံၤဘၣ်ဖုးကဒီးန့ၣ်ဘၣ်. မ့ၢ်သုဒိးန့ၢ်ဖိအသးလၢပကိးထီၣ် အၤဘၤပၢ်ဧၢ လၢအီၤလီၤ. တၢ်လၢသးန့ၣ် အကစၢ်ဒၣ်ဝဲအုၣ်ဃုာ်အသးဒီးပသးလၢပမ့ၢ်ယွၤအဖိတဖၣ်လီၤ. ဒီးပမ့မ့ၢ်အဖိဒီး, ပမ့ၢ်စ့ၢ်ကီးပှၤန့ၢ်ဘၣ်သါတၢ်, ယွၤအပှၤန့ၢ်ဘၣ်သါတၢ်, ပှၤန့ၢ်သါဃုာ်တၢ်ဒီးခရံာ်, ဒ်သိးပမ့ၢ်ဘၣ်ဃုာ်တၢ်နးတၢ်ဖှီၣ်ဒီးအီၤဒီး, ပကဘၣ်ဃုာ်တၢ်လၤကပီၤဒီးအီၤစ့ၢ်ကီးလီၤ. အဂ့ၢ်ဒ်အံၤ, ယပာ်ယသးလၢတၢ်နးတၢ်ဖှီၣ်လၢအကတီၢ်ဖဲအံၤ, တဂ့ၤထိၣ်သတြီၤဘၣ်ဒီးတၢ်လၤကပီၤဆူညါ လၢအကအိၣ်ဖျါလၢပလိၤန့ၣ်ဘၣ်. အဂ့ၢ်ဒ်အံၤ, တၢ်ဘၣ်တ့န့ၣ် အတၢ်ကွၢ်လၢ်သပှၢ်ပှၢ်န့ၣ် ကွၢ်လၢ်ယွၤအဖိခွါတဖၣ်အတၢ်အိၣ်ဖျါအကျဲလီၤ. အဂ့ၢ်ဒ်အံၤ, တၢ်ဘၣ်တ့န့ၣ် ဘၣ်တၢ်ပာ်အီၤလၢတၢ်ကလီကလီအဖီလာ်, ဖဲအသးတမ့ၢ်ဘၣ်, မ့ၢ်ဖဲပှၤအသးလၢအပာ်အီၤလၢတၢ်မုၢ်လၢ်အပူၤလီၤ. အဂ့ၢ်ဒ်အံၤ, တၢ်ဘၣ်တ့ဒၣ်လဲာ်န့ၣ် ကထူၣ်ဖျဲးဒီးတၢ်အုၣ်တၢ်ကျၢၤအတၢ်ကဲကုၢ်, ဒီးကလဲၤနုာ်ဆူယွၤအဖိတဖၣ်အတၢ်ထူၣ်ဖျဲးအလၤကပီၤအပူၤလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်ဘၣ်တ့ခဲလၢာ် ကအုကစွါဃုာ်ဒီးဆိးကဲာ်ဃုာ် တုၤခဲကနံၣ်အံၤလီၤ. ဒီးထဲန့ၣ်ဧိၤတမ့ၢ်ဘၣ်, မ့မ့ၢ်ပှၤအိၣ်ဒီးသးန့ၣ်အတၤသၣ်ဆိတဖၣ် ပဝဲဒၣ်အံၤ ပကစးဒးပဝဲဒၣ်လဲာ် ပကအုကစွါစ့ၢ်ကီးလၢပသးကံၢ်ပူၤ, ဒီးကွၢ်လၢ်ဖိအလီၢ်, ဒ်ပစံးတၢ်အသိး, ပနီၢ်ခိအတၢ်ထူၣ်ဖျဲးအကျဲန့ၣ်လီၤ. အဂ့ၢ်ဒ်အံၤ, ပတုၤလၢတၢ်အုၣ်က့ၤခီၣ်က့ၤပှၤလၢတၢ်မုၢ်လၢ်လီၤ. မ့မ့ၢ်တၢ်မုၢ်လၢ်လၢပထံၣ်ဘၣ်အီၤန့ၣ် တမ့ၢ်ဘၣ်တၢ်မုၢ်လၢ်ဘၣ်. အဂ့ၢ်ဒ်အံၤ, တၢ်လၢပှၤတဂၤထံၣ်ဘၣ်အီၤန့ၣ် ဘၣ်မနုၤလၢအမုၢ်လၢ်စ့ၢ်ကီးဝဲလဲၣ်. မ့မ့ၢ်တၢ်လၢပတထံၣ်ဘၣ်န့ၣ် ပမ့ၢ်မုၢ်လၢ်ဒီး ပကွၢ်လၢ်အကျဲလၢတၢ်ဝံသးစူၤလီၤ. ဒ်န့ၣ်အသိး, သးန့ၣ်မၤစၢၤပဂံၢ်စၢ်ပဘါစၢ်တဖၣ်လီၤ. အဂ့ၢ်ဒ်အံၤ, တၢ်လၢပဂ့ၤဃ့ဘါထုကဖၣ်တၢ်န့ၣ် ပတသ့ၣ်ညါဘၣ်. မ့မ့ၢ်သးန့ၣ်အကစၢ်ဒၣ်ဝဲ ဃ့န့ၢ်ပဂီၢ်အိၣ်ဒီးတၢ်ကအုကစွါလၢပစံး ဘၣ်တဲဘၣ်တသ့ဘၣ်လီၤ. ဒီးပှၤလၢအဃုကွၢ်သးတဖၣ်န့ၣ် သ့ၣ်ညါသးန့ၣ်အတၢ်ဆိကမိၣ်တၢ်လီၤ. အဂ့ၢ်ဒ်အံၤ, ဃ့န့ၢ်ပှၤစီဆှံအဂီၢ် ဖဲဒၣ်ယွၤအသးလီၤ. ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤ ဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဃုာ်အသးလၢတၢ်ဂ့ၤအဂ့ၢ်လၢအဂီၢ်လီၤ. အဂ့ၢ်ဒ်အံၤ, ပှၤလၢအသ့ၣ်ညါပာ်ဝဲတဖၣ်န့ၣ် စံၣ်ညီၣ်ပာ်စ့ၢ်ကီးဝဲလၢအကလီၤဂာ်ဒီးအဖိခွါအက့ၢ်အဂီၤ, ဒ်သိးအဝဲဒၣ်ကကဲထီၣ်ဝဲၤကိလၢဒီပုၢ်ဝဲၢ်အါဂၤအကျါန့ၣ်လီၤ. ဒီးပှၤလၢအစံၣ်ညီၣ်ပာ်ဝဲတဖၣ်န့ၣ် ကိးက့ၤစ့ၢ်ကီးဝဲ, ဒီးပှၤလၢအကိးက့ၤဝဲတဖၣ်န့ၣ် ပာ်တီပာ်လိၤစ့ၢ်ကီးဝဲ, ဒီးပှၤလၢအပာ်တီပာ်လိၤဝဲတဖၣ်န့ၣ် မၤလၤကပီၤစ့ၢ်ကီးဝဲလီၤ. မၤသးဒ်န့ၣ်ဒီး, ပကစံးလၢတၢ်န့ၣ်တဖၣ်ဒ်လဲၣ်. ယွၤမ့ၢ်အိၣ်လၢပဂီၢ်ဒီး, မ့ၢ်မတၤကထီဒါပှၤတဂၤလဲၣ်. ပှၤလၢအတသးလီဘၣ်အဖိခွါဒၣ်ဝဲဘၣ်, ဒီးဟ့ၣ်လီၤကွံာ်အီၤလၢပဝဲဒၣ်ခဲလၢာ်အဂီၢ်န့ၣ်, တဟ့ၣ်ကလီဃုာ်ဒီးအီၤလၢပတၢ်ခဲလၢာ်စ့ၢ်ကီးဘၣ်ဒီး ကအိၣ်ဝဲဒ်လဲၣ်. မ့ၢ်မတၤကပာ်တၢ်ကမၣ်လၢပှၤလၢယွၤဃုထၢအီၤအလိၤတဂၤလဲၣ်. ပှၤလၢအပာ်တီပာ်လိၤတၢ်န့ၣ်မ့ၢ်ယွၤလီၤ. မ့ၢ်မတၤကစံၣ်ညီၣ်ဃာ်တၢ်တဂၤလဲၣ်. ပှၤလၢအဒိးသံအသးလၢပဂီၢ်န့ၣ် မ့ၢ်ခရံာ်လီၤ. လၢန့ၣ်အခိၣ်တလိာ် ဂဲၤဆၢထၢၣ်က့ၤဝဲ, ဒီးဆ့ၣ်နီၤဝဲလၢယွၤအစုထွဲ, ဒီးဃ့တၢ်လၢပဂီၢ်လီၤ. မ့ၢ်မတၤကမၤလီၤဖးပှၤဒီးခရံာ်အတၢ်အဲၣ်တၢ်ကွံတဂၤလဲၣ်. မ့ၢ်တၢ်နးတၢ်ဖှီၣ်, တၢ်ကိၢ်တၢ်ဂီၤ, တၢ်မၤအၢမၤနးပှၤ, တၢ်သးဝံၣ်ပသး, တၢ်အိၣ်ဘ့ၣ်ဆ့, တၢ်ပျံၤတၢ်ဖုး, ဃဲၣ်ဧိၤနးဧိၤဧါ. ဒ်တၢ်ကွဲးအသးအသိးန့ၣ်, ပဝဲဒၣ်အံၤ ပဘၣ်တၢ်မၤသံပှၤလၢနဃိ သ့သ့တနံၤလီၤ. တၢ်ပာ်ပှၤဒ်သိးလၢအကဘၣ်တၢ်မၤသံအီၤအသိးန့ၣ်လီၤ. မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤ, ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ လၢပှၤလၢအအဲၣ်ပှၤအဃိလီၤ. အဂ့ၢ်ဒ်အံၤ, ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်အစိအကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံလၢအအိၣ်လၢပကစၢ်ယ့ၣ်ၡူးခရံာ်အပူၤတသ့ဘၣ်လီၤ. ရိမ့ၤ ဆၢဒိၣ် 9. ယသးလၢအသ့ၣ်ညါဒၣ်တၢ်အုၣ်အသးလၢယဂီၢ်လၢသးစီဆှံအပူၤ, လၢယတကတိၤကဘျံးကဘျၣ်ဘၣ်. ယစံးတၢ်မ့ၢ်တၢ်တီလၢခရံာ်အပူၤ, လၢယသးအုးဒိၣ်မး, ဒီးယသးကိၢ်တဘိယူၢ်ဃီလီၤ. အဂ့ၢ်ဒ်အံၤ, ယဆၢသ့လၢယကစၢ်ဒၣ်ယဲ ကဘၣ်ဆိၣ်အၢကွံာ်လၢခရံာ်အပူၤ, လၢပှၤဒီဘူးဒီတံၢ်ဒီးယၤ ဒ်တၢ်ဖံးတၢ်ညၣ်အသိး ယဒီပုၢ်ဝဲၢ်တဖၣ်အဂီၢ်လီၤ. အဝဲသ့ၣ်တဖၣ်န့ၣ် မ့ၢ်ပှၤအံၣ်စရ့လးဖိ, ဒီးတၢ်ဘၣ်ဃးဒီးအီၤ မ့ၢ်တၢ်ပာ်အီၤလၢဖိအလီၢ်, ဒီးတၢ်လၤကပီၤ, ဒီးတၢ်အၢၣ်လီၤအီလီၤတဖၣ်, ဒီးတၢ်ဟ့ၣ်လီၤတၢ်သိၣ်တၢ်သီ, ဒီးတၢ်မၤယွၤအတၢ်မၤ, ဒီးတၢ်စံးပာ်တဖၣ်န့ၣ်လီၤ. ပၢ်သ့ၣ်တဖၣ်န့ၣ် မ့ၢ်အဝဲသ့ၣ်အတၢ်, ဒီးဖဲဒၣ်တၢ်ဖံးတၢ်ညၣ်န့ၣ်ခရံာ်, လၢအမ့ၢ်တၢ်ခဲလၢာ်အဖီခိၣ်, ယွၤလၢအဘၣ်ဆိၣ်ဂ့ၤအစိၤစိၤအဃၣ်ဃၣ်တဂၤ ဟဲလၢအီၤလီၤ. အၤမ့ၣ်. ဘၣ်ဆၣ်ဒီးတမ့ၢ်ဒ်ယွၤအကလုၢ်ဟးဂီၤလံအသိးဘၣ်. အဂ့ၢ်ဒ်အံၤ, ပှၤဘၣ်ဃးဒီးအံၣ်စရ့လး တမ့ၢ်ဘၣ်ပှၤအံၣ်စရ့လးဖိခဲလၢာ်ဘၣ်. ဒီးမ့ၢ်စီၤအၤဘြၤဟၣ်အချံအသၣ်ဘၣ်ဆၣ်ဒီး တမ့ၢ်ဘၣ်ဖိခဲလၢာ်ဘၣ်. မ့မ့ၢ်လၢစီၤအံၤစဲးအပူၤ, တၢ်ကကိးနချံနသၣ်လီၤ. ဒ်ပစံးတၢ်အသိး, ဖိလၢဘၣ်ဃးဒီးတၢ်ဖံးတၢ်ညၣ်န့ၣ် တမ့ၢ်ဘၣ်ယွၤအဖိဘၣ်. မ့မ့ၢ်ဖိဘၣ်ဃးဒီးတၢ်စံးပာ်တဖၣ်န့ၣ် တၢ်ပာ်ဝဲလၢအချံအသၣ်လီၤ. အဂ့ၢ်ဒ်အံၤ, တၢ်စံးပာ်အတၢ်ကတိၤမ့ၢ်အအံၤ, ဖဲအကတီၢ်အံၤဘၣ်ဒီး ယကဟဲ, ဒီးနီၢ်စၤရါကအိၣ်ဒီးဖိခွါလီၤ. ဒီးထဲန့ၣ်ဧိၤတမ့ၢ်ဘၣ်. မ့မ့ၢ်တုၤနီၢ်ရံဘကၤဒၢထီၣ်ဝဲလၢပှၤတဂၤ, ပပၢ်စီၤအံၤစဲးတဂၤန့ၣ်, အဂ့ၢ်ဒ်အံၤ, လၢဖိသၣ်တချုးအိၣ်ဖျဲၣ်ဒံးဘၣ်, ဒီးတၢ်ဂ့ၤမ့ၢ်ဂ့ၤ, တၢ်အၢမ့ၢ်ဂ့ၤ, တချုးမၤဒံးဘၣ်ဒီး, ဒ်သိးယွၤအတၢ်ကူၣ်ပာ် ဒ်တၢ်ဃုထၢအသိး ကအိၣ်ဝဲဆိးဝဲလၢတၢ်မၤအဃိတမ့ၢ်ဘၣ်. မ့ၢ်လၢပှၤလၢအကိးန့ၢ်တၢ်အဃိဒီး တၢ်စံးဘၣ်အီၤ, အဒိၣ်ကမၣ်အဆံးတဂၤအတၢ်လီၤ. ဒ်တၢ်ကွဲးအသးအသိးန့ၣ်, ယအဲၣ်စီၤယၤကိာ်, မ့မ့ၢ်စီၤအ့ၡီၤန့ၣ် ယသးဟ့အီၤလီၤ. မၤသးဒ်န့ၣ်ဒီး ပကစံးဒ်လဲၣ်. တၢ်တတီတလိၤဘၣ်အိၣ်ဒီးယွၤန့ၣ်ဧါ. မ်သုတမၤအသးဒ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်စံးဘၣ်စီၤမိၤၡ့, ဖဲဒၣ်ယကသးကညီၤပှၤတဂၤဂၤန့ၣ် ယသးကညီၤအီၤလီၤ. ဒီးဖဲဒၣ်ယကသးအိၣ်ပှၤတဂၤဂၤန့ၣ် ယသးအိၣ်အီၤလီၤ. မၤသးဒ်န့ၣ်ဒီး, လၢပှၤတိာ်တၢ်မ့ၢ်ဂ့ၤ, ဃ့ၢ်တၢ်မ့ၢ်ဂ့ၤ တမ့ၢ်ဘၣ်. မ့ၢ်လၢယွၤလၢအသးကညီၤတၢ်လီၤ. အဂ့ၢ်ဒ်အံၤ, တၢ်ကွဲးအသးစံးဘၣ်ဖၤရိၤ, လၢတၢ်အံၤတမံၤဒၣ်လဲာ်အဃိ, ယဒုးအိၣ်ထီၣ်နၤ, ဒ်သိးယကဒုးနဲၣ်ယစိကမီၤလၢနၤ, ဒီးဒ်သိးယကဒုးဃုထီၣ်သါလီၤယမံၤလၢဟီၣ်ခိၣ်ဒီဘ့ၣ်ညါန့ၣ်လီၤ. မၤသးဒ်န့ၣ်ဒီး, သးကညီၤပှၤဖဲဒၣ်အသး, ဒီးဖဲဒၣ်အသးန့ၣ် မၤကိၤပှၤအသးလီၤ. မ့မ့ၢ်ဒ်န့ၣ်ဒီး နကစံးဘၣ်ယၤ, ဘၣ်မနုၤလၢအပာ်ဒံးတၢ်ကမၣ်လဲၣ်. အဂ့ၢ်ဒ်အံၤ, မ့ၢ်မတၤတြီအသးန့ၣ်တဂၤလဲၣ်. ဘၣ်ဆၣ်ဒီးပှၤကညီဧၢ, ပှၤလၢအကတိၤဆၢယွၤနဲဒၣ်အံၤ, နမ့ၢ်မတၤတဂၤလဲၣ်. တၢ်လၢအဘၣ်တ့န့ၣ်, မ့ၢ်အကစံးဘၣ်ပှၤလၢအတ့အီၤန့ၣ်, နမၤယၤဒ်အံၤဘၣ်မနုၤလဲၣ်စ့ၢ်ကီးဧါ. ပှၤလၢအတ့သပၢၤန့ၣ်, တ့သပၢၤလၢတၢ်လၤကပီၤအဂီၢ်, ဒီးတ့သပၢၤလၢတၢ်လၤကပီၤတအိၣ်ဘၣ်အဂီၢ် လၢဟီၣ်ခိၣ်တလိၣ်ဃီန့ၣ်, အစိအကမီၤအိၣ်ဝဲတမ့ၢ်ဘၣ်ဧါ. ဒီးယွၤအသးမ့ၢ်အိၣ်လၢအကဒုးနဲၣ်အသးထီၣ်, ဒီးလီၣ်ဖျါထီၣ်အစိကမီၤဒီး, မ့ၢ်ဝံသးစူၤဃဲးဃဲးတၢ်သးထီၣ်အသပၢၤလၢအကတီၤအသးလၢတၢ်ဟးဂီၤအဂီၢ်န့ၣ်, ဒီးဒ်သိးအကလီၣ်ဖျါထီၣ်စ့ၢ်ကီးအလၤထူးအကပီၤတီၤ လၢတၢ်သးကညီၤအသပၢၤလၢအကတီၤပာ်ဝဲလၢတၢ်လၤကပီၤအဂီၢ် ပဝဲဒၣ်အံၤ, လၢအကိးန့ၢ်ပှၤ, ထဲပှၤယူဒၤဖိအကျါဧိၤတမ့ၢ်ဘၣ်, မ့ၢ်ပှၤကလုာ်တဖၣ်စ့ၢ်ကီးဒီး, စံးတၢ်အလီၢ်အိၣ်ဒ်လဲၣ်. ဒ်အစံးဝဲလၢစီၤဧိၤၡ့အပူၤအသိးစ့ၢ်ကီး, ပှၤလၢအတမ့ၢ်ဘၣ်ယပှၤန့ၣ်, ယကကိးအီၤလၢယပှၤလီၤ. ဒီးပိာ်မုၣ်လၢယတအဲၣ်ဘၣ်တဂၤန့ၣ်, ယကကိးအီၤလၢပိာ်မုၣ်လၢယအဲၣ်အီၤလီၤ. ဒီးတၢ်မၤအသးလၢအလီၢ်ဖဲတၢ်စံးဘၣ်အီၤ, သုတမ့ၢ်ဘၣ်ယပှၤဘၣ်န့ၣ်, ဖဲန့ၣ်တၢ်ကကိးက့ၤအီၤလၢယွၤလၢအမူဝဲတဂၤအဖိခွါတဖၣ်လီၤ. ဒီးစီၤယၡါယၤကိးပသူထီၣ်ဝဲလၢအံၣ်စရ့လးအဂ့ၢ်, ပှၤအံၣ်စရ့လးဖိ အတၢ်ဂံၢ်အါနာ်သက့, ဒ်ပီၣ်လဲၣ်အမဲာ်အဃီၣ်အသိးဘၣ်ဆၣ်ဒီး, တၢ်အဘျဲၣ်ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. အဂ့ၢ်ဒ်အံၤ, ကမၤဝံၤထီၣ်အတၢ်ဒီး, ဒီးတဲာ်ကွံာ်ဝဲလၢတၢ်တီတၢ်လိၤလီၤ. အဂ့ၢ်ဒ်အံၤ, ကစၢ်ကမၤတၢ်အဂ့ၤ, ဒီးတဲာ်အသးလၢဟီၣ်ခိၣ်ချၢလီၤ. ဒီးဒ်စီၤယၡါယၤစံးတ့ၢ်ဝဲလံအသိး, တၢ်သုးမုၢ်ဂီၢ်မုၢ်အကစၢ်, မ့ၢ်တဒုးအိၣ်လီၤတဲာ်ဘၣ်ပှၤလၢတၢ်အချံဒီး, ပကကဲထီၣ်က့ၤ ဒ်စဒိၣ်အသိး, ဒီးပကလီၤဂာ်တ့ၢ်လၢကမိရၤလီၤ. မၤသးဒ်န့ၣ်ဒီး ပကစံးဒ်လဲၣ်. ပှၤကလုာ်တဖၣ်လၢအတလူၤဘၣ်တၢ်တီတၢ်လိၤဘၣ်န့ၣ် န့ၢ်ဘၣ်တၢ်တီတၢ်လိၤ, ဒ်ပစံးတၢ်အသိး, မ့ၢ်တၢ်တီတၢ်လိၤဘၣ်ဃးဒီးတၢ်နာ်လီၤ. မ့မ့ၢ်အံၣ်စရ့လးလၢအလူၤတၢ်တီတၢ်လိၤအတၢ်သိၣ်တၢ်သီန့ၣ် တချုးန့ၢ်ဘၣ်တၢ်တီတၢ်လိၤအတၢ်သိၣ်တၢ်သီဘၣ်. မ့ၢ်အဂ့ၢ်ဒ်လဲၣ်. အဂ့ၢ်ဒ်အံၤ, လူၤဝဲလၢတၢ်နာ်တမ့ၢ်ဘၣ်, မ့ၢ်လၢတၢ်မၤဘၣ်ဃးဒီးတၢ်သိၣ်တၢ်သီလီၤ. အဂ့ၢ်ဒ်အံၤ, လၢၢ်တၢ်ဘၣ်တိၢ်တဖျၢၣ်န့ၣ် ပှၤတဖၣ်ဘၣ်တိၢ်လၢအီၤ, ဒ်တၢ်ကွဲးအသးအသိးန့ၣ်, ကွၢ်ကွၢ်, ယပာ်လီၤလၢၢ်တၢ်ဘၣ်တိၢ်တဖျၢၣ်, ဒီးလၢၢ်တၢ်လီၤဃံၤတဖျၢၣ် လၢစံယိၣ်အပူၤလီၤ. ဒီးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အမဲာ်တစှၤဘၣ်ဝဲဘၣ်. ရိမ့ၤ အဆၢဒိၣ် 10. ပုၢ်သ့ၣ်ဝဲၢ်သ့ၣ်ဧၢ, ယဆၢတၢ်လၢယသူၣ်ကံၢ်သးလဲ, ဒီးယတၢ်ထုကဖၣ်ယွၤလၢအံၣ်စရ့လးအဂီၢ်, မ့ၢ်ဒ်သိးအကတုၤက့ၤလၢတၢ်အုၣ်က့ၤခီၣ်က့ၤအီၤလီၤ. အဂ့ၢ်ဒ်အံၤ, ယအုၣ်ယသးလၢအဂီၢ် လၢအသးဂဲၤလိာ်ဝဲလၢယွၤအဂီၢ်ဘၣ်ဆၣ်ဒီး, တမ့ၢ်ဘၣ်ဒ်တၢ်သ့ၣ်ညါအသိးဘၣ်. အဂ့ၢ်ဒ်အံၤ, တသ့ၣ်ညါဘၣ်ယွၤအတၢ်တီတၢ်လိၤဘၣ်ဒီး, ဃုမၤဂၢၢ်မၤကျၢၤအတၢ်တီတၢ်လိၤဒၣ်ဝဲသတးဒီး, တဆီၣ်လီၤဘၣ်အသးလၢယွၤအတၢ်တီတၢ်လိၤအဖီလာ်ဘၣ်. အဂ့ၢ်ဒ်အံၤ, ခရံာ်မ့ၢ်တၢ်သိၣ်တၢ်သီအကတၢၢ်လၢတၢ်တီတၢ်လိၤအဂ့ၢ်, လၢကယဲၢ်ပှၤလၢအစူၢ်က့ၤနာ်က့ၤတၢ်အဂီၢ်လီၤ. အဂ့ၢ်ဒ်အံၤ, စီၤမိၤၡ့ကွဲးဝဲလၢတၢ်တီတၢ်လိၤဟဲလၢတၢ်သိၣ်တၢ်သီအဂ့ၢ်, လၢပှၤလၢအမၤတၢ်န့ၣ်တဖၣ် ကမူဝဲလၢအပူၤလီၤ. မ့မ့ၢ်တၢ်တီတၢ်လိၤဟဲလၢတၢ်နာ်န့ၣ် စံးဝဲဒ်အံၤ, သုတစံးလၢနသးကံၢ်ပူၤ, မ့ၢ်မတၤကလဲၤထီၣ်ဆူမူခိၣ်တဂၤလဲၣ်. ဒ်ပစံးတၢ်အသိး, ဒ်သိးအကဆှၢလီၤခရံာ်န့ၣ်တဂ့ၤ. မ့ၢ်မတၤကလဲၤလီၤဆူတၢ်ယိာ်ပူၤတဂၤလဲၣ်. ဒ်ပစံးတၢ်အသိး, ဒ်သိးအကဆှၢထီၣ်ခရံာ်လၢတၢ်သံန့ၣ်တဂ့ၤ. မ့ၢ်အစံးဝဲဒ်လဲၣ်. အကလုၢ်အကထါအိၣ်ဘူးဒီးနၤ, အိၣ်ဝဲလၢနကိာ်ပူၤ, ဒီးလၢနသးကံၢ်ပူၤလီၤ. ဒ်ပစံးတၢ်အသိး, တၢ်အကလုၢ်ဘၣ်ဃးဒီးတၢ်နာ်လၢပစံၣ်တဲၤတဲလီၤအီၤလီၤ. အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးလၢနထးခိၣ်, ဒီးနာ်လၢနသးလၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး, နကတုၤလၢတၢ်အုၣ်က့ၤခီၣ်က့ၤနၤလီၤ. အဂ့ၢ်ဒ်အံၤ, လၢပသးန့ၣ် ပစူၢ်က့ၤနာ်က့ၤတၢ်တုၤလၢတၢ်တီတၢ်လိၤ, ဒီးလၢပထးခိၣ် ပအၢၣ်လီၤအီလီၤတၢ်တုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. အဂ့ၢ်ဒ်အံၤ, တၢ်ကွဲးအသးစံးဝဲဒၣ်, ကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အမဲာ်တစှၤဘၣ်ဝဲဘၣ်. အဂ့ၢ်ဒ်အံၤ, ပှၤယူဒၤဖိဒီးပှၤဟ့လ့ၣ်ဖိအတၢ်တလီၤဆီဘၣ်. အဂ့ၢ်ဒ်အံၤ, မ့ၢ်ပှၤခဲလၢာ်အကစၢ်တဂၤဃီ, ဒီးထူးဝဲတီၢ်ဝဲလၢကယဲၢ်ပှၤလၢအကိးထီၣ်အီၤခဲလၢာ်အဂီၢ်လီၤ. အဂ့ၢ်ဒ်အံၤ, ကယဲၢ်ပှၤလၢအကိးထီၣ်ကစၢ်အမံၤန့ၣ်, ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. မၤသးဒ်န့ၣ်ဒီး, အဝဲသ့ၣ်ကကိးထီၣ်ပှၤလၢအတနာ်ဘၣ်ဝဲန့ၣ်ဒ်လဲၣ်. ဒီးကနာ်ပှၤလၢအတနၢ်ဟူဘၣ်ဝဲအဂ့ၢ်န့ၣ်ဒ်လဲၣ်. ဒီးပှၤမ့ၢ်တစံၣ်တဲၤတဲလီၤဘၣ်ဒီး, ကနၢ်ဟူဝဲဒ်လဲၣ်. ဒီးတၢ်မ့ၢ်တမၢလီၤအီၤဘၣ်ဒီး, ကစံၣ်တဲၤတဲလီၤဝဲဒ်လဲၣ်. ဒ်တၢ်ကွဲးအသးအသိးန့ၣ်, ပှၤလၢအစံၣ်တဲၤတဲလီၤတၢ်ဃူတၢ်ဖိးအတၢ်သးခုကစီၣ်, လၢအစံၣ်တဲၤတဲလီၤတၢ်ဂ့ၢ်အတၢ်သးခုကစီၣ်တဖၣ်, အခီၣ်အဃံအလၤဆံးဒိၣ်လဲၣ်. ဘၣ်ဆၣ်ဒီးပှၤတဒိကနၣ်ဘၣ်တၢ်သးခုအကစီၣ်ခဲလၢာ်ဘၣ်. အဂ့ၢ်ဒ်အံၤ, စီၤယၡါယၤစံးဝဲဒၣ်, ကစၢ်ဧၢ, မ့ၢ်မတၤနာ်က့ၤပကလုာ်တဂၤလဲၣ်. မၤသးဒ်န့ၣ်ဒီး, တၢ်နာ်ဘၣ်ဃးဒီးတၢ်နၢ်ဟူ, ဒီးတၢ်နၢ်ဟူန့ၣ် ဘၣ်ဃးဒီးယွၤအကလုၢ်အကထါလီၤ. မ့မ့ၢ်ယစံး, မ့ၢ်အတနၢ်ဟူဘၣ်ဧါ, နၢ်ဟူဝဲသၢ, အသီၣ်ဃုထီၣ်လၢဟီၣ်ခိၣ်ဒီဘ့ၣ်ညါ, ဒီးအကလုၢ်ကထါ ပၢၢ်လၢဟီၣ်ခိၣ်အသနၢၣ်တဖၣ်လီၤ. မ့မ့ၢ်ယစံး, အံၣ်စရ့လးတသ့ၣ်ညါဘၣ်ဧါ. လၢအခီၣ်ထံး စီၤမိၤၡ့စံးဝဲဒၣ်, ယကထိၣ်ဂဲၤသုသးက့ၤ လၢပှၤလၢအတမ့ၢ်ဘၣ်ပှၤတကလုာ်ဘၣ်, ယကမၤသးထီၣ်သုလၢ ပှၤလၢအနုၢ်တပၢၢ်နၢ်တဘှါဘၣ်တၢ်တကလုာ်လီၤ. ဒီးစီၤယၡါယၤအိၣ်ဒီးအသးခူတလ့ၢ်, ဒီးစံးဝဲဒၣ်, ပှၤလၢတဃုဘၣ်ယၤတဖၣ်န့ၣ် ထံၣ်န့ၢ်ယၤ, ပှၤလၢအတသံကွၢ်ဘၣ်လၢယဂ့ၢ်တဖၣ်န့ၣ် ယလီၣ်ဖျါထီၣ်ယသးလၢအီၤလီၤ. မ့မ့ၢ်လၢအံၣ်စရ့လးအဂ့ၢ်န့ၣ် စံးဝဲဒၣ်, ယယူာ်ဃီၤယစု ဆူပှၤလၢအတဒိကနၣ်ဘၣ်တၢ်ဘၣ်, ဒီးဆူပှၤဂ့ၢ်လိာ်ဘှီလိာ်တၢ်တကလုာ်အအိၣ် သ့တနံၤကျၢၤလီၤ. ရိမ့ၤ အဆၢဒိၣ် 11. မၤသးဒ်န့ၣ်ဒီးယစံး, မ့ၢ်ယွၤညိကွံာ်အပှၤတကလုာ်ဒၣ်ဝဲန့ၣ်ဧါ. မ်အသုတမၤအသးဒ်န့ၣ်တဂ့ၤ. အဂ့ၢ်ဒ်အံၤ, ယဲဒၣ်အံၤ, ယမ့ၢ်ပှၤအံၣ်စရ့လးဖိဘၣ်ဃးဒီးစီၤအၤဘြၤဟၣ်အချံအသၣ်, စီၤဘံၣ်ယၤမံၣ်အဒူၣ်ဖိလီၤ. ယွၤတညိကွံာ်ဘၣ်အပှၤတကလုာ်ဒၣ်ဝဲလၢအသ့ၣ်ညါပာ်အီၤန့ၣ်ဘၣ်. တၢ်ကွဲးအသးလၢအ့လံယၤအဂ့ၢ် စံးဝဲဒ်လဲၣ်ဒ်လဲၣ်န့ၣ် မ့ၢ်သုတသ့ၣ်ညါဘၣ်ဧါ. အဝဲဒၣ်ဃ့တၢ်ထီဒါအံၣ်စရ့လးလၢယွၤ, ဒီးစံးဝဲဒၣ်, ကစၢ်ဧၢ, အဝဲသ့ၣ်မၤသံနဝံသ့ၣ်တဖၣ်, ဒီးခူၣ်လီၤပှီၢ်ကွံာ်နတၢ်လုၢ်လီၢ်တဖၣ်လီၤ. ဒီးယဲဒၣ်အံၤ, ယအိၣ်လီၤတဲာ်တဂၤဧိၤ, ဒီးအဝဲသ့ၣ်ဃုယသးသမူစ့ၢ်ကီးလီၤ. မ့မ့ၢ်ယွၤအကလုၢ်စံးဆၢအီၤဒ်လဲၣ်. ယပာ်လီၤတဲာ်လၢယဂီၢ်ဒၣ်ယဲ, ပှၤလၢအတချံးလီၤဘၣ်အခီၣ်လ့ၢ်ခိၣ် လၢဘၤအၤလးအမဲာ်ညါန့ၣ် 7000 ဂၤလီၤ. မၤသးဒ်န့ၣ်ဒီး, ဒ်န့ၣ်အသိးအကတီၢ်ဖဲအံၤစ့ၢ်ကီး, တၢ်အိၣ်လီၤတဲာ် ဒ်တၢ်ဃုထၢဘၣ်ဃးတၢ်ဘျုးတၢ်ဖှိၣ်အသိးန့ၣ် အိၣ်ဝဲလီၤ. ဘၣ်ဆၣ်ဒီး, မ့မ့ၢ်လၢတၢ်ဘျုးတၢ်ဖှိၣ်ဒီး တမ့ၢ်လၢၤဘၣ်တၢ်မၤဘၣ်. မ့တမ့ၢ်ဘၣ်ဒ်န့ၣ်ဒီး, တၢ်ဘျုးတၢ်ဖှိၣ်တမ့ၢ်လၢၤဘၣ်တၢ်ဘျုးတၢ်ဖှိၣ်ဘၣ်. မ့တမ့ၢ်ဘၣ်ဒ်န့ၣ်ဒီး, တၢ်မၤတမ့ၢ်လၢၤဘၣ်တၢ်မၤဘၣ်. မၤသးဒ်န့ၣ်ဒီးမ့ၢ်ဒ်လဲၣ်. တၢ်လၢအံၣ်စရ့လးဃုဝဲန့ၣ် တချုးန့ၢ်ဘၣ်ဝဲဘၣ်. မ့မ့ၢ်ပှၤလၢတၢ်ဃုထၢအီၤန့ၣ် ချုးန့ၢ်ဝဲ, ဒီးပှၤဂၤဘၣ်တၢ်ခံးန့ၢ်အီၤလီၤ. ဒ်တၢ်ကွဲးအသးအသိးန့ၣ်, ယွၤဟ့ၣ်လီၤအီၤလၢအသးမံခ့, ဒီးအမဲာ်လၢအတထံၣ်ဘၣ်တၢ်ဘၣ်, ဒီးအနၢ်လၢအတနၢ်ဟူဘၣ်တၢ်ဘၣ်, တုၤမုၢ်မဆါတနံၤအံၤလီၤ. စီၤဒၤဝံးစံးဝဲဒၣ်, အစီၢ်နီၤခိၣ် မ်အကဲထီၣ်တစိၢ်ဒီးထူ, ဒီးတၢ်လီၢ်ဃံၤအလီၢ်, ဒီးတၢ်ဟ့ၣ်ဆၢတၢ်အလီၢ်လၢအဂီၢ်တက့ၢ်. ဒ်သိးအထံၣ်တၢ်သူတသ့တဂ့ၤဒီး, မ်အမဲာ်ခံး, ဒီးမ်အပျိၤတကုာ်တဘိယူၢ်ဃီတက့ၢ်. မၤသးဒ်န့ၣ်ဒီးယစံး, မ့ၢ်အဘၣ်တိၢ် ဒ်သိးအကလီၤဃံၤစ့ၢ်ကီးဧါ. မ်သုတမၤအသးဒ်န့ၣ်တဂ့ၤ. မ့မ့ၢ်လၢအဝဲသ့ၣ်အတၢ်လီၤကမၣ်အဃိန့ၣ်ဒီး, တၢ်အုၣ်က့ၤခီၣ်က့ၤဟဲဘၣ်ပှၤကလုာ်တဖၣ်, ဒ်သိးတၢ်ကထိၣ်ဂဲၤထီၣ်အဝဲသ့ၣ်အသးက့ၣ်န့ၣ်လီၤ. ဘၣ်ဆၣ်ဒီးအဝဲသ့ၣ်အတၢ်လီၤကမၣ် မ့ၢ်ကဲလၢဟီၣ်ခိၣ်အတၢ်ထူးတၢ်တီၤ, ဒီးအဝဲသ့ၣ်အတၢ်လီၤစှၤ မ့ၢ်ကဲလၢပှၤကလုာ်တဖၣ်အတၢ်ထူးတၢ်တီၤန့ၣ်ဒီး, အဝဲသ့ၣ်အတၢ်လၢထီၣ်ပှဲၤထီၣ် ကကဲထီၣ်အဝဲန့ၣ်အါန့ၢ်အန့ၣ်တက့ၢ်ဆံးဒိၣ်လဲၣ်. အဂ့ၢ်ဒ်အံၤ, ပှၤကလုာ်တဖၣ်သုဝဲသ့ၣ်ဧၢ, ယစံးဘၣ်သုလီၤ. မ့ၢ်ယမ့ၢ်ပှၤတၢ်မၢဖိဘၣ်ဃးဒီးပှၤကလုာ်တဖၣ်သတးဒီး, ယဒုးလၤကပီၤယတၢ်မၤ, ဒ်သိးမ့ၢ်သ့ဒီး ယကထိၣ်ဂဲၤပှၤလၢအမ့ၢ်ယသွံၣ်ယညၣ်အသးက့ၣ်န့ၣ်ဒီး, အုၣ်က့ၤခီၣ်က့ၤအီၤတနီၤနီၤလီၤ. အဂ့ၢ်ဒ်အံၤ, တၢ်ကွံာ်တ့ၢ်ကွံာ်အီၤန့ၣ် မ့ၢ်ကဲတၢ်တူၢ်လိာ်ဟီၣ်ခိၣ်ဒီး တၢ်တူၢ်လိာ်က့ၤအီၤန့ၣ် မ့တမ့ၢ်ဘၣ်တၢ်မူထီၣ်က့ၤလၢတၢ်သံန့ၣ်ဘၣ်ဒီး ကမ့ၢ်မနုၤလဲၣ်. ကိၣ်အဆိမ့ၢ်စီဆှံဒီး ကစီဆှံဒီလိာ်ညါစ့ၢ်ကီး, ဒီးတၢ်အဂံၢ်မ့ၢ်စီဆှံဒီး အဒ့အဖီကစီဆှံစ့ၢ်ကီးလီၤ. ဒီးအဒ့အဖီတနီၤနီၤမ့ၢ်ဘၣ်တၢ်မၤကၤကွံာ်အီၤ, ဒီးနဲဒၣ်နမ့မ့ၢ်သ့ၣ်စၤယံးအမံၤ လၢတၢ်ထီထီၣ်အီၤလၢဒ့အလီၢ်, ဒီးနန့ၢ်ဃုာ်သ့ၣ်စၤယံးအဂံၢ်ဒီးအသိဒီး, သုတပာ်နသးကဖၢလၢလၢဒ့တဖၣ်အဖီခိၣ်တဂ့ၤ. ဘၣ်ဆၣ်နမ့ၢ်ပာ်နသးကဖၢလၢဒီး နတစိာ်ဘၣ်ဂံၢ်န့ၣ်ဘၣ်. မ့မ့ၢ်ဂံၢ်န့ၣ်စိာ်နၤလီၤ. မၤသးဒ်န့ၣ်ဒီး နကစံးနဲၣ်, တၢ်မၤကၤကွံာ်ဒ့တဖၣ် ဒ်သိးအကထီထီၣ်ယၤလၢအလီၢ်လီၤ. ဘၣ်လံ, အဝဲသ့ၣ်ဘၣ်တၢ်မၤကၤကွံာ်အီၤလၢတၢ်တနာ်ဘၣ်အဃိ, ဒီးနအိၣ်ဂၢၢ်ဆိးကျၢၤနဲလၢတၢ်နာ်အဃိလီၤ. သုတပာ်ထီၣ်ထီနသးတဂ့ၤ, မ့မ့ၢ်ပျံၤတၢ်တက့ၢ်. အဂ့ၢ်ဒ်အံၤ, ယွၤမ့ၢ်တသးလီဘၣ်ဒ့အနီၢ်နီၢ်တဖၣ်ဒီး တသးလီဘၣ်နၤဘၣ်ဖုးလီၤ. မၤသးဒ်န့ၣ်ဒီး ကွၢ်ကွၢ်, ယွၤအဘျုးအဖှိၣ်, ဒီးအစုဆူၣ်အခီၣ်သကးတက့ၢ်. အစုဆူၣ်အခီၣ်သကးဘၣ်ပှၤအလီၤဃံၤတဖၣ်အလိၤလီၤ. မ့မ့ၢ်နဲဒၣ်အံၤ, နမ့ၢ်အိၣ်မ့ၢ်ဆိးလၢအဘျုးအဖှိၣ်အပူၤဒီး အဘျုးအဖှိၣ်ကဘၣ်နၤလီၤ. မ့တမ့ၢ်ဘၣ်ဒ်န့ၣ်ဒီး နကဘၣ်တၢ်ပဲာ်တဲာ်ကွံာ်စ့ၢ်ကီးလီၤ. ဒီးအဝဲသ့ၣ်မ့ၢ်တအိၣ်တဆိးဘၣ်လၢတၢ်တနာ်ဘၣ်အပူၤဒီး တၢ်ကထီထီၣ်က့ၤအီၤစ့ၢ်ကီးလီၤ. အဂ့ၢ်ဒ်အံၤ, ယွၤထီထီၣ်က့ၤအီၤသ့လီၤ. အဂ့ၢ်ဒ်အံၤ, တၢ်မ့ၢ်ပဲာ်တဲာ်ကွံာ်နၤလၢသ့ၣ်စၤယံးမံၤအလိၤ, ဒီးထီထီၣ်နၤလၢသ့ၣ်စၤယံးဂ့ၤန့ၣ်ဒီး, ကထီထီၣ်က့ၤအဒ့အဖီနီၢ်နီၢ်တဖၣ် လၢအထံၣ်ဒၣ်ဝဲအလိၤ အါန့ၢ်အန့ၣ်တက့ၢ်, တမ့ၢ်ဘၣ်ဧါ. ပုၢ်သ့ၣ်ဝဲၢ်သ့ၣ်ဧၢ, ဒ်သိးသုသုတပာ်သုသးလၢသုကူၣ်ဘၣ်ကူၣ်သ့တဂ့ၤဒီး, ယသးအိၣ်လၢသုကသ့ၣ်ညါတၢ်ခူသူၣ်အံၤလၢ ပှၤကလုာ်တဖၣ်အတၢ်လၢထီၣ်ပှဲၤထီၣ် တချုးဟဲနုာ်ဒံးဘၣ်အဖၢမုၢ်ဒီး, တၢ်သူၣ်ကိၤသးကိၤဘၣ်လံအံၣ်စရ့လးတနီၤနီၤလံလီၤ. ဒီးဒ်န့ၣ်အသိး အံၣ်စရ့လးခဲလၢာ် ကတုၤလၢတၢ်အုၣ်က့ၤခီၣ်က့ၤအီၤ ဒ်တၢ်ကွဲးအသးအသိး, ပှၤအုၣ်က့ၤခီၣ်က့ၤတၢ် ကဟဲထီၣ်လၢစံယိၣ်အပူၤ, ဒီးကဒုးဟးထီၣ်ကွံာ် တၢ်တယူးတယီၣ်ဘၣ်ယွၤလၢယၤကိာ်အပူၤလီၤ. ဒီးအအံၤမ့ၢ်ယတၢ်အၢၣ်လီၤအီလီၤဒီးအီၤ, တုၤယပျၢ်အတၢ်ဒဲးဘးန့ၣ်လီၤ. ဖဲတၢ်သးခုအကစီၣ်အဂ့ၢ်န့ၣ်, အဝဲသ့ၣ်မ့ၢ်အဒုၣ်အဒါလၢသုဂီၢ်လီၤ. မ့မ့ၢ်ဖဲတၢ်ဃုထၢအဂ့ၢ်န့ၣ်, တၢ်အဲၣ်အီၤလၢပၢ်သ့ၣ်အဃိလီၤ. အဂ့ၢ်ဒ်အံၤ, ယွၤအတၢ်ဟ့ၣ်တဖၣ်, ဒီးအတၢ်ကိးန့ၢ်တၢ်န့ၣ်, တအိၣ်ဘၣ်ဒီးတၢ်ကဒံကဒါဘၣ်. အဂ့ၢ်ဒ်အံၤ, ဒ်လၢထံးလၢမကိး သုတစူၢ်ဘၣ်ယွၤ, ဒီးခဲကနံၣ်အံၤ သုဒိးတၢ်သးကညီၤလၢအဝဲသ့ၣ်အတၢ်တနာ်ဘၣ်အဃိအသိးန့ၣ်, ဒ်န့ၣ်အသိးခဲကနံၣ်အံၤ အဝဲသ့ၣ်စ့ၢ်ကီးတစူၢ်ဘၣ်တၢ်, ဒ်သိးအကဒိးတၢ်သးကညီၤအီၤ လၢသုဒိးတၢ်သးကညီၤသုအဃိန့ၣ်လီၤ. အဂ့ၢ်ဒ်အံၤ, ယွၤကးတံာ်ဃာ်ပှၤခဲလၢာ်လၢတၢ်တနာ်ဘၣ်အပူၤ, ဒ်သိးအကသးကညီၤပှၤခဲလၢာ်လီၤ. ယွၤအတၢ်ထူးအတၢ်တီၤ, ဒီးအတၢ်ကူၣ်ဘၣ်ကူၣ်သ့, ဒီးအတၢ်သ့ၣ်ညါန့ၣ် မ့ၢ်အယိာ်ဆံးဒိၣ်လဲၣ်. အတၢ်စံၣ်ညီၣ်တဖၣ် ပဃုကွၢ်တဘၣ်ဘၣ်, ဒီးအကျဲအကပူၤန့ၣ် ပသ့ၣ်ညါထီၣ်တသ့ဘၣ်လီၤ. အဂ့ၢ်ဒ်အံၤ, မ့ၢ်မတၤသ့ၣ်ညါကစၢ်အသးတဂၤလဲၣ်. မ့ၢ်မတၤကဲထီၣ်ပှၤကူၣ်လိာ်အသးဒီးအီၤတဂၤလဲၣ်. မ့ၢ်မတၤဟ့ၣ်ပာ်အတၢ်တမံၤမံၤဒီး တၢ်ကဟ့ၣ်ဆၢအီၤတဂၤလဲၣ်. အဂ့ၢ်ဒ်အံၤ, ကယဲၢ်တၢ်ခဲလၢာ်ဟဲထီၣ်လၢအပူၤ, ဒီးကဲထီၣ်လၢအစုပူၤ, ဒီးအိၣ်ဝဲလၢအဂီၢ်လီၤ. မ်တၢ်လၤကပီၤအိၣ်ဒီးအီၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်. ရိမ့ၤ အဆၢဒိၣ် 12. မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလၢယွၤအတၢ်သးကညီၤတဖၣ်အဃိ, ဒ်သိးသုကပာ်သုနီၢ်ခိလၢတၢ်လုၢ်မူစီဆှံ, တၢ်ဘၣ်ယွၤအသး, လၢအမ့ၢ်သုတၢ်မၤအဂ့ၤအဘၣ်လီၤ. ဒီးသုတအိၣ်ဒီးပှၤအအံတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. အဂ့ၢ်ဒ်အံၤ, မ့ၢ်တၢ်ဘျုးတၢ်ဖှိၣ်လၢတၢ်ဟ့ၣ်ယၤသတးဒီး, ယစံးဘၣ်ကယဲၢ်ပှၤအိၣ်လၢသုကျါကိးဂၤဒဲး လၢသုတပာ်အသးထီန့ၢ်အဂ့ၤပာ်ဝဲန့ၣ်တဂ့ၤ. မ့မ့ၢ်ဒ်ယွၤဟ့ၣ်နီၤတၢ်နာ်လၢပှၤတဂၤဒီးတဂၤအသိးန့ၣ်, ပာ်သုသးဖဲအဘၣ်အဘၣ်တက့ၢ်. အဂ့ၢ်ဒ်အံၤ, ဒ်ပနီၢ်ခိတဂၤအံၤ အဂီၤအိၣ်အါမံၤ, ဒီးအဂီၤခဲလၢာ်တမၤဘၣ်တၢ်တမံၤဃီဘၣ်အသိးန့ၣ်, ပဝဲဒၣ်အါဂၤအံၤ ပမ့ၢ်ပနီၢ်တဂၤဃီလၢခရံာ်အပူၤ, ဒီးပမ့ၢ်ပဂီၤသကိးပဂီၤဒ်န့ၣ်အသိးလီၤ. ဒီးဒ်တၢ်ဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤအသိးန့ၣ်, ပအိၣ်ဒီးတၢ်ဟ့ၣ်လီၤဆီတဂၤတမံၤတဂၤတမံၤလီၤ. မ့မ့ၢ်ဝံအတၢ်ဒီး, ဒ်တၢ်နာ်အိၣ်ဝဲအသိးန့ၣ်, မ်အမၤဝံအတၢ်တက့ၢ်. မ့မ့ၢ်အခ့အပှၤအတၢ်ဒီး, မ်အမၤအခ့အပှၤအတၢ်တက့ၢ်. မ့မ့ၢ်ပှၤလၢသိၣ်က့ၤသီက့ၤတၢ်ဒီး, မ်သိၣ်က့ၤသီက့ၤတၢ်တက့ၢ်. မ့မ့ၢ်ပှၤလၢအသဆၣ်ထီၣ်ပှၤအခံဒီး, မ်အသဆၣ်ထီၣ်ပှၤအခံတက့ၢ်. မ့မ့ၢ်ပှၤလၢအဟ့ၣ်နီၤတၢ်ဒီး, မ်အဟ့ၣ်နီၤတၢ်တီတီတက့ၢ်. မ့မ့ၢ်ပှၤလၢအကွၢ်တၢ်ဒီး, မ်အကွၢ်တၢ်သပှၢ်ပှၢ်တက့ၢ်. မ့မ့ၢ်ပှၤလၢအသးကညီၤတၢ်ဒီး, မ်အသးကညီၤတၢ်လၢအသူၣ်ခုသးခုတက့ၢ်. တၢ်အဲၣ်တၢ်ကွံန့ၣ်, မ်ပူၤဖျဲးဒီးတၢ်လီတၢ်ဝ့ၤန့ၣ်တက့ၢ်. သးဟ့တၢ်အၢတက့ၢ်. အိၣ်စဲဘူးဒီးတၢ်ဂ့ၤတက့ၢ်. လၢဒီပုၢ်ဝဲၢ်အဲၣ်လိာ်ကွံလိာ်အသးန့ၣ်, အဲၣ်လိာ်ကွံလိာ်သုသး ဒ်ဒီပုၢ်ဝဲၢ်တံၢ်တံၢ်အသိးန့ၣ်တက့ၢ်. လၢတၢ်ယူးယီၣ်န့ၣ်, လဲၤလၢညါလိာ်သုသးတက့ၢ်. လၢတၢ်မၤသပှၢ်ပှၢ်န့ၣ်, သုတဝံသးကၢၣ်တဂ့ၤ. လၢသူၣ်လၢသးအဂ့ၢ်န့ၣ်, ဂဲၤလိာ်သုသးတက့ၢ်. လၢကစၢ်အဂ့ၢ်န့ၣ်, မၤအတၢ်တက့ၢ်. လၢတၢ်မုၢ်လၢ်အပူၤန့ၣ်, သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ်, ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ်, မၤသပှၢ်ပှၢ်တက့ၢ်. ပှၤစီဆှံလၢအဘၣ်တၢ်ဖှီၣ်တၢ်ယာ်န့ၣ်, ဟ့ၣ်နီၤတၢ်လၢအီၤတက့ၢ်. ပှၤတမှံၤန့ၣ်, လုၢ်အီၣ်လုၢ်အီအီၤသပှၢ်ပှၢ်တက့ၢ်. ပှၤလၢအမၤအၢမၤနးသုတဖၣ်န့ၣ်, ဆိၣ်ဂ့ၤအီၤတက့ၢ်. ဆိၣ်ဂ့ၤတၢ်တက့ၢ်, ဒီးဆိၣ်အၢတၢ်တဂ့ၤ. ပှၤလၢအသးခုတဖၣ်န့ၣ်, သးခုဃုာ်ဒီးအီၤတက့ၢ်. ပှၤလၢအဟီၣ်တဖၣ်န့ၣ်, ဟီၣ်ဃုာ်ဒီးအီၤတက့ၢ်. ဆိကမိၣ်တၢ်တမံၤဃီလၢသုသးသကိးသကိးတက့ၢ်. ဆိကမိၣ်တၢ်ထီၣ်ထီတဖၣ်တဂ့ၤ. မ့မ့ၢ်ဒိးတၢ်ဆှၢသုသးလၢတၢ်ဘၣ်ဆီၣ်လီၤန့ၣ်တက့ၢ်. သုတပာ်ဒၣ်သုသးလၢတၢ်ကူၣ်ဘၣ်ကူၣ်သ့တဂ့ၤ. သုတမၤဆၢတၢ်အၢလၢတၢ်အၢ လၢပှၤနီတဂၤတဂ့ၤ. ဃုတၢ်အဂ့ၤအဘၣ်လၢပှၤခဲလၢာ်အမဲာ်ညါတက့ၢ်. ဖဲသုသ့န့ၣ် မ့ၢ်သ့ဒီး အိၣ်ဃူလိာ်ဖိးလိာ်သုသးဒီးပှၤကိးဂၤဒဲးတက့ၢ်. ပှၤလၢယအဲၣ်အီၤသ့ၣ်ဧၢ, သုတမၤကးတၢ်လၢသုဂီၢ်ဒၣ်သုဝဲတဂ့ၤ. မ့မ့ၢ်ပျဲတၢ်သးဒိၣ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသးစံးဝဲဒၣ်, တၢ်မၤကးတၢ်န့ၣ် အိၣ်ဒီးယၤလီၤ. ယကဟ့ၣ်ကးတၢ်ယဲလီၤ. ယွၤစံးဝဲဒၣ်, မၤသးဒ်န့ၣ်ဒီး, နဒုၣ်နဒါန့ၣ် တၢ်မ့ၢ်သးဝံၣ်အသးဒီး ဒုးအီၣ်အီၤတက့ၢ်. တၢ်မ့ၢ်သူအသးလၢထံဒီး ဒုးအီအီၤတက့ၢ်. အဂ့ၢ်ဒ်အံၤ, နမ့ၢ်မၤဒ်န့ၣ်ဒီး နကပာ်ဖှိၣ်မ့ၣ်အူကဖးလၢအခိၣ်လီၤ. သုတဒိးတၢ်မၤနၢၤသုလၢတၢ်အၢတၢ်သီတဂ့ၤ. မ့မ့ၢ်မၤနၢၤတၢ်အၢလၢတၢ်ဂ့ၤန့ၣ်တက့ၢ်. ရိမ့ၤ ဆၢဒိၣ် 13. မ်ပှၤပာ်အသးလၢတၢ်စိတၢ်ကမီၤအဒိၣ်တဖၣ်အဖီလာ်ကိးအဂၤဒဲးတက့ၢ်. အဂ့ၢ်ဒ်အံၤ, တၢ်စိတၢ်ကမီၤတအိၣ်ဘၣ်, အိၣ်ထဲတၢ်ဟဲလၢယွၤန့ၣ်အအိၣ်လီၤ. တၢ်စိတၢ်ကမီၤလၢအအိၣ်တဖၣ်န့ၣ် မ့ၢ်ယွၤပာ်အီၤလီၤ. မၤသးဒ်န့ၣ်ဒီး, ပှၤလၢအတြီတၢ်စိတၢ်ကမီၤ မ့ၢ်အတြီတၢ်လၢယွၤပာ်ဝဲန့ၣ်လီၤ. ဒီးပှၤလၢအတြီတၢ်တဖၣ်န့ၣ် ကဘၣ်တၢ်စံၣ်ညီၣ်ဃာ်လၢအကစၢ်ဒၣ်ဝဲလီၤ. အဂ့ၢ်ဒ်အံၤ, ပဒိၣ်ပပှၢ်မၤပျံၤပှၤလၢအမၤတၢ်ဂ့ၤတမ့ၢ်ဘၣ်, မ့ၢ်ပှၤလၢအမၤတၢ်အၢလီၤ. မၤသးဒ်န့ၣ်ဒီး, နတပျံၤဘၣ်တၢ်စိတၢ်ကမီၤဒီး တၢ်မိၣ်အိၣ်ဘၣ်နသးဧါ. မၤတၢ်ဂ့ၤတက့ၢ်, ဒီးနကဘၣ်တၢ်စံးထီၣ်ပတြၢၤနၤလၢအီၤလီၤ. အဂ့ၢ်ဒ်အံၤ, အဝဲဒၣ်န့ၣ်မ့ၢ်ယွၤအခ့အပှၤလၢနတၢ်ဂ့ၤအဂီၢ်လီၤ. ဘၣ်ဆၣ်ဒီးနမ့ၢ်မၤတၢ်အၢဒီးပျံၤတၢ်တက့ၢ်. အဂ့ၢ်ဒ်အံၤ, ဆိၣ်ဝဲလၢနးဧိၤဘှီဧိၤကလီကလီတမ့ၢ်ဘၣ်. အဂ့ၢ်ဒ်အံၤ, မ့ၢ်ယွၤအခ့အပှၤ, ပှၤလၢအဟ့ၣ်ကၣ်တၢ်ဒဲးဘးလၢပှၤမၤတၢ်အၢအလိၤလီၤ. မၤသးဒ်န့ၣ်ဒီး, ဂ့ၤပာ်ပသးလၢအဖီလာ်, တမ့ၢ်ဘၣ်ထဲလၢတၢ်သးထီၣ်အဃိဘၣ်, မ့ၢ်လၢပသးလၢအသ့ၣ်ညါဒၣ်တၢ်အဃိစ့ၢ်ကီးလီၤ. အဂ့ၢ်ဒ်အံၤ, သုဟ့ၣ်စ့ၢ်ကီးသွဲလၢတၢ်အံၤအဃိလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် မ့ၢ်ယွၤအခ့အပှၤလၢအမၤတၢ်တမံၤဒၣ်လဲာ်အံၤတထံၣ်ဃီလီၤ. မၤသးဒ်န့ၣ်ဒီး, လိးက့ၤသုကမၢ်လၢပှၤကိးဂၤဒဲးတက့ၢ်. ပှၤလၢအဂ့ၤဒိးသွဲန့ၣ် ဟ့ၣ်သွဲတက့ၢ်. ပှၤလၢအဂ့ၤဒိးကီးန့ၣ် ဟ့ၣ်ကီးတက့ၢ်. ပှၤလၢပဂ့ၤပျံၤအီၤန့ၣ် ပျံၤအီၤတက့ၢ်. ပှၤလၢပဂ့ၤယူးယီၣ်အီၤန့ၣ် ယူးယီၣ်အီၤတက့ၢ်. သုတအိၣ်ဒီးသုကမၢ်လၢပှၤနီတမံၤတဂ့ၤ. အိၣ်ထဲတမံၤလၢသုဘၣ်အဲၣ်လိာ်ကွံလိာ်သုသးတက့ၢ်. အဂ့ၢ်ဒ်အံၤ, ပှၤလၢအအဲၣ်ပှၤဂၤန့ၣ် မၤလၢထီၣ်ပှဲၤထီၣ်လံတၢ်သိၣ်တၢ်သီလံ. အဂ့ၢ်ဒ်အံၤ, သုတအဲၣ်ဘၢမါအဲၣ်ဘၢဝၣ်တဂ့ၤ. သုတမၤသံပှၤကညီတဂ့ၤ. သုတဟုၣ်တၢ်တဂ့ၤ. သုတသးကွံတၢ်တဂ့ၤ. ဒီးတၢ်မၤလိာ်အဂၤမ့ၢ်အိၣ်တထံၣ်ထံၣ်ဒီး, ကအိၣ်လၢတၢ်ကတိၤတထံၣ်အံၤအပူၤလီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. တၢ်အဲၣ်န့ၣ် တမၤအၢဘၣ်ပှၤအိၣ်လၢအဃၢၤနီတမံၤဘၣ်. မၤသးဒ်န့ၣ်ဒီး တၢ်အဲၣ်တၢ်ကွံန့ၣ် မ့ၢ်တၢ်မၤလၢထီၣ်ပှဲၤထီၣ်တၢ်သိၣ်တၢ်သီလီၤ. ဒီးတၢ်အံၤ ပသ့ၣ်ညါအဆၢအကတီၢ်လၢနၣ်ရံၣ်ဘၣ်လံလၢပကဖုးသံနီၣ်လီၤ. အဂ့ၢ်ဒ်အံၤ, ခဲကနံၣ်အံၤ တၢ်အုၣ်က့ၤခီၣ်က့ၤပှၤအိၣ်ဘူးန့ၢ်လၢပနၢ်ဆိတၢ်အခီၣ်ထံးန့ၣ်တက့ၢ်လီၤ. မုၢ်နၤကလၢာ်တ့ၢ်, ဒီးမုၢ်ဆါဘၣ်ဘူၣ်ထီၣ်လံ. မၤသးဒ်န့ၣ်ဒီး တၢ်ခံးအတၢ်မၤတဖၣ်န့ၣ် ပာ်ကွံာ်သကိးတက့ၢ်. ဒီးဟံးထီၣ်သကိးတၢ်ကပီၤအစုကဝဲၤတက့ၢ်. ဒ်လၢမုၢ်ဆါခီအသိးန့ၣ် လဲၤသကိးတၢ်ဂ့ၤဂ့ၤဘၣ်ဘၣ်တက့ၢ်. တမ့ၢ်ဘၣ်လၢဘူၣ်ဧိၤပှ့ၤဧိၤ, တၢ်အီလုၢ်ကိသံၣ်ဧိၤဂာ်ဧိၤအပူၤဘၣ်. တမ့ၢ်ဘၣ်လၢတၢ်မၤကမၣ်မုၣ်ကမၣ်ခွါ, ဒီးလၢသးကလုာ်ကလိၤအပူၤဘၣ်. တမ့ၢ်ဘၣ်လၢတၢ်အ့ၣ်လိာ်ဆိးက့လိာ်, ဒီးတၢ်ထိၣ်ဂဲၤတၢ်သးက့ၣ်အပူၤဘၣ်. မ့မ့ၢ်ကူထီၣ်သိးထီၣ်ကစၢ်ယ့ၣ်ၡူးခရံာ်န့ၣ်တက့ၢ်. ဒီးသုတကတဲာ်ကတီၤတၢ်ဘၣ်ဃးဒီးတၢ်ဖံးတၢ်ညၣ်အသးကွံတၢ်အဂီၢ်တဂ့ၤ. ရိမ့ၤ ဆၢဒိၣ် 14. ဒီးပှၤဂံၢ်စၢ်ဘါစၢ်လၢတၢ်နာ်န့ၣ် တူၢ်လိာ်အီၤဘၣ်ဆၣ်ဒီး, လၢတၢ်တဲာ်လိာ်ဃိလိာ်ဘၣ်ဃးဒီးတၢ်ဆိကမိၣ်န့ၣ်တမ့ၢ်ဘၣ်. ပှၤတနီၤနီၤနာ်ဝဲလၢအဂ့ၤအီၣ်တၢ်ခဲလၢာ်လီၤ. မ့မ့ၢ်ပှၤလၢအဂံၢ်စၢ်အဘါစၢ်န့ၣ် အီၣ်တၢ်ဒိးတၢ်လၢ်လီၤ. ပှၤလၢအအီၣ်တၢ်န့ၣ်, မ်အသုတမၤတရီတပါပှၤလၢအတအီၣ်ဘၣ်တၢ်န့ၣ်တဂ့ၤ. ဒီးပှၤလၢအတအီၣ်ဘၣ်တၢ်န့ၣ်, မ်အသုတစံၣ်ညီၣ်ပှၤလၢအအီၣ်တၢ်န့ၣ်တဂ့ၤ. အဂ့ၢ်ဒ်အံၤ, ယွၤတူၢ်လိာ်အီၤလံ. ပှၤလၢအစံၣ်ညီၣ်ပှၤဂၤအခ့အပှၤနဲဒၣ်အံၤ, နမ့ၢ်မတၤတဂၤလဲၣ်. အဝဲဒၣ်န့ၣ်ဆၢထၢၣ်မ့ၢ်ဂ့ၤ, လီၤဃံၤမ့ၢ်ဂ့ၤ, မ့ၢ်လၢအကစၢ်တဂၤဒၣ်ဝဲအမဲာ်ညါလီၤ. ဒီးကဆၢထၢၣ်ဝဲလီၤ. အဂ့ၢ်ဒ်အံၤ, ကစၢ်ဒုးဆၢထၢၣ်အီၤသ့လီၤ. ပှၤတဂၤစံၣ်ညီၣ်ဝဲလၢမုၢ်တနံၤန့ၣ် ဂ့ၤန့ၢ်မုၢ်နံၤအဂၤတဖၣ်တက့ၢ်လီၤ. ဒီးပှၤတဂၤစံၣ်ညီၣ်ဝဲလၢကိးမုၢ်နံၤဂ့ၤဒ်သိးသိးလီၤ. မ်ပှၤနာ်ဝဲလၢလၢပှဲၤပှဲၤလၢအသးဒၣ်ဝဲကိးအဂၤဒဲးတက့ၢ်. ပှၤလၢအတိၢ်မုၢ်တနံၤန့ၣ် တိၢ်ဝဲလၢယွၤအဃိ, ဒီးပှၤလၢအတတိၢ်ဘၣ်မုၢ်တနံၤန့ၣ် တတိၢ်ဘၣ်ဝဲ မ့ၢ်လၢယွၤအဃိလီၤ. ဒီးပှၤလၢအအီၣ်တၢ်န့ၣ် အီၣ်တၢ်လၢယွၤအဃိလီၤ. အဂ့ၢ်ဒ်အံၤ, မ့ၢ်အစံးထီၣ်ပတြၢၤယွၤအဘျုးအဖှိၣ်လီၤ. ဒီးပှၤလၢအတအီၣ်ဘၣ်တၢ်န့ၣ် တအီၣ်ဘၣ်ဝဲ မ့ၢ်လၢယွၤအဃိ, ဒီးစံးထီၣ်ပတြၢၤယွၤအဘျုးအဖှိၣ်လီၤ. အဂ့ၢ်ဒ်အံၤ, ပတမူဘၣ်လၢပဂီၢ်ဒၣ်ဝဲနီတဂၤဘၣ်, ဒီးပတသံဘၣ်လၢပဂီၢ်ဒၣ်ပဝဲနီတဂၤဘၣ်. အဂ့ၢ်ဒ်အံၤ, ပမ့ၢ်မူဒီး ပမူလၢကစၢ်အဂီၢ်, ဒီးပမ့ၢ်သံဒီး ပသံလၢကစၢ်အဂီၢ်လီၤ. မၤသးဒ်န့ၣ်ဒီး, ပမူမ့ၢ်ဂ့ၤ, ပသံမ့ၢ်ဂ့ၤ, ပမ့ၢ်ကစၢ်အတၢ်လီၤ. အဂ့ၢ်ဒ်အံၤ, ဒ်သိးအကကဲထီၣ်ပှၤသံဒီးပှၤမူတဖၣ်အကစၢ်ဒီး, ခရံာ်သံဝဲဒီးမူထီၣ်က့ၤဝဲလီၤ. ဒီးနဲဒၣ်အံၤ, နစံၣ်ညီၣ်နဒီပုၢ်ဝဲၢ်ဘၣ်မနုၤလဲၣ်. ဒီးနမၤတရီတပါနဒီပုၢ်ဝဲၢ်ဘၣ်မနုၤလဲၣ်. အဂ့ၢ်ဒ်အံၤ, ပဘၣ်ဆၢထၢၣ်လၢခရံာ်စံၣ်ညီၣ်တၢ်အလီၤပစိာ်အမဲာ်ညါခဲလၢာ်လီၤ. အဂ့ၢ်ဒ်အံၤ, တၢ်ကွဲးအသး, ကစၢ်စံးဝဲဒၣ်, ယမူယဲ, ဒီးကယဲၢ်ပှၤကချံးလီၢ်အခီၣ်လ့ၢ်ခိၣ်လၢယမဲာ်ညါ, ဒီးကယဲၢ်ပှၤအပျ့ၤ ကအၢၣ်လီၤအီလီၤယွၤကိးအဂၤဒဲးလီၤ. မၤသးဒ်န့ၣ်ဒီး, ပဘၣ်ဟ့ၣ်တၢ်စံးဆၢလၢယွၤလၢပကစၢ်ဒၣ်ပဝဲအဂ့ၢ်ကိးဂၤဒဲးလီၤ. မၤသးဒ်န့ၣ်ဒီး, ပသုတစံၣ်ညီၣ်လိာ်လၢပသးသကိးသကိးတဂ့ၤ. မ့မ့ၢ်မ်ပစံၣ်ညီၣ်တၢ်အံၤတမံၤတက့ၢ်. လၢပှၤသုတပာ်တၢ်ဘၣ်တိၢ်အလီၢ်မ့ၢ်ဂ့ၤ, တၢ်လီၤဃံၤအလီၢ်မ့ၢ်ဂ့ၤ, လၢအဒီပုၢ်ဝဲၢ်အကျဲတဂ့ၤ. ယသ့ၣ်ညါဒီးတၢ်ဒုးနာ်ယၤသပှၢ်တၢၢ်လၢကစၢ်ယ့ၣ်ၡူးအပူၤ, လၢတၢ်တကဆှီဒၣ်တၢ်တအိၣ်ဘၣ်နီတမံၤဘၣ်. ဘၣ်ဆၣ်ဒီး, ပှၤလၢအဆိကမိၣ်လၢတၢ်တမံၤမံၤမ့ၢ်တၢ်တကဆှီဘၣ်ဒီး, တၢ်န့ၣ်မ့ၢ်တၢ်တကဆှီဘၣ်လၢအဂီၢ်လီၤ. ဒီးနဒီပုၢ်ဝဲၢ်အသးမ့ၢ်ဆါလၢနတၢ်အီၣ်အဃိဒီး, နတလဲၤလၢၤဘၣ်ဒ်တၢ်အဲၣ်တၢ်ကွံအသိးဘၣ်. ပှၤလၢခရံာ်ဒိးသံအသးလၢအဂီၢ်န့ၣ်, နသုတမၤဟးဂီၤအီၤလၢနတၢ်အီၣ်န့ၣ်တဂ့ၤ. မၤသးဒ်န့ၣ်ဒီး, သုတၢ်ဂ့ၤန့ၣ် မ်အသုတဘၣ်တၢ်ဒုၣ်ဒွဲၣ်အီၤတဂ့ၤ. အဂ့ၢ်ဒ်အံၤ, ယွၤအဘီအမုၢ်တမ့ၢ်ဘၣ်တၢ်အီၣ်တၢ်အီဘၣ်, မ့ၢ်တၢ်တီတၢ်လိၤ, ဒီးတၢ်ဃူတၢ်ဖိး, ဒီးတၢ်သးခုလၢသးစီဆှံအပူၤလီၤ. အဂ့ၢ်ဒ်အံၤ, ပှၤလၢအမၤခရံာ်အတၢ်လၢတၢ်န့ၣ်တဖၣ်အပူၤန့ၣ်, မ့ၢ်တၢ်ဘၣ်ယွၤအသးဒီးတၢ်ဂ့ၤလၢပှၤကညီအမဲာ်ညါလီၤ. မၤသးဒ်န့ၣ်ဒီး, မ်ပလူၤတၢ်ဘၣ်ဃးဒီးတၢ်ဃူတၢ်ဖိး, ဒီးတၢ်ဒုးထီၣ်ဒုးထီလိာ်အသးသကိးသကိးတက့ၢ်. သုတမၤဟးဂီၤယွၤအတၢ်မၤလၢတၢ်အီၣ်အဃိတဂ့ၤ. တၢ်ခဲလၢာ်မ့ၢ်အကဆှီလီၤ. ဘၣ်ဆၣ်ဒီး, ပှၤလၢအအီၣ်တၢ်တုၤအကဲထီၣ်တၢ်ဘၣ်တိၢ်အလီၢ်န့ၣ်, မ့ၢ်တၢ်အၢလၢအဂီၢ်လီၤ. အီၣ်တၢ်ညၣ်မ့ၢ်ဂ့ၤ, အီစပံးထံမ့ၢ်ဂ့ၤ, မၤတၢ်အဂုၤအဂၤလၢအကမၤနဒီပုၢ်ဝဲၢ်ဘၣ်တိၢ်မ့ၢ်ဂ့ၤ, ဘၣ်တၢ်လီၤကမၣ်မ့ၢ်ဂ့ၤ, ဘၣ်တၢ်မၤစၢ်လီၤအဂံၢ်အဘါမ့ၢ်ဂ့ၤ, ဂ့ၤဟးဆှဲးပှၤလီၤ. နတၢ်နာ်အိၣ်ဧါ. မ်အအိၣ်ဒီးနကစၢ်ဒၣ်နဲလၢယွၤအမဲာ်ညါတက့ၢ်. ပှၤလၢအတစံၣ်ညီၣ်ဃာ်လီၤအသးလၢအတၢ်မၤဒၣ်ဝဲန့ၣ်အဃိ, ဘၣ်ဆိၣ်ဂ့ၤဝဲလီၤ. ဘၣ်ဆၣ်ဒီးပှၤလၢအသးဒ့ဒီ, မ့ၢ်အီၣ်မ့ၢ်အီတၢ်ဒီး, မ့ၢ်အဘၣ်တၢ်စံၣ်ညီၣ်ဃာ်လီၤ. အဂ့ၢ်ဒ်အံၤ, တဘၣ်ဃးဘၣ်ဒီးတၢ်နာ်ဘၣ်. ဒီးကယဲၢ်တၢ်လၢအတဘၣ်ဃးဘၣ်ဒီးတၢ်နာ်န့ၣ် မ့ၢ်တၢ်ဒဲးဘးလီၤ. ရိမ့ၤ အဆၢဒိၣ် 15. ဒီးပှၤအိၣ်ဒီးအဂံၢ်အဘါပဝဲဒၣ်အံၤ, ပဂ့ၤဝံပှၤလၢအဂံၢ်အဘါတအိၣ်ဘၣ်အတၢ်ဂံၢ်စၢ်ဘါစၢ်, ဒီးတလူဘၣ်ပသးဒၣ်ပဝဲဘၣ်. မ်ပမၤဘၣ်ပှၤလၢပဃၢၤတဖၣ်အသးလၢတၢ်ဂ့ၤ, လၢအကထီၣ်ဝဲထီဝဲအဂီၢ်ကိးဂၤဒဲးတက့ၢ်. အဂ့ၢ်ဒ်အံၤ, ခရံာ်န့ၣ်တလူဘၣ်အသးဒၣ်ဝဲဘၣ်. မ့မ့ၢ်ဒ်တၢ်ကွဲးအသးအသိးန့ၣ်, ပှၤလၢတၢ်ဒုၣ်ဒွဲၣ်နၤန့ၣ်, အတၢ်ဒုၣ်ဒွဲၣ်န့ၣ်ဘၣ်ယၤလီၤ. အဂ့ၢ်ဒ်အံၤ, ဖဲဒၣ်တၢ်ကွဲးအသးတဘီလၢ်လၢ်န့ၣ်, ဘၣ်ကွဲးအသးလၢပဘၣ်တၢ်သိၣ်တၢ်သီအဂီၢ်, ဒ်သိးတၢ်ဝံသးစူၤ, ဒီးတၢ်မၤမုာ်ဘၣ်ဃးဒီးတၢ်ကွဲးအသးတဖၣ်သတးဒီး, ပကအိၣ်ဒီးတၢ်မုၢ်လၢ်လီၤ. ဒီးတၢ်ဝံသးစူၤဒီးတၢ်မၤမုာ်အကစၢ်, မ်အဟ့ၣ်သုသးဆိကမိၣ်တၢ်တမံၤဃီသကိးသကိး, ဒ်ယ့ၣ်ၡူးခရံာ်အသိး, ဒ်သိးသုကမၤလၤမၤကပီၤယွၤ ပကစၢ်ယ့ၣ်ၡူးခရံာ်အပၢ်, လၢသုသးတဖျၢၣ်ဃီ, ဒီးလၢသုထးခိၣ်တပူၤဃီန့ၣ်တက့ၢ်. မၤသးဒ်န့ၣ်ဒီး, တူၢ်လိာ်လိာ်သုသးဒ်ခရံာ်တူၢ်လိာ်သုလၢယွၤအလၤကပီၤအဂီၢ်အသိးန့ၣ်တက့ၢ်. အဂ့ၢ်ဒ်အံၤ, ယစံးလၢယ့ၣ်ၡူးခရံာ်ကဲထီၣ်လံလၢတၢ်ကူးတရံးအခ့အပှၤလၢယွၤအတၢ်မ့ၢ်တၢ်တီအဂီၢ်, ဒ်သိးအကမၤဂၢၢ်မၤကျၢၤတၢ်စံးပာ်လၢပၢ်သ့ၣ်တဖၣ်န့ၣ်လီၤ. ဒီးဒ်သိးပှၤကလုာ်တဖၣ်ကမၤလၤကပီၤယွၤလၢအတၢ်သးကညီၤအဃိ, ဒ်တၢ်ကွဲးအသးအသိးန့ၣ်, လၢတၢ်အံၤအဃိ, ယကအၢၣ်လီၤအီလီၤနၤ လၢပှၤကလုာ်တဖၣ်အကျါ, ဒီးယကသးဝံၣ်ထီၣ်နမံၤလီၤ. ဒီးစံးကဒီးဝဲ, ပှၤကလုာ်တဖၣ်ဧၢ, သးခူသကိးဒီးအပှၤဂီၢ်မုၢ်တက့ၢ်. ဒီးမၤကဒီးတစု, ပှၤကလုာ်ခဲလၢာ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ဒီးပှၤဂီၢ်မုၢ်ခဲလၢာ်သ့ၣ်ဧၢ, သးဝံၣ်ထီၣ်အီၤတက့ၢ်. ဒီးမၤကဒီးတစု, စီၤယၡါယၤစံးဝဲဒၣ်, ယံၡဲအဂံၢ်ကအိၣ်, ဒီးပှၤကဂဲၤဆၢထၢၣ်ပၢဘၣ်ပှၤကလုာ်တဖၣ်လီၤ. ဒီးပှၤကလုာ်တဖၣ်န့ၣ် ကမုၢ်လၢ်တၢ်လၢအပူၤလီၤ. ဒီးမ်တၢ်မုၢ်လၢ်အကစၢ် မၤပှဲၤသုဒီးကယဲၢ်တၢ်သးခုဒီးတၢ်ဃူတၢ်ဖိးလၢတၢ်နာ်အဃိ, ဒ်သိးသုကအါထီၣ်လၢတၢ်မုၢ်လၢ် လၢသးစီဆှံအစိအကမီၤန့ၣ်တက့ၢ်. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ယနာ်ယကစၢ်ဒၣ်ယဲလၢသုဂ့ၢ်လၢသုလၢထီၣ်ပှဲၤထီၣ်ဒီးတၢ်သ့ၣ်ညါခဲလၢာ်ဒီး, သုသိၣ်က့ၤသီက့ၤလိာ်သုသးသ့စ့ၢ်ကီးဒီး, သုပှဲၤထီၣ်ဒီးတၢ်ဂ့ၤလီၤ. ယပာ်ယသးခူတလ့ၢ်အါတက့ၢ်ဒီးကွဲးန့ၢ်သု, ပုၢ်သ့ၣ်ဝဲၢ်သ့ၣ်ဧၢ, တနီၤမ့ၢ်တၢ်ဒုးသ့ၣ်နီၣ်ထီၣ်က့ၤသုလၢယွၤဟ့ၣ်ယၤအဘျုးအဖှိၣ်, ဒ်သိးယကကဲယ့ၣ်ၡူးခရံာ်အခ့အပှၤလၢပှၤကလုာ်တဖၣ်အဂီၢ်, ဒီးဒ်သိးယတၢ်ပာ်ထီၣ်ပှၤကလုာ်တဖၣ် ဒ်ပှၤလုၢ်တၢ်အဒိၣ်လၢယွၤအတၢ်သးခုအကစီၣ်န့ၣ်, ကကဲလၢတၢ်ဘၣ်အသးလၢသးစီဆှံမၤစီဆှံထီၣ်အီၤအဃိလီၤ. မၤသးဒ်န့ၣ်ဒီး, ယပာ်ယသးကဖၢလၢလၢယ့ၣ်ၡူးခရံာ်အပူၤ လၢတၢ်ဘၣ်ဃးဒီးယွၤအလီၢ်အိၣ်ဝဲလီၤ. အဂ့ၢ်ဒ်အံၤ, တၢ်လၢခရံာ်တမၤဘၣ်လၢယၤလၢတၢ်ကတိၤ, ဒီးလၢတၢ်မၤအပူၤ, လၢတၢ်အပနီၣ်ဒီးတၢ်လီၤလးအစိအကမီၤအပူၤ, ဒီးလၢယွၤအသးအစိအကမီၤအပူၤ, ဒ်သိးအကမၢပှၤကလုာ်တဖၣ်စူၢ်တၢ်အဂီၢ်ဒီး, ယကတိၤလၢအဂ့ၢ်တဘူၣ်ဘၣ်. ဒ်န့ၣ်အသိး, လၢယရူၤၡလ့ၣ်, ဒီးတၢ်အိၣ်ဝးတရံးပၢၢ်လၢအံၤလူၤရံကူာ်တဖၣ်, ယစံၣ်တဲၤတဲလီၤလံခရံာ်အတၢ်သးခုအကစီၣ်လၢလၢပှဲၤပှဲၤလံ. ဒ်န့ၣ်အသိး, ယဂုာ်စံၣ်တဲၤတဲလီၤတၢ်သးခုအကစီၣ် ဖဲပှၤတပှ့ၤဘၣ်ခရံာ်အမံၤဘၣ်အလီၢ်, ဒ်သိးယသုတမၤထီၣ်တၢ်လၢပှၤဂၤပာ်တၢ်အခီၣ်ထံးအဖီခိၣ်တဂ့ၤအဂီၢ်လီၤ. မ့မ့ၢ်ဒ်တၢ်ကွဲးအသးအသိးန့ၣ်, ပှၤလၢတၢ်တစံးဘၣ်အီၤလၢအဂ့ၤတဖၣ်န့ၣ် ကထံၣ်ဝဲ, ဒီးပှၤလၢအတနၢ်ဟူဘၣ်တဖၣ်န့ၣ် အနၢ်ကပၢၢ်တၢ်လီၤ. လၢတၢ်န့ၣ်အဃိ, တၢ်တြီယလဲၤတၢ်ဆူသုအိၣ်အါမံၤလီၤ. မ့မ့ၢ်ခဲကနံၣ်အံၤ, ယအိၣ်လၢကီၢ်တဖၣ်အံၤအလီၢ်တအိၣ်လၢၤဘၣ်. ဒီးတၢ်မိၣ်လဲၤအိၣ်သကိးတ့ၢ်ယသးဒီးသု အါနံၣ်အါလါသတးဒီး, တုၤယလဲၤဆူစပၤနံဒီး, ယမုၢ်လၢ်လၢယကထံၣ်ဘၣ်သုလၢယလဲၤတၢ်အဖၢမုၢ်, ဒီးယရ့လိာ်ယသးဒီးသုဘျဲၣ်ရ့လိာ်ဒိၣ်ဒိၣ်ဆံးဆံးဒီး, သုကဆှၢယၤဆူန့ၣ်လီၤ. မ့မ့ၢ်ခဲကနံၣ်အံၤ, ဒ်သိးယကမၤပှၤစီဆှံသ့ၣ်တဖၣ်အတၢ်ဒီး, ယလဲၤဆူယရူၤၡလ့ၣ်လီၤ. အဂ့ၢ်ဒ်အံၤ, ဘၣ်ပှၤမၤက့ၤဒနံဖိဒီးပှၤအဃါယၤဖိတဖၣ်အသးလၢအကဟ့ၣ်ယုၤအတၢ်ဆူပှၤစီဆှံဘၣ်ဖှီၣ်ဘၣ်ယာ်လၢယရူၤၡလ့ၣ်အပူၤလီၤ. ဘၣ်အသးန့ၣ်အဂ့ၢ်ဒ်အံၤ, အကမၤအိၣ်မးလၢအလိၤလီၤ. အဂ့ၢ်ဒ်အံၤ, ပှၤကလုာ်တဖၣ်န့ၣ် မ့ၢ်န့ၢ်ဃုာ်အဝဲသ့ၣ်အတၢ်ဘၣ်ဃးဒီးသးန့ၣ်ဒီး, အကမၤအိၣ်လၢအကမၤက့ၤအဝဲသ့ၣ်အဂီၢ် လၢတၢ်ဘၣ်ဃးဒီးတၢ်ဖံးတၢ်ညၣ်လီၤ. မၤသးဒ်န့ၣ်ဒီး, ယမၤတၢ်အံၤ, ဒီးစဲပနီၣ်ဃာ်အဝဲသ့ၣ်အဂီၢ်လၢတၤသၣ်အံၤဝံၤဒီး, ယကလဲၤလၢသုအိၣ်ဆူစပၤနံလီၤ. ဒီးတုၤယလဲၤဆူသုအိၣ်ဒီး, ယသ့ၣ်ညါလၢယကလဲၤလၢခရံာ်အတၢ်ဆိၣ်ဂ့ၤအတၢ်လၢတၢ်ပှဲၤအပူၤလီၤ. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ဒ်သိးတၢ်ကထုးထီၣ်ကွံာ်ယၤလၢပှၤတစူၢ်တနာ်ဘၣ် လၢကီၢ်ယူဒၤအစုပူၤ, ဒီးဒ်သိးယလဲၤမၤတၢ်ဆူယရူၤၡလ့ၣ်အံၤ ကဘၣ်ပှၤစီဆှံအသး, ဒီးဒ်သိးမ့ၢ်ဘၣ်ယွၤအသးဒီး, ယကလဲၤဒီးယသူၣ်ခုသးခုဆူသုအိၣ်, ဒီးဒိးတၢ်ခုၣ်တၢ်မုာ်ဒီးသုဒီး, ယဃ့ကညးသုလၢပကစၢ်ယ့ၣ်ၡူးခရံာ်အဃိ, ဒီးတၢ်အဲၣ်ဘၣ်ဃးဒီးသးန့ၣ်အဃိ, ဒ်သိးသုကဂုာ်ဃုာ်ဒီးယၤလၢတၢ်ဘါထုကဖၣ်အပူၤ, လၢယဂီၢ်လၢယွၤသပှၢ်ပှၢ်လီၤ. ဒီးတၢ်ဃူတၢ်ဖိးအကစၢ်န့ၣ် မ်အအိၣ်ဒီးသုခဲလၢာ်တက့ၢ်. အၤမ့ၣ်. ရိမ့ၤ ဆၢဒိၣ် 16. ယပၢ်ပဒီပုၢ်ဝဲၢ်မုၣ်, လၢအမ့ၢ်တၢ်အိၣ်ဖှိၣ်လၢက့ၤဃဲၤရ့အခ့အပှၤ နီၢ်ဖံးဘ့ၣ်တဂၤ လၢသုမဲာ်ညါ, ဒ်သိးသုကတူၢ်လိာ်အီၤလၢကစၢ်အပူၤ, ဒ်တၢ်အဂ့ၤအဘၣ်လၢပှၤစီဆှံအသိး, ဒီးဖဲဒၣ်တၢ်မၤစၢၤအီၤအလီၢ်အိၣ်န့ၣ်, ဒ်သိးသုကမၤစၢၤအီၤလီၤ. အဂ့ၢ်ဒ်အံၤ, အဝဲတဂၤအကစၢ်ဒၣ်ဝဲန့ၣ် မၤစၢၤတ့ၢ်ပှၤအါဂၤ, ဒီးယၤ ယကစၢ်ဒၣ်ယဲစ့ၢ်ကီးလီၤ. ကတိၤဒိၣ်ပှၤမၤဃုာ်တၢ်ဒီးယၤလၢယ့ၣ်ၡူးခရံာ်အပူၤ နီၢ်ပြံစကံလၤ, ဒီးစီၤအကူလၣ်တက့ၢ်. အဝဲသ့ၣ်ပာ်လီၤအကိာ်ဒၣ်ဝဲလၢယသးသမူအဂီၢ်လီၤ. ပှၤစံးထီၣ်ပတြၢၤအဘျုးအဖှိၣ် ထဲယၤတဂၤဧိၤတမ့ၢ်ဘၣ်, မ့ၢ်ပှၤကလုာ်တဖၣ်အတၢ်အိၣ်ဖှိၣ်ခဲလၢာ်စ့ၢ်ကီးလီၤ. ကတိၤဒိၣ်တၢ်အိၣ်ဖှိၣ်လၢအဝဲသ့ၣ်အဟံၣ်ပူၤစ့ၢ်ကီးတက့ၢ်. ကတိၤဒိၣ်ပှၤလၢယအဲၣ်အီၤ, အၣ်ဆံအတၤသၣ်ဆိ လၢခရံာ်အပူၤ စီၤအ့ပဲနံတူးတက့ၢ်. ကတိၤဒိၣ်ပှၤလၢအမၤတၢ်လၢပဂီၢ်အါမး နီၢ်မၤရံတက့ၢ်. ကတိၤဒိၣ်ပှၤဘၣ်ဃုာ်ဃိာ်ပူၤ ဒီးယၤလၢအဒီဘူၣ်ဒီတံၢ်ဒီးယၤ စီၤအၤဒြၤနံကူး ဒီးယူၤနံတက့ၢ်. အဝဲသ့ၣ်အိၣ်ဒီးအလၤကပီၤလၢပှၤတၢ်မၢဖိတဖၣ်အမဲာ်ညါ, ဒီးအိၣ်ဆိန့ၢ်ယၤလၢခရံာ်အပူၤလီၤ. ကတိၤဒိၣ်ပှၤလၢယအဲၣ်အီၤလၢကစၢ်အပူၤ စီၤအၤပျံတက့ၢ်. ကတိၤဒိၣ်ပှၤလၢအမၤဃုာ်တၢ်ဒီးပှၤလၢခရံာ်အပူၤ စီၤအူဘၤနူး, ဒီးပှၤလၢယအဲၣ်အီၤ စီၤစတၤဃူၤတက့ၢ်. ကတိၤဒိၣ်ပှၤလၢတၢ်မၤကွၢ်တ့ၢ်အီၤလၢခရံာ်အပူၤ စီၤအၤပ့လ့းတက့ၢ်. ကတိၤဒိၣ်ပှၤလၢအဘၣ်ဃးဒီး စီၤအရံးစတီဘူလူးတဖၣ်တက့ၢ်. ကတိၤဒိၣ်စီၤဟ့ရဒံ လၢအဒီဘူၣ်ဒီတံၢ်ဒီးယၤတက့ၢ်. ကတိၤဒိၣ်ပှၤအိၣ်လၢကစၢ်အပူၤ လၢအဘၣ်ဃးဒီးစီၤနၤကံစူးတဖၣ်တက့ၢ်. ကတိၤဒိၣ်ပှၤလၢအမၤတၢ်လၢကစၢ်အပူၤ နီၢ်ထြူးဖဲနၤ ဒီးနီၢ်ထြူးဖိစၣ်တက့ၢ်. ကတိၤဒိၣ်ပှၤလၢတၢ်အဲၣ်အီၤလၢအမၤတၢ်အါလၢကစၢ်အပူၤ နီၢ်ပ့ၤစံတက့ၢ်. ကတိၤဒိၣ်ပှၤဘၣ်တၢ်ဃုထၢအီၤလၢကစၢ်အပူၤ စီၤရူဖူး ဒီးအမိၢ်ဒီးယမိၢ်စ့ၢ်ကီးတက့ၢ်. ကတိၤဒိၣ်စီၤအစူၤခရံတူး, စီၤဖျ့ကီး, စီၤဟ့မၤ, စီၤပၤဒြီဘၣ်, စီၤဟ့မ့ၣ်, ဒီးဒီပုၢ်ဝဲၢ်အိၣ်ဒီးအီၤသ့ၣ်တဖၣ်တက့ၢ်. ကတိၤဒိၣ်စီၤဖံးလလီကူး, ယူၤလံ, နၤရ့း, ဒီးအဝဲဒၣ်အဒီပုၢ်ဝဲၢ်မုၣ်တဂၤ, ဒီးစီၤအီးလူပၤ, ဒီးပှၤစီဆှံခဲလၢာ်လၢအအိၣ်ဒီးအီၤတက့ၢ်. ကတိၤဒိၣ်လိာ်သုသးလၢတၢ်နၢမူစီဆှံတက့ၢ်. ခရံာ်အတၢ်အိၣ်ဖှိၣ်ခဲလၢာ်ကတိၤဒိၣ်သုလီၤ. ဒီပုၢ်ဝဲၢ်သ့ၣ်ဧၢ, ယဃ့ကညးသု ဒ်သိးသုကတိၢ်နီၣ်ပှၤလၢအမၤတၢ်လီၤမုၢ်လီၤဖး, ဒီးပာ်တၢ်လီၤကမၣ်အလီၢ်ထီဒါတၢ်သိၣ်တၢ်သီလၢသုမၤလိအီၤန့ၣ်, ဒီးဟးဆှဲးအီၤတက့ၢ်. အဂ့ၢ်ဒ်အံၤ, ပှၤဒ်န့ၣ်အသိးတဖၣ် မၤပကစၢ်ယ့ၣ်ၡူးခရံာ်အတၢ်တမ့ၢ်ဘၣ်, မ့ၢ်အဟဲဖၢဒၣ်ဝဲအတၢ်လီၤ. ဒီးလီန့ၢ်ပှၤလၢအသးဂ့ၤတဖၣ် လၢတၢ်ကတိၤဂ့ၤ ဒီးတၢ်စံးထီၣ်ပတြၢၤလီၤ. အဂ့ၢ်ဒ်အံၤ, သုစူၢ်တၢ်န့ၣ်ဟူထီသါလီၤလၢပှၤခဲလၢာ်အကျါလီၤ. မၤသးဒ်န့ၣ်ဒီး ယသူၣ်ခုယသးခုလၢသုဃိလီၤ. ဘၣ်ဆၣ်ဒီး ယသးအိၣ်လၢသုကူၣ်တၢ်ကသ့လၢတၢ်ဂ့ၤအဂီၢ်, ဒီးသုသးတဖးဘၣ်လၢတၢ်အၢအဂီၢ်လီၤ. ဒီးတၢ်ဃူတၢ်ဖိးအကစၢ်န့ၣ် ကမၤသဘှံးမုၣ်ကီၤလံၢ်လၢသုခီၣ်အဖီလာ်ချ့သဒံးလီၤ. ပကစၢ်ယ့ၣ်ၡူးခရံာ်အဘျုးအဖှိၣ် မ်အအိၣ်ဒီးသုတက့ၢ်. ပှၤမၤဃုာ်တၢ်ဒီးယၤ စီၤတံၤမသ့း, ဒီးပှၤဒီဘူၣ်ဒီတံၢ်ဒီးယၤ စီၤလူကံၤ, ဒီးစီၤယၤစိာ်, ဒီးစီၤစီၤပၤတြူးသ့ၣ်တဖၣ် ကတိၤဒိၣ်သုလီၤ. ပှၤလၢအကွဲးလံာ်အံၤ, ယၤ စီၤတ့ၤတံၤ, ကတိၤဒိၣ်သုလၢကစၢ်အပူၤလီၤ. ပှၤလၢအတူၢ်လိာ်လူၤအီၣ်ယၤဒီး တူၢ်လိာ်တၢ်အိၣ်ဖှိၣ်ဒီဖုညါ စီၤကၤယုၢ်တဂၤ ကတိၤဒိၣ်သုလီၤ. ပှၤကွၢ်ဝ့ၢ်အစ့ စီၤအ့ရၤစတူး, ဒီးဒီပုၢ်ဝဲၢ်စီၤကူၤအၤတူး ကတိၤဒိၣ်သုလီၤ. ပကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် မ်အအိၣ်ဒီးသုခဲလၢာ်တက့ၢ်. အၤမ့ၣ်. ဒီးပှၤလၢအမၤဂၢၢ်မၤကျၢၤသုသ့, ဒ်ယတၢ်သးခုကစီၣ်ဒီးယ့ၣ်ၡူးခရံာ်အတၢ်စံၣ်တဲၤတဲလီၤအသိးန့ၣ်, ဒ်တၢ်လီၣ်ဖျါတၢ်ခူသူၣ်လၢအအိၣ်ဘံၣ်ဝဲအစိအဃၣ်လၢပျၢၤ, ဘၣ်ဆၣ်ဒီးအိၣ်ဖျါထီၣ်ခဲကနံၣ်အံၤ, ဒီးလၢဝံတဖၣ်အတၢ်ကွဲးအဃိ, ဒီးဒ်ယွၤအထူအယိာ်အတၢ်မၤလိာ်အသိး, ဘၣ်တၢ်ဒုးသ့ၣ်ညါအီၤလၢပှၤကိးကလုာ်ဒဲး လၢတၢ်ဒိကနၣ်ဘၣ်ဃးဒီးတၢ်နာ်အဂီၢ်အသိး, ယွၤတဂၤဃီလၢအကူၣ်တၢ်သ့န့ၣ် မ်အဘၣ်တၢ်လၤကပီၤလၢယ့ၣ်ၡူးခရံာ်အဃိ အစိၤစိၤအဃၣ်ဃၣ်တက့ၢ်. အၤမ့ၣ်. လံာ်စီၤပီလူးကွဲးန့ၢ်ပှၤကရံၣ်သူးဖိအခီၣ်ထံးတဘ့ၣ်, 1 ကရံၣ်သူး ဆၢဒိၣ် 1. ပှၤလၢတၢ်ကိးအီၤဒ်သိးအကကဲထီၣ်ယ့ၣ်ၡူးခရံာ်အပှၤတၢ်မၢဖိဖဲယွၤအသး, ယၤစီၤပီလူး, ဒီးပဒီပုၢ်ဝဲၢ်စီၤစိၤစသ့ၣ်, စံးဘၣ်ယွၤအတၢ်အိၣ်ဖှိၣ်လၢအအိၣ်လၢကရံၣ်သူး, ပှၤဘၣ်တၢ်ပာ်စီဆှံအီၤလၢယ့ၣ်ၡူးခရံာ်အပူၤ, ဒီးတၢ်ကိးအီၤဒ်သိးအကကဲထီၣ်ပှၤစီဆှံ, ဒီးကယဲၢ်ပှၤအိၣ်တပူၤလၢ်လၢ် လၢအကိးထီၣ်ပကစၢ်ယ့ၣ်ၡူးခရံာ်အမံၤ, အဝဲသ့ၣ်အကစၢ်, ဒီးပကစၢ်, မ်တၢ်ဘျုးတၢ်ဖှိၣ်, ဒီးတၢ်ဃူတၢ်ဖိး လၢပပၢ်ယွၤဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. ယစံးထီၣ်ပတြၢၤယကစၢ်လၢသုဃိတထံၣ်ဃီ, လၢယွၤအဘျုးအဖှိၣ် လၢတၢ်ဟ့ၣ်လီၤသုလၢယ့ၣ်ၡူးခရံာ်အပူၤအဃိ. အဂ့ၢ်ဒ်အံၤ, သုထူးထီၣ်တီၤထီၣ်လၢအပူၤလၢတၢ်ခဲလၢာ်, တၢ်ကတိၤခဲလၢာ်, ဒီးတၢ်သ့ၣ်ညါခဲလၢာ်, ဒ်တၢ်အုၣ်အသးလၢခရံာ်ကဲတၢ်ဂၢၢ်တၢ်ကျၢၤလၢသုကျါအသိးန့ၣ်လီၤ. ဒ်န့ၣ်အသိး သုကွၢ်လၢ်ပကစၢ်ယ့ၣ်ၡူးခရံာ်အတၢ်အိၣ်ဖျါအကျဲ, ဒီးသုတအိၣ်ဘၣ်လၢတၢ်အလီၢ်ခံလၢတၢ်ဘျုးတၢ်ဖှိၣ်နီတမံၤဘၣ်. ဒီးအဝဲဒၣ်ကဒုးအိၣ်ဂၢၢ်ဆိးကျၢၤသုစ့ၢ်ကီး တုၤအကတၢၢ်, တုၤသုတၢ်ကမၣ်တအိၣ်ဘၣ် ဖဲပကစၢ်ယ့ၣ်ၡူးအမုၢ်တနံၤန့ၣ်လီၤ. ယွၤလၢအကိးန့ၢ်သုဆူတၢ်ရ့လိာ်သုသးဒီးအဖိခွါ ပကစၢ်ယ့ၣ်ၡူးခရံာ်န့ၣ် မ့ၢ်အကလုၢ်တီလီၤ. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ဒ်သိးသုကကတိၤတၢ်တမံၤဃီခဲလၢာ်, ဒီးတၢ်လီၤမုၢ်လီၤဖးသုတအိၣ်လၢသုကျါတဂ့ၤ, ဒီးသုကအိၣ်ဒီးသုကူၣ်ထီၣ်ဖးလီၤတၢ်တမံၤဃီ, ဒီးသုကဆိကမိၣ်တမံၤဃီဒီး, ယဃ့ကညးသုလၢပကစၢ်ယ့ၣ်ၡူးခရံာ်အမံၤလီၤ. အဂ့ၢ်ဒ်အံၤ, ယဒီပုၢ်ဝဲၢ်သ့ၣ်ဧၢ, ပှၤလၢအဘၣ်ဃးဒီးနီၢ်ကျိအ့ၣ်တဖၣ် စံးဘၣ်တဲဘၣ်ယၤလၢတၢ်အ့ၣ်လိာ်ဆိးက့လိာ်အိၣ်လၢသုကျါလီၤ. ဒီးယစံးတၢ်အံၤ, သုစံးသုဝဲတဂၤဒီးတဂၤ, ယဲဒၣ်အံၤ, ယမ့ၢ်ပှၤဘၣ်ဃးဒီးစီၤပီလူး, ဒီးယဲဒၣ်အံၤ, ယမ့ၢ်ပှၤဘၣ်ဃးဒီးစီၤအပီလိာ်, ဒီးယဲဒၣ်အံၤ, ယမ့ၢ်ပှၤဘၣ်ဃးဒီးစီၤက့ဖး, ဒီးယဲဒၣ်အံၤ, ယမ့ၢ်ပှၤဘၣ်ဃးဒီးခရံာ်လီၤ. တၢ်လၢခရံာ်န့ၣ်လီၤဖးအသးဧါ. မ့ၢ်စီၤပီလူးဒိးသံအသးလၢထူၣ်စုညါအလိၤလၢသုဂီၢ်ဧါ. မ့ၢ်သုဒိးဘျၢသုသးဆူစီၤပီလူးအမံၤအပူၤဧါ. ယစံးထီၣ်ပတြၢၤယွၤအဘျုးအဖှိၣ်လၢယတဘျၢဘၣ်သုနီတဂၤဘၣ်. ယဘျၢထဲစီၤကြံစပူၤ, ဒီးစီၤကါယုၢ်အအိၣ်, ဒ်သိးပှၤသုတစံးလၢယဘျၢတၢ်လၢယမံၤဒၣ်ယဲအပူၤ နီတဂၤတဂ့ၤန့ၣ်လီၤ. ဒီးယဘျၢစ့ၢ်ကီးစီၤစတ့းဖနၣ်အဟံၣ်ဖိလီၤ. လၢအဝဲန့ၣ်အမဲာ်ညါ ယတသ့ၣ်ညါဘၣ်လၢယဘျၢပှၤဂုၤပှၤဂၤဘၣ်. အဂ့ၢ်ဒ်အံၤ, ဒ်သိးယကဘျၢတၢ်ဒီးခရံာ်တမၢဘၣ်ယၤဘၣ်. မ့ၢ်ဒ်သိးယကစံၣ်တဲၤတဲလီၤတၢ်သးခုအကစီၣ်လီၤ. လၢတၢ်ကူၣ်သ့အတၢ်ကတိၤတမ့ၢ်ဘၣ်, ဒ်သိးခရံာ်အထူၣ်စုညါအသုတကဲလၢတၢ်ကလီကလီတဂ့ၤလီၤ. အဂ့ၢ်ဒ်အံၤ, ထူၣ်စုညါအတၢ်ကတိၤမ့ၢ်တၢ်ကလီကလီ, လၢပှၤလၢအဘၣ်တၢ်ဟးဂူာ်ဟးဂီၤအမဲာ်ညါ, ဘၣ်ဆၣ်ဒီးလၢပှၤတုၤလၢတၢ်အုၣ်က့ၤခီၣ်က့ၤ ပဝဲဒၣ်အမဲာ်ညါ, မ့ၢ်ယွၤအစိအကမီၤလီၤ. အဂ့ၢ်ဒ်အံၤ, တၢ်ကွဲးအသး, ပှၤကူၣ်တၢ်သ့န့ၣ် ယကမၤဟးဂီၤအတၢ်ကူၣ်သ့, ဒီးပှၤလၢအသူၣ်ဆးအသးဆးန့ၣ် ယကဒုးကဲထီၣ်အသူၣ်ဆးအသးဆးလၢတၢ်ကလီကလီလီၤ. ပှၤကူၣ်တၢ်သ့အိၣ်ဖဲလဲၣ်. ပှၤကွဲးလံာ်အိၣ်ဖဲလဲၣ်. ပှၤအအံၤတဃၣ်ဖိလၢအတီတၢ်ကတိၤသ့န့ၣ်အိၣ်ဖဲလဲၣ်. ဟီၣ်ခိၣ်အတၢ်ကူၣ်သ့န့ၣ် ယွၤမၤထီၣ်ဝဲလၢတၢ်တဂိာ်တသီၣ်ဘၣ် တမ့ၢ်ဘၣ်ဧါ. အဂ့ၢ်ဒ်အံၤ, တုၤမ့ၢ်လၢယွၤအတၢ်ကူၣ်သ့အပူၤဒီး, ပှၤဟီၣ်ခိၣ်ဖိတသ့ၣ်ညါထီၣ်ဘၣ်ယွၤလၢအတၢ်ကူၣ်သ့ဘၣ်သတးဒီး, ဘၣ်ယွၤအသးလၢအကအုၣ်က့ၤခီၣ်က့ၤပှၤလၢအနာ်ဝဲတဖၣ်, လၢတၢ်စံၣ်တဲၤတဲလီၤအတၢ်ကလီကလီအဃိလီၤ. အဂ့ၢ်ဒ်အံၤ, ပှၤယူဒၤဖိဃ့တၢ်လီၤလး, ဒီးပှၤဟ့လ့ၣ်ဖိဃုတၢ်ကူၣ်သ့. မ့မ့ၢ်ပဝဲဒၣ်အံၤ ပစံၣ်တဲၤတဲလီၤခရံာ်ဒိးသံအသးလၢထူၣ်စုညါအလိၤ, လၢပှၤယူဒၤဖိအမဲာ်ညါ, တၢ်လီၤဃံၤအလီၢ်, ဒီးပှၤဟ့လ့ၣ်ဖိအမဲာ်ညါ, တၢ်ကလီကလီလီၤ. ဘၣ်ဆၣ်ဒီး လၢပှၤဘၣ်တၢ်ကိးန့ၢ်အီၤ ပှၤယူဒၤဖိမ့ၢ်ဂ့ၤ, ပှၤဟ့လ့ၣ်ဖိမ့ၢ်ဂ့ၤအမဲာ်ညါ, ခရံာ်ဒ်ပစံးတၢ်အသိး, ယွၤအစိကမီၤ, ဒီးယွၤအတၢ်ကူၣ်သ့န့ၣ်လီၤ. အဂ့ၢ်ဒ်အံၤ, ယွၤအတၢ်ကလီကလီ မ့ၢ်တၢ်ကူၣ်သ့န့ၢ်ပှၤကညီတက့ၢ်. ဒီးယွၤအတၢ်ဂံၢ်စၢ်ဘါစၢ် မ့ၢ်တၢ်ဂံၢ်ဆူၣ်ဘါဆူၣ်န့ၢ်ပှၤကညီတက့ၢ်လီၤ. အဂ့ၢ်ဒ်အံၤ, ဒီပုၢ်ဝဲၢ်သ့ၣ်ဧၢ, လၢတၢ်ကိးန့ၢ်သုန့ၣ် သုထံၣ်လၢပှၤကူၣ်တၢ်သ့ ဒ်တၢ်ဖံးတၢ်ညၣ်အသိးန့ၣ်တအါဘၣ်. ပှၤအိၣ်ဒီးအစိအကမီၤတအါဘၣ်. ပဒိၣ်အစၢၤအသွဲၣ်တအါဘၣ်. မ့ၢ်ယွၤဃုထၢတၢ်ကလီကလီလၢဟီၣ်ခိၣ်ချၢ ဒ်သိးအကမၤမဲာ်ဆှးပှၤကူၣ်တၢ်သ့, ဒီးယွၤဃုထၢတၢ်ဂံၢ်စၢ်ဘါစၢ်လၢဟီၣ်ခိၣ်ချၢ ဒ်သိးအကမၤမဲာ်ဆှးပှၤဂံၢ်ဆူၣ်ဘါဆူၣ်လီၤ. ဒီးယွၤဃုထၢတၢ်လၢအလၤအကပီၤတအိၣ်ဘၣ်လၢဟီၣ်ခိၣ်ချၢ, ဒီးတၢ်လၢပှၤတပာ်ကဲဘၣ်အီၤ, ဒီးတၢ်လၢအတမ့ၢ်ဘၣ်တၢ်ဘၣ်တဖၣ်, ဒ်သိးအကမၤဟးဂီၤကွံာ်တၢ်လၢအမ့ၢ်တၢ်တဖၣ်, ဒ်သိးပှၤကညီသုတပာ်အသးကဖၢလၢလၢယွၤအမဲာ်ညါနီတဂၤတဂ့ၤလီၤ. လၢအဝဲဒၣ်အဃိ, သုအိၣ်သုဆိးလၢခရံာ်အပူၤ, လၢအကဲထီၣ်လၢယွၤန့ၣ် လၢတၢ်ကူၣ်သ့, ဒီးတၢ်တီတၢ်လိၤ, ဒီးတၢ်စီဆှံ, ဒီးတၢ်ပှ့ၤက့ၤတၢ်လၢပဂီၢ်, ဒ်သိးတၢ်ကမၤအသး ဒ်တၢ်ကွဲးအသးအသိးန့ၣ်, ပှၤလၢအပာ်အသးကဖၢလၢန့ၣ်, မ်အပာ်အသးကဖၢလၢလၢကစၢ်အပူၤတက့ၢ်. 1 ကရံၣ်သူး အဆၢဒိၣ် 2. ဒီးယဲဒၣ်အံၤ, ဒီပုၢ်ဝဲၢ်သ့ၣ်ဧၢ, ယဟဲဆူသုအိၣ်, တမ့ၢ်ဘၣ်ယဟဲစံးဘၣ်တဲဘၣ်သုလၢယွၤအတၢ်အုၣ်အသးန့ၣ် ဒ်တၢ်ကတိၤဂ့ၤဒီးတၢ်ကူၣ်သ့အသိးန့ၣ်ဘၣ်. အဂ့ၢ်ဒ်အံၤ, ယပာ်ယသးလၢယတသ့ၣ်ညါဘၣ်လၢသုကျါလၢတၢ်နီတမံၤဘၣ်. ယကသ့ၣ်ညါထဲယ့ၣ်ၡူးခရံာ်, ဒီးအဝဲဒၣ်ဒိးသံအသးလၢထူၣ်စုညါအလိၤန့ၣ်ဧိၤလီၤ. ဒီးယအိၣ်ယဲဒီးယဂံၢ်စၢ်ဘါစၢ်, ဒီးတၢ်ပျံၤတၢ်ဖုး, ဒီးတၢ်ကနိးလၢအအါလၢသုကျါလီၤ. ဒီးယတၢ်ကတိၤ, ဒီးယတၢ်စံၣ်တဲၤတဲလီၤ တအိၣ်ဘၣ်ဒီးတၢ်ကတိၤလွဲဘၣ်ဃးဒီးပှၤကညီအတၢ်ကူၣ်သ့န့ၣ်ဘၣ်. မ့ၢ်အအိၣ်ဒီးသးန့ၣ်အတၢ်လီၣ်ဖျါဒီးအစိအကမီၤ, ဒ်သိးသုတၢ်နာ်ကအိၣ်လၢယွၤအစိကမီၤအပူၤ, ဒီးတမ့ၢ်ဘၣ်ပှၤကညီအတၢ်ကူၣ်သ့အပူၤဘၣ်လီၤ. ဘၣ်ဆၣ်ဒီး ပကတိၤတၢ်ကူၣ်သ့လၢပှၤလၢအလၢထီၣ်ပှဲၤထီၣ်တဖၣ်အကျါ, နာ်သက့ဒီး တမ့ၢ်ဘၣ်တၢ်ကူၣ်သ့ဘၣ်ဃးဒီးဟီၣ်ခိၣ်, ဒီးဟီၣ်ခိၣ်အပဒိၣ်ပပှၢ်လၢအကဲထီၣ်တၢ်ကလီကလီန့ၣ်ဘၣ်. မ့မ့ၢ်ပကတိၤယွၤအတၢ်ကူၣ်သ့ လၢတၢ်အိၣ်ခူသူၣ်အပူၤ, လၢအအိၣ်ခူသူၣ်, လၢယွၤစံၣ်ညီၣ်ပာ်ဝဲလၢပလၤကပီၤအဂီၢ်, လၢအတချုးတ့ဒံးဘၣ်ဟီၣ်ခိၣ်လီၤ. တၢ်န့ၣ်ဟီၣ်ခိၣ်အပဒိၣ်ပပှၢ်တသ့ၣ်ညါဘၣ်နီတဂၤဘၣ်. အဂ့ၢ်ဒ်အံၤ, မ့ၢ်သ့ၣ်ညါဝဲဒီး တမၤသံဘၣ်တၢ်လၤကပီၤအကစၢ်လၢထူၣ်စုညါအလိၤဘၣ်. မ့မ့ၢ်ဒ်တၢ်ကွဲးအသးအသိးန့ၣ်, တၢ်တဖၣ်လၢယွၤကတဲာ်ကတီၤဝဲလၢပှၤအဲၣ်အီၤအဂီၢ်န့ၣ်, မဲာ်တထံၣ်ဘၣ်, ဒီးနၢ်တနၢ်ဟူဘၣ်, ဒီးတဟဲနုာ်လၢပှၤကညီအသးဘၣ်. ဘၣ်ဆၣ်ဒီးယွၤလီၣ်ဖျါအီၤလၢအသးဒၣ်ဝဲလၢပှၤလီၤ. အဂ့ၢ်ဒ်အံၤ, သးန့ၣ်ဃုန့ၢ်တၢ်ခဲလၢာ်, တၢ်ယိာ်ဘၣ်ဃးဒီးယွၤဒၣ်လဲာ်န့ၣ်လီၤ. အဂ့ၢ်ဒ်အံၤ, မ့တမ့ၢ်ဘၣ်ပှၤကညီအသးအိၣ်လၢအပူၤဒီး, မ့ၢ်မတၤသ့ၣ်ညါတၢ်ဘၣ်ဃးဒီးပှၤကညီန့ၣ်တဂၤလဲၣ်. ဒ်န့ၣ်အသိး, တၢ်ဘၣ်ဃးဒီးယွၤတဖၣ်န့ၣ် ပှၤတသ့ၣ်ညါဘၣ်နီတဂၤဘၣ်. သ့ၣ်ညါဝဲထဲယွၤအသးတဂၤဧိၤလီၤ. ဒီးပဒိးန့ၢ်ဟီၣ်ခိၣ်အသးတမ့ၢ်ဘၣ်, မ့ၢ်သးဘၣ်ဃးဒီးယွၤ, ဒ်သိးပကသ့ၣ်ညါတၢ်တဖၣ်လၢယွၤဟ့ၣ်လီၤကလီပှၤလီၤ. ဒီးတၢ်န့ၣ်တဖၣ် ပစံၣ်တဲၤတဲလီၤလၢတၢ်ကတိၤ, လၢပှၤကညီအတၢ်ကူၣ်သ့ သိၣ်လိဝဲန့ၣ်တမ့ၢ်ဘၣ်, မ့ၢ်လၢသးစီဆှံသိၣ်လိဝဲတဖၣ်လီၤ. ပပာ်သတြီၤတၢ်ဘၣ်ဃးဒီးသး လၢတၢ်ဘၣ်ဃးဒီးသးန့ၣ်လီၤ. ဘၣ်ဆၣ်ဒီးပှၤနီၢ်ခိဖိတတူၢ်လိာ်ဘၣ်တၢ်ဘၣ်ဃးဒီးယွၤအသးဘၣ်. အဂ့ၢ်ဒ်အံၤ, မ့ၢ်တၢ်ကလီကလီလၢအမဲာ်ညါ, ဒီးသ့ၣ်ညါဝဲတသ့ဘၣ်. အဂ့ၢ်ဒ်အံၤ, ပသ့ၣ်ညါအီၤလၢသးန့ၣ်အဃိလီၤ. မ့မ့ၢ်ပှၤဘၣ်ဃးဒီးသးန့ၣ် သ့ၣ်ညါထံတၢ်ခဲလၢာ်ဘၣ်ဆၣ်ဒီး အကစၢ်ဒၣ်ဝဲန့ၣ် ပှၤတသ့ၣ်ညါထံဘၣ်အီၤနီတဂၤဘၣ်. အဂ့ၢ်ဒ်အံၤ, မ့ၢ်မတၤသ့ၣ်ညါကစၢ်အသး ဒ်သိးအကသိၣ်လိအီၤတဂၤလဲၣ်. မ့မ့ၢ်ပဝဲဒၣ်အံၤ ပအိၣ်ဒီးခရံာ်အသးလီၤ. 1 ကရံၣ်သူး အ အဆၢဒိၣ် 3 ဒီးယဲဒၣ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ယကတိၤတၢ်ဒီးသု ဒ်လၢပှၤဘၣ်ဃးဒီးသးအသိးန့ၣ်တသ့ဘၣ်. မ့ၢ်ဒ်လၢပှၤဘၣ်ဃးဒီးတၢ်ဖံးတၢ်ညၣ် ဒ်ဖိဆံးလၢခရံာ်အပူၤအသိးန့ၣ်လီၤ. ယဒုးအီၣ်သုလၢတၢ်နုၢ်ထံ, ဒီးတမ့ၢ်ဘၣ်တၢ်အီၣ်ဘၣ်. အဂ့ၢ်ဒ်အံၤ, သုအီၣ်တၢ်တသ့ဒံးဘၣ်, ဒီးခဲကနံၣ်အံၤဒၣ်လဲာ် သုတသ့ဒံးစ့ၢ်ကီးဘၣ်လီၤ. အဂ့ၢ်ဒ်အံၤ, မ့ၢ်သုဘၣ်ဃးဒီးတၢ်ဖံးတၢ်ညၣ်ဒံးလီၤ. အဂ့ၢ်ဒ်အံၤ, မ့ၢ်တၢ်သးက့ၣ်, ဒီးတၢ်အ့ၣ်လိာ်ဆိးက့, ဒီးတၢ်လီၤမုၢ်လီၤဖးသ့ၣ်တဖၣ်အိၣ်ဝဲလၢသုကျါဒီး, သုမ့ၢ်ပှၤဘၣ်ဃးဒီးတၢ်ဖံးတၢ်ညၣ်, ဒီးသုလဲၤတၢ်ဒ်ပှၤကညီအသိး တမ့ၢ်ဘၣ်ဧါ. အဂ့ၢ်ဒ်အံၤ, လၢပှၤတဂၤစံးဝဲဒၣ်, ယဲဒၣ်အံၤ ယမ့ၢ်ပှၤဘၣ်ဃးဒီးစီၤပီလူး, ဒီးလၢအဂၤတဂၤ, ယဲဒၣ်အံၤ ယမ့ၢ်ပှၤဘၣ်ဃးဒီးစီၤအပီလိၣ်ဒီး, မ့ၢ်သုဘၣ်ဃးဒီးတၢ်ဖံးတၢ်ညၣ်တမ့ၢ်ဘၣ်ဧါ. မၤသးဒ်န့ၣ်ဒီး, စီၤပီလူးမ့ၢ်မတၤတဂၤလဲၣ်. ဒီးစီၤအပီလိၣ်မ့ၢ်မတၤတဂၤလဲၣ်. မ့ၢ်တၢ်အခ့အပှၤလၢသုနာ်တၢ်လၢအဃိ, ဒ်ကစၢ်ဟ့ၣ်လီၤလၢပှၤတဂၤတဂၤစုာ်စုာ်အသိးန့ၣ် တမ့ၢ်ဘၣ်ဧါ. ယဲဒၣ်အံၤ ယသူၣ်တၢ်, ဒီးစီၤအပီလိၣ်ဖှိၣ်တၢ်, မ့မ့ၢ်ယွၤဒုးဒိၣ်ထီၣ်တၢ်လီၤ. မၤသးဒ်န့ၣ်ဒီး, ပှၤလၢအသူၣ်တၢ်တမ့ၢ်ဘၣ်တၢ်ဘၣ်, ဒီးပှၤလၢအဖှိၣ်တၢ်တမ့ၢ်ဘၣ်တၢ်ဘၣ်, မ့မ့ၢ်ပှၤလၢအဒုးဒိၣ်ထီၣ်တၢ်ယွၤတဂၤန့ၣ်မ့ၢ်တၢ်လီၤ. ဘၣ်ဆၣ်ဒီးပှၤလၢအသူၣ်တၢ်, ဒီးပှၤလၢအဖှိၣ်တၢ် မ့ၢ်တၢ်တမံၤဃီလီၤ. ဒီးပှၤကန့ၢ်ဘၣ်အဘူးအလဲ တဂၤဒီးတဂၤ ဒ်အတၢ်မၤဒၣ်ဝဲအသိးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. သုမ့ၢ်ယွၤအခုၣ်, သုမ့ၢ်ယွၤအတၢ်သူၣ်ထီၣ်လီၤ. ဒ်ယွၤအဘျုးအဖှိၣ်လၢအဟ့ၣ်ယၤအသိးန့ၣ်, ဒ်ပှၤမၤဟံၣ်တဖၣ်အခိၣ်လၢအကူၣ်တၢ်သ့တဂၤအသိးန့ၣ်, ယပာ်လီၤလံဟံၣ်အခီၣ်ထံးလံ, ဒီးပှၤဂၤသူၣ်ထီၣ်တၢ်လၢအဖီခိၣ်လီၤ. ဘၣ်ဆၣ်ဒီးမ့ၢ်အသူၣ်ထီၣ်တၢ်လၢအဖီခိၣ်ဒ်လဲၣ်ဒ်လဲၣ်န့ၣ်, မ်အပလီၢ်အသးစုာ်စုာ်တက့ၢ်. အဂ့ၢ်ဒ်အံၤ, လၢတၢ်အခီၣ်ထံးလၢအပာ်လီၤအသးဝံၤလံ, လၢအမ့ၢ်ယ့ၣ်ၡူးခရံာ်န့ၣ်အမဲာ်ညါ, ပှၤပာ်အခီၣ်ထံးလၢအဂုၤအဂၤတသ့ဘၣ်နီတဂၤဘၣ်. ဒီးပှၤတဂၤဂၤမ့ၢ်သူၣ်ထီၣ်ထူဧိၤလွဲဧိၤ, ကျိၣ်ဧိၤစ့ဧိၤ, တၢ်မျၢ်ထးသံ, သ့ၣ်ဧိၤဝၣ်ဧိၤ, နီၣ်ဧိၤမံၤဧိၤ, လီၢ်ဧိၤဒံဧိၤ, လၢတၢ်ခီၣ်ထံးအံၤအဖီခိၣ်ဒီး, အတၢ်မၤကအိၣ်ဖျါထီၣ်စုာ်စုာ်လီၤ. အဂ့ၢ်ဒ်အံၤ, မုၢ်နံၤတနံၤန့ၣ် ကလီၣ်ဖျါထီၣ်အီၤလီၤ. အဂ့ၢ်ဒ်အံၤ, ကဘၣ်လီၣ်ဖျါထီၣ်အသးလၢမ့ၣ်အူ, ဒီးပှၤတဂၤဂၤအတၢ်မၤမ့ၢ်ဒ်လဲၣ်ဒ်လဲၣ်န့ၣ် မ့ၣ်အူကအီၣ်ကွၢ်ကွၢ်ဝဲလီၤ. ပှၤတဂၤဂၤအတၢ်မၤလၢအသူၣ်ထီၣ်ဝဲန့ၣ် မ့ၢ်အိၣ်မ့ၢ်ဆိးဒီး ကန့ၢ်ဘၣ်အဘူးအလဲလီၤ. ပှၤတဂၤဂၤအတၢ်မၤန့ၣ် မ့ၣ်အူမ့ၢ်အီၣ်ကွံာ်အီၤဒီး အတၢ်ကဟါမၢ်လီၤ. ဘၣ်ဆၣ်ဒီးအကစၢ်ဒၣ်ဝဲ ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. မ့မ့ၢ်ကမၤသးဒ်လၢမ့ၣ်အူအသိးလီၤ. သုမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆိးဝဲလၢသုပူၤန့ၣ် မ့ၢ်သုတသ့ၣ်ညါဘၣ်ဧါ. ပှၤတဂၤဂၤမ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး, ယွၤကမၤဟးဂီၤအီၤလီၤ. အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ်မ့ၢ်တၢ်စီဆှံ, ဒီးသုမ့ၢ်အဝဲန့ၣ်လီၤ. မ်ပှၤသုတလီလီအသးနီတဂၤတဂ့ၤ. ပှၤတဂၤဂၤလၢသုကျါမ့ၢ်ဆိကမိၣ်လၢအမ့ၢ်ပှၤကူၣ်တၢ်သ့ လၢအံၤတဃၣ်ဒီး, မ်အကဲထီၣ်ပှၤဟးဂီၤဖိ, ဒ်သိးအကကဲလၢပှၤကူၣ်တၢ်သ့န့ၣ်တက့ၢ်. အဂ့ၢ်ဒ်အံၤ, တၢ်ကူၣ်သ့ဘၣ်ဃးဒီးဟီၣ်ခိၣ်အံၤ မ့ၢ်တၢ်ကလီကလီလၢယွၤအမဲာ်ညါလီၤ. အဂ့ၢ်ဒ်အံၤ, တၢ်ကွဲးအသး, ယွၤဖီၣ်န့ၢ်ပှၤကူၣ်တၢ်သ့လၢအတၢ်ကူၣ်တၢ်ဆးဒၣ်ဝဲအပူၤလီၤ. ဒီးစံးကဒီးဝဲ, ယွၤသ့ၣ်ညါပှၤကူၣ်တၢ်သ့အတၢ်ဆိကမိၣ် လၢအမ့ၢ်တၢ်ကလီကလီလီၤ. မၤသးဒ်န့ၣ်ဒီး, မ်ပှၤသုတပာ်အသးကဖၢလၢလၢပှၤကညီအပူၤနီတဂၤတဂ့ၤ. အဂ့ၢ်ဒ်အံၤ, တၢ်ခဲလၢာ်မ့ၢ်သုတၢ်လီၤ. စီၤပီလူးမ့ၢ်ဂ့ၤ, စီၤအပီလိၣ်မ့ၢ်ဂ့ၤ, စီၤက့ဖးမ့ၢ်ဂ့ၤ, ဟီၣ်ခိၣ်မ့ၢ်ဂ့ၤ, တၢ်မူမ့ၢ်ဂ့ၤ, တၢ်သံမ့ၢ်ဂ့ၤ, တၢ်မၤအသးခဲကနံၣ်အံၤမ့ၢ်ဂ့ၤ, တၢ်ကမၤအသးဆူညါမ့ၢ်ဂ့ၤ, တၢ်ခဲလၢာ်မ့ၢ်သုတၢ်, ဒီးသုမ့ၢ်ခရံာ်အတၢ်, ဒီးခရံာ်မ့ၢ်ယွၤအတၢ်လီၤ. 1 ကရံၣ်သူး အဆၢဒိၣ် 4 မ်ပှၤကညီပာ်ပှၤ ဒ်ခရံာ်အခ့အပှၤဒီးပှၤကွၢ်ယွၤအတၢ်ခူသူၣ်အသိးန့ၣ်တက့ၢ်. ဒီးပှၤကွၢ်တၢ်တဖၣ်န့ၣ် ဘၣ်မ့ၢ်ပှၤအကလုၢ်တီလီၤ. ဘၣ်ဆၣ်ဒီးသုစံၣ်ညီၣ်ယၤမ့ၢ်ဂ့ၤ, ပှၤကညီစံၣ်ညီၣ်ယၤမ့ၢ်ဂ့ၤ, ယပာ်လၢတၢ်အဆံးကတၢၢ်လီၤ. မ့ၢ်မး ယတစံၣ်ညီၣ်လီၤယသးဒၣ်ယဲဘၣ်. အဂ့ၢ်ဒ်အံၤ, ယတသ့ၣ်ညါဘၣ်တၢ်ကမၣ်လၢယလိၤဒၣ်ယဲနာ်သက့ဒီး, တၢ်တပာ်တီပာ်လိၤယၤလၢအဝဲန့ၣ်အဃိဘၣ်. ပှၤလၢအစံၣ်ညီၣ်ယၤန့ၣ် မ့ၢ်ကစၢ်လီၤ. မၤသးဒ်န့ၣ်ဒီး, လၢအဆၢအကတီၢ်တဘၣ်ဒံးဘၣ်, ကစၢ်တချုးဟဲလီၤဒံးဘၣ်ဒီး, သုတစံၣ်ညီၣ်တၢ်နီတမံၤတဂ့ၤ. အဝဲဒၣ်န့ၣ်ကထုးဖျါထီၣ်တၢ်ခူသူၣ်, အိၣ်လၢတၢ်ခံးကျါ, ဒီးကမၤအိၣ်ဖျါပသးအတၢ်ကူၣ်န့ၣ်လီၤ. တုၤနုၤတစု ပှၤတဂၤဒီးတဂၤ ကန့ၢ်ဘၣ်အတၢ်စံးထီၣ်ပတြၢၤလၢယွၤလီၤ. ဒီးပုၢ်သ့ၣ်ဝဲၢ်သ့ၣ်ဧၢ, တၢ်တဖၣ်န့ၣ် ယကတိၤဒိလီၤယကစၢ်ဒၣ်ယဲဒီးစီၤအပီလိးအဂ့ၢ်အကျိၤလၢသုဂီၢ်, ဒ်သိးသုကမၤလိလၢပပူၤ, လၢသုသုတဆိကမိၣ်တၢ်လၢတၢ်ကွဲးအသးအဖီခိၣ်တဂ့ၤ, ဒ်သိးသုသုတပာ်သုသးကဖၢလၢလၢပှၤတဂၤအပူၤ လၢအဝဲတဂၤအဖီခိၣ်တဂ့ၤလီၤ. အဂ့ၢ်ဒ်အံၤ, မ့ၢ်မတၤဒုးလီၤဆီနၤတဂၤလဲၣ်. ဒီးနတၢ်လၢနတဒိးန့ၢ်ဘၣ်န့ၣ် မ့ၢ်တၢ်မနုၤလဲၣ်. ဒီးနမ့ၢ်ဒိးန့ၢ်အီၤဒီး, ဘၣ်မနုၤလၢနပာ်နသးကဖၢလၢ ဒ်နတဒိးန့ၢ်ဘၣ်အသိးန့ၣ်လဲၣ်. ခဲကနံၣ်အံၤ သုအီၣ်ကူအီပှဲၤ, ခဲကနံၣ်အံၤ သုထူးသုတီၤ, သုကဲစီၤပၤလၢအတအိၣ်ဘၣ်ဒီးပှၤဘၣ်. ဒီးဘၣ်မးယသးလၢသုကဲစီၤပၤလံ, ဒ်သိးပကကဲဃုာ်စီၤပၤဒီးသုလီၤ. အဂ့ၢ်ဒ်အံၤ, ယဆိကမိၣ်လၢယွၤပာ်ဖျါပှၤတၢ်မၢဖိပဝဲဒၣ်အံၤ လၢပှၤအလီၢ်ခံကတၢၢ်, ဒ်ပှၤဒိးတၢ်စံၣ်ညီၣ်ဘၢသံအီၤအသိးလီၤ. အဂ့ၢ်ဒ်အံၤ, ပကဲလံလၢတၢ်ကွၢ်ကီအဂီၢ်လၢဟီၣ်ခိၣ်, ဒီးလၢကလူး, ဒီးလၢပှၤကညီသ့ၣ်တဖၣ်အမဲာ်ညါလီၤ. ပဝဲဒၣ်အံၤ ပမ့ၢ်ပှၤဟးဂီၤဖိလၢခရံာ်အဂီၢ်, မ့မ့ၢ်သုဝဲသ့ၣ် သုမ့ၢ်ပှၤကူၣ်တၢ်သ့လၢခရံာ်အပူၤလီၤ. ပဝဲဒၣ်အံၤ ပမ့ၢ်ပှၤလၢအဂံၢ်စၢ်အဘါစၢ်, မ့မ့ၢ်သုဝဲဒၣ် သုဂံၢ်ဆူၣ်သုဘါဆူၣ်လီၤ. သုလၤသုကပီၤအိၣ်ဝဲ, မ့မ့ၢ်ပဝဲဒၣ်အံၤ ပလၤကပီၤတအိၣ်ဘၣ်. တုၤလီၤလၢနၣ်ရံၣ်ခဲကနံၣ်အံၤဒၣ်လဲာ်, တၢ်သၣ်ဝံၤပသးဒီးတၢ်သူပသးလၢထံ, ဒီးပအိၣ်ဘ့ၣ်ဆ့, ဒီးတၢ်မၤအၢမၤနးပှၤ, ဒီးပအိၣ်အလီၢ်လီၤဆံးတအိၣ်ဘၣ်. ဒီးပမၤတၢ်ဝံတၢ်လၢပစုဒၣ်ပဝဲလီၤ. ပှၤဒုၣ်ဒွဲၣ်ပှၤ, ဒီးပဆိၣ်ဂ့ၤတၢ်, ပှၤမၤအၢမၤသီပှၤ, ဒီးပဝံသးစူၤတၢ်လီၤ. ပှၤစံးအၢပှၤ, ဒီးပဃ့ကညးတၢ်, တၢ်ပာ်ပှၤဒ်ဟီၣ်ခိၣ်အတၢ်ကမှံၤအသိး, ဒ်တၢ်ခဲလၢာ်အဃံၢ်အမူအသိး, တုၤခဲကနံၣ်အံၤလီၤ. ယကွဲးတၢ်တဖၣ်အံၤ ဒ်သိးယကမၤမဲာ်ဆှးသုတမ့ၢ်ဘၣ်. မ့မ့ၢ်ဒ်ယဖိသးဘိအသိး, ယဒုးပလီၢ်သုသးလီၤ. အဂ့ၢ်ဒ်အံၤ, သုမ့ၢ်အိၣ်ဒီးပှၤသိၣ်က့ၤသီက့ၤသုလၢခရံာ်အပူၤတကလးညါဘၣ်ဆၣ်ဒီး, သုပာ်အါဂၤတအိၣ်ဘၣ်. အဂ့ၢ်ဒ်အံၤ, ယထီၣ်ဖိသုလၢတၢ်သးခုအကစီၣ်လၢယ့ၣ်ၡူးခရံာ်အပူၤလီၤ. မၤသးဒ်န့ၣ်ဒီး ယဃ့ကညးသု, ကွၢ်လိယၤတက့ၢ်. မ့ၢ်တၢ်န့ၣ်အဃိဒီး, ယမၢစီၤတံၤမသ့း လၢအမ့ၢ်ယဖိသးဘိအကလုၢ်တီလၢကစၢ်အပူၤတဂၤ ဆူသုအိၣ်, ဒီးကဒုးသ့ၣ်နီၣ်ထီၣ်က့ၤသုလၢယကျဲလၢခရံာ်အပူၤ, ဒ်ယသိၣ်က့ၤသီက့ၤတၢ် လၢကယဲၢ်တၢ်အိၣ်ဖှိၣ်ကိးပူၤဒဲးအသိးန့ၣ်လီၤ. ဒီးပှၤတနီၤနီၤပာ်အသးကဖၢလၢ ဒ်ယတဟဲဘၣ်ဆူသုအိၣ်အသိးလီၤ. ဘၣ်ဆၣ်ဒီးမ့ၢ်ဘၣ်ကစၢ်အသးဒီး, ယကဟဲဆူသုအိၣ်လၢအဆိအချ့, ဒီးပှၤလၢအပာ်အသးကဖၢလၢတဖၣ်န့ၣ်, ယကသ့ၣ်ညါထဲအတၢ်ကတိၤတမ့ၢ်ဘၣ်, မ့ၢ်အစိအကမီၤလီၤ. အဂ့ၢ်ဒ်အံၤ, ယွၤအဘီအမုၢ်တမ့ၢ်ဘၣ်လၢတၢ်ကတိၤဘၣ်, မ့ၢ်လၢတၢ်အစိအကမီၤလီၤ. သုသးအိၣ်ဒ်လဲၣ်. ယကဟဲဆူသုအိၣ်, အိၣ်ဒီးနီၣ်တီၢ်, မ့တမ့ၢ်ဘၣ်ဒီး လၢတၢ်အဲၣ်တၢ်ကွံဒီးတၢ်သူၣ်စူၤသးစူၤလဲၣ်. 1 ကရံၣ်သူး အဆၢဒိၣ် 5. တၢ်ဟူထီသါလီၤသကုၤဆးဒး လၢတၢ်မၤကမၣ်မုၣ်ကမၣ်ခွါအိၣ်ဝဲလၢသုကျါ, ဒီးတၢ်မၤကမၣ်မုၣ်ကမၣ်ခွါတကလုာ်လၢအတအိၣ်ဘၣ်လၢပှၤကလုာ်တဖၣ်အကျါဒၣ်လဲာ်, လၢပှၤကဟံးန့ၢ်အပၢ်အမါန့ၣ်လီၤ. ဒီးသုပာ်သုသးကဖၢလၢ, ဒီးတသးအုးဘၣ်, ဒ်သိးပှၤလၢအမၤတၢ်တမံၤန့ၣ် ကဘၣ်တၢ်ဟီထီၣ်ကွံာ်လၢသုကျါန့ၣ်ဘၣ်လီၤ. အဂ့ၢ်ဒ်အံၤ, ယတအိၣ်ဘၣ်ဒီးသုလၢယနီၢ်ခိ ဘၣ်ဆၣ်ဒီးယအိၣ်လၢယသးန့ၣ်သတးဒီး, ဒ်ယအိၣ်အသိး ယစံၣ်ညီၣ်လံပှၤလၢအမၤတၢ်ဒ်န့ၣ်အသိးတဂၤန့ၣ်လံ. လၢပကစၢ်ယ့ၣ်ၡူးခရံာ်အမံၤ, တုၤသုအိၣ်ဖှိၣ်ရိဖှိၣ်ဒီးယသးအိၣ်ဒီးပကစၢ်ယ့ၣ်ၡူးခရံာ်အစိကမီၤ, ဒ်သိးသုကဟ့ၣ်လီၤကွံာ်ပှၤဒ်န့ၣ်အသိး ဆူမုၣ်ကီၤလံၢ်အစုပူၤ, ဒ်သိးအဖံးအညၣ်ကဟးဂီၤ, ဒီးအသးကတုၤလၢတၢ်အုၣ်က့ၤခီၣ်က့ၤအီၤ လၢပကစၢ်ယ့ၣ်ၡူးအနံၤန့ၣ်လီၤ. သုပာ်သုသးကဖၢလၢတဂ့ၤဘၣ်. မ့ၢ်သုတသ့ၣ်ညါဘၣ်လၢကိၣ်မံၤတစဲးဖိ မၤဖးထီၣ်တၢ်ဒီဖျၢၣ်ညါဘၣ်ဧါ. မၤသးဒ်န့ၣ်ဒီး, ဒ်သုမ့ၢ်တၢ်တဘၣ်ဘၣ်ဒီးကိၣ်မံၤဘၣ်ဒီး, ဒ်သိးသုကကဲထီၣ်တၢ်တဖျၢၣ်လၢအသီသတးဒီး, မၤကဆှီကွံာ်ကိၣ်မံၤလီၢ်လံၤန့ၣ်တက့ၢ်. အဂ့ၢ်ဒ်အံၤ, ပတၢ်ဘူၣ်လဲၤကပာ်ခရံာ်န့ၣ် ဘၣ်တၢ်မၤသံအီၤလၢပဂီၢ်စ့ၢ်ကီးလီၤ. မၤသးဒ်န့ၣ်ဒီးပမၤဘူၣ်န့ၣ်, မ်ပသုတမၤဒီးကိၣ်မံၤလီၢ်လံၤ, တၢ်အၢတၢ်သီ, ဒီးတၢ်ဒဲးဘးန့ၣ်အကိၣ်မံၤတဂ့ၤ. မ့မ့ၢ်လၢတၢ်ဂ့ၤတၢ်ဝါ, ဒီးတၢ်မ့ၢ်တၢ်တီအကိၣ်မံၤတအိၣ်ဘၣ်န့ၣ်တက့ၢ်. ယကွဲးန့ၢ်တ့ၢ်သုလၢလံာ်တဘ့ၣ်အပူၤ, ဒ်သိးသုသုတရ့လိာ်သုသးဒီးပှၤမၤကမၣ်ပိာ်မုၣ်ပိာ်မၢၤတဖၣ်န့ၣ်တဂ့ၤလီၤ. ဘၣ်ဆၣ်ဒီးလၢဟီၣ်ခိၣ်အပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤသးကွံစ့မ့ၢ်ဂ့ၤ, ပှၤအီၣ်ကဘျံးအီၣ်ကဘျၣ်မ့ၢ်ဂ့ၤ, ပှၤဘါတၢ်ဂီၤမ့ၢ်ဂ့ၤ, ရ့လိာ်သုသးလ့ၤတက့ၢ်တဂ့ၤန့ၣ်တမ့ၢ်ဘၣ်. မ့မ့ၢ်ဒ်န့ၣ်ဒီး သုဘၣ်ဟးထီၣ်ကွံာ်လၢဟီၣ်ခိၣ်ချၢအံၤလီၤ. မ့မ့ၢ်ခဲကနံၣ်အံၤ ယကွဲးန့ၢ်သု, လၢပှၤဘၣ်တၢ်ကိးအီၤလၢဒီပုၢ်ဝဲၢ်တဂၤဂၤ, မ့မ့ၢ်ပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤသးကွံစ့မ့ၢ်ဂ့ၤ, ပှၤဘါတၢ်ဂီၤမ့ၢ်ဂ့ၤ, ပှၤဒုၣ်ဒွဲၣ်တၢ်မ့ၢ်ဂ့ၤ, ပှၤအီမူၤသံးမ့ၢ်ဂ့ၤ, ပှၤအီၣ်ကဘျံးအီၣ်ကဘျၣ်မ့ၢ်ဂ့ၤ, သုတရ့လိာ်သုသးဒီးအီၤတဂ့ၤ. အီၣ်ဃုာ်ဒၣ်လဲာ်ဒီးပှၤဒ်န့ၣ်အသိးတဂၤတဂ့ၤ. ပှၤအိၣ်လၢခိတဖၣ်ဘၣ်ဃးဒီးယၤ, ဒ်သိးယကစံၣ်ညီၣ်အီၤန့ၣ်ဒ်လဲၣ်. သုစံၣ်ညီၣ်ပှၤအိၣ်လၢတၢ်အပူၤတမ့ၢ်ဘၣ်ဧါ. မ့မ့ၢ်ပှၤအိၣ်လၢခိတဖၣ်န့ၣ် ယွၤစံၣ်ညီၣ်အီၤလီၤ. ဟီထီၣ်ကွံာ်ပှၤအၢပှၤသီတဂၤန့ၣ်လၢသုကျါတက့ၢ်. 1 ကရံၣ်သူး အဆၢဒိၣ် 6. သုဝဲသ့ၣ်တဂၤဂၤ တၢ်အမူးဘၣ်ဃးဒီးပှၤဂၤမ့ၢ်အိၣ်ဒီး, သုလိၣ်ကီၢ်လၢပှၤတတီတလိၤဘၣ်အမဲာ်ညါ, ဒီးတမ့ၢ်ဘၣ်လၢပှၤစီဆှံအမဲာ်ညါန့ၣ် ဘၣ်ကဘူၣ်ဧါ. မ့ၢ်သုတသ့ၣ်ညါဘၣ်လၢပှၤစီဆှံကစံၣ်ညီၣ်ဟီၣ်ခိၣ်ဘၣ်ဧါ. ဒီးဟီၣ်ခိၣ်မ့ၢ်ဘၣ်တၢ်စံၣ်ညီၣ်လၢသုဒီး, မ့ၢ်သုစံၣ်ညီၣ်တၢ်လၢအဆံးကတၢၢ်တဖၣ်တကြၢးဘၣ်ဧါ. မ့ၢ်သုတသ့ၣ်ညါဘၣ်လၢပကစံၣ်ညီၣ်ကလူးတဖၣ်န့ၣ်ဘၣ်ဧါ. ဒီးတၢ်ဘၣ်ဃးဒီးအအံၤတဃၣ်အါန့ၢ်အန့ၣ်တက့ၢ်, တမ့ၢ်ဘၣ်ဧါ. မၤသးဒ်န့ၣ်ဒီး, စံၣ်ညီၣ်တၢ်ဘၣ်ဃးဒီးအအံၤတဃၣ်အလီၢ်မ့ၢ်အိၣ်ဒီး, ပာ်ပှၤလၢအလၤကပီၤဆံးကတၢၢ် လၢတၢ်အိၣ်ဖှိၣ်အပူၤ, လၢအကစံၣ်ညီၣ်တၢ်န့ၣ်တက့ၢ်. ယကတိၤတၢ်လၢသုမဲာ်ဆှးအဂီၢ်လီၤ. မ့ၢ်ဒ်န့ၣ်ဧါ. ပှၤကူၣ်တၢ်သ့တအိၣ်ဘၣ်လၢသုကျါနီတဂၤဘၣ်ဧါ. ပှၤစံၣ်ညီၣ်တၢ်လၢဒီပုၢ်ဝဲၢ်အဘၢၣ်စၢၤတအိၣ်ဘၣ်နီတဂၤဘၣ်ဧါ. မ့မ့ၢ်ဒီပုၢ်ဝဲၢ်လိၣ်ကီၢ်ဒီးဒီပုၢ်ဝဲၢ်, ဒီးအဝဲန့ၣ်လၢပှၤတစူၢ်တနာ်ဘၣ်တၢ်တဖၣ်အမဲာ်ညါလီၤ. မၤသးဒ်န့ၣ်ဒီး, ခဲကနံၣ်အံၤ မ့ၢ်မးတၢ်ကမၣ်အိၣ်လၢသုကျါသပှၢ်တၢၢ်လီၤ. အဂ့ၢ်ဒ်အံၤ, သုလိၣ်လိာ်သုသးလၢကီၢ်လီၤ. ဘၣ်မနုၤလၢသုတဒိးဘၣ်တၢ်မၤသုတတီတလိၤဘၣ်လဲၣ်. ဘၣ်မနုၤလၢသုတဒိးဘၣ်တၢ်ဂုာ်န့ၢ်သုတၢ်လဲၣ်. မ့မ့ၢ်သုမၤတၢ်တတီတလိၤဘၣ်, ဒီးသုဂုာ်န့ၢ်ပှၤဂၤအတၢ်, ဒီးသုမၤတၢ်န့ၣ်တဖၣ်မ့ၢ်လၢသုဒီပုၢ်ဝဲၢ်လီၤ. မ့ၢ်သုတသ့ၣ်ညါဘၣ်လၢပှၤတတီတလိၤဘၣ်န့ၣ် တန့ၢ်ဘၣ်သါယွၤအဘီအမုၢ်န့ၣ်ဘၣ်ဧါ. သုတလီလီၤသုသးတဂ့ၤ. ပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤဘါတၢ်ဂီၤမ့ၢ်ဂ့ၤ, ပှၤအဲၣ်ဘၢတၢ်မ့ၢ်ဂ့ၤ, ပှၤဒိးတၢ်အဲၣ်ပကၢၤမ့ၢ်ဂ့ၤ, ပှၤအဲၣ်ပကၢၤတၢ်မ့ၢ်ဂ့ၤ, ပှၤဟုၣ်တၢ်မ့ၢ်ဂ့ၤ, ပှၤသးကွံစ့မ့ၢ်ဂ့ၤ, ပှၤအီမူၤသံးမ့ၢ်ဂ့ၤ, ပှၤဒုၣ်ဒွဲၣ်တၢ်မ့ၢ်ဂ့ၤ, ပှၤအီၣ်ကဘျံးအီၣ်ကဘျၣ်တၢ်မ့ၢ်ဂ့ၤ, တန့ၢ်ဘၣ်သါယွၤအဘီအမုၢ်ဘၣ်လီၤ. ဒီးသုဝဲတနီၤနီၤ သုမ့ၢ်တ့ၢ်ပှၤဒ်န့ၣ်အသိးလီၤ. မ့မ့ၢ်လၢပကစၢ်ယ့ၣ်ၡူးခရံာ်အမံၤ, ဒီးပကစၢ်အသးသတးဒီး, သုဘၣ်သ့စီကွံာ်, ဒီးသုစီဆှံထီၣ်, ဒီးသုဘၣ်တၢ်ပာ်တီပာ်လိၤသုလီၤ. တၢ်ခဲလၢာ်မ့ၢ်တီမ့ၢ်လိၤလၢယဂီၢ်, ဘၣ်ဆၣ်ဒီးတၢ်ခဲလၢာ်မၤအါထီၣ်တၢ်ဘျုးတမ့ၢ်ဘၣ်. တၢ်ခဲလၢာ်မ့ၢ်တီမ့ၢ်လိၤလၢယဂီၢ်, ဘၣ်ဆၣ်ဒီးယတအိၣ်ဘၣ်လၢအစိအကမီၤအဖီလာ်နီတမံၤဘၣ်. တၢ်အီၣ်တၢ်အီမ့ၢ်လၢဟၢဖၢအဂီၢ်, ဒီးဟၢဖၢမ့ၢ်လၢတၢ်အီၣ်တၢ်အီအဂီၢ်, ဒီးယွၤကမၤဟးဂီၤခံမံၤလၢာ်လီၤ. ဘၣ်ဆၣ်ဒီးပနီၢ်ခိအံၤ တမ့ၢ်ဘၣ်လၢတၢ်ကမၣ်မုၣ်ကမၣ်ခွါအဂီၢ်ဘၣ်. မ့ၢ်လၢကစၢ်အဂီၢ်, ဒီးကစၢ်မ့ၢ်လၢပနီၢ်ခိအဂီၢ်လီၤ. ဒီးယွၤမၤဂဲၤဆၢထၢၣ်က့ၤကစၢ်န့ၣ်, ဒီးကမၤဂဲၤဆၢထၢၣ်က့ၤပဝဲဒၣ်စ့ၢ်ကီး လၢအစိအကမီၤဒၣ်ဝဲလီၤ. မ့ၢ်သုတသ့ၣ်ညါဘၣ်လၢသုနီၢ်ခိတဖၣ်န့ၣ် မ့ၢ်ခရံာ်အဂီၤတဖၣ်ဘၣ်ဧါ. မၤသးဒ်န့ၣ်ဒီး, မ့ၢ်ယကဟံးန့ၢ်ခရံာ်အဂီၤတဖၣ်, ဒီးပာ်အီၤလၢပှၤဃဲသဲမုၣ်အဂီၤတဖၣ်န့ၣ်ဧါ. မ်သုတမၤအသးဒ်န့ၣ်တဂ့ၤ. မ့ၢ်သုတသ့ၣ်ညါဘၣ်လၢပှၤလၢအစဲဘူးလိာ်အသးဒီးဃဲသဲမုၣ်တဂၤ မ့ၢ်နီၢ်တဂၤဃီဘၣ်ဧါ. အဂ့ၢ်ဒ်အံၤ, ပှၤခံဂၤကကဲထီၣ်လၢတၢ်ညၣ်တပူၤဃီ, စံးဝဲဒၣ်, မ့မ့ၢ်ပှၤလၢအစဲဘူးလိာ်အသးဒီးကစၢ်န့ၣ် မ့ၢ်အသးတဖျၢၣ်ဃီလီၤ. ဃ့ၢ်ဟးဆှဲးကွံာ်တၢ်မၤကမၣ်မုၣ်ကမၣ်ခွါတက့ၢ်. ကယဲၢ်တၢ်မၤကမၣ်တမံၤလၢ်လၢ်လၢပှၤကညီမၤဝဲန့ၣ် တဘၣ်ဃးဘၣ်ဒီးပနီၢ်ခိဘၣ်. မ့မ့ၢ်ပှၤလၢအမၤကမၣ်ပိာ်မုၣ်ပိာ်မၢၤန့ၣ် မၤကမၣ်အနီၢ်ခိဒၣ်ဝဲလီၤ. သုနီၢ်ခိမ့ၢ်တၢ်လုၢ်အဟံၣ်ဘၣ်ဃးဒီးသးစီဆှံ အိၣ်လၢသုပူၤ, လၢသုန့ၢ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ်န့ၣ် မ့ၢ်သုတသ့ၣ်ညါဘၣ်ဧါ. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး, မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. 1 ကရံၣ်သူး အဆၢဒိၣ် 7 ဒီးတၢ်လၢသုကွဲးန့ၢ်ယၤအဂ့ၢ်န့ၣ်, ပှၤမ့ၢ်တဘၣ်ဘူၣ်ဘၣ်ဒီးပိာ်မုၣ်ဘၣ်ဒီး ဂ့ၤဝဲလီၤ. ဘၣ်ဆၣ်ဒီး, ဒ်သိးပှၤကဟးဆှဲးတၢ်မၤကမၣ်မုၣ်ကမၣ်ခွါဒီး, မ်ပိာ်ခွါကအိၣ်ဒီးအမါဒၣ်ဝဲ, ဒီးပိာ်မုၣ်ကအိၣ်ဒီးအဝၤဒၣ်ဝဲတက့ၢ်. မ်ဝၤမၤတၢ်ကြၢးဒီးအမါ, ဒီးမါလၢအဝၤဒ်န့ၣ်အသိးစ့ၢ်ကီးတက့ၢ်. မါတဂၤတအိၣ်ဘၣ်ဒီးအစိအကမီၤလၢအနီၢ်ခိဒၣ်ဝဲအဖီခိၣ်ဘၣ်, မ့ၢ်အဝၤလီၤ. ဒီးဒ်န့ၣ်အသိးစ့ၢ်ကီး, ဝၤတဂၤတအိၣ်ဘၣ်ဒီးအစိအကမီၤလၢအနီၢ်ခိဒၣ်ဝဲအဖီခိၣ်ဘၣ်, မ့ၢ်အမါလီၤ. မ့တမ့ၢ်ဘၣ်လၢသုအၢၣ်လီၤအီလီၤလိာ်သုသးလၢသုကအိၣ်ဖးတစိၤ, ဒ်သိးသုကဒုၣ်တၢ်အီၣ်တၢ်အီဒီးဘါထုကဖၣ်တၢ်အဂီၢ်ဒီး, သုတဂုာ်န့ၢ်လိာ်သုတၢ်တဂ့ၤ, ဒီးအိၣ်ဃုာ်က့ၤကဒီးတက့ၢ်. ဒ်သိးမုၣ်ကီၤလံၢ်သုတလ့ပစီသုလၢသုကီၤသုသးတကဲဘၣ်အဃိတဂ့ၤလီၤ. ဘၣ်ဆၣ်ဒီးတၢ်အံၤတမံၤယစံးဒ်တၢ်ပျဲအသိး, တမ့ၢ်ဘၣ်ဒ်တၢ်မၤလိာ်အသိးဘၣ်လီၤ. အဂ့ၢ်ဒ်အံၤ, ယသးအိၣ်လၢပှၤခဲလၢာ်ကအိၣ်ဒ်ယကစၢ်ဒၣ်ယဲအသိးလီၤ. မ့မ့ၢ်ပှၤတဂၤဒီးတဂၤအိၣ်ဒီးအတၢ်ဘျုးဒၣ်ဝဲလၢယွၤ, တဂၤဒ်အံၤ, ဒီးတဂၤဒ်နုၤလီၤ. ဘၣ်ဆၣ်ဒီးယစံးဘၣ်ပှၤလၢအမါတအိၣ်ဘၣ်, ဒီးပှၤမုၣ်ကမဲသ့ၣ်တဖၣ် မ့ၢ်အိၣ်ဒၣ်ဝဲဒ်ယၤအသိးဒီး ဂ့ၤလၢအဂီၢ်လီၤ. ဘၣ်ဆၣ်ဒီးကီၤအသးမ့ၢ်တကဲဘၣ်ဒီး, ကန့ၢ်မါန့ၢ်ဝၤဒၣ်ဝဲတက့ၢ်. အဂ့ၢ်ဒ်အံၤ, န့ၢ်မါန့ၢ်ဝၤဂ့ၤန့ၢ်တၢ်အိၣ်ဒီးသးကတၢၢ်တက့ၢ်လီၤ. ဒီးပှၤဒီမိၢ်ဝၤတဖၣ်ယမၤလိာ်အီၤ, ဘၣ်ဆၣ်ဒီးတမ့ၢ်ဘၣ်ယၤဘၣ်, မ့ၢ်ကစၢ်လီၤ. မါတဂၤ, မ်အသုတလဲၤသဒၣ်အဝၤတဂ့ၤ. ဘၣ်ဆၣ်ဒီးမ့ၢ်လဲၤသဒၣ်ဝဲဒီး, အဝၤတအိၣ်ဘၣ်ဒီး, မ်အအိၣ်တက့ၢ်. မ့တမ့ၢ်ဘၣ်ဒီး, မ်အဘၣ်လိာ်က့ၤအသးဒီးအဝၤန့ၣ်တက့ၢ်. ဒီးအဝၤတဂၤန့ၣ်, မ်အသုတပာ်မၤအမါတဂ့ၤ. လၢပှၤအိၣ်လီၤတဲာ်တဖၣ်န့ၣ် ယစံးဘၣ်ယဲ, တမ့ၢ်ဘၣ်ပကစၢ်ဘၣ်. ဒီပုၢ်ဝဲၢ်တဂၤဂၤမ့ၢ်အိၣ်ဒီးအမါလၢအတနာ်ဘၣ်တၢ်, ဒီးမ့ၢ်ဘၣ်အသးလၢအကအိၣ်ဝဲဆိးဝဲဒီးအီၤဒီး, မ်အသုတပာ်မၤအီၤတဂ့ၤ. ဒီးပိာ်မုၣ်လၢအအိၣ်ဒီးအဝၤလၢအတနာ်ဘၣ်တၢ်, ဒီးမ့ၢ်ဘၣ်အသးလၢအကအိၣ်ဝဲဆိးဝဲဒီးအီၤဒီး, မ်အသုတလဲၤသဒၣ်အီၤတဂ့ၤ. အဂ့ၢ်ဒ်အံၤ, ဝၤလၢအတနာ်ဘၣ်တၢ်တဂၤ, တၢ်ပာ်အီၤလၢအကဆှီလၢအမါအဃိ, ဒီးမါလၢအတနာ်ဘၣ်တၢ်တဂၤ, တၢ်ပာ်အီၤလၢအကဆှီလၢအဝၤအဃိလီၤ. မ့တမ့ၢ်ဘၣ်ဒ်န့ၣ်ဒီး, သုဖိမ့ၢ်တၢ်တကဆှီဘၣ်လီၤ. မ့မ့ၢ်ခဲကနံၣ်အံၤ မ့ၢ်အကဆှီဝဲလီၤ. ဘၣ်ဆၣ်ဒီးပှၤလၢအတနာ်ဘၣ်တၢ် မ့ၢ်လဲၤသဒၣ်ဝဲဒီး ကလဲၤသဒၣ်ဒၣ်ဝဲတက့ၢ်. တၢ်မ့ၢ်မၤအသးဒ်န့ၣ်ဒီး ဒီပုၢ်ဝဲၢ်မုၣ်မ့ၢ်ဂ့ၤ, ဒီပုၢ်ဝဲၢ်ခွါမ့ၢ်ဂ့ၤ, တဘၣ်စၢဃာ်ဘၣ်ဝဲဘၣ်. ဘၣ်ဆၣ်ဒီးယွၤကိးလံပှၤလၢတၢ်အိၣ်ဃူအိၣ်ဖိးအဂီၢ်လံ. အဂ့ၢ်ဒ်အံၤ, ပိာ်မုၣ်ဧၢ, နတအုၣ်က့ၤခီၣ်က့ၤနဝါဘၣ်န့ၣ် နသ့ၣ်ညါဒ်လဲၣ်. ဒီးပိာ်ခွါဧၢ, နတအုၣ်က့ၤခီၣ်က့ၤဘၣ်နမါဘၣ်န့ၣ် နသ့ၣ်ညါဒ်လဲၣ်. ဘၣ်ဆၣ်ဒီးဒ်ယွၤဟ့ၣ်နီၤဖးတဂၤအတၢ် တဂၤအတၢ်အသိး, ဒီးဒ်ကစၢ်ကိးလံပှၤတဂၤဒီးတဂၤအသိးန့ၣ်, မ်အလဲၤတၢ်ဒ်န့ၣ်အသိးတက့ၢ်. ဒီးယမၤလိာ်တၢ်ဒ်န့ၣ်အသိး လၢတၢ်အိၣ်ဖှိၣ်တဖၣ်ခဲလၢာ်အပူၤလီၤ. ပှၤတဂၤဂၤလၢအဒိးတၢ်ကူးတရံးန့ၣ် မ့ၢ်ဘၣ်တၢ်ကိးအီၤဒီး, မ်အသုတကဲထီၣ်ပှၤလၢအတဒိးဘၣ်တၢ်ကူးတရံးတဂ့ၤ. ပှၤတဂၤဂၤလၢအတဒိးဘၣ်တၢ်ကူးတရံး မ့ၢ်ဘၣ်တၢ်ကိးအီၤဒီး, မ်အသုတဒိးတၢ်ကူးတရံးတဂ့ၤ. တၢ်ဒိးတၢ်ကူးတရံးတမ့ၢ်ဘၣ်တၢ်ဘၣ်, ဒီးတၢ်တဒိးဘၣ်တၢ်ကူးတရံးတမ့ၢ်ဘၣ်တၢ်ဘၣ်. မ့မ့ၢ်တၢ်တိာ်န့ၢ်ယွၤအတၢ်မၤလိာ်န့ၣ် မ့ၢ်တၢ်လီၤ. တၢ်ကိးလၢပှၤအိၣ်တ့ၢ်လၢအပူၤ ဖဲတၢ်ကိးအီၤန့ၣ်, မ်အအိၣ်အဆိးဒၣ်တၢ်လၢအပူၤတက့ၢ်. လၢတၢ်ကိးနၤ, နမ့မ့ၢ်ကုၢ်ဒီးပာ်ကဲအဝဲန့ၣ်တဂ့ၤ. ဘၣ်ဆၣ်ဒီးနထူၣ်ဖျဲးမ့ၢ်သ့ဒီး, ဟံးန့ၢ်အဝဲန့ၣ်မ့ၢ်အဂ့ၤတက့ၢ်လီၤ. အဂ့ၢ်ဒ်အံၤ, ကုၢ်လၢအဘၣ်တၢ်ကိးအီၤလၢကစၢ်အပူၤ မ့ၢ်ကစၢ်အပှၤထူၣ်ဖျဲးလီၤ. ဒ်န့ၣ်အသိးစ့ၢ်ကီး, ပှၤထူၣ်ဖျဲးလၢအဘၣ်တၢ်ကိးအီၤ မ့ၢ်ခရံာ်အကုၢ်အပှၤလီၤ. တၢ်ပှ့ၤက့ၤသုလၢအပှ့ၤလီၤ. သုတကဲထီၣ်ပှၤကညီအကုၢ်အပှၤတဂ့ၤ. ပုၢ်သ့ၣ်ဝဲၢ်သ့ၣ်ဧၢ, တၢ်လၢပှၤအိၣ်တ့ၢ်လၢအပူၤ ဖဲအဘၣ်တၢ်ကိးအီၤန့ၣ်, မ်အအိၣ်အဆိးလၢအပူၤဒီးယွၤတက့ၢ်. ဒီးလၢပမုၣ်ကနီၤအဂ့ၢ်အကျိၤန့ၣ်, ယတအိၣ်ဘၣ်ဒီးတၢ်မၤလိာ်လၢကစၢ်န့ၣ်ဘၣ်. မ့မ့ၢ်ဒ်ပှၤလၢအဒိးတၢ်သးကညီၤလၢကစၢ်လၢအကမ့ၢ်ပှၤအကလုၢ်တီအသိးန့ၣ်, ယဟ့ၣ်ယတၢ်ဆိကမိၣ်လီၤ. မၤသးဒ်န့ၣ်ဒီး, ယဆိကမိၣ်လၢတၢ်အံၤမ့ၢ်အဂ့ၤဝဲလၢတၢ်နးတၢ်ဖှီၣ်ခဲကနံၣ်အံၤအဃိန့ၣ်, လၢအမ့ၢ်တၢ်ဂ့ၤလၢပှၤကအိၣ်ဝဲဆိးဝဲဒ်အအိၣ်ဝဲအသိးလီၤ. မ့ၢ်နဘၣ်စၢဃာ်ဒီးမါန့ၣ်ဧါ, သုတဃုထူၣ်ဖျဲးတဂ့ၤ. မ့ၢ်နထူၣ်ဖျဲးဒီးမါန့ၣ်ဧါ, ဃုန့ၢ်မါတဂ့ၤ. မ့ၢ်နာ်သက့ဒ်န့ၣ်ဒီး, နမ့ၢ်န့ၢ်မါစ့ၢ်ကီးဒီး, နတမၤကမၣ်ဘၣ်တၢ်ဘၣ်. ဒီးမုၣ်ကနီၤမ့ၢ်န့ၢ်ဝၤဒီး, တမၤကမၣ်ဘၣ်တၢ်ဘၣ်. မ့မ့ၢ်ပှၤဒ်န့ၣ်အသိးတဖၣ် ကဘၣ်တၢ်နးတၢ်ဖှီၣ်လၢပဖံးပညၣ်အပူၤလီၤ. ဒီးယသးလီသုလီၤ. မ့မ့ၢ်ပုၢ်သ့ၣ်ဝဲၢ်သ့ၣ်ဧၢ, ယစံးတၢ်အံၤ, တၢ်အဆၢအကတီၢ်အံၣ်ကိၣ်သတးဒီး, တၢ်အိၣ်လီၤတဲာ်မ့ၢ်လၢပှၤအိၣ်ဒီးအမါ ဘၣ်အိၣ်ဝဲဒ်အတအိၣ်ဘၣ်အသိး, ဒီးပှၤလၢအဟီၣ်ဒ်အတဟီၣ်ဘၣ်အသိး, ဒီးပှၤလၢအသူၣ်ဖှံသးညီ ဒ်ပှၤလၢအတသူၣ်ဖှံသးညီဘၣ်အသိး, ဒီးပှၤလၢအပှ့ၤတၢ် ဒ်အတၢ်တအိၣ်ဘၣ်အသိး, ဒီးပှၤလၢအမၤအအံၤတဃၣ်အတၢ် ဒ်ပှၤလၢအတမၤဘၣ်နးကဲၣ်ဆိးအသိးန့ၣ်လီၤ. အဂ့ၢ်ဒ်အံၤ, တၢ်အိၣ်လၢခိအံၤ အက့ၢ်အဂီၤဒံကွံာ်ဝဲလီၤ. ဘၣ်ဆၣ်ဒီးယသးအိၣ်လၢသုသုတအိၣ်ဒီးတၢ်ဘၣ်ယိၣ်ဘၣ်ဘီတဂ့ၤလီၤ. ပှၤလၢအတန့ၢ်ဘၣ်အမါန့ၣ် ကမၤဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် ဘၣ်ယိၣ်တၢ်လၢအဘၣ်ဃးဒီးကစၢ်အဂ့ၢ်လီၤ. မ့မ့ၢ်ပှၤလၢအအိၣ်ဒီးအမါန့ၣ် ကမၤဘၣ်အမါအသးဒ်လဲၣ်ဒ်လဲၣ်န့ၣ် ဘၣ်ယိၣ်တၢ်လၢအဘၣ်ဃးလၢဟီၣ်ခိၣ်အဂ့ၢ်လီၤ. ပမါဒီးပမုၣ်ကနီၤန့ၣ် တဒ်သိးလိာ်အသးစ့ၢ်ကီးဘၣ်. ပှၤလၢအဝၤတအိၣ်ဘၣ်န့ၣ် ဘၣ်ယိၣ်တၢ်လၢအဘၣ်ဃးဒီးကစၢ်အဂ့ၢ်, ဒ်သိးအနီၢ်ခိမ့ၢ်ဂ့ၤ, အသးမ့ၢ်ဂ့ၤ, ကစီကဆှံလီၤ. မ့မ့ၢ်ပှၤလၢအအိၣ်ဒီးအဝၤန့ၣ် ကမၤဘၣ်အဝၤအသးဒ်လဲၣ်ဒ်လဲၣ်ဒီး ဘၣ်ယိၣ်တၢ်လၢအဘၣ်ဃးဒီးဟီၣ်ခိၣ်အဂ့ၢ်လီၤ. ဒီးတၢ်တဖၣ်န့ၣ် ယစံးဘၣ်သုလၢသုဘျုးအဂီၢ်လီၤ. တမ့ၢ်ဘၣ်ဒ်သိးယကကွံာ်ဖျိးပျံၤသကွီၤလၢသုလိၤဘၣ်. မ့မ့ၢ်လၢတၢ်ဂ့ၤအဂီၢ်, ဒ်သိးတၢ်တံာ်မုၢ်တံာ်တာ်တအိၣ်ဘၣ်ဒီး သုကမၤကစၢ်အတၢ်လီၤ. ဘၣ်ဆၣ်ဒီးပှၤတဂၤဂၤမ့ၢ်ဆိကမိၣ်လၢအမၤအပှၤမုၣ်ကနီၤတဂ့ၤတဘၣ်ဘၣ်, ဒီးအယူၢ်အထံးမ့ၢ်တလၢကွံာ်ဒီး တၢ်မ့ၢ်ကြၢးဒ်န့ၣ်ဒီး မ်အမၤတၢ်ဖဲဒၣ်အသးတက့ၢ်. တမ့ၢ်ဘၣ်အမၤတၢ်ဒဲးဘးဘၣ်. မ်အဝဲသ့ၣ်ဒိးဖျီလိာ်အသးတက့ၢ်. ဘၣ်ဆၣ်ဒီးပှၤလၢအလီၢ်တအိၣ်ဘၣ်, ဒီးအိၣ်ဂၢၢ်အိၣ်ကျၢၤလၢအသး, ဒီးအိၣ်ဒီးအစိအကမီၤလၢအသးဒၣ်ဝဲအဖီခိၣ်, ဒီးစံၣ်ညီၣ်လံတၢ်အံၤလၢအသး, လၢအကဟံးဃာ်အပှၤမုၣ်ကနီၤဒၣ်ဝဲန့ၣ်ဒီး, အဝဲဒၣ်မၤတၢ်ဂ့ၤလီၤ. ဒ်န့ၣ်အသိး, ပှၤလၢအဒုးဖျီအီၤန့ၣ် မၤတၢ်ဂ့ၤဘၣ်ဆၣ်ဒီး, ပှၤလၢအတဒုးဖျီဘၣ်န့ၣ် မၤတၢ်ဂ့ၤတက့ၢ်လီၤ. ပိာ်မုၣ်ဖဲအဝၤမူဝဲအဖၢမုၢ်န့ၣ် ဘၣ်စၢဃာ်ဒီးအဝၤလီၤ. မ့မ့ၢ်အဝၤမ့ၢ်သံဒီးထူၣ်ဖျဲးဝဲ, ဒီးကန့ၢ်ဘၣ်အဝၤဖဲဒၣ်အသးဘၣ်ဆၣ်ဒီး ထဲလၢကစၢ်အပူၤဧိၤလီၤ. ဘၣ်ဆၣ်ဒီးဒ်ယဆိကမိၣ်တၢ်အသိးန့ၣ် မ့ၢ်အိၣ်ဒၣ်တၢ်ဒီးကမုာ်တက့ၢ်လီၤ. ဒီးယဆိကမိၣ်လၢယအိၣ်ဒီးယွၤအသးလီၤ. 1 ကရံၣ်သူး အဆၢဒိၣ် 8 ဒီးတၢ်လၢပှၤလုၢ်ထီၣ်အီၤလၢတၢ်ဂီၤအဂ့ၢ်အကျိၤန့ၣ်, ပသ့ၣ်ညါလၢပအိၣ်ဒီးတၢ်သ့ၣ်ညါကိးဂၤဒဲးလီၤ. တၢ်သ့ၣ်ညါဒုးအိၣ်ထီၣ်သးကဖၢလၢ မ့မ့ၢ်တၢ်အဲၣ်တၢ်ကွံန့ၣ် မၤထီၣ်မၤထီတၢ်လီၤ. ဒီးပှၤတဂၤဂၤမ့ၢ်ဆိကမိၣ်လၢအသ့ၣ်ညါတၢ်တမံၤမံၤဒီး, ဒ်အကြၢးသ့ၣ်ညါဝဲအသိးန့ၣ် တသ့ၣ်ညါဒံးဘၣ်တၢ်နီတမံၤဘၣ်. မ့မ့ၢ်ပှၤတဂၤဂၤမ့ၢ်အဲၣ်ယွၤဒီး, အဝဲဒၣ်ကဘၣ်တၢ်သ့ၣ်ညါအီၤလၢယွၤလီၤ. မၤသးဒ်န့ၣ်ဒီး, တၢ်အီၣ်လၢပှၤလုၢ်ထီၣ်အီၤလၢတၢ်ဂီၤအဂ့ၢ်န့ၣ်, ပသ့ၣ်ညါလၢတၢ်ဂီၤတမ့ၢ်ဘၣ်တၢ်နီတမံၤဘၣ်လၢဟီၣ်ခိၣ်ချၢ, ဒီးမ့တမ့ၢ်ဘၣ်ယွၤတဂၤဃီဘၣ်ဒီး, ကစၢ်တအိၣ်ဘၣ်နီတဂၤဘၣ်လီၤ. အဂ့ၢ်ဒ်အံၤ, လၢမူခိၣ်မ့ၢ်ဂ့ၤ, လၢဟီၣ်ခိၣ်မ့ၢ်ဂ့ၤ, တၢ်လၢပှၤကိးအီၤလၢကစၢ်တဖၣ်အိၣ်ဝဲ, ဒ်ယွၤအိၣ်အါဂၤ, ဒီးကစၢ်အိၣ်အါဂၤအသိး, နာ်သက့ဒီး, မ့မ့ၢ်လၢပဝဲဒၣ် ပၢ်ယွၤအိၣ်တဂၤဃီ, လၢတၢ်ခဲလၢာ်ကဲထီၣ်လၢအီၤ, ဒီးပအိၣ်ပဝဲလၢအဂီၢ်, ဒီးကစၢ်ယ့ၣ်ၡူးခရံာ်တဂၤဃီ, လၢတၢ်ခဲလၢာ်ကဲထီၣ်လၢအီၤ, ဒီးပကဲထီၣ်လၢအီၤလီၤ. မ့မ့ၢ်တၢ်သ့ၣ်ညါအံၤတအိၣ်ဘၣ်လၢပှၤကိးဂၤဒဲးအပူၤဘၣ်. ဒီးပှၤတနီၤနီၤတုၤခဲကနံၣ်အံၤ အိၣ်ဝဲဒီးအသးလၢအသ့ၣ်ညါဒၣ်တၢ်ဘၣ်ဃးဒီးတၢ်ဂီၤဒီးအီၣ်တၢ်ဒ်တၢ်လၢပှၤလုၢ်ထီၣ်အီၤလၢတၢ်ဂီၤအသိးလီၤ. ဒီးအသးလၢအသ့ၣ်ညါဒၣ်တၢ်အဂံၢ်စၢ်ဘါစၢ်ဒီးဘၣ်အၢဝဲလီၤ. ဘၣ်ဆၣ်ဒီးတၢ်အီၣ်တပာ်ဂ့ၤဘၣ်ပှၤလၢယွၤအမဲာ်ညါဘၣ်. အဂ့ၢ်ဒ်အံၤ, ပမ့ၢ်အီၣ်ဒီးပတဂ့ၤထီၣ်ဘၣ်. ပမ့ၢ်တအီၣ်ဘၣ်ဒီးပတအၢလီၤဘၣ်. ဘၣ်ဆၣ်ဒီး ဒ်သိးသုစိသုကမီၤအံၤ သုတကဲထီၣ်လၢတၢ်လီၤဃံၤအလီၢ်လၢပှၤဂံၢ်စၢ်ဘါစၢ်တဂ့ၤဒီး ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤတဂၤဂၤမ့ၢ်ထံၣ်နၤ လၢအအိၣ်ဒီးတၢ်သ့ၣ်ညါတဂၤ ဆ့ၣ်နီၤအီၣ်တၢ်လၢတၢ်ဂီၤအဟံၣ်ပူၤဒီး, ပှၤလၢအဂံၢ်စၢ်အဘါစၢ်တဂၤန့ၣ် အသးလၢအသ့ၣ်ညါဒၣ်တၢ် ကကျၢၤထီၣ်တုၤအကအီၣ်တၢ်လၢပှၤလုၢ်ထီၣ်အီၤလၢတၢ်ဂီၤတမ့ၢ်ဘၣ်ဧါ. ဒီးမ့ၢ်နတၢ်သ့ၣ်ညါအဃိဒီး, နဒီပုၢ်ဝဲၢ်လၢအဂံၢ်စၢ်ဘါစၢ်လၢခရံာ်ဒိးသံအသးလၢအဂီၢ်တဂၤ ကဟးဂီၤလီၤ. တုၤသုမၤကမၣ်သုဒီပုၢ်ဝဲၢ်ဒ်န့ၣ်, ဒီးမၤဆါအသးလၢအသ့ၣ်ညါဒၣ်တၢ်လၢအဂံၢ်စၢ်ဘါစၢ်န့ၣ်ဒီး, သုမၤကမၣ်ခရံာ်လီၤ. မၤသးဒ်န့ၣ်ဒီး, တၢ်အီၣ်မ့ၢ်ဒုးလီၤကမၣ်ယဒီပုၢ်ဝဲၢ်ဒီး, တစိၤဒၣ်ယၤ ယတအီၣ်လၢၤဘၣ်တၢ်ညၣ်, ဒ်သိးယဒီပုၢ်ဝဲၢ်သုတလီၤကမၣ်တၢ်တဂ့ၤလီၤ. 1 ကရံၣ်သူး အဆၢဒိၣ် 9 မ့ၢ်ယတမ့ၢ်ဘၣ်တၢ်မၢဖိဘၣ်ဧါ. မ့ၢ်ယတမ့ၢ်ဘၣ်ပှၤထူၣ်ဖျဲးဖိဘၣ်ဧါ. မ့ၢ်ယတထံၣ်ဘၣ်လံပကစၢ်ယ့ၣ်ၡူးခရံာ်ဘၣ်ဧါ. မ့ၢ်သုတမ့ၢ်ဘၣ်ယတၢ်မၤလၢကစၢ်အပူၤဘၣ်ဧါ. ယမ့တမ့ၢ်ဘၣ်ပှၤတၢ်မၢဖိလၢပှၤဂၤအဂီၢ်ဘၣ်ဆၣ်ဒီး, ယမ့ၢ်မးလၢသုဂီၢ်လီၤ. အဂ့ၢ်ဒ်အံၤ, သုအိၣ်လၢကစၢ်အပူၤန့ၣ်, သုမ့ၢ်တၢ်စဲပနီၣ်ဃာ်လၢယမ့ၢ်ပှၤတၢ်မၢဖိလီၤ. ပှၤလၢအသံကွၢ်သံဒိးယၤန့ၣ်, ယစံးဆၢအီၤဒ်အံၤ, ဒ်သိးပကအီၣ်တၢ်အီတၢ်န့ၣ် ပစိပကမီၤတအိၣ်ဘၣ်ဧါ. ဒ်သိးပကဟးဝ့ၤဝီၤဆှၢဒီပုၢ်ဝဲၢ်မုၣ်ပမါဒ်တၢ်မၢဖိအဂၤတဖၣ်, ဒီးပကစၢ်အဒီပုၢ်ဝဲၢ်သ့ၣ်တဖၣ်, ဒီးစီၤက့ၤဖးအသိးန့ၣ် ပစိပကမီၤတအိၣ်ဘၣ်ဧါ. ထဲယၤတဂၤ, ဒီးစီၤဘၤနၤဘး, ပစိပကမီၤလၢပသုတမၤတၢ်ဖံးတၢ်တဂ့ၤန့ၣ် တအိၣ်ဘၣ်ဧါ. အဘူးအလဲတအိၣ်ဘၣ်ဒီး, မ့ၢ်မတၤလဲၤဒုးသုးတၢ်တဘျီဘျီတဂၤလဲၣ်. မ့ၢ်မတၤသူၣ်စပံးအလီၢ်, ဒီးတအီၣ်ဘၣ်အသးတဂၤလဲၣ်. မ့ၢ်မတၤကွၢ်သိတဖုဒီး တအီၣ်ဘၣ်တဖုန့ၣ်အနုၢ်ထံဘၣ်တဂၤလဲၣ်. မ့ၢ်ယစံးတၢ်တဖၣ်န့ၣ် ဒ်ပှၤကညီအသိး, မ့ၢ်တၢ်သိၣ်တၢ်သီဆံးစ့ၢ်ကီးတၢ်တဖၣ်န့ၣ်လဲၣ်. အဂ့ၢ်ဒ်အံၤ, တၢ်ကွဲးအသးလၢစီၤမိၤၡ့အတၢ်သိၣ်တၢ်သီအပူၤ, ဂီၤဖံးလၢအယီၢ်ဘုန့ၣ်, သုတပသံဃာ်အထးခိၣ်တဂ့ၤ. မ့ၢ်ယွၤအံးက့ၤကွၢ်က့ၤဂီၤဖံးဧါ. မ့ၢ်အစံးတၢ်န့ၣ်ခဲလၢာ်လၢပဂီၢ်လဲၣ်. မ့ၢ်မးတၢ်ကွဲးအသးလၢပဂီၢ်, ဒ်သိးပှၤလၢအထဲၣ်တၢ် ကထဲၣ်တၢ်အိၣ်ဒီးတၢ်မုၢ်လၢ်, ဒီးပှၤလၢအယီၢ်ဘုအိၣ်ဒီးတၢ်မုၢ်လၢ်န့ၣ် ကန့ၢ်ဘၣ်တၢ်လၢအမုၢ်လၢ်ဝဲလီၤ. ပဝဲဒၣ်အံၤ, ပမ့ၢ်ဖှံတၢ်ဘၣ်ဃးဒီးသးလၢသုဂီၢ်ဒီး, သုတၢ်ဘၣ်ဃးဒီးတၢ်ညၣ် ပမ့ၢ်ကူးဒီးမ့ၢ်တၢ်အဒိၣ်အမုၢ်ဧါ. ပှၤဂၤမ့ၢ်အိၣ်ဒီးတၢ်စိတၢ်ကမီၤအံၤ လၢသုဖီခိၣ်ဒီး, ပဝဲဒၣ်အံၤအါန့ၢ်အန့ၣ်တက့ၢ်, တမ့ၢ်ဘၣ်ဧါ. ဘၣ်ဆၣ်ဒီးပတမၤဘၣ်တၢ်စိတၢ်ကမီၤအံၤဘၣ်. မ့ၢ်ပဒိးတၢ်ခဲလၢာ်, ဒ်သိးပသုတတြီတၢ်သးခုအကစီၣ်တဂ့ၤလီၤ. မ့ၢ်သုတသ့ၣ်ညါဘၣ်လၢ ပှၤလၢအမၤတၢ်စီဆှံအတၢ်မၤတဖၣ် အီၣ်တၢ်ဘၣ်ဃးဒီးတၢ်လုၢ်အဟံၣ်, ဒီးပှၤလၢအမၤတၢ်လုၢ်လီၢ်အတၢ်မၤန့ၣ် န့ၢ်ဘၣ်တၢ်ဘၣ်ဃးဒီးတၢ်လုၢ်လီၢ်, တမ့ၢ်ဘၣ်ဧါ. ဒ်န့ၣ်အသိးစ့ၢ်ကီး ကစၢ်စံၣ်ညီၣ်ဝဲလၢ ပှၤလၢအစံၣ်တဲၤတဲလီၤတၢ်သးခုအကစီၣ်တဖၣ်န့ၣ် ကမူဝဲလၢတၢ်ဘၣ်ဃးဒီးတၢ်သးခုအကစီၣ်လီၤ. ဘၣ်ဆၣ်ဒီးယတမၤန့ၢ်ဘၣ်တၢ်တဖၣ်န့ၣ်နီတမံၤဘၣ်, ဒီးယတကွဲးဘၣ်တၢ်အံၤ ဒ်သိးပှၤကမၤတၢ်ဒ်န့ၣ်လၢယဂီၢ်ဘၣ်. အဂ့ၢ်ဒ်အံၤ, ယမ့ၢ်သံဒီး ဂ့ၤန့ၢ်ပှၤဒုးကဲထီၣ်ယတၢ်ပာ်ယသးကဖၢလၢအံၤ လၢတၢ်ကလီကလီန့ၣ်တက့ၢ်လီၤ. အဂ့ၢ်ဒ်အံၤ, ယမ့ၢ်စံၣ်တဲၤတဲလီၤတၢ်သးခုကစီၣ်ဒီး, တမ့ၢ်ဘၣ်ယပာ်ယသးကဖၢလၢအလီၢ်အိၣ်န့ၣ်ဘၣ်. အဂ့ၢ်ဒ်အံၤ, ယဘၣ်မၤဒ်န့ၣ်လီၤ. မ့ၢ်မး ယမ့ၢ်တစံၣ်တဲၤတဲလီၤဘၣ်တၢ်သးခုကစီၣ်ဘၣ်ဒီး, ယကဘၣ်အဖှီၣ်လီၤ. အဂ့ၢ်ဒ်အံၤ, လၢယသးလိၣ်ထီၣ်ဒၣ်ဝဲအဃိ ယမ့ၢ်မၤတၢ်ဒီး, ယအိၣ်ဒီးယဘူးယလဲလီၤ. ဘၣ်ဆၣ်ဒီး မ့တမ့ၢ်လၢယသးလိၣ်ထီၣ်ဒၣ်ဝဲအဃိဘၣ်ဒီး, မ့ၢ်မးတၢ်ဒုးမၤယၤလၢပှၤကွၢ်တၢ်အလီၢ်လီၤ. မၤသးဒ်န့ၣ်ဒီး ယဘူးယလဲမ့ၢ်မနုၤလဲၣ်. မ့ၢ်လၢယကစံၣ်တဲၤတဲလီၤတၢ်သးခုကစီၣ်ဒီး တပာ်ဘၣ်တၢ်သးခုအကစီၣ်အပှ့ၤဘၣ်, ဒ်သိးယသုတမၤဒီးယစိယကမီၤလၢတၢ်သးခုကစီၣ်အပူၤအါကဲၣ်ဆိးတဂ့ၤန့ၣ်လီၤ. အဂ့ၢ်ဒ်အံၤ, ယထူၣ်ဖျဲးဒီးပှၤခဲလၢာ်ဘၣ်ဆၣ်ဒီး, ယပာ်လီၤယသးလၢပှၤခဲလၢာ်အကုၢ်အပှၤ, ဒ်သိးယကမၤန့ၢ်ပှၤအါတက့ၢ်လီၤ. လၢပှၤယူဒၤဖိအဂီၢ်, ယကဲထီၣ်တၢ်ဒ်ပှၤယူဒၤဖိအသိး, ဒ်သိးယကန့ၢ်ဘၣ်ပှၤယူဒၤဖိလီၤ. လၢပှၤအိၣ်လၢတၢ်သိၣ်တၢ်သီအဖီလာ်အဂီၢ်, ဒ်ပှၤအိၣ်လၢတၢ်သိၣ်တၢ်သီအဖီလာ်, ဒ်သိးယကန့ၢ်ဘၣ်ပှၤအိၣ်လၢတၢ်သိၣ်တၢ်သီအဖီလာ်လီၤ. လၢပှၤလၢအတအိၣ်ဘၣ်ဒီးတၢ်သိၣ်တၢ်သီဘၣ်အဂီၢ်, ဒ်ပှၤလၢတၢ်သိၣ်တၢ်သီတအိၣ်ဘၣ်အသိး, တအိၣ်ဘၣ်ဒီးယွၤအတၢ်သိၣ်တၢ်သီတမ့ၢ်ဘၣ်, မ့ၢ်ယအိၣ်လၢခရံာ်အတၢ်သိၣ်တၢ်သီအဖီလာ်, ဒ်သိးယကန့ၢ်ဘၣ်ပှၤလၢအတအိၣ်ဘၣ်ဒီးတၢ်သိၣ်တၢ်သီန့ၣ်လီၤ. လၢပှၤအဂံၢ်စၢ်အဘါစၢ်အဂီၢ်, ဒ်ပှၤဂံၢ်စၢ်ဘါစၢ်အသိး, ဒ်သိးယကန့ၢ်ဘၣ်ပှၤအိၣ်ဒီးအဂံၢ်စၢ်ဘါစၢ်န့ၣ်လီၤ. လၢပှၤခဲလၢာ်အဂီၢ်, ယကဲတၢ်ခဲလၢာ်, ဒ်သိးယမၤတၢ်ခဲလၢာ်သတးဒီး, ယကအုၣ်က့ၤခီၣ်က့ၤပှၤတနီၤနီၤလီၤ. ဒီးယမၤတၢ်ခဲလၢာ်လၢတၢ်သးခုအကစီၣ်အဃိ, ဒ်သိးယကကဲလၢပှၤန့ၢ်ဃုာ်အဘျုးအဖှိၣ်န့ၣ်လီၤ. မ့ၢ်သုတသ့ၣ်ညါဘၣ်လၢ ပှၤလၢအဃ့ၢ်သတြီၤတၢ်တဖၣ်န့ၣ် ဃ့ၢ်ခဲလၢာ်, ဘၣ်ဆၣ်ဒီးပှၤန့ၢ်ဘၣ်တၢ် မ့ၢ်ထဲတဂၤဧိၤန့ၣ်ဘၣ်ဧါ. ဒ်သိးသုကန့ၢ်တၢ်ဒီးဃ့ၢ်ဒ်န့ၣ်အသိးတက့ၢ်. ဒီးကယဲၢ်ပှၤလၢအဂုာ်မၤသတြီၤတၢ်တဖၣ်န့ၣ် ကီၤဒၣ်အသးလၢတၢ်ခဲလၢာ်လီၤ. ဒီးအဝဲသ့ၣ်မၤဝဲဒ်သိးအကန့ၢ်ဘၣ်တၢ်ခိၣ်သလုး လၢအအုၣ်သံကျးသံဒၣ်တၢ်လီၤ. မ့မ့ၢ်ပဝဲဒၣ်အံၤ တၢ်လၢအတအုၣ်သံကျးသံဘၣ်လီၤ. မၤသးဒ်န့ၣ်ဒီး ယဃ့ၢ်တၢ်ဒ်န့ၣ်အသိး, ဒ်ပှၤသးဒ့ဒီအသိးတမ့ၢ်ဘၣ်, ယထိတၢ်ဒ်န့ၣ်အသိး, ဒ်ပှၤတီၢ်ကလံၤအသိးတမ့ၢ်ဘၣ်, မ့ၢ်ယမၤနၢၤမၤဃၣ်ယနီၢ်ခိ, ဒီးယမၢအကဲကုၢ်ဒ်သိးယစံၣ်တဲၤတဲလီၤတၢ်လၢပှၤဂၤဝံၤဒီး, ယသုတကဲလၢပှၤဘၣ်တၢ်ညိကွံာ်အီၤ ယကစၢ်ဒၣ်ယဲတဂ့ၤလီၤ. 1 ကရံၣ်သူး အဆၢဒိၣ် 10. အဂ့ၢ်ဒ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ယသးတအိၣ်ဘၣ်လၢသုတသ့ၣ်ညါဘၣ်လၢပပၢ်သ့ၣ်ခဲလၢာ်အိၣ်လၢတၢ်အၢၣ်အဖီလာ်, ဒီးခီဂာ်ပီၣ်လဲၣ်, ဒီးဒိးဘျၢအသးခဲလၢာ်လၢတၢ်အၢၣ်ဒီးပီၣ်လဲၣ်အပူၤဆူစီၤမိၤၡ့အပူၤ, ဒီးအီၣ်တၢ်အီၣ်ဘၣ်ဃးဒီးသးတမံၤဃီခဲလၢာ်, ဒီးအီတၢ်အီဘၣ်ဃးဒီးသးတမံၤဃီခဲလၢာ်လီၤ. အဂ့ၢ်ဒ်အံၤ, အီတၢ်လၢလၢၢ်ဘၣ်ဃးဒီးသးလၢအပိာ်အခံ, ဒီးလၢၢ်န့ၣ်မ့ၢ်ခရံာ်လီၤ. ဘၣ်ဆၣ်ဒီးပှၤအါတက့ၢ်တဖၣ်န့ၣ် တဘၣ်ယွၤအသးဘၣ်. အဂ့ၢ်ဒ်အံၤ, တၢ်ကလ့ၢ်လီၤအီၤလၢပှၢ်မုၢ်ကနၢလီၤ. ဒီးတၢ်တဖၣ်န့ၣ် ကဲတၢ်အဒိအတဲာ်လၢပဂီၢ်, ဒ်သိးပသုတသးကွံတၢ်အၢတၢ်သီ ဒ်အဝဲသ့ၣ်သးကွံတၢ်အသိးန့ၣ်တဂ့ၤ, ဒီးသုတကဲထီၣ်ပှၤဘါတၢ်ဂီၤ ဒ်အဝဲသ့ၣ်တနီၤနီၤအသိးတဂ့ၤ. ဒ်တၢ်ကွဲးအသးအသိးန့ၣ်, ပှၤဂီၢ်မုၢ်ဆ့ၣ်နီၤအီၣ်တၢ်ဒီးအီတၢ်ဒီး ဂဲၤဆၢထၢၣ်လိာ်ကွဲတၢ်လီၤ. ဒီးသုတမၤကမၣ်မုၣ်ကမၣ်ခွါ ဒ်အဝဲသ့ၣ်တနီၤနီၤမၤကမၣ်မုၣ်ကမၣ်ခွါ, ဒီးလီၤဃံၤဝဲ 23000 လၢမုၢ်တနံၤဃီအသိးန့ၣ်တဂ့ၤ. ဒီးသုတလ့ပစီခရံာ် ဒ်အဝဲသ့ၣ်တနီၤနီၤလ့ပစီတၢ်အသိး, ဒီးသံဝဲလၢဂုၢ်တဖၣ်န့ၣ်တဂ့ၤ. ဒီးသုတကဒုးကဒ့ၣ်တၢ် ဒ်အဝဲသ့ၣ်တနီၤနီၤကဒုးကဒ့ၣ်တၢ်အသိး, ဒီးတၢ်မၤဟးဂီၤတၢ်န့ၣ် မၤဟးဂီၤအီၤန့ၣ်တဂ့ၤ. ဒီးတၢ်န့ၣ်တဖၣ်ခဲလၢာ် မၤအသးလၢအဝဲသ့ၣ်အလိၤ, ဒီးကဲလၢတၢ်အဒိအတဲာ်, ဒီးအိၣ်ကွဲးအသးလၢပဝဲဒၣ် လၢတၢ်အဆိကတၢၢ်ဟဲဘၣ်အီၤအဂီၢ်, ဒ်သိးပကဘၣ်တၢ်သိၣ်က့ၤသီက့ၤန့ၣ်လီၤ. မၤသးဒ်န့ၣ်ဒီး ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးအသုတလီၤဃံၤတဂ့ၤဒီး, မ်အပလီၢ်အသးတက့ၢ်. တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်. ဒီးယွၤမၤဝဲအကလုၢ်တီသတးဒီး, တၢ်လ့ပစီလၢအဆူၣ်ကဲၤဆိး, လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်. မ့မ့ၢ်လၢတၢ်လ့ပစီအပူၤ ကမၤထီၣ်ကျဲ ဒ်သိးသုကပူၤဖျဲးလၢအီၤလီၤ. မၤသးဒ်န့ၣ်ဒီး ပှၤလၢယအဲၣ်အီၤသ့ၣ်ဧၢ, ဃ့ၢ်ဟးဆှဲးတၢ်ဘါတၢ်ဂီၤတက့ၢ်. ယစံးဘၣ်တဲဘၣ်သုဒ်ပှၤကူၣ်တၢ်သ့တဖၣ်အသိးန့ၣ်လီၤ. တၢ်လၢယစံးတၢ်န့ၣ် စံၣ်ညီၣ်သုဝဲတက့ၢ်. တၢ်ဆိၣ်ဂ့ၤအလီခီလၢပဆိၣ်ဂ့ၤအီၤန့ၣ် တမ့ၢ်ဘၣ်တၢ်ရ့လိာ်ဒီးခရံာ်အသွံၣ်ဘၣ်. ကိၣ်လၢပစိာ်ဘျဲးအီၤန့ၣ် တမ့ၢ်ဘၣ်တၢ်ရ့လိာ်ဒီးခရံာ်အနီၢ်ခိဘၣ်. အဂ့ၢ်ဒ်အံၤ, ပဝဲဒၣ်ပအိၣ်အါဂၤဒီး ပမ့ၢ်ကိၣ်တဖျၢၣ်ဃီ, ပမ့ၢ်နီၢ်တဂၤဃီလီၤ. အဂ့ၢ်ဒ်အံၤ, ပအီၣ်ကိၣ်တဖျၢၣ်ဃီခဲလၢာ်လီၤ. ကွၢ်ပှၤအံၣ်စရ့လးဖိ, ဒ်ပဖံးပညၣ်အသိးန့ၣ်တက့ၢ်. ပှၤလၢအအီၣ်တၢ်လုၢ်တဖၣ်န့ၣ် မ့ၢ်အတဘၣ်ဃးဒီးတၢ်လုၢ်အလီၢ်ဘၣ်ဧါ. မၤသးဒ်န့ၣ်ဒီး မ့ၢ်ယစံးဒ်လဲၣ်. လၢတၢ်ဂီၤမ့ၢ်တၢ်တမံၤမံၤဧါ. ဒီးတၢ်လၢပှၤလုၢ်လၢတၢ်ဂီၤမ့ၢ်တၢ်တမံၤမံၤဧါ. တမ့ၢ်ဘၣ်. မ့ၢ်ယစံးလၢပှၤကလုာ်တဖၣ်န့ၣ် တလုၢ်ထီၣ်တၢ်လၢယွၤဘၣ်. မ့ၢ်အလုၢ်ထီၣ်တၢ်လၢတၢ်နါတဖၣ်လီၤ. ဒီးယသးတအိၣ်ဘၣ်လၢသုကဘၣ်ဃးဒီးတၢ်နါဘၣ်. သုအီကစၢ်အလီခီဒီးတၢ်နါအလီခီတသ့ဘၣ်. သုအီၣ်တၢ်လၢကစၢ်အမ့ၢ်လး ဒီးတၢ်နါအမ့ၢ်လးတသ့ဘၣ်. ပကထိၣ်ဂဲၤယွၤအသးက့ၢ်န့ၣ်ဧါ. မ့ၢ်ပစူၢ်န့ၢ်အီၤတက့ၢ်ဧါ. တၢ်ခဲလၢာ်မ့ၢ်အတီအလိၤ, ဘၣ်ဆၣ်ဒီးတၢ်ခဲလၢာ်တမၤအါထီၣ်တၢ်ဘျုးတၢ်ဖှိၣ်ဘၣ်. တၢ်ခဲလၢာ်မ့ၢ်အတီအလိၤ, ဘၣ်ဆၣ်ဒီးတၢ်ခဲလၢာ်တမၤထီၣ်မၤထီဘၣ်တၢ်ဘၣ်. မ်ပှၤသုတဃုအတၢ်ဒၣ်ဝဲနီတဂၤတဂ့ၤ. မ်အဃုပှၤဂၤအတၢ်ကိးအဂၤဒဲးတက့ၢ်. ကယဲၢ်တၢ်လၢပှၤဆါကွံာ်လၢဖၠါပူၤန့ၣ် အီၣ်ကၢ်နဲၣ်သံကွၢ်တၢ်လၢသးလၢအသ့ၣ်ညါဒၣ်တၢ်အဃိ နီတမံၤတဂ့ၤ. အဂ့ၢ်ဒ်အံၤ, ဟီၣ်ခိၣ်ဒီးတၢ်လၢအမၤပှဲၤအီၤန့ၣ် မ့ၢ်ယွၤအတၢ်လီၤ. ဒီးပှၤတဂၤဂၤလၢအတစူၢ်တနာ်ဘၣ်မ့ၢ်ကိးသု, ဒီးတၢ်မ့ၢ်မိၢ်လဲၤဘၣ်သုသးဒီး, ကယဲၢ်တၢ်လၢအပာ်လၢသုမဲာ်ညါ အီၣ်ကၢ်နဲၣ် သံကွၢ်တၢ်လၢသးလၢအသ့ၣ်ညါဒၣ်တၢ်အဃိ နီတမံၤတဂ့ၤ. ဘၣ်ဆၣ်ဒီးပှၤတဂၤဂၤမ့ၢ်စံးဘၣ်သု, တၢ်အံၤမ့ၢ်ပှၤလုၢ်ထီၣ်အီၤလၢတၢ်ဂီၤလီၤန့ၣ်ဒီးအီၣ်တဂ့ၤ. လၢပှၤဒုးနဲၣ်တၢ်အဃိ, ဒီးသးလၢအသ့ၣ်ညါဒၣ်တၢ်အဃိလီၤ. သးလၢအသ့ၣ်ညါဒၣ်တၢ်ဒၣ်နဲန့ၣ် ယတစံးဘၣ်, မ့ၢ်အဝဲတဂၤအသးလီၤ. အဂ့ၢ်ဒ်အံၤ, ယတၢ်ထူၣ်ဖျဲးကဘၣ်တၢ်စံၣ်ညီၣ်ဃာ်လၢပှၤဂၤအသးလၢအသ့ၣ်ညါဒၣ်တၢ်ဘၣ်မနုၤလဲၣ်. ယမ့ၢ်ဟံးန့ၢ်တၢ် အိၣ်ဒီးတၢ်စံးထီၣ်ပတြၢၤအဘျုးအဖှိၣ်ဒီး, ဘၣ်မနုၤလၢယဘၣ်တၢ်ဒုၣ်ဒွဲၣ်လၢတၢ်လၢယစံးထီၣ်ပတြၢၤတၢ်အဘျုးအဖှိၣ်လၢအဃိန့ၣ်လဲၣ်. မၤသးဒ်န့ၣ်ဒီး, သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. သုတကဲလၢတၢ်လီၤကမၣ်အလီၢ်လၢပှၤယူဒၤဖိမ့ၢ်ဂ့ၤ, ပှၤဟ့လ့ၣ်ဖိမ့ၢ်ဂ့ၤ, ယွၤအတၢ်အိၣ်ဖှိၣ်မ့ၢ်ဂ့ၤန့ၣ်တဂ့ၤ. ဒ်ယမၤယဲစ့ၢ်ကီးလၢတၢ်ခဲလၢာ်, ဒ်သိးယကမၤဘၣ်ပှၤခဲလၢာ်အသး, ဒီးယတဃုဘၣ်ယဘျုးဒၣ်ယဲဘၣ်. မ့မ့ၢ်ပှၤအါဂၤအဘျုး, ဒ်သိးအကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. 1 ကရံၣ်သူး အဆၢဒိၣ် 11. ကွၢ်လိယၤ, ဒ်ယကွၢ်လိယဲစ့ၢ်ကီးခရံာ်အသိးန့ၣ်တက့ၢ်. ပုၢ်သ့ၣ်ဝဲၢ်သ့ၣ်ဧၢ, ယစံးထီၣ်ပတြၢၤသုလၢ သုသ့ၣ်နီၣ်ထီၣ်က့ၤယၤလၢတၢ်ခဲလၢာ်, ဒီးတိၢ်န့ၢ်တၢ်မၤလိာ်တဖၣ်, ဒ်ယဟ့ၣ်လီၤသုအသိးအဃိန့ၣ်လီၤ. ဘၣ်ဆၣ်ဒီးယသးအိၣ်လၢသုကသ့ၣ်ညါလၢကယဲၢ်ပိာ်ခွါတဂၤလၢ်လၢ်အခိၣ်မ့ၢ်ခရံာ်, ဒီးပိာ်မုၣ်အခိၣ်မ့ၢ်ပိာ်ခွါ, ဒီးခရံာ်အခိၣ်မ့ၢ်ယွၤလီၤ. ကယဲၢ်ပိာ်ခွါလၢအဘါထုကဖၣ်တၢ်မ့ၢ်ဂ့ၤ, ကတိၤတၢ်လၢဝံအကျိာ်မ့ၢ်ဂ့ၤ, မ့ၢ်ကျၢၢ်ဘၢအခိၣ်ဒီး မ့ၢ်အမၤဟးဂီၤအခိၣ်အလၤအကပီၤလီၤ. မ့မ့ၢ်ကယဲၢ်ပိာ်မုၣ်လၢအဘါထုကဖၣ်တၢ်မ့ၢ်ဂ့ၤ, ကတိၤတၢ်လၢဝံကျိာ်မ့ၢ်ဂ့ၤ, မ့ၢ်တကျၢၢ်ဘၢဘၣ်အခိၣ်ဒီး မ့ၢ်အမၤဟးဂီၤအခိၣ်အလၤအကပီၤလီၤ. အဂ့ၢ်ဒ်အံၤ, မ့ၢ်ဒ်သိးသိးဒီးတၢ်လူၤအခိၣ်လီၤ. အဂ့ၢ်ဒ်အံၤ, ပိာ်မုၣ်မ့ၢ်တကျၢၢ်ဘၢဘၣ်အသးဒီး မ်အလူၤအခိၣ်တက့ၢ်. ဘၣ်ဆၣ်ဒီးတံၢ်အခိၣ်မ့ၢ်ဂ့ၤ, လူၤအခိၣ်မ့ၢ်ဂ့ၤ, မ့မ့ၢ်တၢ်မဲာ်ဆှးလၢပိာ်မုၣ်ဒီး မ်အကျၢၢ်ဘၢအသးတက့ၢ်. အဂ့ၢ်ဒ်အံၤ, ပိာ်ခွါမ့ၢ်ယွၤအက့ၢ်အဂီၤဒီးအလၤကပီၤသတးဒီး တဂ့ၤကျၢၢ်ဘၢဘၣ်အခိၣ်ဘၣ်. မ့မ့ၢ်ပိာ်မုၣ်မ့ၢ်ပိာ်ခွါအလၤအကပီၤလီၤ. အဂ့ၢ်ဒ်အံၤ, တမ့ၢ်ဘၣ်ပိာ်ခွါအိၣ်ထီၣ်လၢပိာ်မုၣ်ဘၣ်. မ့ၢ်ပိာ်မုၣ်အိၣ်ထီၣ်လၢပိာ်ခွါလီၤ. အဂ့ၢ်ဒ်အံၤ, တမ့ၢ်စ့ၢ်ကီးဘၣ်ပိာ်ခွါဘၣ်တ့အသးလၢပိာ်မုၣ်အဂီၢ်ဘၣ်. မ့ၢ်ပိာ်မုၣ်ဘၣ်တ့အသးလၢပိာ်ခွါအဂီၢ်လီၤ. မၤသးဒ်န့ၣ်ဒီး, ပိာ်မုၣ်ဂ့ၤအိၣ်ဒီးအစိအကမီၤလၢအခိၣ်အဖီခိၣ် လၢကလူးတဖၣ်အဃိလီၤ. ဘၣ်ဆၣ်ဒီးလၢကစၢ်အပူၤ, ပိာ်ခွါတအိၣ်ဘၣ်ဒီးပိာ်မုၣ်တမ့ၢ်ဘၣ်, ဒီးပိာ်မုၣ်တအိၣ်ဘၣ်ဒီးပိာ်ခွါတမ့ၢ်ဘၣ်. အဂ့ၢ်ဒ်အံၤ, ဒ်ပိာ်မုၣ်အိၣ်ထီၣ်လၢပိာ်ခွါအသိး, ဒ်န့ၣ်အသိး ပိာ်ခွါအိၣ်ထီၣ်လၢပိာ်မုၣ်စ့ၢ်ကီး, ဒီးတၢ်ခဲလၢာ်အိၣ်ထီၣ်လၢယွၤလီၤ. စံၣ်ညီၣ်သုဝဲတက့ၢ်. ပိာ်မုၣ်တကျၢၢ်ဘၢဘၣ်အခိၣ်, ဒီးဘါထုကဖၣ်တၢ်လၢယွၤ ဂ့ၤစ့ၢ်ကီးဧါ. ပိာ်ခွါအိၣ်ဒီးခိၣ်သူထီန့ၣ် တၢ်အလုၢ်အလၢ်လၢအအိၣ်ဒၣ်တၢ်ဒၣ်လဲာ်န့ၣ် သိၣ်လိသုလၢအမ့ၢ်တၢ်မဲာ်ဆှးတမ့ၢ်ဘၣ်ဧါ. ဘၣ်ဆၣ်ဒီးပိာ်မုၣ်မ့ၢ်အိၣ်ဒီးအခိၣ်သူထီန့ၣ် မ့ၢ်အဝဲဒၣ်အလၤအကပီၤတမ့ၢ်ဘၣ်ဧါ. အဂ့ၢ်ဒ်အံၤ, တၢ်ဟ့ၣ်အခိၣ်သူလၢတၢ်ကျၢၢ်ဘၢအဂီၢ်လီၤ. ဘၣ်ဆၣ်ဒီးပှၤတဂၤဂၤမ့ၢ်ပာ်အသးလၢအကဂ့ၢ်လိာ်ဘှီလိာ်ဒီး ပဝဲဒၣ်မ့ၢ်ဂ့ၤ, ယွၤအတၢ်အိၣ်ဖှိၣ်တဖၣ်မ့ၢ်ဂ့ၤ, အလုၢ်အလၢ်ဒ်န့ၣ်တအိၣ်ဘၣ်. ဒီးတၢ်လၢယစံးဖျါထီၣ်အံၤ ယတစံးထီၣ်ပတြၢၤဘၣ်သုဘၣ်. အဂ့ၢ်ဒ်အံၤ, သုအိၣ်ဖှိၣ်ရိဖှိၣ်တမ့ၢ်ဘၣ်လၢတၢ်ဂ့ၤထီၣ်အဂီၢ်ဘၣ်. မ့ၢ်လၢတၢ်အၢလီၤအဂီၢ်လီၤ. အဂ့ၢ်ဒ်အံၤ, အခီၣ်ထံးအဂ့ၢ်န့ၣ်, တုၤသုအိၣ်ဖှိၣ်ရိဖှိၣ်လၢတၢ်အိၣ်ဖှိၣ်အပူၤဒီး, ယနၢ်ဟူလၢသုလီၤဖးလိာ်သုသး, ဒီးယနာ်စ့ၢ်ကီးတနီၤလီၤ. အဂ့ၢ်ဒ်အံၤ, ဒ်သိးပှၤအဂ့ၤလၢသုကျါကအိၣ်ဖျါထီၣ်ဒီး, တၢ်စုတလီၤဃုာ်ဘၣ်တဖၣ် ဘၣ်အိၣ်ထီၣ်စ့ၢ်ကီးလၢသုကျါလီၤ. မၤသးဒ်န့ၣ်ဒီး, တုၤသုအိၣ်ဖှိၣ်ရိဖှိၣ်တပူၤဃီဒီး, တမ့ၢ်ဘၣ်သုအီၣ်ကစၢ်အတၢ်အီၣ်လၢဟါအီၣ်ဘၣ်. အဂ့ၢ်ဒ်အံၤ, လၢသုအီၣ်တၢ်န့ၣ် ပှၤဟံးန့ၢ်ဆိအတၢ်အီၣ်လၢဟါအီၣ်ဒၣ်ဝဲကိးဂၤဒဲး, ဒီးပှၤတဂၤတၢ်သၣ်ဝံၤအသး, ဒီးပှၤတဂၤအီၣ်လုၢ်ကိတၢ်လီၤ. မ့ၢ်ဒ်လဲၣ်, သုအီၣ်တၢ်ဒီးအီတၢ်န့ၣ် သုဟံၣ်တအိၣ်ဘၣ်ဧါ. မ့တမ့ၢ်ဘၣ်ဒီး, မ့ၢ်သုတပာ်ကဲဘၣ်ယွၤအတၢ်အိၣ်ဖှိၣ်, ဒီးမၤမဲာ်ဆှးပှၤလၢအတၢ်တအိၣ်ဘၣ်န့ၣ်ဧါ. မ့ၢ်ယဘၣ်စံးဘၣ်သုဒ်လဲၣ်. မ့ၢ်ယကစံးထီၣ်ပတြၢၤသုလၢတၢ်န့ၣ်အဃိဧါ. ယတစံးထီၣ်ပတြၢၤဘၣ်သုဘၣ်. အဂ့ၢ်ဒ်အံၤ, တၢ်လၢယဒိးန့ၢ်လၢကစၢ်အအိၣ်, ယဟ့ၣ်လီၤစ့ၢ်ကီးသု, လၢကစၢ်ယ့ၣ်ၡူး လၢမုၢ်နၤလၢတၢ်ဟ့ၣ်လီၤကွံာ်အီၤန့ၣ်, ဟံးန့ၢ်ကိာ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်, ဒီးစိာ်ဘျဲးဝဲ, ဒီးစံးဝဲဒၣ်, အအံၤမ့ၢ်ယနီၢ်ခိလၢသုဂီၢ်လီၤ. မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်န့ၣ်တက့ၢ်. ဒ်န့ၣ်အသိးစ့ၢ်ကီး, အီၣ်တၢ်အီၣ်လၢဟါအီၣ်ဝံၤဒီး, ဟံးန့ၢ်လီခီ, ဒီးစံးဝဲဒၣ်, လီခီအံၤမ့ၢ်တၢ်အၢၣ်လီၤအီလီၤအသီလၢယသွံၣ်န့ၣ်လီၤ. ဖဲဒၣ်သုအီတၢ်အံၤတစုစုဒီး, မၤလၢတၢ်သ့ၣ်နီၣ်ထီၣ်ယၤအဂီၢ်န့ၣ်တက့ၢ်. အဂ့ၢ်ဒ်အံၤ, ဖဲသုအီၣ်ကိာ်အံၤ, ဒီးအီလီခီအံၤတစုစုန့ၣ်, သုဒုးနဲၣ်ဖျါထီၣ်ကစၢ်အဒိးသံအသးတုၤအဟဲန့ၣ်လီၤ. မၤသးဒ်န့ၣ်ဒီး, ဖဲဒၣ်ပှၤလၢအအီၣ်ကိာ်မ့ၢ်ဂ့ၤ, ဒီးအီကစၢ်အလီခီမ့ၢ်ဂ့ၤ, တဂ့ၤတဘၣ်ဘၣ်တဂၤဂၤန့ၣ်, တၢ်ဒဲးဘးလၢအမၤကမၣ်ဘၣ်ကစၢ်အနီၢ်ခိဒီးအသွံၣ်န့ၣ် ဂ့ၤဘၣ်အီၤလီၤ. ဘၣ်ဆၣ်ဒီး မ်ပှၤသံကွၢ်သံဒိးလီၤအသး, ဒီးအီၣ်ကိာ်, ဒီးအီလီခီဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, ပှၤလၢအအီၣ်ဝဲ, ဒီးအီဝဲ, ဒီးတဆိကမိၣ်နီၤဖးဘၣ်ကစၢ်အနီၢ်ခိအဂ့ၢ်ဒီး, အီၣ်ဝဲ, ဒီးအီဝဲလၢတၢ်စံၣ်ညီၣ်ဃာ်လၢအဂီၢ်ဒၣ်ဝဲလီၤ. လၢတၢ်အံၤအဃိဒီး, ပှၤအိၣ်လၢသုကျါလၢအဂံၢ်စၢ်ဘါစၢ်ဒီး ဘၣ်တၢ်ဆူးတၢ်ဆါအါဂၤ, ဒီးပှၤမံသပ့ၤတစှၤဂၤဘၣ်လီၤ. အဂ့ၢ်ဒ်အံၤ, ပမ့ၢ်စံၣ်ညီၣ်လီၤပသးဒီး, တၢ်တစံၣ်ညီၣ်ဘၣ်ပှၤဘၣ်. မ့မ့ၢ်တုၤပဘၣ်တၢ်စံၣ်ညီၣ်ပှၤဒီး, ကစၢ်သိၣ်ဃီၣ်ပှၤ ဒ်သိးပသုတဘၣ်တၢ်စံၣ်ညီၣ်ဃာ်ဒီးဟီၣ်ခိၣ်န့ၣ်တဂ့ၤလီၤ. မၤသးဒ်န့ၣ်ဒီး, ယပုၢ်သ့ၣ်ဝဲၢ်သ့ၣ်ဧၢ, တုၤသုအိၣ်ဖှိၣ်ရိဖှိၣ်အီၣ်တၢ်ဒီး, ဆူလၢ်ဟူလိာ်သုသးသကိးသကိးတက့ၢ်. ဒီးဒ်သိးသုသုတအိၣ်ဖှိၣ်ရိဖှိၣ်လၢတၢ်စံၣ်ညီၣ်ဃာ်အဂီၢ်တဂ့ၤဒီး, ပှၤတဂၤဂၤတၢ်မ့ၢ်သးဝံၣ်အသးဒီး, မ်အအီၣ်တၢ်လၢအဟံၣ်ပူၤတက့ၢ်. ဒီးတၢ်အိၣ်လီၤတဲာ်တဖၣ်န့ၣ် တုၤယဟဲတုၤဒီး, ယကစံၣ်ညီၣ်ကတီၤအီၤလီၤ. 1 ကရံၣ်သူး ဆၢဒိၣ် 12. ဒီးပုၢ်သ့ၣ်ဝဲၢ်သ့ၣ်ဧၢ, တၢ်ဟ့ၣ်တဖၣ်ဘၣ်ဃးဒီးသးအဂ့ၢ်အကျိၤန့ၣ်, လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်. သုသ့ၣ်ညါလၢသုမ့ၢ်တ့ၢ်ပှၤကလုာ်တဖၣ်, ဒီးဘၣ်တၢ်ဆှၢသုဆူတၢ်ဂီၤလၢအတအုၣ်တဖၣ်အအိၣ်, ဖဲဒၣ်တၢ်ဆှၢသုအသိးန့ၣ်လီၤ. မၤသးဒ်န့ၣ်ဒီး, ယဘိးဘၣ်သ့ၣ်ညါသုလၢ ပှၤမ့ၢ်ကတိၤတၢ်လၢယွၤအသးဒီး တစံးဘၣ်လၢယ့ၣ်ၡူးမ့ၢ်တၢ်ဘၣ်ဆိၣ်အၢန့ၣ် နီတဂၤဘၣ်. ဒီးမ့တမ့ၢ်ဘၣ်လၢသးစီဆှံဘၣ်ဒီး, ပှၤစံးလၢယ့ၣ်ၡူးမ့ၢ်ကစၢ်တသ့ဘၣ်နီတဂၤဘၣ်. ဒီးတၢ်ဟ့ၣ်န့ၣ်အိၣ်လီၤဆီအါမံၤဘၣ်ဆၣ်ဒီး, သးန့ၣ်မ့ၢ်တဂၤဃီလီၤ. ဒီးတၢ်အခ့အပှၤအတၢ်မၤအိၣ်လီၤဆီအါမံၤဘၣ်ဆၣ်ဒီး, ကစၢ်မ့ၢ်တဂၤဃီလီၤ. ဒီးတၢ်ဖံးတၢ်မၤအိၣ်လီၤဆီအါမံၤဘၣ်ဆၣ်ဒီး, ယွၤလၢအမၤတၢ်ခဲလၢာ်လၢပှၤခဲလၢာ်အပူၤ မ့ၢ်တဂၤဃီလီၤ. ဒီးတၢ်ဟ့ၣ်လီၤပှၤတဂၤဒီးတဂၤ အတၢ်ဒုးဖျါထီၣ်သးန့ၣ် လၢတၢ်ဘျုးတၢ်ဖှိၣ်အဂီၢ်လီၤ. အဂ့ၢ်ဒ်အံၤ, တၢ်ဟ့ၣ်လီၤပှၤတဂၤလၢတၢ်ကတိၤကူၣ်သ့လၢသးန့ၣ်, ဒီးပှၤတဂၤဒၣ်လၢတၢ်ကတိၤသ့ၣ်ညါတၢ်လၢသးတဂၤဃီ, ဒီးပှၤတဂၤဒၣ်လၢတၢ်နာ်လၢသးတဂၤဃီ, ဒီးပှၤတဂၤဒၣ်လၢတၢ်ဟ့ၣ်မၤဘျါက့ၤတၢ်ဆူးတၢ်ဆါလၢသးတဂၤဃီ, ဒီးတဂၤဒၣ်လၢတၢ်မၤလီၤလးတၢ်, ဒီးတဂၤဒၣ်လၢတၢ်ကတိၤလၢဝံအကျိာ်, ဒီးတဂၤဒၣ်လၢတၢ်သ့ၣ်ညါနီၤဖးသးတဖၣ်အဆၢ, ဒီးတဂၤဒၣ်လၢပျ့ၤအကလုာ်ကလုာ်, ဒီးတဂၤဒၣ်လၢတၢ်ဒုးနဲၣ်ပျ့ၤတဖၣ်အခီပညီလီၤ. ဘၣ်ဆၣ်ဒီးတၢ်တဖၣ်ခဲလၢာ်အံၤ မၤအသးလၢသးတဂၤဃီဒၣ်တၢ်, လၢအဟ့ၣ်နီၤဖးတၢ်တဂၤတမံၤတဂၤတမံၤ အတၢ်လီၤဆီဖဲဒၣ်အသးလီၤ. အဂ့ၢ်ဒ်အံၤ, ဒ်နီၢ်မ့ၢ်တဂၤဃီဒီး အိၣ်ဒီးအက့ၢ်အဂီၤအါမံၤ, ဒီးနီၢ်တဂၤအက့ၢ်အဂီၤခဲလၢာ်အိၣ်အါမံၤဘၣ်ဆၣ်ဒီး, မ့ၢ်နီၢ်တဂၤဃီအသိးန့ၣ်, ခရံာ်မ့ၢ်စ့ၢ်ကီးဒ်န့ၣ်အသိးလီၤ. အဂ့ၢ်ဒ်အံၤ, ပဝဲဒၣ်အံၤ, ပှၤယူဒၤဖိမ့ၢ်ဂ့ၤ, ပှၤဟ့လ့ၣ်ဖိမ့ၢ်ဂ့ၤ, ပှၤကုၢ်ဖိမ့ၢ်ဂ့ၤ, ပှၤသဘျ့ဖိမ့ၢ်ဂ့ၤ, လၢသးတမံၤဃီ ပဒိးဘျၢပသးခဲလၢာ်ဆူနီၢ်တဂၤဃီအပူၤ, ဒီးတၢ်ဒုးအီပှၤလၢသးတမံၤဃီအပူၤခဲလၢာ်လီၤ. အဂ့ၢ်ဒ်အံၤ, နီၢ်မ့ၢ်အက့ၢ်အဂီၤတမံၤဧိၤတမ့ၢ်စ့ၢ်ကီးဘၣ်, မ့ၢ်အါမံၤလီၤ. ခီၣ်မ့ၢ်စံး, ယတမ့ၢ်ဘၣ်စုဘၣ်, ဒီးယတဘၣ်ဃးဘၣ်ဒီးနီၢ်ဘၣ်န့ၣ်ဒီး, မၤသးဒ်န့ၣ်ဒီး မ့ၢ်အတဘၣ်ဃးဘၣ်ဒီးနီၢ်ဘၣ်ဧါ. ဒီးနၢ်မ့ၢ်စံး, ယတမ့ၢ်ဘၣ်မဲာ်ဘၣ်, ဒီးယတဘၣ်ဃးဘၣ်ဒီးနီၢ်ဘၣ်န့ၣ်ဒီး, မၤသးဒ်န့ၣ်ဒီး မ့ၢ်အတဘၣ်ဃးဘၣ်ဒီးနီၢ်ဘၣ်ဧါ. နီၢ်မ့မ့ၢ်မဲာ်ဒီဂၤညါဒီး, နၢ်ဟူတၢ်ကအိၣ်ဖဲလဲၣ်. နီၢ်မ့မ့ၢ်နၢ်ဒီဂၤညါဒီး, နၢတၢ်ကအိၣ်ဖဲလဲၣ်. ဘၣ်ဆၣ်ဒီးခဲကနံၣ်အံၤ, ယွၤပာ်တၢ်အက့ၢ်အဂီၤတမံၤဒီးတမံၤလၢနီၢ်အပူၤ, ဖဲဒၣ်အသးလီၤ. ဒီးတၢ်ခဲလၢာ်မ့မ့ၢ်တၢ်အက့ၢ်အဂီၤတမံၤဧိၤဒီး, နီၢ်ကအိၣ်ဖဲလဲၣ်. မ့မ့ၢ်ခဲကနံၣ်အံၤ, တၢ်အက့ၢ်အဂီၤအိၣ်အါမံၤ, ဒီးနီၢ်အိၣ်တဂၤဃီလီၤ. ဒီးမဲာ်န့ၣ်စံးဘၣ်စု, ယမၤတၢ်ဒီးနၤအလီၢ်တအိၣ်ဘၣ်န့ၣ် တသ့ဘၣ်. မၤကဒီးတစု, ခိၣ်န့ၣ်စံးဘၣ်ခီၣ်, ယမၤတၢ်ဒီးသုအလီၢ်တအိၣ်ဘၣ်န့ၣ် တသ့ဘၣ်. မ့မ့ၢ်အါန့ၢ်အန့ၣ်တက့ၢ် အက့ၢ်အဂီၤလၢအလီၤဂာ်လၢအဂံၢ်အဘါစၢ်ဒိၣ်တက့ၢ်တဖၣ်န့ၣ်, ပမၤအီၤအလီၢ်အါတက့ၢ်လီၤ. ဒီးနီၢ်အက့ၢ်အဂီၤလၢပဆိကမိၣ်လၢအလၤကပီၤဆံးတက့ၢ်တဖၣ်န့ၣ်, ပပာ်လၤကပီၤအီၤဒိၣ်ဒၣ်တၢ်တက့ၢ်လီၤ. ဒီးပက့ၢ်ပဂီၤလၢအလၤကပီၤတအိၣ်ဘၣ်တဖၣ်န့ၣ်, အိၣ်ဒီးအလၤကပီၤဒိၣ်ဒၣ်တၢ်တက့ၢ်လီၤ. ဒီးပက့ၢ်ပဂီၤလၢအလၤအကပီၤအိၣ်ဝဲတဖၣ်န့ၣ်, န့ၢ်ဘၣ်တၢ်အလီၢ်တအိၣ်ဘၣ်. မ့မ့ၢ်ယွၤကတဲာ်ကတီၤပနီၢ်ခိ, ဒီးဟ့ၣ်အလၤကပီၤဒိၣ်လၢတၢ်လၢအလၤကပီၤဆံးတဖၣ်န့ၣ်, ဒ်သိးတၢ်လီၤမုၢ်လီၤဖးသုတအိၣ်လၢနီၢ်အပူၤတဂ့ၤ. မ့မ့ၢ်အက့ၢ်အဂီၤကအံးက့ၤကွၢ်က့ၤလိာ်အသး ထဲသိးထဲသိးန့ၣ်လီၤ. ဒီးတၢ်အက့ၢ်အဂီၤတမံၤမ့ၢ်ဘၣ်တၢ်နးတၢ်ဖှီၣ်ဒီး, တၢ်အက့ၢ်အဂီၤဘၣ်ဃုာ်ခဲလၢာ်စ့ၢ်ကီးလီၤ. ဒီးတၢ်အက့ၢ်အဂီၤတမံၤမ့ၢ်ဘၣ်တၢ်လၤကပီၤဒီး, တၢ်အက့ၢ်အဂီၤခဲလၢာ်သးခုစ့ၢ်ကီးဒီးအီၤလီၤ. ဒီးသုမ့ၢ်ခရံာ်အနီၢ်ခိ, ဒီးအက့ၢ်အဂီၤစုာ်စုာ်လီၤ. ဒီးယွၤပာ်ပှၤလၢတၢ်အိၣ်ဖှိၣ်အပူၤန့ၣ်, အခီၣ်ထံးမ့ၢ်ပှၤတၢ်မၢဖိတဖၣ်, ပှဲၤထီၣ်ခံမံၤတမံၤ ဝံဧိၤမီၢ်ဧိၤတဖၣ်, ပှဲၤထီၣ်သၢမံၤတမံၤ ပှၤသိၣ်တၢ်သီတၢ်တဖၣ်, လၢခံက့ၤန့ၣ် ပှၤမၤတၢ်လီၤလးတဖၣ်, လၢခံက့ၤန့ၣ် ပှၤမၤဘျါက့ၤတၢ်ဆူးတၢ်ဆါတဖၣ်, ပှၤမၤစၢၤတၢ်တဖၣ်, ပှၤစံၣ်ညီၣ်တၢ်တဖၣ်, ပှၤကတိၤတၢ်လၢပျ့ၤအကလုာ်ကလုာ်တဖၣ်လီၤ. ပှၤခဲလၢာ်မ့ၢ်ပှၤတၢ်မၢဖိဧါ, ပှၤခဲလၢာ်မ့ၢ်ဝံဧါ, ပှၤခဲလၢာ်မ့ၢ်ပှၤသိၣ်တၢ်သီတၢ်ဧါ, ပှၤခဲလၢာ်မ့ၢ်ပှၤမၤလီၤလးတၢ်ဧါ, ပှၤခဲလၢာ်မ့ၢ်ပှၤမၤဘျါက့ၤတၢ်ဆူးတၢ်ဆါဧါ, ပှၤခဲလၢာ်မ့ၢ်ပှၤကတိၤတၢ်လၢပျ့ၤတဖၣ်ဧါ, ပှၤခဲလၢာ်မ့ၢ်ပှၤကတိၤကျိာ်တၢ်အဆၢဧါ, ဘၣ်ဆၣ်ဒီး သးကွံသပှၢ်ပှၢ်တၢ်ဟ့ၣ်လၢအဂ့ၤကတၢၢ်တဖၣ်တက့ၢ်. မ့ၢ်နာ်သက့ဒ်န့ၣ်ဒီး, ယဒုးနဲၣ်သုကျဲလၢအဂ့ၤန့ၢ်အန့ၣ်တက့ၢ်လီၤ. 1 ကရံၣ်သူး အဆၢဒိၣ် 13. ယမ့ၢ်ကတိၤတၢ်လၢပှၤကညီဒီးကလူးအပျ့ၤတဖၣ်ဘၣ်ဆၣ်ဒီး, ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး, ယမ့ၢ်ဒ်တိၢ်ဘီသီၣ်အသိး, ဒီးဒ်စၢၤဆှံသီၣ်ခြၣ်ခြၣ်အသိးန့ၣ်လီၤ. ဒီးယကတိၤတၢ်လၢဝံအကျိာ်မ့ၢ်သ့, ဒီးကယဲၢ်တၢ်အဒိၣ်အယိာ်ယနၢ်မ့ၢ်ပၢၢ်, ဒီးယမ့ၢ်သ့ၣ်ညါတၢ်ခဲလၢာ်, ဒီးယမ့ၢ်န့ၢ်ဘၣ်တၢ်နာ်ခဲလၢာ်, တုၤယမၤသုးကစၢၢ်ကလိသ့, ဘၣ်ဆၣ်ဒီးယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး, ယမ့ၢ်တၢ်ကလီကလီလီၤ. ဒီးယမ့ၢ်ဟ့ၣ်အီၣ်ပှၤဂၤလၢယတၢ်ဖိတၢ်လံၤခဲလၢာ်, ဒီးယမ့ၢ်ဟ့ၣ်လီၤကွံာ်ယနီၢ်ခိ, ဒ်သိးအကဘၣ်တၢ်စူးကိၢ်ဃိာ်အီၤဘၣ်ဆၣ်ဒီး, ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး, ယတဘၣ်ဘျုးဘၣ်ဖှိၣ်လၢတၢ်နီတမံၤဘၣ်. တၢ်အဲၣ်တၢ်ကွံဝံသးစူၤတၢ်ဃဲဃဲ, ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢၤဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, တဃုဘၣ်အတၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခုဘၣ်လၢတၢ်တတီတလိၤအပူၤဘၣ်, မ့မ့ၢ်အသးခုဝဲလၢတၢ်အမ့ၢ်အတီအပူၤလီၤ. ဒိးတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်လီၤ. တၢ်အဲၣ်တၢ်ကွံန့ၣ် တလီၤတူာ်လီၤကာ်ဘၣ်. မ့မ့ၢ်တၢ်ကတိၤလၢဝံအကျိာ်ကပူၤကွံာ်, ပျ့ၤတဖၣ်ကဆိတ့ၢ်ဝဲ, ဒီးတၢ်သ့ၣ်ညါကပူၤကွံာ်လီၤ. အဂ့ၢ်ဒ်အံၤ, ပသ့ၣ်ညါတၢ်တနီၤဧိၤ, ဒီးပကတိၤတၢ်လၢဝံအကျိာ်တနီၤလီၤ. မ့မ့ၢ်တုၤတၢ်လၢတၢ်ပှဲၤဟဲဝဲဒီး, တၢ်တနီၤန့ၣ်ကပူၤကွံာ်ဝဲလီၤ. လၢယမ့ၢ်ဖိသၣ်န့ၣ်, ယကတိၤတၢ်ဒ်ဖိသၣ်အသိး, ယနၢ်ပၢၢ်တၢ်ဒ်ဖိသၣ်အသိး, ယကူၣ်တၢ်ဒ်ဖိသၣ်အသိးလီၤ. မ့မ့ၢ်တုၤယသးပှၢ်ထီၣ်ဒီး, ယကွံာ်တ့ၢ်ကွံာ်ဖိသၣ်အတၢ်န့ၣ်လီၤ. အဂ့ၢ်ဒ်အံၤ, ခဲကနံၣ်အံၤ, ပထံၣ်ဘၣ်တၢ်လၢမဲာ်ထံကလၤလၢအတဖျါဘၣ်, မ့မ့ၢ်ခဲကိာ်န့ၣ် လၢမဲာ်သကိးမဲာ်လီၤ. ခဲကနံၣ်အံၤ, ယသ့ၣ်ညါတၢ်တနီၤ, မ့မ့ၢ်ခဲကိာ်န့ၣ် ယကသ့ၣ်ညါထံတၢ် ဒ်တၢ်သ့ၣ်ညါထံယၤအသိးန့ၣ်လီၤ. ဒီးခဲကနံၣ်အံၤ, တၢ်နာ်, တၢ်မုၢ်လၢ်, တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. 1 ကရံၣ်သူး အဆၢဒိၣ် 14. လူၤတၢ်အဲၣ်တၢ်ကွံ, ဒီးဂဲၤလိာ်ဆၢန့ၢ်တၢ်ဟ့ၣ်ဘၣ်ဃးဒီးသူၣ်ဒီးသး, ဘၣ်ဆၣ်ဒီးအါတက့ၢ်လၢသုကကတိၤတၢ်လၢဝံအကျိာ်တက့ၢ်. အဂ့ၢ်ဒ်အံၤ, ပှၤလၢအကတိၤတၢ်လၢတၢ်အပျ့ၤန့ၣ် တကတိၤဘၣ်တၢ်လၢပှၤကညီဘၣ်, မ့ၢ်လၢယွၤလီၤ. အဂ့ၢ်ဒ်အံၤ, ပှၤကညီအနၢ်တပၢၢ်ဘၣ်နီတဂၤဘၣ်, ဘၣ်ဆၣ်ဒီးလၢသးအပူၤန့ၣ် မ့ၢ်အကတိၤတၢ်အဒီးအယိာ်လီၤ. မ့မ့ၢ်ပှၤလၢအကတိၤတၢ်လၢဝံအကျိာ်န့ၣ် ကတိၤတၢ်လၢအမၤထီၣ်မၤထီပှၤကညီ, ဒီးတၢ်သဆၣ်ထီၣ်ပှၤအခံ, ဒီးတၢ်မၤမုာ်ထီၣ်ပသးလီၤ. ပှၤလၢအကတိၤတၢ်လၢတၢ်အပျ့ၤန့ၣ် မၤထီၣ်မၤထီအကစၢ်ဒၣ်ဝဲ, မ့မ့ၢ်ပှၤလၢအကတိၤတၢ်လၢဝံအကျိာ်န့ၣ် မၤထီၣ်မၤထီတၢ်အိၣ်ဖှိၣ်လီၤ. ဒီးဘၣ်ယသးလၢသုကတိၤတၢ်လၢတၢ်အပျ့ၤတဖၣ်ခဲလၢာ်, ဘၣ်ဆၣ်ဒီးအါတက့ၢ်လၢသုကတိၤတၢ်လၢဝံအကျိာ်လီၤ. အဂ့ၢ်ဒ်အံၤ, ပှၤလၢအကတိၤတၢ်လၢတၢ်အပျ့ၤတဖၣ်န့ၣ် မ့ၢ်တကတိၤကျိာ်ဘၣ်တၢ်အဆၢ, ဒ်သိးတၢ်အိၣ်ဖှိၣ်ကဘၣ်ထီၣ်ဘၣ်ထီဝဲဒီး, ပှၤလၢအကတိၤတၢ်လၢဝံအကျိာ်ဒိးန့ၢ်အီၤတက့ၢ်လီၤ. ဘၣ်ဆၣ်ဒီးခဲကနံၣ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ယမ့ၢ်ဟဲကတိၤတၢ်လၢတၢ်အပျ့ၤတဖၣ်လၢသုကျါဒီး, ယကတိၤတၢ်မ့ၢ်တဖျါဘၣ်, မ့ၢ်တဒုးသ့ၣ်ညါဘၣ်တၢ်ဘၣ်, မ့ၢ်တကတိၤဘၣ်တၢ်လၢဝံအကျိာ်ဘၣ်, မ့ၢ်တသိၣ်လိဘၣ်တၢ်ဘၣ်ဒီး, ယကဒုးဘၣ်သုလၢတၢ်ဘျုးမနုၤတမံၤလဲၣ်. တၢ်လၢအတအိၣ်ဘၣ်ဒီးအသးသမူ, ပံမ့ၢ်ဂ့ၤ, တနၢ်မ့ၢ်ဂ့ၤ, ဟ့ၣ်အသီၣ်ဒီး, မ့ၢ်တနီၤဖးဘၣ်သီၣ်အဆၢဘၣ်ဒီး, အူတၢ်မ့ၢ်ဂ့ၤ, ဒ့တၢ်မ့ၢ်ဂ့ၤ, ပှၤနၢ်ပၢၢ်ကသ့ဒ်လဲၣ်. ဒီးကွဲမ့ၢ်သီၣ်ကလီကလီဒီး, မ့ၢ်မတၤကကတီၤအသးလၢအကဒုးတၢ်တဂၤလဲၣ်. ဒ်န့ၣ်အသိး, သုဝဲဒၣ်လၢတၢ်အပျ့ၤန့ၣ်, သုမ့ၢ်တကတိၤဘၣ်တၢ်ကတိၤလၢပှၤနၢ်ပၢၢ်ညီဘၣ်ဒီး, ပှၤသ့ၣ်ညါတၢ်လၢသုကတိၤဝဲန့ၣ် ကသ့ဒ်လဲၣ်. အဂ့ၢ်ဒ်အံၤ, သုကတိၤတၢ်ဆူကလံၤအပူၤလီၤ. တၢ်ကလုၢ်သီၣ်အိၣ်သ့ၣ်သ့ၣ်အါထဲအံၤလၢဟီၣ်ခိၣ်ချၢ, ဒီးအိၣ်ဒီးအခီပညီကိးမံၤဒဲးလီၤ. မၤသးဒ်န့ၣ်ဒီး, ယနၢ်မ့ၢ်တသ့ၣ်ညါဘၣ်အတၢ်ကလုၢ်သီၣ်အစိအကမီၤဘၣ်ဒီး, ယကမ့ၢ်ပှၤတကလုာ်ဒၣ်လၢပှၤကတိၤတၢ်အမဲာ်ညါ, ဒီးပှၤလၢအကတိၤတၢ် ကမ့ၢ်ပှၤတကလုာ်ဒၣ်လၢယမဲာ်ညါလီၤ. ဒ်န့ၣ်အသိး, သုဂဲၤလိာ်လၢသုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသးန့ၣ်သတးဒီး, ဂဲၤလိာ်အါတက့ၢ်တၢ်လၢအကမၤထီၣ်မၤထီတၢ်အိၣ်ဖှိၣ်န့ၣ်တက့ၢ်. မၤသးဒ်န့ၣ်ဒီး, ပှၤလၢအကတိၤတၢ်လၢတၢ်အပျ့ၤတဖၣ်န့ၣ်, မ်အဘါထုကဖၣ်ဒ်သိးအကကတိၤကျိာ်တၢ်အဆၢတက့ၢ်. အဂ့ၢ်ဒ်အံၤ, ယမ့ၢ်ဘါထုကဖၣ်တၢ်လၢတၢ်အပျ့ၤဒီး, ယသးဘါထုကဖၣ်တၢ်ဘၣ်ဆၣ်ဒီး, ယသးလၢအသ့ၣ်ညါနၢ်ပၢၢ်တၢ်န့ၣ် အတၤသၣ်တအိၣ်ဘၣ်. မၤသးဒ်န့ၣ်ဒီး, မ့ၢ်အမ့ၢ်မနုၤလဲၣ်. ယကဘါထုကဖၣ်တၢ်လၢယသး, ဒီးယကဘါထုကဖၣ်လၢယသးလၢအသ့ၣ်ညါနၢ်ပၢၢ်တၢ်စ့ၢ်ကီးလီၤ. ယကသးဝံၣ်တၢ်လၢယသးန့ၣ်, ဒီးယကသးဝံၣ်တၢ်လၢယသးလၢအသ့ၣ်ညါနၢ်ပၢၢ်တၢ်စ့ၢ်ကီးလီၤ. မ့တမ့ၢ်ဒ်န့ၣ်ဒီး, နမ့ၢ်ဆိၣ်ဂ့ၤတၢ်လၢနသးဒီး, ပှၤလၢအအိၣ်လၢပှၤတသ့ဘၣ်အလီၢ်တဖၣ်န့ၣ် မ့ၢ်အနၢ်တပၢၢ်ဘၣ်နတၢ်ကတိၤသတးဒီး ကစံးအၤမ့ၣ်, လၢနစံးထီၣ်ပတြၢၤတၢ်အဘျုးန့ၣ် သ့ဒ်လဲၣ်. အဂ့ၢ်ဒ်အံၤ, နစံးထီၣ်ပတြၢၤတၢ်အဘျုးအဖှိၣ်ကစီဒီယၢၤ, ဘၣ်ဆၣ်ဒီးတမၤထီၣ်မၤထီဘၣ်ပှၤဂၤဘၣ်. ယကတိၤတၢ်လၢတၢ်အပျ့ၤတဖၣ်အါန့ၢ်သုခဲလၢာ်သတးဒီး ယစံးထီၣ်ပတြၢၤယွၤလီၤ. ဘၣ်ဆၣ်ဒီးလၢတၢ်အိၣ်ဖှိၣ်အပူၤ ယကတိၤတၢ်ကတိၤယဲၢ်ဘီလၢယသးလၢအသ့ၣ်ညါနၢ်ပၢၢ်တၢ်, ဒ်သိးယကသိၣ်လိစ့ၢ်ကီးပှၤဂၤဒီး, ဘၣ်ယသးဒိၣ်န့ၢ်ယကတိၤလၢတၢ်အပျ့ၤ လၢတၢ်ကတိၤအဘီ 10000 န့ၣ်တက့ၢ်လီၤ. ပုၢ်သ့ၣ်ဝဲၢ်သ့ၣ်ဧၢ, လၢသးလၢအသ့ၣ်ညါနၢ်ပၢၢ်တၢ်အပူၤန့ၣ် သုတမ့ၢ်ဖိသၣ်တဂ့ၤ. မ့မ့ၢ်လၢသးလၢအသးဟ့တၢ်အပူၤန့ၣ် မ်သုမ့ၢ်ဖိသၣ်အီၣ်နုၢ်တက့ၢ်. မ့မ့ၢ်လၢသးလၢအသ့ၣ်ညါနၢ်ပၢၢ်တၢ်အပူၤန့ၣ် မ်သုကဲလၢပှၤဒိၣ်တုာ်ခိၣ်ပှဲၤတက့ၢ်. တၢ်ကွဲးအသးလၢတၢ်သိၣ်တၢ်သီအပူၤ, လၢပျ့ၤအဂၤတဖၣ်, ဒီးလၢပျုၤအဂုၤအဂၤ, ယကကတိၤတၢ်ဒီးပှၤဂီၢ်မုၢ်အံၤ, ဒီးဒ်န့ၣ်အသိးဒၣ်လဲာ် တဒိကနၣ်ဘၣ်ယကလုာ်ဘၣ်, ကစၢ်စံးဝဲဒၣ်. မၤသးဒ်န့ၣ်ဒီး, တၢ်အပျ့ၤတဖၣ် မ့ၢ်လၢတၢ်ပနီၣ်အဂီၢ်, လၢပှၤနာ်တၢ်အဂီၢ်တမ့ၢ်ဘၣ်, မ့ၢ်လၢပှၤတစူၢ်တနာ်ဘၣ်တၢ်အဂီၢ်လီၤ. မ့မ့ၢ်တၢ်ကတိၤလၢဝံအကျိာ်န့ၣ်, တမ့ၢ်ဘၣ်လၢပှၤတစူၢ်တနာ်ဘၣ်တၢ်အဂီၢ်ဘၣ်, မ့ၢ်လၢပှၤနာ်တၢ်အဂီၢ်လီၤ. မၤသးဒ်န့ၣ်ဒီး, တၢ်အိၣ်ဖှိၣ်ခဲလၢာ် မ့ၢ်အိၣ်ဖှိၣ်တပူၤဃီဒီး, ပှၤခဲလၢာ်မ့ၢ်ကတိၤတၢ်လၢတၢ်အပျ့ၤတဖၣ်ဒီး, ပှၤလၢအတသ့ဘၣ်မ့ၢ်ဂ့ၤ, ပှၤလၢအတစူၢ်တနာ်ဘၣ်မ့ၢ်ဂ့ၤ, မ့ၢ်ဟဲနုာ်ဒီး ကစံးလၢသုမ့ၢ်ပှၤအပျုၢ်တမ့ၢ်ဘၣ်. မ့မ့ၢ်ပှၤခဲလၢာ်မ့ၢ်ကတိၤတၢ်လၢဝံအကျိာ်, ဒီးပှၤလၢအတသ့ဘၣ်မ့ၢ်ဂ့ၤ, ပှၤလၢအတစူၢ်တနာ်ဘၣ်မ့ၢ်ဂ့ၤ, မ့ၢ်ဟဲနုာ်ဒီး ကဘၣ်တၢ်သိၣ်ဃီၣ်အီၤလၢပှၤခဲလၢာ်, ဒီးကဘၣ်တၢ်စံၣ်ညီၣ်အီၤလၢပှၤခဲလၢာ်, ဒီးတၢ်ကထုးဖျါထီၣ်အသးအတၢ်ခူသူၣ်သတးဒီး, ကဆူးလီၤအခိၣ်, ပိာ်လီၤအမဲာ်, ဒီးဘါထီၣ်ယွၤ, ဒီးကအုၣ်အသးလၢယွၤအိၣ်လၢသုကျါနီၢ်နီၢ်လီၤ. မၤသးဒ်န့ၣ်ဒီး, ပုၢ်သ့ၣ်ဝဲၢ်သ့ၣ်ဧၢ, မ့ၢ်ဒ်လဲၣ်. တုၤသုအိၣ်ဖှိၣ်ရိဖှိၣ်ဒီး, သုအိၣ်တဂၤတဂၤဒီးတၢ်သးဝံၣ်, အိၣ်ဒီးတၢ်သိၣ်တၢ်သီ, အိၣ်ဒီးတၢ်အပျ့ၤ, အိၣ်ဒီးတၢ်လီၣ်ဖျါ, အိၣ်ဒီးတၢ်ကတိၤကျိာ်, တၢ်အဆၢစုာ်စုာ်လီၤ. မ်ပှၤမၤတၢ်ခဲလၢာ်လၢတၢ်မၤထီၣ်မၤထီအဂီၢ်တက့ၢ်. ပှၤမ့ၢ်ကတိၤတၢ်လၢတၢ်အပျ့ၤတဂၤဂၤဒီး, ဘၣ်ကတိၤတၢ်ထဲခံဂၤသၢဂၤဧိၤ, ဒီးကတိၤတၢ်တဂၤဘၣ်တဂၤ, ဒီးမ်ပှၤတဂၤကတိၤကျိာ်တၢ်အဆၢတက့ၢ်. ဒီးပှၤကတိၤကျိာ်တၢ်အဆၢမ့ၢ်တအိၣ်ဘၣ်ဒီး, မ်အအိၣ်ဘီၣ်လၢတၢ်အိၣ်ဖှိၣ်အပူၤတက့ၢ်. ဒီးမ်အကတိၤတၢ်လၢအကစၢ်ဒၣ်ဝဲဒီးယွၤန့ၣ်တက့ၢ်. ဒီးဝံတဖၣ်န့ၣ်, မ်အကတိၤတၢ်ခံဂၤမ့ၢ်ဂ့ၤ, သၢဂၤမ့ၢ်ဂ့ၤ, ဒီးအဂၤတဖၣ်ကစံၣ်ညီၣ်တၢ်အဆၢန့ၣ်တက့ၢ်. ဘၣ်ဆၣ်ဒီးတၢ်မ့ၢ်လီၣ်ဖျါထီၣ်တၢ်တမံၤမံၤလၢပှၤတဂၤဒၣ်လၢအဆ့ၣ်နီၤဖဲန့ၣ်ဒီး, ပှၤဂံၢ်ခိၣ်တဂၤ မ်အအိၣ်ဘီၣ်တက့ၢ်. အဂ့ၢ်ဒ်အံၤ, ဒ်သိးပှၤခဲလၢာ်ကဘၣ်တၢ်သိၣ်က့ၤသီက့ၤအီၤဒီး တၢ်မၤမုာ်ထီၣ်အသးဒီး, သုကတိၤတၢ်တဂၤဒီးတဂၤလၢဝံအကျိာ်သ့လီၤ. ဒီးဝံအသးအိၣ်လၢဝံအဖီလာ်လီၤ. အဂ့ၢ်ဒ်အံၤ, ယွၤတဘၣ်ဃးဘၣ်ဒီးတၢ်တၢထီၣ်တၢလီၤဘၣ်. မ့ၢ်အဘၣ်ဃးဒီးတၢ်ဃူတၢ်ဖိး ဒ်လၢပှၤစီဆှံအတၢ်အိၣ်ဖှိၣ်ခဲလၢာ်အပူၤအသိးန့ၣ်လီၤ. မ်သုပိာ်မုၣ်သ့ၣ်တဖၣ်အိၣ်ဘှီၣ်လၢတၢ်အိၣ်ဖှိၣ်တဖၣ်အပူၤတက့ၢ်. အဂ့ၢ်ဒ်အံၤ, တၢ်တဒုးကတိၤဘၣ်အီၤဘၣ်. မ့မ့ၢ်ဘၣ်အိၣ်လၢတၢ်အဖီလာ်, ဒ်တၢ်သိၣ်တၢ်သီစံးစ့ၢ်ကီးဝဲအသိးန့ၣ်လီၤ. ဒီးမ့ၢ်မိၢ်မၤလိအသးလၢတၢ်တမံၤမံၤဒီး, မ်အသံကွၢ်အဝၤဒၣ်ဝဲလၢဟံၣ်ပူၤတက့ၢ်. အဂ့ၢ်ဒ်အံၤ, ပိာ်မုၣ်ကတိၤတၢ်လၢတၢ်အိၣ်ဖှိၣ်အပူၤ မ့ၢ်တၢ်မဲာ်ဆှးလီၤ. မ့ၢ်ဒ်လဲၣ်. မ့ၢ်ယွၤအကလုၢ်ကထါဟဲထီၣ်လၢသုအိၣ်ဧါ. မ့ၢ်အဟဲထဲဆူသုအိၣ်ဧါ. ပှၤတဂၤဂၤမ့ၢ်ဆိကမိၣ်လီၤအသးလၢအမ့ၢ်ဝံမ့ၢ်ဂ့ၤ, လၢအဘၣ်ဃးဒီးသးမ့ၢ်ဂ့ၤ, မ်အအၢၣ်လီၤအီလီၤလၢတၢ်လၢယကွဲးန့ၢ်သု, မ့ၢ်ကစၢ်အတၢ်မၤလိာ်န့ၣ်တက့ၢ်. ဘၣ်ဆၣ်ဒီးပှၤတဂၤဂၤမ့ၢ်တသ့ၣ်ညါဘၣ်ဒီး, ကအိၣ်ဒၣ်ဝဲလၢတၢ်တသ့ၣ်ညါဘၣ်တက့ၢ်. မၤသးဒ်န့ၣ်ဒီး, ပုၢ်သ့ၣ်ဝဲၢ်သ့ၣ်ဧၢ, ဂဲၤလိာ်ဆၢကတိၤတၢ်လၢဝံအကျိာ်တက့ၢ်. ဒီးတြီကတိၤတၢ်လၢတၢ်အပျ့ၤတဖၣ်တဂ့ၤ. တၢ်ခဲလၢာ်န့ၣ် မ်ပှၤမၤဂ့ၤဂ့ၤဘၣ်ဘၣ်တဂ့ၤတဂ့ၤတက့ၢ်. 1 ကရံၣ်သူး အဆၢဒိၣ် 15. ဒီပုၢ်သ့ၣ်ဝဲၢ်သ့ၣ်ဧၢ, ယဘိးဘၣ်သ့ၣ်ညါသုလၢတၢ်သးခုအကစီၣ် လၢယစံၣ်တဲၤတဲလီၤသု, ဒီးတၢ်လၢသုတူၢ်လိာ်စ့ၢ်ကီး, ဒီးသုဆၢထၢၣ်လၢအပူၤ, ဒီးသုမ့ၢ်ဟံးဃာ်တၢ်လၢယစံးဘၣ်တဲဘၣ်သု, ဒီးသုနာ်တၢ်န့ၣ် မ့တမ့ၢ်ဘၣ်တၢ်ကလီကလီဘၣ်ဒီး, သုကတုၤလၢတၢ်အုၣ်က့ၤခီၣ်က့ၤသုလၢအဃိစ့ၢ်ကီးလီၤ. ယဟ့ၣ်လီၤသုလၢတၢ်အဆိတဖၣ်အကျါ, တၢ်လၢယဒိးန့ၢ်စ့ၢ်ကီးယဲၢ်, လၢခရံာ်ဒိးသံအသးလၢပတၢ်ဒဲးဘးအဃိ, ဒ်တၢ်ကွဲးအသးအသိးလီၤ. ဒီးလၢအဘၣ်တၢ်ခူၣ်လီၤကွံာ်အီၤ, ဒီးလၢသၢနံၤတနံၤန့ၣ် ဂဲၤဆၢထၢၣ်က့ၤ, ဒ်တၢ်ကွဲးဝဲအသိးန့ၣ်လီၤ. ဒီးလၢစီၤက့ၤဖးထံၣ်ဘၣ်အီၤ, ဒီးလၢခံက့ၤပှၤ 12 ဂၤလီၤ. လၢခံက့ၤဒီး, ဒီပုၢ်ဝဲၢ် 500 အဘျဲၣ်ထံၣ်ဘၣ်အီၤတစုဃီလီၤ. အဝဲသ့ၣ်တဖၣ်မံသပ့ၤလံတနီၤလံ, ဘၣ်ဆၣ်ဒီးအိၣ်ဒံးဝဲတုၤခဲကနံၣ်အံၤအါတက့ၢ်လီၤ. လၢခံက့ၤဒီး, စီၤယၤကိာ်ထံၣ်ဘၣ်အီၤ, လၢခံက့ၤဒီးပှၤတၢ်မၢဖိခဲလၢာ်, ဒီးလၢခံကတၢၢ်, ယဲဒၣ်အံၤ, ဒ်ပှၤလၢအမုၢ်အလါတဘၣ်ဘၣ်ဒီးအိၣ်ဖျဲၣ်အသိးန့ၣ်, ယထံၣ်စ့ၢ်ကီးအီၤယဲဒၣ်လီၤ. အဂ့ၢ်ဒ်အံၤ, ယဲဒၣ်အံၤ, ယမ့ၢ်ပှၤတၢ်မၢဖိအဆံးကတၢၢ်လၢယမၤအၢမၤသီယွၤအတၢ်အိၣ်ဖှိၣ်အဃိ, ဒီးတၢ်တဂ့ၤကိးဘၣ်ယၤလၢပှၤတၢ်မၢဖိဘၣ်. ဘၣ်ဆၣ်ဒီး, လၢယွၤအဘျုးအဖှိၣ်အဃိဒီး, ယမ့ၢ်တၢ်လၢယမ့ၢ်အံၤ, ဒီးအဘျုးအဖှိၣ်တဘၣ်ဘၣ်ယၤကလီကလီဘၣ်. မ့ၢ်ယမၤတၢ်အါန့ၢ်အဝဲသ့ၣ်ခဲလၢာ်, ဘၣ်ဆၣ်ဒီးတမ့ၢ်ဘၣ်ယၤဘၣ်. မ့ၢ်ယွၤအဘျုးအဖှိၣ်အိၣ်ဒီးယၤလီၤ. မၤသးဒ်န့ၣ်ဒီး, ယၤမ့ၢ်ဂ့ၤ, အဝဲသ့ၣ်မ့ၢ်ဂ့ၤ, ပစံၣ်တဲၤတဲလီၤတၢ်ဒ်န့ၣ်, ဒီးသုစူၢ်က့ၤနာ်က့ၤတၢ်ဒ်န့ၣ်လီၤ. ဘၣ်ဆၣ်ဒီး, ပမ့ၢ်စံၣ်တဲၤတဲလီၤခရံာ်လၢအဂဲၤဆၢထၢၣ်က့ၤလၢတၢ်သံဒီး, ဘၣ်မနုၤလၢပှၤလၢသုကျါ တနီၤနီၤစံးဝဲလၢ ပှၤသံတဖၣ်တဂဲၤဆၢထၢၣ်က့ၤဘၣ်လဲၣ်. ဘၣ်ဆၣ်ဒီး, တၢ်ဂဲၤဆၢထၢၣ်က့ၤလၢတၢ်သံမ့ၢ်တအိၣ်ဘၣ်ဒီး, ခရံာ်တဂဲၤဆၢထၢၣ်က့ၤဘၣ်ဝဲဘၣ်. ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, ပစံၣ်တဲၤတဲလီၤတၢ်န့ၣ် မ့ၢ်တၢ်ကလီကလီ, ဒီးသုစူၢ်က့ၤနာ်က့ၤတၢ်န့ၣ် မ့ၢ်စ့ၢ်ကီးတၢ်ကလီကလီလီၤ. ဒီးပဝဲဒၣ်အံၤ တၢ်ထံၣ်န့ၢ်ပှၤလၢပှၤအုၣ်အသးကဘျံးကဘျၣ်လၢယွၤအဂ့ၢ်လီၤ. အဂ့ၢ်ဒ်အံၤ, ပအုၣ်ပသးလၢယွၤအဂ့ၢ် လၢအဒုးဂဲၤဆၢထၢၣ်က့ၤခရံာ်ဘၣ်ဆၣ်ဒီး, ပှၤသံမ့ၢ်တဂဲၤဆၢထၢၣ်က့ၤဘၣ်ဒီး, တဒုးဂဲၤဆၢထၢၣ်က့ၤဘၣ်အီၤဘၣ်. အဂ့ၢ်ဒ်အံၤ, ပှၤသံမ့ၢ်တဂဲၤဆၢထၢၣ်က့ၤဘၣ်ဒီး, ခရံာ်တဂဲၤဆၢထၢၣ်က့ၤစ့ၢ်ကီးဘၣ်ဝဲဘၣ်. ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, သုနာ်တၢ်မ့ၢ်တၢ်ကလီကလီ, သုအိၣ်ဒံးမးလၢသုတၢ်ဒဲးဘးအပူၤလီၤ. မ့မ့ၢ်ဒ်န့ၣ်ဒီး, ပှၤလၢအမံဝဲလၢခရံာ်အပူၤတဖၣ်န့ၣ် မ့ၢ်အဟးဂီၤစ့ၢ်ကီးလီၤ. ပမ့ၢ်မုၢ်လၢ်တၢ်လၢခရံာ်အပူၤ ထဲတၢ်မူအအံၤတဃၣ်အပူၤဧိၤဒီး, ပဘၣ်တၢ်ဖှီၣ်ဒိးန့ၢ်ပှၤဂၤခဲလၢာ်တက့ၢ်လီၤ. မ့မ့ၢ်ခဲကနံၣ်အံၤ, ခရံာ်ဂဲၤဆၢထၢၣ်က့ၤလံလၢတၢ်သံလံ, ဒီးကဲထီၣ်ပှၤမံတဖၣ်န့ၣ်အတၤသၣ်ဆိလီၤ. အဂ့ၢ်ဒ်အံၤ, မ့ၢ်တၢ်သံအိၣ်ထီၣ်လၢပှၤကညီဒီး, တၢ်ဂဲၤဆၢထၢၣ်က့ၤလၢတၢ်သံအိၣ်ထီၣ်လၢပှၤကညီစ့ၢ်ကီးလီၤ. အဂ့ၢ်ဒ်အံၤ, ဒ်ပှၤခဲလၢာ်သံဝဲလၢစီၤအၤဒၣ်အပူၤအသိးန့ၣ်, ပှၤခဲလၢာ်ကဘၣ်တၢ်မၤမူထီၣ်က့ၤအီၤလၢခရံာ်အပူၤဒ်န့ၣ်အသိးလီၤ. ဘၣ်ဆၣ်ဒီး ပှၤကညီတဂၤဒီးတဂၤ လၢအတီၤဒၣ်ဝဲအပူၤစုာ်စုာ်, တၤသၣ်ဆိခရံာ်, လၢခံက့ၤပှၤဘၣ်ဃးဒီးခရံာ် ဖဲအဟဲလီၤက့ၤအကတီၢ်လီၤ. တုၤနုၤတစု, တုၤအမၤဟးဂီၤကွံာ်ကယဲၢ်တၢ်အခိၣ်, ဒီးတၢ်အစိအကမီၤ, ဒီးတၢ်အဂံၢ်အဘါခဲလၢာ်, တုၤအဟ့ၣ်က့ၤဘီမုၢ်လၢပၢ်ယွၤအစုပူၤ, ဒီးတၢ်အကတၢၢ်ကဘၣ်လီၤ. အဂ့ၢ်ဒ်အံၤ, ခရံာ်ဘၣ်ပၢတၢ်တုၤအပာ်လီၤကယဲၢ်အဒုၣ်အဒါလၢအခီၣ်ဖီလာ်ခဲလၢာ်လီၤ. ဒုၣ်ဒါလၢအကဘၣ်တၢ်ဟးဂီၤလၢခံကတၢၢ်န့ၣ် မ့ၢ်တၢ်သံလီၤ. အဂ့ၢ်ဒ်အံၤ, ပာ်လံတၢ်ခဲလၢာ်လၢအခီၣ်ဖီလာ်လံ. ဘၣ်ဆၣ်ဒီးလၢအစံး, ပာ်လံတၢ်ခဲလၢာ်လၢအဖီလာ်တဘၣ်ဃးဘၣ်ဒီး ပှၤလၢအပာ်တၢ်ခဲလၢာ်လၢအဖီလာ်တဂၤန့ၣ်ဘၣ်, အိၣ်ဖျါဝဲလီၤ. ဒီးတုၤတၢ်ခဲလၢာ်ဘၣ်တၢ်ပာ်အီၤလၢအဖီလာ်ဒီး, ဖိခွါအကစၢ်ဒၣ်ဝဲဒၣ်လဲာ် ကအိၣ်စ့ၢ်ကီးလၢပှၤလၢအပာ်တၢ်ခဲလၢာ်လၢအဖီလာ်တဂၤန့ၣ်အဖီလာ်, ဒ်သိးယွၤကမ့ၢ်တၢ်ခဲလၢာ်လၢတၢ်ခဲလၢာ်အပူၤလီၤ. မ့တမ့ၢ်ဘၣ်ဒ်န့ၣ်ဒီး, ပှၤသံတဖၣ်မ့ၢ်တဂဲၤဆၢထၢၣ်က့ၤလ့တက့ၤဘၣ်ဒီး, ပှၤလၢအဒိးဘျၢအသးလၢပှၤသံအဂ့ၢ်တဖၣ်န့ၣ် ကမၤဝဲဒ်လဲၣ်. ဒီးဘၣ်မနုၤလၢအဒိးဘျၢအသးလၢအဂ့ၢ်လဲၣ်. ဒီးပဝဲဒၣ်အံၤ ပအိၣ်ဘူးဒီးပကဘၣ်တၢ်နးတၢ်ဖှီၣ်ကိးအနၣ်ရံၣ်ဒဲးန့ၣ် ဘၣ်မနုၤလဲၣ်. ယအုၣ်ယသးလၢယတၢ်သးခုလၢသုဃိ လၢအအိၣ်ဒီးယၤလၢပကစၢ်ယ့ၣ်ၡူးခရံာ်အပူၤန့ၣ် ယသံကိးမုၢ်နံၤမုၢ်နၤဒဲးလီၤ. ဒ်ပှၤကညီအသိး ယမ့ၢ်ဒုးလိာ်ယသးဒီးတၢ်ဒူတၢ်ဃိၤလၢအ့းဖ့းစူးအပူၤဒီး, ပှၤသံတဖၣ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, ယကဘၣ်ဘျုးမနုၤတမံၤလဲၣ်. အီၣ်သကိးအီသကိးတၢ်တက့ၢ်. အဂ့ၢ်ဒ်အံၤ, ခဲဂီၤပကသံလီၤ. သုတလီလီၤသုသးတဂ့ၤ. တၢ်ရ့လိာ်လၢအအၢအသီန့ၣ် မၤအၢလီၤတၢ်အလုၢ်အလၢ်လၢအဂ့ၤတဖၣ်လီၤ. ဖုးသံနီၣ်ထီၣ်လၢတၢ်တီတၢ်လိၤတက့ၢ်. ဒီးမၤတၢ်ဒဲးဘးတဂ့ၤ. အဂ့ၢ်ဒ်အံၤ, ပှၤတနီၤနီၤတသ့ၣ်ညါဘၣ်ယွၤဘၣ်. ယစံးတၢ်အံၤလၢတၢ်ဒုးမဲာ်ဆှးသုလီၤ. မ့မ့ၢ်ပှၤတနီၤနီၤကစံးဝဲ, ပှၤသံတဖၣ်ကဂဲၤဆၢထၢၣ်က့ၤဝဲဒ်လဲၣ်, ဒီးကဟဲထီၣ်ဒီးအနီၢ်မနုၤလဲၣ်. ပှၤဟးဂီၤဖိဧၢ, တၢ်လၢနဖှံလီၤနဲန့ၣ် မ့ၢ်တအုၣ်သုဘၣ်ဒီး တမဲထီၣ်ဘၣ်ဝဲဘၣ်. တၢ်လၢနဖှံလီၤန့ၣ် နတဖှံလီၤအနီၢ်လၢအကအိၣ်ထီၣ်န့ၣ်ဘၣ်. မ့မ့ၢ်ထဲအချံ, ဘုစူၣ်မ့ၢ်ဂ့ၤ, ဘုအဂုၤအဂၤမ့ၢ်ဂ့ၤလီၤ. မ့မ့ၢ်ဖဲအဘၣ်အသးဒီး, ယွၤဟ့ၣ်အနီၢ်, ဒီးတၢ်ချံခဲလၢာ် တမံၤဒီးတမံၤလၢအနီၢ်ဒၣ်ဝဲလီၤ. တၢ်ညၣ်ခဲလၢာ်န့ၣ် တမ့ၢ်ဘၣ်တၢ်ညၣ်တမံၤဃီဘၣ်. ပှၤကညီအညၣ်မ့ၢ်တမံၤ, ဒီးဆၣ်ဖိကီၢ်ဖိအညၣ်မ့ၢ်တမံၤဒၣ်, ညၣ်အညၣ်မ့ၢ်တမံၤဒၣ်, ဒီးထိၣ်အညၣ်မ့ၢ်တမံၤဒၣ်လီၤ. ဒီးတၢ်အမိၢ်ပှၢ်တဖၣ်ဘၣ်ဃးဒီးမူခိၣ်အိၣ်ဝဲ, ဒီးတၢ်အမိၢ်ပှၢ်တဖၣ်ဘၣ်ဃးဒီးဟီၣ်ခိၣ်အိၣ်ဝဲလီၤ. ဘၣ်ဆၣ်ဒီးတၢ်ဘၣ်ဃးဒီးမူခိၣ်အလၤကပီၤမ့ၢ်တမံၤ, ဒီးတၢ်ဘၣ်ဃးဒီးဟီၣ်ခိၣ်အလၤကပီၤမ့ၢ်တမံၤဒၣ်လီၤ. မုၢ်အလၤကပီၤမ့ၢ်တမံၤ, ဒီးလါအလၤကပီၤမ့ၢ်တမံၤဒၣ်, ဒီးဆၣ်ဧိၤဖီဧိၤအလၤကပီၤမ့ၢ်တမံၤဒၣ်လီၤ. အဂ့ၢ်ဒ်အံၤ, ဆၣ်သ့ၣ်တဖၣ်အလၤကပီၤတဖျၢၣ်ဒီးတဖျၢၣ် လီၤဆီလိာ်အသးလီၤ. ဒီးပှၤသံဂဲၤဆၢထၢၣ်က့ၤန့ၣ် မၤအသးဒ်န့ၣ်အသိးစ့ၢ်ကီးလီၤ. ဘၣ်ဖှံလီၤအသးလၢတၢ်အုၣ်သံအပူၤ, ကဂဲၤဆၢထၢၣ်က့ၤဒီးတၢ်တအုၣ်သံဘၣ်အပူၤလီၤ. ဘၣ်ဖှံလီၤအသးလၢအလၤကပီၤတအိၣ်ဘၣ်, ကဂဲၤဆၢထၢၣ်က့ၤအိၣ်ဒီးအလၤကပီၤလီၤ. ဘၣ်ဖှံလီၤအသးအိၣ်ဒီးအဂံၢ်စၢ်ဘါစၢ်, ကဂဲၤဆၢထၢၣ်က့ၤအိၣ်ဒီးအစိအကမီၤလီၤ. ဘၣ်ဖှံလီၤအသးန့ၣ်မ့ၢ်နီၢ်ခိ, ဂဲၤဆၢထၢၣ်က့ၤန့ၣ်မ့ၢ်နီၢ်သးလီၤ. နီၢ်ခိအိၣ်ဒီးနီၢ်သးအိၣ်ဝဲလီၤ. ဒ်န့ၣ်အသိး တၢ်ကွဲးအသး, ပှၤကညီလၢအခီၣ်ထံး စီၤအၤဒၣ်တဂၤန့ၣ် ကဲထီၣ်လၢသးလၢအမူလီၤ. စီၤအၤဒၣ်အကတၢၢ်တဂၤန့ၣ် ကဲထီၣ်လၢသးမၤမူထီၣ်တၢ်လီၤ. ဘၣ်ဆၣ်ဒီးတၢ်ဘၣ်ဃးဒီးသးန့ၣ် တအိၣ်ဆိဘၣ်. မ့ၢ်တၢ်ဘၣ်ဃးဒီးတၢ်ဖံးတၢ်ညၣ်အိၣ်ဆိဝဲ, ဒီးတၢ်ဘၣ်ဃးဒီးသးအိၣ်ထီၣ်ဝဲလၢခံလီၤ. ပှၤကညီလၢအခီၣ်ထံးတဂၤန့ၣ် ကဲထီၣ်လၢဟီၣ်ခိၣ်ဒီးဘၣ်ဃးဒီးဟီၣ်ခိၣ်လီၤ. ပှၤကညီလၢခံတဂၤန့ၣ် မ့ၢ်ကစၢ်လၢမူခိၣ်လီၤ. ဒ်ပှၤဘၣ်ဃးဒီးဟီၣ်ခိၣ်တဂၤအသိးန့ၣ်, ပှၤလၢအဘၣ်ဃးဒီးဟီၣ်ခိၣ်တဖၣ် မ့ၢ်ဒ်န့ၣ်အသိးလီၤ. ဒီးဒ်ပှၤဘၣ်ဃးဒီးမူခိၣ်တဂၤအသိးန့ၣ်, ပှၤဘၣ်ဃးဒီးမူခိၣ်တဖၣ်ဒ်န့ၣ်အသိးလီၤ. ဒီးဒ်ပဒိးပှၤဘၣ်ဃးဒီးဟီၣ်ခိၣ်တဂၤအက့ၢ်အဂီၤအသိးန့ၣ်, ပကဒိးပှၤဘၣ်ဃးဒီးမူခိၣ်တဂၤအက့ၢ်အဂီၤစ့ၢ်ကီးလီၤ. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ယစံးတၢ်အံၤ, တၢ်သွံၣ်ဒီးတၢ်ညၣ်န့ၣ် န့ၢ်ဘၣ်သါယွၤအဘီအမုၢ်တသ့ဘၣ်. ဒီးတၢ်အုၣ်သံန့ၢ်ဘၣ်သါတၢ်တအုၣ်သံဘၣ်န့ၣ်တသ့ဘၣ်. ကွၢ်ကွၢ်, ယစံးဘၣ်သုလၢတၢ်ခူသူၣ်တမံၤအံၤလီၤ. ပတမံဘၣ်ကိးဂၤဒဲးဘၣ်. ဘၣ်ဆၣ်ဒီးပကဘၣ်တၢ်လဲက့ၤပသးကိးဂၤဒဲး လၢတစိၢ်ဖိ, ပမဲာ်တဖျးအတီၢ်ပူၤ, ဖ ဖဲကွဲၤအကတၢၢ်န့ၣ်လီၤ. အဂ့ၢ်ဒ်အံၤ, ကွဲၤကသီၣ်ထီၣ်, ဒီးပှၤသံတဖၣ်ကဂဲၤဆၢထၢၣ်က့ၤလၢတၢ်တအုၣ်သံဘၣ်, ဒီးပကဘၣ်တၢ်လဲက့ၤပသးလီၤ. အဂ့ၢ်ဒ်အံၤ, တၢ်အုၣ်သံအံၤ ဘၣ်သိးထီၣ်တၢ်တအုၣ်သံဘၣ်, ဒီးတၢ်သံသ့အံၤ ဘၣ်သိးထီၣ်တၢ်သံတသ့ဘၣ်လီၤ. ဒီးတုၤတၢ်အုၣ်သံအံၤ သိးထီၣ်တၢ်တအုၣ်သံဘၣ်, ဒီးတၢ်သံသ့အံၤ သိးထီၣ်တၢ်သံတသ့ဘၣ်ဒီး, တၢ်ကတိၤကွဲးအသးကလၢထီၣ်ပှဲၤထီၣ်ဝဲ, တၢ်သံလီၤဘျၢလံလၢတၢ်မၤနၢၤမၤဃၣ်အီၤအပူၤလံ. တၢ်သံဧၢ, နစုကဝဲၤအိၣ်ဖဲလဲၣ်. ပျုၤပူၤဧၢ, နတၢ်မၤနၢၤမၤဃၣ်အိၣ်ဖဲလဲၣ်. တၢ်သံအစုကဝဲၤမ့ၢ်တၢ်ဒဲးဘး, ဒီးတၢ်ဒဲးဘးအစိအကမီၤမ့ၢ်တၢ်သိၣ်တၢ်သီလီၤ. ဘၣ်ဆၣ်ဒီး မ်တၢ်စံးထီၣ်ပတြၢၤယွၤအဘျုးအဖှိၣ်လၢအဒုးမၤနၢၤမၤဃၣ်ပှၤလၢပကစၢ်ယ့ၣ်ၡူးခရံာ်အဃိန့ၣ်တက့ၢ်. မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်လၢယအဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢသုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီကလီဘၣ်သတးဒီး, မ်သုအိၣ်ဆံးအိၣ်ကျၢၤ, အိၣ်ဂၢၢ်အိၣ်ခၢၣ်, ဒီးမၤတၢ်အါအါဂီၢ်ဂီၢ်လၢကစၢ်အတၢ်မၤတထံၣ်ဃီတက့ၢ်. 1 ကရံၣ်သူး အဆၢဒိၣ် 16 ဒီးလၢတၢ်ထၢဖှိၣ်လၢပှၤစီဆှံတဖၣ်အဂီၢ်အဂ့ၢ်န့ၣ်, ဒ်ယမၤလိာ်တၢ်အိၣ်ဖှိၣ်တဖၣ်အိၣ်ဝဲလၢကလၤတံအသိးန့ၣ်, မၤသုဝဲဒ်န့ၣ်အသိးတက့ၢ်. ဒီးတုၤယဟဲ, ဒ်သိးတၢ်ထၢဖှိၣ်အလီၢ်သုတအိၣ်တဂ့ၤဒီး, နွံနံၤအကျါ မုၢ်ခီၣ်ထံးအနံၤ, မ်ပှၤပာ်ဖှိၣ်ပာ်တၢ် လၢတၢ်ပာ်ဖှိၣ်အလီၢ် ဖဲအဒိးန့ၢ်ဘၣ်တၢ်ဘျုးတၢ်ဖှိၣ်အသိး ကိးဂၤဒဲးတက့ၢ်. ဒီးတုၤယဟဲဒီး, ဖဲဒၣ်ပှၤလၢသုအဲၣ်ဒိးတဖၣ်န့ၣ်, ယကမၢအလဲၤစိာ်သုဘျုးဒီးလံာ်တဖၣ်ဆူယရူၤၡလ့ၣ်လီၤ. ဒီးအလီၢ်မ့ၢ်အိၣ်ဒီး, ယကလဲၤစ့ၢ်ကီး, ဒီးအဝဲသ့ၣ်ကလဲၤဒီးယၤလီၤ. ဒီးတုၤယလဲၤခီဂာ်မၤက့ၤတနံၤဒီး, ယကလဲၤဆူသုအိၣ်လီၤ. အဂ့ၢ်ဒ်အံၤ, ယကလဲၤခီဂာ်မၤက့ၤတနံၤလီၤ. ဒီးဘၣ်တဘၣ်ယကအိၣ်ဒီးသု, ဒီးအိၣ်လၢတၢ်ဂိၢ်ခါဒီကတီၢ်ညါ, ဒ်သိးသုကဆှၢယၤဖဲယကလဲၤတၢ်တပူၤပူၤလီၤ. အဂ့ၢ်ဒ်အံၤ, ခဲကနံၣ်အံၤ ယသးတအိၣ်ဘၣ်လၢယကထံၣ်ဘၣ်သုလၢကျဲဘၣ်. ဘၣ်ဆၣ်ဒီး မ့ၢ်ဘၣ်ကစၢ်အသးဒီး, ယမုၢ်လၢ်လၢယကအိၣ်ဒီးသုတစိၤလီၤ. ဘၣ်ဆၣ်ဒီးယကအိၣ်ဒံးလၢအ့းဖ့းစူး တုၤအဘၣ်ဘူးယဲၢ်ဆံအမုၢ်နံၤလီၤ. အဂ့ၢ်ဒ်အံၤ, တြဲၤလၢအဒိၣ်, ဒီးမၤတၢ်သ့န့ၣ် အိၣ်အိးထီၣ်အသးလၢယဂီၢ်လံ. ဒီးပှၤဂ့ၢ်လိာ်ဘှီလိာ်တၢ်အိၣ်အါဂၤလီၤ. ဒီးစီၤတံၤမသ့းမ့ၢ်ဟဲဒီး, ဒ်သိးအကအိၣ်ဒီးသုလၢပျံၤတၢ်တအိၣ်ဘၣ်ဒီး, ကွၢ်သုဝဲတက့ၢ်. အဂ့ၢ်ဒ်အံၤ, အဝဲဒၣ်န့ၣ်မၤကစၢ်အတၢ်ဒ်ယၤအသိးလီၤ. မၤသးဒ်န့ၣ်ဒီး, မ်ပှၤသုတမၤအီၤတရီတပါနီတဂၤတဂ့ၤ. ဒီးမ်ပှၤဆှၢအီၤမုာ်မုာ် ဒ်သိးအကဟဲဆူယအိၣ်တက့ၢ်. အဂ့ၢ်ဒ်အံၤ, ယကွၢ်လၢ်အကျဲလၢအကဟဲဒီးဒီပုၢ်ဝဲၢ်တဖၣ်န့ၣ်လီၤ. ဒီးလၢဒီပုၢ်ဝဲၢ်စီၤအပီၤလိာ်အဂ့ၢ်န့ၣ်, ယသဆၣ်ထီၣ်အခံအါမးလၢအကလဲၤဒီးဒီပုၢ်ဝဲၢ်သ့ၣ်ဆူသုအိၣ်လီၤ. ဒီးခဲကနံၣ်အံၤ, တၢ်တမိၣ်လဲၤဘၣ်အသးလ့တက့ၢ်ဘၣ်. ဘၣ်ဆၣ်ဒီးကလဲၤဝဲလၢအကတီၢ်လၢအဂ့ၤအဘၣ်န့ၣ်လီၤ. ဆိးသီတက့ၢ်. အိၣ်ဆံးအိၣ်ကျၢၤလၢတၢ်နာ်အပူၤတက့ၢ်. မၤသုသးဒ်ပိာ်ခွါအသိးန့ၣ်တက့ၢ်. အိၣ်ဆူၣ်တက့ၢ်. မၤသုတၢ်ခဲလၢာ်လၢတၢ်အဲၣ်တၢ်ကွံအပူၤတက့ၢ်. ဒီးစီၤစတ့းဖနၣ်အဟံၣ်ဖိန့ၣ်, သုသ့ၣ်ညါအီၤလၢအမ့ၢ်တၤသၣ်ဆိလၢအဃါယၤအပူၤ, ဒီးလၢအဟ့ၣ်လီၤအသးလၢတၢ်မၤစၢၤပှၤစီဆှံတဖၣ်န့ၣ်လီၤ. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသု, ဒ်သိးသုကစူၢ်ပှၤဒ်န့ၣ်အသိး, ဒီးကယဲၢ်ပှၤလၢအမၤဃုာ်ဒီးပှၤ, ဒီးမၤတၢ်သပှၢ်ပှၢ်န့ၣ်လီၤ. ဒီးစီၤစတ့းဖနၣ်, ဒီးစီၤဖူးတူးနါတူး, ဒီးစီၤအဃကူးဟဲတုၤဝဲဒီး ယသးခုလီၤ. အဂ့ၢ်ဒ်အံၤ, သုတၢ်တလၢတပှဲၤဘၣ်န့ၣ် အဝဲသ့ၣ်မၤလၢထီၣ်ပှဲၤထီၣ်လီၤ. အဂ့ၢ်ဒ်အံၤ, မၤမုာ်ထီၣ်ယသးဒီးသုသးလီၤ. မၤသးဒ်န့ၣ်ဒီး ပှၤဒ်န့ၣ်အသိးတူၢ်လိာ်အီၤတက့ၢ်. တၢ်အိၣ်ဖှိၣ်အိၣ်လၢအၤစံတဖၣ် ကတိၤဒိၣ်သုလီၤ. စီၤအကူလါ, ဒီးနီၢ်ပြံစကံလါ, ဒီးတၢ်အိၣ်ဖှိၣ်အိၣ်ဝဲလၢအဟံၣ်ပူၤန့ၣ် ကတိၤဒိၣ်သုလၢအအါလၢကစၢ်အပူၤလီၤ. ဒီပုၢ်ဝဲၢ်ခဲလၢာ်ကတိၤဒိၣ်သုလီၤ. ကတိၤဒိၣ်လိာ်သုသးလၢတၢ်နၢမူစီဆှံတက့ၢ်. ယၤစီၤပီလူး ကွဲးတၢ်လၢယစုဒၣ်ယဲ, ဒီးကတိၤဒိၣ်တၢ်လီၤ. ပှၤမ့ၢ်တအဲၣ်ဘၣ်ကစၢ်ယ့ၣ်ၡူးခရံာ်တဂၤဂၤဒီး, မ်အဘၣ်တၢ်ဆိၣ်အၢတက့ၢ်. ကစၢ်ဟဲဝဲလီၤ. ကစၢ်ယ့ၣ်ၡူးအဘျုးအဖှိၣ်န့ၣ် မ်အအိၣ်ဒီးသုတက့ၢ်. ယတၢ်အဲၣ်တၢ်ကွံ မ်အအိၣ်ဒီးသုခဲလၢာ် လၢယ့ၣ်ၡူးခရံာ်အပူၤတက့ၢ်. အၤမ့ၣ်. လံာ်စီၤပီလူးကွဲးန့ၢ်ပှၤကရံၣ်သူးဖိ ပှဲၤထီၣ်ခံဘ့ၣ်တဘ့ၣ်. 2 ကရံၣ်သူး အဆၢဒိၣ် 1. ယ့ၣ်ၡူးခရံာ်အတၢ်မၢဖိ, ဖဲဒၣ်ယွၤအသး, ယၤ စီၤပီလူး, ဒီးဒီပုၢ်ဝဲၢ်စီၤတံၤမသ့း, စံးဘၣ်ယွၤအတၢ်အိၣ်ဖှိၣ်လၢအအိၣ်လၢကရံၣ်သူးအပူၤ, ဒီးကယဲၢ်ပှၤစီဆှံခဲလၢာ်လၢအအိၣ်လၢအဃါယၤဒီကီၢ်ညါန့ၣ်, မ်တၢ်ဘျုးတၢ်ဖှိၣ်, ဒီးတၢ်ဃူတၢ်ဖိးလၢပပၢ်ယွၤ, ဒီးကစၢ်ယ့ၣ်ၡူးခရံာ်အအိၣ်န့ၣ် ဘၣ်သုတက့ၢ်. ယွၤပကစၢ်ယ့ၣ်ၡူးခရံာ်အပၢ်, တၢ်သးကညီၤအပၢ်, ဒီးတၢ်မၤမုာ်ခဲလၢာ်အကစၢ်, မ်အဘၣ်တၢ်စံးထီၣ်ပတြၢၤအီၤတက့ၢ်. အဝဲဒၣ်မၤမုာ်ထီၣ်ပှၤလၢပတၢ်နးတၢ်ဖှီၣ်ခဲလၢာ်အပူၤ, ဒ်သိးပကမၤမုာ်ထီၣ်ပှၤလၢအဘၣ်တၢ်နးတၢ်ဖှီၣ်တမံၤမံၤ, လၢတၢ်မုာ်လၢယွၤမၤမုာ်ပသးန့ၣ်လီၤ. အဂ့ၢ်ဒ်အံၤ, ဒ်ခရံာ်အတၢ်နးတၢ်ဖှီၣ်အါဝဲဂီၢ်ဝဲလၢပပူၤအသိးန့ၣ်, တၢ်မၤမုာ်ထီၣ်ပှၤလၢခရံာ်အဃိ အါဝဲဂီၢ်ဝဲဒ်န့ၣ်အသိးလီၤ. ဒီးပမ့ၢ်ဘၣ်တၢ်နးတၢ်ဖှီၣ်ဒီး, မ့ၢ်တၢ်မၤမုာ်ထီၣ်က့ၤသု, ဒီးတၢ်အုၣ်က့ၤခီၣ်က့ၤသုဂီၢ်, ဒီးပမ့ၢ်ဘၣ်တၢ်မၤမုာ်ထီၣ်က့ၤပှၤဒီး, မ့ၢ်တၢ်မၤမုာ်ထီၣ်က့ၤလၢအကဲထီၣ်ဝဲလၢသူဝံသးစူၤတၢ်နးတၢ်ဖှီၣ်တမံၤဃီလၢပဘၣ်ပဝဲစ့ၢ်ကီးန့ၣ်လီၤ. ဒီးပတၢ်မုၢ်လၢ်လၢသုဂီၢ်န့ၣ် အိၣ်ဂၢၢ်ဆိးကျၢၤလီၤ. အဂ့ၢ်ဒ်အံၤ, ပသ့ၣ်ညါ ဒ်သုဘၣ်ဃးဒီးတၢ်နးတၢ်ဖှီၣ်အသိးန့ၣ်, သုဘၣ်ဃးစ့ၢ်ကီးဒီးတၢ်မၤမုာ်ထီၣ်က့ၤန့ၣ်လီၤ. အဂ့ၢ်ဒ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ပသးတအိၣ်ဘၣ်လၢ သုတသ့ၣ်ညါဘၣ်တၢ်နးတၢ်ဖှီၣ်လၢအဘၣ်ပှၤလၢအးဆံ, လၢအဘၣ်တၢ်နာ်ကဲၤဆိးတုၤပဒိးတကဲဘၣ်, တုၤဒၣ်လဲာ်ပတမုၢ်လၢ်လၢၤဘၣ်လၢပကမူဘၣ်. မ့မ့ၢ်ပအိၣ်ဒီးတၢ်စံၣ်ညီၣ်သံပှၤလၢပပုၢ်ဒၣ်ပဝဲ, ဒ်သိးပသုတနာ်လီၤပသးတဂ့ၤ, မ့ၢ်ယွၤလၢအမၤဂဲၤဆၢထၢၣ်က့ၤပှၤသံန့ၣ်လီၤ. အဝဲဒၣ်ထုးထီၣ်ပှၤလၢတၢ်သံစူၣ်ပှဲၤန့ၣ်, ဒီးခဲကနံၣ်အံၤထုးထီၣ်ပှၤ, ဒီးမ့ၢ်သုမၤစၢၤဃုာ်စ့ၢ်ကီးလၢတၢ်ထုကဖၣ်အဃိဒီး, ပမုၢ်လၢ်လၢအကထုးထီၣ်ဒံးပှၤ, ဒ်သိးပဘၣ်ဘျုးဘၣ်ဖှိၣ်လၢပှၤအါဂၤအဃိဒီး, ပှၤအါဂၤကစံးထီၣ်ပတြၢၤတၢ်အဘျုးအဖှိၣ်လၢပဃိလီၤ. အဂ့ၢ်ဒ်အံၤ, ပပာ်ပသးကဖၢလၢအလီၢ်မ့ၢ်အအံၤ, ပသးလၢအသ့ၣ်ညါဒၣ်တၢ်န့ၣ်, အုၣ်အသးလၢပမၤတၢ်လၢဟီၣ်ခိၣ်ချၢ, ဒီးအါတက့ၢ်လၢသုဂီၢ်မ့ၢ်လၢတၢ်စီဆှံ, ဒီးတၢ်တီတၢ်လိၤဘၣ်ဃးဒီးယွၤအပူၤ, တမ့ၢ်ဘၣ်လၢတၢ်ကူၣ်သ့ဘၣ်ဃးဒီးတၢ်ဖံးတၢ်ညၣ်ဘၣ်, မ့ၢ်လၢယွၤအဘျုးအဖှိၣ်လီၤ. အဂ့ၢ်ဒ်အံၤ, ပကွဲးန့ၢ်သုထဲတၢ်တဖၣ်လၢသုဖး, ဒီးသုအၢၣ်လီၤအီလီၤ, ဒီးယမုၢ်လၢ်လၢသုကအၢၣ်လီၤတုၤအကတၢၢ်န့ၣ်လီၤ. ဒ်န့ၣ်အသိးစ့ၢ်ကီး, သုအၢၣ်လီၤအီလီၤတ့ၢ်တနီၤ လၢပမ့ၢ်သုပာ်သုသးကဖၢလၢအလီၢ်, ဒ်သုမ့ၢ်စ့ၢ်ကီးလၢပတၢ်အသိး, လၢကစၢ်ယ့ၣ်ၡူးခရံာ်အမုၢ်တနံၤန့ၣ်လီၤ. ဒီးလၢတၢ်နာ်အံၤအပူၤ, ယပာ်လီၤယသးလၢယကလဲၤဆိတက့ၢ်ဆူသုအိၣ်, ဒ်သိးသုကန့ၢ်ဘၣ်တၢ်ဘျုးခံဘျီတဘျီလီၤ. ဒီးယကလဲၤပူၤကွံာ်သုဆူမၤက့ၤဒနံ, ဒီးယကဟဲက့ၤကဒါလၢမၤက့ၤဒနံဆူသုအိၣ်, ဒီးသုကဆှၢယၤလၢညါဆူကီၢ်ယူဒၤလီၤ. မၤသးဒ်န့ၣ်ဒီး, ယသးအိၣ်ဒ်န့ၣ် မ့ၢ်ယမၤမှံတၢ်န့ၣ်ဧါ. တၢ်လၢယတိာ်န့ၣ် မ့ၢ်ယတိာ်ဒ်တၢ်ဖံးတၢ်ညၣ်အသိး, ဒ်သိးတၢ်မ့ၢ်လီၤမ့ၢ်လီၤ, ဒီးတၢ်တမ့ၢ်ဘၣ်တမ့ၢ်ဘၣ်န့ၣ် ကအိၣ်ဒီးယၤန့ၣ်ဧါ. ဘၣ်ဆၣ်ဒီး, ဒ်ယွၤမၤအကလုၢ်တီအသိးန့ၣ် ပကတိၤတၢ်ဒီးသုတမ့ၢ်ဘၣ်, တၢ်မ့ၢ်ဒီးတၢ်တမ့ၢ်ဘၣ်န့ၣ်ဘၣ်. အဂ့ၢ်ဒ်အံၤ, ယွၤအဖိခွါယ့ၣ်ၡူးခရံာ် လၢပဝဲဒၣ်, ယၤ, ဒီးစီၤစံလဝ့နုၣ်, ဒီးစီၤတံၤမသ့း, စံၣ်တဲၤတဲလီၤအီၤလၢသုကျါ, တကဲထီၣ်တၢ်မ့ၢ်ဒီးတၢ်တမ့ၢ်ဘၣ်န့ၣ်ဘၣ်. မ့ၢ်တၢ်မ့ၢ်ကဲထီၣ်လံလၢအဝဲဒၣ်အပူၤလီၤ. အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တၢ်တဖၣ် မ့ၢ်တၢ်မ့ၢ်လၢအဝဲဒၣ်အပူၤ သတးဒီး မ့ၢ်စ့ၢ်ကီးအၤမ့ၣ်လၢအဝဲဒၣ်အဃိ, လၢယွၤအလၤကပီၤအဂီၢ်လၢပဝဲဒၣ်အဃိလီၤ. ဒီးပှၤလၢအမၤအိၣ်စံာ်အိၣ်ကျၢၤပှၤဒီးသုလၢခရံာ်အပူၤ, ဒီးအဖုပှါန့ၣ် မ့ၢ်ယွၤလၢအစဲဃာ်ပနီၣ်ပှၤ, ဒီးဟ့ၣ်လီၤသးအတၢ်ဟ့ၣ်ကီၢ်လၢပသးကံၢ်ပူၤလီၤ. ဒီးယကိးထီၣ်ယွၤ ဒ်သိးအကအုၣ်အသးလၢယသးအဖီခိၣ်, လၢယသးလီသုအဃိဒီး ယတဟဲဒံးဘၣ်ဆူကရံၣ်သူးဘၣ်လီၤ. တမ့ၢ်ဘၣ်လၢပကဲကစၢ်လၢသုတၢ်နာ်အဖီခိၣ်ဘၣ်, မ့ၢ်ပမ့ၢ်ပှၤမၤစၢၤသုသးခုတၢ်လီၤ. အဂ့ၢ်ဒ်အံၤ, သုအိၣ်ဆၢထၢၣ်လၢတၢ်နာ်လီၤ. 2 ကရံၣ်သူး အဆၢဒိၣ် 2. ဒီးယကစၢ်ဒၣ်ယဲအဂီၢ် ယစံၣ်ညီၣ်တၢ်အံၤလၢယတလဲၤကဒီးဆူသုအိၣ် လၢတၢ်သူၣ်အုးသးအုးဘၣ်. အဂ့ၢ်ဒ်အံၤ, ယမ့ၢ်မၤသးအုးသုဒီး, မ့တမ့ၢ်ဘၣ်ပှၤလၢယမၤသးအုးအီၤဒီး, မ့ၢ်မတၤကမၤသးခုယၤတဂၤလဲၣ်. ဒီးယနာ်သုခဲလၢာ်, လၢယသးခုတၢ်န့ၣ် မ့ၢ်သုဝဲသ့ၣ်ခဲလၢာ်သးခုတၢ်သတးဒီး, ဒ်သိးတုၤယဟဲဒီး, ပှၤလၢအဂ့ၤမၤသးခုယၤ, သုတမၤသးအုးယၤတဂ့ၤဒီး, ယကွဲးတ့ၢ်တၢ်အံၤတမံၤလီၤ. အဂ့ၢ်ဒ်အံၤ, ယကွဲးန့ၢ်တ့ၢ်သုလၢယသူၣ်ကိၢ်သးဂီၤ, ဒီးသူၣ်အုးသးအုးနးနးကလဲာ်, အိၣ်ဒီးမဲာ်ထံမဲာ်နိလၢအအါ, ဒ်သိးသုကသးအုးတမ့ၢ်ဘၣ်, မ့ၢ်ဒ်သိးသုကသ့ၣ်ညါလၢယအဲၣ်သုအါဒိၣ်မးအဂ့ၢ်လီၤ. ဘၣ်ဆၣ်ဒီး ပှၤတဂၤမ့ၢ်ဒုးအိၣ်ထီၣ်လံတၢ်သးအုးလံဒီး, မ့ၢ်အမၤသးအုးယၤထဲတနီၤ, ဒ်သိးယသုတပာ်တၢ်ဃၢဒိၣ်ကဲၣ်ဆိးလၢသုဝဲခဲလၢာ်အလိၤတဂ့ၤလီၤ. ပှၤဒ်န့ၣ်အသိးတဂၤအတၢ်ဒဲးဘးလၢပှၤအါဂၤဟ့ၣ်ဝဲန့ၣ် အါလံလၢအဂီၢ်လံ. အခိၣ်တလိာ်, ဒ်သိးပှၤဒ်န့ၣ်အသိး အသုတလီၤဘျၢလၢတၢ်သးအုးဒိၣ်ကဲၣ်ဆိးတဂ့ၤဒီး, သုပျၢ်အတၢ်ကမၣ်, ဒီးမၤမုာ်က့ၤအီၤန့ၣ် ဂ့ၤဒၣ်တၢ်တက့ၢ်လီၤ. မၤသးဒ်န့ၣ်ဒီး, ယဃ့ကညးသုလၢသုကမၤဂၢၢ်မၤကျၢၤတၢ်အဲၣ်တၢ်ကွံလၢအီၤလီၤ. အဂ့ၢ်ဒ်အံၤ, လၢတၢ်ခဲလၢာ်န့ၣ် မ့ၢ်သုကဒိကနၣ်တဒိကနၣ်လဲၣ်န့ၣ်, ဒ်သိးယကသ့ၣ်ညါလၢတၢ်မၤကွၢ်သုအဃိဒီး ယကွဲးတၢ်န့ၣ်လီၤ. ဒီးပှၤလၢသုပျၢ်အတၢ်တမံၤမံၤဒီး ယပျၢ်စ့ၢ်ကီးယဲလီၤ. အဂ့ၢ်ဒ်အံၤ, ယမ့ၢ်ပျၢ်တၢ်တမံၤမံၤဒီး ယပျၢ်တၢ်လၢသုဃိ လၢခရံာ်အမဲာ်ညါ, ဒ်သိးမုၣ်ကီၤလံၢ်သုတမၤန့ၢ်အလီၢ်လၢပဖီခိၣ်တဂ့ၤလီၤ. အဂ့ၢ်ဒ်အံၤ, ပသ့ၣ်ညါအတၢ်ကူၣ်တၢ်ဖးလီၤ. ဒီးတုၤယဟဲဆူတြိအါလၢခရံာ်အတၢ်သးခုကစီၣ်အဂီၢ်ဒီး, တၢ်အိးထီၣ်န့ၢ်ယၤလၢတြဲၤတဘ့ၣ်လၢကစၢ်အပူၤဘၣ်ဆၣ်ဒီး, မ့ၢ်ယတထံၣ်န့ၢ်ဘၣ် ယဒီပုၢ်ဝဲၢ်စီၤတံတူးဘၣ်ဒီး ယသးတမုာ်ဘၣ်. ဒီးယဟးဖးဒီးအီၤ, ဒီးယလဲၤဆူမၤက့ဒနံလီၤ. ဒီးယွၤလၢအဒုးနဲၣ်ဖျါထီၣ် အတၢ်မၤနၢၤပှၤလၢခရံာ်အပူၤတဘိယူၢ်ဃီ, ဒီးလီၤဖျါထီၣ်အတၢ်သ့ၣ်ညါ အတၢ်နၢမူကိးပူၤဒဲးလၢပစုပူၤန့ၣ်, မ်ပှၤစံးထီၣ်ပတြၢၤအဘျုးအဖှိၣ်တက့ၢ်. အဂ့ၢ်ဒ်အံၤ, လၢပှၤလၢအတုၤလၢတၢ်အုၣ်က့ၤခီၣ်က့ၤအဂီၢ်, ဒီးလၢပှၤလၢအတုၤလၢတၢ်ဟးဂီၤအဂီၢ်, ပမ့ၢ်ခရံာ်အတၢ်နၢမူလၢယွၤအမဲာ်ညါလီၤ. လၢပှၤအံၤအဂီၢ် ပမ့ၢ်တၢ်သံအနၢမူဆူတၢ်သံလီၤ. မ့မ့ၢ်လၢအဝဲသ့ၣ်အဂီၢ် ပမ့ၢ်တၢ်မူအနၢမူဆူတၢ်မူလီၤ. ဒီးလၢတၢ်အံၤအဂီၢ် မ့ၢ်မတၤမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, ပဝဲဒၣ်အံၤ ပတဒ်သိးဘၣ်ဒီးပှၤအါဂၤလၢအမၤကျိၤကျဲယွၤအကလုၢ်အကထါအသိးဘၣ်. မ့မ့ၢ်ဒ်ပှၤအတီအလိၤ, ဒ်ပှၤလၢအဘၣ်ဃးဒီးယွၤအသိးဒီး, ပစံၣ်တဲၤတဲလီၤတၢ်လၢခရံာ်အပူၤလၢယွၤအမဲာ်ညါလီၤ. 2 ကရံၣ်သူး အဆၢဒိၣ် 3. မ့ၢ်ပမၤထီၣ်သီကဒီးတၢ်စံးထီၣ်ပတြၢၤလီၤက့ၤပသးန့ၣ်ဧါ. မ့ၢ်ပန့ၢ်လံာ်တူၢ်လိာ်တၢ် ဒ်ပှၤတနီၤနီၤအသိး ဆူသုအိၣ်မ့ၢ်ဂ့ၤ, လံာ်တူၢ်လိာ်တၢ်လၢသုအိၣ်မ့ၢ်ဂ့ၤ အလီၢ်အိၣ်ဧါ. သုဝဲသ့ၣ် သုမ့ၢ်ပလံာ်ကွဲးအသးလၢပသးအလိၤ, ဒီးပှၤကညီသ့ၣ်ညါဝဲ, ဒီးဖးဝဲခဲလၢာ်လီၤ. သုအိၣ်ဖျါလၢသုမ့ၢ်ခရံာ်အလံာ်လၢပမၤအီၤ, အိၣ်ကွဲးအသးလၢကသံၣ်ထံတမ့ၢ်ဘၣ်, မ့ၢ်လၢယွၤလၢအမူဝဲတဂၤန့ၣ်အသး, လၢလၢၢ်ဘ့ၣ်ဘၣ်အလိၤတမ့ၢ်ဘၣ်, မ့ၢ်လၢသးအဖံးအညၣ်ဘ့ၣ်ဘၣ်အလိၤလီၤ. ဒီးပအိၣ်ဒီးတၢ်နာ်ယွၤဒ်န့ၣ်လၢခရံာ်အဃိလီၤ. တမ့ၢ်ဘၣ်ပသ့တၢ်လၢပကစၢ်ဒၣ်ပဝဲလၢ ပကကူၣ်တၢ်တမံၤမံၤ ဒ်လၢပကစၢ်ဒၣ်ပဝဲအသိးဘၣ်. မ့မ့ၢ်ပသ့တၢ်န့ၣ်မ့ၢ်လၢယွၤလီၤ. ဒီးအဝဲဒၣ်မၤသ့ထီၣ်ပှၤ, ဒ်သိးပကကဲထီၣ်တၢ်အၢၣ်လီၤအီလီၤအသီအခ့အပှၤဘၣ်ဃးဒီးလံာ်ဖျၢၣ်တမ့ၢ်ဘၣ်. မ့ၢ်အဘၣ်ဃးဒီးသးလီၤ. အဂ့ၢ်ဒ်အံၤ, လံာ်ဖျၢၣ်မၤသံတၢ်, မ့မ့ၢ်သးန့ၣ်မၤမူတၢ်လီၤ. ဘၣ်ဆၣ်ဒီးတၢ်မၤလိာ်ဘၣ်ဃးဒီးတၢ်သံ, ကွဲးအသးလၢလၢၢ်အလိၤ, မ့ၢ်အိၣ်ဒီးအလၤကပီၤတုၤဒၣ်လဲာ် ပှၤအံၣ်စရ့လးဖိကွၢ်ထံကွၢ်ဆးစီၤမိၤၡ့အမဲာ်တကဲဘၣ်လၢ အမဲာ်အလၤကပီၤလၢအကဟါမၢ်တ့ၢ်ဝဲအဃိဒီး, တၢ်မၤလိာ်ဘၣ်ဃးဒီးသးကအိၣ်ဒီးအလၤအကပီၤဒိၣ်န့ၢ်အန့ၣ်တက့ၢ် တမ့ၢ်ဘၣ်. အဂ့ၢ်ဒ်အံၤ, တၢ်မၤလိာ်ဘၣ်ဃးဒီးတၢ်စံၣ်ညီၣ်ဃာ် မ့ၢ်အိၣ်ဒီးအလၤအကပီၤဒီး, တၢ်မၤလိာ်ဘၣ်ဃးဒီးတၢ်တီတၢ်လိၤ အလၤအကပီၤအိၣ်ဒိၣ်န့ၢ်အါန့ၢ်အန့ၣ်တက့ၢ်လီၤ. အဂ့ၢ်ဒ်အံၤ, တၢ်လၢအအိၣ်တ့ၢ်ဒီးအလၤကပီၤန့ၣ် အလၤကပီၤတအိၣ်လၢၤဘၣ်, လၢတၢ်အိၣ်ဒီးအလၤကပီၤဒိၣ်ဝဲန့ၣ်အဃိလီၤ. အဂ့ၢ်ဒ်အံၤ, တၢ်လၢအဟါမၢ်မ့ၢ်အိၣ်ဒီးအလၤကပီၤဒီး, တၢ်လၢအအိၣ်ဝဲဆိးဝဲန့ၣ် အိၣ်ဒီးအလၤကပီၤဒိၣ်န့ၢ်အါန့ၢ်အန့ၣ်တက့ၢ်လီၤ. မၤသးဒ်န့ၣ်ဒီး, ပအိၣ်ဒီးတၢ်မုၢ်လၢ်ထဲထဲအံၤဒီး, ပကတိၤတၢ်လၢတၢ်အိၣ်ဖျါဖးဒိၣ်လီၤ. ဒီးတမ့ၢ်ဘၣ်ဒ်စီၤမိၤၡ့လၢအကျၢၤဘၢထီၣ်အမဲာ် ဒ်သိးပှၤအံၣ်စရ့လးဖိ သုတကွၢ်ထံတၢ်လၢအဟါမၢ်န့ၣ် အကတၢၢ်တဂ့ၤအသိးဘၣ်. ဘၣ်ဆၣ်ဒီး အဝဲသ့ၣ်အသးသ့ၣ်ညါနၢ်ပၢၢ်တၢ်န့ၣ် ကိးထီၣ်လီၤ. အဂ့ၢ်ဒ်အံၤ, တုၤမုၢ်မဆါတနံၤအံၤ လၢပှၤဖးလံာ်တၢ်အၢၣ်လီၤအီလီၤလီၢ်လံၤန့ၣ်ဒီး, နီၢ်ကျၢၤဘၢမဲာ်အံၤအိၣ်ဒၣ်တၢ်, ဒီးတအိၣ်ဖျါထီၣ်ဘၣ်လၢတၢ်အ့ၣ်လၢထီၣ်ပှဲၤထီၣ်လၢခရံာ်အပူၤဘၣ်. ဘၣ်ဆၣ်ဒီး တုၤမုၢ်မဆါတနံၤအံၤ, တုၤပှၤဖးစီၤမိၤၡ့ဒီး, နီၢ်ကျၢၤဘၢမဲာ်န့ၣ် အိၣ်လၢအသးအလိၤလီၤ. ဘၣ်ဆၣ်ဒီး တုၤမ့ၢ်အဃၣ်က့ၤအသးဆူကစၢ်အအိၣ်ဒီး, တၢ်ဟံးထီၣ်ကွံာ်နီၢ်ကျၢၤဘၢမဲာ်န့ၣ်လီၤ. ဒီးကစၢ်မ့ၢ်သးန့ၣ်, ဒီးဖဲဒၣ်ကစၢ်အသးအိၣ်ဝဲန့ၣ် တၢ်ထူၣ်ဖျဲးအိၣ်ဝဲလီၤ. မ့မ့ၢ်ပဝဲဒၣ်ခဲလၢာ်အံၤ ပမဲာ်တကျၢၤဘၢဘၣ်ဒီး, ပကွၢ်ကစၢ်အလၤကပီၤ ဒ်လၢမဲာ်ထံကလၤအပူၤအသိးသတးဒီး, ပဘၣ်တၢ်လဲလိာ်ပသးဆူတၢ်အက့ၢ်အဂီၤတမံၤဃီအံၤ, လၢတၢ်လၤကပီၤ ဆူတၢ်လၤကပီၤ, ဒ်လၢကစၢ်အသးအသိးန့ၣ်လီၤ. 2 ကရံၣ်သူး အဆၢဒိၣ် 4. မၤသးဒ်န့ၣ်ဒီး ပအိၣ်ဒီးတၢ်မၤအံၤဒီး, ဒ်ပဘၣ်တၢ်သးကညီၤအသိး ပတလီၤဘှံးဘၣ်. မ့ၢ်ပညိကွံာ်တၢ်ခူသူၣ်ဘၣ်ဃးဒီးတၢ်မဲာ်ဆှး, ဒီးပတလဲၤဘၣ်လၢတၢ်လီတၢ်ဝ့ၤဘၣ်, ဒီးပတကျိၤကျဲဘၣ်ယွၤအကလုၢ်အကထါဘၣ်. မ့မ့ၢ်ပပာ်ဖျါထီၣ်တၢ်မ့ၢ်တၢ်တီသတးဒီး, ပဒုးဘၣ်ကယဲၢ်ပှၤကညီအသး လၢအသ့ၣ်ညါဒၣ်တၢ်လၢပှၤလၢယွၤအမဲာ်ညါလီၤ. ဘၣ်ဆၣ်ဒီး ပတၢ်သးခုအကစီၣ် မ့ၢ်အိၣ်ကျၢၤဘၢဒီး, မ့ၢ်အအိၣ်ကျၢၤဘၢလၢပှၤတုၤတၢ်ဟးဂီၤတဖၣ်အမဲာ်ညါလီၤ. လၢအဝဲသ့ၣ်အပူၤ ဟီၣ်ခိၣ်အကစၢ်မၤခံးပှၤလၢအတစူၢ်တနာ်ဘၣ်အသး, ဒ်သိးခရံာ်လၢအမ့ၢ်ယွၤအက့ၢ်အဂီၤတဂၤန့ၣ်အလၤကပီၤ, အတၢ်သးခုကစီၣ်အတၢ်ကပီၤ သုတကပီၤထီၣ်ဘၣ်အီၤတဂ့ၤလီၤ. အဂ့ၢ်ဒ်အံၤ, ပတစံၣ်တဲၤတဲလီၤပကစၢ်ဒၣ်ပဝဲဘၣ်, မ့ၢ်ကစၢ်ယ့ၣ်ၡူးခရံာ်, ဒီးပကစၢ်ဒၣ်ပဝဲလၢသုခ့သုပှၤလၢယ့ၣ်ၡူးအဃိလီၤ. အဂ့ၢ်ဒ်အံၤ, ယွၤလၢအစံးကဲထီၣ်တၢ်ကပီၤလၢတၢ်ခံးအပူၤတဂၤန့ၣ်, ကပီၤထီၣ်လၢပသးကံၢ်ပူၤ, လၢတၢ်ကပီၤဘၣ်ဃးဒီးတၢ်သ့ၣ်ညါယွၤအလၤကပီၤ, လၢအကဲၤကပီၤလၢယ့ၣ်ၡူးအမဲာ်အလိၤအဃိလီၤ. ဘၣ်ဆၣ်ဒီးပအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်အံၤ လၢသပၢၤဟီၣ်ခိၣ်အပူၤ, ဒ်သိးအစိအကမီၤဒိၣ်ကဲၣ်ဆိးအံၤ ကဘၣ်ဃးဒီးယွၤ, ဒီးတမ့ၢ်ဘၣ်ပှၤဘၣ်လီၤ. တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး, တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ် ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. တၢ်မၤအၢမၤနးပှၤဘၣ်ဆၣ်ဒီး, တၢ်တလဲၤသဒၣ်ဘၣ်ပှၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီး, ပတဟးဂီၤဘၣ်. ပစိာ်ယ့ၣ်ၡူးအတၢ်ဒိးသံအသး လၢပနီၢ်ခိတဘိယူၢ်ဃီ, ဒ်သိးယ့ၣ်ၡူးအတၢ်မူကအိၣ်ဖျါထီၣ်စ့ၢ်ကီးလၢပနီၢ်ခိလီၤ. အဂ့ၢ်ဒ်အံၤ, ပှၤလၢအမူပဝဲဒၣ်အံၤ ပဘၣ်တၢ်ဟ့ၣ်လီၤပှၤဆူတၢ်သံ လၢယ့ၣ်ၡူးအဃိတဘိယူၢ်ဃီ, ဒ်သိးယ့ၣ်ၡူးအတၢ်မူကအိၣ်ဖျါထီၣ်လၢပဖံးပညၣ်လၢအသံသ့အံၤအပူၤလီၤ. မၤသးဒ်န့ၣ်ဒီး တၢ်သံန့ၣ် မၤတၢ်လၢပပူၤ, မ့မ့ၢ်တၢ်မူန့ၣ်လၢသုပူၤလီၤ. ပအိၣ်ဒီးတၢ်နာ်အသးတမံၤဃီ, ဒ်တၢ်ကွဲးအသးအသိး, ယနာ်တၢ်သတးဒီး ယကတိၤတၢ်လီၤ. ဒီးပဝဲဒၣ်အံၤ ပနာ်တၢ်သတးဒီး ပကတိၤတၢ်စ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢပှၤလၢအဒုးဂဲၤဆၢထၢၣ်က့ၤကစၢ်ယ့ၣ်ၡူး, ကဒုးဂဲၤဆၢထၢၣ်က့ၤပှၤစ့ၢ်ကီးဒီးယ့ၣ်ၡူးဒီး ကပာ်ပှၤဒီးသုလၢအမဲာ်ညါလီၤ. အဂ့ၢ်ဒ်အံၤ, တၢ်ခဲလၢာ်မ့ၢ်လၢသုဂီၢ်, ဒ်သိးတၢ်အဘျုးအဖှိၣ်လၢအအါထီၣ်လၢပှၤအါဂၤအဃိ, ကဒုးအါထီၣ် တၢ်စံးထီၣ်ပတြၢၤတၢ်အဘျုးအဖှိၣ်လၢယွၤအလၤကပီၤအဂီၢ်လီၤ. မၤသးဒ်န့ၣ်ဒီး ပတလီၤဘှံးဘၣ်. ပနီၢ်လၢခိအံၤမ့ၢ်ဟးဂီၤဘၣ်ဆၣ်ဒီး ပနီၢ်လၢညါန့ၣ် ဘၣ်တၢ်မၤထီၣ်က့ၤအီၤတနံၤဘၣ်တနံၤလီၤ. အဂ့ၢ်ဒ်အံၤ, တၢ်နးတၢ်ဖှီၣ်ဘၣ်ပှၤဘီၣ်သလီၤ လၢအအိၣ်တစိၢ်ဖိအံၤ မၤန့ၢ်ပှၤလၢတၢ်လၤတၢ်ကပီၤအထူအယိာ် လၢအအါန့ၢ်ဃၢန့ၣ်ဒိၣ်ဒိၣ်ကလဲာ်တက့ၢ်လီၤ. အဂ့ၢ်ဒ်အံၤ, ပတကွၢ်ဘၣ်တၢ်လၢအအိၣ်ဖျါဘၣ်, မ့ၢ်တၢ်လၢအတအိၣ်ဖျါဘၣ်လီၤ. အဂ့ၢ်ဒ်အံၤ, တၢ်လၢအအိၣ်ဖျါန့ၣ် အိၣ်တစိၢ်ဖိဧိၤလီၤ. မ့မ့ၢ်တၢ်လၢအတအိၣ်ဖျါဘၣ်န့ၣ် အိၣ်ဝဲလီၤထူလီၤယိာ်လီၤ. 2 ကရံၣ်သူး အဆၢဒိၣ် 5. အဂ့ၢ်ဒ်အံၤ, ပသ့ၣ်ညါလၢပဟံၣ်ဘၣ်ဃးဒီးဟီၣ်ခိၣ် ပဒဲအံၤ မ့ၢ်လီၤပှီၢ်ကွံာ်ဒီး, ပအိၣ်ဒီးပဟံၣ်လၢအဘၣ်ဃးဒီးယွၤ လၢတၢ်တမၤဘၣ်လၢပစုဘၣ်, အိၣ်ဝဲလီၤထူလီၤယိာ်လၢမူခိၣ်လီၤ. အဂ့ၢ်ဒ်အံၤ, ပကအုကစွါလၢအဝဲအံၤအပူၤ, ဒီးပဆၢကူဆၢသိးထီၣ်သပှၢ်ပှၢ်ပဟံၣ်လၢမူခိၣ်လီၤ. ပမ့ၢ်ကူထီၣ်သိးထီၣ်စ့ၢ်ကီးဒီး, တၢ်တထံၣ်န့ၢ်ဘၣ်ပအိၣ်ဘ့ၣ်ဆ့ဘၣ်. အဂ့ၢ်ဒ်အံၤ, ပှၤအိၣ်လၢဒဲပူၤပဝဲဒၣ်အံၤ ဘၣ်ဝံတၢ်ဃၢဒီး ပကအုကစွါတၢ်လီၤ. ဘၣ်ပသးလၢပဘ့ၣ်လီၤကွံာ်တၢ်ကူတၢ်သိးတမ့ၢ်ဘၣ်. မ့မ့ၢ်ဘၣ်ပသးလၢပကကူသိးတၢ်, ဒ်သိးတၢ်သံသ့အံၤကလီၤဘျၢဝဲလၢတၢ်မူလီၤ. ဒီးပှၤလၢအကတဲာ်ကတီၤပှၤလၢတၢ်န့ၣ်ဒၣ်လဲာ်အဂီၢ်, မ့ၢ်ယွၤလၢအဟ့ၣ်လီၤစ့ၢ်ကီးပှၤလၢသးအတၢ်ဟ့ၣ်ကီန့ၣ်လီၤ. မၤသးဒ်န့ၣ်ဒီး ပသးခုတလ့ၢ်တထံၣ်ဃီ, ဒီးပသ့ၣ်ညါလၢဖဲပအိၣ်လၢပဟံၣ်လၢနီၢ်ခိအံၤဒီး ပအိၣ်ယံၤဒီးကစၢ်လီၤ. အဂ့ၢ်ဒ်အံၤ, ပလဲၤတၢ်လၢတၢ်နာ်, တမ့ၢ်ဘၣ်လၢထံၣ်တၢ်ဘၣ်. ဒီးပအိၣ်ဒီးပသးခူတလ့ၢ်, ဒီးဘၣ်ပသးလၢပအိၣ်ယံၤဒီးပနီၢ်ခိဒီးအိၣ်ဒီးကစၢ်လီၤ. မၤသးဒ်န့ၣ်ဒီး ပအိၣ်ဒီးကစၢ်မ့ၢ်ဂ့ၤ, ပအိၣ်ယံၤမ့ၢ်ဂ့ၤ, ဒ်သိးကဘၣ်အသးလၢပှၤဒီးပမၤတၢ်သပှၢ်ပှၢ်လီၤ. အဂ့ၢ်ဒ်အံၤ, ပဘၣ်အိၣ်ဖျါလၢခရံာ်စံၣ်ညီၣ်တၢ်အလီၢ်ပစိာ်အမဲာ်ညါခဲလၢာ်, ဒ်သိးပကဒိးတၢ်ဂ့ၤမ့ၢ်ဂ့ၤ, တၢ်အၢမ့ၢ်ဂ့ၤ, ဒ်ပမၤတၢ်လၢနီၢ်ခိအသိးန့ၣ်လီၤ. မၤသးဒ်န့ၣ်ဒီး, ပသ့ၣ်ညါတၢ်ပျံၤဘၣ်ဃးဒီးကစၢ်သတးဒီး, ပသဆၣ်ထီၣ်ပှၤကညီအခံ, မ့မ့ၢ်ပအိၣ်ဖျါလံလၢယွၤအမဲာ်ညါလံ. ဒီးယမုၢ်လၢ်လၢပအိၣ်ဖျါလံလၢသုသးလၢအသ့ၣ်ညါဒၣ်တၢ်အမဲာ်ညါစ့ၢ်ကီးလံ. အဂ့ၢ်ဒ်အံၤ, ပစံးထီၣ်ပတြၢၤကဒီးပသးလၢသုမဲာ်ညါတမ့ၢ်ဘၣ်. မ့ၢ်ပဟ့ၣ်သုလီၢ်လၢသုကပာ်သုသးကဖၢလၢလၢပဃိ, ဒ်သိးသုကတြီဆၢပှၤလၢအပာ်အသးကဖၢလၢ ထဲတၢ်အိၣ်ဖျါအဃိ, ဒီးတမ့ၢ်ဘၣ်လၢသးအဃိဘၣ်အဂီၢ်လီၤ. အဂ့ၢ်ဒ်အံၤ, ပမ့ၢ်ပျုၢ်ဒီးမ့ၢ်လၢယွၤအဂီၢ်, ပသးမ့ၢ်ဆးဒီးမ့ၢ်လၢသုဂီၢ်လီၤ. အဂ့ၢ်ဒ်အံၤ, ခရံာ်အတၢ်အဲၣ်တၢ်ကွံထိၣ်ဂဲၤပှၤ, လၢပဆိကမိၣ်တၢ်ဒ်အံၤ, ပှၤတဂၤမ့ၢ်သံလၢပှၤခဲလၢာ်အဂီၢ်ဒီး, မ့ၢ်မးပှၤခဲလၢာ်သံတ့ၢ်လံလီၤ. ဒီးပှၤတဂၤသံဝဲလၢပှၤခဲလၢာ်အဂီၢ်, ဒ်သိးပှၤလၢအမူဝဲတဖၣ် သုတမူလၢာ်လၢအဂီၢ်ဒၣ်ဝဲတဂ့ၤ. မ့ၢ်လၢပှၤလၢအဒိးသံအသးလၢအဃိ, ဒီးဂဲၤဆၢထၢၣ်က့ၤဝဲတဂၤအဂီၢ်လီၤ. မၤသးဒ်န့ၣ်ဒီး, တုၤအံၤဆူညါ ပတသ့ၣ်ညါဘၣ်ပှၤကညီဒ်တၢ်ဖံးတၢ်ညၣ်အသိး နီတဂၤဘၣ်. ပမ့ၢ်သ့ၣ်ညါတ့ၢ်ခရံာ်ဒၣ်လဲာ် ဒ်တၢ်ဖံးတၢ်ညၣ်အသိးဘၣ်ဆၣ်ဒီး, ခဲကနံၣ်အံၤ ပတသ့ၣ်ညါလၢၤဘၣ်အီၤဘၣ်. မၤသးဒ်န့ၣ်ဒီး, ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး, မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. ဒီးတၢ်ခဲလၢာ်ဟဲလၢယွၤလၢအမၤဘၣ်လိာ်က့ၤပှၤဒီးအကစၢ်ဒၣ်ဝဲ လၢခရံာ်အဃိ, ဒီးဟ့ၣ်လီၤပှၤလၢတၢ်မၤဘၣ်လိာ်က့ၤန့ၣ်အတၢ်မၤ, ဒ်ပစံးတၢ်အသိး, ယွၤအိၣ်လၢခရံာ်အပူၤဒီး မၤဘၣ်လိာ်က့ၤဟီၣ်ခိၣ်ဒီးအကစၢ်ဒၣ်ဝဲ, ဒီးတပာ်ဘၣ်တၢ်ကမၣ်လၢအလိၤဘၣ်, ဒီးဟ့ၣ်လီၤတၢ်မၤဘၣ်လိာ်က့ၤအကလုၢ်အကထါလၢပှၤလီၤ. မၤသးဒ်န့ၣ်ဒီး ပဝဲဒၣ်အံၤ ပမ့ၢ်အကလူးလၢခရံာ်အဂီၢ်, ဒီးတၢ်မၤအသးဒ်ယွၤဃ့ကညးတၢ်လၢပစုပူၤအသိးဒီး, ပဃ့ကညးတၢ်လၢခရံာ်အဂီၢ်, အိၣ်ဘၣ်လိာ်က့ၤသုသးဒီးယွၤတက့ၢ်. အဂ့ၢ်ဒ်အံၤ, ပှၤလၢအတသ့ၣ်ညါဘၣ်တၢ်ဒဲးဘးန့ၣ် တၢ်ပာ်က့ၤအီၤလၢတၢ်ဒဲးဘးလၢပဂီၢ်, ဒ်သိးပကကဲလၢယွၤအတၢ်တီတၢ်လိၤလၢအပူၤလီၤ. 2 ကရံၣ်သူး အဆၢဒိၣ် 6. ဒီးပမ့ၢ်ပှၤမၤဃုာ်တၢ်စ့ၢ်ကီး, ဒီးပဃ့ကညးသု, ဒ်သိးသုသုတဒိးန့ၢ်ယွၤအဘျုးအဖှိၣ်ကလီကလီတဂ့ၤလီၤ. အဂ့ၢ်ဒ်အံၤ, စံးဝဲဒၣ်, လၢအကတီၢ်အဂ့ၤအဘၣ်န့ၣ် ယဒိကနၣ်နကလုၢ်, ဒီးလၢတၢ်အုၣ်က့ၤခီၣ်က့ၤအမုၢ်နံၤ ယမၤစၢၤနၤလီၤ. ကွၢ်ကွၢ်, ခဲကနံၣ်အံၤ မ့ၢ်တၢ်အကတီၢ်အဂ့ၤအဘၣ်, ကွၢ်ကွၢ်, ခဲကနံၣ်အံၤ မ့ၢ်တၢ်အုၣ်က့ၤခီၣ်က့ၤအမုၢ်နံၤန့ၣ်လီၤ. ဒ်သိးတၢ်အခ့အပှၤအတၢ်မၤ သုတဘၣ်တၢ်ပာ်တၢ်ကမၣ်လၢအလိၤတဂ့ၤဒီး, ပတဟ့ၣ်ဘၣ်တၢ်လီၤကမၣ်အလီၢ်လၢတၢ်နီတမံၤဘၣ်. မ့မ့ၢ်ပပာ်ဖျါထီၣ်ပသးလၢပမ့ၢ်ယွၤအခ့အပှၤလၢတၢ်ခဲလၢာ်အပူၤ, လၢတၢ်ဝံသးစူၤလၢအအါ, လၢတၢ်နးတၢ်ဖှီၣ်အပူၤ, လၢတၢ်ဖှီၣ်တၢ်ယာ်အပူၤ, လၢတၢ်ကီတၢ်ခဲအပူၤ, လၢတၢ်တီၢ်တၢ်ဝ့ၤအပူၤ, လၢပဘၣ်ဃိာ်အပူၤ, လၢတၢ်တၢထီၣ်တၢလီၤအပူၤ, လၢတၢ်ဖံးတၢ်မၤအပူၤ, လၢတၢ်ဆိးသီအပူၤ, လၢတၢ်ဒုၣ်တၢ်အီၣ်တၢ်အီအပူၤ, လၢတၢ်စီဆှံအပူၤ, လၢတၢ်သ့ၣ်ညါအပူၤ, လၢတၢ်ဝံသးစူၤဃဲးဃဲးအပူၤ, လၢတၢ်မၤဂ့ၤတၢ်အပူၤ, လၢသးစီဆှံအပူၤ, လၢတၢ်အဲၣ်တၢ်ကွံနီၢ်နီၢ်အပူၤ, လၢတၢ်မ့ၢ်တၢ်တီအကလုာ်အကထါအပူၤ, လၢယွၤအစိအကမီၤအပူၤ, လၢတၢ်တီတၢ်လိၤအစုကဝဲၤ အိၣ်ဝဲလၢစုစ့ၣ်ဒီးစုထွဲ, လၢပဘၣ်တၢ်လၤကပီၤ, ဒီးလၢပဘၣ်တၢ်တရီတပါ, လၢပဘၣ်တၢ်ဟူထီသါလီၤလၢအအၢ, ဒီးလၢပဘၣ်တၢ်ဟူထီသါလီၤလၢအဂ့ၤ, ဒ်ပှၤလီတၢ်အသိး, ဘၣ်ဆၣ်ဒီးမ့ၢ်ပှၤအတီ, ဒ်ပှၤလၢပှၤဂၤတသ့ၣ်ညါဘၣ်အီၤအသိး, ဘၣ်ဆၣ်ဒီးမ့ၢ်ပှၤလၢတၢ်သ့ၣ်ညါထံအီၤ, ဒ်ပှၤဘၣ်သံအသိး, ဒီးကွၢ်ကွၢ်, ပမူလီၤ. ဒ်ပှၤလၢအဘၣ်တၢ်သိၣ်ဃီၣ်အီၤအသိး, ဘၣ်ဆၣ်ဒီးတၢ်တမၤသံဘၣ်အီၤဘၣ်. ဒ်ပှၤလၢအသးအုးအသိး, ဘၣ်ဆၣ်ဒီးသးခုဝဲတထံၣ်ဃီ, ဒ်ပှၤဖှီၣ်ဖိယာ်ဖိအသိး, ဘၣ်ဆၣ်ဒီးဒုးထူးဒုးတီၤပှၤအါဂၤ, ဒ်ပှၤလၢအတၢ်တအိၣ်ဘၣ်နီတမံၤဘၣ်အသိး, ဘၣ်ဆၣ်ဒီးအိၣ်ဒီးတၢ်ခဲလၢာ်လီၤ. ပှၤကရံၣ်သူးဖိသ့ၣ်ဧၢ, ပထးခိၣ်အိၣ်အိးထီၣ်အသးလၢသုဂီၢ်, ပသးအိးလဲၤထီၣ်အသးလီၤ. တမ့ၢ်ဘၣ်သုဘၣ်တၢ်မၤအံၣ်မၤဆံးသုလၢပပူၤဘၣ်. မ့ၢ်သုဘၣ်တၢ်မၤအံၣ်မၤဆံးသုလၢသုဟၢဖၢဒၣ်သုဝဲအပူၤလီၤ. ယကတိၤတၢ်ဒ်လၢယဖိအသိး, လၢတၢ်ဟ့ၣ်ဆၢတၢ်တမံၤဃီအံၤအဂီၢ်, မၤလဲၢ်ထီၣ်သုသးစ့ၢ်ကီးတက့ၢ်. သုတယိာ်နီၣ်ယိာ်ဘိ ဖုထံဖုထီဒီး ပှၤလၢအတစူၢ်တနာ်ဘၣ်တဖၣ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်တီတၢ်လိၤန့ၣ် ဘၣ်ဃးဒီးတၢ်တတီတလိၤဘၣ်ဒ်လဲၣ်. ဒီးတၢ်ကပီၤရ့လိာ်အသးဒီးတၢ်ခံးဒ်လဲၣ်. ဒီးခရံာ်ဘၣ်လိၣ်ဒီးဗလးယဂၤလါဒ်လဲၣ်. ဒီးပှၤလၢအစူၢ်က့ၤနာ်က့ၤတၢ် န့ၢ်ဘၣ်ဃုာ်အဂီၢ်ဒီးပှၤလၢအတစူၢ်တနာ်ဘၣ်ဒ်လဲၣ်. ဒီးယွၤအတၢ်လုၢ်အဟံၣ်ဘၣ်လိာ်အသးဒီးတၢ်ဂီၤလၢမနုၤတမံၤလဲၣ်. အဂ့ၢ်ဒ်အံၤ, သုမ့ၢ်ယွၤလၢအမူဝဲတဂၤအတၢ်လုၢ်အဟံၣ်လီၤ. ဒ်ယွၤစံးဝဲအသိး, ယကအိၣ်လၢအပူၤဒီးယကလဲၤတၢ်ဒီးအီၤ, ဒီးယကကဲထီၣ်အကစၢ်, ဒီးအဝဲသ့ၣ်ကကဲလၢယပှၤဂီၢ်မုၢ်လီၤ. မၤသးဒ်န့ၣ်ဒီးယွၤစံးဝဲဒၣ်, ဟးထီၣ်လၢအကျါ, ဒီးအိၣ်လီၤဆီတက့ၢ်. ဒီးထိးဘၣ်တၢ်တကဆှီဘၣ်န့ၣ်တဂ့ၤ. ဒီးယကတူၢ်လိာ်သု, ဒီးယကကဲလၢသုပၢ်, ဒီးသုကကဲလၢယဖိမုၣ်, ဒီးယဖိခွါတဖၣ်လီၤ. ယွၤလၢအသ့တၢ်လၢာ်စံးဝဲဒၣ်. 2 ကရံၣ်သူး အဆၢဒိၣ် 7 မၤသးဒ်န့ၣ်ဒီး ပှၤသးဘိသ့ၣ်သုဧၢ, ပအိၣ်ဒီးတၢ်စံးပာ်တဖၣ်အံၤဒီး, မ်ပမၤကဆှီပသးလၢကယဲၢ်တၢ်ဃံၢ်တၢ်မူ ဘၣ်ဃးဒီးပဖံးပညၣ်, ဒီးပသူၣ်ပသးခဲလၢာ်တက့ၢ်. ဒီးလၢတၢ်ပျံၤယွၤအပူၤန့ၣ်, မ်ပမၤလၢထီၣ်ပှဲၤထီၣ်တၢ်စီဆှံတက့ၢ်. တူၢ်လိာ်ပှၤတက့ၢ်. ပတမၤဘၣ်ပှၤလၢတၢ်တတီတလိၤနီတဂၤဘၣ်, ပတလီန့ၢ်ပှၤအတၢ်နီတဂၤဘၣ်. ယစံးတၢ်အံၤ ဒ်သိးယကစံၣ်ညီၣ်ဃာ်သုတမ့ၢ်ဘၣ်. အဂ့ၢ်ဒ်အံၤ, ယစံးတ့ၢ်လံလၢ သုအိၣ်လၢပသးလၢပကသံဃုာ်ဒီးမူဃုာ်ဒီးသုလီၤ. ယသးခူတလ့ၢ်ဒိၣ်မးလၢသုဂ့ၢ်, ယပာ်ယသးကဖၢလၢဒိၣ်မးလၢသုဃိ, တၢ်မၤမုာ်ထီၣ်က့ၤယၤအိၣ်ပှဲၤယပူၤ, ယသးခုဒိၣ်မးလၢပတၢ်နးတၢ်ဖှီၣ်ခဲလၢာ်အပူၤလီၤ. အဂ့ၢ်ဒ်အံၤ, လၢပဟဲတုၤလၢမၤက့ၤဒနံ, ပဖံးပညၣ်တအိၣ်ဘှံးဘၣ်လ့ၤတက့ၢ်ဘၣ်. မ့ၢ်ပဘၣ်တၢ်နးတၢ်ဖှီၣ်လၢတၢ်ခဲလၢာ်လီၤ. လၢခိမ့ၢ်တၢ်ဒုးတၢ်ယၤ, လၢညါမ့ၢ်တၢ်ပျံၤတၢ်ဖုးလီၤ. ဘၣ်ဆၣ်ဒီး ယွၤလၢအမၤမုာ်ထီၣ်က့ၤပှၤလၢအဘၣ်တၢ်ဆီၣ်လီၤအီၤတဖၣ်န့ၣ်, မၤမုာ်ထီၣ်က့ၤပှၤလၢစီၤတံတူးဟဲတုၤအဃိလီၤ. ဒီးထဲအဟဲတုၤဧိၤတမ့ၢ်ဘၣ်, မ့ၢ်လၢတၢ်မၤမုာ်လၢအဝဲဒၣ်ဘၣ်တၢ်မၤမုာ်အီၤလၢသုဂ့ၢ်န့ၣ်စ့ၢ်ကီးလီၤ. ဒီးတုၤအစံးဘၣ်တဲဘၣ်ပှၤလၢသုဆှၢတၢ်သပှၢ်ပှၢ်, သုသးအုး, သုသးဂဲၤလိာ်လၢယၤဒီး ယသးခုဒိၣ်န့ၢ်အန့ၣ်တက့ၢ်လီၤ. အဂ့ၢ်ဒ်အံၤ, မ့ၢ်ယမၤသးအုးသုလၢယလံာ်တဘ့ၣ်ဒီး, ယပီၢ်ယၢ်လီၤက့ၤတ့ၢ်ယသးနာ်သက့ဒီး, ယတပိာ်ယၤလီၤက့ၤလၢၤဘၣ်ယသးဘၣ်. အဂ့ၢ်ဒ်အံၤ, ယထံၣ်လၢလံာ်တဘ့ၣ်န့ၣ် မၤသးအုးသုဘၣ်ဆၣ်ဒီး မ့ၢ်တစိၤဖိဧိၤလီၤ. ခဲကနံၣ်အံၤ ယသးခုလၢသုဘၣ်တၢ်သးအုးတမ့ၢ်ဘၣ်, မ့ၢ်လၢသုသးအုးတုၤလၢတၢ်ပိာ်ယၤလီၤက့ၤသုသးအဃိန့ၣ်လီၤ. အဂ့ၢ်ဒ်အံၤ, သုသးအုးန့ၣ်ဘၣ်ဃးဒီးယွၤ, ဒ်သိးသုသုတဘၣ်တၢ်ဆံးလီၤစှၤလီၤလၢပဃိနီတမံၤတဂ့ၤန့ၣ်လီၤ. အဂ့ၢ်ဒ်အံၤ, တၢ်သးအုးဘၣ်ဃးဒီးယွၤန့ၣ် ဒုးအိၣ်ထီၣ်တၢ်ပိာ်ယၤလီၤက့ၤပသး တုၤလၢတၢ်အုၣ်က့ၤခီၣ်က့ၤလၢပသးအုးလၢအဃိအလီၢ်တအိၣ်ဘၣ်. မ့မ့ၢ်တၢ်သးအုးဘၣ်ဃးဒီးဟီၣ်ခိၣ်န့ၣ် ဒုးအိၣ်ထီၣ်တၢ်သံလီၤ. အဂ့ၢ်ဒ်အံၤ, ကွၢ်ကွၢ်, တၢ်အံၤတမံဒၣ်ဝဲ လၢသုသးအုးဘၣ်ဃးဒီးယွၤအဃိဒီး မ့ၢ်အဒုးအိၣ်ထီၣ်သုကျဲးစၢးတၢ်သပှၢ်ပှၢ်ဆံးအါလဲၣ်. မ့ၢ်လံ, သုကတိၤပူၤဖျဲးတၢ်, မ့ၢ်လံ, သုသးဟ့တၢ်, မ့ၢ်လံ, သုပျံၤတၢ်, မ့ၢ်လံ, သုဆၢတၢ်သပှၢ်ပှၢ်, မ့ၢ်လံ, သုသးဂဲၤလိာ်, မ့ၢ်လံ, သုဟ့ၣ်ဆၢတၢ်န့ၣ်ဆံးဒိၣ်လဲၣ်. လၢတၢ်ခဲလၢာ်အပူၤ သုပာ်ဖျါသုသးလၢသုစီဆှံလၢတၢ်အံၤအဂ့ၢ်လီၤ. မ်ဒ်န့ၣ်ဒီး ယကွဲးတ့ၢ်သုလံာ်တဘ့ၣ်, တမ့ၢ်ဘၣ်လၢပှၤမၤတၢ်တတီတလိၤဘၣ်တဂၤန့ၣ်အဃိဘၣ်, ဒီးတမ့ၢ်ဘၣ်လၢပှၤဘၣ်တၢ်မၤအီၤတတီတလိၤအဃိဘၣ်, မ့ၢ်ဒ်သိးသုကျဲးစၢးတၢ်လၢပဂီၢ် ကအိၣ်ဖျါလၢယွၤအမဲာ်ညါလၢသုဂီၢ်လီၤ. မၤသးဒ်န့ၣ်ဒီး ပဘၣ်တၢ်မၤမုာ်ထီၣ်က့ၤလံပှၤလံ. ဒီးလၢပဘၣ်တၢ်မၤမုာ်ထီၣ်က့ၤပှၤန့ၣ် ပသးခုထီၣ်လၢစီၤတံတူးသးခုအဃိ အါဒိၣ်န့ၢ်အန့ၣ်တက့ၢ်လီၤ. အဂ့ၢ်ဒ်အံၤ, အဝဲဒၣ်အသးဒိၣ်တၢ်ဒုးအိၣ်ဘှံးဝဲလၢသုဃိခဲလၢာ်လီၤ. အဂ့ၢ်ဒ်အံၤ, ယမ့ၢ်ပာ်ယသးကဖၢလၢ လၢသုဂ့ၢ်သုကျိၤတမံၤမံၤလၢအဝဲဒၣ်အမဲာ်ညါဒီး ယမဲာ်တဆှးဘၣ်. အဂ့ၢ်ဒ်အံၤ, ဒ်ပကတိၤတၢ်မ့ၢ်တၢ်တီခဲလၢာ်လၢသုဂ့ၢ်အသိး, ပပာ်ပသးကဖၢလၢလၢစီၤတံတူးအမဲာ်ညါအံၤ ကဲစ့ၢ်ကီးလၢတၢ်မ့ၢ်တၢ်တီလီၤ. ဒီးအဝဲဒၣ်န့ၣ် သ့ၣ်နီၣ်ထီၣ်သုစူၢ်တၢ်ခဲလၢာ်, ဒီးသုတူၢ်လိာ်အီၤအိၣ်ဒီးတၢ်ပျံၤဒီးတၢ်ကနိးကစူၣ်သတးဒီး, အဲၣ်သုကွံသုလၢအသူၣ်ကံၢ်အသးလဲဒိၣ်မးလီၤ. ယသးခုလၢယနာ်သုလၢတၢ်ခဲလၢာ်အဃိလီၤ. 2 ကရံၣ်သူး အဆၢဒိၣ် 8 ဒီးပုၢ်သ့ၣ်ဝဲၢ်သ့ၣ်ဧၢ, ပဘိးဘၣ်သ့ၣ်ညါသုလၢယွၤအဘျုးအဖှိၣ် လၢတၢ်ဟ့ၣ်လၢတၢ်အိၣ်ဖှိၣ်တဖၣ်လၢမၤက့ၤဒနံအဂ့ၢ်လီၤ. အဝဲသ့ၣ်ဘၣ်တၢ်မၤကွၢ်အီၤဖးဒိၣ်လၢတၢ်နးတၢ်ဖှီၣ်အဖၢမုၢ်ဒီး, အတၢ်သးခုဒိၣ်ဝဲ, ဒီးဒ်အတၢ်ဖှီၣ်တၢ်ယာ်ယိာ်ဝဲအသိးန့ၣ်, မၤဘူၣ်တၢ်လၢအအါထူးထူးတီၤတီၤလီၤ. အဂ့ၢ်ဒ်အံၤ, ယအုၣ်ယသးလၢအဝဲသ့ၣ်အဂီၢ်, လၢအသးအိၣ်ပာ်မၤဝဲဖဲအသ့ အခိၣ်တလိာ်အါန့ၢ်အသ့တၢ်တက့ၢ်လီၤ. ဒီးဃ့ကညးပှၤအါအါကလဲာ်လၢတၢ်ဘျုးဒီးတၢ်မၤဃုာ်ဘၣ်ဃးဒီးတၢ်မၤစၢၤပှၤစီဆှံတမံၤအံၤလီၤ. ဒီးမၤဝဲဖဲဒၣ်ပမုၢ်လၢ်တၢ်အသိးတမ့ၢ်ဘၣ်. မ့ၢ်အဟ့ၣ်လီၤဆိအသးလၢကစၢ်, ဒီးလၢပဝဲဒၣ် ဖဲယွၤအသးလီၤ. မ်ဒ်န့ၣ်ဒီး ပဃ့ကညးစီၤတံတူး, ဒ်သိးအကမၤပှဲၤထီၣ်တၢ်ဘျုးတမံၤအံၤလၢသုကျါ တုၤအကတၢၢ်စ့ၢ်ကီး, ဒ်အမၤထီၣ်သီအသိးန့ၣ်လီၤ. ဘၣ်ဆၣ်ဒီး ဒ်သုမၤအါအါလၢတၢ်ခဲလၢာ်အသိးန့ၣ်, လၢတၢ်နာ်, ဒီးလၢတၢ်ကတိၤ, ဒီးလၢတၢ်သ့ၣ်ညါ, ဒီးလၢတၢ်မၤသပှၢ်ပှၢ်ခဲလၢာ်, ဒီးလၢသုအဲၣ်ပှၤကွံပှၤအသိးန့ၣ်ဒီး, မၤအါထီၣ်တၢ်ဘျုးတၢ်ဖှိၣ်တမံၤအံၤစ့ၢ်ကီးတက့ၢ်. တမ့ၢ်ဘၣ်ယကတိၤတၢ်လၢတၢ်မၤလိာ်ဘၣ်, မ့ၢ်လၢပှၤဂၤဂုာ်မၤတၢ်အဃိ, ဒီးယမၤကွၢ်သုလၢသုတၢ်အဲၣ်တၢ်ကွံမ့ၢ်နီၢ်နီၢ်ဧါန့ၣ်, ဒ်သိးကအိၣ်ဖျါထီၣ်လီၤ. အဂ့ၢ်ဒ်အံၤ, သုသ့ၣ်ညါပကစၢ်ယ့ၣ်ၡူးခရံာ်အဘျုးအဖှိၣ် လၢအထူးဝဲတီၤဝဲဘၣ်ဆၣ်ဒီး, ကဲထီၣ်ဝဲလၢအဖှီၣ်အယာ်လၢသုဂီၢ်, ဒ်သိးသုကထူးထီၣ်တီၤထီၣ် လၢအဝဲဒၣ်အတၢ်ဖှီၣ်တၢ်ယာ်အဃိလီၤ. ယဟ့ၣ်လီၤယတၢ်ဆိကမိၣ်လၢတၢ်တမံၤအံၤလီၤ. အဂ့ၢ်ဒ်အံၤ, တၢ်အံၤမ့ၢ်တၢ်ဘျုးလၢသုဂီၢ်လီၤ. အဂ့ၢ်ဒ်အံၤ, သုမၤထီၣ်သီ, အခိၣ်တလိာ်သုသးအိၣ်ပာ်လၢမငါတနံၣ်လံၤလံၤလီၤ. မၤသးဒ်န့ၣ်ဒီး ခဲကနံၣ်အံၤ, ဂ့ၤလၢသုမၤတုၤအကဲထီၣ်လီၤ. ဒ်သိးဒ်သုသးအိၣ်ထီၣ်ဒၣ်တၢ်အသိးန့ၣ်, ဖဲဒၣ်သုတၢ်အိၣ်ဝဲဒီး သုကမၤတုၤအကဲထီၣ်စ့ၢ်ကီးတက့ၢ်. အဂ့ၢ်ဒ်အံၤ, သးမ့ၢ်အိၣ်ဒီးတၢ်တူၢ်လိာ်ဝဲဒ်ပှၤအတၢ်အိၣ်ဝဲအသိး, ဒ်အတၢ်တအိၣ်ဘၣ်အသိးတမ့ၢ်ဘၣ်. အဂ့ၢ်ဒ်အံၤ, ဒ်သိးပှၤဂၤကဘၣ်တၢ်ညီ, ဒီးသုကဘၣ်တၢ်ကီန့ၣ်, တဘၣ်ဘၣ်ယသးဘၣ်. မ့ၢ်ဒ်သိးတၢ်ကအိၣ်ဒ်သိးသိးလီၤ. ခဲကနံၣ်အံၤ သုတၢ်အါကမၤစၢၤပှၤဂၤအတၢ်ဖှီၣ်တၢ်ယာ်, ဒ်သိးအဝဲသ့ၣ်အတၢ်အါကမၤစၢၤစ့ၢ်ကီး သုတၢ်ဖှီၣ်တၢ်ယာ်သတးဒီး တၢ်ကအိၣ်ဒ်သိးသိးလိာ်အသးလီၤ. ဒ်တၢ်ကွဲးအသးအသိး, ပှၤလၢအတၢ်အိၣ်အါန့ၣ် အတၢ်တအိၣ်ဘျဲၣ်ဘၣ်, ဒီးပှၤလၢအတၢ်အိၣ်စှၤန့ၣ် တစှၤဘၣ်ဝဲဘၣ်. ဒီးမ်ပှၤစံးထီၣ်ပတြၢၤယွၤအဘျုးအဖှိၣ်လၢအဟ့ၣ်လီၤစီၤတံတူးအသးဂုာ်မၤတၢ်လၢသုဂီၢ်အဃိတက့ၢ်. အဂ့ၢ်ဒ်အံၤ, တူၢ်လိာ်တၢ်သဆၣ်ထီၣ်အခံယဲၢ်, ဘၣ်ဆၣ်ဒီးမ့ၢ်အသးအိၣ်ပာ်ဒၣ်ဝဲအါတက့ၢ်ဒီး အကစၢ်ဒၣ်ဝဲလဲၤဒၣ်တၢ်ဆူသုအိၣ်လီၤ. ဒီးပမၢလီၤဃုာ်ဒီးအီၤ, ဒီပုၢ်ဝဲၢ်, လၢတၢ်စံးထီၣ်ပတြၢၤအီၤလၢတၢ်သးခုအကစီၣ်အပူၤ, လၢတၢ်အိၣ်ဖှိၣ်ခဲလၢာ်အကျါလီၤ. ဒီးထဲန့ၣ်ဧိၤတမ့ၢ်ဘၣ်, အဝဲဒၣ်မ့ၢ်ပှၤလၢတၢ်အိၣ်ဖှိၣ်တဖၣ်ဃုထၢအီၤ လၢအကလဲၤဒီးပှၤ, ဒီးစိာ်တၢ်ဘျုးအံၤလၢပမၤအီၤလၢကစၢ်အလၤကပီၤ, ဒီးပဆၢမၤဒၣ်တၢ်အဂ့ၤစ့ၢ်ကီးလီၤ. အဂ့ၢ်ဒ်အံၤ, ပပလီၢ်ပသးဒ်သိးပှၤသုတပာ်တၢ်ကမၣ်လၢပလိၤလၢပဟ့ၣ်တၢ်အါအံၤအဃိတဂ့ၤလီၤ. အဂ့ၢ်ဒ်အံၤ, ပဃုမၤတၢ်ဂ့ၤထဲကစၢ်အမဲာ်ညါဧိၤတမ့ၢ်ဘၣ်, မ့ၢ်လၢပှၤကညီအမဲာ်ညါစ့ၢ်ကီးလီၤ. ဒီးပမၢလီၤအဝဲသ့ၣ် ပဒီပုၢ်ဝဲၢ်လၢပမၤကွၢ်အီၤလၢတၢ်အါမံၤအပူၤ, ဒီးအိၣ်ဖျါလၢအမ့ၢ်ပှၤကျဲးစၢးတၢ်သပှၢ်ပှၢ်တဂၤလီၤ. ဒီးခဲကနံၣ်အံၤ, မ့ၢ်အနာ်သုသပှၢ်တၢၢ်အဃိဒီး ကဂုာ်ကျဲးစၢးတၢ်အါန့ၢ်အန့ၣ်တက့ၢ်လီၤ. တၢ်လၢစီၤတံတူးတဂၤအဂ့ၢ်န့ၣ်, အဝဲဒၣ်မ့ၢ်ယဂိမီၣ်လၢအမၤဃုာ်တၢ်ဒီးယၤလၢတၢ်ဘၣ်ဃးဒီးသုလီၤ. ဒီးပဒီပုၢ်ဝဲၢ်တဖၣ်န့ၣ်, အဝဲသ့ၣ်မ့ၢ်တၢ်အိၣ်ဖှိၣ်တဖၣ်အတၢ်မၢဖိ ခရံာ်အလၤကပီၤလီၤ. မၤသးဒ်န့ၣ်ဒီး မၤဖျါထီၣ်သုတၢ်အဲၣ်တၢ်ကွံ, ဒီးပတၢ်စံးထီၣ်ပတြၢၤသုအဂ့ၢ်လၢအီၤ, ဒီးလၢတၢ်အိၣ်ဖှိၣ်တဖၣ်အမဲာ်ညါတက့ၢ်. 2 ကရံၣ်သူး အဆၢဒိၣ် 9 အဂ့ၢ်ဒ်အံၤ, တၢ်မၤစၢၤပှၤစီဆှံတဖၣ်အဂ့ၢ်န့ၣ် ယကွဲးန့ၢ်သုအလီၢ်တအိၣ်ဘၣ်. အဂ့ၢ်ဒ်အံၤ, ယသ့ၣ်ညါသုသးအိၣ်ပာ်, ဒီးယပာ်ယသးကဖၢလၢ လၢပှၤမၤက့ၤဒနံဖိတဖၣ်အကျါလၢသုဂ့ၢ်, လၢအဃါယၤအိၣ်ကတဲာ်ကတီၤပာ်လံအသးတနံၣ်လံ. ဒီးသုသးဂဲၤလိာ်တၢ်အံၤ ကဲလၢတၢ်ထိၣ်ဂဲၤထီၣ်ပှၤအါဂၤအသးလံ. ဘၣ်ဆၣ်ဒီးယမၢလီၤပဒီပုၢ်ဝဲၢ်, ဒ်သိးပတၢ်ပာ်ပသးကဖၢလၢလၢသုဂ့ၢ်လၢတၢ်အံၤအဃိ, သုတကဲလၢတၢ်ကလီကလီတဂ့ၤ, ဒ်သိးဒ်ပစံးတ့ၢ်အသိး, သုကအိၣ်ကတီၤသုသးလီၤ. မ့တမ့ၢ်ဘၣ်ဒီး, ပှၤမၤက့ၤဒနံဖိမ့ၢ်ဟဲဒီးယၤဒီး, ကထံၣ်န့ၢ်သုတအိၣ်ကတဲာ်ကတီၤဘၣ်သုသး, ဒီးပဝဲဒၣ်, ဒ်သိးပသုတစံးလၢသုကမဲာ်ဆှးလၢတၢ်ပာ်ပသးကဖၢလၢအံၤအဃိဘၣ်ဖုးလီၤ. မၤသးဒ်န့ၣ်ဒီး, ယဆိကမိၣ်အလီၢ်အိၣ်လၢ ယကသဆၣ်ထီၣ်ဒီပုၢ်ဝဲၢ်တဖၣ်အခံ, ဒ်သိးကလဲၤပာ်ဆူသုအိၣ်, ဒီးကတဲာ်ကတီၤပာ်သုတၢ်ဆိၣ်ဂ့ၤ လၢတၢ်စံးပာ်တ့ၢ်လၢအဂ့ၤ, ဒ်သိးအကအိၣ်ကတဲာ်ကတီၤအသး ဒ်တၢ်ဆိၣ်ဂ့ၤတၢ်အသိး, တမ့ၢ်ဘၣ်ဒ်တၢ်ပံးတၢ်ကီဘၣ်အသိးန့ၣ်ဘၣ်. ယစံးတၢ်တဘီအံၤ, ပှၤလၢအဖှံတၢ်စှၤန့ၣ် ကကူးစ့ၢ်ကီးတၢ်စှၤ, ဒီးပှၤလၢအဖှံတၢ်အါန့ၣ် ကကူးစ့ၢ်ကီးတၢ်အါလီၤ. ပှၤတဂၤဒီးတဂၤ ဒ်အတိာ်ဝဲလၢအသးကံၢ်ပူၤအသိးန့ၣ်, တမ့ၢ်ဘၣ်လၢတၢ်သးအုးဒီးတၢ်မၢဆူၣ်ဘၣ်ဒီး, မ်အဟ့ၣ်တၢ်ကိးဂၤဒဲးတက့ၢ်. အဂ့ၢ်ဒ်အံၤ, ယွၤဘၣ်အသးလၢပှၤလၢအဟ့ၣ်ညီတၢ်လီၤ. ဒီးယွၤမၤလၢထီၣ်ပှဲၤထီၣ်ကယဲၢ်တၢ်ဘျုးတၢ်ဖှိၣ်လၢသုပူၤသ့, ဒ်သိးသုတၢ်တမံၤလၢ်လၢ်လၢတၢ်ခဲလၢာ်အပူၤ လၢထီၣ်ပှဲၤထီၣ်တထံၣ်ဃီဒီး, သုကအါထီၣ်လၢတၢ်မၤဂ့ၤကိးမံၤဒဲးလီၤ. ဒ်တၢ်ကွဲးအသးအသိး, ဖှံလံတၢ်လံ, ဟ့ၣ်လံတၢ်လၢပှၤဖှီၣ်ဖိယာ်ဖိလံ. အတၢ်တီတၢ်လိၤကအိၣ်ဝဲဆိးဝဲလီၤထူလီၤယိာ်လီၤ. ဒီးပှၤလၢအဟ့ၣ်လီၤတၢ်ချံလၢပှၤဖှံတၢ်အဂီၢ်, ဒီးကိၣ်လၢပှၤအီၣ်တၢ်အဂီၢ်, ကမၤပှဲၤထီၣ်သုတၢ်ချံ, ဒီးမၤအါထီၣ်သုတၢ်တီတၢ်လိၤအတၤသၣ်န့ၣ်စ့ၢ်ကီးလီၤ. ဒီးသုဘၣ်တၢ်မၤထူးထီၣ်တီၤထီၣ်သုလၢတၢ်ခဲလၢာ်, လၢကယဲၢ်တၢ်ဟ့ၣ်ညီန့ၣ် မၤထီၣ်တၢ်စံးထီၣ်ပတြၢၤယွၤလၢပဝဲဒၣ်အဃိလီၤ. အဂ့ၢ်ဒ်အံၤ, တၢ်မၤလၢတၢ်ဟ့ၣ်အံၤ တမ့ၢ်ဘၣ်ထဲတၢ်မၤစၢၤပှၤစီဆှံလၢအဘၣ်ဖှီၣ်ဘၣ်ယာ်ဧိၤဘၣ်, မ့ၢ်အကဲလၢတၢ်စံးထီၣ်ပတြၢၤယွၤအဘျုးအဖှိၣ်လၢပှၤအါဂၤအဃိစ့ၢ်ကီးလီၤ. အဂ့ၢ်ဒ်အံၤ, လၢတၢ်မၤစၢၤအံၤ ဒုးနဲၣ်သုဆူၣ်သုတၢ်အၢၣ်လီၤအီလီၤဘၣ်ဃးဒီးခရံာ်အတၢ်သးခုကစီၣ်သတးဒီး, အဝဲသ့ၣ်စံးထီၣ်ပတြၢၤယွၤ လၢသုဟ့ၣ်ညီတၢ်လၢအီၤ, ဒီးလၢပှၤခဲလၢာ်အဃိလီၤ. ဒီးမ့ၢ်ယွၤအဘျုးအဖှိၣ်ဖးဒိၣ်အိၣ်လၢသုလိၤဒီး, အဝဲသ့ၣ်ဘါထုကဖၣ်န့ၢ်သုဂီၢ်, ဒီးသးသယုၢ်သုဒိၣ်နီၢ်မးလီၤ. မ်ပှၤစံးထီၣ်ပတြၢၤယွၤလၢအတၢ်ဟ့ၣ်လၢပစံးတသ့ဘၣ်တမံၤအဃိန့ၣ်တက့ၢ်. 2 ကရံၣ်သူး အဆၢဒိၣ် 10. ဒီးယၤစီၤပီလူး, ယကစၢ်ဒၣ်ယဲအံၤ ယဃ့ကညးသုလၢခရံာ်အတၢ်သူၣ်စူၤသးစူၤ ဒီးအတၢ်ဝံသးစူၤအဃိလီၤ. ဖဲယအိၣ်လၢသုကျါန့ၣ် ယဆီၣ်လီၤယသး, မ့မ့ၢ်ယအိၣ်တပူၤဒၣ်န့ၣ် ယပာ်ဒူယသးလၢသုလိၤလီၤ. ဘၣ်ဆၣ်ဒီးယဃ့ကညးသု, ဒ်သိးတုၤယဟဲအိၣ်ဒီးသုဒီး ယသုတပာ်ဒူယသး, ဒ်ယဆိကမိၣ်ယဘၣ်ပာ်ဒူယသးလၢပှၤတနီၤနီၤအလိၤ, လၢအစံးလၢ ပလဲၤတၢ်ဒ်တၢ်ဖံးတၢ်ညၣ်အသိးန့ၣ်တဂ့ၤလီၤ. အဂ့ၢ်ဒ်အံၤ, ပလဲၤတၢ်လၢတၢ်ဖံးတၢ်ညၣ်အပူၤဘၣ်ဆၣ်ဒီး ပတဒုးတၢ်ဒ်တၢ်ဖံးတၢ်ညၣ်အသိးဘၣ်. အဂ့ၢ်ဒ်အံၤ, ပဒုးတၢ်အစုကဝဲၤတဖၣ်န့ၣ် တဘၣ်ဃးဘၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်တၢ်စိတၢ်ကမီၤလၢယွၤအပူၤ, တုၤအမၤလီၤပှီၢ်တိာ်အဒိၣ်အထီတဖၣ်, ဒီးတ့ၢ်လီၤကွံာ်တၢ်ကူၣ်တၢ်ဖးတဖၣ်, ဒီးကယဲၢ်တၢ်ပာ်ထီၣ်ထီအသး, ထီဒါတၢ်သ့ၣ်ညါယွၤန့ၣ်, ဒီးမၢကဲကုၢ်ကယဲၢ်တၢ်ဆိကမိၣ်တမံၤလၢ်လၢ် ဆူတၢ်စူၤခရံာ်အပူၤလီၤ. ဒီးပအိၣ်ကတဲာ်ကတီၤပသး လၢပကဟ့ၣ်ကၣ်ကယဲၢ်တၢ်တစူၢ်ဘၣ်ခဲလၢာ်, ဖဲအကတီၢ်လၢသုစူၢ်တၢ်န့ၣ် လၢထီၣ်ပှဲၤထီၣ်လီၤ. မ့ၢ်သုကွၢ်တၢ်ဒ်တၢ်အိၣ်ဖျါအသိးန့ၣ်ဧါ. ပှၤတဂၤဂၤမ့ၢ်ဆိကမိၣ်လီၤအသးလၢအမ့ၢ်ခရံာ်အတၢ်ဒီး, မ်အဆိကမိၣ်ကဒီးလၢအသး လၢဒ်အမ့ၢ်ခရံာ်အတၢ်အသိးန့ၣ်, ပမ့ၢ်စ့ၢ်ကီးပဝဲလီၤ. အဂ့ၢ်ဒ်အံၤ, ယမ့ၢ်ပာ်ယသးကဖၢလၢအါထီၣ်ဒံးလၢတၢ်အစိအကမီၤလၢကစၢ်ဟ့ၣ်လီၤပှၤ လၢတၢ်မၤဟးဂီၤသုအဂီၢ်တမ့ၢ်ဘၣ်, မ့ၢ်လၢတၢ်မၤထီၣ်မၤထီသုအဂီၢ်, နာ်သက့ဒီးယတမဲာ်ဆှးဘၣ်, ဒ်သိးယသုတလီၤဂာ်လၢ ယကမၤပျံၤသုလၢယလံာ်တဖၣ်န့ၣ်တဂ့ၤလီၤ. အဂ့ၢ်ဒ်အံၤ, ပှၤစံးဝဲ, အလံာ်တဖၣ်မ့ၢ်တၢ်အဃၢ, ဒီးအိၣ်ဒီးအစိအကမီၤလီၤ. မ့မ့ၢ်အနီၢ်ခိအတၢ်အိၣ်ဝဲန့ၣ် မ့ၢ်တၢ်ဂံၢ်စၢ်ဘါစၢ်, ဒီးအတၢ်ကတိၤတဂီၢ်ဘၣ်တၢ်နီတမံၤဘၣ်. မ်ပှၤဒ်န့ၣ်အသိးတဖၣ်ဆိကမိၣ်တၢ်အံၤ, ဖဲဒၣ်ပမ့ၢ်တၢ်လၢတၢ်ကတိၤလၢလံာ်ပူၤလၢပအိၣ်တပူၤဒၣ်န့ၣ်ဒီး, ပကမ့ၢ်တၢ်စ့ၢ်ကီးလၢတၢ်မၤအပူၤ ဖဲပအိၣ်ဒီးသုန့ၣ်တက့ၢ်. အဂ့ၢ်ဒ်အံၤ, ပဂံၢ်ဃုာ်ပသးဒီးပှၤလၢအစံးထီၣ်ပတြၢၤလီၤအသးမ့ၢ်ဂ့ၤ, ဒီးထိၣ်သတြီၤဃုာ်ပသးဒီးအီၤမ့ၢ်ဂ့ၤန့ၣ် တဘူၣ်ဘၣ်. မ့မ့ၢ်အဝဲသ့ၣ်ထိၣ်သတြီၤလိာ်အသးသကိးသကိးဒီး ကွၢ်သတြီၤလိာ်အသးသကိးသကိးဒီး အတၢ်ကူၣ်သ့ကူၣ်ဘၣ်တအိၣ်ဘၣ်. မ့မ့ၢ်ပဝဲဒၣ်အံၤ, ပပာ်ပသးကဖၢလၢလၢတၢ်ပူၤကွံာ်နီၣ်ထိၣ်န့ၣ်တမ့ၢ်ဘၣ်. မ့မ့ၢ်ဒ်နီၣ်ထိၣ်တၢ်အတၢ်ဘျၢ, ဖဲယွၤထိၣ်န့ၢ်ပဂီၤလၢနီၣ်ထိၣ်န့ၣ် ပၢၢ်စ့ၢ်ကီးဆူသုအိၣ်လီၤ. အဂ့ၢ်ဒ်အံၤ, ပထုးထီထီၣ်ပသး ဒ်ပတတုၤဘၣ်လၢသုအိၣ်အသိးတမ့ၢ်ဘၣ်. အဂ့ၢ်ဒ်အံၤ, ပစံၣ်တဲၤတဲလီၤခရံာ်အတၢ်သးခုအကစီၣ်ဒီး ပတုၤစ့ၢ်ကီးလၢသုအိၣ်လီၤ. ပပာ်ပသးကဖၢလၢလၢတၢ်ပူၤကွံာ်ပနီၣ်ထိၣ်, ဒ်ပစံးတၢ်အသိး, ပှၤဂၤအတၢ်ဖံးတၢ်မၤတမ့ၢ်ဘၣ်. မ့ၢ်ပမုၢ်လၢ်လၢသုတၢ်စူၢ်တၢ်နာ်မ့ၢ်အါထီၣ်ဒီး, ပတၢ်ကဒိၣ်ထီၣ်လၢသုပူၤဖဲပတၢ်ဘျၢအသိးအါအါကလဲာ်လီၤ. ဒ်သိးပကပာ်ပသးကဖၢလၢ လၢပှၤဂၤအတၢ်ဘျၢလၢတၢ်အိၣ်ကတဲာ်ကတီၤပာ်အသးလၢပဂီၢ်တမ့ၢ်ဘၣ်. မ့ၢ်ဒ်သိးပကစံၣ်တဲၤတဲလီၤတၢ်သးခုအကစီၣ်လၢအလဲၤပူၤကွံာ်သုအိၣ်အလီၢ်န့ၣ်လီၤ. မ့မ့ၢ်ပှၤလၢအပာ်အသးကဖၢလၢန့ၣ်, မ်အပာ်အသးကဖၢလၢလၢကစၢ်အပူၤတက့ၢ်. အဂ့ၢ်ဒ်အံၤ, ပှၤလၢအစံးထီၣ်ပတြၢၤလီၤအသး ဘၣ်တၢ်အသးတမ့ၢ်ဘၣ်. မ့ၢ်ပှၤလၢကစၢ်စံးထီၣ်ပတြၢၤအီၤလီၤ. 2 ကရံၣ်သူး အဆၢဒိၣ် 11. ဘၣ်ယသးလၢသုကဝံသးစူၤယၤလၢယတၢ်ဟးဂီၤတစဲးလီၤ. ဒီးဝံသးစူၤယၤတက့ၢ်. အဂ့ၢ်ဒ်အံၤ, ယသးက့ၣ်သုလၢတၢ်သးက့ၣ်ဘၣ်ဃးဒီးယွၤလီၤ. အဂ့ၢ်ဒ်အံၤ, ယဒုးအဲၣ်တီသုဒီးဝၤတဂၤ, ဒ်သိးယကပာ်သုလၢမုၣ်ကနီၤစီဆှံလၢခရံာ်အမဲာ်ညါလီၤ. ဘၣ်ဆၣ်ဒီး, ဒ်ဂုၢ်လီန့ၢ်နီၢ်အံၤအုလၢအတၢ်လီတၢ်ဝ့ၤအသိးန့ၣ်, ယဘၣ်ယိၣ်လၢတၢ်ကမၤဟးဂီၤကွံာ်သုသးလၢတၢ်တီတၢ်လိၤဘၣ်ဃးဒီးခရံာ်လီၤ. အဂ့ၢ်ဒ်အံၤ, ပှၤလၢအဟဲန့ၣ် မ့ၢ်စံၣ်တဲၤတဲလီၤယ့ၣ်ၡူးအဂၤတဂၤ လၢပတစံၣ်တဲၤတဲလီၤဘၣ်ပဝဲမ့ၢ်ဂ့ၤ, သုမ့ၢ်ဒိးန့ၢ်သးအဂၤ လၢသုတဒိးန့ၢ်ဒံးဘၣ်မ့ၢ်ဂ့ၤ, သုမ့ၢ်တူၢ်လိာ်တၢ်သးခုအကစီၣ်အဂၤ လၢသုတတူၢ်လိာ်ဒံးဘၣ်မ့ၢ်ဂ့ၤဒီး, ဂ့ၤလၢသုဝံသးစူၤတၢ်လီၤ. အဂ့ၢ်ဒ်အံၤ, ယဆိကမိၣ်လီၤယသးလၢယတဆံးန့ၢ်ဘၣ်ပှၤတၢ်မၢဖိလၢအဒိၣ်ကတၢၢ်တဖၣ်န့ၣ် လၢတၢ်နီတမံၤဘၣ်လီၤ. ဒီးယမ့ၢ်ပှၤအမံၤလၢတၢ်ကတိၤနာ်သက့ဒီး, ယတမ့ၢ်ဘၣ်လၢတၢ်သ့ၣ်ညါန့ၣ်ဘၣ်. မ့မ့ၢ်လၢတၢ်ခဲလၢာ်အပူၤ, ပဒုးအိၣ်ဖျါထီၣ်အီၤလၢသုဂီၢ်လၢပှၤခဲလၢာ်အကျါလီၤ. မ့ၢ်ယစံၣ်တဲၤတဲလီၤသုလၢ ယွၤအတၢ်သးခုကစီၣ်လၢအဘူးအလဲတအိၣ်ဘၣ်, ဒီးဆီၣ်လီၤယသး ဒ်သိးသုကဘၣ်တၢ်ထီၣ်ထီဒီး, မ့ၢ်ယမၤကမၣ်တၢ်ဧါ. ယဂုာ်န့ၢ်တၢ်အိၣ်ဖှိၣ်အဂုၤအဂၤတဖၣ်အတၢ်, ဒီးဟံးန့ၢ်တၢ်အဘူးအလဲ ဒ်သိးယကမၤသုတၢ်လီၤ. ဒီးဖဲယအိၣ်ဒီးသုအဖၢမုၢ်ဒီး, ယတၢ်တလၢတပှဲၤဘၣ်ဆၣ်ဒီး, ယတအိၣ်ဃၢလၢသုလိၤနီတဂၤဘၣ်. အဂ့ၢ်ဒ်အံၤ, ယတၢ်တလၢဘၣ်တဖၣ်န့ၣ်, ဒီပုၢ်ဝဲၢ်လၢအဟဲလၢမၤက့ၤဒနံတဖၣ် မၤပှဲၤထီၣ်ဝဲလီၤ. ဒီးဒ်သိးယသုတမၤဃၢယတၢ်လၢသုလိၤလၢတၢ်နီတမံၤတဂ့ၤဒီး, ယပလီၢ်ယသးဒီး ယကပလီၢ်ဒံးယသးလီၤ. ဒ်ခရံာ်အတၢ်မ့ၢ်တၢ်တီအိၣ်လၢယပူၤအသိးန့ၣ်, ယပာ်ယသးကဖၢလၢလၢကီၢ်အခါယၤအပူၤန့ၣ်, ယတတူၢ်မးတၢ်တြီယၤလၢပှၤနီတဂၤဘၣ်. မ့ၢ်အဘၣ်မနုၤလဲၣ်. မ့ၢ်ယတအဲၣ်ဘၣ်သုအဃိဧါ. ယွၤသ့ၣ်ညါဝဲဒၣ်လီၤ. ဘၣ်ဆၣ်ဒီးတၢ်လၢယမၤန့ၣ် ယကမၤဒံးစ့ၢ်ကီး, ဒ်သိးယကမၤတူၢ်ကွံာ်ပှၤအလီၢ်လၢအဃုအလီၢ်, ဒ်သိးတၢ်လၢအဝဲသ့ၣ်ပာ်အသးကဖၢလၢလၢအဃိန့ၣ်, အဝဲသ့ၣ်ကအိၣ်ဖျါဒ်ပဝဲအသိးလီၤ. အဂ့ၢ်ဒ်အံၤ, ပှၤဒ်န့ၣ်အသိးတဖၣ် မ့ၢ်ပှၤတၢ်မၢဖိအဘျၣ်, ပှၤမၤလီတၢ်, ဒီးပျိာ်လဲအသးလၢခရံာ်အပှၤတၢ်မၢဖိလီၤ. ဒီးပကမၢကမၣ်အလီၢ်တအိၣ်ဘၣ်. အဂ့ၢ်ဒ်အံၤ, မုၣ်ကီၤလံၢ်အကစၢ်ဒၣ်လဲာ် ပျိာ်လဲအသးလၢတၢ်ကပီၤအကလုၢ်လီၤ. မၤသးဒ်န့ၣ်ဒီး အခ့အပှၤတဖၣ် မ့ၢ်ပျိာ်လဲအသးလၢတၢ်တီတၢ်လိၤအခ့အပှၤဒီး, တမ့ၢ်ဘၣ်တၢ်ဒိၣ်တၢ်မုၢ်ဘၣ်. အဝဲသ့ၣ်အကတၢၢ်ကမ့ၢ်ဝဲဒ်အတၢ်မၤအသိးန့ၣ်လီၤ. ယစံးကဒီး, မ်ပှၤသုတဆိကမိၣ်ယၤလၢပှၤဟးဂီၤဖိနီတဂၤတဂ့ၤ. မ့တမ့ၢ်ဘၣ်ဒ်န့ၣ်ဒီး, ဒ်သိးယကပာ်ယသးကဖၢလၢတစဲးဒီး, တူၢ်လိာ်ယၤဒ်ပှၤဟးဂီၤဖိအသိးတက့ၢ်. တၢ်လၢယကတိၤ, ယတကတိၤဘၣ်ဒ်ကစၢ်အဂ့ၢ်အသိးဘၣ်. မ့ၢ်ဒ်ပှၤဟးဂီၤဖိအသိး လၢတၢ်ပာ်ယသးကဖၢလၢအါကဲၣ်ဆိးအံၤအဃိလီၤ. မ့ၢ်ပှၤပာ်အသးကဖၢလၢလၢတၢ်ဖံးတၢ်ညၣ်အဃိအါဂၤသတးဒီး, ယဲဒၣ်အံၤ ယကပာ်ယသးကဖၢလၢစ့ၢ်ကီးလီၤ. အဂ့ၢ်ဒ်အံၤ, သုမ့ၢ်ပှၤကူၣ်ဘၣ်ကူၣ်သ့အဃိဒီး, သုဝံသးစူၤပှၤဟးဂီၤဖိခုၣ်ခုၣ်မုာ်မုာ်လီၤ. အဂ့ၢ်ဒ်အံၤ, ပှၤတဂၤဂၤမ့ၢ်မၢသုကဲကုၢ်, ပှၤတဂၤဂၤမ့ၢ်အီၣ်ကွံာ်သုတၢ်, ပှၤတဂၤဂၤမ့ၢ်ဟံးန့ၢ်သုတၢ်, ပှၤတဂၤဂၤမ့ၢ်ပာ်ထီၣ်ထီအသး, ပှၤတဂၤဂၤမ့ၢ်ဒဲသုမဲာ်ဒီး, သုဝံသးစူၤတၢ်လီၤ. ယကတိၤတၢ်လၢတၢ်ဒုၣ်ဒွဲၣ်အဂ့ၢ်, ဒ်ပမ့ၢ်ပှၤလၢအဂံၢ်စၢ်အဘါစၢ်အသိးလီၤ. ဘၣ်ဆၣ်ဒီးပှၤဂၤပာ်အသးခူတလ့ၢ်လၢတၢ်တမံၤမံၤအဃိမ့ၢ်ဘူၣ်ဒီး, ယဲဒၣ်အံၤ ယပာ်ယသးခူတလ့ၢ်စ့ၢ်ကီးလီၤ. ယကတိၤတၢ်ဒ်ပှၤဟးဂီၤဖိအသိး, အဝဲသ့ၣ်မ့ၢ်ပှၤဂ့ၤဘြံၤဖိဧါ. ယဲဒၣ်အံၤ ယမ့ၢ်စ့ၢ်ကီးလီၤ. မ့ၢ်ပှၤအံၣ်စရ့လးဖိဧါ. ယဲဒၣ်အံၤ ယမ့ၢ်စ့ၢ်ကီးလီၤ. မ့ၢ်စီၤအၤဘြၤဟၣ်အချံအသၣ်ဧါ. ယဲဒၣ်အံၤ ယမ့ၢ်စ့ၢ်ကီးလီၤ. မ့ၢ်ခရံာ်အခ့အပှၤဧါ. ယကတိၤတၢ်ဒ်ပှၤဟးဂီၤဖိအသိး, ယဲဒၣ်အံၤ ယဒိးန့ၢ်အန့ၣ်တက့ၢ်လီၤ. လၢတၢ်ဖံးတၢ်မၤအပူၤန့ၣ်အါတက့ၢ်, လၢတၢ်တီၢ်တၢ်ဝ့ၤအပူၤန့ၣ်အါတက့ၢ်ဒိၣ်မး, လၢဃိာ်ပူၤန့ၣ် အဘျီအါတက့ၢ်, လၢတၢ်သံအပူၤန့ၣ် တလီၢ်လီၢ်တလီၢ်လီၢ်လီၤ. ပှၤယူဒၤဖိတီၢ်ယၤအဘီ 40 စှၤလီၤတဘီ ယဲၢ်စုလီၤ. ယဘၣ်တၢ်တီၢ်ယၤလၢနီၣ်က့သၢစု, ယဘၣ်တၢ်ကွံာ်ယၤလၢလၢၢ်တစု, ယဘၣ်ကဘီဟးဂီၤသၢစု, ယအိၣ်လၢပီၣ်လဲၣ်ပူၤတနံၤဒီးတနၤလီၤ. ယလဲၤတၢ်က့ၤတၢ်တလီၢ်လီၢ်တလီၢ်လီၢ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢထံမိၢ်ပှၢ်တဖၣ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢတမျိးတမျာ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢပှၤတကလုာ်ဒၣ်ယဲ, ယဘူးတ့ၢ်ဒီးတၢ်နးတၢ်ဖှီၣ်လၢပှၤကလုာ်တဖၣ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢဝ့ၢ်ပူၤ, ယဘူးတ့ၢ်ဒီးတၢ်နးတၢ်ဖှီၣ်လၢပှၢ်မုၢ်ကနၢ, ယဘူးတ့ၢ်ဒီးတၢ်နးတၢ်ဖှီၣ်လၢပီၣ်လဲၣ်ပူၤ, ယဘူးတ့ၢ်ဒီးတၢ်နးတၢ်ဖှီၣ်လၢဒီပုၢ်ဝဲၢ်အဘျၣ်အကျါ, လၢတၢ်သူၣ်အုးတၢ်သးအုး, ဒီးတၢ်လီၤဘှံးလီၤတီၤအပူၤ, လၢတၢ်ဆိးသီတလီၢ်လီၢ်တလီၢ်လီၢ်အပူၤ, လၢတၢ်သးဝံၣ်ယသးဒီးတၢ်သူယသးလၢထံအပူၤ, လၢတၢ်ဒုၣ်တၢ်အီၣ်တၢ်အီတလီၢ်လီၢ်တလီၢ်လီၢ်အပူၤ, လၢတၢ်ဂိာ်, ဒီးတၢ်အိၣ်ဘ့ၣ်ဆ့အပူၤလီၤ. လၢတၢ်အိၣ်လၢခိအမဲာ်ညါတဖၣ်န့ၣ်, တၢ်ဘၣ်ယိၣ်ဘၣ်ဃးဒီးတၢ်အိၣ်ဖှိၣ်ခဲလၢာ် ဆီၣ်သနံးယၤကိးမုၢ်နံၤမုၢ်နၤဒဲးလီၤ. မ့ၢ်မတၤအဂံၢ်စၢ်ဘါစၢ်ဒီး ယဂံၢ်တစၢ်ယဘါတစၢ်ဘၣ်တဂၤလဲၣ်. မ့ၢ်မတၤလီၤကမၣ်တၢ်, ဒီးယသးတကိၢ်ဘၣ်တဂၤလဲၣ်. ယတပာ်ယသးကဖၢလၢဒီး ယအိၣ်မ့ၢ်တသ့ဘၣ်ဒီး, ယကပာ်ယသးကဖၢလၢ လၢတၢ်ဘၣ်ဃးဒီးယဂံၢ်စၢ်ဘါစၢ်လီၤ. ပကစၢ်ယ့ၣ်ၡူးခရံာ်အပၢ်, ယွၤလၢအဘၣ်တၢ်ဆိၣ်ဂ့ၤအစိၤစိၤအဃၣ်ဃၣ် သ့ၣ်ညါဝဲလၢယတကတိၤဘၣ်တၢ်ကဘျံးကဘျၣ်ဘၣ်လီၤ. လၢဒၤမ့းစ့းအပူၤန့ၣ်, ပဒိၣ်လၢစီၤပၤအရံတၢ်အဖီလာ်တဂၤ, တၢ်မိၣ်ဟံးဃာ်အသးလၢယၤဒီး, ခိးဝ့ၢ်ဒၤမ့းစ့းဒီးသုးဖိတဖုသတးဒီး, တၢ်ဆဲးလီၤယၤလၢတၢ်ထူၣ်ဖျိလၢစဲးပူၤလၢဝ့ၢ်ခိၣ်ဒူန့ၣ်, ဒီးယဃ့ၢ်ပူၤဖျဲးအစုပူၤန့ၣ်လီၤ. 2 ကရံၣ်သူး အဆၢဒိၣ် 12 ယပာ်ယသးကဖၢလၢ တဂ့ၤတဘၣ်ဘၣ်လၢယဂီၢ်ဘၣ်, ဒီးယကလဲၤလၢညါဆူတၢ်ထံၣ်တၢ်လၢညါခီ, ဒီးကစၢ်အတၢ်လီၣ်ဖျါတဖၣ်န့ၣ်အဂ့ၢ်လီၤ. အိၣ်တ့ၢ် 14 နံၣ်န့ၣ်, ယသ့ၣ်ညါပှၤကညီအိၣ်လၢခရံာ်အပူၤတဂၤ, မ့ၢ်အိၣ်နီၢ်ခိယတသ့ၣ်ညါဘၣ်, မ့ၢ်တအိၣ်နီၢ်ခိယတသ့ၣ်ညါဘၣ်, ယွၤသ့ၣ်ညါဝဲ, ပှၤဒ်န့ၣ်တဂၤန့ၣ် ဘၣ်တၢ်ထုးန့ၢ်အီၤဆူမူခိၣ်သၢတီၤတတီၤလီၤ. ဒီးယသ့ၣ်ညါပှၤကညီဒ်န့ၣ်တဂၤ, မ့ၢ်အိၣ်နီၢ်ခိတအိၣ်နီၢ်ခိလဲၣ်န့ၣ် ယတသ့ၣ်ညါဘၣ်, ယွၤသ့ၣ်ညါဝဲလီၤ. အဝဲဒၣ်န့ၣ် ဘၣ်တၢ်ထုးန့ၢ်အီၤဆူပၤရဒံစူး, ဒီးနၢ်ဟူတၢ်ကတိၤလၢပှၤစံးတသ့ဘၣ်, ဒီးတဂ့ၤကတိၤဘၣ်ပှၤကညီဘၣ်. ယကပာ်ယသးကဖၢလၢလၢပှၤဒ်န့ၣ်အသိးတဂၤအဃိလီၤ. မ့မ့ၢ်လၢယဂ့ၢ်ယကျိၤဒၣ်ယဲ, ယကပာ်ယသးကဖၢလၢ ထဲယဂံၢ်စၢ်ယဘါစၢ်အဃိလီၤ. အဂ့ၢ်ဒ်အံၤ, ယသးမ့ၢ်အိၣ်နာ်သက့လၢယကပာ်ယသးကဖၢလၢဘၣ်ဆၣ်ဒီး, ယတမ့ၢ်ဘၣ်ပှၤဟးဂီၤဖိဘၣ်. အဂ့ၢ်ဒ်အံၤ, မ့ၢ်ယကစံးတၢ်မ့ၢ်တၢ်တီလီၤ. ဘၣ်ဆၣ်ဒီး ဒ်သိးပှၤသုတဆိကမိၣ်ယၤ လၢယဒိးန့ၢ်တၢ်လၢအထံၣ်တၢ်လၢယၤ, ဒီးနၢ်ဟူတၢ်လၢယၤန့ၣ်တဂ့ၤဒီး, ယဆိတ့ၢ်လီၤ. ဒီးဒ်သိးယသုတပာ်ထီၣ်ထီယသးဒိၣ်ကဲၣ်ဆိး လၢယထံၣ်တၢ်လၢညါခီအါအဃိတဂ့ၤဒီး, တၢ်ဟ့ၣ်ယၤလၢတၤဆှုၣ်အိၣ်လၢယဖံးယညၣ်အကျါ, ဒ်ပစံးတၢ်အသိး, မုၣ်ကီၤလံၢ်အကလူး ဒ်သိးအကထိဘၣ်ယၤ, ဒ်သိးယသုတပာ်ယသးထီကဲၣ်ဆိးတဂ့ၤလီၤ. လၢတၢ်န့ၣ်အဂ့ၢ်, ဒ်သိးအကဟးဖးဒီးယၤဒီး, ယဃ့ကညးကစၢ်သၢစုလီၤ. ဒီးအဝဲဒၣ်စံးဘၣ်ယၤ, ယဘျုးယဖှိၣ်အါလံလၢနဂီၢ်လံ. အဂ့ၢ်ဒ်အံၤ, ယစိယကမီၤလၢထီၣ်ပှဲၤထီၣ်လၢတၢ်အဂံၢ်စၢ်အဘါစၢ်အပူၤလီၤ. မၤသးဒ်န့ၣ်ဒီး, ဒ်သိးခရံာ်အစိအကမီၤကအိၣ်ကဆိးလၢယလိၤဒီး, ယသးခုဒီးယကပာ်ယသးကဖၢလၢလၢယဂံၢ်စၢ်ဘါစၢ်အဃိလီၤ. မၤသးဒ်န့ၣ်ဒီး, ဘၣ်ယသးလၢယဂံၢ်စၢ်ယဘါစၢ်အပူၤ, လၢတၢ်မၤယၤတရီတပါအပူၤ, လၢတၢ်ဖှီၣ်တၢ်ယာ်အပူၤ, လၢတၢ်မၤအၢမၤသီယၤအပူၤ, လၢတၢ်ကီတၢ်ခဲအပူၤလၢခရံာ်အဃိလီၤ. အဂ့ၢ်ဒ်အံၤ, တုၤယဂံၢ်စၢ်ယဘါစၢ်ဒီး, ယအိၣ်ဒီးယစိယကမီၤလီၤ. ယကဲထီၣ်လံပှၤဟးဂီၤဖိလံ, မ့ၢ်သုမၢဆူၣ်ယၤလီၤ. အဂ့ၢ်ဒ်အံၤ, ဂ့ၤလၢယဘၣ်တၢ်စံးထီၣ်ပတြၢၤယၤလၢသုတခီလီၤ. အဂ့ၢ်ဒ်အံၤ, ယတမ့ၢ်ဘၣ်တၢ်နီတမံၤဘၣ်နာ်သက့ဒီး, ယတအိၣ်ဘၣ်လၢပှၤတၢ်မၢဖိအဒိၣ်ကတၢၢ်တဖၣ်န့ၣ်အလီၢ်ခံနီတစဲးဘၣ်. မ့ၢ်မးတၢ်ပနီၣ်ဘၣ်ဃးဒီးပှၤတၢ်မၢဖိမၤအသးလၢသုကျါ, လၢတၢ်ဝံသးစူၤကိးအမံၤဒဲး, လၢတၢ်လီၤလိၢ်လီၤလး, ဒီးတၢ်လီၤလးလီၤဆီ, ဒီးတၢ်အစိအကမီၤတဖၣ်လီၤ. မ့တမ့ၢ်ဘၣ်တၢ်လၢယတအိၣ်ဃၢဘၣ်လၢသုလိၤဘၣ်ဒီး, သုအိၣ်လၢတၢ်အိၣ်ဖှိၣ်အဂၤတဖၣ်အဖီလာ်လၢမနုၤတမံၤလဲၣ်. ပျၢ်ယတၢ်ကမၣ်တမံၤအံၤတက့ၢ်. ကွၢ်ကွၢ်, ယအိၣ်ကတဲာ်ကတီၤယသးလၢယကလဲၤဆူသုအိၣ်ပှဲၤထီၣ်သၢစုတစုအံၤ, ဒီးယတအိၣ်ဃၢဘၣ်လၢသုလိၤဘၣ်. အဂ့ၢ်ဒ်အံၤ, ယဃုသုတၢ်တမ့ၢ်ဘၣ်, မ့ၢ်သုလီၤ. အဂ့ၢ်ဒ်အံၤ, အဖိဂ့ၤပာ်ဖှိၣ်တၢ်လၢအမိၢ်အပၢ်အဂီၢ်တမ့ၢ်ဘၣ်, မ့ၢ်အမိၢ်အပၢ်လၢအဖိအဂီၢ်လီၤ. ဒီးယအဲၣ်သုဒ်ဒိၣ်ထီၣ်, သုအဲၣ်ယၤဒ်ဆံးလီၤနာ်သက့ဒီး, ယသးခုဒီးယကလၢာ်တၢ်, ဒီးဒိးတၢ်လၢာ်ယသးလၢသုသးအဂီၢ်လီၤ. ဘၣ်ဆၣ်ဒီးကမ့ၢ်ဒၣ်ဝဲ ယတအိၣ်ဃၢလၢသုလိၤဘၣ်. ဘၣ်ဆၣ်ယလွဲတၢ်သတးဒီး ယမၤန့ၢ်သုလၢတၢ်လီတၢ်ဝ့ၤလီၤ. လၢပှၤလၢယမၢလီၤဆူသုအိၣ်တဂၤဂၤအစုပူၤန့ၣ်, မ့ၢ်ယလီန့ၢ်သုတၢ်တမံၤမံၤဧါ. ယကညးစီၤတံတူး, ဒီးယမၢဒီပုၢ်ဝဲၢ်တဂၤလဲၤဒီးအီၤလီၤ. မ့ၢ်စီၤတံတူးလီန့ၢ်သုတၢ်တမံၤမံၤဧါ. ပလဲၤတၢ်ဒီးပသးတဖျၢၣ်ဃီ လၢခီၣ်ယီၢ်လီၢ်တပူၤဃီတမ့ၢ်ဘၣ်ဧါ. မၤကဒီးတစု, မ့ၢ်သုဆိကမိၣ်လၢပကတိၤပူၤဖျဲးပသးလၢသုမဲာ်ညါန့ၣ်ဧါ. ပကတိၤတၢ်လၢယွၤအမဲာ်ညါလၢခရံာ်အပူၤလီၤ. ဒီးသးဘိသ့ၣ်ဧၢ, ပကတိၤတၢ်ခဲလၢာ်လၢသုကထီၣ်သုကထီအဂီၢ်လီၤ. အဂ့ၢ်ဒ်အံၤ, ယဘၣ်ယိၣ်လၢယမ့ၢ်ဟဲတုၤလၢသုအိၣ်ဒီး, ယကထံၣ်န့ၢ်သုဒ်တၢ်တမိၣ်ထံၣ်ဘၣ်ယသးအသိး, ဒီးသုကထံၣ်န့ၢ်ယၤဒ်သုသးတမိၣ်ထံၣ်ဘၣ်ယၤအသိး, ဒ်ပစံးတၢ်အသိး, တၢ်အ့ၣ်လိာ်ဆိးက့လိာ်, တၢ်သူၣ်က့ၣ်သးက့ၣ်, တၢ်သူၣ်ဒိၣ်သးဟ့, တၢ်ခိးထဲသိးလိာ်အသး, တၢ်စံးအၢစံးသီ, တၢ်ဒုၣ်ဒွဲၣ်လၢအခူသူၣ်, တၢ်ပာ်အသးကဖၢလၢ, တၢ်တၢထီၣ်တၢလီၤသ့ၣ်တဖၣ် ကအိၣ်ဘၣ်ဖုးလၢသုကျါလီၤ. ဒီးယမ့ၢ်ဟဲတုၤကဒီးတစုဒီး, မ့ၢ်ပှၤလၢအမၤကမၣ်တ့ၢ်တၢ်အါဂၤ, ဒီးတပီၢ်ယၢ်လီၤက့ၤအသးဘၣ်လၢအတၢ်အဲၣ်တလ့ၣ်အဲၣ်တဘီ, ဒီးအတၢ်မၤကမၣ်မုၣ်ကမၣ်ခွါ, ဒီးအတၢ်မၤထွဲအသးကလိာ်ကလ့ၢ်အခံ, အဃိဒီးယသးကအုးဒီး ယကစၢ်ကဆီၣ်လီၤဘၣ်ဖုးယၤလၢသုကျါလီၤ. 2 ကရံၣ်သူး အဆၢဒိၣ် 13. ယဟဲဆူသုအိၣ်အအံၤမ့ၢ်သၢစုတစုလီၤ. မ့ၢ်ပှၤခံဂၤသၢဂၤအုၣ်အသးသတးဒီး, တၢ်ကတိၤကဂၢၢ်ကကျၢၤဝဲကိးအထံၣ်ဒဲးလီၤ. ယစံးဘၣ်တ့ၢ်တဘျီ, ဒီးခဲကနံၣ်အံၤ ယအိၣ်လီၤဖးဒီးသုဒီး, ယစံးပာ်ကဒီး, ဒ်ယအိၣ်တ့ၢ်ဒီးသုခံစုတစုအသိး, ပှၤလၢအမၤကမၣ်တ့ၢ်တၢ်, ဒီးပှၤအဂၤခဲလၢာ်, ယမ့ၢ်ဟဲကဒီးတစုဒီး, ယတပျဲဘၣ်အီၤဘၣ်. အဂ့ၢ်ဒ်အံၤ, သုဃုတၢ်အုၣ်အသးလၢအဒုးနဲၣ်လၢခရံာ်ကတိၤတၢ်လၢယပူၤလီၤ. အဝဲဒၣ်အဂံၢ်စၢ်အဘါစၢ်လၢသုဂီၢ်တမ့ၢ်ဘၣ်. မ့ၢ်အအိၣ်ဒီးအစိအကမီၤလၢသုကျါလီၤ. အဂ့ၢ်ဒ်အံၤ, ဒိးသံအသးလၢထူၣ်စုညါအလိၤ လၢတၢ်ဂံၢ်စၢ်ဘါစၢ်အဃိနာ်သက့ဒီး, မ့ၢ်အမူဝဲလၢယွၤအစိအကမီၤလီၤ. အဂ့ၢ်ဒ်အံၤ, ပဝဲဒၣ်အံၤ ပဂံၢ်စၢ်ပဘါစၢ်လၢအပူၤစ့ၢ်ကီးဘၣ်ဆၣ်ဒီး, မ့ၢ်ယွၤအစိအကမီၤသတးဒီး, ပကမူဃုာ်ဒီးအီၤလၢသုဂီၢ်လီၤ. သုဝဲဒၣ်အံၤ သုအိၣ်လၢတၢ်နာ်အပူၤ, သုတအိၣ်ဘၣ်လဲၣ်န့ၣ်, သံကွၢ်သံဒိးလီၤသုသးတက့ၢ်. ပစီကွၢ်လီၤသုသးတက့ၢ်. မ့ၢ်သုတသ့ၣ်ညါလီၤဘၣ်သုသး, လၢသုမ့တမ့ၢ်ဘၣ်ပှၤလၢအဘၣ်တၢ်ညိကွံာ်အီၤဘၣ်ဒီး, ယ့ၣ်ၡူးခရံာ်အိၣ်လၢသုပူၤန့ၣ်ဘၣ်. ဒီးယမုၢ်လၢ်လၢသုကသ့ၣ်ညါလၢ ပတမ့ၢ်ပှၤဘၣ်တၢ်ညိကွံာ်အီၤဘၣ်. ဒီးပဘါထုကဖၣ်လၢယွၤ, ဒ်သိးသုသုတမၤတၢ်အၢတၢ်သီနီတမံၤတဂ့ၤလီၤ. ဒ်သိးပကအိၣ်ဖျါပဝဲလၢပှၤဘၣ်တၢ်တူၢ်လိာ်အီၤန့ၣ်တမ့ၢ်ဘၣ်. မ့ၢ်ဒ်သိးပမ့ၢ်ပဝဲပှၤလီၤဂာ်လၢတၢ်ညိကွံာ်အီၤနာ်သက့ဒီး, သုကမၤတၢ်ဂ့ၤတၢ်ဘၣ်သုဝဲလီၤ. အဂ့ၢ်ဒ်အံၤ, ပမၤတၢ်ထီဒါတၢ်မ့ၢ်တၢ်တီတသ့ဘၣ်နီတမံၤဘၣ်. မ့ၢ်လၢတၢ်မ့ၢ်တၢ်တီအဂီၢ်လီၤ. အဂ့ၢ်ဒ်အံၤ, တုၤပဂံၢ်စၢ်ပဘါစၢ်, ဒီးသုဂံၢ်ဆူၣ်ဘါဆူၣ်ဒီး ပသးခုလီၤ. ဒီးပဘါထုကဖၣ်စ့ၢ်ကီး လၢသုကလၢထီၣ်ပှဲၤထီၣ်လီၤ. လၢတၢ်န့ၣ်အဃိ, ယလီၤဖးဒီးသုအဖၢမုၢ်ဒီး ယကွဲးတၢ်တဖၣ်အံၤ, ဒ်သိးယမ့ၢ်အိၣ်က့ၤဒီးသုဒီး, ယသုတမၤဆူၣ်မၤစီးဒီးတၢ်အစိအကမီၤလၢ ကစၢ်ဟ့ၣ်ယၤလၢတၢ်မၤထီၣ်မၤထီအဂီၢ်, ဒီးတမ့ၢ်ဘၣ်လၢတၢ်မၤဟးဂီၤအဂီၢ်ဘၣ်လီၤ. တၢ်ကတိၤလၢခံကတၢၢ်န့ၣ်, ပုၢ်သ့ၣ်ဝဲၢ်သ့ၣ်ဧၢ, မ်သုသူၣ်ခုသးခုတက့ၢ်. မ်သုလၢထီၣ်ပှဲၤထီၣ်တက့ၢ်. မ်တၢ်မၤခုၣ်မၤမုာ်သုသးတက့ၢ်. မ်သုအိၣ်သုသးတဖျၢၣ်ဃီတက့ၢ်. မ်သုအိၣ်ဃူအိၣ်ဖိးတက့ၢ်. ဒီးတၢ်အဲၣ်တၢ်ကွံ, ဒီးတၢ်ဃူတၢ်ဖိးအကစၢ်န့ၣ် ကအိၣ်ဒီးသုလီၤ. ကတိၤဒိၣ်လိာ်သုသးဒီးတၢ်နၢမူစီဆှံတက့ၢ်. ပှၤစီဆှံခဲလၢာ်န့ၣ် ကတိၤဒိၣ်သုလီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးယွၤအတၢ်အဲၣ်တၢ်ကွံ, ဒီးသးစီဆှံအတၢ်ရ့လိာ်န့ၣ်, မ်အအိၣ်ဒီးသုခဲလၢာ်တက့ၢ်. အၤမ့ၣ်. လံာ်စီၤပီလူးကွဲးန့ၢ်ပှၤကလၤတံဖိ, ကလၤတံ ဆၢဒိၣ် 1. ပှၤတၢ်မၢဖိ, ပှၤကညီဒုးကဲထီၣ်ဝဲတမ့ၢ်ဘၣ်, ဒီးကဲထီၣ်လၢပှၤကညီအစုပူၤတမ့ၢ်ဘၣ်, မ့ၢ်လၢယ့ၣ်ၡူးခရံာ်, ဒီးပၢ်ယွၤလၢအမၤဂဲၤဆၢထၢၣ်က့ၤအီၤလၢတၢ်သံအစုပူၤ, ယၤစီၤပီလူး, ဒီးဒီပုၢ်ဝဲၢ်အိၣ်ဒီးယၤခဲလၢာ်, ပစံးဘၣ်တၢ်အိၣ်ဖှိၣ်တဖၣ်အိၣ်လၢကီၢ်ကလၤတံန့ၣ်, မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပၢ်ယွၤ, ဒီးပကစၢ်ယ့ၣ်ၡူးခရံာ်, လၢအဟ့ၣ်လီၤအသးဒၣ်ဝဲလၢပတၢ်ဒဲးဘးအဃိ, ဒ်သိးအကထုးထီၣ်န့ၢ်ပှၤလၢအအံၤတဃၣ်လၢအအၢအပူၤ, ဖဲဒၣ်ပပၢ်ယွၤအသးန့ၣ် ဘၣ်သုတက့ၢ်. အဝဲဒၣ်န့ၣ် မ်တၢ်လၤတၢ်ကပီၤအိၣ်ဒီးအီၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်. ယကမၢကမၣ်လၢသုလီၤဖးဒီးပှၤလၢအကိးက့ၤသုလၢခရံာ်အဘျုးအဖှိၣ်အပူၤ, ဒီးအိၣ်က့ၤလၢတၢ်သးခုအကစီၣ်အဂၤအပူၤချ့ထဲအံၤအဃိလီၤ. ဒီးတမ့ၢ်ဘၣ်အဂၤဘၣ်. မ့မ့ၢ်ပှၤအိၣ်ဝဲတနီၤနီၤလၢအမၤတံာ်တာ်သု, ဒီးအသးအိၣ်လၢအကမၤကဒံကဒါခရံာ်အတၢ်သးခုအကစီၣ်လီၤ. ဘၣ်ဆၣ်ဒီးတၢ်သးခုအကစီၣ်လၢယစံၣ်တဲၤတဲလီၤသုအမဲာ်ညါ, ပဝဲဒၣ်အံၤမ့ၢ်ဂ့ၤ, ကလူးလၢမူခိၣ်မ့ၢ်ဂ့ၤ, မ့ၢ်စံၣ်တဲၤတဲလီၤသုလၢတၢ်သးခုကစီၣ်အဂုၤအဂၤဒီး, မ်အဘၣ်တၢ်ဆိၣ်အၢတက့ၢ်. ဒ်ပစံးလံအသိးန့ၣ်, ခဲကနံၣ်အံၤ ယစံးကဒီးယဲၢ်, တၢ်သးခုအကစီၣ်လၢသုဒိးန့ၢ်အီၤအမဲာ်ညါ, ပှၤမ့ၢ်စံၣ်တဲၤတဲလီၤသုလၢတၢ်သးခုအကစီၣ်အဂုၤအဂၤတဂၤဂၤဒီး, မ်အဘၣ်တၢ်ဆိၣ်အၢတက့ၢ်. အဂ့ၢ်ဒ်အံၤ, ခဲကနံၣ်အံၤ, မ့ၢ်ယဃုဘၣ်ဘျုးလၢပှၤကညီအမဲာ်ညါ, မ့ၢ်ယဃုဘၣ်ဘျုးလၢယွၤအမဲာ်ညါလဲၣ်. မ့ၢ်ယဃုမၤတၢ်ဘၣ်ပှၤကညီအသးဧါ. အဂ့ၢ်ဒ်အံၤ, ယမ့ၢ်ဃုမၤတၢ်ဘၣ်ဒံးပှၤကညီအသးဒီး, ယတမ့ၢ်ဘၣ်ခရံာ်အခ့အပှၤဘၣ်. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ယဘိးဘၣ်သ့ၣ်ညါသုလၢတၢ်သးခုအကစီၣ်လၢယစံၣ်တဲၤတဲလီၤန့ၣ် တမ့ၢ်ဘၣ်ပှၤကညီအတၢ်ဘၣ်. အဂ့ၢ်ဒ်အံၤ, ယတဒိးန့ၢ်ဘၣ်အီၤလၢပှၤကညီဘၣ်. ဒီးပှၤတသိၣ်လိဘၣ်ယၤဘၣ်. မ့မ့ၢ်ယ့ၣ်ၡူးခရံာ်လီၣ်ဖျါထီၣ်အီၤလၢယၤလီၤ. အဂ့ၢ်ဒ်အံၤ, ယမၤညီနုၢ်တၢ်ဖဲယအိၣ်ဒံးလၢပှၤယူဒၤဖိအလုၢ်အလၢ်အပူၤန့ၣ်, သုနၢ်ဟူလၢယမၤအၢမၤသီယွၤအတၢ်အိၣ်ဖှိၣ်နးမး, ဒီးယမၤဟးဂူာ်မၤဟးဂီၤအီၤလီၤ. ဒီးယဂဲၤလိာ်လၢယပၢ်သ့ၣ်အတၢ်စံၣ်စိၤတဲစိၤဒိၣ်မး, ဒီးယသ့ထီၣ်လၢပှၤယူဒၤဖိအလုၢ်အလၢ်အါန့ၢ်ပှၤသကျဲဒီးယၤလၢ ပှၤကလုာ်ဒၣ်ယၤအကျါအါဂၤတက့ၢ်လီၤ. ဘၣ်ဆၣ်ဒီးတုၤတၢ်ဘၣ်ယွၤအသး, လၢအဃုထၢယၤလၢယမိၢ်အဟၢဖၢပူၤဒီးကိးက့ၤယၤလၢအဘျုးအဖှိၣ်, ဒ်သိးအကလီၣ်ဖျါထီၣ်အဖိခွါလၢယပူၤ, ဒ်သိးယကစံၣ်တဲၤတဲလီၤအီၤလၢပှၤကလုာ်တဖၣ်အကျါဒီး, သကိးခါန့ၣ် ယတကူၣ်ထီၣ်ဖးလီၤဒီးတၢ်ဖံးတၢ်ညၣ်ဒီးသွံၣ်ဒီးထံန့ၣ်ဘၣ်. ဒီးယတလဲၤထီၣ်ဘၣ်ဆူယရူၤၡလ့ၣ် ဆူပှၤကဲဆိပှၤတၢ်မၢဖိလၢယမဲာ်ညါန့ၣ်ဘၣ်. မ့မ့ၢ်ယလဲၤဆူကီၢ်ဧ့ရ့ၣ်, ဒီးယဟဲက့ၤကဒီးဆူဒၤမ့းစ့းလီၤ. တုၤနုၤတစု လၢသၢနံၣ်ပူၤကွံာ်ဒီး, ယက့ၤထီၣ်ဆူယရူၤၡလ့ၣ်, ဒ်သိးယကအိၣ်သကိးစီၤပ့းတရူး, ဒီးယအိၣ်ဒီးအီၤ 15 သီလီၤ. ဘၣ်ဆၣ်ဒီးတၢ်မၢဖိအဂုၤအဂၤတဖၣ် ယတထံၣ်ဘၣ်နီတဂၤဘၣ်. ယထံၣ်ထဲပကစၢ်အဒီပုၢ်ဝဲၢ် စီၤယၤကိာ်တဂၤဧိၤလီၤ. ဒီးတၢ်လၢယကွဲးန့ၢ်သု, ကွၢ်ကွၢ်, လၢယွၤအမဲာ်ညါ ယတကတိၤကဘျံးကဘျၣ်ဘၣ်. လၢခံက့ၤဒီး ယလဲၤဆူကီၢ်စူၤရံ, ဒီးကီၢ်ကံၤလံကံ, ဒီးတၢ်အိၣ်ဖှိၣ်တဖၣ်လၢခရံာ်အပူၤ, ဘၣ်ဃးဒီးကီၢ်ယူဒၤန့ၣ် တသ့ၣ်ညါဘၣ်ယမဲာ်ဘၣ်. ထဲအနၢ်ဟူလၢပှၤလၢအမၤအၢမၤသီပှၤ ပဝဲဒၣ်အံၤလၢအခီၣ်ထံးတဂၤ, ခဲကနံၣ်အံၤ စံၣ်တဲၤတဲလီၤတၢ်နာ်လၢအမၤဟးဂူာ်မၤဟးဂီၤတ့ၢ်ဝဲ, ဒီးစံးထီၣ်ပတြၢၤယွၤလၢယဃိလီၤ. ကလၤတံ အဆၢဒိၣ် 2. အန့ၣ်အလီၢ်ခံ 14 နံၣ်ပူၤကွံာ်ဒီး, ယလဲၤထီၣ်ကဒီးဆူယရူၤၡလ့ၣ်, အိၣ်ဒီးစီၤဘၤနၤဘး, ဒီးယဟံးန့ၢ်စီၤတံတူးစ့ၢ်ကီးလီၤ. ဒီးယလဲၤထီၣ်လၢတၢ်လီၣ်ဖျါအဃိ, ဒီးတၢ်သးခုအကစီၣ်လၢယစံၣ်တဲၤတဲလီၤလၢပှၤကလုာ်တဖၣ်န့ၣ်, ယပာ်ဖျါထီၣ်လၢအမဲာ်ညါ, မ့မ့ၢ်လၢပှၤအိၣ်ဒီးအလၤကပီၤတဖၣ်အမဲာ်ညါကစုဒု, မ့တမ့ၢ်ဘၣ်ဒ်န့ၣ်ဒီး, ယဃ့ၢ်တ့ၢ်ဒီးယကဃ့ၢ်ဒံး, ကမ့ၢ်ဘၣ်ဖုးတၢ်ကလီကလီလီၤ. ဘၣ်ဆၣ်ဒီးတၢ်တမၢဘၣ်ပှၤဟ့လ့ၣ်ဖိစီၤတံတူးအိၣ်ဒီးယၤ ဒိးတၢ်ကူးတရံးဘၣ်. ဒီးအဝဲန့ၣ်မ့ၢ်လၢဒီပုၢ်ဝဲၢ်အဘျၣ်လၢအဟဲနုာ်ခူသူၣ်တဖၣ်အဃိ, အဝဲသ့ၣ်ဟဲနုာ်ကွၢ်ဟုၣ်ပတၢ်ထူၣ်ဖျဲးလၢအအိၣ်ဒီးပှၤလၢယ့ၣ်ၡူးခရံာ်အပူၤ, ဒ်သိးအကမၢပကဲကုၢ်လီၤ. ဘၣ်ဆၣ်ဒီးလၢပကစူၢ်အကလုၢ်န့ၣ်, ပတအၢၣ်လီၤအီလီၤဘၣ်အီၤထဲတနၣ်ရံၣ်ဧိၤဘၣ်, ဒ်သိးတၢ်သးခုအကစီၣ်အတၢ်မ့ၢ်တၢ်တီကအိၣ်ကဆိးဒီးသုလီၤ. မ့မ့ၢ်လၢပှၤလၢအလီၤဂာ်လၢအမ့ၢ်တၢ်တဖၣ်, မ့ၢ်တၢ်ဒ်လဲၣ်ဒ်လဲၣ် တလီၤဆီဘၣ်ဒီးယၤဘၣ်. ယွၤတကွၢ်ဒိၣ်ဆံးအါစှၤဘၣ်ပှၤနီတဂၤဘၣ်. ပှၤလၢအလီၤဂာ်လၢအမ့ၢ်တၢ်တဖၣ်န့ၣ် တမၤအါထီၣ်ယတၢ်နီတမံၤဘၣ်. အခိၣ်တလိာ် တုၤအထံၣ်လၢတၢ်ဟ့ၣ်လီၤယၤလၢတၢ်သးခုအကစီၣ်ဘၣ်ဃးဒီးတၢ်တကူးတရံးဘၣ်, ဒ်တၢ်ဘၣ်ဃးဒီးတၢ်ကူးတရံးလၢစီၤပ့းတရူးအသိး, အဂ့ၢ်ဒ်အံၤ, ပှၤလၢအမၤတၢ်လၢစီၤပ့းတရူးအပူၤလၢတၢ်မၢဖိအလီၢ်ဘၣ်ဃးဒီးတၢ်ကူးတရံးအဂီၢ်တဂၤ, မၤစ့ၢ်ကီးတၢ်လၢယပူၤလၢပှၤကလုာ်တဖၣ်အဂီၢ်လီၤ. ဒီးတုၤအသ့ၣ်ညါတၢ်အဘျုးအဖှိၣ်လၢတၢ်ဟ့ၣ်လီၤယၤသတးဒီး, စီၤယၤကိာ်, ဒီးစီၤက့ၤဖး, ဒီးစီၤယိၤဟၣ်သ့ၣ်တဖၣ်လၢအလီၤဂာ်ထူၣ်တဖၣ်န့ၣ်, ဟ့ၣ်လီၤယၤ, ဒီးစီၤဘၤနၤဘးလၢအစုထွဲဘၣ်ဃးဒီးတၢ်ရ့လိာ်, ဒ်သိးပကလဲၤပဝဲဆူပှၤကလုာ်တဖၣ်အအိၣ်, ဒီးအဝဲသ့ၣ်ဆူပှၤဒိးတၢ်ကူးတရံးအအိၣ်လီၤ. ဘၣ်အသးထဲလၢပကသ့ၣ်နီၣ်ထီၣ်က့ၤ ပှၤဖှီၣ်ဖိယာ်ဖိတမံၤဧိၤလီၤ. ဒီးတၢ်န့ၣ်တမံၤဒၣ်လဲာ် မ့ၢ်တၢ်လၢယဂုာ်မၤတ့ၢ်သပှၢ်ပှၢ်လီၤ. ဘၣ်ဆၣ်ဒီး တုၤစီၤပ့းတရူးဟဲဆူအၤတံအီၤဒီး, ယဂ့ၢ်လိာ်ဘှီလိာ်အီၤလၢအမဲာ်သၣ်ပူၤလီၤ. အဂ့ၢ်ဒ်အံၤ, ပာ်တၢ်ကမၣ်လၢအလိၤအလီၢ်အိၣ်လီၤ. အဂ့ၢ်ဒ်အံၤ, တချုးပှၤတနီၤနီၤဟဲလၢစီၤယၤကိာ်အအိၣ်ဒီး, အဝဲဒၣ်အီၣ်ဃုာ်တၢ်ဒီးပှၤကလုာ်တဖၣ်လီၤ. မ့မ့ၢ်တုၤအဝဲသ့ၣ်ဟဲတုၤဒီး, ပျံၤပှၤဒိးတၢ်ကူးတရံးဒီးဂုၤက့ၤအသး, ဒီးမၤလီၤဖးအသးလီၤ. ဒီးပှၤယူဒၤဖိအဂၤတဖၣ် လီဃုာ်တၢ်စ့ၢ်ကီးဒီးအီၤ, တုၤစီၤဘၤနၤဘးဒၣ်လဲာ် လဲၤဃုာ်ဒီးအီၤလၢအလီတၢ်အပူၤလီၤ. မ့မ့ၢ်တုၤယထံၣ်လၢပှၤတဖၣ်တလဲၤစၢၤဆၢဘၣ်, ဒီးတၢ်သးခုအကစီၣ်အတၢ်မ့ၢ်တၢ်တီဘၣ်ဒီး, ယစံးဘၣ်စီၤပ့းတရူးလၢပှၤခဲလၢာ်အမဲာ်ညါ, ပှၤယူဒၤဖိတဂၤ နဲဒၣ်အံၤ, နမ့ၢ်တိၢ်န့ၢ်ပှၤကလုာ်တဖၣ်အလုၢ်အလၢ်, ဒီးတတိၢ်န့ၢ်ဘၣ်ပှၤယူဒၤဖိအလုၢ်အလၢ်ဘၣ်ဒီး, ဘၣ်မနုၤလၢနမၢဆူၣ်ပှၤကလုာ်တဖၣ် မၤဒ်ပှၤယူဒၤဖိအသိးလဲၣ်. ပှၤလၢအတမ့ၢ်ဘၣ်ပှၤတၢ်ဒဲးဘးဖိ ဘၣ်ဃးဒီးပှၤကလုာ်တဖၣ်, ပှၤယူဒၤဖိပဝဲဒၣ်အံၤ, ပသ့ၣ်ညါလၢပှၤကညီတဘၣ်တၢ်ပာ်တီပာ်လိၤလၢတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်. မ့ၢ်လၢတၢ်နာ်ဘၣ်ဃးဒီးယ့ၣ်ၡူးခရံာ်လီၤ. ဒီးပဝဲဒၣ်အံၤ, ပစူၢ်က့ၤနာ်က့ၤယ့ၣ်ၡူးခရံာ်, ဒ်သိးပကဘၣ်တၢ်ပာ်တီပာ်လိၤပှၤလၢတၢ်နာ်ဘၣ်ဃးဒီးခရံာ်, ဒီးတမ့ၢ်ဘၣ်လၢတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်လီၤ. အဂ့ၢ်ဒ်အံၤ, တၢ်ညၣ်တဘၣ်တၢ်ပာ်တီပာ်လိၤလၢတၢ်မၤဘၣ်ဃးဒီးတၢ်သိၣ်တၢ်သီနီတဂၤဘၣ်. ဘၣ်ဆၣ်ဒီး ပဃုတၢ်ပာ်တီပာ်လိၤပှၤလၢခရံာ်အပူၤအဖၢမုၢ်ဒီး, တၢ်မ့ၢ်ထံၣ်န့ၢ်ပှၤလၢပှၤတၢ်ဒဲးဘးဖိဒီး, ခရံာ်မ့ၢ်တၢ်ဒဲးဘးအခ့အပှၤန့ၣ်ဧါ. မ်အသုတမၤအသးဒ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်လၢယမၤလီၤပှီၢ်အီၤတဖၣ်န့ၣ်, ယမ့ၢ်မၤထီၣ်က့ၤကဒီးအီၤဒီး, ယမၤဖျါထီၣ်ယသးလၢပှၤမၤကမၣ်တၢ်ဖိလီၤ. အဂ့ၢ်ဒ်အံၤ, မ့ၢ်တၢ်သိၣ်တၢ်သီသတးဒီး, ယသံသဒၣ်ကွံာ်တၢ်သိၣ်တၢ်သီ, ဒ်သိးယကမူထီၣ်လၢယွၤအဂီၢ်လီၤ. ယဒိးသံဃုာ်လံယသးလၢထူၣ်စုညါအလိၤဒီးခရံာ်န့ၣ်လံ. ဘၣ်ဆၣ်ဒီးယမူလီၤ. ဘၣ်ဆၣ်တမ့ၢ်လၢၤဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤ. ဒီးတၢ်လၢယမူလၢတၢ်ဖံးတၢ်ညၣ်အပူၤခဲကနံၣ်အံၤ, မ့ၢ်ယမူလၢတၢ်နာ်ဘၣ်ဃးဒီးယွၤအဖိခွါတဂၤ လၢအအဲၣ်ယၤ, ဒီးဟ့ၣ်လီၤကွံာ်အသးလၢယဂီၢ်လီၤ. ယတမၤဘၣ်ယွၤအဘျုးအဖှိၣ်လၢတၢ်ကလီကလီဘၣ်. အဂ့ၢ်ဒ်အံၤ, ပှၤမ့ၢ်ဘၣ်တၢ်ပာ်တီပာ်လိၤအီၤလၢတၢ်သိၣ်တၢ်သီဒီး ခရံာ်ဒိးသံအသးကလီကလီလီၤ. ကလၤတံ အဆၢဒိၣ် 3. ပှၤဟးဂီၤ, ပှၤကလၤတံဖိ, လၢတၢ်ပာ်ဖျါထီၣ်ယ့ၣ်ၡူးခရံာ်ဒိးသံအသးလၢထူၣ်စုညါအလိၤလၢသုမဲာ်ညါသ့ၣ်ဧၢ, မ့ၢ်မတၤမၤကဒါသုမဲာ်တဂၤလဲၣ်. တၢ်မိၣ်သ့ၣ်ညါယသးလၢသုထဲအံၤတမံၤ, မ့ၢ်သုဒိးန့ၢ်သးလၢတၢ်မၤဘၣ်ဃးဒီးတၢ်သိၣ်တၢ်သီ, မ့ၢ်လၢတၢ်နာ်ဘၣ်ဃးဒီးတၢ်နၢ်ဟူလဲၣ်. မ့ၢ်သုဟးဂီၤထဲထဲအံၤဧါ. သုမၤထီၣ်သီလၢသး, ဒီးခဲကနံၣ်အံၤ, မ့ၢ်သုကမၤဝံၤက့ၤအီၤလၢတၢ်ဖံးတၢ်ညၣ်န့ၣ်ဧါ. မ့မ့ၢ်ကလီကလီဒီး, မ့ၢ်သုဘၣ်တၢ်နးတၢ်ဖှီၣ်ပှဲၤအံၤကလီကလီဧါ. မၤသးဒ်န့ၣ်ဒီး, ပှၤလၢအဒုးဒိးန့ၢ်သုလၢသးန့ၣ်, ဒီးမၤတၢ်လီၤလးလၢသုကျါတဂၤန့ၣ်, မ့ၢ်အမၤဝဲလၢတၢ်မၤဘၣ်ဃးဒီးတၢ်သိၣ်တၢ်သီ, မ့ၢ်လၢတၢ်နာ်ဘၣ်ဃးဒီးတၢ်နၢ်ဟူလဲၣ်. ဒ်န့ၣ်အသိး, စီၤအၤဘြၤဟၣ်စူၢ်က့ၤနာ်က့ၤယွၤ, ဒီးတၢ်ပာ်ကဲလၢတၢ်တီတၢ်လိၤလၢအဂီၢ်လီၤ. မၤသးဒ်န့ၣ်ဒီး, သ့ၣ်ညါသုဝဲလၢပှၤလၢအဘၣ်ဃးဒီးတၢ်နာ်တဖၣ်န့ၣ်, မ့ၢ်စီၤအၤဘြၤဟၣ်အဖိခွါန့ၣ်တက့ၢ်. ဒီးတၢ်ကွဲးအသးန့ၣ်, ထံၣ်ပာ်လၢယွၤကပာ်တီပာ်လိၤပှၤကလုာ်တဖၣ်လၢတၢ်နာ်ဒီး, စံၣ်တဲၤတဲလီၤပာ်တၢ်သးခုအကစီၣ်လၢစီၤအၤဘြၤဟၣ်, ဒီးစံးဝဲဒၣ်, ပှၤကိးကလုာ်ဒဲးကဘၣ်ဆိၣ်ဂ့ၤလၢနပူၤလီၤ. မၤသးဒ်န့ၣ်ဒီး, ပှၤလၢအဘၣ်ဃးဒီးတၢ်နာ်တဖၣ်န့ၣ်, ဘၣ်ဆိၣ်ဂ့ၤဃုာ်ဒီးပှၤလၢအနာ်တၢ်စီၤအၤဘြၤဟၣ်လီၤ. အဂ့ၢ်ဒ်အံၤ, ဖဲဒၣ်ပှၤလၢအဘၣ်ဃးဒီးတၢ်သိၣ်တၢ်သီအတၢ်မၤတဖၣ်န့ၣ်, မ့ၢ်အအိၣ်လၢတၢ်ဆိၣ်အၢအဖီလာ်လီၤ. အဂ့ၢ်ဒ်အံၤ, တၢ်ကွဲးအသး, ကယဲၢ်ပှၤလၢအတအိၣ်တဆိးဘၣ်လၢ တၢ်ကွဲးအသးလၢလံာ်တၢ်သိၣ်တၢ်သီအပူၤခဲလၢာ်, ဒ်သိးအကမၤအီၤဒီး, ဘၣ်တၢ်ဆိၣ်အၢကိးဂၤဒဲးလီၤ. ဒီးတၢ်လၢပှၤတဘၣ်တၢ်ပာ်တီပာ်လိၤလၢတၢ်သိၣ်တၢ်သီအပူၤ လၢယွၤအမဲာ်ညါနီတဂၤဘၣ်န့ၣ် အိၣ်ဖျါဝဲလီၤ. အဂ့ၢ်ဒ်အံၤ, ပှၤတီပှၤလိၤကမူဝဲလၢတၢ်နာ်လီၤ. ဒီးတၢ်သိၣ်တၢ်သီတဘၣ်ဃးဘၣ်ဒီးတၢ်နာ်ဘၣ်. မ့မ့ၢ် ပှၤလၢအမၤတၢ်န့ၣ် ကမူဝဲလၢအပူၤလီၤ. ခရံာ်ဘၣ်ဆိၣ်အၢလၢပဂီၢ်သတးဒီး, ပှ့ၤက့ၤပှၤလၢတၢ်ဆိၣ်အၢဘၣ်ဃးဒီးတၢ်သိၣ်တၢ်သီအပူၤလီၤ. အဂ့ၢ်ဒ်အံၤ, တၢ်ကွဲးအသး, ပှၤလၢအဘၣ်စဲထီၣ်အသးလၢသ့ၣ်အလိၤ, မ့ၢ်အဘၣ်ဆိၣ်အၢကိးဂၤဒဲးလီၤ. ဒ်သိးစီၤအၤဘြၤဟၣ်အတၢ်ဆိၣ်ဂ့ၤကဘၣ်က့ၤပှၤကလုာ်တဖၣ်အလိၤလၢယ့ၣ်ၡူးခရံာ်အပူၤ, ဒ်သိးပကဒိးန့ၢ်သးလၢတၢ်စံးပာ်ဝဲန့ၣ်လၢတၢ်နာ်အဃိလီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ယကတိၤတၢ်ဒ်ပှၤကညီအသိး, မ့ၢ်ပှၤကညီအတၢ်အၢၣ်လီၤအီလီၤဘၣ်ဆၣ်ဒီး, မ့ၢ်ဘၣ်တၢ်မၤကျၢၤအီၤဒီး, ပှၤတမၤဟးဂီၤဘၣ်မ့ၢ်ဂ့ၤ, တမၤအါထီၣ်မ့ၢ်ဂ့ၤ, နီတဂၤဘၣ်. ဒီးတၢ်စံးပာ်တဖၣ်န့ၣ် မ့ၢ်တၢ်စံးဘၣ်စီၤအၤဘြၤဟၣ်ဒီးအချံအသၣ်လီၤ. တၢ်တစံးဘၣ်အချံအသၣ်တဖၣ် ဒ်အဘၣ်ဃးဒီးပှၤအါအသိးဘၣ်, မ့ၢ်ဒ်အဘၣ်ဃးဒီးပှၤတဂၤဃီအသိး, ဒီးစံး, နချံနသၣ်, ဒ်ပစံးတၢ်အသိး, ခရံာ်လီၤ. ဒီးယစံးတၢ်အံၤ, တၢ်အၢၣ်လီၤအီလီၤလၢယွၤမၤကျၢၤပာ်အီၤန့ၣ်, တၢ်သိၣ်တၢ်သီအိၣ်ထီၣ်လၢအလီၢ်ခံအနံၣ် 430 န့ၣ်, မၤဟးဂီၤဝဲတုၤတၢ်စံးပာ်ကမ့ၢ်တၢ်ကလီကလီန့ၣ်တသ့ဘၣ်. အဂ့ၢ်ဒ်အံၤ, တၢ်ဟ့ၣ်သါမ့ၢ်ဟဲလၢတၢ်သိၣ်တၢ်သီဒီး, တဟဲလၢၤဘၣ်လၢတၢ်စံးပာ်ဘၣ်. ဘၣ်ဆၣ်ဒီးယွၤဟ့ၣ်ဝဲလၢစီၤအၤဘြၤဟၣ်လၢတၢ်စံးပာ်လီၤ. မၤသးဒ်န့ၣ်ဒီး, တၢ်သိၣ်တၢ်သီမ့ၢ်မနုၤလဲၣ်. မ့ၢ်တၢ်ပာ်အါထီၣ်အီၤလၢတၢ်ကမၣ်တဖၣ်အဃိ, တုၤလၢအချံအသၣ်လၢတၢ်စံးပာ်ဘၣ်ဃးဒီးအီၤကဟဲဝဲ, ဒီးဘၣ်တၢ်စံၣ်ညီၣ်ဝဲလၢကလူးတဖၣ် လၢပှၤအိၣ်လၢခံခီဘၢၣ်စၢၤတဂၤအစုပူၤလီၤ. ဒီးတၢ်လၢပှၤအိၣ်လၢခံခီဘၢၣ်စၢၤန့ၣ် ဘၣ်ဃးဒီးတၢ်တခီဧိၤတမ့ၢ်ဘၣ်, မ့မ့ၢ်ယွၤန့ၣ်မ့ၢ်တဂၤဃီလီၤ. မၤသးဒ်န့ၣ်ဒီး, မ့ၢ်တၢ်သိၣ်တၢ်သီထီဒါယွၤအတၢ်စံးပာ်တဖၣ်ဧါ. မ်သုတမၤအသးဒ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်မ့ၢ်ဟ့ၣ်တၢ်သိၣ်တၢ်သီလၢအမၤမူတၢ်သ့ဒီး, ကမ့ၢ်မးတၢ်တီတၢ်လိၤကဟဲလၢတၢ်သိၣ်တၢ်သီန့ၣ်လီၤ. ဘၣ်ဆၣ်ဒီးတၢ်ကွဲးအသးန့ၣ် ကးတံာ်ဃာ်ပှၤခဲလၢာ်အခံလၢတၢ်ဒဲးဘးအဖီလာ်, ဒ်သိးတၢ်စံးပာ်ဘၣ်ဃးဒီးတၢ်နာ်ယ့ၣ်ၡူးခရံာ်န့ၣ် ကဘၣ်တၢ်ဟ့ၣ်လီၤအီၤလၢပှၤစူၢ်က့ၤနာ်က့ၤတၢ်န့ၣ်လီၤ. တၢ်နာ်တချုးဟဲဒံးဘၣ်ဒီး, ပဘၣ်တၢ်ပၢၤပှၤလၢတၢ်သိၣ်တၢ်သီအဖီလာ်, ဒီးတၢ်ကးတံာ်ဃာ်ပခံလၢတၢ်နာ်လၢအကအိၣ်ဖျါထီၣ်ဝဲအဂ့ၢ်လီၤ. မၤသးဒ်န့ၣ်ဒီး, တၢ်သိၣ်တၢ်သီမ့ၢ်ပှၤသိၣ်လိနဲၣ်လိတၢ်တဂၤလၢအကဆှၢပှၤဆူခရံာ်န့ၣ်, ဒ်သိးပကဘၣ်တၢ်ပာ်တီပာ်လိၤပှၤလၢတၢ်နာ်လီၤ. မ့မ့ၢ်တုၤတၢ်နာ်ဟဲတုၤဒီး, ပတအိၣ်လၢၤဘၣ်လၢပှၤသိၣ်လိတၢ်န့ၣ်အဖီလာ်ဘၣ်. အဂ့ၢ်ဒ်အံၤ, သုဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်အဃိလီၤ. အဂ့ၢ်ဒ်အံၤ, ဖဲဒၣ်ပှၤဒိးဘျၢအသးဆူခရံာ်အပူၤတဖၣ်န့ၣ်, မ့ၢ်အကူထီၣ်သိးထီၣ်ခရံာ်လီၤ. ပှၤယူဒၤဖိတအိၣ်, ပှၤဟ့လ့ၣ်ဖိတအိၣ်, ပှၤကုၢ်ဖိတအိၣ်, ပှၤသဘျ့ဖိတအိၣ်, ပှၤပိာ်မုၣ်တအိၣ်, ပှၤပိာ်ခွါတအိၣ်ဘၣ်. အဂ့ၢ်ဒ်အံၤ, သုမ့ၢ်တၢ်တမံၤဃီခဲလၢာ်လၢယ့ၣ်ၡူးခရံာ်အပူၤလီၤ. ဒီးသုမ့မ့ၢ်ခရံာ်အတၢ်ဒီး, သုမ့ၢ်စီၤအၤဘြၤဟၣ်အချံအသၣ်, ဒီးပှၤကန့ၢ်ဘၣ်သါတၢ် ဒ်တၢ်စံးပာ်ဟဲဝဲအသိးန့ၣ်လီၤ. ကလၤတံ အဆၢဒိၣ် 4 ဘၣ်ဆၣ်ဒီးယစံး, ပှၤန့ၢ်ဘၣ်သါတၢ်တဂၤ, ဖဲအမ့ၢ်ဖိသၣ်အဖၢမုၢ်ဒီး, မ့ၢ်တၢ်ခဲလၢာ်အကစၢ်နာ်သက့ဒီး, တလီၤဆီဘၣ်ဒီးကုၢ်တဂၤဘၣ်. မ့မ့ၢ်အမုၢ်အလါလၢအပၢ်စံၣ်ညီၣ်ပာ်ဝဲတချုးဘၣ်ဒံးဘၣ်ဒီး, မ့ၢ်အအိၣ်လၢပှၤပၢၤတၢ်, ဒီးပှၤကွၢ်တၢ်အဖီလာ်လီၤ. ဒ်န့ၣ်အသိး, လၢပမ့ၢ်ဖိသၣ်အခါန့ၣ်, ပကဲကုၢ်လၢတၢ်အမိၢ်ပှၢ်ဘၣ်ဃးဒီးဟီၣ်ခိၣ်အဖီလာ်လီၤ. မ့မ့ၢ်တုၤအမုၢ်အလါပှဲၤထီၣ်ဒီး, ယွၤမၢလီၤအဖိခွါအိၣ်ဖျဲၣ်လၢပိာ်မုၣ်, အိၣ်ဖျဲၣ်လၢတၢ်သိၣ်တၢ်သီအဖီလာ်, ဒ်သိးအကပှ့ၤက့ၤပှၤအိၣ်လၢတၢ်သိၣ်တၢ်သီအဖီလာ်, ဒ်သိးပကန့ၢ်ဘၣ်ဖိခွါအလီၢ်လီၤ. ဒီးသုမ့ၢ်ဖိခွါအဃိဒီး, ယွၤမၢလီၤဖိခွါအသးဆူပသးကံၢ်ပူၤ လၢအကိးထီၣ်, အၤဘၣ်, ပၢ်ဧၢ လီၤ. မၤသးဒ်န့ၣ်ဒီး, နတမ့ၢ်လၢၤဘၣ်ကုၢ်ဘၣ်, နမ့ၢ်ဖိခွါလီၤ. ဒီးနမ့မ့ၢ်ဖိခွါဒီး, နမ့ၢ်ပှၤန့ၢ်သါတၢ်လၢယွၤအဃိလီၤ. ဘၣ်ဆၣ်ဒီးအခါဖဲသုတသ့ၣ်ညါဘၣ်ယွၤဘၣ်န့ၣ်, သုကဲကုၢ်လၢကစၢ်လၢအတမ့ၢ်ဘၣ်ကစၢ်တဖၣ်န့ၣ်လီၤ. မ့မ့ၢ်ခဲကနံၣ်အံၤ, သုသ့ၣ်ညါယွၤ, ဒ်ပစံးတၢ်အသိး, ယွၤသ့ၣ်ညါတ့ၢ်သုသတးဒီး, ဘၣ်မနုၤလၢသုဃၣ်ကဒါက့ၤသုသးဆူတၢ်အမိၢ်ပှၢ်လၢအဂံၢ်အဘါစၢ်ဒီး, ဖှီၣ်ဝဲယာ်ဝဲလၢသုသးအိၣ်ကဲက့ၤကဒီးကုၢ်လၢအဖီလာ်လဲၣ်. သုတိၢ်န့ၢ်မုၢ်နံၤတဖၣ်, ဒီးလါ, ဒီးတၢ်အခ့အခါ, ဒီးနံၣ်တဖၣ်လီၤ. ယပျံၤတၢ်လၢသုဂ့ၢ်, လၢယကျဲးစၢးတၢ်လၢသုဂီၢ် ကမ့ၢ်ဘၣ်ဖုးတၢ်ကလီကလီလီၤ. ကဲထီၣ်ဒ်ယၤအသိး, အဂ့ၢ်ဒ်အံၤ, ယမ့ၢ်စ့ၢ်ကီးဒ်သုအသိး, ပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလီၤ. တမ့ၢ်ဘၣ်သုမၤအၢတ့ၢ်ယၤနီတမံၤဘၣ်. ဒီးလၢထံးလၢသီယဖံးယညၣ်တအိၣ်ဆူၣ်ဘၣ်ဒီး, ယစံၣ်တဲၤတဲလီၤတၢ်သးခုအကစီၣ်လၢသုန့ၣ် သုသ့ၣ်ညါလီၤ. ဒီးတၢ်လ့ပစီအိၣ်လၢယဖံးယညၣ်အပူၤန့ၣ် သုတမၤတရီတပါဘၣ်, သုတညိကွံာ်ဘၣ်ယၤဘၣ်. သုတူၢ်လိာ်ယၤဒ်ယွၤအကလူးအသိး, ဒ်ယ့ၣ်ၡူးခရံာ်အသိးန့ၣ်လီၤ. မၤသးဒ်န့ၣ်ဒီး, သုတၢ်ခုၣ်တၢ်မုာ်န့ၣ် မ့ၢ်အအိၣ်ဖဲလဲၣ်. အဂ့ၢ်ဒ်အံၤ, ယအုၣ်ယသးလၢသု, လၢသုအူခွဲးထီၣ်သုမဲာ်ဒီးဟ့ၣ်လီၤယၤမ့ၢ်သ့ဒီး, အခါဖဲန့ၣ်သုကမၤလီၤ. မ့ၢ်ယကဲထီၣ်သုဒုၣ်သုဒါ လၢယစံးဘၣ်သုလၢတၢ်မ့ၢ်တၢ်တီအဃိဧါ. အဝဲသ့ၣ်ဂဲၤလိာ်လၢသုဂီၢ်တမံၤန့ၣ် တဂ့ၤဘၣ်ဝဲဘၣ်. မ့မ့ၢ်အသးအိၣ်ဟီထီၣ်ကွံာ်သု, ဒ်သိးသုကဂဲၤလိာ်သုသးလၢအဂီၢ်လီၤ. ဘၣ်ဆၣ်ဒီးဂ့ၤဂဲၤလိာ်သုသးလၢတၢ်ဂ့ၤအဂီၢ်တဘိယူၢ်ဃီ, ဒီးတမ့ၢ်ဘၣ်ထဲယအိၣ်ဒီးသုအဖၢမုၢ်န့ၣ်ဧိၤဘၣ်. ယဖိဆံးလၢယဟုးဆါကဒီးလၢသုဃိ, တုၤခရံာ်အက့ၢ်အဂီၤလိၣ်ထီၣ်အသးလၢသုပူၤသ့ၣ်ဧၢ, တၢ်မိၣ်အိၣ်ဘၣ်ယသးဒီးသုခဲကနံၣ်အံၤ, ဒီးမၤလီၤဆီယကလုာ်ဒီးသုလီၤ. အဂ့ၢ်ဒ်အံၤ, ယသးဒ့ဒီလၢသုဂ့ၢ်လီၤ. ပှၤလၢတၢ်မိၣ်အိၣ်ဘၣ်အသးလၢတၢ်သိၣ်တၢ်သီအဖီလာ်သ့ၣ်ဧၢ, စံးဘၣ်ယၤတက့ၢ်. တၢ်သိၣ်တၢ်သီမ့ၢ်သုတနၢ်ဟူဘၣ်ဧါ. အဂ့ၢ်ဒ်အံၤ, တၢ်ကွဲးအသးလၢစီၤအၤဘြၤဟၣ်အိၣ်ဒီးအဖိခွါခံဂၤ, တဂၤလၢကုၢ်မုာ်, ဒီးတဂၤလၢသဘျ့မုာ်လီၤ. မ့မ့ၢ်ပှၤလၢအဘၣ်ဃးဒီးကုၢ်မုာ်တဂၤန့ၣ် အိၣ်ဖျဲၣ်လၢတၢ်ဖံးတၢ်ညၣ်, ဒီးပှၤလၢအဘၣ်ဃးဒီးသဘျ့မုာ်တဂၤ အိၣ်ဖျဲၣ်လၢတၢ်စံးပာ်လီၤ. တၢ်န့ၣ်တဖၣ်မ့ၢ်အဒိအတဲာ်လီၤ. အဂ့ၢ်ဒ်အံၤ, ပိာ်မုၣ်တဖၣ်အံၤ မ့ၢ်တၢ်အၢၣ်လီၤအီလီၤခံမံၤန့ၣ်လီၤ. အဝဲတမံၤလၢအဟဲလၢကစၢၢ်စံနါ လၢအဆံးစၢ်အဖိလၢကုၢ်အလီၢ်န့ၣ် မ့ၢ်နီၢ်ဟၤကၣ်လီၤ. အဂ့ၢ်ဒ်အံၤ, နီၢ်ဟၤကၣ်မ့ၢ်ကစၢၢ်စံနါလၢကီၢ်အ့ရ့း, ဒီးဒ်သိးဒီးယရူၤၡလ့ၣ်လၢအအိၣ်ခဲကနံၣ်အံၤ, အဂ့ၢ်ဒ်အံၤ, ကဲကုၢ်ဒီးအဖိတဖၣ်လီၤ. မ့မ့ၢ်ယရူၤၡလ့ၣ်လၢထးန့ၣ် အိၣ်သဘျ့ဒီးမ့ၢ်ပဝဲဒၣ်ခဲလၢာ်အမိၢ်လီၤ. အဂ့ၢ်ဒ်အံၤ, တၢ်ကွဲးအသး, ပှၤတူၢ်ဖိလၢအတဆံးစၢ်ဘၣ်တဂၤဧၢ, သူၣ်ဖှံသးညီတက့ၢ်. ပိာ်မုၣ်လၢအတဘၣ်တၢ်ဃုဆါဘၣ်ဧၢ, ထုထီၣ်နကလုၢ်ဒီးကိးပသူထီၣ်တက့ၢ်. အဂ့ၢ်ဒ်အံၤ, ပိာ်မုၣ်လၢအအိၣ်သယုၢ်တဂၤ အဖိအါန့ၢ်ပိာ်မုၣ်လၢအအိၣ်ဒီးအဝၤတက့ၢ်လီၤ. မ့မ့ၢ်ပဝဲဒၣ်အံၤ ပုၢ်သ့ၣ်ဝဲၢ်သ့ၣ်ဧၢ, ဒ်စီၤအံၤၡဲအသိးန့ၣ် ပမ့ၢ်တၢ်စံးပာ်အဖိလီၤ. ဘၣ်ဆၣ်ဒီး ဒ်အကတီၢ်ဖဲန့ၣ်အသိး, ပှၤလၢအအိၣ်ဖျဲၣ်လၢတၢ်ဖံးတၢ်ညၣ်တဂၤန့ၣ် မၤအၢမၤသီပှၤလၢအအိၣ်ဖျဲၣ်လၢသးတဂၤလီၤ. ဒီးခဲကနံၣ်အံၤ တၢ်မၤအသးဒ်န့ၣ်အသိးစ့ၢ်ကီးလီၤ. ဘၣ်ဆၣ်ဒီးတၢ်ကွဲးအသးစံးဝဲဒ်လဲၣ်. ဟီထီၣ်ကွံာ်ကုၢ်မုၢ်ဒီးအဖိခွါတက့ၢ်. အဂ့ၢ်ဒ်အံၤ, ကုၢ်မုၢ်အဖိခွါ တဒိးန့ၢ်ဃုာ်တၢ်ဟ့ၣ်သါဒီးပှၤသဘျ့မုၢ်အဖိခွါဘၣ်. မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ပတမ့ၢ်ဘၣ်ကုၢ်မုၢ်အဖိဘၣ်, မ့ၢ်ပှၤသဘျ့မုၢ်အဖိလီၤ. ကလၤတံ အဆၢဒိၣ် 5. မၤသးဒ်န့ၣ်ဒီး, အိၣ်ဂၢၢ်ဆိးကျၢၤလၢတၢ်ထူၣ်ဖျဲးအပူၤလၢခရံာ်မၤထူၣ်ဖျဲးပှၤန့ၣ်တက့ၢ်. ဒီးသုတဘၣ်တၢ်ဖီၣ်ဃာ်ကဒီးသုလၢကုၢ်အနီၣ်ယိးဘိအဖီလာ်တဂ့ၤ. ကွၢ်ကွၢ်, ယၤစီၤပီလူးစံးဘၣ်သု, သုမ့ၢ်ဒိးတၢ်ကူးတရံးဒီး ခရံာ်တဂီၢ်တသီၣ်ဘၣ်တၢ်လၢသုဂီၢ်နီတမံၤဘၣ်. ဒီးယအုၣ်ကဒီးယသးလၢကယဲၢ်ပှၤဒိးတၢ်ကူးတရံးတဂၤလၢ်လၢ် အကမၢ်အိၣ်ဝဲလၢအဘၣ်တိၢ်န့ၢ်တၢ်သိၣ်တၢ်သီခဲလၢာ်လီၤ. ဖဲဒၣ်ပှၤလၢအဘၣ်တၢ်ပာ်တီပာ်လိၤလၢတၢ်သိၣ်တၢ်သီသုဝဲသ့ၣ်အံၤ, သုလီၤမုၢ်လီၤဖးဒီးခရံာ်, ဒီးသုလီၤတဲာ်ကွံာ်လၢတၢ်ဘျုးတၢ်ဖှိၣ်အပူၤလံ. အဂ့ၢ်ဒ်အံၤ, ပဝဲဒၣ်အံၤလၢသးန့ၣ် ပအိၣ်ခိးတၢ်မုၢ်လၢ်ဘၣ်ဃးဒီးတၢ်တီတၢ်လိၤလၢတၢ်နာ်လီၤ. အဂ့ၢ်ဒ်အံၤ, လၢယ့ၣ်ၡူးခရံာ်အပူၤန့ၣ် တၢ်ကူးတရံးမ့ၢ်ဂ့ၤ, တၢ်တကူးတရံးမ့ၢ်ဂ့ၤ, တဂီၢ်တသီၣ်ဘၣ်တၢ်ဘၣ်. မ့ၢ်တၢ်စူၢ်တၢ်နာ်လၢအမၤတၢ်လၢတၢ်အဲၣ်တၢ်ကွံလီၤ. သုဃ့ၢ်တ့ၢ်ကစီဒီလီၤ. မ့ၢ်မတၤတြီသုဒ်သိးသုသုတစူၢ်ဘၣ်တၢ်မ့ၢ်တၢ်တီတဂ့ၤန့ၣ်တဂၤလဲၣ်. တၢ်လွဲအံၤတဟဲဘၣ်လၢပှၤလၢအကိးက့ၤသုဘၣ်. ကိၣ်မံၤတစဲးဖိ မၤဖးထီၣ်တၢ်ဒီဖျၢၣ်ညါလီၤ. ယနာ်တၢ်လၢကစၢ်အပူၤလၢသုဂ့ၢ်, လၢသုသးတလီၤဆီဘၣ်လီၤ. ဒီးပှၤမတၤတဂၤမတၤတဂၤလၢအမၤတံာ်တာ်သုန့ၣ် ကဘၣ်တၢ်စံၣ်ညီၣ်အီၤလီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ယဲဒၣ်အံၤ ယမ့ၢ်စံၣ်တဲၤတဲလီၤဒံးတၢ်ဒိးတၢ်ကူးတရံးအဂ့ၢ်ဒီး, ဘၣ်မနုၤလၢယဘၣ်ဒံးတၢ်မၤအၢမၤသီယၤလဲၣ်. မ့မ့ၢ်ဒ်န့ၣ်ဒီး, တၢ်ဘၣ်တိၢ်ဘၣ်ဃးဒီးထူၣ်စုညါန့ၣ် ဟါမၢ်ကွံာ်လံလီၤ. ပှၤလၢအမၤတံာ်တာ်သုတဖၣ်န့ၣ် ဂ့ၤဘၣ်တၢ်ဒီၣ်တဲာ်ကွံာ်အီၤလီၤ. အဂ့ၢ်ဒ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, တၢ်ကိးက့ၤသုဆူတၢ်ထူၣ်ဖျဲးအပူၤလီၤ. ထဲတၢ်အံၤ သုတမၤသုတၢ်ထူၣ်ဖျဲးန့ၣ် လၢတၢ်ဒုးအိၣ်ထီၣ်ပဖံးပညၣ်အလီၢ်တဂ့ၤ. မ့မ့ၢ်လၢတၢ်အဲၣ်တၢ်ကွံန့ၣ် မၤစၢၤလိာ်သုသးတက့ၢ်. အဂ့ၢ်ဒ်အံၤ, တၢ်သိၣ်တၢ်သီခဲလၢာ်လၢထီၣ်ပှဲၤထီၣ်လၢတၢ်ကတိၤတဘီအံၤ, ပှၤအိၣ်လၢနဃၢၤန့ၣ် အဲၣ်အီၤဒ်နအဲၣ်လီၤနသးအသိးန့ၣ်တက့ၢ်. ဒီးသုမ့ၢ်အ့ၣ်လိာ်သုသး, ဒီးအီၣ်လိာ်သုသးဒီး, ပလီၢ်သုသးလၢသုသုတမၤဟးဂီၤလိာ်သုသးတဂ့ၤန့ၣ်တက့ၢ်. ဘၣ်ဆၣ်ဒီးယစံးယဲ, လဲၤတၢ်လၢသးအပူၤတက့ၢ်. ဒီးသုညၣ်အသးကွံတၢ်န့ၣ် သုတမၤလၢထီၣ်ပှဲၤထီၣ်တဂ့ၤ. အဂ့ၢ်ဒ်အံၤ, တၢ်ညၣ်အသးကွံတၢ်န့ၣ် ထီဒါသးန့ၣ်, ဒီးသးအသးကွံတၢ်န့ၣ် ထီဒါတၢ်ညၣ်န့ၣ်လီၤ. ဒီးတၢ်တဖၣ်န့ၣ် ထီဒါလိာ်အသးအဃိဒီး, တၢ်လၢသုတဆၢမၤဘၣ်န့ၣ် သုမၤလီၤ. ဘၣ်ဆၣ်ဒီးသးန့ၣ် မ့ၢ်ဆှၢသုဒီး သုတအိၣ်ဘၣ်လၢတၢ်သိၣ်တၢ်သီအဖီလာ်ဘၣ်. ဒီးတၢ်မၤဘၣ်ဃးဒီးပဖံးပညၣ်တဖၣ် အိၣ်ဖျါဝဲလီၤ. မ့ၢ်အအံၤ, တၢ်မၤကမၣ်မုၣ်ကမၣ်ခွါ, တၢ်အဲၣ်တလ့ၢ်အဲၣ်တဘီ, တၢ်သးကတၢ, တၢ်ဘါတၢ်ဂီၤ, တၢ်ဟိၣ်တၢ်ယီ, တၢ်ထီဒုၣ်ထီဒါ, တၢ်အ့ၣ်လိာ်ဆိးက့လိာ်, တၢ်ခိးထဲသိးလိာ်အသး, တၢ်သူၣ်ဒိၣ်သးဟ့, တၢ်ဂ့ၢ်လိာ်ဘှီလိာ်, တၢ်လီၤမုၢ်လီၤဖး, တၢ်အစုတလီၤဃုာ်ဘၣ်, တၢ်သးကါ, တၢ်မၤသံပှၤကညီ, တၢ်အီမူၤသံး, တၢ်မၤပှဲၤဧိၤဝီၤဧိၤ, ဒီးတၢ်ဒ်န့ၣ်အသိးတဖၣ်န့ၣ်လီၤ. တၢ်လၢယစံးပာ်သု, ယစံးပာ်ကဒီးသုဒ်န့ၣ်အသိး, ပှၤလၢအမၤတၢ်ဒ်န့ၣ်တဖၣ် တန့ၢ်ဘၣ်သါယွၤအဘီအမုၢ်ဘၣ်. မ့မ့ၢ်သးအတၤသၣ်န့ၣ်, မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီၤသူၣ်ကီၤသးသ့ၣ်တဖၣ်န့ၣ်လီၤ. တၢ်ဒ်န့ၣ်အသိးတဖၣ်အံၤ, တၢ်သိၣ်တၢ်သီလၢအတြီအီၤန့ၣ် တအိၣ်ဘၣ်နီတမံၤဘၣ်. ဒီးပှၤလၢအဘၣ်ဃးဒီးခရံာ်တဖၣ်န့ၣ်, ပျၢ်ထီအဖံးအညၣ်အိၣ်ဒီးအသးဆၢတၢ်, ဒီးအတၢ်သးကွံတဖၣ်လၢထူၣ်စုညါအလိၤလီၤ. ပမ့ၢ်မူလၢသးန့ၣ်အပူၤဒီး, မ်ပလဲၤတၢ်လၢသးန့ၣ်အပူၤတက့ၢ်. မ်ပသုတဆၢပမံၤဟူသၣ်ဖျါကလီကလီ, ဒီးမၤသးထီၣ်လိာ်ပသး, ဒီးသးကါလိာ်ပသးတဂ့ၤ. ကလၤတံ အဆၢဒိၣ် 6 ဒီပုၢ်ဝဲၢ်သ့ၣ်ဧၢ, ပှၤကညီတဂၤဂၤ မ့ၢ်ဘၣ်တၢ်ချုးန့ၢ်အီၤလၢတၢ်လီၤကမၣ်တမံၤမံၤဒီး, သုဝဲလၢအဘၣ်ဃးဒီးသးန့ၣ် ဝံၤဆၢထၢၣ်က့ၤအီၤ အိၣ်ဒီးသုသူၣ်စူၤသးစူၤ, ဒီးကွၢ်လီၤနသးဒၣ်နဲ, ဒ်သိးနသုတဘၣ်တၢ်လ့ပစီတဂ့ၤန့ၣ်စ့ၢ်ကီးတက့ၢ်. ဝံလိာ်သုတၢ်ဝံတၢ်ဃၢသကိးသကိး, ဒီးမၤလၢထီၣ်ပှဲၤထီၣ်ခရံာ်အတၢ်သိၣ်တၢ်သီဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, ပှၤလၢအတမ့ၢ်ဘၣ်တၢ်နီတမံၤဘၣ်, မ့ၢ်ဆိကမိၣ်လၢအမ့ၢ်တၢ်ထဲအံၤထဲနုာ်ဒီး မ့ၢ်အလီလီၤအသးလီၤ. ဘၣ်ဆၣ်ဒီး မ်ပှၤပစီကွၢ်အတၢ်မၤဒၣ်ဝဲကိးဂၤဒဲးတက့ၢ်. တုၤနုၤတစု ကအိၣ်ဒီးတၢ်သးခုလၢအကစၢ်ဒၣ်ဝဲတဂၤဃီအဂ့ၢ်, ဒီးတမ့ၢ်ဘၣ်လၢပှၤဂၤအဂ့ၢ်ဘၣ်. အဂ့ၢ်ဒ်အံၤ, ပှၤဘၣ်ဝံအတၢ်ဝံဒၣ်ဝဲကိးဂၤဒဲးလီၤ. ဒီးပှၤလၢအဘၣ်တၢ်သိၣ်လိအီၤလၢတၢ်အကလုၢ်အကထါန့ၣ်, မ်အနီၢ်ဟ့ၣ်အတၢ်ဂ့ၤတဖၣ်ခဲလၢာ်ဒီးပှၤလၢအသိၣ်လိအီၤတဂၤန့ၣ်တက့ၢ်. သုတလီလီၤသုသးတဂ့ၤ. ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. အဂ့ၢ်ဒ်အံၤ, ပှၤလၢအဖှံတၢ်ဘၣ်ဃးဒီးအညၣ်ဒၣ်ဝဲန့ၣ် ကကူးတၢ်အုၣ်သံဘၣ်ဃးဒီးတၢ်ညၣ်န့ၣ်, ဒီးပှၤလၢအဖှံတၢ်ဘၣ်ဃးဒီးသးန့ၣ် ကကူးတၢ်မူလီၤထူလီၤယိာ်ဘၣ်ဃးဒီးသးန့ၣ်လီၤ. ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤအမုၢ်အလါဘၣ်ဒီး ပကကူးတၢ်န့ၣ်လီၤ. မၤသးဒ်န့ၣ်ဒီး ဖဲပအိၣ်ဒီးအဆၢကတီၢ်န့ၣ်, မ်ပမၤဂ့ၤတၢ်လၢပှၤကညီကိးဂၤဒဲးတက့ၢ်. ဘၣ်ဆၣ်ဒီး အါတက့ၢ်လၢပှၤစူၢ်က့ၤနာ်က့ၤတၢ်အဟံၣ်လီၤ. ယကွဲးန့ၢ်သုလၢယစုဒၣ်ယဲ လၢလံာ်အဖျၢၣ်ဆံးဒိၣ်ဆံးဒိၣ်န့ၣ် ကွၢ်သုဝဲတက့ၢ်. ဖဲဒၣ်ပှၤလၢအဆၢန့ၢ်အလၤကပီၤလၢတၢ်ဖံးတၢ်ညၣ်အပူၤန့ၣ်, မ့ၢ်ထဲလၢအသုတဒိးဘၣ်တၢ်မၤအၢမၤသီလၢခရံာ်အထူၣ်စုညါအဃိတဂ့ၤဒီး, မၢဆူၣ်သုဒိးတၢ်ကူးတရံးလီၤ. အဂ့ၢ်ဒ်အံၤ, ပှၤလၢအဒိးတၢ်ကူးတရံးတဖၣ်န့ၣ် တတိၢ်န့ၢ်ဘၣ်တၢ်သိၣ်တၢ်သီလၢအကစၢ်ဒၣ်ဝဲဘၣ်. မ့ၢ်ဒ်သိးအကပာ်အသးကဖၢလၢလၢသုဖံးသုညၣ်အဃိဒီး မၢသုဒိးတၢ်ကူၣ်တရံးလီၤ. မ့မ့ၢ်ယဲဒၣ်အံၤ, မ့တမ့ၢ်ဘၣ်လၢပကစၢ်ယ့ၣ်ၡူးခရံာ်အတူၢ်ဆူညါအပူၤဘၣ်ဒီး, မ်ယသုတပာ်ယသးကဖၢလၢလၢတၢ်နီတမံၤတဂ့ၤ. လၢအဝဲန့ၣ်အဃိ, ဟီၣ်ခိၣ်ဘၣ်တၢ်ပျၢ်ထီဝဲလၢထူၣ်စုညါအလိၤလၢယဂီၢ်, ဒီးယဘၣ်တၢ်ပျၢ်ထီယၤလၢထူၣ်စုညါအလိၤလၢဟီၣ်ခိၣ်အဂီၢ်လီၤ. အဂ့ၢ်ဒ်အံၤ, တၢ်လၢယ့ၣ်ၡူးခရံာ်အပူၤန့ၣ် ဒိးတၢ်ကူၣ်တရံးမ့ၢ်ဂ့ၤ, တဒိးဘၣ်တၢ်ကူၣ်တရံးမ့ၢ်ဂ့ၤ, တမ့ၢ်ဘၣ်တၢ်ဘၣ်. မ့မ့ၢ်တၢ်တ့သီန့ၣ်မ့ၢ်တၢ်လီၤ. ဖဲဒၣ်ပှၤလၢအလဲၤဝဲဒ်တၢ်ဘျၢအံၤအသိးတဖၣ်, မ်တၢ်ဃူတၢ်ဖိးဒီးတၢ်သးကညီၤကအိၣ်လၢအလိၤ, ဒီးလၢယွၤအအံၣ်စရ့လးအလိၤတက့ၢ်. တုၤအံၤဆူညါ, သုတမၤတံာ်တာ်ယၤနီတဂၤတဂ့ၤ. အဂ့ၢ်ဒ်အံၤ, ယစိာ်တၢ်အပူၤလီၢ်တဖၣ် ဘၣ်ဃးဒီးကစၢ်ယ့ၣ်ၡူးလၢယနီၢ်ခိအလိၤလီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ပကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် မ်အအိၣ်ဒီးသုသူၣ်သုသးတက့ၢ်. အၤမ့ၣ်. လံာ်စီၤပီလူးကွဲးန့ၢ်ပှၤအ့းဖ့းစူးဖိ. အ့းဖ့းစူးအဆၢဒိၣ် 1 ယ့ၣ်ၡူးခရံာ်အပှၤတၢ်မၢဖိဖဲယွၤအသး, ယၤစီၤပီလူး, စံးဘၣ်ပှၤစီဆှံလၢအအိၣ်လၢအ့းဖ့းစူးအပူၤ, ဒီးပှၤလၢအစူၢ်က့ၤနာ်က့ၤယ့ၣ်ၡူးခရံာ်န့ၣ်, မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပပၢ်ယွၤဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. ယွၤ, ပကစၢ်ယ့ၣ်ၡူးခရံာ်အပၢ်, လၢအဆိၣ်ဂ့ၤပှၤလၢကယဲၢ်သးအတၢ်ဆိၣ်ဂ့ၤလၢမူခိၣ်အလီၢ်တဖၣ် လၢခရံာ်အပူၤန့ၣ်, မ်အဘၣ်တၢ်ဆိၣ်ဂ့ၤတက့ၢ်. ဒ်အဃုထၢပှၤလၢအဝဲဒၣ်အပူၤ လၢဟီၣ်ခိၣ်အခီၣ်ထံးတချုးကဲထီၣ်ဒံးဘၣ်, ဒ်သိးပကစီဆှံ, ဒီးတသံၣ်သူမီၢ်ကျၢ်ဘၣ်လၢအမဲာ်ညါ လၢတၢ်အဲၣ်တၢ်ကွံအပူၤအသိးလီၤ. အဝဲဒၣ်ပာ်ပာ်ပှၤလၢဖိအလီၢ်လၢခရံာ်အဃိ, လၢအဂီၢ်ဒၣ်ဝဲ, ဖဲဒၣ်အသးဂ့ၤအသိး, ဒ်သိးပကကဲထီၣ်တၢ်စံးထီၣ်ပတြၢၤအဘျုးလၤအဖှိၣ်ကပီၤ လၢအဟ့ၣ်ပှၤလၢပှၤလၢတၢ်အဲၣ်အီၤတဂၤအပူၤန့ၣ်လီၤ. လၢအဝဲဒၣ်အပူၤ, ပအိၣ်ဒီးတၢ်ပှ့ၤက့ၤပှၤလၢအသွံၣ်, တၢ်ပျၢ်ပတၢ်ကမၣ်, ဒ်အဘျုးထူးအပိာ်တီၤအသိး, လၢအမၤအါထီၣ်ဝဲလၢပဂီၢ်, လၢတၢ်ကူၣ်သ့ဒီးတၢ်သ့ၣ်ညါနၢ်ပၢၢ်တၢ်အပူၤလီၤ. ဒီးဒုးသ့ၣ်ညါပှၤလၢအသးဒၣ်ဝဲအတၢ်ခူသူၣ်, ဒ်တၢ်ဘၣ်အသးလၢအတိာ်ပာ်လၢအပူၤဒၣ်ဝဲအသိး, ဒ်သိးဖဲအမုၢ်အလါပှဲၤထီၣ်ဒီး, အကဒုးအိၣ်ဖှိၣ်တၢ်ခဲလၢာ်လၢအခိၣ်တဂၤဃီခရံာ်အပူၤ, တၢ်အိၣ်လၢမူခိၣ်ဒီးတၢ်အိၣ်လၢဟီၣ်ခိၣ်လီၤ. လၢအဝဲဒၣ်အပူၤန့ၣ် ပဘၣ်တၢ်ပာ်ပာ်ပှၤ, ဒ်ပှၤလၢအမၤတၢ်ခဲလၢာ် ဖဲအသးဒၣ်ဝဲတဂၤတိာ်ပာ်ဝဲအသိး, ဒီးပကဲထီၣ်တၢ်န့ၢ်သါ, ဒ်သိးပဝဲဒၣ် လၢအမုၢ်လၢ်တၢ်ဆိလၢခရံာ်အပူၤ ကကဲထီၣ်လၢတၢ်စံးထီၣ်ပတြၢၤအလၤကပီၤအဂီၢ်လီၤ. လၢအဝဲဒၣ်အပူၤ, သုဝဲသ့ၣ်စ့ၢ်ကီးနၢ်ဟူတၢ်မ့ၢ်တၢ်တီအကလုၢ်အကထါ, တၢ်အုၣ်က့ၤခီၣ်က့ၤသုအတၢ်သးခုအကစီၣ်ဒီး, သုစူၢ်က့ၤနာ်က့ၤစ့ၢ်ကီးတၢ်ဝံၤဒီး, သုဘၣ်တၢ်ဃံးဃာ်သုလၢသးစီဆှံဘၣ်ဃးဒီးအတၢ်စံးပာ်န့ၣ်လီၤ. အဝဲန့ၣ်မ့ၢ်တၢ်ဟ့ၣ်ကီၤလၢပတၢ်န့ၢ်သါအဂ့ၢ်, တုၤလီၤလၢပန့ၢ်တၢ်လၢတၢ်ပှ့ၤပာ်လၢပဂီၢ်, လၢတၢ်စံးထီၣ်ပတြၢၤအဝဲဒၣ်အလၤအကပီၤအဂ့ၢ်လီၤ. မၤသးဒ်န့ၣ်ဒီး, သုစူၢ်က့ၤနာ်က့ၤကစၢ်ယ့ၣ်ၡူး, ဒီးအဲၣ်ပှၤစီဆှံခဲလၢာ်န့ၣ် ယနၢ်ဟူသတးဒီး, ယစံးထီၣ်ပတြၢၤအဘျုးအဖှိၣ်လၢသုဃိန့ၣ် ယတဆိတ့ၢ်ဘၣ်, ဒီးယသ့ၣ်နီၣ်ထီၣ်သုလၢယတၢ်ဘါထုကဖၣ်အပူၤလီၤ. ဒ်သိးပကစၢ်ယ့ၣ်ၡူးခရံာ်အကစၢ်, တၢ်လၤကပီၤအပၢ်တဂၤကဟ့ၣ်လီၤသုသးဘၣ်ဃးဒီးတၢ်ကူၣ်သ့ကူၣ်ဘၣ်, ဒီးတၢ်လီၣ်ဖျါလၢတၢ်သ့ၣ်ညါထံအီၤအပူၤ, ဒ်သိးသုသးအမဲာ်ကကပီၤထီၣ်, ဒီးသုကထံၣ်ဘၣ်တၢ်မုၢ်လၢ်ဘၣ်ဃးဒီးအတၢ်ကိးန့ၢ်သုန့ၣ် မ့ၢ်ဒ်လဲၣ်ဒ်လဲၣ်, ဒီးအတၢ်န့ၢ်သါလၢအပှၤစီဆှံအပူၤ, အလၤကပီၤအထူးအတီၤမ့ၢ်တၢ်ဒ်လဲၣ်ဒ်လဲၣ်, ဒီးအစိဒိၣ်ကမီၤဒိၣ်လၢပှၤနာ်တၢ်ပဝဲဒၣ်အဂ့ၢ် မ့ၢ်တၢ်ဒ်လဲၣ်ဒ်လဲၣ်, လၢအမၤဝဲလၢအစိအကမီၤအဂံၢ်အဘါလၢခရံာ်အပူၤ, ဖဲအဒုးဂဲၤဆၢထၢၣ်အီၤလၢတၢ်သံအပူၤ, ဒီးပာ်အီၤလၢအစုထွဲလၢမူခိၣ်အလီၢ်တဖၣ် လၢတၢ်အခိၣ်ဒီးတၢ်အဒိၣ်အထီ, ဒီးတၢ်ကဲကစၢ်, ဒီးကယဲၢ်တၢ်အမံၤလၢတၢ်ကိးဝဲထဲအအံၤတဃၣ်ဧိၤတမ့ၢ်ဘၣ်, မ့ၢ်ခဲကိာ်တဃၣ်စ့ၢ်ကီးအဖီခိၣ်, ဒီးပာ်တၢ်ခဲလၢာ်လၢအခီၣ်အဖီလာ်, ဒီးဒုးကဲအီၤလၢတၢ်ခဲလၢာ်အခိၣ်, လၢတၢ်အိၣ်ဖှိၣ်လၢအမ့ၢ်အနီၢ်ခိအဂီၢ်, ပှၤလၢအမၤပှဲၤထီၣ်တၢ်ခဲလၢာ်လၢတၢ်ခဲလၢာ်တဂၤအတၢ်လၢတၢ်ပှဲၤလီၤ. အ့းဖ့းစူး အဆၢဒိၣ် 2. ဒီးပှၤလၢအသံတ့ၢ်လၢတၢ်သရူးတၢ်ကမၣ်ဒီးတၢ်ဒဲးတူၢ်တၢ်ဒဲးဘးအပူၤ သုဝဲသ့ၣ်အံၤ, ယွၤမၤမူထီၣ်က့ၤလံသုလံ. တၢ်န့ၣ်တဖၣ်အပူၤ သုလဲၤတ့ၢ်ဒ်ပှၤအအံၣ်တဃၣ်ဖိအသိး, ဒ်တၢ်ဖးဖီအစိအကမီၤအခိၣ်, သးလၢအမၤတၢ်ခဲကနံၣ်အံၤ လၢပှၤတစူၢ်ဘၣ်တၢ်အပူၤအသိးန့ၣ်လီၤ. လၢအဝဲသ့ၣ်အကျါ, လၢထံၣ်လၢမကိး ပဝဲဒၣ်ခဲလၢာ်အံၤ, ပအိၣ်ပဆိးလၢပဖံးပညၣ်အသးကွံတၢ်အပူၤ, ဒီးပမၤတၢ်ဖဲဒၣ်ပဖံးပညၣ်အသး, ဒီးဒ်ပသးကူၣ်တၢ်ဖးတၢ်အသိး, ဒီးပအိၣ်ဖျဲၣ်လၢပှၤဂ့ၤဘၣ်တၢ်သးဒိၣ်ထီၣ်ဒ်ပှၤဂၤအသိးန့ၣ်လီၤ. မ့မ့ၢ်ယွၤလၢအသူၣ်ကညီၤတၢ်ဒိၣ်သးကညီၤတၢ်အါန့ၣ်, မ့ၢ်အအဲၣ်ပှၤကွံပှၤအါအါကလဲာ်အဃိဒီး, ပှၤလၢအသံလၢတၢ်ကမၣ်အပူၤပဝဲဒၣ်အံၤ, မၤမူထီၣ်က့ၤဃုာ်ပှၤဒီးခရံာ်လီၤ. သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်, ဒီးမၤဂဲၤဆၢထၢၣ်ဃုာ်ပှၤ, ဒီးဒုးဆ့ၣ်နီၤဃုာ်ပှၤ လၢမူခိၣ်အလီၢ်တဖၣ်အပူၤလၢယ့ၣ်ၡူးခရံာ်အပူၤ, ဒ်သိးအကဒုးနဲၣ်အဘျုးထူးဒိၣ်အဖှိၣ်တီၢ်အါလၢခဲကိာ်အစိၤအဃၣ်တဖၣ်, လၢအမၤဂ့ၤပှၤလၢယ့ၣ်ၡူးခရံာ်အပူၤအဃိလီၤ. အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ဒ်သိးပှၤသုတပာ်အသးကဖၢလၢနီတဂၤတဂ့ၤဒီး, တမ့ၢ်ဘၣ်လၢတၢ်မၤအဃိဘၣ်. အဂ့ၢ်ဒ်အံၤ, ပမ့ၢ်အတၢ်မၤလၢအတ့လီၤဝဲလၢယ့ၣ်ၡူးခရံာ်အပူၤ, ဒ်သိးပကမၤတၢ်ဂ့ၤတဖၣ်လၢယွၤကတဲာ်ကတီၤပာ်လၢပကလဲၤတၢ်လၢအပူၤန့ၣ်လီၤ. မၤသးဒ်န့ၣ်ဒီး, သုလၢအမ့ၢ်တ့ၢ်ပှၤကလုာ်တဖၣ်လၢတၢ်ဖံးတၢ်ညၣ်အပူၤ, ပှၤလၢပှၤဒိးတၢ်ကူတရံးလၢတၢ်ဖံးတၢ်ညၣ်လၢတၢ်မၤလၢပစု, ကိးဝဲလၢပှၤတဒိးဘၣ်တၢ်ကူတရံးန့ၣ်, လၢဖဲအကတီၢ်န့ၣ် သုတအိၣ်ဘၣ်ဒီးခရံာ်ဘၣ်. ပှၤတခီဘီမုၢ်ဖိလၢအတဘၣ်ဃးဒီးအံၣ်စရ့လးဘၣ်, ဒီးပှၤတမှံၤတပျီၤလၢအတဘၣ်ဃးဘၣ်ဒီးတၢ်စံးပာ်အတၢ်အၢၣ်လီၤအီလီၤဘၣ်, ပှၤတအိၣ်ဘၣ်ဒီးတၢ်မုၢ်လၢ်ဘၣ်, ဒီးတအိၣ်ဘၣ်ဒီးယွၤလၢဟီၣ်ခိၣ်ချၢန့ၣ် သ့ၣ်နီၣ်ထီၣ်က့ၤသုဝဲတက့ၢ်. မ့မ့ၢ်ခဲကနံၣ်အံၤ လၢယ့ၣ်ၡူးခရံာ်အပူၤန့ၣ်, သုလၢအအိၣ်ယံၤတ့ၢ်ဝဲအံၤ အိၣ်ဘူးထီၣ်က့ၤလၢခရံာ်အသွံၣ်အဃိလီၤ. အဂ့ၢ်ဒ်အံၤ, အဝဲဒၣ်မ့ၢ်ပတၢ်ဃူတၢ်ဖိး, ပှၤလၢအမၤက့ၤပှၤခံဖုတဖုဃီ, ဒီးမၤလီၤပှီၢ်ကွံာ်တၢ်ခိၣ်ဒူအိၣ်လၢပဘၢၣ်စၢၤ, ဒီးလၢအဖံးအညၣ်အပူၤ မၤဟးဂီၤတၢ်ထီဒုၣ်ထီဒါ, ဒ်ပစံးတၢ်အသိး, တၢ်သိၣ်တၢ်သီဘၣ်ဃးဒီးတၢ်မၤလိာ်လၢတၢ်အသနိတဖၣ်န့ၣ်သတးဒီး, ပှၤခံကလုာ်န့ၣ် တ့က့ၤဝဲလၢပှၤအသီတဂၤဃီ လၢအကစၢ်ဒၣ်ဝဲအပူၤဒီး မၤတၢ်ဃူတၢ်ဖိးလီၤ. ဒီးမၤသံကွံာ်တၢ်ထီဒုၣ်ထီဒါန့ၣ်သတးဒီး, မၤဖှိးလိာ်တၢ်ခံခီဒီးယွၤလၢအနီၢ်တဂၤဃီလၢထူၣ်စုညါန့ၣ်လီၤ. ဒီးဟဲစံၣ်တဲၤတဲလီၤတၢ်ဃူတၢ်ဖိးလၢသုလၢအအိၣ်ယံၤ, ဒီးတၢ်ဃူတၢ်ဖိးဒီးပှၤလၢအအိၣ်ဘူးလီၤ. အဂ့ၢ်ဒ်အံၤ, ပဝဲဒၣ်ပှၤခံဖုအံၤ, ပန့ၢ်ဘၣ်တၢ်ဆှၢပှၤဆူပၢ်အအိၣ် လၢသးတဖျၢၣ်ဃီလၢအဝဲဒၣ်အဃိလီၤ. မၤသးဒ်န့ၣ်ဒီး, သုတမ့ၢ်လၢၤဘၣ်ပှၤတခီဘီမုၢ်ဖိဒီးပှၤတမှံၤဘၣ်. မ့မ့ၢ်သုမ့ၢ်ပှၤဝ့ၢ်ဖိသကိး, ပှၤဝ့ၢ်ဖိဒီးပှၤစီဆှံ, ဒီးယွၤအပှၤဟံၣ်ဖိ, ဒီးတၢ်မၤထီၣ်သုလၢပှၤတၢ်မၢဖိ, ဒီးဝံသ့ၣ်တဖၣ်အခီၣ်ထံးအဖီခိၣ်, ဒီးယ့ၣ်ၡူးခရံာ်အကစၢ်ဒၣ်ဝဲ မ့ၢ်ဟံၣ်အသနၢၣ်အခီၣ်ထံးလီၤ. လၢအဝဲဒၣ်အပူၤ ဟံၣ်န့ၣ်ခဲလၢာ် ဘၣ်လိာ်ဖိးဒ့လိာ်အသးဒီဖျၢၣ်ညါသတးဒီး, ဒိၣ်ထီၣ် ဒီးကဲထီၣ်လၢယွၤအဟံၣ်စီဆှံလီၤ. ဒီးလၢအဝဲဒၣ်အပူၤ တၢ်သူၣ်ထီၣ်ဃုာ်သုလၢယွၤအိၣ်ဝဲဆိးဝဲအလီၢ်လၢသးအပူၤလီၤ. အ့းဖ့းစူး အဆၢဒိၣ် 3 လၢတၢ်န့ၣ်အဃိ, ယၤစီၤပီလူး, ယ့ၣ်ၡူးခရံာ်အပှၤဘၣ်ဃိာ်လၢပှၤကလုာ်တဖၣ် သုဝဲသ့ၣ်အဂီၢ်, သုမ့ၢ်နၢ်ဟူတ့ၢ်တၢ်မၤဘၣ်ဃးဒီးယွၤအဘျုးအဖှိၣ်လၢတၢ်ဟ့ၣ်လီၤယၤလၢသုဂီၢ်, လၢတၢ်ဒုးသ့ၣ်ညါတၢ်ခူသူၣ်လၢယၤလၢတၢ်လီၣ်ဖျါအပူၤ, ဒ်ယကွဲးတ့ၢ်လၢတၢ်စှၤကိာ်အသိးလီၤ. လၢအဝဲန့ၣ်သုမ့ၢ်ဖးဒီး သုကထံၣ်ယတၢ်နၢ်ပၢၢ်လၢခရံာ်အတၢ်ခူသူၣ်န့ၣ်လီၤ. တၢ်ခူသူၣ်န့ၣ် လၢတၢ်အစိၤအဃၣ်အဂၤအပူၤန့ၣ်, တဒုးသ့ၣ်ညါဘၣ်ပှၤကညီဖိခွါတဖၣ် ဒ်အလီၣ်ဖျါထီၣ်အီၤခဲကနံၣ်အံၤ လၢအပှၤတၢ်မၢဖိစီဆှံဒီးဝံသ့ၣ်တဖၣ်လၢသးန့ၣ်အသိး, လၢပှၤကလုာ်တဖၣ်ကန့ၢ်သါဃုာ်တၢ်, ဒီးဘၣ်ဃးဒီးနီၢ်တဂၤဃီ, ဒီးဒိးန့ၢ်ဃုာ်တၢ်စံးပာ်လၢခရံာ်အပူၤလၢတၢ်သးခုအကစီၣ်အဃိလီၤ. လၢတၢ်သးခုအကစီၣ်န့ၣ်, ယကဲလၢအပှၤတၢ်မၢဖိ ဖဲဒၣ်ယွၤအဘျုးအဖှိၣ်အတၢ်ဟ့ၣ်လီၤယၤ ဒ်အစိအကမီၤမၤတၢ်အသိးန့ၣ်လီၤ. တၢ်ဟ့ၣ်လီၤတၢ်ဘျုးတၢ်ဖှိၣ်အံၤလၢယၤ, ပှၤအဆံးကတၢၢ်လၢပှၤစီဆှံခဲလၢာ်အဖီလာ်တဂၤ, ဒ်သိးယကစံၣ်တဲၤတဲလီၤခရံာ်အတၢ်ထူးတၢ်တီၤလၢပသ့ၣ်ညါထီၣ်တသ့ဘၣ်, ဒီးဒ်သိးယကဒုးသ့ၣ်ညါပှၤခဲလၢာ် လၢတၢ်မၤဘၣ်ဃးဒီးတၢ်ခူသူၣ်, လၢအအိၣ်ပာ်ခူသူၣ်အသးလၢတၢ်အစိၤတဖၣ်လၢယွၤ, လၢအတ့လီၤတၢ်ခဲလၢာ်တဂၤအပူၤန့ၣ်, မ့ၢ်တၢ်ဒ်လဲၣ်ဒ်လဲၣ်အဂ့ၢ်လီၤ. ဒ်သိးတၢ်အဒိၣ်အခိၣ်ဒီးတၢ်အစိအကမီၤလၢမူခိၣ်အလီၢ်တဖၣ်န့ၣ်, ကသ့ၣ်ညါထီၣ်ခဲကနံၣ်အံၤ ယွၤအတၢ်ကူၣ်သ့လၢအဒိၣ်ဝဲအါဝဲန့ၣ်, လၢတၢ်အိၣ်ဖှိၣ်အဃိ, ဒ်အတၢ်တိာ်ပာ်အစိၤစိၤအဃၣ်ဃၣ်လၢအတိာ်မၤဝဲလၢပကစၢ်ယ့ၣ်ၡူးခရံာ်အပူၤအသိးလီၤ. လၢအဝဲဒၣ်အပူၤ, ပအိၣ်ဒီးပသးခူတလ့ၢ်, ဒီးတၢ်ဒုးဟဲပှၤဆူအအိၣ်လၢပသူၣ်ဂၢၢ်သးကျၢၤလၢတၢ်နာ်အီၤအဃိလီၤ. မၤသးဒ်န့ၣ်ဒီး, ယဃ့ကညးလၢသုသုတလီၤဘှါလၢယတၢ်နးတၢ်ဖှီၣ်လၢယဒိးလၢသုဃိန့ၣ်တဂ့ၤ. အဝဲန့ၣ်မ့ၢ်သုလၤသုကပီၤလီၤ. လၢတၢ်န့ၣ်အဃိ, ယချံးလီၤယခီၣ်လၢပကစၢ်ယ့ၣ်ၡူးခရံာ်အပၢ်အမဲာ်ညါ, လၢပှၤအဒူၣ်ကိးဒူၣ်ဒဲး လၢမူခိၣ်ဒီးလၢဟီၣ်ခိၣ်ချၢ ဘၣ်တၢ်ယုၢ်အမံၤလၢအီၤ, ဒ်သိးအကဟ့ၣ်လီၤသုဒ်အလၤထူးအကပီၤတီၤအသိး, လၢသုနီၢ်လၢညါကန့ၢ်ဘၣ်အဂံၢ်ဆူၣ်အဘါဆူၣ်လၢသးအဃိ, ဒ်သိးခရံာ်ကအိၣ်ဝဲဆိးဝဲလၢသုသးအပူၤလၢတၢ်နာ်အဃိ, ဒ်သိးသုဂံၢ်စဲၤလီၤ, ဒီးသုခီၣ်ထံးပာ်ကျၢၤအသးလၢတၢ်အဲၣ်တၢ်ကွံအပူၤသတးဒီး, သုနၢ်ကပၢၢ်ထီၣ်သကိးဒီးပှၤစီဆှံခဲလၢာ်, ဒီးသုကသ့ၣ်ညါထီၣ်တၢ်လၢအမ့ၢ်ခရံာ်အတၢ်အဲၣ်တၢ်ကွံအဒိၣ်တုာ်, ဒီးအထီ, ဒီးအလီၤဆၢၣ်, ဒီးအထီၣ်ထီ, ဒီးဒ်သိးသုကသ့ၣ်ညါ ခရံာ်အတၢ်အဲၣ်လၢပသ့ၣ်ညါလၢာ်တသ့ဘၣ်, ဒ်သိးသုကလၢထီၣ်ပှဲၤထီၣ်ဒီးယွၤအတၢ်လၢတၢ်ပှဲၤခဲလၢာ်လီၤ. ဒီးပှၤလၢအမၤအါန့ၢ်ဒိၣ်န့ၢ်ကယဲၢ်ပဃ့တၢ်ဒီးဆိကမိၣ်တၢ်သ့တဂၤ, ဒ်အစိအကမီၤလၢအမၤဝဲလၢပပူၤအသိး, မ်အဘၣ်တၢ်လၤကပီၤလၢတၢ်အိၣ်ဖှိၣ်အပူၤ, ဒီးလၢယ့ၣ်ၡူးခရံာ်အပူၤ, လၢတၢ်အစိၤတဖၣ်ခဲလၢာ် လီၤထူလီၤယိာ်တက့ၢ်. အၤမ့ၣ်. အ့းဖ့းစူး အဆၢဒိၣ် 4 မၤသးဒ်န့ၣ်ဒီး, ပှၤလၢအဘၣ်ဃိာ်လၢကစၢ်အဃိ, ယဲဒၣ်အံၤ, ယဃ့ကညးသုဒ်သိးသုကလဲၤဒ်အကြၢးဒီးတၢ်ကိးလၢတၢ်ကိးက့ၤသုအသိး, အိၣ်ဒီးကယဲၢ်တၢ်ဆီၣ်လီၤသုသး, ဒီးသူၣ်စူၤသးစူၤ, အိၣ်ဒီးတၢ်ဝံသးစူၤဃဲဃဲ, ဒီးကီၤသုသးသကိးသကိးလၢတၢ်အဲၣ်တၢ်ကွံအပူၤသတးဒီး, ဂုာ်ဟံးဃာ်သုသးတဖျၢၣ်ဃီ လၢတၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. နီၢ်တဂၤဃီ, ဒီးသးတဖျၢၣ်ဃီ, ဒ်တၢ်ကိးက့ၤသုလၢတၢ်မုၢ်လၢ်တမံၤဃီ လၢသုတၢ်ကိးအပူၤအသိးန့ၣ်လီၤ. ကစၢ်တဂၤဃီ, တၢ်နာ်တမံၤဃီ, တၢ်ဒိးဘျၢတမံၤဃီ, ယွၤတဂၤဃီဒီးတၢ်ခဲလၢာ်အပၢ်, လၢအအိၣ်ဝဲလၢတၢ်ခဲလၢာ်အဖီခိၣ်, ဒီးအိၣ်ဝဲလၢတၢ်ကိးပူၤဒဲး, ဒီးအိၣ်ဝဲလၢတၢ်ခဲလၢာ်အပူၤတဂၤလီၤ. ဘၣ်ဆၣ်ဒီး ဒ်ခရံာ်အတၢ်ဃီၣ်ဟ့ၣ်တၢ်အသိးန့ၣ်, တၢ်ဟ့ၣ်ပဝဲဒၣ်ကိးဂၤဒဲးလၢတၢ်ဘျုးတၢ်ဖှိၣ်လီၤ. မၤသးဒ်န့ၣ်ဒီး တၢ်စံးဝဲဒၣ်, တုၤအက့ၤထီၣ်ဆူထးန့ၣ်ဒီး, မိၣ်ထီၣ်မၢကဲကုၢ်တၢ်လၢအမၢကဲကုၢ်တၢ်, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤကညီလီၤ. ဒီးတၢ်လၢအက့ၤထီၣ်န့ၣ် မ့တမ့ၢ်ဘၣ်လၢအဟဲလီၤဆိဆူဟီၣ်ခိၣ်လာ်န့ၣ်ဒီး, မ့ၢ်အမ့ၢ်မနုၤလဲၣ်. ပှၤလၢအဟဲလီၤတဂၤန့ၣ် မ့ၢ်ပှၤလၢအက့ၤထီၣ်ဝဲဆူကယဲၢ်မူခိၣ်တဖၣ်အဖီခိၣ်, ဒ်သိးအကမၤပှဲၤထီၣ်တၢ်ခဲလၢာ်လီၤ. ဒီးအဝဲဒၣ်ဟ့ၣ်ပှၤတၢ်မၢဖိတနီၤ, ဒီးဝံတနီၤ, ဒီးပှၤလဲၤစံၣ်တတဲလီၤတၢ်သးခုအကစီၣ်တနီၤ, ဒီးပှၤကွၢ်တၢ်တနီၤ, ဒီးသရၣ်သိၣ်လိတၢ်တနီၤ, လၢပှၤစီဆှံတဖၣ်ကလၢထီၣ်ပှဲၤထီၣ်အဂီၢ်, လၢပှၤကမၤအခ့အပှၤအတၢ်အဂီၢ်, လၢခရံာ်အနီၢ်ကထီၣ်ဝဲထီဝဲအဂီၢ်, တုၤပတုၤလၢတၢ်တမံၤဃီဘၣ်ဃးဒီးတၢ်နာ်တမံၤဃီ, ဒီးတၢ်သ့ၣ်ညါယွၤအဖိခွါဒီး, ပဒိၣ်တုာ်ခိၣ်ပှဲၤလၢတၢ်ထဲသိးဒီးခရံာ်အနီၢ်အတၢ်လၢတၢ်ပှဲၤအပူၤလီၤ. ဒ်သိးပသုတမ့ၢ်လၢၤဖိသၣ်လၢအဟူးဝးဝဲ, ဒီးဒံဝ့ၤဒံဝီၤထွဲကယဲၢ်တၢ်သိၣ်တၢ်သီအကလံၤအခံ, လၢပှၤကညီအလီတၢ်ဝ့ၤတၢ်, လၢတၢ်လွဲတၢ်လဲးဘၣ်ဃးဒီးအလီတၢ်အတၢ်ကူၣ်တၢ်ဆးန့ၣ်တဂ့ၤ. အခိၣ်တလိာ်ပဟံးဃာ်တၢ်မ့ၢ်တၢ်တီလၢတၢ်အဲၣ်တၢ်ကွံအပူၤသတးဒီး, ပကဒိၣ်ထီၣ်အါထီၣ်လၢတၢ်ခဲလၢာ်ဆူအဝဲဒၣ်လၢအမ့ၢ်တၢ်အခိၣ်အပူၤ, ဒ်ပစံးတၢ်အသိး, ခရံာ်အပူၤလီၤ. လၢအဝဲဒၣ်အပူၤ, တၢ်ဒုးတံၢ်လိာ်ပနီၢ်ဒီဂၤညါအဆၢ, ဒီးဒုးစဲဘူးဝဲလၢကယဲၢ်အဆၢလၢအမၤစၢၤတၢ်, ဒ်အဂီၤတမံၤဒီးတမံၤမၤဝဲအသိးသတးဒီး, မၤဒိၣ်ထီၣ်နီၢ်န့ၣ်, ဒ်သိးအကထီၣ်ဝဲထီဝဲလၢအကစၢ်ဒၣ်ဝဲလၢတၢ်အဲၣ်တၢ်ကွံအပူၤလီၤ. မၤသးဒ်န့ၣ်ဒီး, ယစံးတၢ်အံၤ, ဒီးအုၣ်ယသးလၢကစၢ်အပူၤ, ဒ်သိးသုသုတလဲၤလၢၤ ဒ်ပှၤကလုာ်တဖၣ်လၢအလဲၤတၢ်ဖဲဒၣ်အကူၣ်တၢ်ကလီကလီအသိးန့ၣ်တဂ့ၤလီၤ. အဝဲသ့ၣ်တဖၣ်အသူၣ်ခံးအသးခံးသတးဒီး, လီၤဖးကွံာ်ဒီးယွၤအတၢ်မူ, လၢတၢ်တသ့ၣ်ညါဘၣ်အိၣ်လၢအပူၤအဃိ, ဒီးလၢအသူၣ်ကိၢ်အသးကိၢ်အဃိလီၤ. အမဲာ်တဆှးလၢၤဘၣ်ဒီး, ဟ့ၣ်လီၤဒၣ်အသးလၢအသးကတၢအပူၤ, ဒ်သိးအကဂုာ်မၤကယဲၢ်တၢ်အဲၣ်တလ့ၢ်အဲၣ်တဘီခဲလၢာ်လီၤ. မ့မ့ၢ်သုတမၤလိဘၣ်ခရံာ်ဒ်န့ၣ်ဘၣ်. ဒ်ပစံးတၢ်အသိး, သုမ့ၢ်နၢ်ဟူအီၤဒီးဘၣ်တၢ်သိၣ်လိသုလၢအပူၤ, ဒ်တၢ်မ့ၢ်တၢ်တီလၢယ့ၣ်ၡူးအပူၤအသိး, ဒ်သိးသုကဘ့ၣ်လီၤကွံာ်သုနီၢ်လီၢ်လံၤ ဘၣ်ဃးဒီးသုတၢ်မၤလၢပျၢၤလၢအအုၣ်သံဝဲ ဒ်တၢ်လီတၢ်ဝ့ၤအတၢ်သးကွံအသိးန့ၣ်, ဒီးဒ်သိးသုကကဲထီၣ်ပှၤအသီလၢသးအတၢ်ဆိကမိၣ်, ဒီးကူထီၣ်သိးထီၣ်သုနီၢ်သီတ့အသးလၢတၢ်လီၤဂာ်ယွၤအသိး, လၢတၢ်တီတၢ်လိၤ, ဒီးတၢ်စီဆှံနီၢ်နီၢ်အပူၤလီၤ. မၤသးဒ်န့ၣ်ဒီး, ကွံာ်တ့ၢ်ကွံာ်တၢ်ကတိၤကဘျံးကဘျၣ်, ဒီးကတိၤလိာ်သုသးလၢတၢ်မ့ၢ်တၢ်တီတဂၤဒီးတဂၤတက့ၢ်. အဂ့ၢ်ဒ်အံၤ, ပမ့ၢ်ပဂီၤသကိးပဂီၤတဂၤဒီးတဂၤလီၤ. သးဒိၣ်ထီၣ်ဒီးမၤကမၣ်တၢ်တဂ့ၤ. လၢသုတၢ်သးဒိၣ်ထီၣ်န့ၣ် သုတဒုးလီၤနုာ်မုၢ်တဂ့ၤ, ဒီးဟ့ၣ်မုၣ်ကီၤလံၢ်အလီၢ်တဂ့ၤ. ပှၤလၢအဟုၣ်တၢ်, မ်အသုတဟုၣ်လၢၤတၢ်တဂ့ၤ. အခိၣ်တလိာ်, ဒ်သိးအကဟ့ၣ်နီၤတၢ်လၢပှၤဖှီၣ်ဖိယာ်ဖိဒီး, မ်အကျဲးစၢးမၤတၢ်ဂ့ၤလၢအစုသပှၢ်ပှၢ်တက့ၢ်. တၢ်ကတိၤအအၢအသီန့ၣ်, မ်သုသုတဒုးဟဲထီၣ်လၢသုကိာ်ပူၤနီတဘီတဂ့ၤ. ဒ်သိးပှၤနၢ်ဟူတၢ်တဖၣ် ကန့ၢ်ဘၣ်အဘျုးအဖှိၣ်ဒီး, ကတိၤတၢ်ဂ့ၤလၢတၢ်မၤထီၣ်မၤထီတၢ်ဖဲအလီၢ်အိၣ်တက့ၢ်. ဒီးသုတဒုးသးအုးယွၤအသးစီဆှံတဂ့ၤ. လၢအဝဲဒၣ်န့ၣ် သုဘၣ်တၢ်ဃံးဃာ်သု တုၤတၢ်ပှ့ၤက့ၤအမုၢ်တနံၤဘၣ်န့ၣ်လီၤ. ကယဲၢ်တၢ်အခၣ်, ဒီးတၢ်သးဒိၣ်, ဒီးတၢ်သးဟ့, ဒီးတၢ်ကလၢ်တၢ်, ဒီးဒုၣ်ဒွဲၣ်တၢ်, ဒီးကယဲၢ်တၢ်အအၢအသီခဲလၢာ်န့ၣ် ကွံာ်တ့ၢ်ကွံာ်တက့ၢ်. ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်, ဒ်ယွၤအိၣ်လၢခရံာ်အပူၤပျၢ်သုတၢ်အသိးန့ၣ်တက့ၢ်. အ့းဖ့းစူး အဆၢဒိၣ် 5 မၤသးဒ်န့ၣ်ဒီး, ကဲထီၣ်ပှၤကွၢ်လိယွၤ ဒ်ဖိသၣ်ဘိအသိးန့ၣ်တက့ၢ်. လဲၤသုဝဲလၢတၢ်အဲၣ်တၢ်ကွံအပူၤ, ဒ်ခရံာ်အဲၣ်ပှၤကွံပှၤ, ဒီးဟ့ၣ်လီၤကွံာ်အသးလၢပဂီၢ် လၢတၢ်မၤဘူၣ်ဒီးတၢ်လုၢ်လၢယွၤလၢတၢ်နၢမူအဂီၢ်အသိးတက့ၢ်. မ့မ့ၢ်တၢ်မၤကမၣ်မုၣ်ကမၣ်ခွါ, ဒီးတၢ်တကဆှီဘၣ်ထီရီတမံၤမ့ၢ်ဂ့ၤ, တၢ်သးကွံမ့ၢ်ဂ့ၤ, ထဲအမံၤ, မ်ပှၤသုတပှ့ၤဘၣ်လၢသုကျါတဂ့ၤ. ဒ်ပှၤစီဆှံဂ့ၤမၤဝဲအသိးန့ၣ်လီၤ. ဒီးတၢ်ကတိၤဆူဖျိဆူပျၢ်, ဒီးတၢ်ကတိၤဟးဂူာ်ဟးဂီၤ, ဒီးတၢ်ကတိၤလိာ်ဃိာ်လိာ်ကွဲန့ၣ်, မ့ၢ်အတဂ့ၤတဘၣ်ဘၣ်ဒီး, သုတကတိၤအီၤတဂ့ၤ. အခိၣ်တလိာ်ကတိၤတၢ်လၢတၢ်စံးထီၣ်ပတြၢၤယွၤအဘျုးအဖှိၣ်တက့ၢ်. အဂ့ၢ်ဒ်အံၤ, တၢ်အံၤသုသ့ၣ်ညါလၢကယဲၢ်ပှၤမၤကမၣ်မုၣ်ကမၣ်ခွါမ့ၢ်ဂ့ၤ, ပှၤအဲၣ်တလ့ၢ်အဲၣ်တဘီမ့ၢ်ဂ့ၤ, ပှၤသးကွံတၢ်မ့ၢ်ဂ့ၤ, လၢအမ့ၢ်ပှၤဘါတၢ်ဂီၤ, န့ၢ်ဘၣ်သါတၢ်လၢခရံာ်ဒီးယွၤအဘီအမုၢ်အပူၤတသ့ဘၣ်နီတဂၤဘၣ်. သုတဒုးလီသုသးလၢပှၤအတၢ်ကတိၤကလီကလီနီတဂၤတဂ့ၤ. အဂ့ၢ်ဒ်အံၤ, မ့ၢ်တၢ်န့ၣ်တဖၣ်အဃိဒီး, ယွၤအတၢ်သးဒိၣ်ဟဲဘၣ်ပှၤတစူၢ်ဘၣ်တၢ်ဘၣ်တဖၣ်န့ၣ်လီၤ. မၤသးဒ်န့ၣ်ဒီး, သုတမၤဃုာ်ဒီးအီၤတဂ့ၤ. အဂ့ၢ်ဒ်အံၤ, လၢသီန့ၣ်သုမ့ၢ်တၢ်ခံး, မ့မ့ၢ်ခဲကနံၣ်အံၤ သုမ့ၢ်တၢ်ကပီၤလၢကစၢ်အပူၤလီၤ. လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. အဂ့ၢ်ဒ်အံၤ, တၢ်ကပီၤအတၤသၣ်မ့ၢ်ကယဲၢ်တၢ်မၤဂ့ၤ, ဒီးတၢ်တီတၢ်လိၤ, ဒီးတၢ်မ့ၢ်တၢ်တီလီၤ. ဂုာ်ဃုသ့ၣ်ညါတၢ်လၢအဘၣ်ကစၢ်အသးတက့ၢ်. ဒီးသုတမၤဃုာ်ဒီးတၢ်ခံးအတၢ်မၤလၢအတၤသၣ်တအိၣ်ဘၣ်န့ၣ်တဂ့ၤ, အခိၣ်တလိာ်သိၣ်ဃီၣ်အီၤတက့ၢ်. အဂ့ၢ်ဒ်အံၤ, တၢ်လၢအဝဲသ့ၣ်မၤလၢတၢ်ခူသူၣ်န့ၣ် ထဲပစံၣ်ဃဲၤအီၤဒီးမ့ၢ်တၢ်မဲာ်ဆှးလီၤ. ဘၣ်ဆၣ်ဒီးကယဲၢ်တၢ်လၢအဘၣ်တၢ်သိၣ်ဃီၣ်န့ၣ် မ့ၢ်အဘၣ်တၢ်လီၣ်ဖျါထီၣ်အီၤလၢတၢ်ကပီၤလီၤ. အဂ့ၢ်ဒ်အံၤ, ကယဲၢ်တၢ်လၢအမၤဖျါတၢ်န့ၣ် မ့ၢ်တၢ်ကပီၤလီၤ. မၤသးဒ်န့ၣ်ဒီးတၢ်စံးဝဲဒၣ်, ပှၤလၢအမံ နၤဧၢ, ခူသ့ၣ်နီၣ်တက့ၢ်. ဂဲၤဆၢထၢၣ်က့ၤလၢတၢ်သံတက့ၢ်. ဒီးခရံာ်ကဟ့ၣ်လီၤနၤလၢတၢ်ကပီၤလီၤ. မၤသးဒ်န့ၣ်ဒီး တိၢ်သုသး ဒ်သိးသုကလဲၤကွၢ်ဟုၣ်ကွၢ်စူၣ်တၢ်, တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်, မ့ၢ်ဒ်ပှၤကူၣ်တၢ်သ့အသိးန့ၣ်တက့ၢ်. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. မၤသးဒ်န့ၣ်ဒီး ကဲထီၣ်လၢပှၤဟးဂီၤဖိတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. ဒီးအီမူၤသုသးလၢစပံးထံတဂ့ၤ, လၢအဝဲန့ၣ်အပူၤ မ့ၢ်တၢ်လုၢ်ကိလုၢ်ကပာ်လီၤ. မ့မ့ၢ်အိၣ်လၢပှဲၤဒီးသးန့ၣ်တက့ၢ်. ကတိၤလိာ်သုသးလၢထါစံးထီၣ်ပတြၢၤ, ဒီးတၢ်သးဝံၣ်, ဒီးထါဘၣ်ဃးဒီးသးန့ၣ်, ဒီးအုၣ်ထီၣ်, ဒီးစံးထီၣ်ပတြၢၤကစၢ်လၢသုသူၣ်ကံၢ်သးလဲတက့ၢ်. စံးထီၣ်ပတြၢၤပၢ်ယွၤအဘျုးအဖှိၣ်တဘိယူၢ်ဃီလၢတၢ်ခဲလၢာ်အဃိ, လၢပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. ပာ်လီၤလိာ်သုသးသကိးသကိးလၢသုဖီလာ်လၢတၢ်ပျံၤခရံာ်အပူၤတက့ၢ်. ပိာ်မုၣ်သ့ၣ်ဧၢ, ပာ်လီၤသုသးလၢသုဝၤအဖီလာ်, ဒ်လၢကစၢ်န့ၣ်အသိးတက့ၢ်. အဂ့ၢ်ဒ်အံၤ, ဝၤမ့ၢ်မါအခိၣ်, ဒ်ခရံာ်မ့ၢ်တၢ်အိၣ်ဖှိၣ်အခိၣ်အသိးန့ၣ်, ဒီးအဝဲဒၣ်န့ၣ်မ့ၢ်ပှၤအုၣ်က့ၤခီၣ်က့ၤပနီၢ်ခိတဂၤလီၤ. မၤသးဒ်န့ၣ်ဒီး, ဒ်တၢ်အိၣ်ဖှိၣ်အိၣ်လၢခရံာ်အဖီလာ်အသိးန့ၣ်, မ်မါသ့ၣ်တဖၣ်ပာ်လီၤအသးလၢအဝၤဒၣ်ဝဲအဖီလာ်လၢတၢ်ခဲလၢာ်အပူၤ ဒ်န့ၣ်အသိးတက့ၢ်. ပိာ်ခွါသ့ၣ်ဧၢ, အဲၣ်သုမါ, ဒ်ခရံာ်အဲၣ်တၢ်အိၣ်ဖှိၣ်, ဒီးဟ့ၣ်လီၤကွံာ်အသးလၢအဂီၢ်, ဒ်သိးအကမၤစီဆှံအီၤလၢတၢ်သ့စီလၢထံ, လၢတၢ်အကလုၢ်အကထါအဃိ, ဒ်သိးအကပာ်အီၤလၢအမဲာ်ညါဒၣ်ဝဲ, တၢ်အိၣ်ဖှိၣ်အိၣ်ဒီးအလၤအကပီၤ, ဒီးအမဲာ်သူမဲာ်ဂီၤမ့ၢ်ဂ့ၤ, အဖံးသွံၣ်မ့ၢ်ဂ့ၤ, တၢ်ဒ်န့ၣ်အသိးတဖၣ်မ့ၢ်ဂ့ၤ, တအိၣ်ဘၣ်. မ့ၢ်ဒ်သိးအကစီကဆှံ, ဒီးတသံၣ်သူတမီၢ်ကျၢ်ဘၣ်လီၤ. ဒ်န့ၣ်အသိး, ပိာ်ခွါသ့ၣ်တဖၣ်ဂ့ၤအဲၣ်အမါဒၣ်ဝဲ, ဒ်အအဲၣ်အနီၢ်ခိဒၣ်ဝဲအသိးန့ၣ်လီၤ. ပှၤလၢအအဲၣ်အမါဒၣ်ဝဲန့ၣ် အဲၣ်အသးဒၣ်ဝဲလီၤ. အဂ့ၢ်ဒ်အံၤ, ပှၤလၢအသးဟ့အညၣ်ဒၣ်ဝဲတအိၣ်ဘၣ်နီတဂၤဘၣ်. မ့ၢ်အလုၢ်ဝဲ, ဒီးအံးက့ၤကွၢ်က့ၤဝဲ, ဒ်ခရံာ်အံးက့ၤကွၢ်က့ၤအတၢ်အိၣ်ဖှိၣ်အသိးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်အနီၢ်ခိအဂီၤတဖၣ်, ဒီးလၢအညၣ်, ဒီးအဃံတဖၣ်လီၤ. မ့ၢ်တၢ်န့ၣ်အဃိဒီး, ပိာ်ခွါကဟးသဒၣ်အမိၢ်ဒီးအပၢ်, ဒီးကဘျုးအသးဒီးအမါ, ဒီးအဝဲခံဂၤန့ၣ် ကကဲထီၣ်တညၣ်ဃီလီၤ. တၢ်အံၤမ့ၢ်တၢ်ခူသူၣ်ဖးဒိၣ်လီၤ. ဘၣ်ဆၣ်ဒီးယစံးတၢ်န့ၣ်မ့ၢ်လၢခရံာ်ဒီးအတၢ်အိၣ်ဖှိၣ်အဂ့ၢ်လီၤ. ဘၣ်ဆၣ်ဒီးသုဝဲဒၣ်အံၤ, ဒ်သုအဲၣ်လီၤသုသးအသိး, တဂၤအဲၣ်အမါ, တဂၤအဲၣ်အမါဒၣ်ဝဲတက့ၢ်. ဒီးပိာ်မုၣ်န့ၣ် မ်အယူးယီၣ်အဝၤတက့ၢ်. အ့းဖ့းစူး အဆၢဒိၣ် 6 ဖိသၣ်သ့ၣ်ဧၢ, စူၢ်သုမိၢ်သုပၢ်လၢကစၢ်အပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်မ့ၢ်အတီအလိၤလီၤ. ယူးယီၣ်နမိၢ်ဒီးနပၢ်တက့ၢ်. တၢ်န့ၣ်မ့ၢ်တၢ်မၤလိာ်အခီၣ်ထံးတဘီလၢအအိၣ်ဒီးတၢ်စံးပာ်လီၤ. ဒ်သိးနကဘီၣ်ထီၣ်ညီထီၣ်, ဒီးနသးကကၢကခိၣ်လၢဟီၣ်ခိၣ်ချၢလီၤ. ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတဂ့ၤ. မ့မ့ၢ်လုၢ်အီၣ်အီၤလၢကစၢ်အတၢ်သိၣ်တၢ်သီ, ဒီးအတၢ်သိၣ်ဃီၣ်သီဃီၣ်အပူၤတက့ၢ်. ကုၢ်သ့ၣ်ဧၢ, စူၢ်သုကစၢ်ဘၣ်ဃးဒီးဖံးဒီးညၣ်အံၤ, လၢတၢ်ပျံၤ, ဒီးတၢ်ကနိး, လၢသုသးဒီဖျၢၣ်ညါ, ဒ်လၢခရံာ်အသိးန့ၣ်တက့ၢ်. တမ့ၢ်ဘၣ်ထဲလၢသုအိၣ်လၢအမဲာ်ညါ, ဒ်ပှၤလၢအမၤတၢ်ဘၣ်ပှၤကညီအသးအသိးန့ၣ်ဘၣ်. မ့ၢ်ဒ်ခရံာ်အကုၢ်အသိးဒီး, မၤတၢ်ဘၣ်ယွၤအသးလၢသုသူၣ်ကံၢ်သးလဲ, ဒီးမၤကုၢ်အတၢ်မၤလၢသးဂ့ၤ, တမ့ၢ်ဘၣ်ဒ်လၢပှၤကညီအဂီၢ်အသိးဘၣ်, မ့ၢ်ဒ်လၢကစၢ်အဂီၢ်အသိးန့ၣ်လီၤ. အဂ့ၢ်ဒ်အံၤ, သုသ့ၣ်ညါလၢဖဲဒၣ်ပှၤလၢအမၤတၢ်ဂ့ၤ, ပှၤကုၢ်ဖိမ့ၢ်ဂ့ၤ, ပှၤသဘျ့ဖိမ့ၢ်ဂ့ၤ, ကန့ၢ်ဘၣ်တၢ်လၢကစၢ်အစုပူၤ, ဒ်အမၤတၢ်အသိးလီၤ. ဒီးကစၢ်သ့ၣ်ဧၢ, မၤအဝဲသ့ၣ်တဖၣ်ဒ်န့ၣ်အသိး, ဒီးကတိၤပျံၤတၢ်တဂ့ၤ. အဂ့ၢ်ဒ်အံၤ, သုသ့ၣ်ညါလၢသုကစၢ်ဒီးအဝဲသ့ၣ်အကစၢ် အိၣ်စ့ၢ်ကီးလၢမူခိၣ်, ဒီးတကွၢ်မဲာ်ဘၣ်ပှၤကညီဘၣ်လီၤ. တၢ်ကတိၤလၢခံကတၢၢ်, ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိအကမီၤအဂံၢ်အဘါအပူၤတက့ၢ်. သိးထီၣ်ယွၤအစုကဝဲၤခဲလၢာ်, ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်အခိၣ်, ဒီးတၢ်အစိအကမီၤ, ဒီးအအံၤတဃၣ်အတၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. မၤသးဒ်န့ၣ်ဒီး, ဟံးန့ၢ်ယွၤအစုကဝဲၤခဲလၢာ်, ဒ်သိးသုဆၢထၢၣ်လၢမုၢ်နံၤအအၢန့ၣ်ကသ့, ဒီးဒ်သိးသုမၤတၢ်ခဲလၢာ်ဝံၤဒီး သုကဆၢထၢၣ်တက့ၢ်. မၤသးဒ်န့ၣ်ဒီး, ကံၢ်တူာ်သူယီၢ်ဒ့ဒီးတၢ်မ့ၢ်တၢ်တီ, ဒီးသိးထီၣ်တၢ်တီတၢ်လိၤအသကိး, ဒီးဖျီၣ်သုခီၣ်ဒီးတၢ်သးခုအကစီၣ် ဘၣ်ဃးဒီးတၢ်ဃူတၢ်ဖိးအတၢ်ကတဲာ်ကတီၤ, ဒီးဆၢထၢၣ်တက့ၢ်. လၢတၢ်ခဲလၢာ်အဖီခိၣ်န့ၣ်, ဒ်သိးသုမၤလီၤပံာ်မုၣ်ကီၤလံၢ်အပျၢ်မ့ၣ်အူခဲလၢာ်လၢအီၤကသ့ဒီး, ဟံးထီၣ်တၢ်နာ်အကတီၢ်တက့ၢ်. ဒီးကုၢ်ထီၣ်တၢ်အုၣ်က့ၤခီၣ်က့ၤအခိၣ်ကုၢ်သုး, ဒီးဟံးထီၣ်သးအနးလၢအမ့ၢ်ယွၤအကလုၢ်အကထါတက့ၢ်. ဘါထုကဖၣ်တၢ်လၢကယဲၢ်တၢ်ဘါထုကဖၣ်, ဒီးတၢ်ဃ့ကညးကိးအကတီၢ်ဒဲး လၢသုသူၣ်ကံၢ်သးလဲ, ဒီးဆိးသီသပှၢ်ပှၢ်လၢတၢ်န့ၣ်အဂ့ၢ်, ဒီးဘါထုကဖၣ်န့ၢ်ပှၤစီဆှံခဲလၢာ်အဂီၢ်, ဒီးယဂီၢ်, ဒ်သိးတၢ်ကဟ့ၣ်ယအဲးထီၣ်ယထးခိၣ်အိၣ်ဒီးယသးခူတလ့ၢ်, ဒ်သိးယကမၤဖျါထီၣ်တၢ်သးခုအကစီၣ်အတၢ်ခူသူၣ်, လၢယမ့ၢ်အကလူးတဂၤလၢအဘၣ်တၢ်စၢဃာ်, ဒ်သိးယကစံၣ်တဲၤတဲလီၤအီၤခူတလ့ၢ်, ဒ်ယဂ့ၤစံၣ်တဲၤတဲလီၤတၢ်အသိးန့ၣ်တက့ၢ်. ဘၣ်ဆၣ်ဒီး, ဒ်သိးသုကသ့ၣ်ညါစ့ၢ်ကီး, တၢ်လၢအဘၣ်ဃးဒီးယၤ, တၢ်လၢယမၤန့ၢ်ဒီး ဒီပုၢ်ဝဲၢ်လၢတၢ်အဲၣ်အီၤ, ဒီးတၢ်အခ့အပှၤလၢအကလုၢ်တီလၢကစၢ်အပူၤ, စီၤတူဃံကူးတဂၤန့ၣ် ကဘိးဘၣ်သ့ၣ်ညါသုလၢတၢ်ခဲလၢာ်လီၤ. ဒ်သိးသုကသ့ၣ်ညါတၢ်ဘၣ်ဃးဒီးယၤ, ဒ်သိးအကမၤမုာ်ထီၣ်က့ၤသုသးဒီး ယမၢအလဲၤဆူသုအိၣ်လၢတၢ်န့ၣ်အဃိလီၤ. မ်တၢ်ဃူတၢ်ဖိးဒီးတၢ်အဲၣ်တၢ်ကွံအိၣ်ဒီးတၢ်နာ်ဟဲလၢပၢ်ယွၤ, ဒီးကစၢ်ယ့ၣ်ၡူးခရံာ်န့ၣ် ဘၣ်ပဒီပုၢ်ဝဲၢ်န့ၣ်တက့ၢ်. ပှၤလၢအအဲၣ်ပကစၢ်ယ့ၣ်ၡူးခရံာ်လၢအသူၣ်ကံၢ်သးလဲခဲလၢာ်န့ၣ်, မ်တၢ်ဘျုးတၢ်ဖှိၣ်ကအိၣ်ဒီးအီၤတက့ၢ်. လံာ်စီၤပီလူးကွဲးန့ၢ် ပှၤဖံလံးပံးဖိ, ဖံလံးပံးအဆၢဒိၣ် 1. ယ့ၣ်ၡူးခရံာ်အကုၢ်အပှၤ စီၤပီလူး, ဒီးစီၤတံၤမသ့း, စံးဘၣ်ကယဲၢ်ပှၤစီဆှံ လၢယ့ၣ်ၡူးခရံာ်အပူၤအိၣ်လၢဖံလံးပံးခဲလၢာ်, အိၣ်ဒီးပှၤကွၢ်တၢ်ဒီးတၢ်အခ့အပှၤသ့ၣ်တဖၣ်န့ၣ်, မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပပၢ်ယွၤ, ဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. ဖဲဒၣ်ယသ့ၣ်နီၣ်ထီၣ်က့ၤသုကိးစုဒဲးန့ၣ်, ယစံးထီၣ်ပတြၢၤယကစၢ်အဘျုးအဖှိၣ် လၢကယဲၢ်ယဘါထုကဖၣ်တၢ်အပူၤလၢသုဂီၢ်ခဲလၢာ်, ဒီးယဃ့ကညးတၢ်အိၣ်ဒီးတၢ်သးခုတထံၣ်ဃီ လၢသုဂုာ်မၤဃုာ်လၢတၢ်သးခုအကစီၣ်အဂီၢ် လၢမုၢ်နံၤခီၣ်ထံးတုၤခဲကနံၣ်အံၤအဃိလီၤ. ယနာ်တၢ်အံၤဒၣ်လဲာ်လၢပှၤလၢအမၤထီၣ်သီတၢ်မၤအဂ့ၤတမံၤလၢသုပူၤတဂၤ ကမၤလၢထီၣ်ပှဲၤထီၣ်ဝဲ တုၤလီၤလၢယ့ၣ်ၡူးခရံာ်အမုၢ်နံၤန့ၣ်လီၤ. ဒ်န့ၣ်အသိး ယဂ့ၤဆိကမိၣ်တၢ်လၢသုဂ့ၢ်ခဲလၢာ်လီၤ. အဂ့ၢ်ဒ်အံၤ, သုအိၣ်လၢယသးကံၢ်ပူၤ, အဂ့ၢ်ဒ်အံၤ, လၢယဘၣ်တၢ်စၢဃာ်, ဒီးလၢယကတိၤပူၤဖျဲးတၢ်, ဒီးမၤဂၢၢ်မၤကျၢၤတၢ်သးခုအကစီၣ်အပူၤန့ၣ်, သုဝဲခဲလၢာ်မ့ၢ်ပှၤဘၣ်ဃုာ်တၢ်ဘျုးတၢ်ဖှိၣ်အံၤဒီးယၤလီၤ. အဂ့ၢ်ဒ်အံၤ, ယသးသယုၢ်ဘၣ်သုခဲလၢာ်လၢယ့ၣ်ၡူးခရံာ်အတၢ်သးကညီၤအပူၤဆံးအါဆံးအါန့ၣ်, ယွၤမ့ၢ်တၢ်အုၣ်အသးလၢယဂီၢ်လီၤ. ဒီးယဘါထုကဖၣ်တၢ်ဒ်အံၤ, လၢသုတၢ်အဲၣ်တၢ်ကွံကအါထီၣ်ဒိၣ်ထီၣ်လၢတၢ်သ့ၣ်ညါအပူၤ, ဒီးလၢကယဲၢ်တၢ်နၢ်ပၢၢ်အပူၤ, ဒ်သိးသုကနီၤဖးတၢ်လီၤဆီတဖၣ်အဆၢ, ဒ်သိးသုကစီကဆှံ, ဒီးသုတၢ်ကမၣ်တအိၣ်ဘၣ်ဖဲခရံာ်အမုၢ်နံၤဒီး, သုကလၢထီၣ်ပှဲၤထီၣ်ဒီးတၢ်တီတၢ်လိၤအတၤသၣ်လၢယ့ၣ်ၡူးခရံာ်အဃိ, လၢယွၤအလၤအကပီၤဒီးအတၢ်စံးထီၣ်ပတြၢၤအဂီၢ်လီၤ. ဒီပုၢ်သ့ၣ်ဝဲၢ်သ့ၣ်ဧၢ, ယသးအိၣ်လၢသုကသ့ၣ်ညါလၢတၢ်မၤအသးလၢယၤအံၤ ကဲထီၣ်ကဒါက့ၤလံလၢတၢ်မၤစၢၤတၢ်သးခုအကစီၣ်လံ. တုၤဒၣ်လဲာ်ယဘၣ်တၢ်စၢဃာ်လၢခရံာ်အဃိန့ၣ် အိၣ်ဖျါထီၣ်လၢစီၤပၤသုးဖိအလီၢ်ခဲလၢာ်, ဒီးလၢအလီၢ်သကုၤဆးဒးလီၤ. ဒီးဒီပုၢ်ဝဲၢ်အါတက့ၢ်လၢကစၢ်အပူၤ အတၢ်နာ်ဆူၣ်ထီၣ်လၢယတၢ်စၢဃာ်အဃိသတးဒီး, တပျံၤဘၣ်တၢ်ဘၣ်ဒီး, စံၣ်တဲၤတဲလီၤတၢ်အကလုၢ်အကထါ လၢအသးခူတလ့ၢ်အါဒၣ်တၢ်တက့ၢ်လီၤ. တနီၤနီၤမ့ၢ်အသးက့ၢ်, ဒီးအ့ၣ်လိာ်ဆိးက့လိာ်အသးဒီး, စံၣ်တဲၤတဲလီၤခရံာ်အဂ့ၢ်အကျိၤ, ဒီးတနီၤနီၤလၢသးဂ့ၤလီၤ. ဒီးပှၤတနီၤနီၤသ့ၣ်ညါလၢတၢ်ပာ်ယၤလၢတၢ်မၤတဒီဃာ်တၢ်သးခုအကစီၣ်ဒီး, စံၣ်တဲၤတဲလီၤဝဲလၢတၢ်အဲၣ်တၢ်ကွံလီၤ. ပှၤတနီၤနီၤအသးတကဆှီဘၣ်, ဒီးဆိကမိၣ်လၢအကပာ်ဖှိၣ်တၢ်နးတၢ်ဖှီၣ်ဒီးယတၢ်စၢဃာ်ဒီး, စံၣ်တဲၤတဲလီၤခရံာ်လၢတၢ်အ့ၣ်လိာ်ဆိးက့လိာ်လီၤ. မ့မ့ၢ်ဒ်န့ၣ်ဒီး မ့ၢ်မနုၤလဲၣ်. ကယဲၢ်အစံၣ်တဲၤတဲလီၤတၢ်ဒ်အံၤဒ်နုၤန့ၣ်, လၢတၢ်လီတၢ်ဝ့ၤမ့ၢ်ဂ့ၤ, လၢတၢ်တီတၢ်လိၤမ့ၢ်ဂ့ၤ, မ့ၢ်ပှၤစံၣ်တဲၤတဲလီၤခရံာ်ဒီး ယသးခုဒီး မ့ၢ်မးယကသးခုလီၤ. အဂ့ၢ်ဒ်အံၤ, ယသ့ၣ်ညါလၢသုဘါထုကဖၣ်တၢ်, ဒီးယ့ၣ်ၡူးခရံာ်အသးမၤစၢၤတၢ်သတးဒီး, တၢ်မၤအသးအံၤ ကကဲထီၣ်က့ၤလၢတၢ်အုၣ်က့ၤခီၣ်က့ၤယၤအဂီၢ်, ဒ်ယကွၢ်လၢ်တၢ်, ဒီးယတၢ်မုၢ်လၢ်အသိး, လၢယမဲာ်တဆှးဘၣ်လၢတၢ်နီတမံၤဘၣ်, မ့မ့ၢ်လၢယအိၣ်ဒီးယသးခူတလ့ၢ်လၢတၢ်ခဲလၢာ်အပူၤ, ဒ်ကိးဘျီကိးဘျီအသိးန့ၣ်, ခဲကနံၣ်အံၤစ့ၢ်ကီး, ယမူမ့ၢ်ဂ့ၤ, ယသံမ့ၢ်ဂ့ၤ, ခ ခရံာ်ကဘၣ်တၢ်ပာ်ဒိၣ်အီၤလၢယနီၢ်ခိအပူၤလီၤ. အဂ့ၢ်ဒ်အံၤ, လၢယဂီၢ် ယမူန့ၢ်မ့ၢ်ခရံာ်, ဒီးယသံန့ၢ်မ့ၢ်တၢ်ဘျုးလီၤ. ဒီးယမ့ၢ်မူလၢတၢ်ဖံးတၢ်ညၣ်အပူၤဒီး, တၢ်န့ၣ်မ့ၢ်ယမၤတၢ်အတၤသၣ်, ဒီးယကဃုထၢဖဲလဲၣ်တမံၤလဲၣ်န့ၣ် ယတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်သနံးထီၣ်ယၤလၢတၢ်ခံမံၤအဘၢၣ်စၢၤလီၤ. တၢ်မိၣ်က့ၤယသး ဒီးအိၣ်ဒီးခရံာ်လီၤ. အန့ၣ်မ့ၢ်အဂ့ၤဒၣ်တၢ်ဒိၣ်ဒိၣ်ကလဲာ်လီၤ. ဘၣ်ဆၣ်ဒီးယအိၣ်လၢတၢ်ဖံးတၢ်ညၣ်အပူၤန့ၣ် မ့ၢ်အဂ့ၤဒၣ်တၢ်လၢသုဂီၢ်လီၤ. ဒီးယနာ်တၢ်န့ၣ်သတးဒီး, ယသ့ၣ်ညါလၢယကအိၣ်ဒံး, ဒီးအိၣ်စ့ၢ်ကီးဒီးသုခဲလၢာ်လၢသုကထီၣ်ကထီဒီးသးခုတၢ်လၢတၢ်နာ်အပူၤအဂီၢ်, ဒ်သိးယမ့ၢ်ဟဲအိၣ်ကဒီးဒီးသုဒီး, သုတၢ်စံးထီၣ်ပတြၢၤကအါထီၣ်လၢယဃိလၢယ့ၣ်ၡူးခရံာ်အပူၤလီၤ. ထဲတၢ်အံၤ, မ်သုမၤတၢ်လၢအကြၢးဒီးခရံာ်အတၢ်သးခုအကစီၣ်တက့ၢ်. ဒ်သိးယမ့ၢ်ဟဲထံၣ်သုမ့ၢ်ဂ့ၤ, ယမ့ၢ်အိၣ်လီၤဖးမ့ၢ်ဂ့ၤ, ယကနၢ်ဟူတၢ်ဘၣ်ဃးဒီးသုလၢသုဆၢထၢၣ်လၢသုသးတဖျၢၣ်ဃီ, ဒီးလၢသုအိၣ်ဒီးသးတဖျၢၣ်ဃီဒီး, ဂုာ်မၤဃုာ်တၢ်လၢတၢ်နာ်ဘၣ်ဃးဒီးတၢ်သးခုအကစီၣ်, ဒီးလၢသုတပျံၤတဖုးဘၣ်သုဒုၣ်သုဒါနီတမံၤဘၣ်လီၤ. တၢ်န့ၣ်မ့ၢ်အဝဲသ့ၣ်အတၢ်ဟးဂီၤအပနီၣ်, ဘၣ်ဆၣ်ဒီးမ့ၢ်သုတၢ်အုၣ်က့ၤခီၣ်က့ၤအပနီၣ်, ဒီးအဝဲန့ၣ်မ့ၢ်တၢ်ဟဲဝဲလၢယွၤလီၤ. အဂ့ၢ်ဒ်အံၤ, တၢ်ဟ့ၣ်သုလၢခရံာ်အဂီၢ် ထဲလၢသုကစူၢ်က့ၤနာ်က့ၤအီၤတမ့ၢ်ဘၣ်, မ့ၢ်လၢသုကဘၣ်တၢ်နးတၢ်ဖှီၣ်လၢအဂီၢ်စ့ၢ်ကီးလီၤ. အဂ့ၢ်ဒ်အံၤ, သုအိၣ်ဒီးတၢ်ဒုးတၢ်ယၤတမံၤဃီလၢသုထံၣ်လၢယလိၤ, ဒီးခဲကနံၣ်အံၤ သုနၢ်ဟူလၢအအိၣ်လၢယလိၤလီၤ. ဖံလံးပံး ဆၢဒိၣ် 2. မၤသးဒ်န့ၣ်ဒီး, တၢ်သဆၣ်ထီၣ်ပခံမ့ၢ်အိၣ်လၢခရံာ်အပူၤ, တၢ်အမုာ်ဘၣ်ဃးဒီးတၢ်အဲၣ်တၢ်ကွံမ့ၢ်အိၣ်, သးအတၢ်ရ့လိာ်မ့ၢ်အိၣ်, တၢ်သးအိၣ်တၢ်, ဒီးတၢ်သးကညီၤတၢ်မ့ၢ်အိၣ်သတးဒီး, လၢသုဆိကမိၣ်တၢ်ဒ်သိးသိး, အိၣ်ဒီးတၢ်အဲၣ်တၢ်ကွံဒ်သိးသိး, အိၣ်ဒီးသုသးတဖျၢၣ်ဃီ, ဒီးဆိကမိၣ်တၢ်တမံၤဃီအဃိဒီး, မၤလၢထီၣ်ပှဲၤထီၣ်ယတၢ်သးခုတက့ၢ်. လၢတၢ်အ့ၣ်လိာ်ဆိးက့ဒီးတၢ်ဟူထီသါလီၤကလီကလီန့ၣ် မၤတၢ်နီတမံၤတဂ့ၤ. မ့မ့ၢ်လၢတၢ်ဆီၣ်လီၤသုသးသတးဒီး, မ်ပှၤပာ်ပှၤဂၤဂ့ၤန့ၢ်အကစၢ်ဒၣ်ဝဲတက့ၢ်. သုတကွၢ်တဂၤလၢအတၢ်ဒၣ်ဝဲ, တဂၤလၢအတၢ်ဒၣ်ဝဲတဂ့ၤ. မ်အကွၢ်တဂၤလၢပှၤဂၤအတၢ်, တဂၤလၢပှၤဂၤအတၢ်စ့ၢ်ကီးတက့ၢ်. သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ်, မ်အအိၣ်စ့ၢ်ကီးလၢသုပူၤတက့ၢ်. အဝဲဒၣ်န့ၣ် အိၣ်ဒီးယွၤအက့ၢ်အဂီၤဒီး, ပာ်အသးထဲသိးဒီးယွၤဒီး, တဆိကမိၣ်လၢအဂုာ်န့ၢ်ပှၤဂၤအတၢ်ဘၣ်. ဘၣ်ဆၣ်ဒီးညိကွံာ်အလၤအကပီၤ, ဒီးလိၣ်ထီၣ်အသးလၢပှၤကညီ, ဒီးဒိးန့ၢ်ကုၢ်အက့ၢ်အဂီၤလီၤ. ဒီးဘၣ်တၢ်ထံၣ်န့ၢ်အီၤလၢအက့ၢ်အဂီၤဒ်ပှၤကညီအသိးသတးဒီး, ဆီၣ်လီၤအသးဒီးစူၢ်ဝဲတုၤအဒိးသံအသး, အခိၣ်တလိၤတုၤအဒိးသံအသးလၢထူစုညါအလိၤလီၤ. မၤသးဒ်န့ၣ်ဒီး ယွၤပာ်ထီၣ်ထီအီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်အမံၤခဲလၢာ်, ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ် ကချံးလီၤအခီၣ်လၢယ့ၣ်ၡူးအမံၤ, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤလၢ ယ့ၣ်ၡူးခရံာ်မ့ၢ်ကစၢ် လၢပၢ်ယွၤအလၤကပီၤအဂီၢ်လီၤ. မ်ဒ်န့ၣ်ဒီး ယပှၤသးဘိသ့ၣ်ဧၢ, ဒ်သုစူၢ်တၢ်တဘိယူၢ်ဃီ, တမ့ၢ်ဘၣ်ထဲလၢယမဲာ်ညါဧိၤဘၣ်, မ့ၢ်လၢယလီၤဖးဒီးသုခဲကနံၣ်အံၤအါတက့ၢ်သတးဒီး, မၤသုတၢ်အုၣ်က့ၤခီၣ်က့ၤဒၣ်သုဝဲလၢတၢ်ပျံၤဒီးတၢ်ကနိးတက့ၢ်. အဂ့ၢ်ဒ်အံၤ, ပှၤလၢအမၤဝဲဖဲဒၣ်အသးဂ့ၤလၢသုပူၤ, ဒ်သိးသုသးကအိၣ်, ဒီးဒ်သိးသုကမၤတၢ်န့ၣ် မ့ၢ်ယွၤလီၤ. တၢ်ကဒူးကဒ့ၣ်တၢ်ဒီးတၢ်ဂ့ၢ်လိာ်ဘှီလိာ်တအိၣ်ဘၣ်ဒီး, မၤသုတၢ်ခဲလၢာ်, ဒ်သိးသုကကဲထီၣ်ပှၤလၢတၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်, ဒီးပှၤတမၤအၢဘၣ်တၢ်ဘၣ်, ယွၤအဖိလၢအတၢ်ကမၣ်တအိၣ်ဘၣ်, လၢပှၤသူၣ်က့ၣ်သးက့ၣ် သူၣ်ကီသးကီတစိၤအကျါန့ၣ်တက့ၢ်. သုယူၢ်ထီၣ်တၢ်မူအကလုာ်အကထါလၢအဝဲသ့ၣ်အကျါသတးဒီး, သုအိၣ်ဖျါထီၣ်ဒ်တၢ်ကပီၤတဖၣ်လၢဟီၣ်ခိၣ်ချၢအသိးန့ၣ်လီၤ. အန့ၣ်ဒီးသုကကဲထီၣ်လၢယသူၣ်ကခုယသးကခုအလီၢ်လၢခရံာ်အမုၢ်နံၤ, လၢယတဃ့ၢ်ကလီကလီဘၣ်, ဒီးလၢယတမၤဘၣ်တၢ်ကလီကလီဘၣ်အဂ့ၢ်လီၤ. မ့ၢ်လံ, တၢ်မ့ၢ်ဂၢ်လီၤယၤလၢတၢ်လုၢ်ဒီးတၢ်မၤဘၣ်ဃးဒီးသုတၢ်နာ်အဖီခိၣ်ဒီး, ယသးခုဒီးယသးခုဃုာ်ဒီးသုခဲလၢာ်လီၤ. ဒ်န့ၣ်အသိး သုသးခုစ့ၢ်ကီး, ဒီးသုသးခုဃုာ်ဒီးယၤလီၤ. ဒီးယမုၢ်လၢ်တၢ်လၢကစၢ်ယ့ၣ်ၡူးအပူၤ, လၢယကမၢလီၤစီၤတံၤမသ့းဆူသုအိၣ်ချ့သဒံး, ဒ်သိးယကသ့ၣ်ညါစ့ၢ်ကီးတၢ်ဘၣ်ဃးဒီးသုသတးဒီး, ယသးကမုာ်ထီၣ်လီၤ. အဂ့ၢ်ဒ်အံၤ, ပှၤလၢအသးဒ်သိးဒီးအီၤ, လၢအကအံးကကွၢ်သုဒ်အဝဲဒၣ်အသိးန့ၣ်, တအိၣ်ဘၣ်ဒီးယၤနီတဂၤဘၣ်. အဂ့ၢ်ဒ်အံၤ, ပှၤခဲလၢာ်ဃုအတၢ်ဒၣ်ဝဲဒီး, တမ့ၢ်ဘၣ်ယ့ၣ်ၡူးခရံာ်အတၢ်ဘၣ်. မ့မ့ၢ်အဝဲတဂၤန့ၣ်, သုသ့ၣ်ညါတၢ်မၤကွၢ်အီၤလၢအမၤဝဲဒီးယၤလၢတၢ်သးခုအကစီၣ်အဂီၢ်, ဒ်ဖိဒီးပၢ်အသိးန့ၣ်လီၤ. မၤသးဒ်န့ၣ်ဒီး, တၢ်ဘၣ်ဃးဒီးယၤကမၤအသးဒ်လဲၣ်ဒ်လဲၣ်န့ၣ် တုၤယသ့ၣ်ညါဒီး, ယမုၢ်လၢ်လၢယကမၢလီၤအဝဲဒၣ်ဆူသုအိၣ်တကီၢ်ခါလီၤ. ဒီးယနာ်လၢကစၢ်အပူၤ, လၢယကဟဲယကစၢ်ဒၣ်ယဲဆူသုအိၣ်ချ့ချ့စ့ၢ်ကီးလီၤ. မ့ၢ်နာ်သက့ဒ်န့ၣ်ဒီး, ပှၤလၢအမၤဃုာ်တၢ်ဒီးယၤ, ပှၤသုးဖိသကိးဒီးယၤ, သုပှၤလၢအအံးက့ၤကွၢ်က့ၤယၤ, ယဒီပုၢ်ဝဲၢ်, သုကလုာ် စီၤအ့ပးပြီဒံတူးတဂၤန့ၣ်, ယဆိကမိၣ်လၢယဂ့ၤမၢအလဲၤဆူသုအိၣ်လီၤ. အဂ့ၢ်ဒ်အံၤ, အသးသယုၢ်ဘၣ်သုခဲလၢာ်, ဒီးအသးအုၣ်ဝဲလၢသုနၢ်ဟူလၢအဘၣ်တၢ်ဆါအဃိလီၤ. အဂ့ၢ်ဒ်အံၤ, ဘၣ်မးတၢ်ဆါဘူးဒီးအကသံလီၤ. ဘၣ်ဆၣ်ဒီးယွၤသးကညီၤအီၤ, ဒီးတမ့ၢ်ဘၣ်ထဲအဝဲဒၣ်ဧိၤဘၣ်, မ့ၢ်ယၤစ့ၢ်ကီး, ဒ်သိးယသုတဘၣ်တၢ်သးအုးလၢတၢ်သးအုးအဖီခိၣ်တဂ့ၤလီၤ. မၤသးဒ်န့ၣ်ဒီး, ယမၢလီၤအီၤချ့ဒၣ်တၢ်တက့ၢ်, ဒ်သိးတုၤသုထံၣ်အီၤကဒီးဒီး, သုသးကခုဒီး ယတၢ်သးအုးကစှၤလီၤလီၤ. မၤသးဒ်န့ၣ်ဒီး, တူၢ်လိာ်အီၤလၢကစၢ်အပူၤ လၢကယဲၢ်တၢ်သးခု, ဒီးဒုးအိၣ်ပှၤဒ်န့ၣ်အသိးတဖၣ် ဒီးတၢ်ယူးယီၣ်အီၤတက့ၢ်. အဂ့ၢ်ဒ်အံၤ, လၢခရံာ်အတၢ်မၤအဃိန့ၣ်, မ့ၢ်အအိၣ်ဘူးဒီးတၢ်သံ, ဒီးသုတၢ်မၤလၢယဂီၢ်အိၣ်စှၤသတးဒီး, ဒ်သိးအကမၤပှဲၤထီၣ်ဝဲဒီး တသးလီဘၣ်အသးဘၣ်လီၤ. ဖံလံးပံး အဆၢဒိၣ် 3 တၢ်ကတိၤလၢခံကတၢၢ်အံၤ, ယပုၢ်သ့ၣ်ဝဲၢ်သ့ၣ်ဧၢ, သူၣ်ခုသးခုလၢကစၢ်အပူၤတက့ၢ်. ယကွဲးန့ၢ်သုလၢတၢ်ဒ်သိးသိးန့ၣ် တမၤဘှံးဘၣ်ယသးဘၣ်, ဒီးမ့ၢ်တၢ်ဂ့ၤလၢသုဂီၢ်လီၤ. ပလီၢ်သုသးလၢထွံၣ်တဖၣ်တက့ၢ်. ပလီၢ်သုသးလၢပှၤမၤတၢ်အၢတဖၣ်တက့ၢ်. ပလီၢ်သုသးလၢပှၤကူးတဲာ်ဖိတဖၣ်တက့ၢ်. အဂ့ၢ်ဒ်အံၤ, ပမ့ၢ်ပှၤကူးတရံးဖိလၢအမၤယွၤအတၢ်လၢသး, ဒီးပပာ်ပသးကဖၢလၢလၢယ့ၣ်ၡူးခရံာ်အပူၤ, ဒီးတသန့ၤဘၣ်ပသးလၢတၢ်ဖံးတၢ်ညၣ်အပူၤဘၣ်. ဘၣ်ဆၣ်ဒီး ယသန့ၤယသးလၢတၢ်ဖံးတၢ်ညၣ်အပူၤအလီၢ်အိၣ်ဝဲလီၤ. ပှၤဂၤမ့ၢ်ဆိကမိၣ်လၢအသန့ၤအသးလၢတၢ်ဖံးတၢ်ညၣ်အပူၤအလီၢ်အိၣ်ဝဲဒီး, ယဲဒၣ်အံၤအိၣ်အါန့ၢ်အန့ၣ်တက့ၢ်လီၤ. လၢဃိးနံၤတနံၤအပူၤန့ၣ် ယဒိးတၢ်ကူးတရံး, ယဘၣ်ဃးဒီးပှၤအံၣ်စရ့လးဖိတကလုာ်, စီၤဘံၣ်ယၤမံၣ်အဒူၣ်, ပှၤဧ့ၤဘြံၤဖိလီၤစၢၤလီၤသွဲၣ်လၢပှၤဧ့ၤဘြံၤဖိ, လၢတၢ်သိၣ်တၢ်သီအဂ့ၢ် ပှၤဖၤရံၤၡဲ, လၢတၢ်ဂဲၤလိာ်အဂ့ၢ်, ယမၤအၢမၤသီတၢ်အိၣ်ဖှိၣ်, လၢတၢ်တီတၢ်လိၤဘၣ်ဃးဒီးတၢ်သိၣ်တၢ်သီတမံၤအဂ့ၢ်, တၢ်ပာ်တၢ်ကမၣ်လၢယလိၤအလီၢ်တအိၣ်ဘၣ်. ဘၣ်ဆၣ်ဒီးတၢ်လၢအမၤအါထီၣ်န့ၣ်, ယပာ်အီၤလၢတၢ်မၤဟါမၢ်ယတၢ်လၢခရံာ်အဃိန့ၣ်လီၤ. အခိၣ်တလိာ် ယပာ်တၢ်ခဲလၢာ်လၢတၢ်မၤဟါမၢ်ယတၢ်လၢတၢ်ဂ့ၤဒၣ်တၢ်ဘၣ်ဃးဒီးတၢ်သ့ၣ်ညါ ယကစၢ်ယ့ၣ်ၡူးခရံာ်အဃိလီၤ. လၢအဝဲဒၣ်အဃိ, ယဒိးတၢ်မၤဟါမၢ်ယတၢ်ခဲလၢာ်, ဒီးယပာ်အီၤဒ်တၢ်အ့ၣ်အသိး, ဒ်သိးယကန့ၢ်ဘၣ်ခရံာ်, ဒီးတၢ်ကထံၣ်န့ၢ်ယၤလၢအပူၤ, လၢယတအိၣ်ဘၣ်ဒီးယတၢ်တီတၢ်လိၤဘၣ်ဃးဒီးတၢ်သိၣ်တၢ်သီဘၣ်. မ့ၢ်ယအိၣ်ဒီးတၢ်တီတၢ်လိၤဘၣ်ဃးဒီးတၢ်နာ်ခရံာ်, ယွၤအတၢ်တီတၢ်လိၤဘၣ်ဃးဒီးတၢ်နာ်, ဒ်သိးယကသ့ၣ်ညါအီၤ, ဒီးအတၢ်ဂဲၤဆၢထၢၣ်က့ၤန့ၣ်အစိအကမီၤ, ဒီးဒ်သိးယဘၣ်တၢ်လီၤဂာ်လၢအတၢ်သံသတးဒီး, ယကသ့ၣ်ညါတၢ်ရ့လိာ်ဒီးအတၢ်နးတၢ်ဖှီၣ်, ဒ်သိးမ့ၢ်သ့ဒီး ယကတုၤလၢတၢ်ဂဲၤဆၢထၢၣ်က့ၤလၢတၢ်သံလီၤ. ယန့ၢ်ဘၣ်လံန့ၣ်မ့ၢ်ဂ့ၤ, ဒီးယလၢထီၣ်ပှဲၤထီၣ်လံန့ၣ်မ့ၢ်ဂ့ၤ, တမ့ၢ်ဘၣ်. မ့ၢ်ယလူၤတၢ် ဒ်သိးယကမၤန့ၢ်တၢ်တမံၤ လၢခရံာ်မၤန့ၢ်ယၤလၢအဃိတမံၤန့ၣ်လီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢယမၤန့ၢ်လံတၢ်လံန့ၣ်တမ့ၢ်ဘၣ်. မ့မ့ၢ်တၢ်တမံၤဧိၤယမၤ, ယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူာ်ဃီၣ်ယသးဆူတၢ်အိၣ်လၢယမဲာ်ညါ, ဒီးယဃ့ၢ်သဘျိၣ်ဆူတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. မၤသးဒ်န့ၣ်ဒီး, ဖဲဒၣ်ပမ့ၢ်ပှၤလၢထီၣ်ပှဲၤထီၣ်တဖၣ်န့ၣ်, မ်ပဆိကမိၣ်တၢ်အံၤတက့ၢ်. ဒီးပှၤမ့ၢ်ဆိကမိၣ်တၢ်လီၤဆီတမံၤမံၤဒီး, ယွၤကဒုးနဲၣ်အီၤလၢတၢ်န့ၣ်တမံၤလီၤ. ဘၣ်ဆၣ်ဒီး ဖဲဒၣ်ပန့ၢ်ဘၣ်တၢ်လံန့ၣ်, မ်ပလဲၤတၢ်လၢတၢ်ဘျၢတမံၤဃီတက့ၢ်. ပုၢ်သ့ၣ်ဝဲၢ်သ့ၣ်ဧၢ, ကွၢ်လိသကိးယၤတက့ၢ်. ဒီးတိၢ်နီၣ်ပှၤလၢအလဲၤဝဲဒ်သုန့ၢ်ဘၣ်အဒိအတဲာ်လၢပဝဲဒၣ်အသိးန့ၣ်တက့ၢ်. အဂ့ၢ်ဒ်အံၤ, ပှၤအါဂၤလဲၤတၢ်ဒ်ယစံးဘၣ်သုအါဘျီအသိး, ဒီးယမဲာ်ထံလီၤ, ဒီးယစံးဘၣ်သုခဲကနံၣ်အံၤစ့ၢ်ကီး, လၢအမ့ၢ်ခရံာ်အထူၣ်စုညါအဒုၣ်အဒါလီၤ. အဝဲသ့ၣ်အကတၢၢ်န့ၣ်မ့ၢ်တၢ်ဟးဂီၤ, အကစၢ်န့ၣ်မ့ၢ်အဟၢဖၢ, ဒီးတၢ်လၢအဂ့ၤမဲာ်ဆှးဝဲန့ၣ် ပာ်ဝဲလၢအလၤကပီၤ, အသးအိၣ်ဟီၣ်ခိၣ်အတၢ်လီၤ. အဂ့ၢ်ဒ်အံၤ, ပတၢ်ဝ့ၢ်ဖိအလီၢ်ဘၣ်ဃးဒီးမူခိၣ်, လၢအပူၤန့ၣ် ပကွၢ်လၢ်ပှၤအုၣ်က့ၤခီၣ်က့ၤတၢ် ကစၢ်ယ့ၣ်ၡူးခရံာ်အကျဲစ့ၢ်ကီးလီၤ. အဝဲဒၣ်န့ၣ် ကလဲက့ၤပနီၢ်ခိလၢအဘၣ်ဃးဒီးပဘၣ်တၢ်ဆီၣ်လီၤအံၤ, ဒ်သိးအကလီၤဂာ်ဒီးအနီၢ်ဒၣ်ဝဲဘၣ်ဃးဒီးတၢ်လၤကပီၤ, ဒ်တၢ်မၤလၢအဝဲဒၣ်မၤနၢၤတၢ်ခဲလၢာ် လၢအကစၢ်ဒၣ်ဝဲအဖီလာ်သ့အသိးန့ၣ်လီၤ. ဖံလံးပံး အဆၢဒိၣ် 4. မၤသးဒ်န့ၣ်ဒီး, ပှၤလၢယအဲၣ်အီၤ, ဒီးလၢယသးသယုၢ်အီၤ, ယတၢ်သးခု, ဒီးယခိၣ်သလုး, ပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဂၢၢ်ဆိးကျၢၤလၢကစၢ်အပူၤဒ်န့ၣ်အသိးတက့ၢ်. ပှၤလၢတၢ်အဲၣ်အီၤသ့ၣ်ဧၢ, ယဃ့ကညးနီၢ်အူၤအိဒံး, ဒီးယဃ့ကညးနီၢ်စူၤတူဃ့ၣ်, ဒ်သိးအကသးအိၣ်တဖျၢၣ်ဃီလၢကစၢ်အပူၤလီၤ. ဒီးပှၤလၢအယိးဃုာ်တၢ်ဒီးယၤနီၢ်နီၢ်တဂၤဧၢ, ယဃ့ကညးနၤစ့ၢ်ကီး, မၤစၢၤပှၤပိာ်မုၣ်တဖၣ်န့ၣ် လၢအမၤဃုာ်ဒီးယၤလၢတၢ်သးခုအကစီၣ်, ဒီးစီၤကျ့မ့ၣ်စ့ၢ်ကီး, ဒီးပှၤမၤဃုာ်တၢ်ဒီးယၤအဂုၤအဂၤတဖၣ်လၢအမံၤအိၣ်လၢလံာ်မူအပူၤန့ၣ်တက့ၢ်. သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. သုသူၣ်ဆူၣ်သးဆူၣ်အံၤ, မ်အအိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. ကစၢ်အိၣ်ဘူးတ့ၢ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ်, လၢတၢ်ထုကဖၣ်, ဒီးလၢတၢ်ဃ့ကညး အိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ်, ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. တၢ်ကတိၤလၢခံကတၢၢ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ဖဲဒၣ်တၢ်မ့ၢ်တၢ်တီ, ဖဲဒၣ်တၢ်လၤတၢ်ကပီၤ, ဖဲဒၣ်တၢ်တီတၢ်လိၤ, ဖဲဒၣ်တၢ်စီတၢ်ဆှံ, ဖဲဒၣ်တၢ်လၢတၢ်အဲၣ်အီၤ, ဖဲဒၣ်တၢ်ဟူထီသါလီၤလၢအဂ့ၤသ့ၣ်တဖၣ်, တၢ်ဂ့ၤဝါလၤကပီၤမ့ၢ်အိၣ်, ဒီးတၢ်စံးထီၣ်ပတြၢၤမ့ၢ်အိၣ်ဒီး, ဆိကမိၣ်လၢတၢ်တဖၣ်န့ၣ်အဂ့ၢ်အကျိၤတက့ၢ်. ဒီးတၢ်လၢသုမၤလိ, ဒီးသုဒိးန့ၢ်, ဒီးသုနၢ်ဟူ, ဒီးသုထံၣ်ဘၣ်လၢယၤတဖၣ်န့ၣ် မၤသုဝဲတက့ၢ်. ဒီးတၢ်ဃူတၢ်ဖိးအကစၢ်န့ၣ် ကအိၣ်ဒီးသုလီၤ. ဒီးယသူၣ်ခုသးခုလၢကစၢ်အပူၤဒိၣ်မးလီၤ. အဂ့ၢ်ဒ်အံၤ, ခဲကနံၣ်အံၤ သုတၢ်အံးက့ၤကွၢ်က့ၤယၤန့ၣ် အိၣ်ထီၣ်ကဒီးလီၤ. သုသးအိၣ်တ့ၢ်ဝဲန့ၣ်ဘၣ်ဆၣ်ဒီး သုတထံၣ်ဘၣ်အလီၢ်အကျဲဘၣ်, တမ့ၢ်ဘၣ်ယကတိၤတၢ်လၢတၢ်ဖှီၣ်တၢ်ယာ်အဂ့ၢ်ဘၣ်. အဂ့ၢ်ဒ်အံၤ, ဖဲဒၣ်တၢ်မၤအသးလၢယၤန့ၣ်, ဒ်သိးယကသူၣ်မံသးမံဒီးယမၤလိလံတၢ်လံ. ယဘၣ်တၢ်ဆီၣ်လီၤယၤ ယသ့ၣ်ညါ, ဒီးယဒိးတၢ်အါယသ့ၣ်ညါလီၤ. လၢတၢ်ကိးမံၤဒဲးဒီးလၢတၢ်ခဲလၢာ်အပူၤန့ၣ်, တၢ်သိၣ်လိယၤလၢတၢ်အီၣ်ဘျဲးအီၣ်, ဒီးတၢ်အိၣ်ဝံၤအိၣ်ဆ့, လၢတၢ်လၢတၢ်ပှဲၤ, ဒီးလၢတၢ်ဖှီၣ်တၢ်ယာ်န့ၣ်လီၤ. ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. ဘၣ်ဆၣ်ဒီးသုမၤစၢၤယၤလၢယတၢ်နးတၢ်ဖှီၣ်အပူၤဒီးသုမၤတၢ်ဂ့ၤလီၤ. ပှၤဖံလံးပံးဖိသ့ၣ်ဧၢ, သုသ့ၣ်ညါသုဝဲ, လၢယဟးထီၣ်လၢမၤက့ၤဒနံ လၢတၢ်သးခုအကစီၣ်အခီၣ်ထံးန့ၣ်, လၢသုဝဲဒၣ်အမဲာ်ညါ တၢ်အိၣ်ဖှိၣ်တမၤတၢ်ဘၣ်ဃးဒီးယၤလၢတၢ်ဟ့ၣ်ဒီးတၢ်ဒိးန့ၢ်န့ၣ် နီတပူၤဘၣ်လီၤ. အဂ့ၢ်ဒ်အံၤ, လၢယအိၣ်လၢသ့းစၤလနံဒၣ်လဲာ်, လၢယန့ၢ်ဘၣ်တၢ်အလီၢ်အိၣ်န့ၣ်, သုဟ့ၣ်ယုၢ်တၢ်လၢယၤတစုဒီးခံစုလီၤ. တမ့ၢ်ဘၣ်ယဃုတၢ်ဟ့ၣ်န့ၣ်ဘၣ်. မ့ၢ်ယဃုတၢ်သၣ်လၢအကဒုးအါထီၣ်တၢ်လၢသုဂီၢ်လီၤ. ဘၣ်ဆၣ်ဒီးယအိၣ်ဒီးတၢ်ခဲလၢာ်ဒီးပှဲၤလုာ်ကွံာ်လံ. ယဒိးန့ၢ်တၢ်လၢသုအိၣ်လၢစီၤအ့ပၤပြီဒံတူးအစုပူၤ, တၢ်နၢမူတၢ်လုၢ်လၢအဘၣ်ယွၤအသးန့ၣ်, ဒီးယတၢ်လၢထီၣ်ပှဲၤထီၣ်လီၤ. ဒီးကယဲၢ်တၢ်လၢသုန့ၢ်ဘၣ်အီၤအလီၢ်အိၣ်တဖၣ်, ဒ်အလၤကပီၤအတၢ်ထူးတၢ်တီၤအသိး, ယကစၢ်ကဟ့ၣ်လီၤသုလၢယ့ၣ်ၡူးခရံာ်အပူၤလီၤ. မ်တၢ်လၤကပီၤအိၣ်ဒီးပပၢ်ယွၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်. ကတိၤဒိၣ်ပှၤစီဆှံလၢယ့ၣ်ၡူးခရံာ်အပူၤကိးဒံကိးဂၤတက့ၢ်. ပှၤဒီပုၢ်ဝဲၢ်အိၣ်ဒီးယၤကတိၤဒိၣ်သုလီၤ. ပှၤစီဆှံခဲလၢာ်ကတိၤဒိၣ်သု, ဒီးကဲစၢ်အဟံၣ်ဖိတဖၣ်အါဒၣ်တၢ်တက့ၢ်လီၤ. မ်ပကစၢ်ယ့ၣ်ၡူးခရံာ်အဘျုးအဖှိၣ်အိၣ်ဒီးသုခဲလၢာ်တက့ၢ်. အၤမ့ၣ်. လံာ်စီၤပီလူးကွဲးန့ၢ်ပှၤကလီးစဲဖိ. ကလီးစဲအဆၢဒိၣ် 1. ယ့ၣ်ၡူးခရံာ်အပှၤတၢ်မၢဖိဖဲယွၤအသး, စီၤပီလူး, ဒီးပဒီပုၢ်ဝဲၢ်စီၤတံၤမသ့း, ပစံးဘၣ်ပှၤစီဆှံ, ဒီးဒီပုၢ်ဝဲၢ်လၢအကလုၢ်တီလၢခရံာ်အပူၤအိၣ်လၢကလီးစဲန့ၣ်, မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပပၢ်ယွၤဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. ပဘါထုကဖၣ်တၢ်လၢသုဂီၢ်တဘိယူၢ်ဃီဒီး, ပစံးထီၣ်ပတြၢၤယွၤပကစၢ် ယ့ၣ်ၡူးခရံာ်အပၢ်အဘျုးအဖှိၣ်လီၤ. အဂ့ၢ်ဒ်အံၤ, ပနၢ်ဟူသုတၢ်နာ်လၢယ့ၣ်ၡူးခရံာ်အပူၤ, ဒီးသုတၢ်အဲၣ်လၢပှၤစီဆှံခဲလၢာ်, လၢတၢ်မုၢ်လၢ်အိၣ်ပာ်ဖှိၣ်လၢသုဂီၢ်လၢမူခိၣ်အဃိလီၤ. လၢတၢ်မုၢ်လၢ်န့ၣ်, သုနၢ်ဟူလၢတၢ်မ့ၢ်တၢ်တီအကလုၢ်အကထါဘၣ်ဃးဒီးတၢ်သးခုအကစီၣ် လၢအဟဲဆူသုအိၣ် ဒ်လၢဟီၣ်ခိၣ်ချၢခဲလၢာ်စ့ၢ်ကီးအသိး, ဒီးသၣ်ထီၣ်ဝဲ, ဒီးအါထီၣ်ဒ်လၢသုကျါစ့ၢ်ကီးအသိး, လၢမုၢ်နံၤလၢသုနၢ်ဟူအီၤ, ဒီးသ့ၣ်ညါထီၣ်ယွၤအဘျုးအဖှိၣ် လၢတၢ်မ့ၢ်တၢ်တီလံၤလံၤန့ၣ်လီၤ. ဒ်သုမၤလိတၢ်လၢစီၤအ့ပၤဖြါလၢတၢ်အဲၣ်အီၤ, ကူးဖိသကိးဒီးပှၤလၢအမ့ၢ်ခရံာ်အခ့အပှၤအကလုၢ်တီလၢသုဂီၢ်အသိးန့ၣ်, အဝဲဒၣ်ဒုးသ့ၣ်ညါပှၤ လၢသုတၢ်အဲၣ်တၢ်ကွံလၢသးန့ၣ်အပူၤအဂ့ၢ်အကျိၤလီၤ. မၤသးဒ်န့ၣ်ဒီး, မုၢ်နံၤလၢပနၢ်ဟူတၢ်န့ၣ်လံၤလံၤ, ပတဆိတ့ၢ်ဘါထုကဖၣ်လၢသုဂီၢ်ဘၣ်. ဒီးပဃ့ကညးဒ်သိးသုကလၢထီၣ်ပှဲၤထီၣ်ဒီးတၢ်သ့ၣ်ညါ, တၢ်ဘၣ်ယွၤအသးလၢကယဲၢ်တၢ်ကူၣ်သ့, ဒီးတၢ်နၢ်ပၢၢ်ဘၣ်ဃးဒီးသးန့ၣ်, ဒ်သိးသုကလဲၤတၢ်ဒ်အကြၢးဒီးကစၢ်, လၢတၢ်ဘၣ်အသးခဲလၢာ်သတးဒီး, သုကသၣ်ထီၣ်လၢကယဲၢ်တၢ်မၤဂ့ၤ, ဒီးအါထီၣ်လၢတၢ်သ့ၣ်ညါယွၤ, ဒီးဆူၣ်ထီၣ်လၢကယဲၢ်တၢ်စိတၢ်ကမီၤ, ဒ်အလၤကပီၤအစိအကမီၤအသိး, လၢကယဲၢ်တၢ်ဝံသးစူၤ, ဒီးတၢ်သူၣ်စူၤသးစူၤအိၣ်ဒီးတၢ်သးခုန့ၣ်အဂ့ၢ်, ဒီးစံးထီၣ်ပတြၢၤပၢ်န့ၢ်အဘျုးအဖှိၣ်လၢ အဒုးကဲပှၤလၢပှၤဂ့ၤန့ၢ်ဃုာ်တၢ်န့ၢ်သါ ဘၣ်ဃးဒီးပှၤစီဆှံလၢတၢ်ကပီၤအပူၤ, ဒီးဟံးထီၣ်က့ၤပှၤလၢတၢ်ခံးအစိအကမီၤအပူၤ, ဒီးလဲက့ၤပလီၢ်ဆူအဖိခွါလၢအအဲၣ်အီၤတဂၤအဘီအမုၢ်အပူၤလီၤ. လၢအဝဲဒၣ်အပူၤ ပဘၣ်တၢ်ပှ့ၤက့ၤပှၤ, တၢ်ပျၢ်ပတၢ်ဒဲးဘးလီၤ. အဝဲဒၣ်န့ၣ်မ့ၢ်ယွၤ, လၢပှၤထံၣ်အီၤတသ့ဘၣ်တဂၤအက့ၢ်အဂီၤ, တၢ်ဘၣ်တ့ခဲလၢာ်အပှၤဝဲၤကိလီၤ. အဂ့ၢ်ဒ်အံၤ, တၢ်ခဲလၢာ်ဘၣ်တ့အသးလၢအစုပူၤ, တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, တၢ်လၢပထံၣ်သ့, ဒီးတၢ်လၢပထံၣ်တသ့ဘၣ်, တၢ်လီၤပစိာ်မ့ၢ်ဂ့ၤ, တၢ်စံၣ်ညီၣ်မ့ၢ်ဂ့ၤ, တၢ်အခိၣ်မ့ၢ်ဂ့ၤ, တၢ်အစိအကမီၤမ့ၢ်ဂ့ၤ, ကယဲၢ်တၢ်တမံၤလၢ်လၢ် ဘၣ်တၢ်တ့အီၤလၢအစုပူၤ, ဒီးလၢအဂီၢ်လီၤ. ဒီးအဝဲဒၣ်အိၣ်ပာ်လၢတၢ်ခဲလၢာ်တချုးအိၣ်ထီၣ်ဒံးဘၣ်, ဒီးတၢ်ခဲလၢာ်အိၣ်ဝဲဆိးဝဲလၢအီၤလီၤ. ဒီးအဝဲဒၣ်န့ၣ်မ့ၢ်နီၢ်ခိ, ဒ်ပစံးတၢ်အသိး, တၢ်အိၣ်ဖှိၣ်အခိၣ်, ဒီးမ့ၢ်ပှၤခီၣ်ထံး, ပှၤလၢအဂဲၤဆၢထၢၣ်က့ၤလၢတၢ်သံအဝဲၤကိ, ဒ်သိးအကမ့ၢ်တၢ်အခိၣ်လၢတၢ်ခဲလၢာ်အပူၤလီၤ. အဂ့ၢ်ဒ်အံၤ, ဘၣ်ပာ်အသးလၢတၢ်လၢတၢ်ပှဲၤခဲလၢာ်ကအိၣ်ဝဲဆိးဝဲလၢအပူၤ, ဒီးလၢအဝဲဒၣ်အဃိ, ကမၤဖှိၣ်လိာ်တၢ်ခဲလၢာ်ဒီးအကစၢ်ဒၣ်ဝဲ, ဒီးမၤဃူမၤဖိးဝဲလၢအထူၣ်စုညါအသွံၣ်အဃိ, တၢ်အိၣ်လၢဟီၣ်ခိၣ်မ့ၢ်ဂ့ၤ, တၢ်အိၣ်လၢမူခိၣ်မ့ၢ်ဂ့ၤန့ၣ်လီၤ. ဒီးသုဝဲသ့ၣ်လၢအခီၣ်ထံးန့ၣ်, သုမၤတၢ်အၢတၢ်သီသတးဒီး, သုမ့ၢ်ပှၤတခီဘီမုၢ်ဖိ, ဒီးတၢ်အဒုၣ်အဒါလၢသုသး, ဘၣ်ဆၣ်ဒီး ခဲကနံၣ်အံၤ မၤဖှိၣ်လိာ်က့ၤသု, လၢအဖံးအညၣ်အနီၢ်ခိအပူၤလၢအသံဝဲအဃိ, ဒ်သိးအကပာ်သုစီဆှံ, ဒီးတသံၣ်သူတမီၤကျး, ဒီးတၢ်ပာ်တၢ်ကမၣ်လၢသုလိၤအလီၢ်တအိၣ်ဘၣ်လၢအမဲာ်ညါန့ၣ်လီၤ. ဒီးသုမ့ၢ်အိၣ်သူၣ်လီၤသုသး, ဒီးအိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ဒီးသုမ့ၢ်တသုးကွံာ်သုလီၢ်လၢတၢ်မုၢ်လၢ်ဘၣ်ဃးဒီးတၢ်သးခုအကစီၣ်, လၢသုနၢ်ဟူလၢတၢ်စံၣ်တဲၤတဲလီၤလၢကယဲၢ်ပှၤဘၣ်တ့အသးလၢမူခိၣ်အဖီလာ်န့ၣ်ဒီး, တၢ်ကမၤအသးဒ်န့ၣ်လီၤ. ယၤစီၤပီလူးအံၤ, ယမ့ၢ်အဝဲန့ၣ်အခ့အပှၤလီၤ. ခဲကနံၣ်အံၤ, ယသူၣ်ခုသးခုလၢတၢ်နးတၢ်ဖှီၣ်အပူၤလၢသုဂီၢ်, ဒီးယမၤလၢထီၣ်ပှဲၤထီၣ်တၢ်အိၣ်လီၤတဲာ်လၢခရံာ်အတၢ်နးတၢ်ဖှီၣ် လၢယဖံးယညၣ်အပူၤလၢအနီၢ်ခိ, ဒ်ပစံးတၢ်အသိး, တၢ်အိၣ်ဖှိၣ်အဂီၢ်လီၤ. ယမ့ၢ်အဝဲန့ၣ်အခ့အပှၤ, ဒ်ယွၤအတၢ်ကွၢ်တၢ်အလီၢ်လၢအဟ့ၣ်လီၤယၤလၢသုဂီၢ်, ဒ်သိးယကမၤလၢထီၣ်ပှဲၤထီၣ်ယွၤအကလုၢ်အကထါ, ဒ်ပစံးတၢ်အသိး, တၢ်ခူသူၣ်လၢအအိၣ်ခူသူၣ်တ့ၢ်အစိၤစိၤအဃၣ်ဃၣ်, ဘၣ်ဆၣ်ဒီးခဲကနံၣ်အံၤ လီၣ်ဖျါထီၣ်အသးလၢအပှၤစီဆှံတဖၣ်အမဲာ်ညါန့ၣ်လီၤ. လၢအဝဲသ့ၣ်အစုပူၤ, ယွၤပာ်အသးလၢအကဒုးသ့ၣ်ညါလၢပှၤကလုာ်တဖၣ်အကျါ, တၢ်လၢအမ့ၢ်အလၤထူးအကပီၤတီၤ ဘၣ်ဃးဒီးတၢ်ခူသူၣ်အံၤ, လၢအမ့ၢ်ခရံာ်အိၣ်လၢသုပူၤ, တၢ်မုၢ်လၢ်တၢ်လၤကပီၤန့ၣ်လီၤ. အဝဲဒၣ်န့ၣ် ပစံၣ်တဲၤတဲလီၤ, ဒီးပသဆၣ်ထီၣ်ပှၤခဲလၢာ်အခံ, ပသိၣ်က့ၤသီက့ၤပှၤခဲလၢာ်, လၢကယဲၢ်တၢ်ကူၣ်သ့, ဒ်သိးပကပာ်လီၤပှၤခဲလၢာ်လၢထီၣ်ပှဲၤထီၣ်လၢခရံာ်အပူၤလီၤ. ယဂုာ်မၤတၢ်လၢတၢ်န့ၣ်အဂီၢ်သပှၢ်ပှၢ်, ဒ်အဝဲဒၣ်အစိအကမီၤမၤတၢ်လၢယပူၤဆူၣ်ဆူၣ်ကလဲာ်အသိးန့ၣ်လီၤ. ကလီးစဲ အဆၢဒိၣ် 2 အဂ့ၢ်ဒ်အံၤ, ယသးဂဲၤလိာ်လၢသုဂီၢ်, ဒီးပှၤအိၣ်လၢလီၤဒံၤကံအဂီၢ်, ဒီးဖဲဒၣ်ပှၤလၢအတထံၣ်ဘၣ်ယမဲာ်လၢဖံးလၢညၣ်အဂီၢ်, ဆံးဒိၣ်ဆံးဒိၣ်, ယသးအိၣ်လၢသုကသ့ၣ်ညါ, ဒ်သိးအသးကမုာ်ထီၣ်ဝဲ, ဒီးကအိၣ်ဒီးအသးစဲဘူးတဖျၢၣ်ဃီ လၢတၢ်အဲၣ်တၢ်ကွံအပူၤ, ဒီးအိၣ်ဒီးတၢ်နၢ်ပၢၢ်လၢလၢပှဲၤပှဲၤအတၢ်ထူးတၢ်တီၤခဲလၢာ်, ဒ်သိးအကသ့ၣ်ညါယွၤအတၢ်ခူသူၣ်, ဒ်ပစံးတၢ်အသိး, ခရံာ်, လၢကယဲၢ်တၢ်ကူၣ်သ့ဒီးတၢ်သ့ၣ်ညါအတၢ်လုၢ်ဒိၣ်ပှ့ၤဒိၣ်ခဲလၢာ် အိၣ်ပာ်ခူသူၣ်အသးလၢအပူၤန့ၣ်လီၤ. ယစံးဘၣ်တဲဘၣ်တၢ်န့ၣ်, ဒ်သိးပှၤသုတလွဲန့ၢ်သုလၢတၢ်ကတိၤလီတၢ်နီတဂၤတဂ့ၤလီၤ. အဂ့ၢ်ဒ်အံၤ, ယလီၤဖးဒီးသုလၢတၢ်ဖံးတၢ်ညၣ်, ဘၣ်ဆၣ်ဒီးယအိၣ်ဒီးသုလၢသူၣ်လၢသး, ဒီးယသူၣ်ခုယသးခုလၢယကွၢ်သုအိၣ်ကစီဒီ, ဒီးသုတၢ်စူၢ်ဂၢၢ်နာ်ကျၢၤလၢခရံာ်အပူၤအဃိလီၤ. မၤသးဒ်န့ၣ်ဒီးသုဂံၢ်စဲၤလီၤ, ဒီးသုဘၣ်တၢ်မၤထီၣ်မၤထီသုလၢအပူၤ, ဒီးသုအိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ဒ်တၢ်သိၣ်လိသုအသိးသတးဒီး, အါထီၣ်လၢတၢ်စံးထီၣ်ပတြၢၤအဘျုးအဖှိၣ်, ဒီးလဲၤတၢ်လၢကစၢ်ယ့ၣ်ၡူးခရံာ်အပူၤ, ဒ်သုဒိးန့ၢ်အီၤအသိးန့ၣ်တက့ၢ်. ဒ်သိးပှၤသုတအိၣ်ဝဲတဂၤဂၤလၢအကစိာ်ကွံာ်သုသး လၢတၢ်အဲၣ်ဒိးတၢ်သ့ၣ်ညါ, ဒီးတၢ်လီတၢ်ကလီကလီ, ဒ်ပှၤကညီစံၣ်စိၤတဲစိၤတၢ်, ဒ်ဟီၣ်ခိၣ်အမိၢ်ပှၢ်အသိး, ဒီးတမ့ၢ်ဘၣ်ဒ်ခရံာ်အသိးန့ၣ်တဂ့ၤဒီး, ပလီၢ်သုသးတက့ၢ်. အဂ့ၢ်ဒ်အံၤ, ယွၤအတၢ်လၢတၢ်ပှဲၤခဲလၢာ်အိၣ်ဝဲဆိးဝဲ နီၢ်ခိနီၢ်ခီလၢအဝဲဒၣ်အပူၤလီၤ. ဒီးသုလၢထီၣ်ပှဲၤထီၣ်လၢအပူၤ, လၢအမ့ၢ်တၢ်အဒိၣ်အခိၣ်, ဒီးတၢ်အစိအကမီၤခဲလၢာ်အခိၣ်လီၤ. ဒီးလၢအဝဲဒၣ်အပူၤ, သုဒိးတၢ်ကူးတရံးလၢတၢ်ကူးတရံးတမၤဘၣ်အသးလၢပစုဘၣ်, မ့ၢ်လၢတၢ်ဘ့ၣ်လီၤကွံာ်တၢ်ဖံးတၢ်ညၣ်အကစၢ်မိၢ်ပှၢ် လၢတၢ်ကူးတရံးဘၣ်ဃးဒီးခရံာ်လီၤ. ဒီးသုဘၣ်ခူၣ်လီၤကွံာ်ဃုာ်ဒီးအီၤ လၢတၢ်ဒိးဘျၢန့ၣ်လီၤ. လၢအဝဲန့ၣ်အပူၤ, သုဘၣ်တၢ်ဂဲၤဆၢထၢၣ်ဃုာ်စ့ၢ်ကီးဒီးအီၤ လၢတၢ်နာ်ဘၣ်ဃးဒီးယွၤအတၢ်မၤတၢ်လၢအမၤဂဲၤဆၢထၢၣ်က့ၤအီၤလၢတၢ်သံန့ၣ်လီၤ. ဒီးသုဝဲသ့ၣ်လၢအဘၣ်တၢ်သံလၢတၢ်လီၤကမၣ်အပူၤ, ဒီးလၢသုဖံးသုညၣ်တဘၣ်ဘၣ်တၢ်ကူးတရံးဘၣ်အပူၤအံၤ, အဝဲဒၣ်မၤမူထီၣ်ဃုာ်ဒီးအီၤ, ဒီးပျၢ်ကွံာ်သုတၢ်ကမၣ်ခဲလၢာ်လီၤ. ဒီးတြူာ်ကွံာ်တၢ်ထီဒါပှၤ, ဒ်ပစံးတၢ်အသိး, တၢ်မၤလိာ်ကွဲးအသးလၢပှၤအစု, လၢအကဲထီၣ်ပဒုၣ်ပဒါ, ဒီးစိာ်ထီၣ်ကွံာ်ဝဲ, ဒီးပျၢ်ထီကွံာ်အီၤလၢထူၣ်စုညါအလိၤလီၤ. ဒီးဂုာ်န့ၢ်ဆူၣ်တၢ်အဒိၣ်အခိၣ်, ဒီးတၢ်အစိအကမီၤအတၢ်, ဒီးဒုးနဲၣ်အိၣ်ဖျါအီၤ, ဒီးမၤနၢၤအီၤလၢထူၣ်စုညါအလိၤလီၤ. မၤသးဒ်န့ၣ်ဒီး, လၢတၢ်အီၣ်မ့ၢ်ဂ့ၤ, တၢ်အီမ့ၢ်ဂ့ၤ, တၢ်မၤဘူၣ်အနံၤမ့ၢ်ဂ့ၤ, လါထီၣ်သီအနံၤမ့ၢ်ဂ့ၤ, အိၣ်ဘှံးအနံၤမ့ၢ်ဂ့ၤအဃိ, မ်ပှၤသုတစံၣ်ညီၣ်သုလၢအဂ့ၢ်အကျိၤနီတဂၤတဂ့ၤ. တၢ်န့ၣ်တဖၣ်မ့ၢ်တၢ်ဆူညါတဖၣ်အကဒုလီၤ. မ့မ့ၢ်အမိၢ်ပှၢ်န့ၣ်မ့ၢ်ခရံာ်လီၤ. ပှၤလၢအဆီၣ်လီၤဒၣ်အသး, ဒီးဘါကလူးတဖၣ်, ဒီးပာ်ထီၣ်ထီအသးကလီကလီလၢတၢ်ဖံးတၢ်ညၣ်အသးသတးဒီး, ဂဲၤလိာ်ဝဲလၢတၢ်လၢအထံၣ်တဖၣ်န့ၣ်, မ်သုသုတဒုးဟါမၢ်အီၤလၢသုဘျုးနီတဂၤတဂ့ၤ. ဒီးအဝဲဒၣ်တဟံးဃာ်ဘၣ်တၢ်အခိၣ်လၢနီၢ်ခဲလၢာ်ဒိးန့ၢ်တၢ်မၤစၢၤဒီး တၢ်စၢဃာ်လၢအဆၢဒီးအထူၣ်လၢအီၤသတးဒီး, ဒိၣ်ထီၣ်လၢတၢ်ဒိၣ်ဘၣ်ဃးဒီးယွၤန့ၣ်အပူၤလီၤ. မၤသးဒ်န့ၣ်ဒီး, သုမ့ၢ်သံသဒၣ်ဃုာ်ဒီးခရံာ်လၢဟီၣ်ခိၣ်အမိၢ်ပှၢ်ဒီး, ဘၣ်မနုၤလၢ ဒ်ပှၤလၢအမူဝဲလၢဟီၣ်ခိၣ်အသိးန့ၣ်, သုအၢၣ်လီၤအီလီၤတၢ်မၤလိာ်သုလၢ ဟံးဃာ်တဂ့ၤ, လ့ၢ်ကွၢ်တဂ့ၤ, ထိးတဂ့ၤ, တၢ်န့ၣ်တဖၣ်ခဲလၢာ်မ့ၢ်လၢအကဟးဂီၤဝဲလၢပမၤအီၤအဃိ, ဒ်ပှၤကညီအတၢ်မၤလိာ်, ဒီးအတၢ်သိၣ်တၢ်သီအသိးန့ၣ်လဲၣ်. အဝဲန့ၣ်မ့ၢ်တၢ်အိၣ်ဒီးတၢ်လီၤဂာ်တၢ်ကူၣ်သ့, လၢအဘါတၢ်ဖဲအသးအလိၤ, ဒီးတၢ်ဆီၣ်လီၤအသး, ဒီးတၢ်မၤအၢမၤနးအနီၢ်ခိ, တမ့ၢ်ဘၣ်လၢတၢ်လၤကပီၤဘၣ်, မ့ၢ်တၢ်မၤလၢထီၣ်ပှဲၤထီၣ်တၢ်ဖံးတၢ်ညၣ်အဂီၢ်လီၤ. ကလီးစဲ အဆၢဒိၣ် 3 မၤသးဒ်န့ၣ်ဒီး, သုမ့ၢ်ဂဲၤဆၢထၢၣ်ဃုာ်ဒီးခရံာ်ဒီး, ဃုန့ၢ်တၢ်အိၣ်လၢထးန့ၣ် ဖဲခရံာ်ဆ့ၣ်နီၤလၢယွၤအစုထွဲန့ၣ်တက့ၢ်. သးအိၣ်တၢ်လၢထးန့ၣ်တက့ၢ်. သးအိၣ်တၢ်လၢဟီၣ်ခိၣ်ချၢတဂ့ၤ. အဂ့ၢ်ဒ်အံၤ, သုသံတ့ၢ်, ဒီးသုသးသမူအိၣ်ခူသူၣ်ဒီးခရံာ်လၢယွၤအပူၤလီၤ. တုၤခရံာ်လၢအမ့ၢ်ပသးသမူကအိၣ်ဖျါဝဲဒီး, သုကအိၣ်ဖျါဃုာ်စ့ၢ်ကီးဒီးအီၤလၢတၢ်လၤကပီၤအပူၤလီၤ. မၤသးဒ်န့ၣ်ဒီး, မၤသံသုဂီၤတဖၣ်လၢဟီၣ်ခိၣ်ချၢ, ဒ်ပစံးတၢ်အသိး, တၢ်မၤကမၣ်မုၣ်ကမၣ်ခွါ, တၢ်အဲၣ်တလ့ၢ်အဲၣ်တဘီ, တၢ်သးကတၢ, တၢ်သးကွံတၢ်လၢအအၢ, ဒီးတၢ်သးကွံစုလီၢ်ခီၣ်ခိၣ်လၢအမ့ၢ်တၢ်ဘါတၢ်ဂီၤန့ၣ်တက့ၢ်. လၢတၢ်န့ၣ်တဖၣ်အဃိ, ယွၤအတၢ်သးဒိၣ်ဟဲဘၣ်ပှၤတစူၢ်ဘၣ်တၢ်ဘၣ်အလိၤလီၤ. လၢအဝဲန့ၣ်အပူၤ, သုလဲၤတ့ၢ်ဖဲသုမူဒံးလၢအပူၤလီၤ. မ့မ့ၢ်ခဲကနံၣ်အံၤ, ညိကွံာ်တၢ်အံၤတဖၣ်ခဲလၢာ်, တၢ်သူၣ်ဒိၣ်သးဒိၣ်, တၢ်သူၣ်ထီၣ်သးထီၣ်, တၢ်ဆၢအၢ, တၢ်ဒုၣ်ဒွဲၣ်, တၢ်ကတိၤမဲာ်ဆှးလၢအဟဲထီၣ်လၢသုထးခိၣ်န့ၣ်တက့ၢ်. ကတိၤလိာ်သုသးလၢတၢ်ကတိၤကဘျံးကဘျၣ်တဂ့ၤ. အဂ့ၢ်ဒ်အံၤ, ပှၤလီၢ်လံၤဒီးအတၢ်မၤတဖၣ်န့ၣ် သုဘ့ၣ်လီၤကွံာ်လံ, ဒီးသုကူထီၣ်သိထီၣ်က့ၤလံပှၤသီလၢတၢ်မၤက့ၤအီၤအသီဆူတၢ်သ့ၣ်ညါ, ဒ်ပှၤတ့အီၤတဂၤအက့ၢ်အဂီၤအသိးန့ၣ်လံ. ဖဲန့ၣ် ပှၤဟ့လ့ၣ်ဖိ ဒီးပှၤယူဒၤဖိတအိၣ်, ပှၤဒိးတၢ်ကူးတရံး, ဒီးပှၤတဒိးဘၣ်တၢ်ကူးတရံးတအိၣ်, ပှၤပှၢ်လၢ်ကျါဖိ, ပှၤစကူသ့ၣ်ဖိ, ပှၤကုၢ်ဖိ, ပှၤသဘျ့ဖိတအိၣ်ဘၣ်. မ့မ့ၢ်ခရံာ်မ့ၢ်တၢ်ခဲလၢာ်, ဒီးအိၣ်ဝဲလၢတၢ်ခဲလၢာ်အပူၤလီၤ. မၤသးဒ်န့ၣ်ဒီး, ဒ်ပှၤလၢယွၤဃုထၢအီၤ ပှၤစီဆှံ, ဒီးပှၤလၢတၢ်အဲၣ်အီၤသ့ၣ်တဖၣ်အသိးန့ၣ်, ကူထီၣ်သိးထီၣ်တၢ်သးကညီၤ, တၢ်မၤဂ့ၤတၢ်, တၢ်ဆီၣ်လီၤသး, တၢ်သးစူၤ, တၢ်ဝံသးစူၤသ့ၣ်တဖၣ်တက့ၢ်. ဝံသးစူၤလိာ်သုသး, ဒီးပှၤအတၢ်ကမၣ်မ့ၢ်အိၣ်ဒီး ပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ်, မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. တၢ်န့ၣ်တဖၣ်ခဲလၢာ်အဖီခိၣ်, ကူထီၣ်သိးထီၣ်တၢ်အဲၣ်တၢ်ကွံလၢအမ့ၢ်တၢ်လၢတၢ်ပှဲၤအပျံၤစၢဃာ်တၢ်န့ၣ်တက့ၢ်. မ်ခရံာ်အတၢ်ဃူတၢ်ဖိးပၢတၢ်လၢသုသးကံၢ်ပူၤတက့ၢ်. ဆူအဝဲန့ၣ်အပူၤ တၢ်ကိးက့ၤသုလၢနီတဂၤဃီအပူၤလီၤ. ဒီးကဲထီၣ်ပှၤစံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. မ်ခရံာ်အကလုၢ်အကထါ အိၣ်ဝဲဆိးဝဲလၢသုပူၤထူးထူးတီၤတီၤ, လၢတၢ်ကူၣ်သ့ကူၣ်ဘၣ်ခဲလၢာ်အပူၤ, ဒီးသိၣ်လိလိာ်သုသး, ဒီးသဆၣ်ထီၣ်လိာ်သုခံလၢထါစံးထီၣ်ပတြၢၤ, ဒီးတၢ်သးဝံၣ်, ဒီးအုၣ်တၢ်ဘၣ်ဃးဒီးသးန့ၣ်, ဒီးသးဝံၣ်ထီၣ်ယွၤ, အိၣ်ဒီးတၢ်ဘျုးတၢ်ဖှိၣ်လၢသုသးကံၢ်ပူၤတက့ၢ်. ကယဲၢ်သုမၤတၢ်န့ၣ် လၢတၢ်ကတိၤမ့ၢ်ဂ့ၤ, လၢတၢ်မၤမ့ၢ်ဂ့ၤ, မၤတၢ်ခဲလၢာ်လၢကစၢ်ယ့ၣ်ၡူးအမံၤ, ဒီးစံးထီၣ်ပတြၢၤပၢ်ယွၤလၢအဝဲဒၣ်အဃိတက့ၢ်. ပိာ်မုၣ်သ့ၣ်ဧၢ, ပာ်သုသးလၢသုဝၤအဖီလာ်, ဒ်အဂ့ၤအဘၣ်လၢကစၢ်အပူၤတက့ၢ်. ပိာ်ခွါသ့ၣ်ဧၢ, အဲၣ်သုမါတက့ၢ်. ဒီးသုတပာ်ဒူသုသးလၢအလိၤတဂ့ၤ. ဖိသၣ်သ့ၣ်ဧၢ, စူၢ်သုမိၢ်သုပၢ်လၢတၢ်ကိးမံၤဒဲးအပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်ဘၣ်ကစၢ်အသးလီၤ. ပၢ်သ့ၣ်ဧၢ, ဒ်သိးသုဖိသုလံၤအသးသုတဟးဂီၤတဂ့ၤဒီး, သုတမၤဒိၣ်ထီၣ်အသးတဂ့ၤ. ကုၢ်သ့ၣ်ဧၢ, စူၢ်သုကစၢ်ဘၣ်ဃးဒီးပဖံးပညၣ်လၢတၢ်ကိးမံၤဒဲးအပူၤတက့ၢ်. ထဲပှၤကညီအမဲာ်ညါ လၢတၢ်မၤဘၣ်ပှၤကညီအသးတမ့ၢ်ဘၣ်, မ့မ့ၢ်ပျံၤယွၤ, ဒီးစူၢ်လၢသူၣ်ကံၢ်သးလဲတက့ၢ်. ဒီးကယဲၢ်သုမၤတၢ်တမံၤလၢ်လၢ်, မၤလၢသူၣ်ကံၢ်သးလဲ, ဒ်လၢကစၢ်အသိး, ဒီးတမ့ၢ်ဘၣ်ဒ်လၢပှၤကညီအသိးဘၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုကဒိးန့ၢ်ဘၣ်လၢကစၢ်အစုပူၤ တၢ်ဟ့ၣ်ဘၣ်ဃးဒီးတၢ်န့ၢ်သါလီၤ. အဂ့ၢ်ဒ်အံၤ, သုမၤကစၢ်ခရံာ်အတၢ်လီၤ. အဂ့ၢ်ဒ်အံၤ, ပှၤလၢအမၤတၢ်တတီတလိၤဘၣ်န့ၣ် ကဘၣ်တၢ်လၢအမၤတတီတလိၤဘၣ်အဃိ, ဒီးတၢ်ကွၢ်မဲာ်တအိၣ်ဘၣ်ဝဲဘၣ်. ကလီးစဲၤ အဆၢဒိၣ် 4 ကစၢ်သ့ၣ်ဧၢ, ဟ့ၣ်တၢ်လၢသုကုၢ်န့ၣ်တီတီလိၤလိၤ, ဒီးဂ့ၤဂ့ၤဘၣ်ဘၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုကစၢ်အိၣ်စ့ၢ်ကီးလၢမူခိၣ်လီၤ. မၤတၢ်ဘါထုကဖၣ်သပှၢ်ပှၢ်, ဒီးဆိးသီလၢအပူၤအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. ဘါထုကဖၣ်စ့ၢ်ကီးတဘျီဃီလၢပဂီၢ်, ဒ်သိးယွၤကအိးထီၣ်အကလုၢ်အကထါအတြဲၤလၢပဂီၢ်, ဒ်သိးပကစံၣ်တဲၤတဲလီၤခရံာ်အတၢ်ခူသူၣ်လၢပဘၣ်တၢ်စၢဃာ်လၢအဃိ, ဒ်သိးယကမၤဖျါထီၣ်အဝဲန့ၣ် ဒ်ယဂ့ၤကတိၤတၢ်အသိးန့ၣ်တက့ၢ်. လဲၤတၢ်လၢတၢ်ကူၣ်သ့လၢပှၤအိၣ်လၢခိအမဲာ်ညါ, ဒီးပှ့ၤက့ၤတၢ်အဆၢအကတီၢ်တက့ၢ်. သုဂ့ၤစံးဆၢပှၤတဂၤလၢ်လၢ်ဒ်လဲၣ်ဒ်လဲၣ်, ဒ်သိးသုကသ့ၣ်ညါဒီး, မ်သုကလုၢ်ကထါအိၣ်ဒီးတၢ်ဘျုးတၢ်ဖှိၣ်ဒီးဟီဒီးအံသၣ်တဘိယူၢ်ဃီတက့ၢ်. ပဒီပုၢ်ဝဲၢ်လၢအဘၣ်တၢ်အဲၣ်အီၤ, ဒီးမ့ၢ်တၢ်အခ့အပှၤလၢအကလုၢ်တီ, ဒီးကုၢ်သကိးကုၢ်ဒီးပှၤလၢကစၢ်အပူၤ, စီၤတူဃံကူးန့ၣ် ကဘိးဘၣ်သ့ၣ်ညါသုလၢတၢ်ဘၣ်ဃးဒီးယၤခဲလၢာ်လီၤ. အဝဲတဂၤန့ၣ်, ဒီးပှၤဘၣ်ဃးဒီးသု, ပဒီပုၢ်ဝဲၢ်လၢအကလုၢ်တီလၢတၢ်အဲၣ်အီၤ, စီၤအၤန့စံမုးန့ၣ်, ယမၢအလဲၤဆူသုအိၣ် လၢတၢ်အံၤတမံၤအဂီၢ်, ဒ်သိးသုကသ့ၣ်ညါတၢ်ဘၣ်ဃးဒီးပှၤ, ဒီးအဝဲဒၣ်မၤမုာ်ထီၣ်သုသးလီၤ. ဒီးအဝဲသ့ၣ်ကဘိးဘၣ်သ့ၣ်ညါသုလၢတၢ်ဖဲအံၤခဲလၢာ်လီၤ. ပှၤလၢအဘၣ်စၢဃာ်ဒီးယၤ, စီၤအရံးစတၢ်ဃုးကတိၤဒိၣ်သု, ဒီးစီၤဘၤနၤဘးအတခွါ စီၤမၤကူး လၢသုဒိးတၢ်မၤလိာ်လၢအဂ့ၢ်, မ့ၢ်လဲၤတုၤလၢသုအိၣ်ဒီး တူၢ်လိာ်အီၤတက့ၢ်. ဒီးစီၤယ့ၣ်ၡူးကိးက့ၤဝဲလၢစီၤယူစတူး အဝဲသ့ၣ်တဖၣ်န့ၣ် မ့ၢ်ပှၤဒိးတၢ်ကူးတရံးဖိလီၤ. ဒီးထဲအဝဲသ့ၣ်ဧိၤ မ့ၢ်ပှၤလၢအမၤဃုာ်တၢ်ဒီးယၤလၢယွၤအဘီအမုၢ်အဂီၢ်, ဒီးမ့ၢ်ပှၤလၢအမၤမုာ်ယသးလီၤ. ပှၤဘၣ်ဃးဒီးသု ယ့ၣ်ၡူးခရံာ်အကုၢ်အပှၤ စီၤအ့ပၤဖြါ ကတိၤဒိၣ်သု, ဒီးဂုၢ်ဘါထုကဖၣ်သပှၢ်ပှၢ်လၢသုဂီၢ်တဘိယူၢ်ဃီ, ဒ်သိးသုကဆၢထၢၣ်အိၣ်လၢထီၣ်ပှဲၤထီၣ်ဒီး အိၣ်ဒီးသုစုၣ်ဂၢၢ်နၢ်ကျၢၤလၢယွၤအတၢ်ဘၣ်အသးခဲလၢာ်အပူၤလီၤ. အဂ့ၢ်ဒ်အံၤ, ယအုၣ်ယသးလၢအဂီၢ် လၢအသးဂဲၤလိာ်ဝဲဒိၣ်မးလၢသုဂီၢ်, ဒီးလၢပှၤအိၣ်လၢလီၤဒံၤကံအဂီၢ်, ဒီးလၢပှၤအိၣ်လၢဟံၤရူးပလံအဂီၢ်လီၤ. ကသံၣ်သရၣ်လၢတၢ်အဲၣ်အီၤ စီၤလူၤကၣ် ဒီးစီၤဒ့မါကတိၤဒိၣ်သုလီၤ. ကတိၤဒိၣ်ပဒီပုၢ်ဝဲၢ်အိၣ်လၢလီၤဒံၤကံ, ဒီးစီၤနူၤဖါ, ဒီးတၢ်အိၣ်ဖှိၣ်လၢအဟံၣ်န့ၣ်တက့ၢ်. ဒီးတုၤသုဖးလံာ်အံၤဝံၤဒီး, မၤဒ်သိးပှၤလီၤဒံၤကံအတၢ်အိၣ်ဖှိၣ်ကဖးဝဲစ့ၢ်ကီးတက့ၢ်. ဒီးလံာ်ဟဲလၢလီၤဒံၤကံန့ၣ် ဖးစ့ၢ်ကီးသုဝဲတက့ၢ်. ဒီးစံးဘၣ်စီၤအၤဃံပူး, တၢ်မၤလၢနဒိးန့ၢ်လၢကစၢ်အပူၤန့ၣ် ပလီၢ်နသးလၢနကမၤတုၤအလၢာ်တက့ၢ်. ယၤစီၤပီလူး အတၢ်ကတိၤဒိၣ်လၢယစုဒၣ်ယဲလီၤ. သ့ၣ်နီၣ်ထီၣ်က့ၤယတၢ်စၢဃာ်တက့ၢ်. တၢ်အဘျုးအဖှိၣ် မ်အအိၣ်ဒီးသုတက့ၢ်. လံာ်စီၤပီလူးကွဲးန့ၢ် ပှၤသ့းစၤလနံဖိအခီၣ်ထံးတဘ့ၣ်, 1 သ့းစၤလနံ အဆၢဒိၣ် 1. စီၤပီလူး, ဒီးစီၤစံလၤ, ဒီးစီၤတံၤမသ့း, စံးဘၣ်တၢ်အိၣ်ဖှိၣ်လၢသ့းစၤလနံ, လၢပၢ်ယွၤဒီးကစၢ်ယ့ၣ်ၡူးခရံာ်အပူၤန့ၣ်, မ်တၢ်ဘျုးတၢ်ဖှိၣ်, ဒီးတၢ်ဃူတၢ်ဖိးလၢပပၢ်ယွၤဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. ပသ့ၣ်နီၣ်ထီၣ်က့ၤသုလၢပတၢ်ထုကဖၣ်အပူၤ, ဒီးပစံးထီၣ်ပတြၢၤယွၤအဘျုးတထံၣ်ဃီလၢသုခဲလၢာ်အဃိလီၤ. ပသ့ၣ်နီၣ်ထီၣ်က့ၤတဘိယူၢ်ဃီ သုတၢ်မၤဘၣ်ဃးဒီးတၢ်နာ်, ဒီးသုတၢ်ကျဲးစၢးဘၣ်ဃးဒီးတၢ်အဲၣ်တၢ်ကွံ, ဒီးသုတၢ်ဝံသးစူၤဘၣ်ဃးဒီးတၢ်မုၢ်လၢ်လၢအအိၣ်လၢပကစၢ်ယ့ၣ်ၡူးခရံာ်အပူၤ လၢယွၤဒီးပပၢ်အမဲာ်ညါလီၤ. အဂ့ၢ်ဒ်အံၤ, ဒီပုၢ်ဝဲၢ်လၢယွၤအဲၣ်အီၤသ့ၣ်ဧၢ, ပသ့ၣ်ညါသုဘၣ်တၢ်ဃုထၢက့ၤသုလီၤ. အဂ့ၢ်ဒ်အံၤ, ပတၢ်သးခုကစီၣ်အိၣ်ထဲတၢ်ကတိၤလၢသုဂီၢ်တမ့ၢ်ဘၣ်. မ့ၢ်အအိၣ်စ့ၢ်ကီးဒီးတၢ်စိတၢ်ကမီၤ, ဒီးသးစီဆှံ, ဒီးတၢ်နာ်အလၢပှဲၤလၢအအါ, ဒ်သုသ့ၣ်ညါလၢပမ့ၢ်ပှၤဒ်လဲၣ်ဒ်လဲၣ်လၢသုကျါ, ဒီးလၢသုဂီၢ်အသိးန့ၣ်လီၤ. ဒီးသုဒိးန့ၢ်တၢ်အကလုၢ်အကထါ လၢတၢ်နးတၢ်ဖှီၣ်အါအပူၤ, အိၣ်ဒီးသးစီဆှံအတၢ်သးခုသတးဒီး, သုကဲထီၣ်ပှၤကွၢ်လိပှၤဒီးကစၢ်န့ၣ်လီၤ. မၤသးဒ်န့ၣ်ဒီး, သုကဲထီၣ်တၢ်အဒိအတဲာ်လၢပှၤစူၢ်က့ၤနာ်က့ၤတၢ် လၢမၤက့ၤတနံၤ, ဒီးအဃါယၤခဲလၢာ်အဂီၢ်လီၤ. အဂ့ၢ်ဒ်အံၤ, ကစၢ်အကလုၢ်အကထါ ဟူထီသါလီၤလၢသုအိၣ်ထဲလၢ မၤက့ၤတနံၤဒီးအဃါယၤအပူၤဧိၤတမ့ၢ်ဘၣ်. မ့ၢ်သုနာ်က့ၤယွၤန့ၣ် ဟူထီၣ်သါလီၤဝဲကိးပူၤဒဲး တုၤပစံးတၢ်အလီၢ်တအိၣ်ဘၣ်နီတမံၤဘၣ်. အဂ့ၢ်ဒ်အံၤ, ပှၤတဖၣ်အကစၢ်ဒၣ်ဝဲ စံၣ်တဲၤတဲလီၤလၢပလဲၤနုာ်လၢသုကျါမ့ၢ်တၢ်ဒ်လဲၣ်ဒ်လဲၣ်, ဒီးလၢသုဃၣ်ကွံာ်သုသးလၢတၢ်ဂီၤဆူယွၤအအိၣ်, ဒ်သိးသုကမၤယွၤလၢအမူဝဲ, ဒီးမ့ၢ်တၢ်နီၢ်နီၢ်တဂၤအတၢ်, ဒီးဒ်သိးသုကကွၢ်လၢ်အဖိခွါလၢမူခိၣ်, လၢအဒုးဂဲၤဆၢထၢၣ်က့ၤအီၤလၢတၢ်သံ, ယ့ၣ်ၡူး လၢအထုးထီၣ်ကွံာ်ပှၤလၢတၢ်သးဒိၣ်လၢအကဟဲဝဲအပူၤတဂၤအကျဲလီၤ. 1 သ့းစၤလနံ အဆၢဒိၣ် 2. အဂ့ၢ်ဒ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, သုသ့ၣ်ညါသုကစၢ်ဒၣ်သုဝဲ လၢပလဲၤနုာ်ဆူသုအိၣ်တမ့ၢ်ဘၣ်တၢ်ကလီကလီဘၣ်. မ့မ့ၢ်ဒ်သုသ့ၣ်ညါအသိး, ပဘၣ်တၢ်နးတၢ်ဖှီၣ်, ဒီးတၢ်မၤအၢမၤနးပှၤလၢဖံလံးပံးအပူၤနာ်သက့ဒီး, ပအိၣ်ဒီးပသးခူတလ့ၢ်လၢပယွၤအပူၤ, ဒ်သိးပကစံၣ်တဲၤတဲလီၤသုလၢယွၤအတၢ်သးခုအကစီၣ် လၢတၢ်ဂ့ၢ်လိာ်ဘှီလိာ်အါအါကလဲာ်အပူၤလီၤ. အဂ့ၢ်ဒ်အံၤ, ပသဆၣ်ထီၣ်သုခံန့ၣ် တဟဲဘၣ်လၢတၢ်နာ်ကမၣ်, တၢ်အဲၣ်တလ့ၢ်အဲၣ်တဘီ, ဒီးတၢ်လီတၢ်ဝ့ၤဘၣ်. မ့မ့ၢ်ဒ်ယွၤပာ်ပှၤလၢအဂ့ၤအါလီၤတၢ်သးခုအကစီၣ်လၢပစုပူၤအသိးန့ၣ်, ပကတိၤတၢ်ဒ်န့ၣ်အသိးလီၤ. ဒ်သိးပကမၤဘၣ်ပှၤကညီအသးတမ့ၢ်ဘၣ်. မ့ၢ်ယွၤလၢအမၤကွၢ်ပသူၣ်ပသးတဂၤအသးလီၤ. အဂ့ၢ်ဒ်အံၤ, ဒ်သုသ့ၣ်ညါတၢ်အသိးန့ၣ်, ပတကတိၤလွဲဘၣ်တၢ်နီတစုဘၣ်. ပတသးကွံဘၣ်တၢ်ဘၣ်ဃးဒီးတၢ်လီတၢ်ဝ့ၤဘၣ်. ယွၤမ့ၢ်တၢ်အုၣ်အသးလၢပဂီၢ်လီၤ. ပမ့ၢ်ခရံာ်အပှၤတၢ်မၢဖိသတးဒီး, ပပာ်ဒိၣ်ပာ်ထီပသးသ့ဘၣ်ဆၣ်ဒီး, လၢသုမ့ၢ်ဂ့ၤ, လၢပှၤဂၤမ့ၢ်ဂ့ၤ, ပတဃုဘၣ်တၢ်လၤတၢ်ကပီၤလၢပှၤကညီဘၣ်. မ့မ့ၢ်ပမ့ၢ်ပှၤအသးစူၤလၢသုကျါ, ဒ်ပှၤကွၢ်ဖိ အံးက့ၤကွၢ်က့ၤအဖိဒၣ်ဝဲအသိးလီၤ. ဒ်န့ၣ်အသိး, မ့ၢ်ပအဲၣ်သုဒီး, ပသးအိၣ်ထဲလၢပကဟ့ၣ်သုလၢယွၤအတၢ်သးခုအကစီၣ်ဧိၤတမ့ၢ်ဘၣ်. မ့ၢ်လၢပသးသမူဒၣ်လဲာ်စ့ၢ်ကီးလီၤ. အဂ့ၢ်ဒ်အံၤ, သုမ့ၢ်ပှၤလၢပအဲၣ်အီၤလီၤ. အဂ့ၢ်ဒ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ပမၤတၢ်သပှၢ်ပှၢ်ဒီး ပမၤတၢ်တုၤတၢ်ဘှံးပသးန့ၣ် သုသ့ၣ်နီၣ်ထီၣ်က့ၤလီၤ. ပမၤတၢ်လၢမုၢ်ဆါဆဲးလၢမုၢ်နၤ, ဒ်သိးပသုတပာ်တၢ်ဃၢလၢသုလိၤနီတဂၤတဂ့ၤဒီး, ပစံၣ်တဲၤတဲလီၤသုလၢယွၤအတၢ်သးခုအကစီၣ်န့ၣ်လီၤ. သုမ့ၢ်ပှၤအုၣ်အသး, ဒီးယွၤစ့ၢ်ကီး, လၢပအိၣ်စီစီဆှံဆှံ, ဒီးတီတီလိၤလိၤ, ဒီးတၢ်ပာ်တၢ်ကမၣ်လၢပလိၤအလီၢ်တအိၣ်ဘၣ်, လၢပှၤစူၢ်က့ၤနာ်က့ၤသုဝဲအကျါဒ်လဲၣ်ဒ်လဲၣ်န့ၣ်လီၤ. ဒ်န့ၣ်အသိး, သုသ့ၣ်ညါလၢပသဆၣ်ထီၣ်သုခံတဂၤဒီးတဂၤ, ဒီးပမၤမုာ်ထီၣ်က့ၤသုသး, ဒီးပအုၣ်ပသးလၢသုဒ်လဲၣ်ဒ်လဲၣ်, ဒ်ပၢ်မၤအဖိဒၣ်ဝဲအသိး, ဒ်သိးသုကလဲၤတၢ်ဒ်အကြၢးဒီးယွၤလၢအကိးက့ၤသုဆူအဘီအမုၢ်, ဒီးအလၤကပီၤအပူၤအသိးန့ၣ်လီၤ. မ်ဒ်န့ၣ်ဒီး, ပစံးထီၣ်ပတြၢၤယွၤအဘျုးအဖှိၣ်တထံၣ်ဃီစ့ၢ်ကီးလီၤ. အဂ့ၢ်ဒ်အံၤ, လၢသုဒိးန့ၢ်ယွၤအကလုၢ်အကထါ, လၢသုနၢ်ဟူ, လၢပှၤန့ၣ်, သုတဒိးန့ၢ်ဘၣ်အီၤဒ်ပှၤကညီကလုာ်အသိးဘၣ်. မ့မ့ၢ်သုဒိးန့ၢ်အီၤဒ်အမ့ၢ်နီၢ်နီၢ်အသိး, လၢယွၤလၢအမၤတၢ်လၢပှၤစူၢ်က့ၤနာ်က့ၤတၢ်သုဝဲအပူၤ အကလုၢ်န့ၣ်လီၤ. အဂ့ၢ်ဒ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, သုကဲထီၣ်ပှၤကွၢ်လိယွၤအတၢ်အိၣ်ဖှိၣ်တဖၣ် လၢယ့ၣ်ၡူးခရံာ်အပူၤလၢကီၢ်ယူဒၤလီၤ. အဂ့ၢ်ဒ်အံၤ, သုဘၣ်တၢ်စ့ၢ်ကီးလၢသုပှၤကလုာ်ဒၣ်သုဝဲအစုပူၤ, ဒ်အဝဲသ့ၣ်ဘၣ်တၢ်လၢပှၤယူဒၤဖိအစုပူၤ, လၢအမၤသံကစၢ်ယ့ၣ်ၡူးဒီးဝံတဖၣ်, ဒီးမၤအၢမၤနးပှၤ, ဒီးတလူၤဘၣ်ယွၤအသးဘၣ်, ဒီးကဲထီၣ်ပှၤခဲလၢာ်အဒုၣ်အဒါတဖၣ်, ဒီးတြီပှၤဒ်သိးပသုတစံၣ်တဲၤတဲလီၤတၢ်လၢပှၤကလုာ်တဖၣ်, လၢကတုၤလၢတၢ်အုၣ်က့ၤခီၣ်က့ၤအီၤတဂ့ၤသတးဒီး, မၤပှဲၤထီၣ်အတၢ်ကမၣ်တဘိယူၢ်ဃီလီၤ. ဘၣ်ဆၣ်ဒီးတၢ်သးဒိၣ်ထီၣ်ဟဲဘၣ်လၢအလိၤတုၤအလၢာ်န့ၣ်လီၤ. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ပဝဲဒၣ်အံၤ ပလီၤဖးဒီးသုတမ့ၢ်ဘၣ်လၢပသူၣ်ပသးဘၣ်, မ့ၢ်လၢပမဲာ်န့ၣ်လီၤ. ဒီးပသးသယုၢ်ဘၣ်သုဒိၣ်မး, ဒီးဒ်သိးပကထံၣ်ဘၣ်သုမဲာ်ဒီး ပကျဲးစၢးတၢ်သပှၢ်ပှၢ်လီၤ. မၤသးဒ်န့ၣ်ဒီး ပသးအိၣ်လၢပကလဲၤဆူသုအိၣ်, ယၤစီၤပီလူး, တဘျီဒီးခံဘျီ, ဒီးမုၣ်ကီၤလံၢ်တြီပှၤလီၤ. အဂ့ၢ်ဒ်အံၤ, ပတၢ်မုၢ်လၢ်မ့ၢ်ဂ့ၤ, ပတၢ်သးခုမ့ၢ်ဂ့ၤ, ပတၢ်သူၣ်ဖှံသးညီအခိၣ်သလုးမ့ၢ်ဂ့ၤ, မ့ၢ်တၢ်မနုၤလဲၣ်. မ့ၢ်သုဝဲလၢကစၢ်ယ့ၣ်ၡူးခရံာ်အမဲာ်ညါ ဖဲအဟဲန့ၣ်တမ့ၢ်ဘၣ်ဧါ. အဂ့ၢ်ဒ်အံၤ, သုဝဲဒၣ်အံၤ သုမ့ၢ်ပလၤကပီၤ ဒီးပတၢ်သးခုန့ၣ်လီၤ. 1 သ့းစၤလနံ အဆၢဒိၣ် 3. မၤသးဒ်န့ၣ်ဒီး, တုၤပအိၣ်တကဲလၢၤဘၣ်ဒီး, ဘၣ်ပသးလၢပကအိၣ်လီၤတဲာ်တဂၤဃီလၢအၤသ့ၣ်အပူၤ, ဒီးပမၢလီၤယွၤအခ့အပှၤ, ဒီးပှၤမၤဃုာ်တၢ်ဒီးပှၤလၢခရံာ်အတၢ်သးခုအကစီၣ်အပူၤ, ပဒီပုၢ်ဝဲၢ်စီၤတံၤမသ့းတဂၤ, လဲၤဆူသုအိၣ်ဒ်သိးအကဒုးဆူၣ်ထီၣ်သုဂံၢ်သုဘါ, ဒီးသဆၣ်ထီၣ်သုခံလၢသုတၢ်နာ်အဂ့ၢ်အကျိၤ, ဒ်သိးပှၤသုတဟူးတဝးလၢတၢ်နးတၢ်ဖှီၣ်တဖၣ်အံၤအဃိနီတဂၤတဂ့ၤလီၤ. အဂ့ၢ်ဒ်အံၤ, သုသ့ၣ်ညါသုကစၢ်ဒၣ်သုဝဲ လၢတၢ်ပာ်လီၤပှၤလၢတၢ်အံၤအဂီၢ်လီၤ. အဂ့ၢ်ဒ်အံၤ, လၢပအိၣ်ဒီးသုဒၣ်လဲာ်န့ၣ်, ပစံးပာ်သုလၢပကဘၣ်တၢ်နးတၢ်ဖှီၣ်, ဒ်တၢ်မၤအသး, ဒီးသုသ့ၣ်ညါအသိးန့ၣ်လီၤ. မ်ဒ်န့ၣ်ဒီး တုၤယအိၣ်တကဲလၢၤဘၣ်ဒီး, ယမၢလီၤတၢ် ဒ်သိးယကသ့ၣ်ညါသုတၢ်နာ်န့ၣ်လီၤ. အဂ့ၢ်ဒ်အံၤ, ပှၤလ့ပစီတၢ်တဂၤ ကလ့ပစီဘၣ်ဖုးသုသတးဒီး, ပတၢ်မၤကကဲထီၣ်လၢတၢ်ကလီကလီလီၤ. မ့မ့ၢ်ခဲကနံၣ်အံၤ, စီၤတံၤမသ့းဟဲလၢသုအိၣ်, ဆူပအိၣ်ဒီးစံးဘၣ်တဲဘၣ်ပှၤလၢတၢ်သးခုကစီၣ်ဘၣ်ဃးဒီးသုတၢ်နာ်, ဒီးသုတၢ်အဲၣ်တၢ်ကွံ, ဒီးသုတၢ်သ့ၣ်နီၣ်ထီၣ်က့ၤပှၤကစီဒီတဘိယူၢ်ဃီ, ဒီးသုဆၢထံၣ်ဘၣ်ပှၤဒ်ပဆၢထံၣ်ဘၣ်စ့ၢ်ကီးသုအသိးလီၤ. မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ပသးမုာ်ထီၣ်က့ၤလၢသုဂ့ၢ်လၢပတၢ်နးတၢ်ဖှီၣ်, ဒီးပတၢ်ကိၢ်တၢ်ဂီၤခဲလၢာ်အပူၤ လၢသုတၢ်နာ်အဃိလီၤ. အဂ့ၢ်ဒ်အံၤ, ခဲကနံၣ်အံၤ, သုမ့ၢ်အိၣ်ဂၢၢ်ဆိးကျၢၤလၢကစၢ်အပူၤဒီး ပမူပဝဲလီၤ. အဂ့ၢ်ဒ်အံၤ, လၢတၢ်သးခုခဲလၢာ် လၢပသးခုလၢသုဃိလၢယွၤအမဲာ်ညါအဃိန့ၣ်, ပကဟ့ၣ်ဆၢတၢ်စံးထီၣ်ပတြၢၤယွၤအဘျုးအဖှိၣ်လၢမနုၤတမံၤလဲၣ်. ပဘါထုကဖၣ်သပှၢ်ပှၢ်လၢမုၢ်နၤ ဒီးလၢမုၢ်ဆါ, ဒ်သိးပကထံၣ်ဘၣ်သုမဲာ်, ဒီးမၤလၢထီၣ်ပှဲၤထီၣ်တၢ်လၢအတလၢတပှဲၤဒံးဘၣ် လၢသုတၢ်နာ်အပူၤလီၤ. ဒီးယွၤအကစၢ်ဒၣ်ဝဲ, ပပၢ်တဂၤဒီးပကစၢ်ယ့ၣ်ၡူးန့ၣ်, မ်အဟ့ၣ်လီၤပကျဲလီၤဟိဆူသုအိၣ်တက့ၢ်. ဒီးမ်ကစၢ်ဒုးအါထီၣ်သုတၢ်အဲၣ်လိာ်ကွံလိာ်သုသး, ဒီးသုတၢ်အဲၣ်ပှၤခဲလၢာ်အဂီၢ် လၢလၢပှဲၤပှဲၤ ဒ်ပအဲၣ်အသိးန့ၣ်တက့ၢ်. ဒ်သိးဖဲပကစၢ်ယ့ၣ်ၡူးခရံာ်ဟဲအိၣ်ဒီးအပှၤစီဆှံခဲလၢာ်ဒီး, သုသးကအိၣ်ဂၢၢ်ဆိးကျၢၤ လၢတၢ်စီဆှံအပူၤလၢယွၤဒီးပပၢ်အမဲာ်ညါ, ဒီးတၢ်ပာ်တၢ်ကမၣ်လၢသုလိၤအလီၢ်သုတအိၣ်တဂ့ၤလီၤ. 1 သ့းစၤလနံ အဆၢဒိၣ် 4. ဒီးတၢ်ကတိၤလၢခံကတၢၢ်, ပုၢ်သ့ၣ်ဝဲၢ်သ့ၣ်ဧၢ, သုဂ့ၤလဲၤဒ်လဲၣ်ဒ်လဲၣ်, ဒီးမၤဘၣ်ယွၤအသး, ဒ်သုဒိးန့ၢ်တၢ်လၢပအိၣ်ဒီးသုလဲၤတၢ်အသိး, ပဃ့ကညးသု, ဒီးသဆၣ်ထီၣ်သုခံလၢကစၢ်ယ့ၣ်ၡူးအပူၤ, ဒ်သိးသုကမၤအါထီၣ်န့ၣ်လီၤ. အဂ့ၢ်ဒ်အံၤ, ပဟ့ၣ်လီၤသုတၢ်မၤလိာ်မနုၤမနုၤလၢကစၢ်ယ့ၣ်ၡူးအအိၣ်န့ၣ် သုသ့ၣ်ညါလီၤ. အဂ့ၢ်ဒ်အံၤ, ယွၤအတၢ်ဘၣ်အသးန့ၣ်မ့ၢ်တၢ်အံၤ, ဒ်သိးသုကစီကဆှံ, ဒီးသုကဟးဆှဲးတၢ်မၤကမၣ်မုၣ်ကမၣ်ခွါ, ဒ်သိးသုဝဲတဂၤဒီးတဂၤ ကသ့ၣ်ညါဟံးဃာ်အသပၢၤဒၣ်ဝဲလၢတၢ်စီဆှံဒီးတၢ်လၤကပီၤအပူၤလီၤ. လၢသးကွံတၢ်ဘၣ်ဃးဒီးတၢ်ကလုာ်ကလိၤ, ဒ်ပှၤကလုာ်တဖၣ်လၢအတသ့ၣ်ညါဘၣ်ယွၤအသိးတမ့ၢ်ဘၣ်, ဒ်သိးပှၤသုတမၤကမၣ်, ဒီးလီန့ၢ်အဒီပုၢ်ဝဲၢ်အတၢ်နီတဂၤတဂ့ၤလီၤ. အဂ့ၢ်ဒ်အံၤ, ယွၤမ့ၢ်တၢ်မၤဆၢမၤကၣ်တၢ်လၢတၢ်န့ၣ်တဖၣ်ခဲလၢာ်, ဒ်ပစံးပာ်စ့ၢ်ကီးသု, ဒီးအုၣ်ပသးအသိးန့ၣ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ယွၤကိးက့ၤပှၤဆူတၢ်အဲၣ်တလ့ၢ်အဲၣ်တဘီအပူၤဘၣ်, မ့ၢ်ဆူတၢ်စီဆှံအပူၤလီၤ. မၤသးဒ်န့ၣ်ဒီး, ပှၤလၢအတပာ်လ့ၢ်ပာ်ကါဘၣ်တၢ်ဘၣ်, တမ့ၢ်ဘၣ်အတပာ်လ့ၢ်ပာ်ကါဘၣ်ပှၤကညီဘၣ်, မ့ၢ်ယွၤလၢအဟ့ၣ်လီၤစ့ၢ်ကီးသုလၢအသးစီဆှံလီၤ. မ့မ့ၢ်ဒီပုၢ်ဝဲၢ်အဲၣ်လိာ်အသးအဂ့ၢ်အကျိၤန့ၣ်, ယကွဲးန့ၢ်သုအလီၢ်တအိၣ်ဘၣ်. အဂ့ၢ်ဒ်အံၤ, သုကစၢ်ဒၣ်သုဝဲ, သုဘၣ်တၢ်သိၣ်လိသုလၢယွၤ, ဒ်သိးသုကအဲၣ်လိာ်ကွံလိာ်သုသးလီၤ. အဂ့ၢ်ဒ်အံၤ, သုမၤတၢ်အံၤလၢဒီပုၢ်ဝဲၢ်ခဲလၢာ် အိၣ်လၢမၤက့ၤဒနံဒီကီၢ်ညါစ့ၢ်ကီးလီၤ. ဘၣ်ဆၣ်ဒီး, ပုၢ်သ့ၣ်ဝဲၢ်သ့ၣ်ဧၢ, ပဃ့ကညးသု, ဒ်သိးသုကမၤအါထီၣ်အါထီၣ်လီၤ. ဒီးပလီၢ်သုသးသပှၢ်ပှၢ် လၢသုကအိၣ်ဂၢၢ်, အိၣ်ဘှီၣ်, ဒီးမၤသုတၢ်ဒၣ်သုဝဲ, ဒီးမၤတၢ်ဖံးတၢ်လၢသုစုဒၣ်သုဝဲ, ဒ်ပမၤလိာ်တ့ၢ်သုအသိးန့ၣ်, ဒ်သိးသုကလဲၤတၢ်ဂ့ၤဂ့ၤဘၣ်ဘၣ်လၢ ပှၤအိၣ်လၢခိအမဲာ်ညါဒီး, သုန့ၢ်ဘၣ်တၢ်အလီၢ်သုတအိၣ်နီတမံၤတဂ့ၤလီၤ. ဒီးပုၢ်သ့ၣ်ဝဲၢ်သ့ၣ်ဧၢ, တဘၣ်ဘၣ်ပသးလၢသုတသ့ၣ်ညါဘၣ်ပှၤလၢအမံအဂ့ၢ်အကျိၤန့ၣ်, ဒ်သိးသုသးသုတအုး, ဒ်ပှၤဂၤလၢအတၢ်မုၢ်လၢ်တအိၣ်ဘၣ်အသိးန့ၣ်တဂ့ၤ. အဂ့ၢ်ဒ်အံၤ, ပမ့ၢ်စူၢ်က့ၤနာ်က့ၤလၢယ့ၣ်ၡူးသံဝဲ, ဒီးဂဲၤဆၢထၢၣ်က့ၤဝဲဒီး, ပှၤလၢအမံလၢယ့ၣ်ၡူးအပူၤတဖၣ်န့ၣ်, ယွၤကဒုးဟဲက့ၤထီၣ်အီၤလၢအသိး ဒ်န့ၣ်အသိးစ့ၢ်ကီးလီၤ. အဂ့ၢ်ဒ်အံၤ, ပစံးဘၣ်သုလၢတၢ်အံၤ, လၢယွၤအကလုၢ်အကထါအပူၤ, လၢပှၤလၢအမူ ဒီးအိၣ်တုၤကစၢ်ဟဲက့ၤန့ၣ် ပဝဲဒၣ်အံၤ ပတလဲၤထီၣ်လၢပှၤလၢအမံတဖၣ်အမဲာ်ညါဘၣ်. အဂ့ၢ်ဒ်အံၤ, ကစၢ်အကစၢ်ဒၣ်ဝဲ ကဟဲလီၤလၢမူခိၣ်, အိၣ်ဒီးတၢ်ကိးပသူ, ဒီးကလူးအခိၣ်တဂၤအကလုၢ်သီၣ်, ဒီးအိၣ်ဒီးယွၤအကွဲၤဒီး ပှၤလၢအသံလၢခရံာ်အပူၤတဖၣ်န့ၣ် ကဂဲၤဆၢထၢၣ်ဆိဝဲ, တုၤနုၤတစု ပှၤလၢအမူဒီးအိၣ်ဒံးပဝဲဒၣ်အံၤ တၢ်ကထုးထီၣ်န့ၢ်ပှၤတပူၤဃီဒီးအဝဲသ့ၣ် ဆူတၢ်အၢၣ်အပူၤ, ဒ်သိးပကသဂၢၢ်ကစၢ်လၢမူကပိာ်လိၤ, ဒီးပကအိၣ်ဒီးကစၢ်အစိၤစိၤအဃၣ်ဃၣ်ဒ်န့ၣ်လီၤ. မၤသးဒ်န့ၣ်ဒီး, မၤမုာ်ထီၣ်လိာ်သုသးလၢတၢ်ကတိၤတဖၣ်အံၤတက့ၢ်. 1 သ့းစၤလနံ အဆၢဒိၣ် 5. ဒီးပုၢ်သ့ၣ်ဝဲၣ်သ့ၣ်ဧၢ, အမုၢ်အလါဒီးအဆၢကတီၢ်အဂ့ၢ်အကျိၤန့ၣ် တၢ်ကွဲးန့ၢ်သုအလီၢ်တအိၣ်ဘၣ်. အဂ့ၢ်ဒ်အံၤ, သုသ့ၣ်ညါသုကစၢ်ဒၣ်သုဝဲလီၤတံၢ်လီၤဆဲး လၢကစၢ်အမုၢ်နံၤန့ၣ် ဟဲဝဲဒ်တၢ်ဘျၣ်လၢမုၢ်နၤအသိးလီၤ. တုၤပှၤစံးလၢတၢ်ဃူတၢ်ဖိးဒီးတၢ်ဂၢၢ်တၢ်ကျၢၤအိၣ်ဝဲဒီး, တၢ်ဟးဂူာ်ဟးဂီၤဟဲဘၣ်အီၤတကီၢ်ခါ, ဒ်တၢ်ဟုးဆါဘၣ်ပိာ်မုၣ်လၢအဒၢထီၣ်အသိးန့ၣ်, ဒီးထူၣ်ဖျဲးတသ့ဘၣ်လီၤ. မ့မ့ၢ်သုဝဲ ပုၢ်သ့ၣ်ဝဲၢ်သ့ၣ်ဧၢ, သုတအိၣ်ဘၣ်လၢတၢ်ခံးကျါ ဒ်သိးမုၢ်နံၤန့ၣ်ကချုးန့ၢ်သု ဒ်တၢ်ဘျၣ်အသိးန့ၣ်ဘၣ်. အဂ့ၢ်ဒ်အံၤ, သုမ့ၢ်ပှၤတၢ်ကပီၤဖိ, ဒီးပှၤမုၢ်ဆါဖိခဲလၢာ်လီၤ. တမ့ၢ်ဘၣ်ပဘၣ်ဃးဒီးမုၢ်နၤဒီးတၢ်ခံးန့ၣ်ဘၣ်. မၤသးဒ်န့ၣ်ဒီး, မ်ပသုတမံသပ့ၤဒ်ပှၤဂၤအသိးန့ၣ်တဂ့ၤ, ဒီးမ်ပဆိးသီဒီးကီၢ်ပသးတက့ၢ်. အဂ့ၢ်ဒ်အံၤ, ပှၤလၢအမံတဖၣ်န့ၣ် မံဝဲလၢမုၢ်နၤ, ဒီးပှၤလၢအအီမူၤသံးတဖၣ်န့ၣ် အီမူၤသံးလၢမုၢ်နၤလီၤ. မ့မ့ၢ်ပှၤလၢအဘၣ်ဃးဒီးမုၢ်ဆါပဝဲဒၣ်အံၤ, မ်ပကီၢ်ပသးတက့ၢ်. သိးထီၣ်တၢ်နာ် ဒီးတၢ်အဲၣ်တၢ်ကွံအသဃိးတက့ၢ်. ဒီးကုၢ်ထီၣ်တၢ်မုၢ်လၢ် ဘၣ်ဃးဒီးတၢ်အုၣ်က့ၤခီၣ်က့ၤအခိၣ်ခုၣ်သုးန့ၣ်တက့ၢ်. အဂ့ၢ်ဒ်အံၤ, ယွၤတပာ်ပှၤလၢပကဘၣ်တၢ်သးဒိၣ်ထီၣ်အဂီၢ်ဘၣ်. မ့ၢ်လၢပကတုၤလၢတၢ်အုၣ်က့ၤခီၣ်က့ၤအဂီၢ်, လၢပကစၢ်ယ့ၣ်ၡူးခရံာ်အဃိ, လၢအဒိးသံအသးလၢပဂီၢ်, ဒ်သိးပဖုးသံနီၣ်မ့ၢ်ဂ့ၤ, ပမံသပ့ၤမ့ၢ်ဂ့ၤ, ပကမူဃုာ်ဒီးအီၤလီၤ. မၤသးဒ်န့ၣ်ဒီး, မၤမုာ်ထီၣ်လိာ်သုသး, ဒီးမၤထီၣ်မၤထီလိာ်သုသးသကိးသကိး, ဒ်သုမၤစ့ၢ်ကီးအသိးန့ၣ်တက့ၢ်. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ပှၤလၢအမၤတၢ်လၢသုကျါ, ဒီးအိၣ်လၢသုဖီခိၣ်လၢကစၢ်အပူၤ, ဒီးသိၣ်က့ၤသီက့ၤသုတဖၣ်န့ၣ်, ပဃ့ကညးသုဒ်သိးသုကသ့ၣ်ညါအီၤ, ဒီးပာ်ဒိၣ်အီၤလၢတၢ်အဲၣ်တၢ်ကွံအပူၤ, လၢအမၤတၢ်အဃိဒိၣ်မးလီၤ. ဒီးအိၣ်ဃူလိာ်ဖိးလိာ်သုသးသကိးသကိးတက့ၢ်. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ပဃ့ကညးသု, ပှၤလၢအတဒိကနၣ်ဘၣ်တဖၣ်န့ၣ် သိၣ်က့ၤသီက့ၤအီၤတက့ၢ်. ပှၤလၢအသးတခုဘၣ်တဖၣ်န့ၣ် မၤမုာ်ထီၣ်အီၤတက့ၢ်. ပှၤလၢအဂံၢ်စၢ်ဘါစၢ်တဖၣ်န့ၣ် မၤစၢၤအီၤတက့ၢ်. ဝံသးစူၤပှၤခဲလၢာ်တက့ၢ်. ဒ်သိးပှၤသုတမၤဆၢတၢ်အၢလၢပှၤနီတဂၤတဂ့ၤဒီး ကွၢ်သုဝဲတက့ၢ်. အခိၣ်တလိာ် ဖဲအဘၣ်ဃးဒီးသုဝဲသ့ၣ်သကိးသကိးမ့ၢ်ဂ့ၤ, ဖဲအဘၣ်ဃးဒီးပှၤခဲလၢာ်မ့ၢ်ဂ့ၤ, လူၤတၢ်ဂ့ၤတၢ်ဝါတထံၣ်ဃီတက့ၢ်. သူၣ်ဖှံသးညီတဘိယူၢ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. သုတမၤလီၤပံာ်ကွံာ်သးန့ၣ်တဂ့ၤ. သုတမၤတရီတပါတၢ်ကတိၤလၢဝံအကျိာ်တဂ့ၤ. ပစီကွၢ်တၢ်ခဲလၢာ်, ဟံးဃာ်တၢ်အဂ့ၤတက့ၢ်. ဟးဆှဲးတၢ်အၢလၢကိးတၢ်အက့ၢ်အဂီၤဒဲးတက့ၢ်. ဒီးတၢ်ဃူတၢ်ဖိးအကစၢ်ဒၣ်ဝဲန့ၣ် မ်အမၤစီဆှံသုလၢလၢပှဲၤပှဲၤတက့ၢ်. ဒီးမ်တၢ်အံးက့ၤကွၢ်က့ၤသုဒီဂၤညါ, ဒ်သိးသုသး, ဒီးသုသးသမူ, ဒီးသုနီၢ်ခိခဲလၢာ် ကအိၣ်လၢတၢ်ပာ်တၢ်ကမၣ်အလီၢ်တအိၣ်ဘၣ်, ဖဲပကစၢ်ယ့ၣ်ၡူးခရံာ်ဟဲက့ၤန့ၣ်တက့ၢ်. ပှၤလၢအကိးန့ၢ်သု မ့ၢ်ပှၤလၢအကလုၢ်တီ, ဒီးအဝဲဒၣ်ကမၤစ့ၢ်ကီးဝဲန့ၣ်လီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ဘါထုကဖၣ်လၢပဂီၢ်တက့ၢ်. နၢမူပဒီပုၢ်ဝဲၢ်ခဲလၢာ်လၢတၢ်နၢမူစီဆှံတက့ၢ်. ဒ်သိးပှၤကဖးလံာ်တဘ့ၣ်အံၤလၢဒီပုၢ်ဝဲၢ်စီဆှံခဲလၢာ်အမဲာ်ညါဒီး, ယမၤလိာ်သုလၢကစၢ်အမဲာ်ညါလီၤ. ပကစၢ်ယ့ၣ်ၡူးခရံာ်အဘျုးအဖှိၣ် မ်အအိၣ်ဒီးသုတက့ၢ်. အၤမ့ၣ်. လံာ်စီၤပီလူးကွဲးန့ၢ်ပှၤသ့းစၤလနံဖိခံဘ့ၣ်တဘ့ၣ်, 2 သ့းစၤလနံ အဆၢဒိၣ် 1. စီၤပီလူး, ဒီးစီၤစံလၤ, ဒီးစီၤတံၤမသ့း, စံးဘၣ်ပှၤသ့းစၤလနံဖိအတၢ်အိၣ်ဖှိၣ်လၢပပၢ်ယွၤဒီးပကစၢ်ယ့ၣ်ၡူးခရံာ်အပူၤန့ၣ်, မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပပၢ်ယွၤဒီးကစၢ်ယ့ၣ်ၡူးခရံာ်အအိၣ်န့ၣ် ဘၣ်သုတက့ၢ်. ပုၢ်သ့ၣ်ဝဲၢ်သ့ၣ်ဧၢ, ပဂ့ၤစံးထီၣ်ပတြၢၤယွၤအဘျုးအဖှိၣ်လၢသုဃိတဘိယူၢ်ဃီ, ဒ်တၢ်အကြၢးအဘၣ်အသိးလီၤ. အဂ့ၢ်ဒ်အံၤ, သုတၢ်နာ်ဒိၣ်ထီၣ်ဒိၣ်မး, ဒီးသုတၢ်အဲၣ်လိာ်ကွံလိာ်သုသးကိးဂၤဒဲးန့ၣ် အါထီၣ်ဝဲလီၤ. မၤသးဒ်န့ၣ်ဒီး, မ့ၢ်သုတၢ်ဝံသးစူၤ, ဒီးသုတၢ်နာ်လၢသုဘၣ်တၢ်မၤအၢမၤသီဒီးတၢ်နးတၢ်ဖှီၣ်အပူၤအဃိဒီး, ပဝဲဒၣ်ပကစၢ်ဒၣ်ပဝဲအံၤ, ပပာ်ပသးကဖၢလၢ လၢသုဂ့ၢ်လၢယွၤအတၢ်အိၣ်ဖှိၣ်တဖၣ်အပူၤလီၤ. အဝဲန့ၣ်မ့ၢ်တၢ်အုၣ်အသးဘၣ်ဃးဒီးယွၤ, တၢ်စံၣ်ညီၣ်တီလၢအပာ်သုလၢသုဂ့ၤဘၣ်ဃးဒီးယွၤအဘီအမုၢ်, လၢသုတူၢ်တၢ်လၢအဃိစ့ၢ်ကီးအဂ့ၢ်လီၤ. အဂ့ၢ်ဒ်အံၤ, မ့ၢ်တၢ်တီတၢ်လိၤလၢယွၤ, လၢအကဟ့ၣ်တၢ်နးတၢ်ဖှီၣ်လၢပှၤလၢအမၤနးမၤဖှီၣ်သု, ဒီးလၢအကဟ့ၣ်ပှၤလၢအဘၣ်တၢ်နးတၢ်ဖှီၣ်သုဝဲသ့ၣ်အံၤ, လၢသုကန့ၢ်ဘၣ်တၢ်အိၣ်ဘှံးဒီးပှၤ, ဖဲကစၢ်ယ့ၣ်ၡူးအိၣ်ဖျါထီၣ်လၢမူခိၣ်, အိၣ်ဒီးအကလူးဘၣ်ဃးဒီးအစိအကမီၤ, လၢမ့ၣ်အူလၢ်အပူၤ, လၢအကဟ့ၣ်ဆၢတၢ်လၢပှၤတသ့ၣ်ညါဘၣ်ယွၤ, ဒီးပှၤတစူၢ်ဘၣ်ပကစၢ်ယ့ၣ်ၡူးခရံာ်အတၢ်သးခုအကစီၣ်အကတီၢ်လီၤ. အဝဲသ့ၣ်ကဘၣ်အတၢ်ဒဲးဘးလၢတၢ်ဟးဂီၤအထူအယိာ်လၢယွၤအမဲာ်ညါ, ဒီးအစိအကမီၤအလၤအကပီၤအအိၣ်, ဖဲအဟဲဝဲလၢမုၢ်တနံၤန့ၣ်, လၢအကဘၣ်တၢ်မၤလၤကပီၤအီၤလၢအပှၤစီဆှံ, ဒီးကဲထီၣ်တၢ်ကမၢကမၣ်အလီၢ်လၢကယဲၢ်ပှၤလၢအနာ်တၢ်အကတီၢ်လီၤ. အဂ့ၢ်ဒ်အံၤ, ပတၢ်အုၣ်ပသးန့ၣ် ဘၣ်တၢ်နာ်အီၤလၢသုန့ၣ်လီၤ. လၢတၢ်န့ၣ်အဃိ, ပဘါထုကဖၣ်လၢသုဂီၢ်တဘိယူၢ်ဃီ, ဒ်သိးပကစၢ်ကပာ်သုလၢပှၤဂ့ၤဘၣ်ဃးဒီးတၢ်ကိးက့ၤအီၤ, ဒီးကမၤလၢထီၣ်ပှဲၤထီၣ် ကယဲၢ်တၢ်အဲၣ်ဒိးဘၣ်ဃးဒီးတၢ်မၤဂ့ၤ, ဒီးတၢ်မၤဘၣ်ဃးဒီးတၢ်နာ်, အိၣ်ဒီးတၢ်အစိအကမီၤ, ဒ်သိးပကစၢ်ယ့ၣ်ၡူးခရံာ်အမံၤ ကဘၣ်တၢ်စံးထီၣ်ပတြၢၤလၢသုပူၤ, ဒီးသုဝဲလၢအဝဲဒၣ်အပူၤ, ဒ်ပကစၢ်ယွၤဒီးကစၢ်ယ့ၣ်ၡူးအဘျုးအဖှိၣ်အိၣ်ဝဲအသိးန့ၣ်လီၤ. 2 သ့းစၤလနံ အဆၢဒိၣ် 2. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ပဃ့ကညးသုလၢပကစၢ်ယ့ၣ်ၡူးခရံာ်ဟဲက့ၤဒီး လၢပတၢ်အိၣ်ဖှိၣ်ရိဖှိၣ်ဆူအအိၣ်အဂ့ၢ်, ဒ်သိးသုသးသုတဟူးတဝးလၢအဆိအချ့တဂ့ၤ, ဒ်သိးသုသုတဘၣ်တၢ်ပျံၤတၢ်ဖုးလၢသးမ့ၢ်ဂ့ၤ, လၢတၢ်ကတိၤမ့ၢ်ဂ့ၤ, လၢလံာ်ဒ်အဟဲလၢပအိၣ်မ့ၢ်ဂ့ၤ, ဒ်ကစၢ်အမုၢ်နံၤကဘၣ်ဘူးတ့ၢ်အသိးန့ၣ်တဂ့ၤ. သုတဒိးလီသုသးလၢတၢ်နီတမံၤနီတဂၤတဂ့ၤ. အဂ့ၢ်ဒ်အံၤ, တၢ်ကဒံကဒါန့ၣ်မ့ၢ်တဟဲဆိဘၣ်, ဒီးတၢ်ဒဲးဘးပိာ်ခွါ, တၢ်ဟးဂီၤအဖိခွါ, လၢအဂ့ၢ်လိာ်ဘှီလိာ်, ဒီးပာ်ထီၣ်ထီအသးလၢ ကယဲၢ်တၢ်လၢတၢ်ကိးအီၤလၢကစၢ်, လၢတၢ်ဘါအီၤအဖီခိၣ်, တုၤအဆ့ၣ်နီၤဝဲလၢယွၤအဟံၣ်ပူၤ, ဒီးဒုးနဲၣ်အသးလၢအမ့ၢ်ယွၤတဂၤန့ၣ်, မ့ၢ်တအိၣ်ဖျါထီၣ်ဒီး မုၢ်တနံၤန့ၣ် တတုၤဘၣ်ဝဲဘၣ်. မ့ၢ်သုတသ့ၣ်နီၣ်ထီၣ်လၢယအိၣ်ဒံးဒီးသုအဖၢမုၢ်ဒီး, ယစံးဘၣ်တဲဘၣ်သုလၢတၢ်န့ၣ်တဖၣ်ဘၣ်ဧါ. ဒီးတၢ်လၢအတြီဝဲခဲကနံၣ်အံၤ, ဒ်သိးအကအိၣ်ဖျါထီၣ်လၢအဆၢကတီၢ်ဒၣ်ဝဲဒီး သုသ့ၣ်ညါလီၤ. အဂ့ၢ်ဒ်အံၤ, ခဲကနံၣ်အံၤဒၣ်လဲာ် တၢ်အၢအတၢ်ခူသူၣ်မၤတၢ်လီၤ. ကမၤတၢ်ထဲလၢပှၤတြီတၢ်ခဲကနံၣ်အံၤ တအိၣ်တြီလၢၤဘၣ်တၢ်အကတီၢ်ဧိၤန့ၣ်လီၤ. တုၤနုၤတစု တၢ်အၢတဂၤန့ၣ် ကအိၣ်ဖျါထီၣ်လီၤ. အဝဲန့ၣ် ပကစၢ်ယ့ၣ်ၡူးကမၤလၢာ်ကွံာ်အီၤလၢအထးခိၣ်အသးထီၣ်, ဒီးကမၤဟးဂီၤအီၤလၢအဟဲန့ၣ်အတၢ်အိၣ်ဖျါလီၤ. အဝဲန့ၣ်ဟဲတၢ်န့ၣ် ကမၤအသးဒ်မုၣ်ကီၤလံၢ်အမၤတၢ်အသိး, လၢကယဲၢ်တၢ်စိတၢ်ကမီၤ, ဒီးတၢ်လီၤလိၢ်လီၤလးကဘျံးကဘျၣ်, ဒီးလၢကယဲၢ်တၢ်လီတၢ်ဝ့ၤဘၣ်ဃးဒီးတၢ်တတီတလိၤဘၣ် လၢပှၤလၢအကတုၤလၢတၢ်ဟးဂီၤတဖၣ်အကျါလီၤ. အဂ့ၢ်ဒ်အံၤ, တတူၢ်လိာ်ဘၣ်တၢ်အဲၣ်ဒိးတၢ်မ့ၢ်တၢ်တီ ဒ်သိးအကတုၤလၢတၢ်အုၣ်က့ၤခီၣ်က့ၤအီၤဘၣ်. မၤသးဒ်န့ၣ်ဒီး, ယွၤကမၢလီၤတၢ်လီဆူၣ်လၢအဝဲသ့ၣ်အလိၤ, ဒ်သိးအကနာ်တၢ်ကဘျံးကဘျၣ်, ဒ်သိးကယဲၢ်ပှၤလၢအတနာ်ဘၣ်တၢ်မ့ၢ်တၢ်တီဘၣ်, ဒီးအဲၣ်ဒိးတၢ်တတီတလိၤဘၣ်ခဲလၢာ်န့ၣ် ကဘၣ်တၢ်စံၣ်ညီၣ်ဃာ်အီၤလီၤ. ဘၣ်ဆၣ်ဒီးပှၤလၢကစၢ်အဲၣ်အီၤသုဝဲ ပုၢ်သ့ၣ်ဝဲၢ်သ့ၣ်ဧၢ, ပဂ့ၤစံးထီၣ်ပတြၢၤယွၤအဘျုးအဖှိၣ်လၢသုဃိတဘိယူၢ်ဃီ, အဂ့ၢ်ဒ်အံၤ, ယွၤဃုထၢက့ၤသုလၢတၢ်အခီၣ်ထံး, ဒ်သိးသုကတုၤလၢတၢ်အုၣ်က့ၤခီၣ်က့ၤသုလၢ တၢ်မၤစီဆှံဘၣ်ဃးဒီးသးန့ၣ်, လၢတၢ်စူၢ်က့ၤနာ်က့ၤတၢ်မ့ၢ်တၢ်တီအဃိလီၤ. ဒီးယွၤကိးက့ၤသုဆူအဝဲန့ၣ်အပူၤ လၢပတၢ်သးခုအကစီၣ်, ဒ်သိးသုကန့ၢ်ဘၣ်ပကစၢ်ယ့ၣ်ၡူးခရံာ်အလၤကပီၤန့ၣ်လီၤ. မၤသးဒ်န့ၣ်ဒီး, ပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဂၢၢ်ဆိးကျၢၤ, ဒီးဟံးဃာ်တၢ်သိၣ်တၢ်သီတဖၣ်လၢသုမၤလိလၢတၢ်ကတိၤမ့ၢ်ဂ့ၤ, ပလံာ်မ့ၢ်ဂ့ၤန့ၣ်တက့ၢ်. ဒီးပကစၢ်ယ့ၣ်ၡူးအကစၢ်ဒၣ်ဝဲ, ဒီးယွၤ, ပပၢ်လၢအအဲၣ်ပှၤ, ဒီးဟ့ၣ်လီၤပှၤလၢတၢ်မၤမုာ်ပှၤလီၤထူလီၤယိာ်, ဒီးတၢ်မုၢ်လၢ်အဂ့ၤလၢတၢ်ဘျုးတၢ်ဖှိၣ်န့ၣ်, မ်အမၤမုာ်ထီၣ်က့ၤသုသး, ဒီးဒုးအိၣ်ဂၢၢ်ဆိးကျၢၤသုလၢကယဲၢ်တၢ်ကတိၤအဂ့ၤ, ဒီးတၢ်မၤအဂ့ၤအပူၤန့ၣ်တက့ၢ်. 2 သ့းစၤလနံ အဆၢဒိၣ် 3. တၢ်ကတိၤလၢခံကတၢၢ် ပုၢ်သ့ၣ်ဝဲၢ်သ့ၣ်ဧၢ, ဘါထုကဖၣ်တၢ်လၢပဂီၢ်, ဒ်သိးယွၤအကလုၢ်အထါကဃ့ၢ်, ဒီးဘၣ်တၢ်လၤတၢ်ကပီၤ, ဒ်လၢသုကျါအသိးန့ၣ်, ဒီးဒ်သိးပကပူၤဖျဲးဒီးပှၤလၢအနာ်က့ၤ, ဒီးပှၤအၢပှၤသီန့ၣ်တက့ၢ်. အဂ့ၢ်ဒ်အံၤ, ပှၤတအိၣ်ဘၣ်ဒီးတၢ်နာ်ကိးဂၤဒဲးဘၣ်. ဘၣ်ဆၣ်ဒီးကစၢ်လၢအကဒုးအိၣ်ဂၢၢ်ဆိးကျၢၤသု, ဒီးကပၢၤသုလၢတၢ်အၢတၢ်သီသုတဘၣ်သုတဂ့ၤတဂၤန့ၣ်, အကလုၢ်တီလီၤ. ဒီးပနာ်လၢကစၢ်အပူၤလၢသုဂ့ၤ, လၢသုမၤတ့ၢ်, ဒီးသုကမၤဒံးတၢ်လၢပမၤလိာ်သုန့ၣ်လီၤ. ဒီးမ်ကစၢ်ဆှၢသုသးဆူယွၤအတၢ်အဲၣ်တၢ်ကွံ, ဒီးခရံာ်အတၢ်ဝံသးစူၤအပူၤတက့ၢ်. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ပမၤလိာ်သုလၢပကစၢ်ယ့ၣ်ၡူးခရံာ်အမံၤ, ဒ်သိးသုကဟးဆှဲးကယဲၢ်ဒီပုၢ်ဝဲၢ်လၢအလဲၤတၢ်တဂ့ၤတဘၣ်ဘၣ်, ဒီးတဒ်သိးဘၣ်ဒီးတၢ်သိၣ်တၢ်သီလၢအဒိးန့ၢ်လၢပှၤဘၣ်ကိးဂၤဒဲးန့ၣ်တက့ၢ်. အဂ့ၢ်ဒ်အံၤ, သုဂ့ၤကွၢ်လိပှၤဒ်လဲၣ်ဒ်လဲၣ်န့ၣ် သုသ့ၣ်ညါသုကစၢ်ဒၣ်သုဝဲလီၤ. အဂ့ၢ်ဒ်အံၤ, ပတမၤဘၣ်တၢ်တဂ့ၤတဘၣ်ဘၣ်လၢသုကျါဘၣ်. ပှၤဂၤအကိာ်ပတအီၣ်ဘၣ်ကလီကလီနီတဂၤဘၣ်. မ့ၢ်ပမၤတၢ်, ဒီးမၤတုၤတၢ်ဘှံးပသး လၢမုၢ်ဆါဒီးလၢမုၢ်နၤ, ဒ်သိးပသုတပာ်တၢ်ဃၢလၢသုလိၤနီတဂၤတဂ့ၤလီၤ. ပစိပကမီၤတအိၣ်ဘၣ်န့ၣ်တမ့ၢ်ဘၣ်. မ့ၢ်ဒ်သိးပကပာ်ပသးလၢတၢ်အဒိအတဲာ်လၢသုကကွၢ်လိပှၤအဂီၢ်လီၤ. အဂ့ၢ်ဒ်အံၤ, ဖဲပအိၣ်ဒီးသုန့ၣ် ပမၤလိာ်သုလၢတၢ်အံၤ, ပှၤလၢအတမၤဘၣ်တၢ်တဂၤဂၤန့ၣ် မ်အသုတအီၣ်စ့ၢ်ကီးတၢ်တဂ့ၤလီၤ. အဂ့ၢ်ဒ်အံၤ, ပနၢ်ဟူလၢပှၤတနီၤနီၤလၢသုကျါ လဲၤတၢ်တဂ့ၤတဘၣ်ဘၣ်, ဒီးတမၤဘၣ်တၢ်ဘၣ်, မ့ၢ်အမ့ၢ်ပှၤမၤကျီၢ်ကျဲတၢ်ဒီးပှၤဂၤအတၢ်န့ၣ်လီၤ. ပှၤမၤဝဲဒ်န့ၣ်တဖၣ်, ဒ်သိးအကမၤတၢ်ဘှီၣ်ဘှီၣ်ဒီး အီၣ်အကိာ်ဒၣ်ဝဲဒီးပမၤလိာ်, ဒီးသဆၣ်ထီၣ်အခံလၢပကစၢ်ယ့ၣ်ၡူးခရံာ်အပူၤန့ၣ်လီၤ. မ့မ့ၢ်သုဝဲသ့ၣ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, မၤတၢ်ဂ့ၤန့ၣ် သုသုတလီၤဘှံးလီၤတီၤတဂ့ၤ. ပှၤမ့ၢ်တစူၢ်ဘၣ်ပကလုၢ်လၢလံာ်အပူၤအံၤတဂၤဂၤဒီး, တိၢ်နီၣ်အီၤ, ဒီးဒ်သိးအကမဲာ်ဆှးဒီး သုတရ့လိာ်ဒီးအီၤတဂ့ၤ. ဒီးသုတပာ်အီၤဒ်တၢ်အဒုၣ်အဒါအသိးတဂ့ၤ. မ်သုသိၣ်က့ၤသီက့ၤအီၤ ဒ်ဒီပုၢ်ဝဲၢ်အသိးန့ၣ်တက့ၢ်. ဒီးတၢ်ဃူတၢ်ဖိးအကစၢ်အကစၢ်ဒၣ်ဝဲန့ၣ်, မ်အဟ့ၣ်သုလၢတၢ်ဃူတၢ်ဖိးလၢတၢ်ခဲလၢာ်အပူၤတဘိယူၢ်ဃီတက့ၢ်. မ်ကစၢ်အိၣ်ဒီးသုခဲလၢာ်တက့ၢ်. ယၤစီၤပီလူး ကတိၤဒိၣ်တၢ်လၢယစုဒၣ်ယဲ, လၢအမ့ၢ်တၢ်ပနီၣ်လၢလံာ်ဟ့ၣ်ယုၤခဲလၢာ်အပူၤန့ၣ် ယကွဲးဒ်အံၤလီၤ. ပကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် မ်အအိၣ်ဒီးသုခဲလၢာ်တက့ၢ်. အၤမ့ၣ်. လံာ်စီၤပီလူးကွဲးန့ၣ် စီၤတံၤမသ့းအခီၣ်ထံးတဘ့ၣ်, 1 တံၤမသ့း အဆၢဒိၣ် 1. ယ့ၣ်ၡူးခရံာ်အပှၤတၢ်မၢဖိ, ဒ်ယွၤလၢအအုၣ်က့ၤခီၣ်က့ၤပှၤ, ဒီးယ့ၣ်ၡူးခရံာ်ပတၢ်မုၢ်လၢ် အတၢ်မၤလိာ်အသိး, ယၤစီၤပီလူးအံၤ ယစံးဘၣ်ယဖိနီၢ်နီၢ်လၢတၢ်နာ်အပူၤ, စီၤတံၤမသ့းဧၢ, မ်တၢ်ဘျုးတၢ်ဖှိၣ်, တၢ်သူၣ်ကညီၤသးကညီၤ, တၢ်ဃူတၢ်ဖိးလၢပပၢ်ယွၤဒီးပကစၢ်ယ့ၣ်ၡူးခရံာ်အအိၣ် ဘၣ်နၤတက့ၢ်. လၢယလဲၤဆူမၤက့ၤဒနံန့ၣ်, ဒ်ယဃ့ကညးနၤလၢနကအိၣ်ဒံးလၢအ့းဖ့းစူးအပူၤ, ဒ်သိးနကမၤလိာ်ပှၤတနီၤနီၤလၢအသုတသိၣ်က့ၤသီက့ၤတၢ်အဂုၤအဂၤတဂ့ၤ, လၢအသုတသးအိၣ်ပူတဖၣ်, ဒီးတၢ်ဂံၢ်ထံးဃဲၤလၢ်လၢအကတၢၢ်တအိၣ်ဘၣ်တဂ့ၤအသိးန့ၣ် မၤတက့ၢ်. တၢ်န့ၣ်တဖၣ်တမၤဂၢၢ်မၤကျၢၤဘၣ်ယွၤအလုၢ်အလၢ်လၢအဘၣ်ဃးဒီးတၢ်နာ်ဘၣ်, အခိၣ်တလိာ်မၤအါထီၣ်တၢ်အ့ၣ်လိာ်ဆိးက့လိာ်န့ၣ်လီၤ. တၢ်မၤလိာ်န့ၣ် အကတၢၢ်မ့ၢ်တၢ်အဲၣ်တၢ်ကွံဘၣ်ဃးဒီးသးကဆှီ, ဒီးသးလၢအသ့ၣ်ညါဒၣ်တၢ်လၢအဂ့ၤ, ဒီးတၢ်နာ်နီၢ်နီၢ်လီၤ. တၢ်န့ၣ်တဖၣ်ပှၤတနီၤနီၤဟးကမၣ်ဝဲသတးဒီး လဲၤကပိာ်ကပၤဆူတၢ်ကတိၤကလီကလီလီၤ. ပှၤတဖၣ်န့ၣ် တၢ်မိၣ်ကဲအသးလၢတၢ်သိၣ်တၢ်သီသရၣ်ဘၣ်ဆၣ်ဒီး, တၢ်လၢအစံးဝဲမ့ၢ်ဂ့ၤ, တၢ်လၢအကတိၤဆူၣ်လၢအဂ့ၢ်မ့ၢ်ဂ့ၤ, အနၢ်တပၢၢ်ဘၣ်ဝဲဘၣ်. ဘၣ်ဆၣ်ဒီးတၢ်သိၣ်တၢ်သီန့ၣ် ပမ့ၢ်မၤအီၤတီတီလိၤလိၤဒီး ပသ့ၣ်ညါလၢအမ့ၢ်တၢ်ဂ့ၤလီၤ. ပသ့ၣ်ညါတၢ်အံၤ တၢ်ပာ်လီၤတၢ်သိၣ်တၢ်သီလၢပှၤတီပှၤလိၤအဂီၢ်တမ့ၢ်ဘၣ်. မ့ၢ်လၢပှၤမၤကမၣ်တၢ်, ဒီးလၢပှၤတစူၢ်ဘၣ်တၢ်ဘၣ်, လၢပှၤတယူးတယီၣ်ဘၣ်ယွၤ, ဒီးလၢပှၤတၢ်ဒဲးဘးဖိ, လၢပှၤတစီတဆှံဘၣ်, ဒီးလၢပှၤအၢပှၤသီ, လၢပှၤတီၢ်အမိၢ်, ဒီးလၢပှၤတီၢ်အပၢ်, လၢပှၤမၤသံပှၤကညီ, လၢပှၤမၤကမၣ်မုၣ်ကမၣ်ခွါ, လၢပှၤအဲၣ်ပကၢၤ, လၢပှၤဟုၣ်န့ၢ်ပှၤကညီ, လၢပှၤကတိၤတၢ်ကဘျံးကဘျၣ်, လၢပှၤတမၤဘၣ်ဝဲဒ်အဆိၣ်တၢ်အသိးတဖၣ်အဂီၢ်လီၤ. ဒီးတၢ်အဂုၤအဂၤလၢအထီဒါတၢ်သိၣ်တၢ်သီအဂ့ၤအဘၣ်, ဒ်ယွၤလၢအဘၣ်တၢ်ဆိၣ်ဂ့ၤ, အတၢ်သးခုအကစီၣ်အိၣ်ဒီးအလၤကပီၤ, လၢတၢ်ဟ့ၣ်လီၤလၢယၤအံၤအသိး မ့ၢ်အိၣ်ဒီးလၢအဝဲန့ၣ်အဂီၢ်လီၤ. ဒီးပကစၢ်ယ့ၣ်ၡူးခရံာ်လၢအဒုးဆူၣ်ထီၣ်ယဂံၢ်ယဘါန့ၣ်, ယစံးထီၣ်ပတြၢၤအဘျုးအဖှိၣ်လီၤ. အဂ့ၢ်ဒ်အံၤ, ပာ်ယၤလၢပှၤအကလုၢ်တီ, ဒီးပာ်ယၤလၢတၢ်မၤအတၢ်အပူၤလီၤ. ယဲဒၣ်အံၤလၢအခီၣ်ထံးန့ၣ်, ယမ့ၢ်ပှၤဒုၣ်ဒွဲၣ်တၢ်, ဒီးပှၤမၤအၢမၤသီတၢ်, ဒီးပှၤအဒူလီၤ. ဘၣ်ဆၣ်ဒီးယန့ၢ်ဘၣ်တၢ်သးကညီၤလီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်တၢ်ဘၣ်, ဒီးယတနာ်ဘၣ်တၢ်ဘၣ်ဒီးယမၤတၢ်န့ၣ်လီၤ. ဒီးပကစၢ်အဘျုးအဖှိၣ်အါထီၣ်အါအါကလဲာ် အိၣ်ဒီးတၢ်နာ်ဒီးတၢ်အဲၣ်တၢ်ကွံလၢအအိၣ်လၢယ့ၣ်ၡူးခရံာ်အပူၤလီၤ. တၢ်ကတိၤလၢအမ့ၢ်အတီ, ဒီးဂ့ၤလၢပှၤခဲလၢာ်တူၢ်လိာ်တထံၣ်မ့ၢ်အအံၤ, ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢ, ဒ်သိးအကအုၣ်က့ၤခီၣ်က့ၤပှၤတၢ်ဒဲးဘးဖိ လၢယမ့ၢ်အဒိၣ်ကတၢၢ်တဂၤလီၤ. ဘၣ်ဆၣ်ဒီးယဒိးတၢ်သးကညီၤယၤအဂ့ၢ်မ့ၢ်အအံၤ, ဒ်သိးယ့ၣ်ၡူးခရံာ်ကဒုးနဲၣ်အတၢ်ဝံသးစူၤခဲလၢာ်လၢယၤအဒိၣ်ကတၢၢ်တဂၤအပူၤ, လၢယကကဲထီၣ်အဒိအတဲာ်လၢပှၤလၢအကနာ်က့ၤအီၤလၢခံတဖၣ်အဂီၢ်, ဒ်သိးအကန့ၢ်ဘၣ်တၢ်မူအထူအယိာ်လီၤ. ဒီးစီၤပၤအထူအယိာ်, သံတသ့, အိၣ်တဖျါ, ကစၢ်တဂၤဃီန့ၣ်, မ်တၢ်ယူးတၢ်ယီၣ်, ဒီးတၢ်လၤကပီၤအိၣ်ဒီးအီၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်. ဖိစီၤတံၤမသ့းဧၢ, တၢ်မၤလိာ်အံၤယဟ့ၣ်လီၤနၤ, ဒ်တၢ်စံးပာ်လၢဝံအကျိာ်လၢနဂ့ၢ်နကျိၤအသိး, ဒ်သိးလၢအဃိန့ၣ် နကဒုးတၢ်ဒုးလၢအဂ့ၤ, ဒီးအိၣ်ဒီးတၢ်နာ်, ဒီးသးလၢအသ့ၣ်ညါဒၣ်တၢ်လၢအဂ့ၤ, လၢပှၤတနီၤနီၤပာ်ကွံာ်ဝဲသတးဒီး, လၢတၢ်နာ်အဂ့ၢ်န့ၣ် အကဘီဟးဂီၤဝဲလီၤ. စီၤဟူမ့နဲ ဒီးစီၤအလ့းစၣ်ဒြူး အိၣ်ဝဲလၢအကျါလီၤ. ဒီးဒ်သိးတၢ်ကသိၣ်လိအီၤလၢအသုတဒုၣ်ဒွဲၣ်တၢ်တဂ့ၤန့ၣ်, ယဟ့ၣ်လီၤကွံာ်လံအီၤဆူမုၣ်ကီၤလံၢ်အစုပူၤလံ. 1 တံၤမသ့း အဆၢဒိၣ် 2. မၤသးဒ်န့ၣ်ဒီး, လၢတၢ်ခဲလၢာ်အကျါ ယမၤလိာ်ဆိ လၢပှၤကမၤတၢ်ဃ့ကညး, တၢ်ဘါထုကဖၣ်, တၢ်သကွံာ်ကညး, တၢ်စံးထီၣ်ပတြၢၤတၢ်အဘျုးအဖှိၣ် လၢပှၤကညီခဲလၢာ်အဂီၢ်, လၢစီၤပၤ, ဒီးကယဲၢ်ပှၤအိၣ်လၢပဒိၣ်အလီၢ်အဂီၢ်, ဒ်သိးပကအိၣ်ဂၢၢ်အိၣ်ဘှီး, ဒီးအိၣ်ဃူအိၣ်ဖိးလၢကယဲၢ်တၢ်ယူးတၢ်ယီၣ်ယွၤ, ဒီးတၢ်ကဒုလီၤတံၢ်အပူၤလီၤ. အဂ့ၢ်ဒ်အံၤ, တၢ်န့ၣ်မ့ၢ်တၢ်အဂ့ၤ, ဒီးတၢ်ဘၣ်ယွၤအသးလၢအအုၣ်က့ၤခီၣ်က့ၤပှၤလီၤ. အဝဲဒၣ်န့ၣ် ဆှၢဝဲလၢပှၤကညီခဲလၢာ် ကတုၤလၢတၢ်အုၣ်က့ၤခီၣ်က့ၤအီၤ, ဒီးကသ့ၣ်ညါထီၣ်တၢ်မ့ၢ်တၢ်တီန့ၣ်လီၤ. အဂ့ၢ်ဒ်အံၤ, ယွၤအိၣ်ဝဲတဂၤ, ဒီးလၢယွၤဒီးပှၤကညီအဘၢၣ်စၢၤန့ၣ် ပှၤအိၣ်ဝဲတဂၤလီၤ. အဝဲဒၣ်န့ၣ်မ့ၢ်ပှၤကညီယ့ၣ်ၡူးခရံာ်တဂၤ, လၢအဟ့ၣ်လီၤဒၣ်အသးလၢတၢ်ပှ့ၤက့ၤလၢပှၤခဲလၢာ်အဂီၢ်, လၢအကဘၣ်အုၣ်အသးဖဲအမုၢ်အလါဘၣ်န့ၣ်လီၤ. ဒီးလၢတၢ်န့ၣ်အဂီၢ် တၢ်ပာ်ယၤလၢပှၤစံၣ်တဲၤတဲလီၤတၢ်, ဒီးပှၤတၢ်မၢဖိလီၤ. ယကတိၤတၢ်အမ့ၢ်အတီ, ယတကတိၤတၢ်ကဘျံးကဘျၣ်ဘၣ်. တၢ်ပာ်ယၤလၢပှၤကလုာ်တဖၣ်အသရၣ်လၢတၢ်နာ်ဒီးတၢ်မ့ၢ်တၢ်တီအပူၤလီၤ. မၤသးဒ်န့ၣ်ဒီး, ယသးအိၣ်လၢပိာ်ခွါတဖၣ်အသးတဒိၣ်ထီၣ်ဘၣ်, ဒီးအသးတဒ့ဒီဘၣ်ဒီး, ကယူၢ်ထီၣ်အစုစီဆှံ, ဒီးဘါထုကဖၣ်တၢ်လၢတၢ်ကိးပူၤဒဲးလီၤ. ဒ်န့ၣ်အသိး, လၢပိာ်မုၣ်တဖၣ် ကကူတၢ်သိးတၢ်ဖဲအဂ့ၤအဘၣ်, ဒီးကယၢၤအသးလၢတၢ်သံၣ်ဆူၣ်သံၣ်ကျိၤ, ဒီးတၢ်ပာ်အသးသပှၢ်ပှၢ်လီၤ. လၢအသံၣ်ခိၣ်သူမ့ၢ်ဂ့ၤ, လၢထူဧိၤလွဲဧိၤမ့ၢ်ဂ့ၤ, လၢတၢ်မျၢ်ပလဲမ့ၢ်ဂ့ၤ, လၢတၢ်ကူတၢ်သိးအပှ့ၤဒိၣ်မ့ၢ်ဂ့ၤ တမ့ၢ်ဘၣ်. မ့ၢ်လၢအမၤတၢ်ဂ့ၤ, ဒ်ပိာ်မုၣ်လၢအအၢၣ်လီၤအီလီၤလၢအယူးယီၣ်ယွၤတဖၣ် ဂ့ၤမၤဝဲအသိးန့ၣ်လီၤ. မ်ပိာ်မုၣ်မၤလိတၢ်လၢတၢ်အိၣ်ဘှီၣ်ဒီးဆူၣ်တၢ်ခဲလၢာ်အပူၤတက့ၢ်. ပိာ်မုၣ်သိၣ်လိနဲၣ်လိတၢ်မ့ၢ်ဂ့ၤ, ပာ်ဒိၣ်အသးလၢပိာ်ခွါအဖီခိၣ်မ့ၢ်ဂ့ၤ, ယတဟ့ၣ်မၤဘၣ်ယဲဘၣ်. မ့မ့ၢ်လၢအကအိၣ်ဘှီၣ်လီၤ. အဂ့ၢ်ဒ်အံၤ, တၢ်တ့လီၤဆိစီၤအၤဒၣ်, ဒီးတ့က့ၤနီၢ်အံၤအုလၢခံလီၤ. ဒီးတၢ်လီန့ၢ်စီၤအၤဒၣ်တမ့ၢ်ဘၣ်, မ့ၢ်ပိာ်မုၣ်ဘၣ်တၢ်လီန့ၢ်အီၤဒီးလီၤကမၣ်တၢ်လီၤ. ဘၣ်ဆၣ်ဒီး မ့ၢ်အိၣ်ဝဲဆိးဝဲလၢတၢ်နာ်, ဒီးတၢ်အဲၣ်တၢ်ကွံ, ဒီးတၢ်စီဆှံအပူၤ အိၣ်ဒီးတၢ်ပာ်အသးသပှၢ်ပှၢ်ဒီး, ကတုၤလၢတၢ်အုၣ်က့ၤခီၣ်က့ၤလၢအဆံးစၢ်အဖိလီၤ. 1 တံၤမသ့း အဆၢဒိၣ် 3. တၢ်ကတိၤလၢအမ့ၢ်အတီတထံၣ်မ့ၢ်အအံၤ, ပှၤတဂၤဂၤမ့ၢ်ဆၢကဲထီၣ်လၢပှၤကွၢ်တၢ်ဒီး, မ့ၢ်အဆၢတၢ်မၤလၢအဂ့ၤတမံၤလီၤ. မၤသးဒ်န့ၣ်ဒီး ပှၤကွၢ်တၢ်န့ၣ် ဘၣ်မ့ၢ်ပှၤလၢတၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်, ပှၤအိၣ်ဒီးအမါတဂၤဧိၤ, ပှၤခိးအသး, ပှၤပာ်အသးသပှၢ်ပှၢ်, ပှၤကဒုလီၤတံၢ်, ပှၤအဲၣ်ပှၤတမှံၤ, ပှၤသိၣ်လိတၢ်သ့လီၤ. တမ့ၢ်ဘၣ်ပှၤအိၣ်လၢစပံးထံအဃၢၤ, ဒီးပှၤတီၢ်တၢ်ဘၣ်. မ့ၢ်ပှၤပာ်အသးခုးခုးမုာ်မုာ်, ပှၤတအ့ၣ်လိာ်ဆိးက့ဘၣ်, ပှၤတသးကွံစ့လၢအလၤကပီၤတအိၣ်ဘၣ်, ပှၤလၢအစံၣ်ညီၣ်အဟံၣ်ဒၣ်ဝဲဂ့ၤဂ့ၤဘၣ်ဘၣ်, ပှၤလၢအသိၣ်နၢၤအဖိအလံၤ, အိၣ်ဒီးအသူၣ်ဂၢၢ်သးကျၢၤခဲလၢာ်လီၤ. အဂ့ၢ်ဒ်အံၤ, ပှၤဂ့ၤစံၣ်ညီၣ်အဟံၣ်ဒၣ်ဝဲဒ်လဲၣ်ဒ်လဲၣ်န့ၣ်, မ့ၢ်တသ့ၣ်ညါဘၣ်ဒီး ကွၢ်ယွၤအတၢ်အိၣ်ဖှိၣ်ကသ့ဒ်လဲၣ်. တမ့ၢ်ဘၣ်ပှၤကဲထီၣ်သီအပျဲၢ်အဘီၣ်ဘၣ်, ဒ်သိးအသုတပာ်ထီၣ်ထီအသး, ဒီးလီၤတဲာ်ဆူမုၣ်ကီၤလံၢ်အတၢ်လီၤကမၣ်အပူၤတဂ့ၤလီၤ. ဒီးဘၣ်အိၣ်ဒီးတၢ်အုၣ်အသးဂ့ၤလၢပှၤအိၣ်လၢခိစ့ၢ်ကီး, ဒ်သိးတၢ်ဒုၣ်ဒွဲၣ် ဒီးမုၣ်ကီၤလံၢ်အပျံၤသကွီၤသုတဘၣ်အီၤတဂ့ၤလီၤ. ဒ်န့ၣ်အသိး တၢ်အိၣ်ဖှိၣ်အခ့အပှၤတဖၣ်န့ၣ် ဘၣ်မ့ၢ်ပှၤလၢအသူၣ်ဂၢၢ်သးကျၢၤ, တမ့ၢ်ဘၣ်ပှၤအပျ့ၤခံဘ့ၣ်, ပှၤအီစပံးထံလၢအအါ, ပှၤမၤတၢ်လၢအလၤကပီၤတအိၣ်ဒ်သိးအကန့ၢ်စ့ဘၣ်, ဒီးဘၣ်ဟံးဃာ်တၢ်ခူသူၣ်ဘၣ်ဃးဒီးတၢ်နာ်လၢအသးလၢအသ့ၣ်ညါဒၣ်တၢ်လၢအဂ့ၤအပူၤလီၤ. ဒီးပှၤတဖၣ်အံၤစ့ၢ်ကီး မ်အဘၣ်ဆိတၢ်မၤကွၢ်အီၤဒီး လၢခံက့ၤပာ်တၢ်ကမၣ်လၢအလိၤအလီၢ်မ့ၢ်တအိၣ်ဘၣ်ဒီး, မ်အမၤတၢ်အိၣ်ဖှိၣ်အခ့အပှၤအတၢ်တက့ၢ်. ဒ်န့ၣ်အသိး ပိာ်မုၣ်တဖၣ်န့ၣ် ဘၣ်မ့ၢ်ပှၤလၢအသူၣ်ဂၢၢ်သးကျၢၤ, တမ့ၢ်ဘၣ်ပှၤဒုၣ်ဒွဲၣ်တၢ်ဘၣ်, ဘၣ်မ့ၢ်ပှၤခိးအသး, ပှၤလၢအကလုၢ်တီလၢတၢ်ခဲလၢာ်န့ၣ်လီၤ. တၢ်အိၣ်ဖှိၣ်အခ့အပှၤန့ၣ် မ်အအိၣ်ဒီးအမါတဂၤဧိၤတက့ၢ်. မ်အစံၣ်ညီၣ်အဖိအလံၤ, ဒီးအဟံၣ်ဒၣ်ဝဲဂ့ၤဂ့ၤဘၣ်ဘၣ်တက့ၢ်. အဂ့ၢ်ဒ်အံၤ, ပှၤလၢအမၤတၢ်အိၣ်ဖှိၣ်အခ့အပှၤအတၢ်ဂ့ၤဂ့ၤဘၣ်ဘၣ်တဖၣ်န့ၣ် န့ၢ်ဘၣ်အလီၢ်ဂ့ၤလၢအကစၢ်ဒၣ်ဝဲအဂီၢ်, ဒီးအသးခူတလ့ၢ်အါလၢတၢ်နာ်ယ့ၣ်ၡူးခရံာ်အပူၤလီၤ. ယမုၢ်လၢ်လၢယကဟဲဆူနအိၣ်ချ့ချ့ဘၣ်ဆၣ်ဒီး, ယကွဲးန့ၢ်နၤလၢတၢ်န့ၣ်တဖၣ်, ဒ်သိးယမ့ၢ်အိၣ်ဃဲးဃဲးနာ်သက့ဒီး, နကသ့ၣ်ညါလၢနဂ့ၤမၤနသးဒ်လဲၣ်ဒ်လဲၣ်လၢယွၤအဟံၣ်ပူၤ, လၢအမ့ၢ်ယွၤလၢအမူဝဲအတၢ်အိၣ်ဖှိၣ်, တၢ်မ့ၢ်တၢ်တီအထူၣ်, ဒီးအခီၣ်ထံးလီၤ. ဒီးပဘၣ်အၢၣ်လီၤအီလီၤလၢတၢ်ခူသူၣ်ဘၣ်ဃးဒီးတၢ်ယူးတၢ်ယီၣ်ယွၤန့ၣ် မ့ၢ်အဒိၣ်အယိာ်လီၤ. ယွၤအိၣ်ဖျါထီၣ်လၢတၢ်ဖံးတၢ်ညၣ်အပူၤ, ဘၣ်တၢ်ပာ်တီပာ်လိၤအီၤလၢသးန့ၣ်, ဘၣ်တၢ်ထံၣ်ဘၣ်အီၤလၢကလူးတဖၣ်, ဘၣ်တၢ်စံၣ်တဲၤတဲလီၤအီၤလၢပှၤကလုာ်တဖၣ်အကျါ, ဘၣ်တၢ်စူၢ်က့ၤနာ်က့ၤအီၤလၢဟီၣ်ခိၣ်ချၢ, ဘၣ်တၢ်ဟံးထီၣ်က့ၤအီၤဆူတၢ်လၤတၢ်ကပီၤအပူၤန့ၣ်လီၤ. 1 တံၤမသ့း အဆၢဒိၣ် 4 ဘၣ်ဆၣ်ဒီးသးန့ၣ်စံးဝဲဒၣ်လီၤတံၢ်လီၤဆဲး, လၢပှၤတနီၤနီၤကကဒံကဒါကွံာ်အသးလၢတၢ်နာ်အပူၤ, လၢခံလၢလာ်အဆၢအကတီၢ်, ဒီးကနာ်သးတဖၣ်လၢအလီတၢ်, ဒီးတၢ်ဝံတၢ်နါအတၢ်သိၣ်တၢ်သီ, ပှၤလၢအကတိၤတၢ်ကဘျံးကဘျၣ်လၢတၢ်လီတၢ်ဝ့ၤအပူၤ, အိၣ်ဒီးအသးဒၣ်ဝဲလၢသ့ၣ်ညါဒၣ်တၢ်ဘၣ်ထးကိၢ်ဂီၤန့ၣ်လီၤ. ပှၤလၢအတြီဝဲဒ်သိးပှၤသုတန့ၢ်မါန့ၢ်ဝၤတဂ့ၤ, ဒီးမၤလိာ်ဝဲလၢပှၤဘၣ်ဒုၣ်တၢ်အီၣ်လၢယွၤတ့လီၤဝဲ, ဒ်သိးပှၤလၢအစူၢ်က့ၤနာ်က့ၤတၢ်ဒီးသ့ၣ်ညါတၢ်မ့ၢ်တၢ်တီတဖၣ် ကဒိးန့ၢ်ဝဲဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်လီၤ. အဂ့ၢ်ဒ်အံၤ, ကယဲၢ်ယွၤအတၢ်ဘၣ်တ့တမံၤလၢ်လၢ်မ့ၢ်အဂ့ၤ, ဒီးပှၤမ့ၢ်တူၢ်လိာ်ဒီးတၢ်စံးထီၣ်ပတြၢၤအဘျုးအဖှိၣ်ဒီး, တဘၣ်ညိကွံာ်တၢ်နီတမံၤဘၣ်. အဂ့ၢ်ဒ်အံၤ, စီဆှံဝဲလၢယွၤအကလုၢ်အကထါ, ဒီးတၢ်ဘါထုကဖၣ်အဃိလီၤ. နမ့ၢ်ဘိးဘၣ်သ့ၣ်ညါဒီပုၢ်ဝဲၢ်သ့ၣ်တဖၣ်လၢတၢ်တဖၣ်န့ၣ်ဒီး, နကမ့ၢ်ယ့ၣ်ၡူးခရံာ်အခ့အပှၤလၢအဂ့ၤ, လၢအဘၣ်တၢ်လုၢ်ဒိၣ်ထီၣ်အီၤလၢတၢ်နာ်အကလုၢ်အကထါ, ဒီးတၢ်သိၣ်တၢ်သီလၢအဂ့ၤ, လၢနလူၤတိၢ်န့ၢ်လံအီၤလံန့ၣ်လီၤ. မ့မ့ၢ်ပိာ်မုၣ်သးပှၢ်အပူကလီကလီတဖၣ်န့ၣ် ညိကွံာ်တက့ၢ်. ဒီးသိၣ်လီၤဒၣ်နသးဆူတၢ်ယူးယီၣ်ယွၤန့ၣ်တက့ၢ်. အဂ့ၢ်ဒ်အံၤ, တၢ်သိၣ်လိနီၢ်ခိ မ့ၢ်အအိၣ်ဒီးအဘျုးအဖှိၣ်တစဲးစဲးလီၤ. မ့မ့ၢ်တၢ်ယူးယီၣ်ယွၤန့ၣ် အိၣ်ဒီးတၢ်စံးပာ်ဘၣ်ဃးဒီးအအံတဃာ်, ဒီးခဲကိာ်တဃာ်သတးဒီး, အိၣ်ဒီးအဘျုးအဖှိၣ်လၢတၢ်ခဲလၢာ်အဂီၢ်လီၤ. တၢ်ကတိၤတထံၣ်န့ၣ် မ့ၢ်အမ့ၢ်အတီ, ဒီးဂ့ၤလၢပှၤခဲလၢာ်တူၢ်လိာ်အီၤလီၤ. အဂ့ၢ်ဒ်အံၤ, လၢတၢ်န့ၣ်အဃိဒီး ပမၤဘှံးပသး, ဒီးပဘၣ်တၢ်ဒုၣ်ဒွဲၣ်လီၤ. အဂ့ၢ်ဒ်အံၤ, ပမုၢ်လၢ်လံတၢ်လၢယွၤလၢအမူဝဲန့ၣ်လံ. အဝဲဒၣ်မ့ၢ်ပှၤအုၣ်က့ၤခီၣ်က့ၤပှၤခဲလၢာ်, လီၤဆီဒၣ်တၢ်ပှၤလၢအစူၢ်က့ၤနာ်က့ၤတၢ်လီၤ. တၢ်န့ၣ်တဖၣ်မၤလိာ်ဒီးသိၣ်လိတက့ၢ်. နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိ, လၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိအတဲာ်လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. ယတချုးတုၤဒံးဘၣ်ဒီး ပာ်နသးလၢတၢ်ကွၢ်လံာ်ကွၢ်လဲၢ်, လၢတၢ်သဆၣ်ထီၣ်ပှၤအခံ, လၢတၢ်သိၣ်က့ၤသီက့ၤတၢ်တက့ၢ်. တၢ်ဟ့ၣ်လၢအအိၣ်လၢနပူၤ, လၢတၢ်ဟ့ၣ်လီၤနၤ ဒ်ဝံအကျိာ်အသိး, အိၣ်ဒီးပသူၣ်က့သးပှၢ်အတၢ်ပာ်စုလၢနလိၤန့ၣ် နတအံးတကွၢ်ဘၣ်ဒီးနသုတအိၣ်တဂ့ၤ. တၢ်န့ၣ်တဖၣ်ဆိကမိၣ်, ဒီးဟ့ၣ်လီၤနသးလၢအီၤ ဒ်သိးနတၢ်သ့ထီၣ်ဘၣ်ထီၣ်ကအိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. ပလီၢ်နသးလၢနကစၢ်ဒၣ်နဲအဂ့ၢ်, ဒီးလၢတၢ်သိၣ်တၢ်သီအဂ့ၢ်တက့ၢ်. အိၣ်လၢအပူၤဆိးလၢအပူၤတက့ၢ်. အဂ့ၢ်ဒ်အံၤ, နမ့ၢ်မၤဒ်န့ၣ်ဒီး, နကအုၣ်က့ၤခီၣ်က့ၤနသးဒၣ်နဲ, ဒီးပှၤလၢအနၢ်ဟူတၢ်လၢနၤတဖၣ်လီၤ. 1 တံၤမသ့း အဆၢဒိၣ် 5. ဒူပှၤသးပှၢ်အလိၤတဂ့ၤ. မ့မ့ၢ်ဃ့ကညးအီၤဒ်ပၢ်အသိး, ပိာ်ခွါလၢအသးစၢ်တဖၣ်န့ၣ် ဒ်ဒီပုၢ်ဝဲၢ်ခွါအသိး, ပိာ်မုၣ်သးပှၢ်တဖၣ်န့ၣ် ဒ်မိၢ်သ့ၣ်တဖၣ်အသိး, ပိာ်မုၣ်လၢအသးစၢ်တဖၣ်န့ၣ် ဒ်ဒီပုၢ်ဝဲၢ်မုၣ်အသိး, လၢတၢ်စီဆှံခဲလၢာ်အပူၤတက့ၢ်. ပှၤမုၣ်ကမဲလၢအမ့ၢ်မုၣ်ကမဲနီၢ်နီၢ်တဖၣ်န့ၣ် မၤလၤမၤကပီၤအီၤတက့ၢ်. မ့မ့ၢ်ပှၤမုၣ်ကမဲတဂၤဂၤ မ့ၢ်အိၣ်ဒီးအဖိအလံၤမ့ၢ်ဂ့ၤ, အလံၤအလိၤမ့ၢ်ဂ့ၤ, မ်အဝဲသ့ၣ်မၤလိဆိတၢ်ယူးယီၣ်ယွၤလၢအဟံၣ်ဒၣ်ဝဲအပူၤ, ဒီးလိးက့ၤအမိၢ်အပၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, တၢ်အံၤမ့ၢ်တၢ်ဘၣ်ယွၤအသးလီၤ. ဒီးပှၤလၢအမ့ၢ်မုၣ်ကမဲနီၢ်နီၢ်, ဒီးအိၣ်သယုၢ်တဂၤန့ၣ် မုၢ်လၢ်တၢ်လၢယွၤအပူၤလံ, ဒီးအိၣ်ဝဲဆိးဝဲလၢတၢ်ဃ့ကညး, ဒီးတၢ်ဘါထုကဖၣ်အပူၤ လၢမုၢ်ဆါဒီးလၢမုၢ်နၤလီၤ. မ့မ့ၢ်ပိာ်မုၣ်လၢအမုၢ်လၢ်တၢ်န့ၣ် မူဝဲအဖၢမုၢ်ဒီးသံလံဝဲလံ. ဒီးတၢ်န့ၣ်တဖၣ်မၤလိာ် ဒ်သိးတၢ်ပာ်တၢ်ကမၣ်လၢအလိၤအလီၢ်သုတအိၣ်တဂ့ၤ. ဘၣ်ဆၣ်ဒီးပှၤမ့ၢ်တအံးတကွၢ်ဘၣ်အတၢ်ဒၣ်ဝဲ, လီၤဆီဒၣ်တၢ်အဟံၣ်ဖိဒၣ်ဝဲဒီး, မ့ၢ်အညိကွံာ်တၢ်နာ်, ဒီးအၢန့ၢ်ပှၤတနာ်ဘၣ်တၢ်တက့ၢ်လီၤ. ပှၤမုၣ်ကမဲလၢအသးတပှဲၤထီၣ်ဒံးဘၣ်အနံၣ် 60 န့ၣ်, မ်ပှၤသုတဆဲးလီၤအမံၤတဂ့ၤ. ပှၤလၢအဝၤအိၣ်တ့ၢ်တဂၤဧိၤ, ပှၤလၢအမၤတၢ်ဂ့ၤ, ဒီးအိၣ်ဒီးတၢ်အုၣ်အသးလၢအဂီၢ်, မ့ၢ်လုၢ်အီၣ်လုၢ်အီတ့ၢ်အဖိအလံၤ, မ့ၢ်တူၢ်လိာ်တ့ၢ်ပှၤတမှံၤ, မ့ၢ်သ့စီတ့ၢ်ပှၤစီဆှံအခီၣ်, မ့ၢ်မၤစၢၤတ့ၢ်ပှၤဘၣ်တၢ်ဖှီၣ်တၢ်နး, မ့ၢ်ဂုာ်မၤတ့ၢ်တၢ်ဂ့ၤခဲလၢာ်ဒီး, မ်ပှၤဆဲးလီၤအမံၤတက့ၢ်. မ့မ့ၢ်ပှၤမုၣ်ကမဲလၢအသးစၢ်ဒံးတဖၣ်န့ၣ် တြီကွံာ်အီၤတက့ၢ်. အဂ့ၢ်ဒ်အံၤ, တုၤအဒိးခရံာ်အတၢ်သိၣ်တၢ်သီတကဲလၢၤဘၣ်ဒီး, ကဆၢန့ၢ်အဝၤ, ဒီးကဘၣ်တၢ်စံၣ်ညီၣ်ဃာ်, အဂ့ၢ်ဒ်အံၤ, ညိကွံာ်အကလုၢ်တီလၢအခီၣ်ထံးလီၤ. ဒီးတဘျီဃီကမၤလိဝဲဒ်သိးအကဝံသးကၢၣ်, ဒီးလဲၤဝ့ၤဝီၤတဟံၣ်ဘၣ်တဟံၣ်, တဟံၣ်ဘၣ်တဟံၣ်လီၤ. ဒီးဝံသးကၢၣ်အခိၣ်တလိာ်, စံးက့ၤပှၤဂၤအတၢ်စံးဃဲၤ, ဒီးနါစိၤမၤတၢ်, ဒီးကတိၤတၢ်လၢအတဂ့ၤကတိၤဘၣ်လီၤ. မၤသးဒ်န့ၣ်ဒီး, ယသးအိၣ်လၢပှၤမုၣ်ကမဲလၢအသးစၢ်တဖၣ်န့ၣ် ကန့ၢ်ဝၤ, ဆံးစၢ်အဖိ, ကွၢ်အဟံၣ်အဃီ, ဒီးသုတဟ့ၣ်အလီၢ်လၢဒုၣ်ဒါကဒုၣ်ဒွဲၣ်တၢ်န့ၣ်တဂ့ၤလီၤ. အဂ့ၢ်ဒ်အံၤ, ခဲကနံၣ်အံၤဒၣ်လဲာ် ပှၤတနီၤနီၤဃၣ်ကပၤလံအသးထွဲမုၣ်ကီၤလံၢ်အခံလီၤ. ပှၤလၢအစူၢ်က့ၤနာ်က့ၤတၢ်, ပိာ်မုၣ်မ့ၢ်ဂ့ၤ, ပိာ်ခွါမ့ၢ်ဂ့ၤ, မ့ၢ်အိၣ်ဒီးပှၤမုၣ်ကမဲဒီး, မ်အဝဲဒၣ်မၤစၢၤအီၤတက့ၢ်. ဒီးမ်အသုတမၤဃၢတၢ်အိၣ်ဖှိၣ်အလိၤတဂ့ၤ, ဒ်သိးတၢ်အိၣ်ဖှိၣ်ကမၤစၢၤပှၤလၢအမ့ၢ်ပမုၣ်ကမဲနီၢ်နီၢ်လီၤ. ပှၤသူၣ်က့သးပှၢ်လၢအကွၢ်တၢ်ဂ့ၤဂ့ၤဘၣ်ဘၣ်တဖၣ်န့ၣ်, မ်ပှၤပာ်အီၤလၢပှၤဂ့ၤန့ၢ်ဘၣ်တၢ်ယူးတၢ်ယီၣ်ခံစး, ဒီးလီၤဆီဒၣ်တၢ်ပှၤလၢအစံၣ်တဲၤတဲလီၤတၢ်အကလုၢ်အကထါ, ဒီးသိၣ်က့ၤသီက့ၤတၢ်တဖၣ်န့ၣ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသးစံးဝဲဒၣ်, ဂီၢ်ဖံးလၢအယီၢ်ဘုန့ၣ် သုတပသံဃာ်အထးခိၣ်တဂ့ၤ, ဒီးပှၤမၤတၢ်ဖိန့ၣ် ဂ့ၤန့ၢ်ဘၣ်အဘူးအလဲလီၤ. တၢ်ပာ်တၢ်ကမၣ်လၢပှၤသူၣ်က့သးပှၢ်အလိၤန့ၣ်, ပှၤအုၣ်အသးခံဂၤသၢဂၤမ့ၢ်တအိၣ်ဘၣ်ဒီး, သုတတူၢ်လိာ်တဂ့ၤ. ပှၤလၢအမၤကမၣ်တၢ်တဖၣ်န့ၣ်, ဒ်သိးပှၤဂၤကပျံၤတၢ်ဒီးသိၣ်ဃီၣ်အီၤလၢပှၤခဲလၢာ်အမဲာ်ညါတက့ၢ်. ဒီးယမၤလိာ်နၤလၢယွၤ, ဒီးယ့ၣ်ၡူးခရံာ်, ဒီးကလူးလၢတၢ်ဃုထၢအီၤတဖၣ်အမဲာ်ညါ, လၢနတစံၣ်ညီၣ်ပာ်ဘၣ်တၢ်ဘၣ်, ဒီးနတမၤတၢ်ဒိးဆံးအါစှၤနီတမံၤဘၣ်ဒီး တိၢ်န့ၢ်တၢ်န့ၣ်တဖၣ်တက့ၢ်. ပာ်စုချ့ချ့လၢပှၤအလိၤနီတဂၤတဂ့ၤ, ဒီးပာ်ဘၣ်ဃးနသးဒီးပှၤဂၤအတၢ်ကမၣ်တဂ့ၤ. အိၣ်စီအိၣ်ဆှံနကစၢ်ဒၣ်နဲတက့ၢ်. အီလၢထံတဂ့ၤ, မ့ၢ်နသအိပူၤအဃိ, ဒီးနမၤတကဲဘၣ်တလီၢ်လီၢ်တလီၢ်လီၢ်အဃိဒီး အီစပံးထံတစဲးတက့ၢ်. ပှၤတနီၤနီၤန့ၣ် အတၢ်ဒဲးဘးအိၣ်ဖျါဝဲဒီး လဲၤပာ်ဆူတၢ်စံၣ်ညီၣ်လီၤ. ဒီးတနီၤနီၤန့ၣ် အတၢ်ဒဲးဘးပိာ်အခံလီၤ. ဒ်န့ၣ်အသိးစ့ၢ်ကီး တၢ်မၤအဂ့ၤလၢအအိၣ်ဖျါပာ်ဝဲန့ၣ်အိၣ်ဝဲ, ဒီးတၢ်လၢအတဒ်န့ၣ်အသိးဘၣ်န့ၣ် အိၣ်ခူသူၣ်တသ့ဘၣ်. 1 တံၤမသ့း အဆၢဒိၣ် 6. ဖဲဒၣ်အကုၢ်အပှၤလၢအအိၣ်လၢနီၣ်ယိဘိအဖီလာ်တဖၣ်န့ၣ်, မ်အပာ်အကစၢ်တဖၣ်ဒၣ်ဝဲလၢပှၤဂ့ၤဒိးတၢ်လၤကပီၤခဲလၢာ်တက့ၢ်. ဒ်သိးယွၤအမံၤ, ဒီးအတၢ်သိၣ်တၢ်သီသုတဘၣ်တၢ်ဒုၣ်ဒွဲၣ်တဂ့ၤန့ၣ်လီၤ. ဒီးပှၤအိၣ်ဒီးအကစၢ်တဖၣ်လၢအစူၢ်က့ၤနာ်က့ၤတၢ်န့ၣ်, မ်အသုတမၤအီၤတရီတပါလၢအမ့ၢ်ဒီပုၢ်ဝဲၢ်အဃိတဂ့ၤ. အခိၣ်တလိာ်, မ်အမၤအတၢ်ဆူၣ်ဒၣ်တၢ်တက့ၢ်. အဂ့ၢ်ဒ်အံၤ, ပှၤလၢအဒိးန့ၢ်တၢ်မၤဂ့ၤအီၤတဖၣ်, မ့ၢ်ပှၤလၢအစူၢ်က့ၤနာ်က့ၤတၢ်, ဒီးပှၤလၢတၢ်အဲၣ်အီၤလီၤ. သိၣ်လိတၢ်အံၤတဖၣ်ဒီးသဆၣ်ထီၣ်အခံတက့ၢ်. ပှၤမ့ၢ်သိၣ်က့ၤသီက့ၤတၢ်ဂုၤတၢ်ဂၤ, ဒီးတအၢၣ်လီၤအီလီၤဘၣ်ပကစၢ်ယ့ၣ်ၡူးခရံာ်အကလုၢ်ဂ့ၤအကထါဘၣ်, ဒီးတၢ်သိၣ်တၢ်သီဘၣ်ဃးဒီးတၢ်ယူးယီၣ်ယွၤတဂၤဂၤဒီး, မ့ၢ်အအိၣ်ဒီးအသးကဖိထီၣ်, ဒီးတသ့ၣ်ညါဘၣ်တၢ်နီတမံၤဘၣ်. မ့ၢ်အအဲၣ်ဒိးတၢ်သံကွၢ်သံဒိဒီးတၢ်တဲလိာ်ဃိလိာ်လၢတၢ်ကတိၤတဖၣ်အဂ့ၢ်, လၢအမၤအိၣ်ထီၣ်တၢ်သူၣ်က့ၣ်သးက့ၣ်, တၢ်အ့ၣ်လိာ်ဆိးက့, တၢ်ဒုၣ်ဒွဲၣ်, တၢ်ဆိကမိၣ်တၢ်အၢ, တၢ်ကတိၤလၢအတဂီၢ်တသီၣ်ဘၣ်တၢ်, ဘၣ်ဃးဒီးပှၤအသူၣ်အၢအသးသီ, ဒီးတအိၣ်ဘၣ်ဒီးတၢ်မ့ၢ်တၢ်တီဘၣ်, ဒီးပာ်တၢ်ယူးယီၣ်ယွၤလၢတၢ်မၤအါထီၣ်တၢ်လီၤ. ဘၣ်ဆၣ်ဒီးတၢ်ယူးယီၣ်ယွၤအိၣ်ဒီးသူၣ်မံသးမံန့ၣ် မ့ၢ်တၢ်မၤအါထီၣ်တၢ်ဒိၣ်မးလီၤ. အဂ့ၢ်ဒ်အံၤ, ပတဟဲစိာ်တၢ်ဆူဟီၣ်ခိၣ်နီတမံၤဘၣ်, ဒီးတၢ်အိၣ်ဖျါဝဲလၢပက့ၤစိာ်တၢ်တသ့စ့ၢ်ကီးဘၣ်နီတမံၤဘၣ်. ဒီးပတၢ်အီၣ်တၢ်အီ, ဒီးပကူပသိးမ့ၢ်အိၣ်ဒီး, ပကသူၣ်မံသးမံလၢတၢ်တဖၣ်န့ၣ်လီၤ. မ့မ့ၢ်ပှၤလၢအသးကကဲပှၤအထူးအတီၤတဖၣ်န့ၣ်, လီၤဘၣ်လၢတၢ်လ့ပစီ, ဒီးတၢ်အပျံၤသကွီၤ, ဒီးသးကွံတၢ်အါမံၤလၢအတဂ့ၤဘၣ်ဒီးမၤအၢတၢ်လီၤ. အဝဲန့ၣ်မၤလီၤဘျၢပှၤကညီလၢတၢ်ဟးဂူာ်ဟးဂီၤ, ဒီးတၢ်ဟးမူဟါမၢ်အပူၤလီၤ. အဂ့ၢ်ဒ်အံၤ, တၢ်အဲၣ်စ့န့ၣ် မ့ၢ်တၢ်အၢတၢ်သီခဲလၢာ်အဂံၢ်လီၤ. အဝဲန့ၣ်ပှၤတနီၤနီၤဆၢန့ၢ်ဘၣ်သတးဒီး, ဃၣ်ကွံာ်အသးလၢတၢ်နာ်, ဒီးဆဲးဖျိးအသးလၢတၢ်ကိၢ်တၢ်ဂီၤအါမံၤလီၤ. မ့မ့ၢ်နဲဒၣ်ယွၤအပှၤကညီဧၢ, ဃ့ၢ်ပူၤဖျဲးကွံာ်တၢ်န့ၣ်တဖၣ်တက့ၢ်. ဒီးလူၤတၢ်တီတၢ်လိၤ, တၢ်ယူးယီၣ်ယွၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဝံသးစူၤ, တၢ်သူၣ်စူၤသးစူၤသ့ၣ်တဖၣ်တက့ၢ်. တၢ်နာ်အတၢ်ဒုးလၢအဂ့ၤန့ၣ် ဒုးတက့ၢ်. ဂုာ်ဟံးန့ၢ်တၢ်မူအထူအယိာ်တက့ၢ်. တၢ်ကိးတ့ၢ်နၤလၢအဝဲန့ၣ်အဂီၢ်, ဒီးနအၢၣ်လီၤအီလီၤလံ တၢ်အၢၣ်လီၤအီလီၤအဂ့ၤလၢပှၤအုၣ်အသးအါဂၤအမဲာ်ညါလီၤ. ယမၤလိာ်နၤလၢယွၤလၢအဒုးမူတၢ်ခဲလၢာ်တဂၤအမဲာ်ညါ, ဒီးယ့ၣ်ၡူးခရံာ်အမဲာ်ညါ, လၢအအုၣ်အသးလၢတၢ်အၢၣ်လီၤအီလီၤအဂ့ၤလၢစီၤပီတံပံလးအမဲာ်ညါန့ၣ်, လၢနကတိၢ်န့ၢ်တၢ်မၤလိာ်လၢတၢ်အမဲာ် ဒီးတၢ်ပာ်တၢ်ကမၣ်လၢနလိၤအလီၢ်တအိၣ်ဘၣ်, တုၤလၢပကစၢ်ယ့ၣ်ၡူးခရံာ်အတၢ်အိၣ်ဖျါန့ၣ်လီၤ. အဝဲန့ၣ်လၢအဆၢအကတီၢ်ဒၣ်ဝဲအပူၤန့ၣ်, ပှၤလၢအဘၣ်ဆိၣ်ဂ့ၤဆိၣ်ဝါ လၢအမ့ၢ်ကစၢ်နီၢ်နီၢ်တဂၤဃီ, စီၤပၤတဖၣ်အစီၤပၤ, ကစၢ်တဖၣ်အကစၢ်, ပှၤလၢအသံတသ့ဘၣ်တဂၤဃီ, လၢအအိၣ်ဝဲဆိးဝဲလၢတၢ်ကပီၤ, လၢပှၤသုးဘူးအသးဆူအအိၣ်တကဲဘၣ်, ပှၤလၢပှၤကညီတထံၣ်ဘၣ်နီတဂၤဘၣ်, ဒီးထံၣ်ဝဲတသ့ဘၣ်, ကလီၣ်ဖျါထီၣ်လီၤ. အဝဲဒၣ်တၢ်လၤကပီၤ, တၢ်စိတၢ်ကမီၤ, မ်အအိၣ်ဒီးအီၤလီၤထူလီၤယိာ်တက့ၢ်. အၤမ့ၣ်. မၤလိာ်ပှၤအထူးအတီၤလၢတၢ်အိၣ်လၢခိအံၤ, လၢအသုတပာ်ထီၣ်ထီအသး, ဒီးသနံးသန့ၤအသးလၢတၢ်ထူးတၢ်တီၤလၢအတဂၢၢ်တကျၢၤဘၣ်တဂ့ၤ. မ့ၢ်လၢယွၤလၢအဒုးအိၣ်ထီၣ်ပတၢ်ခဲလၢာ် ထူးထူးတီၤတီၤ လၢပကမုာ်လၤလၢအပူၤန့ၣ်တဂၤတက့ၢ်. မၢအမၤဂ့ၤတၢ်, ဒီးထူးထီၣ်တီၤထီၣ်လၢတၢ်မၤဂ့ၤတဖၣ်, ဒီးဟ့ၣ်တၢ်ညီ, ဒီးဟ့ၣ်တၢ်မၤစၢၤလၢပှၤဂၤန့ၣ်, ဒီးပာ်ဖှိၣ်လၢအဂီၢ်ဒၣ်ဝဲ တၢ်ခီၣ်ထံးဂ့ၤလၢခဲကိာ်တဃၣ်အဂီၢ်, ဒ်သိးအကဂုာ်ဟံးန့ၢ်တၢ်မူအထူအယိာ်န့ၣ်တက့ၢ်လီၤ. စီၤတံၤမသ့းဧၢ, ပၢၤတၢ်လၢတၢ်ဟ့ၣ်လီၤနၤန့ၣ်တက့ၢ်. ဟးဆှဲးတၢ်အၢတၢ်သီအတၢ်ကတိၤကလီကလီ, ဒီးတၢ်လၢပှၤကိးကမၣ်ဝဲလၢတၢ်သ့ၣ်ညါန့ၣ် အတၢ်တဲာ်လိာ်ဃိလိာ်တက့ၢ်. တၢ်န့ၣ်ပှၤတနီၤနီၤအၢၣ်လီၤအီလီၤသတးဒီး ဃၣ်ကွံာ်အသးလၢတၢ်နာ်လီၤ. တၢ်အဘျုးအဖှိၣ်န့ၣ် မ်အအိၣ်ဒီးနၤတက့ၢ်. လံာ်စီၤပီလူးကွဲးန့ၢ် စီၤတံၤမသ့းခံဘ့ၣ်တဘ့ၣ်, 2 တံၤမသ့း ဆၢဒိၣ် 1. ယ့ၣ်ၡူးခရံာ်အပှၤတၢ်မၢဖိ, ကဲထီၣ်လၢယွၤအသး ဒ်တၢ်စံးပာ်ဘၣ်ဃးဒီးတၢ်မူအိၣ်လၢယ့ၣ်ၡူးခရံာ်အပူၤအသိးန့ၣ်, ယၤစီၤပီလူးအံၤ, ယစံးဘၣ်ယဖိလၢယအဲၣ်အီၤ စီၤတံၤမသ့း, မ်တၢ်ဘျုးတၢ်ဖှိၣ်, တၢ်သူၣ်ကညီၤတၢ်သးကညီၤ, တၢ်ဃူတၢ်ဖိးလၢပၢ်ယွၤဒီးပကစၢ်ယ့ၣ်ၡူးခရံာ်န့ၣ် ဘၣ်နၤတက့ၢ်. ယစံးထီၣ်ပတြၢၤယွၤအဘျုးအဖှိၣ်, လၢယမၤအတၢ်လၢယထူယထံး, လၢယသးလၢအသ့ၣ်ညါဒၣ်တၢ်အဂ့ၤ, လၢယသ့ၣ်နီၣ်ထီၣ်က့ၤနၤတဘိယူၢ်ဃီ, လၢယတၢ်ထုကဖၣ်လၢမုၢ်ဆါဆဲးလၢမုၢ်နၤအဃိလီၤ. ယသ့ၣ်နီၣ်ထီၣ်က့ၤနမဲာ်ထံလီၤသတးဒီး, ယဆၢထံၣ်ဘၣ်နၤဒိၣ်ဒိၣ်ကလဲာ်, ဒ်သိးယတၢ်သးခုကလၢထီၣ်ပှဲၤထီၣ်လီၤ. ဒီးယသ့ၣ်နီၣ်ထီၣ်က့ၤတၢ်နာ်နီၢ်နီၢ်လၢအအိၣ်လၢနပူၤ, ဒီးအိၣ်ဆိးလၢနဖံနီၢ်လိၤအ့ၣ်အပူၤ, ဒီးလၢနမိၢ်နီၢ်အူနံက့ၤအပူၤ, ဒီးယနာ်နီၢ်နီၢ်လၢအအိၣ်စ့ၢ်ကီးလၢနပူၤန့ၣ်လီၤ. မၤသးဒ်န့ၣ်ဒီး, ယဒုးသ့ၣ်နီၣ်ထီၣ်နၤ, ဒ်သိးနကထိၣ်ဂဲၤထီၣ်တၢ်ဟ့ၣ်လၢအအိၣ်လၢနပူၤ, လၢယပာ်ယစုလၢနလိၤအဃိလီၤ. အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသုးတမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. မၤသးဒ်န့ၣ်ဒီး, တၢ်အုၣ်အသးဘၣ်ဃးဒီးပကစၢ်မ့ၢ်ဂ့ၤ, ယၤအပှၤဘၣ်စၢဃာ်မ့ၢ်ဂ့ၤ, နသုတမဲာ်ဆှးတဂ့ၤ. မ့မ့ၢ်ဒိးဃုာ်တၢ်နးတၢ်ဖှီၣ်ဒီးယၤ, လၢတၢ်သးခုအကစီၣ်အဃိ, ဒ်ယွၤအစိအကမီၤအသိးတက့ၢ်. အဝဲဒၣ်န့ၣ်အုၣ်က့ၤခီၣ်က့ၤပှၤ, ဒီးကိးပှၤလၢတၢ်ကိးအစီအဆှံ, ဒ်ပတၢ်ဖံးတၢ်မၤအသိးတမ့ၢ်ဘၣ်, မ့ၢ်ဒ်အတၢ်ကူၣ်ပာ်ဒၣ်ဝဲ, ဒီးအဘျုးအဖှိၣ်လၢအဟ့ၣ်ပှၤလၢယ့ၣ်ၡူးခရံာ်အပူၤ, လၢတၢ်လီၤထူလီၤယိာ်, ဒီးခဲကနံၣ်အံၤ အိၣ်ဖျါထီၣ်လၢတၢ်အုၣ်က့ၤခီၣ်က့ၤပှၤ, ကစၢ်ယ့ၣ်ၡူးခရံာ်အတၢ်အိၣ်ဖျါအဃိ, ပှၤလၢအမၤဟးဂီၤတၢ်သံ, ဒီးလီၣ်ဖျါထီၣ်တၢ်မူဒီးတၢ်သံတသ့ဘၣ် လၢတၢ်သးခုအကစီၣ်အပူၤလီၤ. လၢတၢ်အံၤအဂီၢ်, တၢ်ပာ်ယၤလၢပှၤစံၣ်တဲၤတဲလီၤတၢ်, ဒီးပှၤတၢ်မၢဖိ, ဒီးပှၤသိၣ်လိပှၤကလုာ်တဖၣ်လီၤ. မၤသးဒ်န့ၣ်ဒီး, ယဘၣ်တၢ်နးတၢ်ဖှီၣ်တဖၣ်အံၤလီၤ. ဘၣ်ဆၣ်ဒီးယမဲာ်တဆှးဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤမတၤမတၤန့ၣ်ယသ့ၣ်ညါ, ဒီးယနာ်လၢအကပၢၤတၢ်လၢယပာ်လၢအစုပူၤသ့ဝဲ တုၤမုၢ်နံၤတနံၤန့ၣ်လီၤ. တၢ်ကတိၤအဂ့ၤအဘၣ်လၢနနၢ်ဟူလၢယၤအံၤ အဂ့ၢ်မိၢ်ပှၢ်န့ၣ် ဟံးဃာ်အီၤလၢတၢ်နာ် ဒီးတၢ်အဲၣ်တၢ်ကွံ လၢယ့ၣ်ၡူးခရံာ်အပူၤတက့ၢ်. တၢ်အဂ့ၤတမံၤလၢတၢ်အးက့ၤလၢနစုပူၤန့ၣ် ပၢၤအီၤလၢသးစီဆှံ လၢအအိၣ်ဝဲဆိးဝဲလၢပပူၤအဃိန့ၣ်တက့ၢ်. ကယဲၢ်ပှၤအိၣ်လၢအၤစံခဲလၢာ်န့ၣ် ဃၣ်ကွံာ်အသးလၢယၤအံၤ နသ့ၣ်ညါလီၤ. စီၤဖူက့လူး ဒီးစီၤအ့ၤရံမိၤက့န့ၣ် အိၣ်ဝဲလၢအကျါလီၤ. မ်ကစၢ်သူၣ်ကညီၤသးကညီၤ စီၤအီနံစံဖရူအဟံၣ်ဖိတက့ၢ်. အဂ့ၢ်ဒ်အံၤ, အဝဲဒၣ်န့ၣ် မၤခုၣ်မၤမုာ်ယၤတလီၢ်လီၢ်တလီၢ်လီၢ်, ဒီးအမဲာ်တဆှးဘၣ်လၢယထးသွဲအဃိဘၣ်. ဒီးလၢအအိၣ်ဝဲလၢရိမ့ၤအပူၤန့ၣ် ဃုယၤသပှၢ်ပှၢ်, ဒီးထံၣ်န့ၢ်ယၤလီၤ. မ်ကစၢ်ဟ့ၣ်အထံၣ်န့ၢ်တၢ်သးကညီၤလၢကစၢ်လၢမုၢ်တနံၤန့ၣ်တက့ၢ်. ဒီးအဝဲဒၣ်မၤစၢၤယၤလၢအ့းဖ့းစူးအပူၤ လၢတၢ်ဆံးအါဆံးအါန့ၣ် နသ့ၣ်ညါကစီဒီလီၤ. 2 တံၤမသ့း အဆၢဒိၣ် 2 မၤသးဒ်န့ၣ်ဒီး ယဖိဧၢ, အိၣ်ဒီးနဂံၢ်ဆူၣ်ထီၣ်နဘါဆူၣ်ထီၣ်လၢတၢ်ဘျုးတၢ်ဖှိၣ်လၢအအိၣ်လၢယ့ၣ်ၡူးခရံာ်အပူၤတက့ၢ်. ဒီးတၢ်လၢနနၢ်ဟူလၢယၤ လၢပှၤအုၣ်အသးအါဂၤအမဲာ်ညါန့ၣ် ဟ့ၣ်လီၤက့ၤအဝဲန့ၣ် လၢပှၤကလုာ်တီတဖၣ်အစုပူၤ လၢအသိၣ်လိပှၤဂၤစ့ၢ်ကီးကသ့န့ၣ်တက့ၢ်. မ်ဒ်န့ၣ်ဒီး ဒိးတၢ်နးတၢ်ဖှီၣ် ဒ်ယ့ၣ်ၡူးခရံာ်အသုးဖိလၢအဂ့ၤတဂၤအသိးန့ၣ်တက့ၢ်. ပှၤလၢအဒုးတၢ်န့ၣ် ဒ်သိးအကမၤဘၣ်ပှၤလၢအမၢအဒုးတၢ်တဂၤအသးဒီး, တမၤသဘံၣ်ဘုၣ်အသးဒီးတၢ်ဖံးတၢ်မၤဘၣ်ဃးဒီးအအံၤတဃၣ်နီတဂၤဘၣ်. ဒီးပှၤမ့ၢ်ပြၢတၢ်ဒီး, မ့ၢ်တပြၢဘၣ်ဒ်အလုၢ်အလၢ်အသိးဘၣ်ဒီး, တၢ်တဒုးကုၢ်ဘၣ်အီၤလၢခိၣ်သလုးဘၣ်. ပှၤမၤဟီၣ်ခိၣ်ဖိလၢအမၤတၢ်တဂၤန့ၣ် ဂ့ၤဒိးန့ၢ်ဆိအတၤသၣ်န့ၣ်လီၤ. တၢ်လၢယစံးဘၣ်တဲဘၣ်တဖၣ်န့ၣ် ဆိကမိၣ်တက့ၢ်. အဂ့ၢ်ဒ်အံၤ, ကစၢ်ကဟ့ၣ်နသူၣ်ဖးနသးဖးလၢတၢ်ခဲလၢာ်လီၤ. သ့ၣ်နီၣ်ထီၣ်က့ၤ ယ့ၣ်ၡူးခရံာ်လၢအဂဲၤဆၢထၢၣ်က့ၤလၢတၢ်သံ, စီၤဒၤဝံးအချံအသၣ်, ဒ်ယတၢ်သးခုအကစီၣ်အသိးန့ၣ်တက့ၢ်. လၢအဝဲဒၣ်အဃိန့ၣ် ယဘၣ်တၢ်နးတၢ်ဖှီၣ်ပၢၤဒၣ်လဲာ်လၢယဘၣ်တၢ်စၢဃာ်, ဒ်ပှၤမၤအၢတၢ်အသိးန့ၣ်လီၤ. ဘၣ်ဆၣ်ဒီး ယွၤအကလုၢ်အကထါတဘၣ်ဘၣ်တၢ်စၢဃာ်ဘၣ်. မၤသးဒ်န့ၣ်ဒီး, ယဝံသးစူၤတၢ်ခဲလၢာ် လၢပှၤဘၣ်တၢ်ဃုထၢအီၤအဂီၢ်, ဒ်သိးအဝဲသ့ၣ်စ့ၢ်ကီး ကတုၤလၢတၢ်အုၣ်က့ၤခီၣ်က့ၤလၢယ့ၣ်ၡူးခရံာ်အပူၤ, အိၣ်ဒီးတၢ်လၤတၢ်ကပီၤအထူအယိာ်လီၤ. တၢ်ကတိၤအမ့ၢ်အတီမ့ၢ်တၢ်အံၤ, ပမ့ၢ်သံဃုာ်ဒီးအီၤဒီး, ပကမူဃုာ်စ့ၢ်ကီးဒီးအီၤလီၤ. ပမ့ၢ်ဝံသးစူၤတၢ်ဒီး, ပကကဲဃုာ်စီၤပၤဒီးအီၤစ့ၢ်ကီးလီၤ. ပမ့ၢ်သမၢအီၤဒီး, ကသမၢစ့ၢ်ကီးပှၤလီၤ. ပမ့ၢ်တမၤတီဘၣ်ပကလုၢ်ဘၣ်ဆၣ်ဒီး, အဝဲဒၣ်န့ၣ်အိၣ်ဒီးအကလုၢ်တီဒၣ်တၢ်လီၤ. သမၢလီၤအသးတသ့ဘၣ်. ဒုးသ့ၣ်နီၣ်ထီၣ်က့ၤအီၤလၢတၢ်တဖၣ်န့ၣ်တက့ၢ်. ဒီးဒ်သိးအသုတတဲာ်လိာ်ဃိလိာ်လၢတၢ်ကတိၤအဂ့ၢ်အကျိၤတဂ့ၤဒီး, သိၣ်အီၤသပှၢ်ပှၢ်လၢကစၢ်အမဲာ်ညါတက့ၢ်. တၢ်န့ၣ်တဂီၢ်တသီၣ်ဘၣ်တၢ်နီတမံၤဘၣ်. မ့ၢ်အမၤကဒံကဒါပှၤလၢအကနၣ်ဝဲတဖၣ်လီၤ. ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်အကထါအဆၢတီတီလိၤလိၤန့ၣ်တက့ၢ်. မ့မ့ၢ်တၢ်အၢတၢ်သီအတၢ်ကတိၤကလီကလီန့ၣ် ဟးဆှဲးအီၤတက့ၢ်. အဂ့ၢ်ဒ်အံၤ, ကလဲၤဆူတၢ်တယူးတယီၣ်ဘၣ်ယွၤအါထီၣ်အါထီၣ်န့ၣ်လီၤ. ဒီးအတၢ်ကတိၤန့ၣ် အီၣ်ဂီၤတၢ်ဒ်တၢ်ပူၤလီၢ်ပူၤဃဲးအသိးန့ၣ်လီၤ. လၢအဝဲသ့ၣ်အကျါ မ့ၢ်စီၤဟူမ့နဲ ဒီးစီၤဖံလ့းတူးန့ၣ်လီၤ. ပှၤတဖၣ်န့ၣ်ဃၣ်ကွံာ်အသးလၢတၢ်မ့ၢ်တၢ်တီ, ဒီးစံးဝဲလၢတၢ်ဂဲၤဆၢထၢၣ်န့ၣ်ပူၤကွံာ်လံ, ဒီးမၤကဒံကဒါပှၤတနီၤနီၤအတၢ်နာ်လီၤ. ဘၣ်ဆၣ်ဒီးတၢ်အခီၣ်ထံးဘၣ်ဃးဒီးယွၤအိၣ်ဂၢၢ်အိၣ်ကျၢၤ, ဒီးအိၣ်ဝဲဒီးတၢ်စဲဃာ်ပနီၣ်အအံၤ, ကစၢ်သ့ၣ်ညါပှၤလၢအမ့ၢ်အတၢ်လီၤ. ဒီးကယဲၢ်ပှၤလၢအပှ့ၤဘၣ်ကစၢ်အမံၤတဂၤလၢ်လၢ်န့ၣ်, မ်အဟးဆှဲးတၢ်တတီတလိၤဘၣ်တက့ၢ်. အိၣ်လၢဟံၣ်ဖးဒိၣ်အပူၤ ထဲသပၢၤထူ ဒီးသပၢၤစ့ဧိၤတမ့ၢ်ဘၣ်, မ့ၢ်သပၢၤသ့ၣ် ဒီးသပၢၤဟီၣ်ခိၣ်အိၣ်စ့ၢ်ကီး, ဒီးတနီၤနီၤအိၣ်လၢတၢ်လၤကပီၤအဂီၢ်, ဒီးတနီၤနီၤလၢတၢ်လၤကပီၤတအိၣ်ဘၣ်အဂီၢ်လီၤ. မၤသးဒ်န့ၣ်ဒီး, ပှၤမ့ၢ်မၤကဆှီထီၣ်ကွံာ်အသးလၢတၢ်တဖၣ်န့ၣ်ဒီး, ကကဲထီၣ်သပၢၤလၢတၢ်ကမၤလၤကပီၤအီၤ, ဒီးစီဆှံ, ဒီးဂ့ၤလၢဟံၣ်ကစၢ်မၤတၢ်အဂီၢ်, ဒီးကတဲာ်ကတီၤအသးလၢကယဲၢ်တၢ်မၤအဂ့ၤအဂီၢ်လီၤ. ဒီးဃ့ၢ်ဟးဆှဲးဖိသၣ်ခွါအတၢ်သးကွံတဖၣ်, ဒီးလူၤတၢ်တီတၢ်လိၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဃူတၢ်ဖိး, အိၣ်ဒီးပှၤလၢအကိးထီၣ်ကစၢ်လၢအသးကဆှီတဖၣ်တက့ၢ်. မ့မ့ၢ်တၢ်သံကွၢ်ကလီကလီ ဒီးတဂီၢ်တသီၣ်ဘၣ်န့ၣ် ဟးဆှဲးအီၤတက့ၢ်. အဂ့ၢ်ဒ်အံၤ, နသ့ၣ်ညါလၢအမၤအိၣ်ထီၣ်တၢ်အ့ၣ်လိာ်ဆိးက့လိာ်န့ၣ်လီၤ. ဒီးကစၢ်အခ့အပှၤန့ၣ် တဘၣ်အ့ၣ်လိာ်ဆိးက့လိာ်ဘၣ်. မ့မ့ၢ်အဘၣ်မ့ၢ်ပှၤဝံသးစူၤလၢပှၤခဲလၢာ်, ပှၤသိၣ်လိတၢ်သ့, ပှၤကီအသးလီၤ. ဒီးဘၣ်သိၣ်က့ၤသီက့ၤပှၤလၢအဂ့ၢ်လိာ်ဘှီလိာ်ဒၣ်အတၢ်တဖၣ်န့ၣ် လၢအသူၣ်စူၤအသးနွဲၤလီၤ. အဂ့ၢ်ဒ်အံၤ, ဘၣ်တဘၣ်ယွၤကဟ့ၣ်လီၤအီၤလၢတၢ်ပီၢ်ယၢ်လီၤအသး, ပၢၢ်လၢတၢ်သ့ၣ်ညါနီၢ်နီၢ်တၢ်မ့ၢ်တၢ်တီ, ဒီးကမၤပူၤဖျဲးထီၣ်ကွံာ်အသး လၢမုၣ်ကီၤလံၢ်အပျံၤသကိးလီၤ. အဂ့ၢ်ဒ်အံၤ, ဘၣ်တၢ်ဖီၣ်န့ၢ်အီၤဖဲအဝဲဒၣ်အသးလၢအကစူၢ်အီၤန့ၣ်လီၤ. 2 တံၤမသ့း အဆၢဒိၣ် 3. ဘၣ်ဆၣ်ဒီးသ့ၣ်ညါတၢ်အံၤတက့ၢ်. လၢမုၢ်နံၤအခံကတၢၢ်တဖၣ်အပူၤန့ၣ် အဆၢအကတီၢ်လၢအကီအခဲကဘၣ်လီၤ. အဂ့ၢ်ဒ်အံၤ, ပှၤကညီကမ့ၢ်ပှၤအဲၣ်လီၤအသး, ပှၤသးကွံစ့, ပှၤခိးထဲသိးလိာ်အသး, ပှၤပာ်ထီၣ်ထီအသး, ပှၤဒုၣ်ဒွဲၣ်တၢ်, ပှၤတစူၢ်ဘၣ်အမိၢ်အပၢ်ဘၣ်, ပှၤတသ့ၣ်ညါဘၣ်တၢ်အဘျုးအဖှိၣ်ဘၣ်, ပှၤတစီတဆှံဘၣ်, ပှၤတအဲၣ်ဘၣ်အဘူးအတံၢ်ဘၣ်, ပှၤအသူၣ်တကၢ်အသးတလီဘၣ်, ပှၤပာ်တၢ်ကမၣ်လၢပှၤဂၤအလိၤကလီကလီ, ပှၤလၢအတကီဘၣ်အသးဘၣ်, ပှၤဒူတၢ်, ပှၤတအဲၣ်ဘၣ်ပှၤအဂ့ၤဘၣ်, ပှၤဟ့ၣ်လီၤကွံာ်ပှၤဂၤ, ပှၤလၢအတပလီၢ်ဘၣ်အသးဘၣ်, ပှၤပာ်အသးကဖၢလၢ, ပှၤလၢအအဲၣ်တၢ်မုၢ်လၢ်ဒိၣ်န့ၢ်အအဲၣ်ယွၤ, အိၣ်ဝဲဒီးတၢ်ယူးယီၣ်ယွၤအက့ၢ်အဂီၤဘၣ်ဆၣ်ဒီး, အစိအကမီၤန့ၣ်သမၢဝဲလီၤ. ပှၤဒ်န့ၣ်အသိးတဖၣ်န့ၣ် ဟးဆှဲးအီၤတက့ၢ်. အဂ့ၢ်ဒ်အံၤ, ပှၤအိၣ်လၢပှၤတဖၣ်န့ၣ်အကျါ မ့ၢ်ပှၤလၢအလဲၤနုာ်ခူသူၣ်ဆူပှၤအဟံၣ်ပူၤ, ဒီးမၢကဲကုၢ်ပိာ်မုၣ်လၢအကူၣ်တၢ်တသ့ဘၣ်, ဒီးလၢပှဲၤဒီးတၢ်ဒဲးဘး, ဒီးပိာ်အသးကွံတၢ်အကလုာ်ကလုာ်အခံ, လၢအမၤလိတၢ်တထံၣ်ဃီနာ်သက့ဒီး, တုၤလၢတၢ်သ့ၣ်ညါတၢ်မ့ၢ်တၢ်တီတသ့ဘၣ်နီတခီၣ်ဘၣ်လီၤ. ဒီးဒ်စီၤယၤနံၤ, ဒီးစီၤယၤဘြံးတြီစီၤမိၤၡ့အသိးန့ၣ်, အဝဲသ့ၣ်တဖၣ်တြီတၢ်မ့ၢ်တၢ်တီဒ်န့ၣ်အသိး, အသူၣ်အၢအသးသီ, ဒီးလၢတၢ်နာ်အဂ့ၢ်မ့ၢ်ဝဲပှၤတဂီၢ်တသီၣ်ဘၣ်လီၤ. ဘၣ်ဆၣ်ဒီးတထီၣ်တထီလၢၤဘၣ်. အဂ့ၢ်ဒ်အံၤ, အတၢ်သူၣ်ခံသးခံးအိၣ်ဖျါဒ်အဝဲသ့ၣ်အသိးစ့ၢ်ကီးလီၤ. မ့မ့ၢ်နဲဒၣ်အံၤ, နလူၤတိၢ်န့ၢ်လံယသိၣ်တၢ်သီတၢ်, ယတၢ်ဖံးတၢ်မၤ, ယတၢ်ကူၣ်ထီၣ်ဖးလီၤ, ယတၢ်စူၢ်တၢ်နာ်, ယသူၣ်စူၤသးစူၤ, ယတၢ်အဲၣ်တၢ်ကွံ, ယဝံသူၣ်စူၤဝံသးနွဲၤ, တၢ်မၤအၢမၤသီယၤ, တၢ်နးတၢ်ဖှီၣ်လၢအဘၣ်ယၤလၢအၤတံအီး, လၢအံၤကနံ, လၢလူစတြၤ, တၢ်မၤအၢမၤသီလၢအဘၣ်ယၤဒ်အံၤဒ်နုၤလီၤ. ဒီးကစၢ်ထုးထီၣ်န့ၢ်ယၤလၢအပူၤခဲလၢာ်လီၤ. ဒီးမ့ၢ်မးကယဲၢ်ပှၤလၢအသးအိၣ်လၢအကမူဝဲလၢတၢ်ယူးယီၣ်ယွၤ လၢယ့ၣ်ၡူးခရံာ်အပူၤခဲလၢာ်, ကဘၣ်တၢ်မၤနးမၤဖှီၣ်အီၤလီၤ. ဘၣ်ဆၣ်ဒီးပှၤအၢပှၤသီဒီးပှၤလီတၢ်ဝ့ၤတၢ်တဖၣ်န့ၣ် မ့ၢ်အလီတၢ်, ဒီးဒိးလီလီၤအသးသတးဒီး, ကအၢလီၤဝဲနးထီၣ်နးထီၣ်လီၤ. မ့မ့ၢ်နဲဒၣ်အံၤ, အိၣ်နဲဆိးနဲလၢတၢ်လၢနမၤလိအီၤ, လၢနသ့ၣ်ညါလၢအမ့ၢ်အမ့ၢ်အတီတဖၣ်အပူၤတက့ၢ်. နမၤလိတၢ်လၢမတၤမတၤအအိၣ်န့ၣ် နသ့ၣ်ညါလီၤ. ဒီးလၢနမ့ၢ်ဖိဒံဖိသၣ်လံၤလံၤန့ၣ် နသ့ၣ်ညါတၢ်ကွဲးအသးစီဆှံတဖၣ် လၢအဒုးကူၣ်သ့ကူၣ်ဘၣ်နၤ တုၤလၢတၢ်အုၣ်က့ၤခီၣ်က့ၤနၤလၢတၢ်နာ်ယ့ၣ်ၡူးခရံာ်အဃိန့ၣ်သ့လီၤ. ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢသိၣ်တၢ်သီတၢ်အဂီၢ်, လၢသိၣ်ဃီၣ်တၢ်အဂီၢ်, လၢဃၣ်လိာ်တၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ်, ဒ်သိးယွၤအပှၤကညီကလၢထီၣ်ပှဲၤထီၣ်, ဒီးကအိၣ်ကတဲာ်ကတီၤအသးလၢလၢပှဲၤပှဲၤ လၢကယဲၢ်တၢ်မၤဂ့ၤတမံၤလၢ်လၢ်အဂီၢ်လီၤ. 2 တံၤမသ့း အဆၢဒိၣ် 4. ယမၤလိာ်နၤလၢယွၤဒီးယ့ၣ်ၡူးခရံာ် လၢအကစံၣ်ညီၣ်ပှၤမူဒီးပှၤသံတဖၣ်အမဲာ်ညါ, ဒီးလၢအတၢ်အိၣ်ဖျါ ဒီးအဘီအမုၢ်အမဲာ်ညါ စံၣ်တဲၤတဲလီၤတၢ်အကလုၢ်အကထါတက့ၢ်. ကျဲးစၢးလၢတၢ်အကတီၢ်ဘၣ်လၢအကတီၢ်တဘၣ်ဘၣ်တက့ၢ်. မၤဖျါပှၤအတၢ်ကမၣ်, သိၣ်ဃီၣ်တၢ်, သဆၣ်ထီၣ်အခံလၢတၢ်ဝံသးစူၤခဲလၢာ်, ဒီးသိၣ်တၢ်သီတၢ်တက့ၢ်. အဂ့ၢ်ဒ်အံၤ, အမုၢ်အလါကဘၣ် ဖဲပှၤတဝံသးစူၤဘၣ်တၢ်သိၣ်တၢ်သီလၢအဂ့ၤအဝါဘၣ်, မ့မ့ၢ်အနၢ်ကိၢ်ကွံဒီး ကပာ်ဖှိၣ်သရၣ်တဖၣ်လၢအကစၢ်ဒၣ်ဝဲအဂီၢ်, ဒ်တၢ်ဘၣ်အသးဒၣ်ဝဲအသိးန့ၣ်လီၤ. ဒီးကဃၣ်ကွံာ်အနၢ်လၢတၢ်မ့ၢ်တၢ်တီ, ဒီးကဃၣ်ဃီၤအသးဆူပူကလီကလီတဖၣ်လီၤ. မ့မ့ၢ်နဲဒၣ်အံၤ, ခိးနသးလၢတၢ်ခဲလၢာ်အပူၤတက့ၢ်. ဒိးတၢ်နးတၢ်ဖှီၣ်တက့ၢ်. မၤပှၤစံၣ်တဲၤတဲလီၤတၢ်သးခုကစီၣ်အတၢ်မၤန့ၣ်တက့ၢ်. တၢ်အခ့အပှၤအတၢ်လၢနမၤအီၤန့ၣ် မၤလၢလၢပှဲၤပှဲၤတက့ၢ်. အဂ့ၢ်ဒ်အံၤ, ခဲကနံၣ်အံၤဒၣ်လဲာ် တၢ်လူလီၤဂာ်လီၤယၤ, ဒီးယက့ၤတၢ်အဆၢအကတီၢ်ဘၣ်လံ. တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၣ်န့ၣ်ယဃ့ၣ်လံ, ယပၢၤဃာ်တၢ်နာ်န့ၣ်လံ. တုၤအံၤဆူညါ တၢ်တီတၢ်လိၤအခိၣ်သလုးလၢကစၢ် ပှၤစံၣ်ညီၣ်ကွီၢ်အတီအလိၤတဂၤ ကဟ့ၣ်လီၤယၤလၢမုၢ်နံၤန့ၣ် အိၣ်ပာ်လီၤအသးလၢယဂီၢ်, ဒီးထဲယၤတဂၤဧိၤတမ့ၢ်ဘၣ်, မ့ၢ်ကယဲၢ်ပှၤလၢအအဲၣ်ဒိးအတၢ်အိၣ်ဖျါခဲလၢာ်အဂီၢ်န့ၣ်လီၤ. ဂုာ်ဟဲဆူယအိၣ်ချ့ချ့တက့ၢ်. အဂ့ၢ်ဒ်အံၤ, စီၤဒ့မးအဲၣ်တၢ်လၢအအံၤတဃၣ်သတးဒီး ဟးသဒၣ်ယၤဒီးလဲၤဆူသ့းစၤလနံ, ဒီးစီၤကြံးစကံးဆူကလၤတံ, ဒီးစီၤတံတူးဆူဒၤလမါတံၤလီၤ. အိၣ်ဒီးယၤထဲစီၤလူၤကၣ်တဂၤဧိၤလီၤ. ဟံးန့ၢ်စီၤမၢ်ကူး, ဒီးမၢအဟဲဒီးနၤတက့ၢ်. အဂ့ၢ်ဒ်အံၤ, လၢတၢ်အခ့အပှၤအတၢ်မၤန့ၣ်အပူၤ, အဝဲဒၣ်မၤတၢ်လၢယဂီၢ်အဘျုးအိၣ်လီၤ. ဒီးစီၤတူဃံကူးန့ၣ် ယမၢအလဲၤဆူအ့းဖ့းစူးလီၤ. ယဆ့ဖးဒိၣ်လၢယပာ်လီၤတဲာ်ဒီး စီၤကၤဘူးလၢတြိၤအါအပူၤတဘ့ၣ် ဟဲစိာ်န့ၢ်ယၤ, ဒီးလံာ်ဧိၤလဲၢ်ဧိၤ, လီၤဆီဒၣ်တၢ်လံာ်တၢ်ဖံးတဖၣ်တက့ၢ်. ပှၤပိာ်တိၢ် စီၤအလ့းစၣ်ဒြူးတဂၤ မၤအၢယၤအါမးလီၤ. ကစၢ်ကဟ့ၣ်ကၣ်အီၤဒ်အတၢ်မၤအသိးန့ၣ်လီၤ. ဒီးနဲဒၣ်ပလီၢ်နသးစ့ၢ်ကီးလၢအီၤတက့ၢ်. အဂ့ၢ်ဒ်အံၤ, ဂ့ၢ်လိာ်ဘှီလိာ်ပတၢ်ကတိၤနးမးလီၤ. လၢယကတိၤပူၤဖျဲးတၢ်အခီၣ်ထံးတဘျီန့ၣ်, ပှၤတဆၢထၢၣ်စၢၤယၤနီတဂၤဘၣ်. မ့မ့ၢ်ပှၤခဲလၢာ်ဟးသဒၣ်ယၤလီၤ. မ်တၢ်သုတပာ်လၢအတၢ်ကမၣ်တဂ့ၤ. ဘၣ်ဆၣ်ဒီးကစၢ်ဆၢထၢၣ်ဒီးယၤဒီးဒုးဆူၣ်ထီၣ်ယဂံၢ်ယဘါ, ဒ်သိးလၢယဃိ တၢ်စံၣ်တဲၤတဲလီၤကဘၣ်တၢ်ပာ်ဖျါထီၣ်အီၤလၢလၢပှဲၤပှဲၤ, ဒီးပှၤကလုာ်ခဲလၢာ်ကနၢ်ဟူဘၣ်ဝဲလီၤ. ဒီးယထူၣ်ဖျဲးထီၣ်လၢခ့ယုၢ်အထးခိၣ်လီၤ. ဒီးကစၢ်ကထုးထီၣ်န့ၢ်ယၤလၢကယဲၢ်တၢ်မၤလၢအအၢ, ဒီးကအုၣ်က့ၤခီၣ်က့ၤယၤဆူအဘီအမုၢ်လၢမူခိၣ်အပူၤလီၤ. မ်အဘၣ်တၢ်လၤကပီၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်. ကတိၤဒိၣ်နီၢ်ပြံစကံလး, ဒီးစီၤအကူလး, ဒီးစီၤအီနံၤစံဖရူးအဟံၣ်ဖိတက့ၢ်. စီၤအ့ရၤစတူးတဂၤအိၣ်ကတီၢ်ဝဲလၢကရံၣ်သူးအပူၤ, မ့မ့ၢ်စီၤတြီဖံမူးတဂၤမၤတကဲဘၣ်ဒီး ယပာ်လီၤတဲာ်အီၤလၢမံလ့တူးအပူၤလီၤ. မၤသပှၢ်ပှၢ်ဒ်သိးနကဟဲလၢတၢ်ဂိၢ်အကတီၢ်တချုးဘၣ်ဒံးဘၣ်တက့ၢ်. စီၤအူဘူလူး, ဒီးစီၤပူဒံၣ်, ဒီးစီၤလံနုး, ဒီးနီၢ်ကျီၤဒံ, ဒီးဒီပုၢ်ဝဲၢ်ခဲလၢာ်ကတိၤဒိၣ်နၤလီၤ. မ်ကစၢ်ယ့ၣ်ၡူးခရံာ်အိၣ်ဒီးနသးတက့ၢ်. မ်တၢ်အဘျုးအဖှိၣ်အိၣ်ဒီးသုတက့ၢ်. လံာ်စီၤပီလူးကွဲးန့ၢ်စီၤတံတူး, တံတူး အဆၢဒိၣ် 1. ယွၤအခ့အပှၤ, ဒီးယ့ၣ်ၡူးခရံာ်အပှၤတၢ်မၢဖိ, ဒ်ယွၤအပှၤဃုထၢဖိတဖၣ်အတၢ်နာ်, ဒီးတၢ်သ့ၣ်ညါတၢ်မ့ၢ်တၢ်တီလၢအဘၣ်ဃးဒီးတၢ်ယူးယီၣ်ယွၤအသိး, လၢတၢ်မုၢ်လၢ်တၢ်မူအထူအယိာ်, လၢယွၤလၢအကတိၤတၢ်ကဘျံးကဘျၣ်တသ့ဘၣ်တဂၤ စံးပာ်ဝဲလၢဟီၣ်ခိၣ်တချုးကဲထီၣ်ဒံးဘၣ်. ဘၣ်ဆၣ်ဒီး လၢအမုၢ်အလါဒၣ်ဝဲတဖၣ်န့ၣ်, လီၣ်ဖျါအကလုၢ်အကထါလၢတၢ်စံၣ်တဲၤတဲလီၤ, လၢတၢ်ဟ့ၣ်လီၤယၤ, ဒ်ယွၤ ပှၤအုၣ်က့ၤခီၣ်က့ၤပှၤအတၢ်မၤလိာ်အသိးန့ၣ်, ယၤစီၤပီလူး စံးဘၣ်စီၤတံတူး, ယဖိနီၢ်နီၢ် ဒ်တၢ်နာ်တမံၤဃီအသိးန့ၣ်, တၢ်ဘျုးတၢ်ဖှိၣ်, ဒီးတၢ်သူၣ်ကညီၤသးကညီၤ, ဒီးတၢ်ဃူတၢ်ဖိးလၢပၢ်ယွၤ, ဒီးလၢတၢ်အုၣ်က့ၤခီၣ်က့ၤပှၤ ကစၢ်ယ့ၣ်ၡူးခရံာ်အအိၣ်န့ၣ်, မ်အဘၣ်နၤတက့ၢ်. ယပာ်လီၤတဲာ်နၤလၢကရ့တ့န့ၣ်အဂ့ၢ်ဒ်အံၤ, ဒ်သိးနကကတဲာ်ကတီၤတၢ်လၢအတလၢတပှဲၤဘၣ်တဖၣ်, ဒီးဒ်သိးနကပာ်ထီၣ်ပှၤသူၣ်က့သးပှၢ်လၢဝ့ၢ်ကိးဖျၢၣ်ဒဲးအပူၤ, ဒ်ယမၤလိာ်တ့ၢ်နၤအသိး, ပှၤလၢတၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်, ဒီးအိၣ်ဒီးအမါတဂၤဧိၤ, ဒီးအိၣ်ဒီးအဖိအလံၤလၢအကလုၢ်တီ, လၢတၢ်ပာ်တၢ်ကမၣ်လၢအလိၤလၢတၢ်ကလုာ်ကလိၤအဃိအလီၢ်တအိၣ်ဘၣ်, ဒီးတမ့ၢ်ဘၣ်အနာ်က့ၣ်ဘၣ်န့ၣ်လီၤ. အဂ့ၢ်ဒ်အံၤ, ဒ်ပှၤကွၢ်ယွၤအတၢ်အသိးန့ၣ်, ပှၤကွၢ်တၢ်အိၣ်ဖှိၣ်ဘၣ်အိၣ်ထူၣ်ဖျဲးဒီးတၢ်ပာ်တၢ်ကမၣ်လၢအလိၤလီၤ. တမ့ၢ်ဘၣ်ပှၤလၢအမၤဖဲဒၣ်အသး, ပှၤလၢအသးဒိၣ်ထီၣ်ချ့, ပှၤလၢအအိၣ်လၢစပံးထံအဃၢၤ, ပှၤတီၢ်တၢ်, ပှၤသးကွံစ့လၢအလၤကပီၤတအိၣ်ဘၣ်. မ့ၢ်ပှၤလၢအအဲၣ်ပှၤတမှံၤ, ပှၤလၢအအဲၣ်ပှၤဂ့ၤ, ပှၤလၢအပာ်အသးသပှၢ်သပှၢ်, ပှၤလၢအတီအလိၤ, ပှၤလၢအစီအဆှံ, ပှၤလၢအကီၢ်အသး, ပှၤလၢအဟံးဃာ်တၢ်အကလုၢ်အမ့ၢ်အတီ ဒ်တၢ်သိၣ်တၢ်သီအသိးန့ၣ်, ဒ်သိးအကသိၣ်ကညးတၢ်လၢတၢ်သိၣ်တၢ်သီအဂ့ၤအဘၣ်, ဒီးတြီဃာ်ပှၤဂ့ၢ်လိာ်ဘှီလိာ်တဖၣ်န့ၣ်သ့လီၤ. အဂ့ၢ်ဒ်အံၤ, ပှၤအနာ်က့ၣ်, ဒီးပှၤလၢအကတိၤတၢ်ကလီကလီ, ဒီးပှၤလီန့ၢ်ပှၤအသးအိၣ်ဝဲအါဂၤ, လၢပှၤဒိးတၢ်ကူးတရံးအကျါအါတက့ၢ်လီၤ. ပှၤတဖၣ်န့ၣ် ပဘၣ်ပအၢဃာ်အထးခိၣ်လီၤ. အဝဲသ့ၣ် ဒ်သိးအကန့ၢ်ဘၣ်စ့လၢအလၤကပီၤတအိၣ်ဘၣ်ဒီး, သိၣ်က့ၤတၢ်လၢအတဂ့ၤသိၣ်ဘၣ်, ဒီးမၤကဒံကဒါကွံာ်ပှၤဟံၣ်ဒီဟံၣ်ညါတဖၣ်လီၤ. ပှၤလၢအကျါဒၣ်ဝဲ အဝံတဂၤစံးဝဲဒၣ်, ပှၤကရ့တ့ဖိမ့ၢ်ပှၤကတိၤတၢ်ကဘျံးကဘျၣ်ထီဘိ, ဆၣ်ဖိကီၢ်ဖိအအၢ, ပှၤလၢအဟၢဖၢကၢၢ်ကျူလီၤ. တၢ်အုၣ်အသးအံၤမ့ၢ်အမ့ၢ်အတီလီၤ. မၤသးဒ်န့ၣ်ဒီး, ပာ်ဒူနသးဒီးသိၣ်ဃီၣ်အီၤ, ဒ်သိးအသးကအိၣ်ဆူၣ်လၢတၢ်နာ်အပူၤတက့ၢ်. ဒ်သိးအသုတစူၢ်ပှၤယူဒၤဖိအပူ လၢအတမ့ၢ်တတီဘၣ်တဖၣ်, ဒီးပှၤကညီအတၢ်သိၣ်တၢ်သီလၢအမၢပညိကွံာ်တၢ်မ့ၢ်တၢ်တီန့ၣ်တဂ့ၤလီၤ. ကယဲၢ်တၢ်ခဲလၢာ်မ့ၢ်အကဆှီလၢပှၤအကဆှီတဖၣ်အဂီၢ်, မ့မ့ၢ်ပှၤတကဆှီဘၣ်, ဒီးပှၤတစူၢ်တနာ်ဘၣ်တဖၣ်န့ၣ်, တၢ်ကဆှီလၢအဂီၢ်တအိၣ်ဘၣ်နီတမံၤဘၣ်. မ့ၢ်အသူၣ်အသးဒီးအသးလၢအသ့ၣ်ညါဒၣ်တၢ်ဒၣ်လဲာ်န့ၣ် တကဆှီဘၣ်လီၤ. ပှၤတဖၣ်န့ၣ်စံးလီၤအသးလၢသးသ့ၣ်ညါယွၤလီၤ. ဘၣ်ဆၣ်ဒီးသမၢအီၤလၢအတၢ်ဖံးတၢ်မၤန့ၣ်လီၤ. မ့ၢ်ပှၤလၢပသးဘၣ်အၢအီၤ, ဒီးပှၤတစူၢ်ဘၣ်တၢ်ဘၣ်, ဒီးလၢကယဲၢ်တၢ်မၤတၢ်ဂ့ၤအဂီၢ်န့ၣ် တဂီၢ်တသီၣ်ဘၣ်နီတမံၤဘၣ်. တံတူး အဆၢဒိၣ် 2။ မ့မ့ၢ်နဲဒၣ်အံၤ, ကတိၤတၢ်လၢအကြၢးဒီးတၢ်သိၣ်တၢ်သီလၢအဂ့ၤအဘၣ်, ဒ်သိးပိာ်ခွါသးပှၢ်တဖၣ်ကမ့ၢ်ပှၤကီၢ်အသး, ပှၤပာ်အသးသပှၢ်သပှၢ်, ပှၤကဒုလီၤတံၢ်, ပှၤလၢအအိၣ်ဆူၣ်လၢတၢ်နာ်အပူၤ, လၢတၢ်အဲၣ်တၢ်ကွံအပူၤ, လၢတၢ်ဝံသးစူၤအပူၤန့ၣ်တက့ၢ်. ဒ်န့ၣ်အသိး, ဒ်သိးပိာ်မုၣ်သးပှၢ်တဖၣ်န့ၣ်, လၢအမၤတၢ်ဖံးတၢ်အပူၤ, ကမ့ၢ်ပှၤဂ့ၤဝဲဘၣ်ဝဲဒီးတၢ်စီတၢ်ဆှံ, ဒီးတမ့ၢ်ဘၣ်ပှၤဒုၣ်ဒွဲၣ်တၢ်, တမ့ၢ်ဘၣ်ပှၤအီလုၢ်ကိစပံးထံဘၣ်, မ့ၢ်ပှၤသိၣ်တၢ်လၢအဂ့ၤ, ဒ်သိးအကသိၣ်က့ၤပိာ်မုၣ်လၢအသးစၢ်တဖၣ်, လၢအကပာ်အသးသပှၢ်သပှၢ်, လၢအကမ့ၢ်ပှၤအဲၣ်အဝၤ, ပှၤအဲၣ်အဖိ, ပှၤကဒုလီၤတံၢ်, ပှၤစီဆှံ, ပှၤကွၢ်အဟံၣ်, ပှၤအသးဂ့ၤ, ပှၤစူၢ်အဝၤ, ဒ်သိးယွၤအကလုၢ်အကထါသုတဘၣ်တၢ်ဒုၣ်ဒွဲၣ်အီၤတဂ့ၤလီၤ. ဒ်န့ၣ်အသိး, သဆၣ်ထီၣ်ပှၤပိာ်ခွါလၢသးစၢ်တဖၣ်အခံ, ဒ်သိးအကပာ်အသးသပှၢ်သပှၢ်တက့ၢ်. ဒုးနဲၣ်နသးလၢတၢ်မၤဂ့ၤအဒိအတဲာ်, လၢတၢ်ကိးမံၤဒဲးအပူၤ, လၢသိၣ်တၢ်သီတၢ်အပူၤန့ၣ်, ဒုးနဲၣ်တၢ်တအုၣ်တကျၣ်ဘၣ်, တၢ်ပာ်အသးသပှၢ်သပှၢ်, တၢ်ကတိၤအဂ့ၤအဘၣ်, လၢပှၤပာ်တၢ်ကမၣ်လၢအီၤတသ့ဘၣ်, ဒ်သိးပှၤထီဒါတဖၣ် စံးအၢပှၤအလီၢ်တအိၣ်ဘၣ်သတးဒီး ကမဲာ်ဆှးန့ၣ်တက့ၢ်. တစးထီၣ်တၢ်အကုၢ်အပှၤအခံ ဒ်သိးအကဆူးအကစၢ်တဖၣ်, ဒီးမၤတၢ်ဘၣ်အသးလၢတၢ်ခဲလၢာ်, ဒီးတဂ့ၢ်လိာ်ဘှီလိာ်ဘၣ်, ဒီးတဟံးန့ၢ်ခူသူၣ်တၢ်ဘၣ်, ဒီးကဒုးနဲၣ်အကလုၢ်တီကစီဒီလၢတၢ်ခဲလၢာ်, ဒ်သိးအကမၤကယၢကယဲတၢ်အုၣ်က့ၤခီၣ်က့ၤပှၤ, ယွၤအတၢ်သိၣ်တၢ်သီလၢတၢ်ခဲလၢာ်အပူၤတက့ၢ်. အဂ့ၢ်ဒ်အံၤ, ယွၤအဘျုးအဖှိၣ်ဘၣ်ဃးဒီးတၢ်အုၣ်က့ၤခီၣ်က့ၤ လၢပှၤကညီခဲလၢာ်အဂီၢ် အိၣ်ဖျါထီၣ်, ဒီးသိၣ်က့ၤသီက့ၤပှၤ လၢပဘၣ်ညိကွံာ်တၢ်တယူးတယီၣ်ဘၣ်ယွၤ, ဒီးတၢ်သးကွံဘၣ်ဃးဒီးဟီၣ်ခိၣ်, ဒီးလၢပဘၣ်အိၣ်ပဘၣ်ဆိးလၢအအံၤတဃၣ် အိၣ်ဒီးတၢ်ပာ်ပသးသပှၢ်သပှၢ်, အိၣ်ဒီးပသူၣ်တီပသးလိၤ, ဒီးတၢ်ယူးယီၣ်ယွၤန့ၣ်, ဒီးလၢပဘၣ်ကွၢ်လၢ်တၢ်မုၢ်လၢ်လၢအဘၣ်တၢ်ဆိၣ်ဂ့ၤ, ဒီးတၢ်ဒိၣ်ယွၤဒီးတၢ်အုၣ်က့ၤခီၣ်က့ၤပှၤကစၢ်ယ့ၣ်ၡူးခရံာ် အလၤကပီၤအတၢ်အိၣ်ဖျါန့ၣ်လီၤ. အဝဲဒၣ်န့ၣ်ဟ့ၣ်လီၤကွံာ်အသးလၢပဂီၢ်, ဒ်သိးအကပှ့ၤက့ၤပှၤလၢတၢ်ဒဲးဘးခဲလၢာ်အပူၤ, ဒီးမၤကဆှီထီၣ်ပှၤတကလုာ်လီၤဆီဒၣ်တၢ်လၢအဂီၢ်ဒၣ်ဝဲ, လၢအသးဆူၣ်လၢတၢ်မၤဂ့ၤတၢ်အဂီၢ်လီၤ. တၢ်န့ၣ်တဖၣ်ကတိၤနဲ ဒီးသဆၣ်ထီၣ်ပှၤအခံ, ဒီးသိၣ်ဃီၣ်တၢ်အိၣ်ဒီးတၢ်မၤလိာ်ခဲလၢာ်တက့ၢ်. မ်ပှၤသုတမၤတရီတပါနၤနီတဂၤတဂ့ၤ. တံတူး အဆၢဒိၣ် 3. ဒုးသ့ၣ်နီၣ်ထီၣ်က့ၤအီၤလၢအဘၣ်ပာ်အသးလၢပှၤအခိၣ်, ပှၤအိၣ်ဒီးအစိအကမီၤတဖၣ်အဖီလာ်, လၢအဘၣ်စူၢ်ပဒိၣ်တဖၣ်, လၢအဘၣ်အိၣ်ကတီၤအသးလၢကယဲၢ်တၢ်မၤဂ့ၤတမံၤလၢ်လၢ်အဂီၢ်, တဒုၣ်ဒွဲၣ်ဘၣ်ပှၤနီတဂၤဘၣ်, တအ့ၣ်လိာ်ဆိးက့ဘၣ်, လၢအဘၣ်ပာ်အသးခုၣ်ခုၣ်မုာ်မုာ်, လၢအဘၣ်ဒုးနဲၣ်ကယဲၢ်တၢ်ဝံသးစူၤလၢပှၤကညီခဲလၢာ်တက့ၢ်. အဂ့ၢ်ဒ်အံၤ, လၢထံလၢမကိးန့ၣ် ပဝဲစ့ၢ်ကီးပမ့ၢ်ပှၤဟးဂီၤဖိ, ပှၤတစူၢ်ဘၣ်တၢ်ဘၣ်, ပှၤဒိးလီအသး, ပှၤကဲကုၢ်လၢတၢ်ကလုာ်ကလိၤ, ဒီးတၢ်မုၢ်လၢ်အကလုာ်ကလုာ်အပူၤ, ပှၤမၤဝဲဒီးအသးအၢ, ဒီးအသူၣ်က့ၣ်သးက့ၣ်, ပှၤဂ့ၤဒိးတၢ်သးဟ့အီၤ, ပှၤလၢအသးဟ့လိာ်အသးလီၤ. ဘၣ်ဆၣ်ဒီးတုၤတၢ်အုၣ်က့ၤခီၣ်က့ၤပှၤ, ယွၤအတၢ်သးကညီၤဒီးအတၢ်အဲၣ်ပှၤကညီအိၣ်ဖျါထီၣ်ဒီး, လၢပတၢ်မၤလၢတၢ်တီတၢ်လိၤလၢပမၤပဝဲအဃိတမ့ၢ်ဘၣ်. မ့ၢ်ဒ်အတၢ်သးကညီၤဒၣ်ဝဲအသိးန့ၣ်, အဝဲဒၣ်အုၣ်က့ၤခီၣ်က့ၤပှၤလၢတၢ်သ့စီ ဘၣ်ဃးဒီးပအိၣ်ဖျဲၣ်ကဒီးတစု, ဒီးတၢ်မၤက့ၤပနီၢ်သီလၢသးစီဆှံ, လၢအလူလီၤဂာ်လီၤအီၤလၢပလိၤထူးထူးတီၤတီၤ, လၢတၢ်အုၣ်က့ၤခီၣ်က့ၤပှၤယ့ၣ်ၡူးခရံာ်အဃိ, ဒ်သိးပဘၣ်တၢ်ပာ်တီပာ်လိၤပှၤလၢအဘျုးအဖှိၣ်သတးဒီး, ပကကဲပှၤန့ၢ်ဘၣ်သါတၢ်, ဒ်တၢ်မုၢ်လၢ်တၢ်မူအထူအယိာ်အသိးန့ၣ်လီၤ. တၢ်ကတိၤအဝဲန့ၣ်မ့ၢ်အမ့ၢ်အတီ, ဒီးလၢတၢ်န့ၣ်တဖၣ်အဂ့ၢ်အကျိၤ ယသးအိၣ်လၢနကစံၣ်တဲၤတဲလီၤသပှၢ်ပှၢ်တထံၣ်ဃီ, ဒ်သိးပှၤလၢအစူၢ်က့ၤနာ်က့ၤယွၤတဖၣ် ကပလီၢ်အသးလၢအကမၤတၢ်ဂ့ၤတဘိယူၢ်ဃီန့ၣ်လီၤ. တၢ်န့ၣ်တဖၣ်မ့ၢ်တၢ်အဂ့ၤအဘၣ်, ဒီးမ့ၢ်တၢ်ဘျုးတၢ်ဖှိၣ်လၢပှၤကညီအဂီၢ်လီၤ. မ့မ့ၢ်တၢ်သံကွၢ်ကလီကလီ, ဒီးတၢ်ဂံၢ်ထံးဃဲၤလၢ်, ဒီးတၢ်အ့ၣ်လိာ်ဆိးက့လိာ်, ဒီးတၢ်တဲလိာ်ဃိလိာ်ပသးလၢတၢ်သိၣ်တၢ်သီအဂ့ၢ်အကျိၤန့ၣ် ဟးဆှဲးအီၤတက့ၢ်. အဂ့ၢ်ဒ်အံၤ, မ့ၢ်တၢ်တဂီၢ်တသီၣ်ဘၣ်, ဒီးတၢ်ကလီကလီလီၤ. ပှၤလၢအစုတလီၤဃုာ်ဘၣ်န့ၣ် သိၣ်ဃီၣ်အီၤတစု, ဒီးပှဲၤထီၣ်ခံစုတစုအလီၢ်ခံန့ၣ် ဟးဆှဲးအီၤတက့ၢ်. နသ့ၣ်ညါလၢပှၤဒ်န့ၣ်အသိးတဂၤန့ၣ် ဘၣ်တၢ်မၤကဒါအီၤ, ဒီးမၤတၢ်ဒဲးဘး, ဒီးစံၣ်ညီၣ်ဃာ်လီၤအသးဒၣ်ဝဲလီၤ. စီၤအၤတ့မါမ့ၢ်ဂ့ၤ, စီၤတူဃံကူမ့ၢ်ဂ့ၤ, တုၤယမၢအလဲၤဆူနအိၣ်ဒီး, ဟဲနဲဆူယအိၣ်လၢနံၤကပီလံအပူၤချ့ချ့တက့ၢ်. အဂ့ၢ်ဒ်အံၤ, ယပာ်ယသးလၢယကအိၣ်ဖဲန့ၣ်လၢတၢ်ဂိၢ်အကတီၢ်ဒီကတီၢ်ညါလီၤ. ပှၤသ့လံာ်တၢ်သိၣ်တၢ်သီ, စီၤစ့နါ, ဒီးစီၤအပီလိးန့ၣ် မၤစၢၤအလဲၤလၢညါသပှၢ်ပှၢ်, ဒ်သိးအမိၣ်န့ၢ်ဘၣ်တၢ်အလီၢ်သုတအိၣ်နီတမံၤတဂ့ၤန့ၣ်တက့ၢ်. ပှၤဘၣ်ဃးဒီးပဝဲတဖၣ်စ့ၢ်ကီး, ဒ်သိးအသုတမ့ၢ်ပှၤလၢအတၤသၣ်တအိၣ်ဘၣ်တဂ့ၤဒီး, မ်အမၤလိမၤတၢ်လၢအမၤဝဲအလီၢ်အိၣ်အဂီၢ်န့ၣ်တက့ၢ်. ပှၤအိၣ်လၢယအိၣ်ခဲလၢာ်န့ၣ် ကတိၤဒိၣ်နၤလီၤ. ပှၤလၢအအဲၣ်ပှၤလၢတၢ်နာ်အပူၤန့ၣ် ကတိၤဒိၣ်အီၤတက့ၢ်. တၢ်အဘျုးအဖှိၣ်န့ၣ် မ်အအိၣ်ဒီးသုခဲလၢာ်တက့ၢ်. လံာ်စီၤပီလူးကွဲးန့ၢ်စီၤဖံးလ့မိၣ်. ပှၤဘၣ်တၢ်စၢဃာ်လၢယ့ၣ်ၡူးခရံာ်အဃိ ယၤစီၤပီလူး, ဒီးပဒီပုၢ်ဝဲၢ်စီၤတံၤမသ့း, စံးဘၣ်ပှၤလၢပအဲၣ်အီၤ, ဒီးပှၤမၤဃုာ်တၢ်ဒီးပှၤ, စီၤဖံးလ့မိၣ်, ဒီးပှၤလၢတၢ်အဲၣ်အီၤပဒီပုၢ်ဝဲၢ်မုၣ် နီၢ်အၤဖံ, ဒီးပှၤသုးဖိသကိးဒီးပှၤ စီၤအၤဃံပူ, ဒီးတၢ်အိၣ်ဖှိၣ်အိၣ်လၢနဟံၣ်ပူၤန့ၣ်, မ်တၢ်ဘျုးတၢ်ဖှိၣ်, ဒီးတၢ်ဃူတၢ်ဖိးလၢပပၢ်ယွၤ, ဒီးကစၢ်ယ့ၣ်ၡူးခရံာ်အအိၣ်န့ၣ် ဘၣ်သုတက့ၢ်. ယနၢ်ဟူလၢနတၢ်အဲၣ်တၢ်ကွံဒီးနတၢ်နာ်လၢအအိၣ်ဒီးနၤ, ဘၣ်ဃးဒီးကစၢ်ယ့ၣ်ၡူး, ဒီးပှၤစီဆှံခဲလၢာ်အဂ့ၢ်ဒီး, ယစံးထီၣ်ပတြၢၤယွၤ, ဒီးသ့ၣ်နီၣ်ထီၣ်က့ၤနၤလၢယတၢ်ထုကဖၣ်အပူၤတဘိယူၢ်ဃီ, ဒ်သိးနတၢ်နာ်တၢ်ရ့လိာ် ကကဲထီၣ်လၢတၢ်အၢၣ်လီၤအီလီၤကယဲၢ်တၢ်အဂ့ၤအိၣ်လၢပပူၤ လၢယ့ၣ်ၡူးခရံာ်အဂီၢ်လီၤ. အဂ့ၢ်ဒ်အံၤ, ဒီပုၢ်ဝဲၢ်ဧၢ, ယသူၣ်ခုယသးခု, ယသူၣ်မုာ်ယသးမုာ်လၢနတၢ်အဲၣ်တၢ်ကွံအဃိဒိၣ်မးလီၤ. အဂ့ၢ်ဒ်အံၤ, ပှၤစီဆှံအသးဒိးတၢ်မၤမုာ်လၢနဃိလီၤ. မၤသးဒ်န့ၣ်ဒီး, ဒ်သိးနကမၤတၢ်လၢနဂ့ၤမၤအီၤဒီး, ယပာ်ဆူၣ်ယသးလၢခရံာ်အပူၤ, ဒီးမၤလိာ်နၤသ့, ဘၣ်ဆၣ်ဒီးလၢတၢ်အဲၣ်တၢ်ကွံအဃိန့ၣ်, ယၤစီၤပီလူးလၢအသးပှၢ်, ဒီးခဲကနံၣ်အံၤ ဘၣ်စၢဃာ်စ့ၢ်ကီးလၢခရံာ်အဃိ, ယဃ့ကညးနၤလီၤ. ယဃ့ကညးနၤလၢယဖိ စီၤအနံၤစ့မူး လၢယထီၣ်ဖိအီၤလၢယဘၣ်တၢ်စၢဃာ်အပူၤန့ၣ်အဂီၢ်လီၤ. လၢထံးလၢမကိးန့ၣ် အဝဲဒၣ်အဘျုးတအိၣ်ဘၣ်လၢနဂီၢ်ဘၣ်. မ့မ့ၢ်ခဲကနံၣ်အံၤ အဘျုးအိၣ်လၢနဂီၢ်ဒီးလၢယဂီၢ်လီၤ. အဝဲဒၣ်န့ၣ် ယမၢအက့ၤက့ၤဆူနအိၣ်လီၤ. ဒီးတူၢ်လိာ်အီၤတက့ၢ်. မ့ၢ်ယသးဒၣ်ယဲလီၤ. အဝဲဒၣ်န့ၣ် ယသးအိၣ်လၢယကဟံးဃာ်အီၤလၢယဂီၢ်, လၢအကမၤစၢၤယၤလၢနလီၢ်, လၢတၢ်သးခုအကစီၣ်အတၢ်စၢဃာ်အပူၤ, ဘၣ်ဆၣ်ဒီးလၢနတသ့ၣ်ညါဘၣ်န့ၣ် ယသးတအိၣ်မၤတၢ်နီတမံၤဘၣ်. ဒ်သိးနမၤဘျုးယၤန့ၣ် သုတမ့ၢ်ဒ်လၢတၢ်မၢဆူၣ်အသိးတဂ့ၤ, မ့ၢ်ဒ်သးအိၣ်တီနံဒၣ်တၢ်အသိးန့ၣ်လီၤ. အဂ့ၢ်ဒ်အံၤ, ဘၣ်တဘၣ်အဟးဖးဒီးနၤတစိၤအံၤ, မ့ၢ်ဒ်သိးနကန့ၢ်က့ၤအီၤအထူအယိာ်, တမ့ၢ်လၢၤဘၣ်ဒ်ကုၢ်အသိးဘၣ်, မ့ၢ်လၢကုၢ်အဖီခိၣ်, ဒီပုၢ်ဝဲၢ်လၢအဘၣ်တၢ်အဲၣ်အီၤ, လီၤဆီဒၣ်တၢ်လၢယၤ, ဘၣ်ဆၣ်ဒီးလၢနၤဒိးန့ၢ်အန့ၣ်တက့ၢ်ဆံးအါလဲၣ်, လၢဖံးလၢညၣ်အပူၤ, ဒီးလၢကစၢ်အပူၤလီၤ. မၤသးဒ်န့ၣ်ဒီး, နမ့ၢ်ပာ်ယၤလၢပှၤန့ၢ်ဃုာ်တၢ်ဒီးနၤဒီး, တူၢ်လိာ်အီၤဒ်ယၤအသိးတက့ၢ်. မ့ၢ်မၤကမၣ်နၤတမံၤမံၤမ့ၢ်ဂ့ၤ, နစ့မ့ၢ်အိၣ်လၢအလိၤမ့ၢ်ဂ့ၤ, ပာ်က့ၤအဝဲန့ၣ်လၢယလိၤတက့ၢ်. ယၤစီၤပီလူးအံၤ, ယကွဲးလၢယစုဒၣ်ယဲ, ယကလိးက့ၤတၢ်န့ၣ်, ဒ်သိးယသုတစံးဘၣ်နၤလၢနကြၢးလိးက့ၤနသးဒၣ်နဲလၢယၤန့ၣ်တဂ့ၤလီၤ. မ့ၢ်လံ, ဒီပုၢ်ဝဲၢ်ဧၢ, ဒုးသူၣ်ခုသးခုယၤလၢကစၢ်အပူၤတက့ၢ်. ဒုးအိၣ်ဘှံးယသးလၢခရံာ်အပူၤတက့ၢ်. ယနာ်လၢနကစူၢ်တၢ်ဒီးယကွဲးန့ၢ်နၤ, အဂ့ၢ်ဒ်အံၤ, ယသ့ၣ်ညါလၢနကမၤတၢ်အါန့ၢ်ယစံးနၤဒၣ်လဲာ်လီၤ. လၢန့ၣ်အမဲာ်ညါ, ကတဲာ်ကတီၤတၢ်အိၣ်တၢ်ဆိးအလီၢ်လၢယဂီၢ်တက့ၢ်. အဂ့ၢ်ဒ်အံၤ, မ့ၢ်သုဘါထုကဖၣ်တၢ်ဒီး, ယမုၢ်လၢ်လၢတၢ်ကဟ့ၣ်က့ၤယၤလၢသုလီၤ. ပှၤဘၣ်စၢဃာ်ဒီးယၤလၢယ့ၣ်ၡူးခရံာ်အဃိ, စီၤအ့ပၤဖြါ, ဒီးပှၤမၤဃုာ်တၢ်ဒီးယၤ, စီၤမၢ်ကူး, စီၤအရံစတၢ်ဃု, စီၤဒ့မၤ, စီၤလူၤကၣ်သ့ၣ်တဖၣ်န့ၣ် ကတိၤဒိၣ်နၤလီၤ. မ်ပကစၢ်ယ့ၣ်ၡူးခရံာ်အဘျုးအဖှိၣ်အိၣ်ဒီးသုသးတက့ၢ်. လံာ်စီၤပီလူးကွဲးန့ၢ်ပှၤဧ့ၤဘြံၤဖိ, ဧ့ၤဘြံၤအဆၢဒိၣ် 1. ယွၤကတိၤတၢ်ဒီးပာ်သ့ၣ်လၢပျၢၤအါတီၤ, ဒီးအါကျိၤလၢဝံတဖၣ်ဘၣ်ဆၣ်ဒီး, လၢနံၤကတၢၢ်တဖၣ်အံၤ ကတိၤတၢ်ဒီးပှၤ လၢအဖိခွါလၢအပာ်အီၤလၢပှၤန့ၢ်ဘၣ်သါတၢ်ခဲလၢာ်, ဒီးတ့ဟီၣ်ခိၣ်စ့ၢ်ကီးလၢအီၤလီၤ. အဝဲဒၣ်မ့ၢ်အလၤကပီၤအတၢ်ကပြုၢ်ကပြီၤ, ဒီးအကစၢ်မိၢ်ပှၢ်က့ၢ်ဂီၤလီၤတံၢ်လီၤဆဲး, ဒီးစိာ်ထီၣ်က့ၤအတၢ်ခဲလၢာ်လၢအကလုၢ်အစိကမီၤ, ဒီးမၤစီကွံာ်ပတၢ်ဒဲးဘးလၢအကစၢ်ဒၣ်ဝဲဝံၤဒီး, ဆ့ၣ်နီၤလၢတၢ်ကဟုကညီၢ်တဂၤအစုထွဲလၢတၢ်ထီၣ်ထီ, ဒီးဂ့ၤန့ၢ်ကလုာ်တဖၣ်ထဲသိးဒီးအမံၤလၢအန့ၢ်ဘၣ်သါန့ၣ် ဂ့ၤန့ၢ်အဝဲသ့ၣ်အမံၤတက့ၢ်လီၤ. အဂ့ၢ်ဒ်အံၤ, နဲဒၣ်အံၤနမ့ၢ်ယဖိခွါလီၤ. ယမၤလိာ်ထီၣ်လံနၤလၢမုၢ်မဆါတနံၤအံၤလံ. န့ၣ်မ့ၢ်အစံးဘၣ်ကလုာ်တဘျီဘျီဖဲလဲၣ်တဂၤလဲၣ်. ဒီးမၤကဒီးတစု, ယကကဲလၢအပၢ်, ဒီးအဝဲဒၣ်ကကဲလၢယဖိခွါန့ၣ်လီၤ. မ့ၢ်အစံးတဘျီဘျီလၢကလုာ်ဖဲလဲၣ်တဂၤလဲၣ်. ဒီးမၤကဒီးတစု, တုၤအဟဲဆှၢအဖိဝဲၢ်ကိဆူဟီၣ်ခိၣ်ဒီးစံးဝဲဒၣ်, ယွၤအကလုၢ်တဂၤလၢ်လၢ်န့ၣ်, မ်အဘါထီၣ်အီၤတက့ၢ်. ဒီးစံးဝဲလၢကလုာ်တဖၣ်အဂ့ၢ်အကျိၤ, မ့ၢ်မၤကလုာ်တဖၣ်လၢကလံၤ, ဒီးအခ့အပှၤလၢမ့ၣ်အူလၢ်လီၤ. မ့မ့ၢ်လၢအဖိခွါအဂ့ၢ်န့ၣ်, ယွၤဧၢ, နလီၤပစိာ်န့ၣ် အိၣ်ဝဲအစိၤစိၤအဃၣ်ဃၣ်, တၢ်တီတၢ်လိၤအနီၣ်ထိၣ်န့ၣ် မ့ၢ်နဘီနမုၢ်အနီၣ်ထိၣ်လီၤ. နအဲၣ်တၢ်တီတၢ်လိၤ, ဒီးနသးဟ့တၢ်အၢတၢ်သီလီၤ. မၤသးဒ်န့ၣ်ဒီး, ယွၤနကစၢ်ဖှူနလိၤလၢတၢ်သးခုအသိး, လၢနတံၤနသကိးအဖီခိၣ်လီၤ. ဒီးနဲဒၣ်ကစၢ်ဧၢ, လၢထံးလၢသီန့ၣ် နပာ်လီၤဟီၣ်ခိၣ်အခီၣ်ထံး, ဒီးမူခိၣ်န့ၣ်မ့ၢ်နစုအမၤတၢ်လီၤ. အဝဲသ့ၣ်ကတူၢ်လၢတၢ်ဟးဂီၤ, မ့မ့ၢ်နဲဒၣ်အံၤနအိၣ်နဆိးလီၤ. အဝဲသ့ၣ်ကလီၢ်လံၤဒ်တၢ်ကူတၢ်သိးတဘ့ၣ်အသိး, ဒီးဒ်ယၣ်တဘ့ၣ်အသိးန့ၣ်, နကချံးထီၣ်အီၤ, ဒီးကဘၣ်လဲလိာ်အသးလီၤ. မ့မ့ၢ်နဲဒၣ်အံၤ, နအိၣ်နကစၢ်ဒၣ်နဲဒ်လီၢ်လီၢ်, ဒီးနနံၣ်တဖၣ်တလၢာ်ဘၣ်ဝဲဘၣ်. ဆ့ၣ်နီၤလၢယစုထွဲ, တုၤယပာ်နဒုၣ်နဒါလၢနခီယီၢ်အလီၢ်တက့ၢ်. န့ၣ်မ့ၢ်စံးဘၣ်ကလုာ်တဘျီဘျီဖဲလဲၣ်တဂၤလဲၣ်. အဝဲသ့ၣ်ခဲလၢာ်မ့ၢ်သးလၢအဒိၣ်မၢအသး, ဒ်သိးအကမၤတၢ်အခ့အပှၤအတၢ်လၢပှၤလၢအကန့ၢ်ဘၣ်သါတၢ်အုၣ်က့ၤခီၣ်က့ၤတဖၣ်အဂီၢ်တမ့ၢ်ဘၣ်ဧါ. ဧ့ၤဘြံၤ ဆၢဒိၣ် 2 မၤသးဒ်န့ၣ်ဒီး, တၢ်လၢပနၢ်ဟူန့ၣ်, ဒ်သိးပသုတလဲၤပူၤကွံာ်အီၤတဂ့ၤဒီး, ပဘၣ်ပလီၢ်ပသးဒိၣ်တက့ၢ်လီၤ. အဂ့ၢ်ဒ်အံၤ, တၢ်ကတိၤလၢကလုာ်တဖၣ်အစုပူၤန့ၣ် မ့ၢ်အိၣ်ဂၢၢ်အိၣ်ကျၢၤဝဲ, ဒီးကယဲၢ်တၢ်မၤကမၣ်, ဒီးတၢ်တစူၢ်ဘၣ်န့ၣ် မ့ၢ်န့ၢ်ဘၣ်အဘူးအလဲတီတီဒီး, ပမ့ၢ်ပာ်တၢ်အုၣ်က့ၤခီၣ်က့ၤဒိၣ်ထဲထဲအံၤ လၢတၢ်နီတမံၤဘၣ်ဒီး, ပကဃ့ၢ်ပူၤဖျဲးဒ်လဲၣ်. အဝဲန့ၣ် ပကစၢ်စံးဘၣ်တဲဘၣ်ဝဲလၢအခီၣ်ထံး, ဒီးပှၤလၢအနၢ်ဟူဝဲတဖၣ်န့ၣ် မၤဂၢၢ်မၤကျၢၤက့ၤဒီးပှၤလီၤ. ယွၤအုၣ်ဃုာ်အသးဒီးအီၤ လၢတၢ်ပနီၣ်လီၤလး, ဒီးတၢ်လီၤလိၢ်လီၤလး, ဒီးတၢ်အစိအကမီၤအါမံၤ, ဒီးသးစီဆှံအတၢ်ဟ့ၣ်တဖၣ် ဖဲအသးလီၤ. အဂ့ၢ်ဒ်အံၤ, ခဲကိာ်တဃၣ်လၢပကတိၤတၢ်လၢအဂ့ၢ်န့ၣ် တပာ်ဘၣ်ဝဲလၢကလုာ်တဖၣ်အဖီလာ်ဘၣ်. မ့မ့ၢ်ပှၤတဂၤအုၣ်အသးတပူၤပူၤဒီးစံးဝဲဒၣ်, ပှၤကညီလၢနကသ့ၣ်နီၣ်ထီၣ်အီၤ, ဒီးပှၤကညီဖိခွါလၢနကအံးကွၢ်အီၤန့ၣ် မ့ၢ်မနုၤလဲၣ်. နပာ်အီၤလၢကလုာ်တဖၣ်အဖီလာ်တစဲးစဲး, နဒုးကူၣ်ခိၣ်သလုးအီၤလၢတၢ်အကဃုအကညီၢ်, ဒီးတၢ်လၤကပီၤ, ဒီးနပာ်အီၤလၢနစုအတၢ်မၤတဖၣ်အဖီခိၣ်, နပာ်တၢ်တမံၤလၢ်လၢ်လၢအခီၣ်အဖီလာ်လီၤ. အဂ့ၢ်ဒ်အံၤ, လၢပာ်တၢ်တမံၤလၢ်လၢ်လၢအဖီလာ်ဒီး, တဒုးအိၣ်လီၤတဲာ်ဘၣ်တၢ်လၢအတပာ်လၢအဖီလာ်န့ၣ်နီတမံၤဘၣ်. မ့မ့ၢ်ခဲကနံၣ်အံၤ, တၢ်ပာ်တၢ်ခဲလၢာ်လၢအဖီလာ်န့ၣ် ပတထံၣ်ဒံးဘၣ်. ဘၣ်ဆၣ်ဒီးပထံၣ်ယ့ၣ်ၡူး လၢအဘၣ်တၢ်ပာ်အီၤလၢကလုာ်တဖၣ်အဖီလာ်တစဲးစဲး, လၢအဒိးတၢ်သံ, အတၢ်နးတၢ်ဖှီၣ်အဃိန့ၣ်, ဒိးကုာ်ခိၣ်သလုးအသးလၢတၢ်ကဟုကညီၢ်ဒီးတၢ်လၤကပီၤ, ဒ်သိးအကလ့ၤကွၢ်တၢ်သံလၢပှၤကညီခဲလၢာ်အဂီၢ် လၢယွၤအဘျုးအဖှိၣ်အဃိန့ၣ်လီၤ. အဂ့ၢ်ဒ်အံၤ, ပှၤလၢတၢ်ခဲလၢာ်မ့ၢ်လၢအဂီၢ်, ဒီးတၢ်ခဲလၢာ်ကဲထီၣ်လၢအီၤတဂၤန့ၣ်, တုၤဆှၢနုာ်အဖိခွါအါဂၤဆူတၢ်လၤကပီၤအပူၤဒီး, ဂ့ၤဝဲလၢအကမၤလၢထီၣ်ပှဲၤထီၣ်အတၢ်အုၣ်က့ၤခီၣ်က့ၤအခိၣ်တဂၤန့ၣ် လၢတၢ်နးတၢ်ဖှီၣ်လီၤ. အဂ့ၢ်ဒ်အံၤ, ပှၤလၢအမၤစီဆှံတၢ်, ဒီးပှၤလၢအဒိးစီဆှံအသးတဖၣ်န့ၣ်, မ့ၢ်ဘၣ်ဃးဒီးပှၤတဂၤဃီခဲလၢာ်လီၤ. မၤသးဒ်န့ၣ်ဒီး တၢ်ကိးအီၤလၢဒီပုၢ်ဝဲၢ်န့ၣ် အမဲာ်တဆါဘၣ်ဝဲဘၣ်, ဒီးစံးဝဲဒၣ်, ယကစံးဘၣ်တဲဘၣ်နမံၤလၢယဒီပုၢ်ဝဲၢ်, လၢတၢ်အိၣ်ဖှိၣ်အသးကံၢ်ပူၤန့ၣ်, ယကသးဝံၣ်ထီၣ်နၤလီၤ. ဒီးမၤကဒီးတစု, ယကသန့ၤယသးလၢအီၤလီၤ. ဒီးမၤကဒီးတစု, ကွၢ်ကွၢ်, ယၤဒီးယဖိတဖၣ်လၢယွၤဟ့ၣ်လီၤယၤလီၤ. မၤသးဒ်န့ၣ်ဒီး, ဖိတဖၣ်ဘၣ်ဃးဒီးတၢ်ညၣ်ဒီးတၢ်သွံၣ်သတးဒီး, အဝဲဒၣ်အကစၢ်ပှၤဒိးန့ၢ်စ့ၢ်ကီးတၢ်တဖၣ်ဒ်န့ၣ်အသိး, ဒ်သိးလၢတၢ်သံအဃိသတးဒီး, ကမၤဟးဂီၤပှၤအိၣ်ဒီးတၢ်သံအစိကမီၤ, ဒ်ပစံးတၢ်အသိးမုၣ်ကီၤလံၢ်, ဒီးကမၤထူၣ်ဖျဲးပှၤလၢအကဲကုၢ်တစိၤဒၣ်အီၤ လၢအပျံၤတၢ်သံအဃိတဖၣ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်အမၤစၢၤကလုာ်တဖၣ်လ့ၤတက့ၢ်ဘၣ်, မ့ၢ်အမၤစၢၤစီၤအၤဘြၤဟၣ်အချံအသၣ်လီၤ. မၤသးဒ်န့ၣ်ဒီး, ဂ့ၤလၢအဒ်သိးသိးဒီးအဒီပုၢ်ဝဲၢ်လၢတၢ်ခဲလၢာ်အဂ့ၢ်, ဒ်သိးအကကဲထီၣ်ပှၤလုၢ်တၢ်အဒိၣ်လၢအသးကညီၤတၢ်, ဒီးအကလုၢ်တီလၢတၢ်ဘၣ်ဃးဒီးယွၤသတးဒီး, ကမၤပူၤဖျဲးတၢ်လၢပှၤကညီအတၢ်ဒဲးဘးအဂီၢ်လီၤ. အဂ့ၢ်ဒ်အံၤ, မ့ၢ်အကစၢ်ဒၣ်ဝဲဒိးဘၣ်တၢ် လၢအဘၣ်တၢ်လ့ပစီအဃိဒီး, မၤစၢၤပှၤလၢအဘၣ်တၢ်လ့ပစီတဖၣ်သ့ဝဲလီၤ. ဧ့ၤဘြံၤ ဆၢဒိၣ် 3. မၤသးဒ်န့ၣ်ဒီး, ပှၤလၢအန့ၢ်ဃုာ်တၢ်ကိးဘၣ်ဃးဒီးမူခိၣ်, ဒီပုၢ်ဝဲၢ်စီဆှံသ့ၣ်ဧၢ, ကွၢ်ဆိကမိၣ်ပှၤတၢ်မၢဖိ, ဒီးပှၤလုၢ်တၢ်အခိၣ်ဘၣ်ဃးဒီးပတၢ်အၢၣ်လီၤအီလီၤ ယ့ၣ်ၡူးန့ၣ်တက့ၢ်. အဝဲဒၣ်န့ၣ် မၤအကလုၢ်တီဒီးပှၤလၢအမၢန့ၢ်အီၤ, ဒ်စီၤမိၤၡ့လၢအဟံၣ်ဒီဟံၣ်ညါအသိးန့ၣ်လီၤ. အဂ့ၢ်ဒ်အံၤ, အံၤတဂၤကြၢးဒိးတၢ်လၤကပီၤအါန့ၢ်စီၤမိၤၡ့, ထဲသိးဒီးပှၤဒုးကဲထီၣ်ဟံၣ်တဂၤကြၢးဒိးတၢ်ယူးယီၣ်အါန့ၢ်ဟံၣ်တက့ၢ်လီၤ. အဂ့ၢ်ဒ်အံၤ, ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်ဝဲတဂၤဂၤလီၤ. မ့မ့ၢ်ပှၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ် မ့ၢ်ယွၤလီၤ. ဒီးစီၤမိၤၡ့မ့ၢ်မၤပှၤအကလုၢ်တီ လၢအဟံၣ်ဒီဟံၣ်ညါ, ဒ်တၢ်အခ့အပှၤအသိး, လၢတၢ်အုၣ်အသးဘၣ်ဃးဒီး တၢ်လၢကဘၣ်တၢ်ကတိၤဖျါထီၣ်အသးဆူညါအဂီၢ်လီၤ. မ့မ့ၢ်ခရံာ်, ဒ်ဖိခွါလၢအဟံၣ်အဖီခိၣ်အသိးန့ၣ်လီၤ. ဒီးပဝဲဒၣ်အံၤ, ပမ့ၢ်ဟံးဃာ်တၢ်မုၢ်လၢ်အတၢ်သးခူတလ့ၢ်, ဒီးအတၢ်သးခုဂၢၢ်ဂၢၢ်ကျၢၤကျၢၤတုၤအကတၢၢ်ဒီး, ပမ့ၢ်အဟံၣ်န့ၣ်လီၤ. မၤသးဒ်န့ၣ်ဒီး, ဒ်သးစီဆှံစံးဝဲဒၣ်အသိးန့ၣ်, မုၢ်မဆါတနံၤအံၤ, သုမ့ၢ်နၢ်ဟူအကလုၢ်ဒီး, မၤကိၢ်ထီၣ်သုသး, ဒ်လၢတၢ်မၤတံာ်တာ်, လၢတၢ်လ့ပစီအမုၢ်တနံၤ, လၢပှၢ်မုၢ်ကနၢ, ဖဲသုပၢ်တဖၣ်လ့ပစီယၤ, မၤကွၢ်ယၤ, ဒီးထံၣ်ဘၣ်ယတၢ်မၤတဖၣ်အနံၣ် 40 ညါအသိးတဂ့ၤ. အဝဲန့ၣ်အဃိဒီး, ယသးဒိၣ်ထီၣ်ပှၤတစိၤန့ၣ်, ဒီးယစံးယဲ, အဝဲသ့ၣ်လဲၤကမၣ်တၢ်လၢအသးတဘိယူၢ်ဃီ, ဒီးတသ့ၣ်ညါဘၣ်ယကျဲဘၣ်. ဒ်န့ၣ်အသိး, ယဆိၣ်လီၤယသးလၢယသးဒိၣ်ထီၣ်, လၢအဝဲသ့ၣ်တဘၣ်လဲၤနုာ်ဘၣ်လၢယတၢ်အိၣ်ဘှံးအပူၤန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ပလီၢ်သုသးတက့ၢ်. ဒ်သိးသးဒ့ဒီအအၢအသီသုတအိၣ်လၢသုဝဲတဂၤဂၤအပူၤ, လၢသုကဟးထီၣ်ကွံာ်လၢယွၤလၢအမူဝဲအပူၤတဂ့ၤ. မ့မ့ၢ်သဆၣ်ထီၣ်လိာ်သုခံ ကိးမုၢ်နံၤ, ဖဲတၢ်ကိးလၢမုၢ်မဆါအဖၢမုၢ်အံၤ, ဒ်သိးသုသးသုတကိၤလၢတၢ်ဒဲးဘးအတၢ်လီတၢ်ဝ့ၤအဃိနီတဂၤတဂ့ၤန့ၣ်တက့ၢ်. အဂ့ၢ်ဒ်အံၤ, ပမ့ၢ်ဟံးဃာ်ပသူၣ်ဂၢၢ်သးကျၢၤအခီၣ်ထံးတုၤအကတၢၢ်ဒီး, ပမ့ၢ်ပှၤဘၣ်ဃးဒီးခရံာ်လီၤ. ဖဲတၢ်စံးဝဲ, မုၢ်မဆါတနံၤအံၤ, သုမ့ၢ်နၢ်ဟူယကလုၢ်ဒီး, မၤကိၢ်သုသး, ဒ်လၢတၢ်မၤတံာ်တာ်အသိးန့ၣ်တဂ့ၤ. အဂ့ၢ်ဒ်အံၤ, မ့ၢ်မတၤနၢ်ဟူတၢ်, ဒီးမၤတံာ်တာ်လဲၣ်. မ့ၢ်ပှၤလၢအဟးထီၣ်ကွံာ်လၢအဲၤကူပတူး လၢစီၤမိၤၡ့အစုပူၤခဲလၢာ်တမ့ၢ်ဘၣ်ဧါ. ဒီးအနံၣ် 40 အတီၢ်ပူၤန့ၣ် မ့ၢ်အသးဒိၣ်ထီၣ်မတၤတဖၣ်လဲၣ်. မ့ၢ်ပှၤလၢအမၤတၢ်ဒဲးဘး လၢအစိာ်လီၤဃံၤဝဲလၢပှၢ်မုၢ်ကနၢန့ၣ်တမ့ၢ်ဘၣ်ဧါ. ဒီးဆိၣ်လီၤအသးလၢပှၤတနုာ်ဘၣ်လၢအတၢ်အိၣ်ဘှံးအပူၤန့ၣ် မ့ၢ်လၢမတၤတဖၣ်လဲၣ်. မ့ၢ်ပှၤတနာ်ဘၣ်တၢ်တမ့ၢ်ဘၣ်ဧါ. ဒီးပထံၣ်လၢအနုာ်ဝဲတသ့ဘၣ် လၢတၢ်တနာ်ဘၣ်အဃိလီၤ. ဂ့ၤဘြံၤ ဆၢဒိၣ် 4 မၤသးဒ်န့ၣ်ဒီး, ပျံၤသကိးတၢ်တက့ၢ်. တၢ်ကလီၤဂာ်ဘၣ်ဖုးလၢတၢ်စံးပာ်အိၣ်လီၤတဲာ်လၢ ပကနုာ်ဘၣ်လၢအတၢ်အိၣ်ဘှံးအပူၤဘၣ်ဆၣ်ဒီး သုတတုၤဘၣ်တဂၤဂၤလီၤ. အဂ့ၢ်ဒ်အံၤ, တၢ်စံၣ်တဲၤတဲလီၤပဝဲဒၣ်အံၤစ့ၢ်ကီးလၢတၢ်သးခုကစီၣ် ဒ်အဝဲသ့ၣ်အသိးလီၤ. မ့မ့ၢ်တၢ်ကတိၤလၢအနၢ်ဟူန့ၣ် တမၤဘျုးဘၣ်အီၤဘၣ်. အဂ့ၢ်ဒ်အံၤ, တဃါဃုာ်ဘၣ်ဒီးတၢ်နာ်လၢပှၤလၢအနၢ်ဟူန့ၣ်ဘၣ်. အဂ့ၢ်ဒ်အံၤ, ပှၤလၢအနာ်တၢ်ပဝဲဒၣ်အံၤ, ပနုာ်ဘၣ်လၢတၢ်အိၣ်ဘှံးအပူၤ ဒ်အစံးဝဲအသိး, ယဆိၣ်လီၤယသးလၢယသးဒိၣ်ထီၣ်န့ၣ်, လၢအဝဲသ့ၣ်တနုာ်လၢယတၢ်အိၣ်ဘှံးအပူၤဘၣ်. မ့ၢ်နာ်သက့ဒ်န့ၣ်ဒီး, တၢ်မၤတဖၣ်ဝံၤထီၣ်ဝဲလၢဟီၣ်ခိၣ်အခီၣ်ထံးန့ၣ်လီၤ. အဂ့ၢ်ဒ်အံၤ, စံးဝဲဒၣ်လၢတၢ်တပူၤလၢနွံနံၤတနံၤအဂ့ၢ်အကျိၤဒ်အံၤ, ဒီးယွၤအိၣ်ဘှံးလၢအတၢ်မၤခဲလၢာ် လၢနွံနံၤတနံၤန့ၣ်လီၤ. ဒီးအအံၤတပူၤကဒီး, အဝဲသ့ၣ်တနုာ်ဘၣ်လၢယတၢ်အိၣ်ဘှံးအပူၤဘၣ်. မၤသးဒ်န့ၣ်ဒီး, တၢ်အိၣ်လီၤတဲာ်ဝဲလၢပှၤကလဲၤနုာ်ဝဲတနီၤနီၤ, ဒီးပှၤလၢတၢ်စံၣ်တဲၤတဲလီၤအီၤလၢတၢ်သးခုအကစီၣ်အဆိတဖၣ်န့ၣ်, တနုာ်ဘၣ်လၢအတစူၢ်တနာ်ဘၣ်တၢ်အဃိသတးဒီး, သ့ၣ်နံၤဖးသီကဒီး, ဒီးစံးလၢစီၤဒၤဝံးအပူၤ, မုၢ်မဆါတနံၤအံၤ, လၢအကတီၢ်ယံာ်ထဲန့ၣ်အလီၢ်ခံ, ဒ်တၢ်စံးဝဲအသိးန့ၣ်, မုၢ်မဆါတနံၤအံၤ, သုမ့ၢ်နၢ်ဟူအကလုၢ်ဒီး, မၤကိၢ်သုသးတဂ့ၤ. အဂ့ၢ်ဒ်အံၤ, စီၤယိၤၡူမ့ၢ်ဒုးအိၣ်ဘှံးတ့ၢ်အီၤဒီး, အဝဲန့ၣ်အလီၢ်ခံတကတိၤလၢၤဘၣ်လၢနံၤအဂၤအဂ့ၢ်အကျိၤဘၣ်. မၤသးဒ်န့ၣ်ဒီး, တၢ်အိၣ်ဘှံးအိၣ်လီၤတဲာ်မးလၢယွၤအပှၤဂီၢ်မုၢ်အဂီၢ်လီၤ. အဂ့ၢ်ဒ်အံၤ, ပှၤလၢအနုာ်ဘၣ်တ့ၢ်ဝဲလၢအတၢ်အိၣ်ဘှံးအပူၤတဂၤန့ၣ်, အဝဲဒၣ်အိၣ်ဘှံးစ့ၢ်ကီးလၢအတၢ်မၤ, ဒ်ယွၤလၢအတၢ်မၤဒၣ်ဝဲအသိးန့ၣ်လီၤ. မၤသးဒ်န့ၣ်ဒီး, မ်ပဂုာ်နုာ်ဘၣ်တၢ်အိၣ်ဘှံးတမံၤအံၤ, ဒ်သိးပသုတလီၤဃံၤထွဲတၢ်တစူၢ်တနာ်ဘၣ်အဒိအတဲာ်တမံၤဃီအခံ နီတဂၤတဂ့ၤန့ၣ်တက့ၢ်. အဂ့ၢ်ဒ်အံၤ, ယွၤအကလုၢ်န့ၣ်မ့ၢ်တၢ်မူ, ဒီးမၤတၢ်သ့, ဒီးအကနၣ်အ့ၣ်တၢ်ဂ့ၤန့ၢ်နးတဘ့ၣ်လၢအကနၣ်ခံခီလိာ်, ဒီးဆဲးဖျိတုၤအနီၤဖးပတၢ်မူဒီးပသး, ဒီးတၢ်ဆၢဒီးတၢ်အကံၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်, ဒီးအကူၣ်တၢ်တဖၣ်န့ၣ်လီၤ. ဒီးတၢ်လၢအဘၣ်တ့အသး တအိၣ်တဒၢဘၣ်လၢအမဲာ်ညါနီတမံၤဘၣ်. မ့ၢ်ကယဲၢ်တၢ်တမံၤလၢ်လၢ်အိၣ်ဘ့ၣ်ဆ့, ဒီးအိၣ်ဖျါထီၣ်ဝဲလၢပှၤအကလုၢ်ဘၣ်ဃးဒီးပှၤန့ၢ်အမဲာ်လီၤ. မၤသးဒ်န့ၣ်ဒီး, မ့ၢ်ပအိၣ်ဒီးပှၤလုၢ်တၢ်အခိၣ်ဖးဒိၣ်လၢအလဲၤနုာ်ဆူမူခိၣ်, ယွၤအဖိခွါယ့ၣ်ၡူးတဂၤသတးဒီး, မ်ပဟံးဃာ်တၢ်အၢၣ်လီၤအီလီၤသပှၢ်တၢၢ်တက့ၢ်. အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အခိၣ်လၢအသးကညီၤပဂံၢ်စၢ်ဘါစၢ်တသ့ဘၣ်န့ၣ် တမ့ၢ်ဘၣ်. မ့ၢ်ဘၣ်တၢ်လ့ပစီကိးအမံၤဒဲးဒ်ပဝဲအသိးန့ၣ်ဘၣ်ဆၣ်ဒီး, အတၢ်ဒဲးဘးတအိၣ်ဘၣ်. မၤသးဒ်န့ၣ်ဒီး, ဒ်သိးပကဒိးန့ၢ်တၢ်သးကညီၤ, ဒီးထံၣ်န့ၢ်တၢ်ဘျုးတၢ်ဖှိၣ် ဖဲတၢ်မၤစၢၤအဆၢကတီၢ်အပူၤ, ဒီးမ်ပသုးဘူးပသးအိၣ်ဒီးပသးခူတလ့ၢ် ဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်တက့ၢ်. ဂ့ၤဘြံၤ ဆၢဒိၣ် 5. အဂ့ၢ်ဒ်အံၤ, ကယဲၢ်ပှၤလုၢ်တၢ်အခိၣ်ကိးဂၤဒဲး ဘၣ်တၢ်ဟံးန့ၢ်အီၤလၢပှၤကညီအကျါသတးဒီး, တၢ်ပာ်အီၤလၢတၢ်ဘၣ်ဃးဒီးယွၤလၢပှၤကညီအဂီၢ်, ဒ်သိးအကပာ်ထီၣ်တၢ်မၤဘူၣ်, ဒီးတၢ်လုၢ်လၢတၢ်ဒဲးဘးအဂီၢ်လီၤ. ဒီးမ့ၢ်တၢ်ဂံၢ်စၢ်ဘါစၢ်အိၣ်ဝးတရံးအကစၢ်ဒၣ်ဝဲသတးဒီး, သးအိၣ်ပှၤလၢအတသ့ၣ်ညါဘၣ်တၢ်ဘၣ်, ဒီးပှၤလၢအဟးကမၣ်ကျဲတဖၣ်သ့လီၤ. မၤသးဒ်န့ၣ်ဒီး, ဒ်လၢပှၤဂီၢ်မုၢ်အဂီၢ်အသိးန့ၣ်, ဘၣ်ပာ်ထီၣ်စ့ၢ်ကီးတၢ်လၢအဂီၢ်ဒၣ်ဝဲလၢတၢ်ဒဲးဘးအဃိလီၤ. ဒီးပှၤတဂၤဟံးန့ၢ်ဒၣ်ဝဲတၢ်လၤကပီၤအံၤတမ့ၢ်ဘၣ်, မ့ၢ်ပှၤလၢယွၤကိးန့ၢ်အီၤ, ဒ်စီၤအၤဟရိၣ်အသိးန့ၣ်လီၤ. ဒ်န့ၣ်အသိး, ခရံာ်တမၤလၤမၤကပီၤဒၣ်အသး ဒ်သိးအကကဲထီၣ်ပှၤလုၢ်တၢ်အခိၣ်ဘၣ်, မ့မ့ၢ်ပှၤစံးဘၣ်အီၤ, နဲဒၣ်အံၤ နမ့ၢ်ယဖိခွါလီၤ. ယမၤလိာ်ထီၣ်လံနၤလၢမုၢ်မဆါတနံၤအံၤလံ. ဒီးဒ်အစံးဝဲလၢတပူၤဒၣ်အသိးန့ၣ်, နမ့ၢ်ပှၤလုၢ်တၢ်အဒိၣ်လီၤထူလီၤယိာ်, ဒ်စီၤမၤလကံစဒ့းအလုၢ်အလၢ်အသိးန့ၣ်လီၤ. အဝဲဒၣ်လၢအဖံးအညၣ်အမုၢ်နံၤတဖၣ်န့ၣ်, ဘါထုကဖၣ်ဒီးဃ့ကညးပှၤလၢအုၣ်က့ၤခီၣ်က့ၤအီၤလၢတၢ်သံသ့တဂၤ, အိၣ်ဒီးတၢ်ကိးပသူထီၣ်, ဒီးမဲာ်ထံမဲာ်နိ, ဒီးမ့ၢ်အယူးယီၣ်ယွၤသတးဒီးတၢ်ဒိကနၣ်အကလုၢ်လီၤ. မ့ၢ်ဖိခွါနာ်သက့ဒီး မၤလိစူၢ်တၢ်အကလုၢ်လၢအဒိးတၢ်နးတၢ်ဖှီၣ်အဃိလီၤ. ဒီးလၢထီၣ်ပှဲၤထီၣ်ဝဲဒီး ကဲထီၣ်ပှၤလၢအစူၢ်အကလုၢ်တဖၣ်ခဲလၢာ် အတၢ်အုၣ်က့ၤခီၣ်က့ၤအီၤအထူအယိာ်အကစၢ်လီၤ. ဒီးယွၤပာ်အီၤလၢပှၤလုၢ်တၢ်အခိၣ်, ဒ်စီၤမၤလကံစဒ့းအလုၢ်အလၢ်အသိးန့ၣ်လီၤ. လၢအဝဲဒၣ်အဂ့ၢ်အကျိၤ, ပအိၣ်ဒီးတၢ်ကတိၤအါထံၣ်လၢပမၤဖျါထီၣ်ကီမး လၢသုကဲလၢပှၤအနၢ်ဃၢအဃိလီၤ. အဂ့ၢ်ဒ်အံၤ, လၢအဆၢကတီၢ်ဖဲသုဂ့ၤကဲထီၣ်သရၣ်တဖၣ်န့ၣ်ဒီး, ပှၤသိၣ်လိကဒီးသုလၢယွၤအကလုၢ်ကထါမိၢ်ပှၢ်အခီၣ်ထံးန့ၣ်အလီၢ်အိၣ်, ဒီးသုကဲပှၤလၢအဂ့ၤန့ၢ်တၢ်နုၢ်ထံ, ဒီးတမ့ၢ်ဘၣ်တၢ်အီၣ်အသံအကးဘၣ်. အဂ့ၢ်ဒ်အံၤ, ကယဲၢ်ပှၤလၢအအီၣ်နုၢ်ထံတဖၣ်န့ၣ်, တညီနုၢ်ဘၣ်တၢ်တီတၢ်လိၤအတၢ်ကတိၤနီတဂၤဘၣ်. အဂ့ၢ်ဒ်အံၤ, မ့ၢ်ဖိသၣ်လီၤ. ဒီးတၢ်အီၣ်အသံအကးန့ၣ်, မ့ၢ်လၢပှၤဒိၣ်တုာ်ခိၣ်ပှဲၤအဂီၢ်, ပှၤလၢအအိၣ်ကတဲာ်ကတီၤအသး, ဒီးညီနုၢ်နီၤဖးတၢ်ဂ့ၤဒီးတၢ်အၢအဆၢန့ၣ်လီၤ. ဧ့ၤဘြံၤ အဆၢဒိၣ် 6. မၤသးဒ်န့ၣ်ဒီး, မ်ပလဲၤပူၤကွံာ်ခရံာ်အကလုၢ်ကထါအခီၣ်ထံးအဂ့ၢ်, ဒီးလဲၤလၢညါတုၤလၢတၢ်လၢတၢ်ပှဲၤတက့ၢ်. တပာ်ကဒီးဘၣ်တၢ်အခီၣ်ထံးဘၣ်ဃးဒီးတၢ်ပီၢ်ယၢ်လီၤက့ၤပသး လၢတၢ်မၤလၢအသံန့ၣ်အဃိ, ဒီးတၢ်နာ်ယွၤ, တၢ်သိၣ်တၢ်သီဘၣ်ဃးဒီးတၢ်ဘျၢတဖၣ်, ဒီးတၢ်ပာ်စုတဖၣ်, ဒီးပှၤသံအတၢ်ဂဲၤဆၢထၢၣ်, ဒီးတၢ်စံၣ်ညီၣ်အထူအယိာ်ဘၣ်, ဒီးယွၤမ့ၢ်ဒုးမၤပှၤဒီးပကမၤတၢ်န့ၣ်လီၤ. အဂ့ၢ်ဒ်အံၤ, ပှၤလၢအသးကပီၤထီၣ်တဘျီ, ဒီးလ့ၣ်ကွၢ်မူခိၣ်အတၢ်ဟ့ၣ်, ဒီးကဲထီၣ်ပှၤန့ၢ်ဘၣ်ဃုာ်သးစီဆှံ, ဒီးလ့ၣ်ကွၢ်ယွၤအကလုၢ်ဂ့ၤ, ဒီးခဲကိာ်တဃၣ်အစိကမီၤတဖၣ်န့ၣ်, မ့ၢ်လီၤတဲာ်ကွံာ်ဝဲဒီး, မ့ၢ်ပျၢ်ထီကဒီးယွၤအဖိခွါ လၢထူၣ်စုညါအလိၤလၢအစုဒၣ်ဝဲ, ဒီးမၤမဲာ်ဆှးအီၤလၢတၢ်အိၣ်ဖျါသတးဒီး တၢ်ဘိးဃာ်ကဒါက့ၤအီၤဆူတၢ်ပီၢ်ယၢ်လီၤက့ၤအသးန့ၣ် တသ့ဘၣ်လီၤ. အဂ့ၢ်ဒ်အံၤ, ဟီၣ်ခိၣ်လၢအစူၢ်ထီၣ်, တၢ်ဟဲစူၤလၢအလီၢ်လၢအဖီခိၣ်တလီၢ်လီၢ်တလီၢ်လီၢ်, ဒီးဒုးမဲထီၣ်ဘုဧိၤဃုဧိၤ, ကြၢးဒီးပှၤလၢတၢ်မၤအီၤလၢအဂီၢ်တဖၣ်န့ၣ်, ဘၣ်တၢ်ဆိၣ်ဂ့ၤလၢယွၤလီၤ. မ့မ့ၢ်တၢ်လၢအဒုးမဲထီၣ်တြၤဆူၣ်တၢ်မဲ, ဒီးတြၤဆူၣ်တြံးပလူးန့ၣ် ဘၣ်တၢ်ညိကွံာ်အီၤ, ဒီးအိၣ်ဘူးဒီးတၢ်ဆိၣ်အၢ, ဒီးအကတၢၢ်မ့ၢ်တၢ်ဆူထီၣ်ကွံာ်အီၤလီၤ. ဘၣ်ဆၣ်ဒီး ပှၤလၢတၢ်အဲၣ်အီၤသ့ၣ်ဧၢ, ပကတိၤတၢ်ဒ်န့ၣ်နာ်သက့ဒီး, ပနာ်မးတၢ်ဂ့ၤန့ၣ်အန့ၣ်တက့ၢ်လၢသုဂ့ၢ်, ဒီးတၢ်လၢအဘၣ်ဃးဒီးတၢ်အုၣ်က့ၤခီၣ်က့ၤလီၤ. အဂ့ၢ်ဒ်အံၤ, ယွၤတမ့ၢ်ဘၣ်ပှၤတတီတလိၤဘၣ်လၢအကသးပ့ၤနီၣ်သုတၢ်မၤ, ဒီးသုတၢ်အဲၣ်တၢ်ကွံလၢသုအဲၣ်အမံၤ, ဒီးသုတၢ်မၤစၢၤတ့ၢ်, ဒီးသုမၤစၢၤဒံးပှၤစီဆှံန့ၣ်အဂ့ၢ်ဘၣ်. ဒီးပဆၢဒိၣ်မးလၢသုဝဲကိးဂၤဒဲး, ကမၤဖျါထီၣ်သုသးဂဲၤလိာ်တမံၤဃီဆူတၢ်မုၢ်လၢ်အတၢ်လၢတၢ်ပှဲၤတုၤအကတၢၢ်, ဒ်သိးသုသုတကၢၣ်တကျူတဂ့ၤဒီး, သုကကွၢ်လိပှၤလၢအနာ်တၢ်, ဒီးဝံသးစူၤတၢ်သတးဒီး န့ၢ်သါတၢ်စံးပာ်တဖၣ်လီၤ. အဂ့ၢ်ဒ်အံၤ, လၢယွၤစံးပာ်တၢ်လၢစီၤအၤဘြၤဟၣ်န့ၣ် မ့ၢ်တၢ်ဒိၣ်တက့ၢ်လၢအကဆိၣ်တၢ်လၢအမဲာ်ညါတအိၣ်ဘၣ်အဃိဒီး, ဆိၣ်တၢ်လၢအကစၢ်ဒၣ်ဝဲအမဲာ်ညါ, ဒီးစံးဝဲဒၣ်, ဆိၣ်ဂ့ၤတၢ်, ဒီးယကဆိၣ်ဂ့ၤနၤ, ဒီးမၤအါထီၣ်တၢ်ဒီး ယကမၤအါထီၣ်နၤလီၤ. ဒီးဒ်န့ၣ်အသိးအဝဲဒၣ်အိၣ်ခိးစူၤသး, ဒီးချုးန့ၢ်တၢ်စံးပာ်န့ၣ်လီၤ. အဂ့ၢ်ဒ်အံၤ, ပှၤကညီဆိၣ်တၢ်လၢတၢ်အဒိၣ်တက့ၢ်အမဲာ်ညါ, ဒီးတၢ်ဆိၣ်လၢတၢ်မၤဂၢၢ်မၤကျၢၤအဂီၢ်န့ၣ် မ့ၢ်တၢ်တဲလိာ်ဃိလိာ်ခဲလၢာ်အကတၢၢ်လီၤ. ဒ်န့ၣ်အသိး ယွၤအတၢ်ကူၣ်ပာ်ဟးဂီၤတသ့ဘၣ်. အဂ့ၢ်န့ၣ်, သးကဒုးနဲၣ်ဝဲလၢပှၤန့ၢ်သါတၢ်စံးပာ်သပှၢ်တၢၢ်အဃိဒီး ကတိၤဝဲလၢတၢ်ဆိၣ်. ဒ်သိးမ့ၢ်တၢ်ဂၢၢ်တၢ်ကျၢၤခံမံၤ လၢယွၤကတိၤကဘျံးကဘျၣ်တသ့ဘၣ်သတးဒီး, ပှၤလၢအဃ့ၢ်ပူၤဖျဲး ဒ်သိးအကမၤန့ၢ်တၢ်မုၢ်လၢ်အိၣ်လၢအမဲာ်ညါ, ပဝဲဒၣ်အံၤ ပကန့ၢ်ဘၣ်တၢ်ခုၣ်တၢ်မုာ်ဖးဒိၣ်လီၤ. ပအိၣ်ဒီးတၢ်မုၢ်လၢ်အံၤ ဒ်သးအနီၢ်သက့ၤအသိး, လၢအစဲဘူးဃာ်ဒီးအိၣ်ဂၢၢ်ဆိးကျၢၤ, ဒီးနုာ်ဘၣ်လၢယၢ်ဘျးလီၤအသးအပူၤ, ဖဲပှၤဃ့ၢ်တၢ်လၢညါ, ယ့ၣ်ၡူးတဂၤလဲၤနုာ်ဘၣ်ဝဲလၢပဂီၢ်, ဒီးကဲထီၣ်ပှၤလုၢ်တၢ်အခိၣ်အထူအယိာ်, ဒ်စီၤမၤလကံစဒ့းအလုၢ်အလၢ်အသိးန့ၣ်လီၤ. ဧ့ၤဘြံၤ ဆၢဒိၣ် 7 အဂ့ၢ်ဒ်အံၤ, စီၤမၤလကံစဒ့းအံၤ ၡၤလ့ၣ်အစီၤပၤ, တၢ်ထီကတၢၢ်ကစၢ်အပှၤလုၢ်တၢ်အခိၣ်န့ၣ် ဟဲသဂၢၢ်စီၤအၤဘြၤဟၣ်လၢအဟဲက့ၤ လၢတၢ်ကျီကွံာ်စီၤပၤတဖၣ်, ဒီးဆိၣ်ဂ့ၤအီၤလီၤ. ဒီးစီၤအၤဘြၤဟၣ်ဟ့ၣ်နီၤအီၤလၢတၢ်ခဲလၢာ်အဆံဆဲၣ်ပူတပူလီၤ. အခီပညီအခီၣ်ထံးန့ၣ် မ့ၢ်တၢ်တီတၢ်လိၤအစီၤပၤ, လၢခံက့ၤဒီးၡၤလ့ၣ်အစီၤပၤ, ဒ်ပစံးတၢ်အသိး တၢ်ဃူတၢ်ဖိးအစီၤပၤလီၤ. အမိၢ်တအိၣ်, အပၢ်တအိၣ်, အထူအထံးတအိၣ်, အနံၤအသီအခီၣ်ထံးတအိၣ်, အသးသမူအကတၢၢ်တအိၣ်ဘၣ်. တၢ်ပာ်အီၤလၢတၢ်လီၤဂာ်ယွၤအဖိခွါဒီး မ့ၢ်ဝဲပှၤလုၢ်တၢ်အဒိၣ်အစိၤစိၤအဃၣ်ဃၣ်လီၤ. အဝဲဒၣ် လၢပပၢ်အခိၣ်စီၤအၤဘြၤဟၣ်ဟ့ၣ်အီၤလၢတၢ်ဂုာ်ဆူၣ်တၢ်အဆံဆဲၣ်ပူတပူ, မ့ၢ်ပှၤဆံးဒိၣ်လဲၣ်န့ၣ် ဆိကမိၣ်ကွၢ်တက့ၢ်. ဒီးစီၤလ့ၤဝံအဖိခွါလၢအန့ၢ်ပှၤလုၢ်တၢ်အဒိၣ်အလီၢ်, အိၣ်ဒီးတၢ်မၤလိာ် ဒ်တၢ်သိၣ်တၢ်သီအသိး, ဒ်သိးအကဟံးန့ၢ်ပှၤဂီၢ်မုၢ်အတၢ်ဆံဆဲၣ်ပူတပူ, ဒ်ပစံးတၢ်အသိး, အဒီပုၢ်ဝဲၢ်လၢအဟဲနာ်သက့လၢစီၤအၤဘြၤဟၣ်အယီၢ်ဒ့န့ၣ်လီၤ. မ့မ့ၢ်ပှၤလၢအထူအထံးတဘၣ်ဃးဘၣ်ဒီးအဝဲသ့ၣ်ဘၣ်တဂၤအံၤ, ဒိးန့ၢ်တၢ်ဆံဆဲၣ်ပူတပူလၢစီၤအၤဘြၤဟၣ်, ဒီးဆိၣ်ဂ့ၤပှၤလၢအအိၣ်ဒီးတၢ်စံးပာ်တဖၣ်န့ၣ်လီၤ. ဒီးပှၤအဆံးဘၣ်တၢ်ဆိၣ်ဂ့ၤလၢပှၤအဒိၣ်တက့ၢ်န့ၣ်, မ့ၢ်တၢ်လၢပဂ့ၢ်လိာ်ဘှီလိာ်တသ့ဘၣ်. ဒီးဖဲအံၤပှၤကညီလၢအသံတဖၣ် ဒိးန့ၢ်တၢ်ဆံဆဲၣ်ပူတပူလီၤ. မ့မ့ၢ်ဖဲန့ၣ် ပှၤလၢတၢ်အုၣ်အသးလၢအမူဝဲလီၤ. ဒီးမ့ၢ်ဒ်ပစံးတၢ်အသိး, စီၤလ့ၤဝံလၢအဒိးန့ၢ်တၢ်ဆံဆဲၣ်ပူတပူန့ၣ် ဟ့ၣ်တၢ်ဆံဆဲၣ်ပူတပူလၢစီၤအၤဘြၤဟၣ်အပူၤလီၤ. အဂ့ၢ်ဒ်အံၤ, လၢစီၤမၤလကံစဒ့းဟဲသဂၢၢ်အီၤအခါန့ၣ်, အဝဲဒၣ်အိၣ်လၢအပၢ်အယီၢ်ဒ့ပူၤလီၤ. မၤသးဒ်န့ၣ်ဒီး, တၢ်လၢတၢ်ပှဲၤမ့ၢ်အိၣ်လၢပှၤလုၢ်တၢ်အဒိၣ်အလီၢ်ဘၣ်ဃးဒီးပှၤလ့ၤဝံဖိဒီး, အဂ့ၢ်ဒ်အံၤ, ပှၤဂီၢ်မုၢ်န့ၢ်ဘၣ်တၢ်သိၣ်တၢ်သီလၢအီၤဒီး, ဘၣ်မနုၤလၢပှၤလုၢ်တၢ်အဒိၣ်အဂၤ, ဒ်စီၤမၤလကံစဒ့းအလုၢ်အလၢ်, ဒီးတမ့ၢ်ဘၣ်ဒ်စီၤအၤဟရိၣ်အလုၢ်အလၢ်ဘၣ်, ဂဲၤဆၢထၢၣ်အလီၢ်အိၣ်ဒ်လဲၣ်. အဂ့ၢ်ဒ်အံၤ, ပှၤလုၢ်တၢ်အဒိၣ်အလီၢ်မ့ၢ်လဲၤက့ၤအသးဒီး, တၢ်သိၣ်တၢ်သီန့ၣ် ဘၣ်လဲၤက့ၤအသးစ့ၢ်ကီးလီၤ. အဂ့ၢ်ဒ်အံၤ, ပှၤလၢတၢ်စံၣ်တဲၤအဂ့ၢ်အကျိၤတဂၤအံၤ, ဘၣ်ဃးဒီးပှၤအဒူၣ်လၢအဂၤ, လၢအတမၤဘၣ်တၢ်လၢတၢ်လုၢ်အလီၢ်နီတဂၤဘၣ်လီၤ. အဂ့ၢ်ဒ်အံၤ, အိၣ်ဖျါမးလၢပကစၢ်အိၣ်ထီၣ်လၢစီၤယူဒၤလီၤ. ဒီးစီၤမိၤၡ့တကတိၤဘၣ်လၢပှၤလုၢ်တၢ်အဒိၣ်ဘၣ်ဃးဒီးပှၤအံၤတဒူၣ်န့ၣ် နီတမံၤဘၣ်. ဒီးအဝဲန့ၣ်အိၣ်ဖျါဂ့ၤဒံးတက့ၢ်ဖးဒိၣ်, လၢပှၤလုၢ်တၢ်အဒိၣ်အဂၤ, အိၣ်ထီၣ်ဒ်စီၤမၤလကံစဒ့းအသိး, လၢအတဘၣ်ဃးဒီးတၢ်သိၣ်တၢ်သီ လၢပဖံးပညၣ်အတၢ်မၤလိာ်ဘၣ်. မ့ၢ်ဘၣ်ဃးဒီးတၢ်မူအထူအယိာ်အစိကမီၤလီၤ. အဂ့ၢ်ဒ်အံၤ, တၢ်အုၣ်အသးလၢ နမ့ၢ်ပှၤလုၢ်တၢ်အဒိၣ်လီၤထူလီၤယိာ်, ဒ်စီၤမၤလကံစဒ့းအလုၢ်အလၢ်အသိးန့ၣ်လီၤ. အဂ့ၢ်ဒ်အံၤ, တၢ်မၤလိာ်လၢညါတထံၣ်န့ၣ် တၢ်ညိကွံာ်လၢအတၢ်ဂံၢ်စၢ်ဘါစၢ်, ဒီးအတၢ်တဂိာ်တသီၣ်ဘၣ်အဃိလီၤ. အဂ့ၢ်ဒ်အံၤ, တၢ်သိၣ်တၢ်သီတမၤလၢထီၣ်ပှဲၤထီၣ်ဘၣ်တၢ်နီတမံၤဘၣ်. ဒီးတၢ်ဆှၢနုာ်တၢ်မုၢ်လၢ်ဂ့ၤန့ၢ်အန့ၣ်တက့ၢ်, လၢပသုးဘူးပသးဆူယွၤအအိၣ်လၢအဃိန့ၣ်လီၤ. ဒီးအံၤတဂၤကဲထီၣ်န့ၣ် မ့ၢ်လၢတၢ်ဆိၣ်န့ၣ်လီၤ. ဘၣ်ဆၣ်ဒီးအဝဲသ့ၣ်ကဲထီၣ်ပှၤလုၢ်တၢ်အဒိၣ်လၢတၢ်ဆိၣ်တအိၣ်ဘၣ်လီၤ. အအံၤတဂၤန့ၣ် ကဲထီၣ်လၢတၢ်ဆိၣ်ဒ်တၢ်စံးဘၣ်အီၤ, ယွၤဆိၣ်တၢ်ဒီးတပီၢ်ယၢ်လီၤက့ၤဘၣ်အသး. နမ့ၢ်ပှၤလုၢ်တၢ်အဒိၣ်လီၤထူလီၤယိာ် ဒ်စီၤမၤလကံစတ့းအလုၢ်အလၢ်အသိးန့ၣ်လီၤ. ထဲန့ၣ်အသိး ယ့ၣ်ၡူးကဲထီၣ်တၢ်အၢၣ်လီၤအီလီၤဂ့ၤဒိၣ်တက့ၢ်အတၢ်ဂၢၢ်တၢ်ကျၢၤန့ၣ်လီၤ. ဒီးမ့ၢ်တၢ်တြီအိၣ်ဒၣ်တၢ်လၢတၢ်သံအဃိဒီး အဝဲသ့ၣ်ဘၣ်ကဲထီၣ်လၢပှၤလုၢ်တၢ်အဒိၣ်အါဂၤလီၤ. မ့မ့ၢ်အံၤတဂၤ အိၣ်ဝဲအစိၤစိၤအဃၣ်ဃၣ်သတးဒီး အပှၤလုၢ်တၢ်အဒိၣ်အလီၢ်တလဲလိာ်အသးဘၣ်. မၤသးဒ်န့ၣ်ဒီး မ့ၢ်မူဝဲတထံၣ်ဃီ, ဒ်သိးကဃ့ကညးတၢ်လၢအဂီၢ်သတးဒီး အုၣ်က့ၤခီၣ်က့ၤပှၤလၢအဟဲဆူယွၤအအိၣ်လၢအီၤတဖၣ်န့ၣ် တုၤအလၢာ်သ့လီၤ. အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အခိၣ်ဒ်န့ၣ်အသိးတဂၤအလီၢ်အိၣ်, ပှၤလၢအစီဆှံ, ပှၤလၢအတၢ်အၢတၢ်သီတအိၣ်, ပှၤလၢအတဘၣ်အၢဘၣ်သီဘၣ်, ပှၤလၢအအိၣ်လီၤဖးဒီးပှၤတၢ်ဒဲးဘးဖိ, ဒီးကဲထီၣ်ထီန့ၢ်မူခိၣ်တဖၣ်လီၤ. အဝဲဒၣ်န့ၣ် ဒ်ပှၤလုၢ်တၢ်အခိၣ်တဖၣ်အသိးန့ၣ် ဘၣ်ပာ်ထီၣ်တၢ်လုၢ်ကိးမုၢ်နံၤဒဲး, အဆိတမံၤလၢအတၢ်ဒဲးဘးဒၣ်ဝဲအဃိ, ဒီးလၢခံက့ၤလၢပှၤဂီၢ်မုၢ်အဃိတမ့ၢ်ဘၣ်. အဂ့ၢ်ဒ်အံၤ, ဖဲအပာ်ထီၣ်အသးဒၣ်ဝဲဒီး မ့ၢ်မၤတၢ်န့ၣ်တဘျီဧိၤလီၤ. အဂ့ၢ်ဒ်အံၤ, တၢ်သိၣ်တၢ်သီပာ်ပှၤကညီလၢအဂံၢ်စၢ်ဘါစၢ်တဖၣ် လၢပှၤလုၢ်တၢ်အခိၣ်လီၤ. မ့မ့ၢ်တၢ်ဆိၣ်အကလုၢ်လၢအအိၣ်ထီၣ်လၢတၢ်သိၣ်တၢ်သီအလီၢ်ခံန့ၣ် ပာ်ထီၣ်ဖိခွါန့ၣ်လၢအလၢထီၣ်ပှဲၤထီၣ်အစိၤစိၤအဃၣ်ဃၣ်လီၤ. ဂ့ၤဘြံၤ ဆၢဒိၣ် 8. ဒီးတၢ်လၢပကတိၤတၢ်န့ၣ် အမိၢ်ပှၢ်မ့ၢ်အံၤ, ပအိၣ်ဒီးပှၤလုၢ်တၢ်အခိၣ်ထဲထဲန့ၣ် လၢအဆ့ၣ်နီၤဝဲလၢတၢ်ကဟုကညီၢ်အလီၢ်ပစိာ်အစုထွဲလၢမူခိၣ်လီၤ. အဝဲဒၣ်န့ၣ် မ့ၢ်တၢ်အလီၢ်စီဆှံ, ဒီးဒဲနီၢ်နီၢ်လၢကစၢ်သူၣ်ဝဲ, ဒီးတမ့ၢ်ဘၣ်ပှၤကညီဘၣ်န့ၣ် အခ့အပှၤလီၤ. အဂ့ၢ်ဒ်အံၤ, တၢ်ပာ်ပှၤလုၢ်တၢ်အခိၣ်ကိးဂၤဒဲးန့ၣ် လၢကပာ်ထီၣ်တၢ်မၤဘူၣ်ဒီးတၢ်လုၢ်တၢ်ပာ်တဖၣ်အဂီၢ်န့ၣ်လီၤ. မၤသးဒ်န့ၣ်ဒီး ပှၤတဂၤအံၤ ဘၣ်အိၣ်ဒီးတၢ်တမံၤမံၤလၢအကပာ်ထီၣ်စ့ၢ်ကီးလီၤ. အဂ့ၢ်ဒ်အံၤ, အဝဲဒၣ်မ့ၢ်အိၣ်လၢဟီၣ်ခိၣ်ချၢဒီး တကဲဘၣ်ပှၤလုၢ်တၢ်အဒိၣ်ဘၣ်. အဂ့ၢ်ဒ်အံၤ, ပှၤလၢအပာ်ထီၣ်တၢ်မၤဘူၣ် ဒ်တၢ်သိၣ်တၢ်သီအသိးန့ၣ် အိၣ်ဝဲလီၤ. အဝဲသ့ၣ်တဖၣ်န့ၣ် မၤတၢ်ဘၣ်ဃးဒီးမူခိၣ်အဒိအတဲာ်, ဒီးအတၢ်ကဒု, ဒ်စီၤမိၤၡ့လၢအကမၤတ့ၢ်ဒဲန့ၣ် ဘၣ်တၢ်သိၣ်အီၤလၢယွၤအသိးန့ၣ်, အဂ့ၢ်ဒ်အံၤ, ကွၢ်တက့ၢ်, စံးဝဲဒၣ်, မၤတၢ်ခဲလၢာ် ဒ်တၢ်အဒိအတဲာ်လၢတၢ်ဒုးနဲၣ်နၤလၢကစၢၢ်အလိၤတက့ၢ်. မ့မ့ၢ်ခဲကနံၣ်အံၤ, အဝဲဒၣ်န့ၢ်ဘၣ်အတၢ်မၤဂ့ၤန့ၢ်အန့ၣ်တက့ၢ်. ထဲသိးဒီးအကဲထီၣ်တၢ်အၢၣ်လီၤအီလီၤအဂ့ၤတက့ၢ်, လၢတၢ်သူၣ်အီၤလၢတၢ်စံးပာ်ဂ့ၤတက့ၢ်အဖီခိၣ်တမံၤန့ၣ် အပှၤခံခီအဘၢၣ်စၢၤတဂၤန့ၣ်လီၤ. အဂ့ၢ်ဒ်အံၤ, အခီၣ်ထံးတမံၤန့ၣ် အတၢ်ကမၣ်မ့ၢ်တအိၣ်ဘၣ်ဒီး, တၢ်တဃုန့ၢ်ဘၣ်အလီၢ်လၢခံမံၤတမံၤအဂီၢ်ဘၣ်. အဂ့ၢ်ဒ်အံၤ, ပာ်တၢ်ကမၣ်လၢအလိၤ, ဒီးစံးဘၣ်အဝဲသ့ၣ်တဖၣ်န့ၣ်, ကွၢ်ကွၢ်, အနံၣ်အသီဟဲဝဲ, ယွၤစံးဝဲဒၣ်, ဒီးယကမၤတၢ်အၢၣ်လီၤအီလီၤအသီဒီးအံၣ်စရ့လးအဟံၣ်, ဒီးယူဒၤအဟံၣ်, ဒ်တၢ်အၢၣ်လီၤအီလီၤလၢယမၤဒီးအပၢ်တဖၣ်, မုၢ်နံၤလၢယဟံးန့ၢ်အစု, ဒီးဆှၢထီၣ်ကွံာ်အီၤလၢကီၢ်အဲၤကူပတူးအသိးတမ့ၢ်ဘၣ်. အဂ့ၢ်ဒ်အံၤ, အဝဲသ့ၣ်တအိၣ်တဆိးဘၣ်လၢယတၢ်အၢၣ်လီၤအီလီၤအပူၤဘၣ်, ဒီးယတပာ်ကဲဘၣ်အီၤဘၣ်, ယွၤစံးဝဲဒၣ်. အဂ့ၢ်ဒ်အံၤ, တၢ်အၢၣ်လီၤအီလီၤလၢယကဟ့ၣ်လီၤအံၣ်စရ့လးအဟံၣ် လၢမုၢ်နံၤတဖၣ်န့ၣ်အလီၢ်ခံမ့ၢ်အအံၤ, ယွၤစံးဝဲဒၣ်, ယကပာ်ယတၢ်သိၣ်တၢ်သီလၢအသးကံၢ်ပူၤ, ဒီးယကကွဲးအီၤလၢအသးအလိၤ, ဒီးယကကဲထီၣ်အယွၤ, ဒီးအဝဲသ့ၣ်ကကဲထီၣ်ယခ့ယပှၤလီၤ. ဒီးတသိၣ်လိလၢၤဘၣ်ပှၤတဂၤအပှၤလၢအဃၢၤ, တဂၤအပှၤလၢအဃၢၤ, ဒီးတဂၤအဒီပုၢ်ဝဲၢ်, တဂၤအဒီပုၢ်ဝဲၢ်, ဒီးစံးသ့ၣ်ညါယွၤတက့ၢ်န့ၣ်ဘၣ်. အဂ့ၢ်ဒ်အံၤ, ပှၤခဲလၢာ်ကသ့ၣ်ညါယၤလၢအဆံးပၢၢ်လၢအဒိၣ်လီၤ. အဂ့ၢ်ဒ်အံၤ, ယကသးကညီၤအတၢ်တတီတလိၤဘၣ်, ဒီးအတၢ်ဒဲးဘး, ဒီးအတၢ်ကမၣ်တဖၣ်န့ၣ် ယတသ့ၣ်နီၣ်ထီၣ်လၢၤဘၣ်. စံးဝဲလၢတၢ်အသီဒီး မ့ၢ်ပာ်အဂံၢ်ခိၣ်တမံၤလၢအလီၢ်လံၤကွံာ်လံလီၤ. ဒီးတၢ်လၢအလီၢ်လံၤဒီးပှၢ်ဝဲန့ၣ် အိၣ်ဘူးဒီးအကဒံကွံာ်လီၤ. ဧ့ၤဘြံၤ အဆၢဒိၣ် 9. မၤကဒီးတစု, အခီၣ်ထံးတမံၤန့ၣ် အိၣ်ဝဲဒီးတၢ်မၤအလုၢ်အလၢ်ဘၣ်ဃးဒီးတၢ်မၤ, ဒီးအိၣ်ဒီးအလီၢ်စီဆှံလၢဟီၣ်ခိၣ်လီၤ. အဂ့ၢ်ဒ်အံၤ, တၢ်ကတဲာ်ကတီၤဒဲတဖျၢၣ်အဆၢခီၣ်ထံးန့ၣ်, အိၣ်ဒီးမ့ၣ်အူဒၢအမိၢ်ပှၢ်, ဒီးစီၢ်နီၤခိၣ်, ဒီးတၢ်မဲာ်ညါအကိၣ်, ဒီးတၢ်ကိးဝဲလၢလီၢ်စီဆှံလီၤ. ဒီးလၢယၣ်ဘျးလီၤအသးခံဘ့ၣ်တဘ့ၣ်အမဲာ်ညါန့ၣ်, ဒဲကိးဝဲလၢတၢ်စီဆှံကတၢၢ်အိၣ်ဝဲလီၤ. ဒီးအိၣ်ဒီးတၢ်လုၢ်လီၢ်ထူ, ဒီးတၢ်အၢၣ်လီၤအီလီၤအတလါ, ပိာ်အသးလၢထူဒီဖျၢၣ်ညါ, အိၣ်ဒီးလီခီထူလၢမၤနၤအိၣ်လၢအပူၤ, ဒီးစီၤအၤဟရိၣ်အနီၣ်ထိးဘိ လၢအဒိၣ်ထီၣ်, ဒီးတၢ်အၢၣ်လီၤအီလီၤအလၢၢ်ဘ့ၣ်ဘၣ်တဖၣ်န့ၣ်လၢအပူၤလီၤ. ဒီးလၢအဖီခိၣ်န့ၣ်, တၢ်လၤကပီၤအခ့ရူၢ် လၢအကဒုဘၣ်တၢ်မၤပူၤဖျဲးတၢ်အလီၢ်န့ၣ်အိၣ်ဝဲလီၤ. လၢအဝဲန့ၣ်အဂ့ၢ်အကျိၤ, ပကတိၤတၢ်ခဲကနံၣ်အံၤလီၤတံၢ်လီၤဆဲးအလီၢ်တအိၣ်ဘၣ်. ဒီးတၢ်တဖၣ်န့ၣ် အိၣ်ကတဲာ်ကတီၤအသးဒ်န့ၣ်ဒီး, ပှၤလုၢ်တၢ်အဒိၣ်တဖၣ်လဲၤနုာ်ဆူဒဲအခီၣ်ထံးတဖျၢၣ်န့ၣ်အပူၤ တဘိယူၢ်ဃီ, ဒီးမၤတၢ်မၤလီၤ. မ့မ့ၢ်ခံဖျၢၣ်တဖျၢၣ်န့ၣ်, ပှၤလုၢ်တၢ်အခိၣ်လဲၤနုာ်တဂၤဃီ တနံၣ်တဘျီတနံၣ်တဘျီ, အိၣ်ဒီးတၢ်သွံၣ်လၢအပာ်ထီၣ်လၢအဂီၢ်ဒၣ်ဝဲ, ဒီးလၢပှၤဂီၢ်မုၢ်အတၢ်ကမၣ်အဂီၢ်လီၤ. ဖဲဒဲခီၣ်ထံးအိၣ်ဒံးအဖၢမုၢ်န့ၣ်, သးစီဆှံဒုးနဲၣ်ဝဲလၢတၢ်စီဆှံတဖၣ်အကျဲတအိၣ်ဖျါထီၣ်ဒံးဘၣ်. အအံၤမ့ၢ်အဒိတဲာ်လၢအကတီၢ်ဖဲန့ၣ်အဂီၢ်, ဖဲတၢ်ဟ့ၣ်ဒီးတၢ်လုၢ်လၢပှၤပာ်ထီၣ်န့ၣ်, မၤလၢထီၣ်ပှဲၤထီၣ်ပှၤလၢအပာ်ထီၣ်အီၤ, အသးလၢအသ့ၣ်ညါဒၣ်တၢ်တသ့ဘၣ်. မ့ၢ်ထဲတၢ်အီၣ်ဒီးတၢ်အီ, ဒီးတၢ်ဘျၢအကလုာ်ကလုာ်, တၢ်အလုၢ်အလၢ်ဘၣ်ဃးဒီးတၢ်ဖံးတၢ်ညၣ်, လၢပှၤဘၣ်မၤတုၤလီၤလၢတၢ်ဘှီက့ၤအကတီၢ်ဘၣ်လီၤ. မ့မ့ၢ်ခရံာ်ကဲထီၣ်လၢတၢ်အဂ့ၤလၢအကဟဲဝဲတဖၣ်အပှၤလုၢ်တၢ်အခိၣ်ဘၣ်ဃးဒီး ဒဲလၢအဒိၣ်န့ၢ်, ဒီးလၢန့ၢ်ပှဲၤန့ၢ်အန့ၣ်တက့ၢ်. လၢတၢ်တမၤဘၣ်လၢစုဘၣ်, ဒ်ပစံးတၢ်အသိး, တမ့ၢ်ဘၣ်လၢတၢ်တ့အံၤဘၣ်, ဒီးအိၣ်ဒီးမဲာ်တဲးလဲး ဒီးဂီၤဖံးဖိအသွံၣ်တမ့ၢ်ဘၣ်. မ့ၢ်အိၣ်ဒီးအသွံၣ်ဒၣ်ဝဲ, ဒီးလဲၤနုာ်ဝဲလၢလီၢ်စီဆှံကတၢၢ်အပူၤတဘျီ, ဒီးန့ၢ်ဘၣ်တၢ်ပူၤဖျဲးလီၤထူလီၤယိာ်လီၤ. အဂ့ၢ်ဒ်အံၤ, ဂီၤဖံးဖါ, ဒီးမဲာ်တဲးလဲးအသွံၣ်, ဒီးဂီၤဖံးမိၢ်အဖၣ်ဆါ, ဘၣ်ဖှံဝဲလၢတၢ်တကဆှီဘၣ်အလိၤန့ၣ်, မ့ၢ်မၤကဆှီထီၣ်လၢတၢ်မၤကဆှီပဖံးပညၣ်အဂီၢ်ဒီး, ခရံာ်လၢပာ်ထီၣ်အသး တသံၣ်သူတမီၣ်ကျၢ် လၢသးအထူအယိာ်အပူၤ, လၢယွၤအမဲာ်ညါအသွံၣ်န့ၣ်, ကမၤစီဆှံပသးလၢအသ့ၣ်ညါဒၣ်တၢ်လၢတၢ်မၤအသံ, ဒ်သိးပကမၤယွၤလၢအမူဝဲ အတၢ်မၤဂ့ၤန့ၢ်ဒိၣ်န့ၢ်အန့ၣ်တက့ၢ် ဆံးဒိၣ်လဲၣ်. ဒီးလၢတၢ်အံၤအဃိ, အဝဲဒၣ်ကဲတၢ်အၢၣ်လီၤအီလီၤအသီအပှၤခံခီအဘၢၣ်စၢၤတဂၤ, ဒ်သိးအသံဒီးပှ့ၤက့ၤတၢ်ကမၣ်လၢအဘၣ်ဃးဒီးတၢ်အၢၣ်လီၤအီလီၤအခီၣ်ထံးသတးဒီး, ပှၤလၢအဘၣ်တၢ်ကိးတဖၣ်န့ၣ် ကန့ၢ်ဘၣ်တၢ်ဟ့ၣ်သါထူအယိာ်အတၢ်ဆံးပာ်လီၤ. အဂ့ၢ်ဒ်အံၤ, ဖဲတၢ်န့ၢ်သါအတၢ်အၢၣ်လီၤအီလီၤအိၣ်ဝဲဒီး, ကမ့ၢ်လၢပှၤအၢၣ်လီၤတၢ်န့ၣ် ဘၣ်သံလီၤ. အဂ့ၢ်ဒ်အံၤ, တၢ်ဟ့ၣ်သါအတၢ်အၢၣ်လီၤအီလီၤအိၣ်ဂၢၢ်ဆိးကျၢၤလၢပှၤသံအလီၢ်ခံလီၤ. မ့မ့ၢ်အမူဒံးအဖၢမုၢ်ဒီးတဂၢၢ်တကျၢၤဘၣ်လီၤ. မၤသးဒ်န့ၣ်ဒီး, တၢ်သွံၣ်တအိၣ်ဘၣ်ဒီးအခီၣ်ထံးတထံၣ်တကဲထီၣ်ဘၣ်. အဂ့ၢ်ဒ်အံၤ, ဖဲစီၤမိၤၡ့စံၣ်တဲၤတဲလီၤကယဲၢ်တၢ်မၤလိာ်လၢပှၤဂီၢ်မုၢ်ခဲလၢာ်, ဒ်တၢ်သိၣ်တၢ်သီအသိးဝံၤဒီး, ဟံးန့ၢ်ဂီၤဖံးဖိ, ဒီးမဲာ်တဲးလဲးအသွံၣ်, ဒီးထံ, ဒီးသိအဆူၣ်ဂီၤ, ဒီးသ့ၣ်ကဖျီၣ်အ့စိာ်, ဒီးဖှံလံာ်ဒီးပှၤဂီၢ်မုၢ်ခဲလၢာ်, ဒီးစံးဝဲဒၣ်, တၢ်အံၤ မ့ၢ်တၢ်သွံၣ်ဘၣ်ဃးဒီး တၢ်အၢၣ်လီၤအီလီၤလၢယွၤမၤလိာ်သုလီၤ. ဒီးဖှံဒဲ, ဒီးကယဲၢ်တၢ်မၤအဃၢၤအဃိာ်လၢတၢ်သွံၣ်ဒ်န့ၣ်အသိးလီၤ. ဒီးဒ်တၢ်သိၣ်တၢ်သီအသိး, တၢ်ခဲလၢာ်ဃၣ်ဃၣ်ဘၣ်တၢ်မၤကဆှီလၢတၢ်သွံၣ်လီၤ. ဒီးတၢ်သွံၣ်လူလီၤအသးတအိၣ်ဘၣ်ဒီးတၢ်ပျၢ်ကွံာ်တအိၣ်ဘၣ်လီၤ. မၤသးဒ်န့ၣ်ဒီး, မူခိၣ်အဒိအတဲာ်တဖၣ်န့ၣ် ဘၣ်တၢ်မၤကဆှီလၢတၢ်န့ၣ်တဖၣ်လီၤ. မ့မ့ၢ်မူခိၣ်အတၢ်ဒၣ်ဝဲတဖၣ်န့ၣ် လၢတၢ်လုၢ်ဂ့ၤန့ၢ်အန့ၣ်တက့ၢ်လီၤ. အဂ့ၢ်ဒ်အံၤ, တၢ်အလီၢ်စီဆှံ, တၢ်မၤလၢပစု, လၢအမ့ၢ်တၢ်နီၢ်နီၢ်အဒိအတဲာ်န့ၣ် ခရံာ်တလဲၤနုာ်ဘၣ်ဝဲဘၣ်. မ့မ့ၢ်လၢမူခိၣ်ကစၢ်ဒၣ်ဝဲ ဒ်သိးအကိၣ်အဖျါခဲကနံၣ်အံၤလၢယွၤအမဲာ်ညါလၢပဂီၢ်လီၤ. တမ့ၢ်ဘၣ်လၢအကပာ်ထီၣ်အသးတလီၢ်လီၢ်, ဒ်ပှၤလုၢ်တၢ်အခိၣ်လဲၤနုာ်တၢ်အလီၢ်စီဆှံကိးနံၤဒဲး အိၣ်ဒီးတၢ်ဂၤအသွံၣ်အသိးန့ၣ်ဘၣ်. တၢ်မ့ၢ်မၤအသးဒ်န့ၣ်ဒီး လၢဟီၣ်ခိၣ်အခီၣ်ထံးလံၤလံၤန့ၣ် ကဘၣ်ဒိးဖှီၣ်အသးအါဘျီလီၤ. မ့မ့ၢ်ခဲကနံၣ်အံၤ လၢတၢ်အဆိကတၢၢ်န့ၣ် အဝဲဒၣ်လီၣ်ဖျါအသးတဘျီ, ဒ်သိးကပာ်ကွံာ်တၢ်ဒဲးဘးလၢတၢ်လုၢ်ထီၣ်အသးဒၣ်ဝဲလီၤ. ဒ်တၢ်ပာ်ပှၤကညီလၢအကသံဝဲတဘျီ, ဒီးလၢခံက့ၤတၢ်စံၣ်ညီၣ်အသိးန့ၣ်, တၢ်ပာ်ထီၣ်ခရံာ်တဘျီဒ်သိးအကစိာ်ပှၤအါဂၤအတၢ်ဒဲးဘး ဒ်န့ၣ်အသိး, ဒီးတၢ်ဒဲးဘးတအိၣ်ဘၣ်ဒီး ကလီၣ်ဖျါထီၣ်အသးခံစုတစုလၢပှၤကွၢ်လၢ်အကျဲတဖၣ်အဂီၢ် လၢတၢ်အုၣ်က့ၤခီၣ်က့ၤအီၤလီၤ. ဧ့ၤဘြံၤ အဆၢဒိၣ် 10 အဂ့ၢ်ဒ်အံၤ, တၢ်သိၣ်တၢ်သီအိၣ်ဒီးတၢ်ဂ့ၤလၢအကဟဲဝဲန့ၣ်အကဒု, တမ့ၢ်ဘၣ်တၢ်န့ၣ်အက့ၢ်အဂီၤဒၣ်ဝဲဘၣ်သတးဒီး, မၤဝဲဒီးတၢ်လုၢ်တၢ်ပာ်ဒ်လီၢ်လီၢ် လၢပှၤပာ်ထီၣ်တနံၤဘၣ်တနံၤတထံၣ်ဃီန့ၣ်, မၤလၢမၤပှဲၤပှၤလၢအလဲၤဃီၤဆူအအိၣ်န့ၣ်တသ့ဘၣ်နီတဘျီဘၣ်လီၤ. မ့ၢ်သ့ဒီးတၢ်လုၢ်န့ၣ်ကဆိတ့ၢ်တမ့ၢ်ဘၣ်ဧါ. အဂ့ၢ်ဒ်အံၤ, ပှၤဘါတၢ်တဖၣ်ကဆီထီၣ်တဘျီန့ၣ်သတးဒီး, အသးသ့ၣ်ညါဒၣ်တၢ်ဘၣ်ဃးဒီးတၢ်ဒဲးဘးတအိၣ်လၢၤဘၣ်. မ့မ့ၢ်လၢတၢ်န့ၣ်တဖၣ်အပူၤ, တၢ်သ့ၣ်နီၣ်တၢ်ဒဲးဘးအိၣ်ဝဲကိးနံၤဒဲးလီၤ. အဂ့ၢ်ဒ်အံၤ, ဂီၤဖံးဖါဒီးမဲာ်တလဲးသွံၣ်န့ၣ် ပာ်ကွံာ်တၢ်ဒဲးဘးတသ့ဘၣ်. မၤသးဒ်န့ၣ်ဒီး, တုၤအဟဲလီၤလၢဟီၣ်ခိၣ်ချၢ, ဒီးစံးဝဲဒၣ်, တၢ်လုၢ်ဒီးတၢ်မၤဘူၣ်န့ၣ် တဘၣ်ဘၣ်နသးဘၣ်. မ့မ့ၢ်နကတဲာ်ကတီၤနီၢ်ခိလၢယဂီၢ်လီၤ. လၢတၢ်လုၢ်ဆိၣ်ကဲၤဒီဒူၣ်, ဒီးတၢ်လုၢ်တၢ်ဒဲးဘးအဂီၢ်န့ၣ် တဘၣ်ဘၣ်နသးဘၣ်. တုၤနုၤတစုယစံး, ယဟဲယဲ, ကွၢ်ကွၢ်, လၢလံာ်တထုအပူၤန့ၣ် တၢ်ကွဲးအသးလၢယဂ့ၤယကျိၤ, ဒ်သိးယကမၤဖဲဒၣ်နသး, ကစၢ်ဧၢ. လၢအစံးမုၢ်ကိၣ်လၢတၢ်လုၢ်, ဒီးတၢ်မၤဘူၣ်, ဒီးတၢ်လုၢ်ဆိၣ်ကဲၤဒီဒူၣ်, ဒီးတၢ်လုၢ်လၢတၢ်ဒဲးဘးအဂီၢ်, လၢတၢ်ပာ်ထီၣ်ဝဲဒ်တၢ်သိၣ်တၢ်သီအသိး နတအဲၣ်ဘၣ်, ဒီးတဘၣ်ဘၣ်နသးဘၣ်. တုၤနုၤတစုစံးဝဲဒၣ်, ကွၢ်ကွၢ်, ယဟဲမၤဖဲဒၣ်နသးန့ၣ်, မ့ၢ်လၢအပာ်ကွံာ်အခီၣ်ထံးတမံၤ, ဒ်သိးအကမၤဂၢၢ်မၤကျၢၤခံမံၤတမံၤလီၤ. လၢတၢ်ဘၣ်အသးအံၤ ပကဲထီၣ်တၢ်စီဆှံ လၢတၢ်ပာ်ထီၣ်ယ့ၣ်ၡူးခရံာ်အနီၢ်ခိတဘျီအဃိလီၤ. ဒီးကယဲၢ်ပှၤလုၢ်တၢ်အဒိၣ်ကိးဂၤဒဲး ဆၢထၢၣ်မၤတၢ်မၤတနံၤဘၣ်တနံၤဒီး, ပာ်ထီၣ်တလီၢ်လီၢ်တၢ်လုၢ်တမံၤ လၢအစိာ်ကွံာ်တၢ်ဒဲးဘးတသ့ဘၣ်. မ့မ့ၢ်အဝဲဒၣ်န့ၣ် ပာ်ထီၣ်တၢ်လုၢ်လၢတၢ်ဒဲးဘးအဂီၢ်တဘျီဒီး, ဆ့ၣ်နီၤထီဘိလၢယွၤအစုထွဲတခီ, ဒီးဆူညါကွၢ်လၢ်ဝဲတုၤတၢ်ပာ်လီၤအဒုၣ်အဒါလၢအခီၣ်ယီၢ်အလီၢ်န့ၣ်လီၤ. အဂ့ၢ်ဒ်အံၤ, မ့ၢ်အပာ်ထီၣ်တၢ်တဘျီဒီး, မၤလၢထီၣ်ပှဲၤထီၣ်လံထီဘိ ပှၤလၢတၢ်မၤစီဆှံအီၤတဖၣ်န့ၣ်လံ. ဒီးသးစီဆှံအုၣ်အသးလၢပဂီၢ်စ့ၢ်ကီးလီၤ. အဂ့ၢ်ဒ်အံၤ, ကတိၤဝဲမုၢ်ကိၣ်အလီၢ်ခံန့ၣ်, တၢ်အံၤမ့ၢ်တၢ်အလီၢ်အီလီၤလၢယကမၤဒီးအီၤလၢမုၢ်နံၤတဖၣ်အလီၢ်ခံန့ၣ်, ယွၤစံးဝဲဒၣ်, ယကပာ်လီၤယတၢ်သိၣ်တၢ်သီလၢအသးကံၢ်ပူၤ, ဒီးယကကွဲးအီၤလၢအသးအလိၤ, ဒီးအတၢ်ဒဲးဘး, ဒီးအတၢ်အၢတၢ်သီန့ၣ် ယတသ့ၣ်နီၣ်ထီၣ်လၢၤဘၣ်. ဘၣ်ဆၣ်ဒီးတၢ်ပျၢ်တဖၣ်န့ၣ်မ့ၢ်အိၣ်ဝဲဒီး, တၢ်တပာ်ထီၣ်လၢၤဘၣ်တၢ်လၢတၢ်ဒဲးဘးအဂီၢ်ဘၣ်. မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, မ့ၢ်ပအိၣ်ဒီးပသးခူတလ့ၢ်လၢပကလဲၤနုာ်ဆူအလီၢ်စီဆှံအပူၤလၢယ့ၣ်ၡူးအသွံၣ်အဃိ, လၢကျဲအသီဒီးမူဝဲတဘိလၢအမၤထီၣ်သီလၢပဂီၢ်, လၢအလဲၤဖျိယၢ်ဘျးလီၤအသး ဒ်ပစံးတၢ်အသိးအဖံးအညၣ်န့ၣ်, ဒီးမ့ၢ်ပအိၣ်ဒီးပှၤလုၢ်တၢ်အဒိၣ်ဖးဒိၣ် လၢယွၤအဟံၣ်အဖီခိၣ်န့ၣ်သတးဒီး, မ်ပသုးဘူးပသးလၢပသးအမ့ၢ်အတီ, ဒီးလၢတၢ်နာ်လၢလၢပှဲၤပှဲၤအိၣ်ဒီးပသးန့ၣ်ဒိၣ်ဖှံကဆှီ, လၢပသးသ့ၣ်ညါဒၣ်တၢ်အၢ, ဒီးပနီၢ်ခိန့ၣ် ဒိးသ့စီအသးလၢထံဆှံန့ၣ်တက့ၢ်. တကဒံကဒါဘၣ်ဒီး, မ်ဖံးဃာ်ပတၢ်မုၢ်လၢ်အတၢ်အၢၣ်လီၤအီလီၤတက့ၢ်. အဂ့ၢ်ဒ်အံၤ, ပှၤလၢအစံးပာ်တၢ်န့ၣ် မ့ၢ်ပှၤအကလုၢ်တီလီၤ. မ်ပကွၢ်လိာ်ပသးတဂၤဒီးတဂၤ, ဒ်သိးပကသဆၣ်ထီၣ်လိာ်ပခံ, ဆူတၢ်အဲၣ်တၢ်ကွံ, ဒီးတၢ်မၤဂ့ၤတၢ်န့ၣ်တက့ၢ်. ဟးဆှဲးပတၢ်အိၣ်ဖှိၣ်ရိဖှိၣ် ဒ်ပှၤတနီၤနီၤအလုၢ်အလၢ်အသိးန့ၣ်တဂ့ၤ. ပသဆၣ်ထီၣ်လိာ်ပခံဒီး ပ ပထံၣ်အမုၢ်တနံၤဒ်ဘူၣ်ထီၣ်ဒီး, မ်ပသဆၣ်ထီၣ်လိာ်ပခံဒ်အါထီၣ်တက့ၢ်. အဂ့ၢ်ဒ်အံၤ, ဖဲဒၣ်ပသးပမ့ၢ်မၤတၢ်ဒဲးဘးလၢပတူၢ်လိာ်တၢ်သ့ၣ်ညါတၢ်မ့ၢ်တၢ်တီအလီၢ်ခံဒီး, တၢ်လုၢ်လၢတၢ်ဒဲးဘးအဂီၢ်တအိၣ်လီၤတဲာ်လၢၤဘၣ်. မ့မ့ၢ်တၢ်ကွၢ်လၢ်တၢ်စံၣ်ညီၣ်, ဘၣ်ဃးဒီးတၢ်ပျံၤတၢ်ဖုး, ဒီးတၢ်သးဒိၣ်ဆူၣ်အမ့ၢ်အူ လၢအကအီၣ်ကွံာ်အဒုၣ်အဒါန့ၣ်လီၤ. ပှၤလၢအညိကွံာ်စီၤမိၤၡ့အတၢ်သိၣ်တၢ်သီန့ၣ်, တၢ်သးကညီၤတအိၣ်ဘၣ်ဒီး, သံဝဲလၢပှၤအုၣ်သးခံဂၤသၢဂၤအဃိန့ၣ်လီၤ. ပှၤလၢအယီၢ်တံၢ်ယွၤအဖိခွါ, ဒီးပာ်တၢ်အၢၣ်လီၤအီလီၤအသွံၣ်, လၢအမၤစီဆှံထီၣ်လၢတၢ်တကဆှီဘၣ်, ဒီးမၤတရီတပါသးဘၣ်ဃးဒီး တၢ်ဘျုးတၢ်ဖှိၣ်တဂၤန့ၣ်, သုဆိကမိၣ်လၢအဂ့ၤဘၣ်တၢ်ဒဲးဘးနးန့ၢ်အန့ၣ်တက့ၢ် ဆံးဒိၣ်လဲၣ်. အဂ့ၢ်ဒ်အံၤ, ပသ့ၣ်ညါပှၤလၢအစံးဝဲဒၣ်, တၢ်စံၣ်ညီၣ်ဃာ်အိၣ်ဒီးယၤလီၤ. ယကမၤကၣ်တၢ်ယဲလီၤ. ယွၤစံးဝဲဒၣ်, ဒီးမၤကဒီးတစု, ယွၤကစံၣ်ညီၣ်အပှၤဂီၢ်မုၢ်လီၤ. တၢ်လီၤတဲာ်ဆူယွၤလၢအမူဝဲတဂၤအစုပူၤန့ၣ် မ့ၢ်တၢ်ဘၣ်ပျံၤအလီၢ်လီၤ. ဒီးတၢ်အနံၤသီလၢအခီၣ်ထံး, ဖဲသုဒိးကပီၤထီၣ်သုသးအလီၢ်ခံန့ၣ်, သုဘၣ်တၢ်ဒုးလိာ်ယၤလိာ်လၢတၢ်ဖီၣ်ဒိၣ်ဒိၣ်ကလဲာ်အပူၤန့ၣ် သ့ၣ်နီၣ်ထီၣ်တက့ၢ်. တနီၤမ့ၢ်သုကဲတၢ်ကွၢ်ကီအလီၢ်ဘၣ်ဃးဒီးတၢ်ဒုၣ်ဒွဲၣ်, ဒီးတၢ်နးတၢ်ဖှီၣ်, ဒီးတနီၤမ့ၢ်သုကဲပှၤလၢတၢ်မၤအီၤဒ်န့ၣ်အသိးတဖၣ်အသကိးလီၤ. အဂ့ၢ်ဒ်အံၤ, သုသးကညီၤပှၤလၢအဘၣ်စၢဃာ်တဖၣ်, ဒီးသုတူၢ်တၢ်ဂုာ်န့ၢ်သုတၢ်, အိၣ်ဒီးသုသူၣ်ခုသးခုလီၤ. အဂ့ၢ်ဒ်အံၤ, သုသ့ၣ်ညါလၢသုတၢ်ဂ့ၤန့ၢ်ကျၢၤန့ၢ်အန့ၣ်တက့ၢ် အိၣ်ဝဲလၢမူခိၣ်လီၤ. မၤသးဒ်န့ၣ်ဒီး ညိကွံာ်သုတၢ်သးခူတလ့ၢ် လၢအအိၣ်ဒီးအဘူးအလဲဒိၣ်ဒိၣ်ကလဲာ်အံၤတဂ့ၤ. အဂ့ၢ်ဒ်အံၤ, သုဝံသးစူၤအလီၢ်အိၣ်ဝဲ, ဒ်သိးသုမၤဖဲယွၤအသးဝံၤဒီး သုကန့ၢ်ဘၣ်တၢ်စံးပာ်တဖၣ်လီၤ. အဂ့ၢ်ဒ်အံၤ, အိၣ်ဒံးတစိၢ်ဖိဒီး, ပှၤလၢအဟဲတဂၤန့ၣ် ကဟဲဝဲ, ဒီးတမၤယံာ်မၤနီၢ်ဘၣ်တၢ်ဘၣ်. ဘၣ်ဆၣ်ဒီးပှၤအတီအလိၤန့ၣ် ကမူဝဲလၢတၢ်နာ်လီၤ. ဒီးပှၤမ့ၢ်ဂုာ်က့ၤအသးဒီး ယသးတမုာ်လၤဘၣ်လၢအီၤဘၣ်. မ့မ့ၢ်ပဝဲဒၣ်အံၤ, ပတမ့ၢ်ဘၣ်ပှၤလၢအဂုာ်က့ၤအသးဆူတၢ်ဟးဂီၤအပူၤဘၣ်. မ့မ့ၢ်ပှၤလၢအစူၢ်က့ၤနာ်က့ၤတၢ် ပၢၢ်လၢတၢ်အုၣ်က့ၤခီၣ်က့ၤအီၤလီၤ. ဧ့ၤဘြံၤ ဆၢဒိၣ် 11. ဒီးတၢ်စူၢ်တၢ်နာ်မ့ၢ်တၢ်မုၢ်လၢ်န့ၢ်အတၢ်သန့ၤပသး, ဒီးတၢ်လၢပတထံၣ်ဘၣ်တဖၣ်အတၢ်သ့ၣ်ညါလီၤ. အဂ့ၢ်ဒ်အံၤ, လၢအဝဲန့ၣ်အပူၤ ပမှံၤပပှၢ်ဒိးတၢ်အုၣ်အသးလၢအဂီၢ်လီၤ. လၢတၢ်နာ်ပသ့ၣ်ညါလၢဟီၣ်ခိၣ်ဘၣ်တၢ်တ့အီၤလၢယွၤအကလုၢ်ကထါလီၤ. မၤသးဒ်န့ၣ်ဒီး, တၢ်လၢပထံၣ်အီၤတဖၣ်န့ၣ် တမ့ၢ်ဘၣ်အကဲထီၣ်ဝဲလၢတၢ်လၢအအိၣ်ဖျါတဖၣ်န့ၣ်ဘၣ်. စီၤအ့ဘ့းလးဟဲစိာ်တၢ်လုၢ်ဆူယွၤအအိၣ်ဂ့ၤန့ၢ်စီၤကၤယံၤတက့ၢ် လၢတၢ်နာ်လီၤ. ဒီးတၢ်အုၣ်အသးလၢအဂီၢ်လၢအဝဲန့ၣ်အဃိ, လၢအမ့ၢ်ပှၤတီပှၤလိၤ, အဂ့ၢ်ဒ်အံၤ, ယွၤအုၣ်အသးလၢအတၢ်ဟ့ၣ်တဖၣ်အဃိလီၤ. ဒီးသံဘၣ်ဆၣ်ဒီးကတိၤဒံးတၢ်လၢအတၢ်နာ်အဃိလီၤ. လၢတၢ်နာ်, စီၤကနိးဒိးတၢ်လဲၤက့ၤအသးဒ်သိးအသုတထံၣ်တၢ်သံတဂ့ၤလီၤ. ဒီးတၢ်ဃုအီၤတန့ၢ်လၢၤဘၣ်. အဂ့ၢ်ဒ်အံၤ, ယွၤလဲၤက့ၤအီၤလီၤ. အဂ့ၢ်ဒ်အံၤ, တချုးတၢ်လဲၤက့ၤအီၤဒီးတၢ်အုၣ်အသးလၢယွၤဘၣ်အသးလၢအီၤလီၤ. မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. လၢတၢ်နာ်, စီၤနိအၤဘၣ်တၢ်သိၣ်အီၤလၢတၢ်တအိၣ်ဖျါထီၣ်ဒံးဘၣ်အဂ့ၢ်အကျိၤ, ဒီးအိၣ်ဒီးတၢ်ပျံၤဘၣ်ဃးဒီးယွၤဒီး, တ့ကဘီလၢတၢ်အုၣ်က့ၤခီၣ်က့ၤအဟံၣ်ဖိအဂီၢ်လီၤ. အဝဲန့ၣ်အဃိဒီး, မ့ၢ်စံၣ်ညီၣ်ဃာ်ဟီၣ်ခိၣ်, ဒီးကဲထီၣ်ပှၤန့ၢ်ဘၣ်သါတၢ်တီတၢ်လိၤဘၣ်ဃးဒီးတၢ်နာ်န့ၣ်လီၤ. လၢတၢ်နာ်စီၤအၤဘြၤဟၣ်, တုၤဘၣ်တၢ်ကိးအီၤဒီး, ဒိကနၣ်ဝဲဒ်သိးအကဟးထီၣ်ဆူအလီၢ်လၢအကန့ၢ်ဘၣ်သါ, ဒီးလဲၤဆူလဲၣ်ဆူလဲၣ်န့ၣ် တသ့ၣ်ညါဘၣ်နာ်သက့ဒီး, ဟးထီၣ်ကွံာ်ဝဲလီၤ. လၢတၢ်နာ်န့ၣ် အိၣ်ဝဲဆိးဝဲလၢကီၢ်ဘၣ်ဃးဒီးတၢ်စံးပာ်, ဒ်တခီဘီမုၢ်ဖိအသိး, ဒီးအိၣ်ဝဲဆိးဝဲလၢဒဲပူၤ, ဒီးစီၤအံၤစဲးဒီးစီၤယၤကိာ်, ပှၤလၢအကန့ၢ်ဃုာ်တၢ်ဟ့ၣ်သါဒီးအီၤ လၢတၢ်စံးပာ်တမံၤဃီလီၤ. အဂ့ၢ်ဒ်အံၤ, ကွၢ်လၢ်ဝ့ၢ်တဖျၢၣ်လၢအအိၣ်ဒီးအခီၣ်ထံးတဖၣ် လၢပှၤသူၣ်အီၤဒီးတ့အီၤတဂၤန့ၣ်မ့ၢ်ယွၤလီၤ. လၢတၢ်နာ်, နီၢ်စၤရါအကစၢ်ဒၣ်ဝဲ ဒိးန့ၢ်အဂံၢ်အဘါလၢအကဒၢထီၣ်အချံအသၣ် လၢအဟုးတုာ်အလီၢ်ခံလီၤ. အဂ့ၢ်ဒ်အံၤ, ပာ်ပှၤလၢအစံးပာ်တၢ်တဂၤလၢအကလုၢ်တီလီၤ. မၤသးဒ်န့ၣ်ဒီး, ပှၤအါဝဲဂီၢ်ဝဲဒ်မူခိၣ်အဆၣ်ဧိၤဖီဧိၤအသိး, ဒီးဒ်မဲးလၢပီၣ်လဲၣ်အနံၤ လၢတၢ်ဂံၢ်တလၢာ်ဘၣ်အသိးန့ၣ်, အိၣ်ဖျဲၣ်ဝဲလၢပှၤတဂၤ, ဒီးအဝဲဒၣ်န့ၣ် မၤသးဒ်ပှၤသံတ့ၢ်အသိးန့ၣ်လီၤ. အဝဲသ့ၣ်ခဲလၢာ်န့ၣ် တန့ၢ်ဘၣ်တၢ်စံးပာ်ဘၣ်, ဒီးသံဝဲလၢတၢ်နာ်အပူၤလီၤ. မ့ၢ်အထံၣ်သကွံာ်တၢ်တဖၣ်န့ၣ်, ဒီးဖိးဝဲ, ဒီးအၢၣ်လီၤလၢအမ့ၢ်ပှၤတမှံၤ, ဒီးပှၤတခီဘီမုၢ်ဖိလၢဟီၣ်ခိၣ်ချၢလီၤ. အဂ့ၢ်ဒ်အံၤ, ပှၤလၢအစံးတၢ်ဒ်န့ၣ်အသိးတဖၣ်န့ၣ်, လီၣ်ဖျါထီၣ်ဝဲလၢအဃုအထံအကီၢ်လီၤ. ဒီးမ့ၢ်သ့ၣ်နီၣ်ထီၣ်က့ၤအထံအကီၢ်လၢအဟးထီၣ်ကွံာ်လၢအပူၤဒီး, အကတီၢ်လၢအကက့ၤက့ၤအဂီၢ်န့ၣ် အိၣ်ဝဲသ့လီၤ. မ့မ့ၢ်ခဲကနံၣ်အံၤ, ဆၢန့ၢ်တၢ်လၢအဂ့ၤန့ၢ်အန့ၣ်တက့ၢ်. ဒ်ပစံးတၢ်အသိး, တၢ်ဘၣ်ဃးဒီးမူခိၣ်လီၤ. မၤသးဒ်န့ၣ်ဒီး, ပှၤကိးယွၤလၢအဝဲသ့ၣ်အကစၢ်န့ၣ် ယွၤအမဲာ်တဆှးဘၣ်. အဂ့ၢ်ဒ်အံၤ, ကတဲာ်ကတီၤတ့ၢ်ဝ့ၢ်တဖျၢၣ်လၢအဂီၢ်လီၤ. လၢတၢ်နာ်, စီၤအၤဘြၤဟၣ်ဘၣ်တၢ်မၤကွၢ်အီၤဒီး ပာ်ထီၣ်စီၤအံၤစဲးလီၤ. ဒီးပှၤလၢအန့ၢ်ဘၣ်တၢ်စံးပာ်တဖၣ်န့ၣ် ပာ်ထီၣ်အဖိခွါတဂၤဃီလီၤ. တၢ်စံးလၢအဂ့ၢ်န့ၣ်, နချံနသၣ်ကဘၣ်ကိးအီၤလၢစီၤအံၤစဲးအပူၤလီၤ. ဒီးဆိကမိၣ်လၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံအပူၤသ့သတးဒီး, လၢအဝဲန့ၣ်အပူၤန့ၢ်ဘၣ်က့ၤအီၤ လၢတၢ်အဒိအတဲာ်လီၤ. လၢတၢ်နာ်, စီၤအံၤစဲးဆိၣ်ဂ့ၤစီၤယၤကိာ် ဒီးစီၤဧ့ၡီၤ လၢတၢ်ကမၤအသးဆူညါအဂ့ၢ်အကျိၤလီၤ. လၢတၢ်နာ်, စီၤယၤကိာ်ကသံတ့ၢ်ဒီး ဆိၣ်ဂ့ၤစီၤယိၤသးအဖိခွါခံဂၤလိာ်, ဒီးဘါတၢ်, ဒီးသန့ၤအသးလၢအနီၣ်ထိးဘိအခိၣ်လီၤ. လၢတၢ်နာ်, စီၤယိၤသးကသံတ့ၢ်ဒီး ကတိၤဝဲလၢအံၣ်စရ့လးအဖိခွါတဖၣ်အတၢ်ဟးထီၣ်ကွံာ်အဂ့ၢ်, ဒီးမၤလိာ်တၢ်လၢအဃံအဂ့ၢ်အကျိၤလီၤ. လၢတၢ်နာ်, စီၤမိၤၡ့အိၣ်ဖျဲၣ်ဒီး အမိၢ်အပၢ်ပာ်ခူသူၣ်အီၤ 3 လါလီၤ. အဂ့ၢ်ဒ်အံၤ, ထံၣ်ဝဲလၢဖိသၣ်အက့ၢ်အဂီၤအဂ့ၤ, ဒီးတပျံၤဘၣ်စီၤပၤအတၢ်မၤလိာ်ဘၣ်. လၢတၢ်နာ်, စီၤမိၤၡ့ဒိၣ်ထီၣ်ဒီး တအၢၣ်လီၤအီလီၤဘၣ်လၢပှၤကကိးအီၤလၢ စီၤပၤဖၤရိၤအဖိမုၣ်န့ၣ်အဖိခွါဘၣ်. ဘၣ်နးဘၣ်ဖှီၣ်ဃုာ်ဒီးယွၤအပှၤဂီၢ်မုၢ်န့ၣ်, ဘၣ်အသးဒိၣ်န့ၢ်အမုၢ်လၢ်တၢ် လၢတၢ်ဒဲးဘးအတၢ်မုာ်တၢ်လၤအပူၤတစိၢ်တလီၢ်န့ၣ်တက့ၢ်လီၤ. ဆိကမိၣ်ဝဲလၢခရံာ်အတၢ်ဒုၣ်ဒွဲၣ် မ့ၢ်တၢ်အထူးအတီၤဒိၣ်န့ၢ်အဲၤကူပတူးအတၢ်လုၢ်ဒိၣ်ပှ့ၤဒိၣ်တက့ၢ်လီၤ. အဂ့ၢ်ဒ်အံၤ, ကွၢ်ဃီၤဝဲဆူတၢ်အဘူးအလဲလီၤ. လၢတၢ်နာ်, တပျံၤဘၣ်စီၤပၤအသးဒိၣ်ထီၣ်ဘၣ်, ဒီးဟးထီၣ်ကွံာ်လၢအဲၤကူပတူးအပူၤလီၤ. အဂ့ၢ်ဒ်အံၤ, သူၣ်ဂၢၢ်သးကျၢၤဒ်အထံၣ်ပှၤလၢအတအိၣ်ဖျါဘၣ်တဂၤအသိးလီၤ. လၢတၢ်နာ်, မၤဘူၣ်လဲၤကပာ်, ဒီးတၢ်ဂၢ်လီၤတၢ်သွံၣ်, ဒ်သိးပှၤလၢအမၤဟးဂီၤကွံာ်ဖိဝဲၢ်ကိန့ၣ် အသုတထိးဘၣ်အီၤတဂ့ၤလီၤ. လၢတၢ်နာ်ခီဂာ်ပီၣ်လဲၣ်ဂီၤဒ်လၢခိအသိး, ဒီးပှၤအဲၤကူပတူးဖိန့ၣ် ဂုာ်မၤဝဲဒ်န့ၣ်ဒီး လီၤအုၣ်သံကွံာ်ဝဲလီၤ. လၢတၢ်နာ်, ပှၤလဲၤတရံးယရံၤဃိအဝ့ၢ်ခိၣ်ဒု 7 နံၤ, ဒီးလီၤပှီၢ်ကွံာ်လီၤ. လၢတၢ်နာ်, ပှၤဃဲသဲမုၣ်နီၢ်ရၤဃၣ်တဂၤတူၢ်လိာ်ပှၤကွၢ်ဟုၣ်တၢ်လၢတၢ်ဃူတၢ်ဖိးသတးဒီး, တဟးဂီၤဃုာ်ဒီးပှၤတစူၢ်တနာ်ဘၣ်န့ၣ်ဘၣ်. ဒီးမ့ၢ်ယကစံးဒ်လၢမနုၤတမံၤလဲၣ်. အဂ့ၢ်ဒ်အံၤ, ယမ့ၢ်စံၣ်တဲၤတဲလီၤတၢ်ဘၣ်ဃးဒီးစီၤကံဒိၣ်, ဒီးစီၤဘၤရး, ဒီးစီၤၡံၣ်စိၣ်, ဒီးစီၤယံးပသး, ဒီးစီၤဒၤဝံး, ဒီးစီၤၡမူၤအ့လး, ဒီးဝံသ့ၣ်တဖၣ်အဂ့ၢ်အကျိၤဒီး, အဆၢကတီၢ်တလၢတပှဲၤဘၣ်လီၤ. အဝဲသ့ၣ်တဖၣ်လၢတၢ်နာ်အဃိန့ၣ်, မၤနၢၤတၢ်အဘီအမုၢ်, မၤတၢ်တီတၢ်လိၤ, ဒိးန့ၢ်တၢ်စံးပာ်, ပအၢဃာ်ခ့ယုၢ်အထးခိၣ်, မၤလီၤပံာ်မ့ၣ်အူအစိကမီၤ, ပူၤဖျဲးကွံာ်နးအကနၣ် လၢတၢ်ဂံၢ်စၢ်ဘါစၢ်အပူၤ, တၢ်ဒုးအိၣ်ထီၣ်အဂံၢ်အဘါ လၢတၢ်ဒုးတၢ်ယၤအပူၤ, ကဲထီၣ်ပှၤခူ, မၤဃၣ်ကွံာ်ပှၤတခီဘီမုၢ်ဖိအသုးမုၢ်သံၣ်ဘိန့ၣ်လီၤ. ပိာ်မုၣ်တဖၣ်ဒိးန့ၢ်က့ၤအပှၤသံလၢတၢ်ဒုးဂဲၤဆၢထၢၣ်က့ၤအီၤလီၤ. ဒီးအဂၤတနီၤ ဘၣ်တၢ်မၤအၢမၤနးအီၤ, ဒီးတတူၢ်လိာ်ဘၣ်တၢ်ထူၣ်ဖျဲးဘၣ်, ဒ်သိးအကန့ၢ်ဘၣ်တၢ်ဂဲၤဆၢထၢၣ်က့ၤလၢအဂ့ၤတက့ၢ်လီၤ. ဒီးအဂၤတနီၤဘၣ်တၢ်မၤကွၢ်အီၤလၢတၢ်ဒုၣ်ဒွဲၣ်, ဒီးတၢ်တီၢ်တၢ်ဝ့ၤ, ဒီးလၢန့ၣ်အမဲာ်ညါလၢတၢ်စၢဃာ်, ဒီးတၢ်လီၤဘၣ်လၢဃိာ်ပူၤလီၤ. တၢ်ကွံာ်အီၤလၢလၢၢ်, တၢ်ပုၢ်တဲာ်အီၤ, တၢ်လ့ပစီအီၤ, တၢ်မၤသံအီၤလၢနး, ဟးဝ့ၤဝီၤကူသိးလၢသိအဖံး, ဒီးမဲာ်တဲးလဲးအဖံး, ဒီးဘၣ်ဖှီၣ်ဘၣ်ယာ်, ဘၣ်နးဘၣ်ဖှီၣ်, ဘၣ်တၢ်မၤအၢမၤနးအီၤ, ဟီၣ်ခိၣ်တဂ့ၤဘၣ်ဒီးအီၤဘၣ်. ဟးဝ့ၤဝီၤလၢပှၢ်မုၢ်ကနၢ, ဒီးလၢကစၢၢ်ကလိအကျါ, ဒီးလၢလၢၢ်အအိပူၤ, ဒီးလၢဟီၣ်ခိၣ်အအိပူၤလီၤ. အဝဲသ့ၣ်ခဲလၢာ်န့ၢ်ဘၣ်တၢ်အုၣ်အသးလၢအဂီၢ်လၢတၢ်နာ်အဃိဘၣ်ဆၣ်ဒီး, တန့ၢ်ဘၣ်တၢ်စံးပာ်တဖၣ်ဘၣ်. ယွၤပာ်တ့ၢ်တၢ်ဂ့ၤန့ၢ်အန့ၣ်တက့ၢ်လၢပဂီၢ်, ဒ်သိးပဝဲဒၣ်တအိၣ်ဘၣ်ဒီးအဝဲသ့ၣ်အသုတလၢထီၣ်ပှဲၤထီၣ်တဂ့ၤလီၤ. ဧ့ၤဘြံၤ အဆၢဒိၣ် 12. မၤသးဒ်န့ၣ်ဒီး, ပှၤအုၣ်အသးဂီၢ်မုၢ်ပှဲၤန့ၣ်အိၣ်ဝးတရံးပှၤသတးဒီး, မ်ပဝဲဒၣ်စ့ၢ်ကီးပာ်လီၤကွံာ်ကယဲၢ်တၢ်အဃၢတမံၤလၢ်လၢ်, ဒီးတၢ်ဒဲးဘးလၢပမၤအီၤညီ, ဒီးတၢ်ဃ့ၢ်သတြီၤအိၣ်လၢပမဲာ်ညါန့ၣ်, မ်ပဃ့ၢ်လၢတၢ်သးစူၤတက့ၢ်. ဒီးပှၤလၢအဒုးကဲထီၣ်, ဒီးမၤလၢထီၣ်ပှဲၤထီၣ်ပတၢ်နာ်ယ့ၣ်ၡူးတဂၤန့ၣ်, မ်ပကွၢ်ဃီၤတၢ်ဆူအအိၣ်တက့ၢ်. အဝဲဒၣ်ဒိးထူၣ်စုညါ, ဒီးပာ်တၢ်မဲာ်ဆှးလၢတၢ်နီတမံၤဘၣ်, လၢတၢ်သးခုအိၣ်ပာ်လီၤအသးလၢအမဲာ်ညါအဃိ, ဒီးဆ့ၣ်နီၤဝဲလၢယွၤအလီၢ်ပစိာ်အစုထွဲတခီလီၤ. အဂ့ၢ်ဒ်အံၤ, ကွၢ်ဆိကမိၣ်ပှၤလၢအဝံသးစူၤ ပှၤမၤတၢ်ဒဲးဘးအတၢ်မၤတံာ်တာ်ထီဒါအီၤထဲန့ၣ်, ဒ်သိးတၢ်ဘှံးသုသးသုတအိၣ်, ဒီးသုသုတလီၤဘှံးလီၤတီၤတဂ့ၤန့ၣ်တက့ၢ်. သုတဂုာ်မၤနၢၤတၢ်ဒဲးဘးဒီး တြီတၢ်တုၤလၢတၢ်သွံၣ်ဒံးဘၣ်. ဒီးသုသးပ့ၤနီၣ်လံတၢ်သဆၣ်ထီၣ်သုခံ လၢအကတိၤတၢ်ဒီးသုဒ်ဖိခွါတဖၣ်အသိးလံ. ယဖိခွါဧၢ, သုတပာ်ကလီကလီ ကစၢ်အသိၣ်တၢ်သီတၢ်တဂ့ၤ. ဒီးတုၤအသိၣ်ဃီၣ်နၤဒီး, မ်နသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ကစၢ်သိၣ်က့ၤသီက့ၤပှၤလၢအအဲၣ်, ဒီးဖျ့ကယဲၢ်အဖိခွါလၢအတူၢ်လိာ်ကိးအဂၤဒဲးလီၤ. သုမ့ၢ်ဒိတၢ်သိၣ်တၢ်သီဒီး, ယွၤမၤသုဒ်ဖိခွါတဖၣ်အသိးန့ၣ်လီၤ. အဂ့ၢ်ဒ်အံၤ, ဖိခွါလၢအပၢ်တသိၣ်က့ၤသီက့ၤဘၣ်န့ၣ် မ့ၢ်မတၤတဂၤလဲၣ်. မ့မ့ၢ်သုမ့ၢ်တဒိးဘၣ်တၢ်သိၣ်က့ၤသီက့ၤသု လၢအဘၣ်ပှၤကိးဂၤဒဲးန့ၣ်ဒီး, သုတမ့ၢ်ဘၣ်ဖိခွါဘၣ်. သုမ့ၢ်ပှၤဒၢဘၢဖိလီၤ. လၢန့ၣ်အမဲာ်ညါ, ပအိၣ်ဒီးပဖံးပညၣ်အပၢ် လၢအသိၣ်က့ၤသီက့ၤပှၤဒီး ပယူးပယီၣ်အီၤလီၤ. ဒီးပပာ်ပသးလၢသးတဖၣ်အပၢ်အဖီလာ်ဒီး, မူပဝဲန့ၣ် ဂ့ၤဒၣ်တၢ်ဖးဒိၣ်တမ့ၢ်ဘၣ်ဧါ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် သိၣ်က့ၤသီက့ၤပှၤစှၤနံၤစှၤသီဖဲဒၣ်အသးလီၤ. မ့မ့ၢ်အဝဲဒၣ်န့ၣ် လၢတၢ်ဘျုးတၢ်ဖှိၣ်အဂီၢ်, ဒ်သိးပကန့ၢ်ဘၣ်ဃုာ်အတၢ်စီဆှံလီၤ. ဒီးကယဲၢ်သိၣ်ဃီၣ်တၢ်လၢအဘၣ်ပှၤအဖၢမုၢ်န့ၣ်, တလီၤဂာ်ဘၣ်တၢ်သးခုနီတမံၤဘၣ်. မ့မ့ၢ်တၢ်သးအုးလီၤ. ဘၣ်ဆၣ်ဒီးလၢခံက့ၤန့ၣ်, ပှၤလၢအဒိးအသးညီနုၢ်တဖၣ်န့ၣ်, သၣ်ထီၣ်ဝဲလၢတၢ်တီတၢ်လိၤအတၤသၣ်, လၢအဘၣ်ဃးဒီးတၢ်မုာ်တၢ်ဖိးလီၤ. မၤသးဒ်န့ၣ်ဒီး, ပှၤအစုလၢအလီၤဘျ့, ဒီးအခီၣ်လ့ၢ်ခိၣ်လၢအဂံၢ်အဘါတအိၣ်ဘၣ်န့ၣ် မၤဆူၣ်ထီၣ်တက့ၢ်. မၤလိာ်ကျဲဧိၤကပူၤဧိၤလၢသုခီၣ်အဂီၢ်, ဒ်သိးပှၤလၢအခီၣ်ဟးဂီၤ အသုတဘၣ်ဃၣ်ကွံာ်အသးတဂ့ၤ. မ့မ့ၢ်ကဘျါက့ၤန့ၣ်တက့ၢ်. လူၤတၢ်မုာ်တၢ်ဖိးဒီးပှၤခဲလၢာ်, ဒီးတၢ်စီဆှံတက့ၢ်. တၢ်စီဆှံတအိၣ်ဘၣ်ဒီး ပှၤတထံၣ်ဘၣ်ယွၤနီတဂၤဘၣ်. ကွၢ်ထံကွၢ်ဆး, ဒ်သိးပှၤသုတလီၤတိၢ်လၢယွၤအဘျုးအဖှိၣ်နီတဂၤတဂ့ၤ. ဒ်သိးဂံၢ်အခၣ်တဘိသုတမဲထီၣ်မၤတံာ်တာ်သု, ဒီးပှၤအါဂၤဘၣ်တၢ်မၤဘၣ်အၢလၢအဃိတဂ့ၤ. ဒ်သိးပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤလၢအမၤတရီတပါတၢ်ဒ်စီၤဂ့ၤၡီၣ်လၢအဆါကွံာ်အတၢ်ဝဲၢ်ကိအလီၢ်, လၢတၢ်အီၣ်ဘျဲအီၣ်တဘျီအဂီၢ်အသိးမ့ၢ်ဂ့ၤ, သုတအိၣ်တဂ့ၤ. အဂ့ၢ်ဒ်အံၤ, လၢခံက့ၤဒီး တုၤအမိၣ်န့ၢ်ဘၣ်သါက့ၤတၢ်ဆိၣ်ဂ့ၤဒီး ဘၣ်တၢ်ညိကွံာ်အီၤန့ၣ် သုသ့ၣ်ညါလီၤ. အဂ့ၢ်ဒ်အံၤ, ဃုတၢ်ပီၢ်ယၢ်လီၤက့ၤအသးအလီၢ်, အိၣ်ဒီးတၢ်မဲာ်ထံမဲာ်နိဘၣ်ဆၣ်ဒီးတထံၣ်န့ၢ်ဘၣ်ဝဲဘၣ်. အဂ့ၢ်ဒ်အံၤ, ဆူကစၢၢ်လၢတၢ်ထိးဘၣ်အီၤသ့, ဒီးတၢ်ကဲၤလၢမ့ၣ်အူ, ဒီးဆူတၢ်အၢၣ်သု, ဒီးတၢ်ခံး, ဒီးကလံၤသဝံး, ဒီးကွဲၤအသီၣ်, ဒီးတၢ်ကတိၤအသီၣ်လၢပှၤလၢအနၢ်ဟူဝဲတဖၣ်ဃ့ကညး, ဒ်သိးတၢ်သုတကတိၤလၢၤဒီးအီၤတဂ့ၤန့ၣ် သုဟဲဃီၤတမ့ၢ်ဘၣ်. အဂ့ၢ်ဒ်အံၤ, ပှၤဒိးဘၣ်တၢ်မၤလိာ်အဝဲန့ၣ်တကဲဘၣ်. ဒီးဆၣ်ဖိကီၢ်ဖိအမံၤ မ့ၢ်ထိးဘၣ်ကစၢၢ်အလိၤဒီး ကဘၣ်တၢ်ကွံာ်အီၤလၢလၢၢ်လီၤ. ဒီးတၢ်အိၣ်ဖျါမ့ၢ်တၢ်ပျံၤအလီၢ်တုၤ စီၤမိၤၡ့စံးဝဲဒၣ်, ယပျံၤတၢ်, ဒီးယသနိးကစူၢ်မးလီၤ. မ့မ့ၢ်သုဟဲဃီၤဆူကစၢၢ်စံယိၣ်, ဒီးဆူယွၤလၢအမူဝဲတဂၤအခူအဝ့ၢ်, ယရူၤၡလ့ၣ်လၢဘၣ်ဃးဒီးမူခိၣ်, ဒီးဆူကလုာ်လၢပှၤဂံၢ်အီၤတလၢာ်ဘၣ်အအိၣ်, ဆူပှၤဂီၢ်မုၢ်ခဲလၢာ်, ဒီးတၢ်အိၣ်ဖှိၣ်ဘၣ်ဃးဒီးဝဲၢ်ကိလၢအမံၤအိၣ်ကွဲးအသးလၢမူခိၣ်တဖၣ်အအိၣ်, ဒီးဆူယွၤလၢအစံၣ်ညီၣ်ပှၤခဲလၢာ်အအိၣ်, ဒီးဆူပှၤတီလိၤအသးလၢအလၢဝဲပှဲၤဝဲတဖၣ်အအိၣ်, ဒီးဆူတၢ်အၢၣ်လီၤအီလီၤအသီတမံၤ, အပှၤခံခီအဘၢၣ်စၢၤတဂၤယ့ၣ်ၡူးအအိၣ်, ဒီးဆူတၢ်ဖှံတၢ်သွံၣ်လၢအကတိၤတၢ်ဂ့ၤန့ၢ်စီၤဟ့းဘ့းလးအတၢ်ကတိၤတက့ၢ်အအိၣ်လီၤ. ပလီၢ်သုသး, ဒ်သိးသုသုတဂ့ၢ်လိာ်ဘှီလိာ်ပှၤလၢအကတိၤတၢ်န့ၣ်တဂ့ၤ. အဂ့ၢ်ဒ်အံၤ, ပှၤဂ့ၢ်လိာ်ဘှီလိာ်ပှၤလၢအကတိၤတၢ်လၢဟီၣ်ခိၣ်ချၢမ့ၢ်တပူၤဖျဲးဘၣ်ဒီး, ပမ့ၢ်ဃၣ်ကွံာ်ပသးလၢပှၤလၢကတိၤတၢ်လၢမူခိၣ်တဂၤန့ၣ်ဒီး, ပပူၤဖျဲးတသ့ဘၣ်နးထီၣ်ဒိၣ်ဒိၣ်ကလဲာ်လီၤ. အဝဲဒၣ်အကလုၢ်သီၣ်လၢအကတီၢ်ဖဲန့ၣ် မၤဟူးဝးဟီၣ်ခိၣ်လီၤ. ဘၣ်ဆၣ်ဒီးခဲကနံၣ်အံၤ ကတိၤပာ်ဒီးစံးဝဲဒၣ်, ယမၤဟူးဒံးတဘျီထဲဟီၣ်ခိၣ်တမ့ၢ်ဘၣ်, မ့ၢ်မူခိၣ်စ့ၢ်ကီးလီၤ. တၢ်အိၣ်ဒံးတဘျီဒ်န့ၣ်, ဒုးနဲၣ်တၢ်မၤသုးကွံာ်တၢ်လၢအဟူးဝးတဖၣ်, ဒ်တၢ်လၢအဘၣ်တ့အသးအသိးန့ၣ်, ဒ်သိးတၢ်လၢအတဟူးတဝးဘၣ်တဖၣ်န့ၣ် ကအိၣ်ဒၣ်တၢ်လီၤ. မၤသးဒ်န့ၣ်ဒီး, ပန့ၢ်တၢ်အဘီအမုၢ်လၢအတဟူးတဝးဘၣ်သတးဒီး, မ်ပအိၣ်ဒီးတၢ်ဘျုးတၢ်ဖှိၣ်, ဒ်သိးပကမၤယွၤတၢ်ဖဲအဘၣ်အသး, အိၣ်ဒီးတၢ်ယူးတၢ်ယီၣ်, ဒီးတၢ်ပျံၤယွၤန့ၣ်တက့ၢ်. အဂ့ၢ်ဒ်အံၤ, ပကစၢ်န့ၣ်မ့ၢ်မ့ၣ်အူလၢအအီၣ်ကွံာ်တၢ်လီၤ. ဧ့ၤဘြံၤ အဆၢဒိၣ် 13. တၢ်အဲၣ်ပုၢ်အဲၣ်ဝဲၢ်န့ၣ် မ်အအိၣ်ဒၣ်တၢ်တက့ၢ်. တၢ်အဲၣ်ပှၤတမှံၤန့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, လၢတၢ်န့ၣ်အပူၤ ပှၤတနီၤနီၤတသ့ၣ်ညါဘၣ်ဒီးတူၢ်လိာ်ကလူးတဖၣ်လီၤ. ပှၤလၢအဘၣ်စၢဃာ်န့ၣ် သ့ၣ်နီၣ်ထီၣ်က့ၤအီၤ ဒ်သုဘၣ်တၢ်စၢဃာ်ဃုာ်ဒီးအီၤအသိး, ဒီးပှၤလၢအဘၣ်ဖှီၣ်ဘၣ်နာ် ဒ်သုအိၣ်လၢနီၢ်ခိအသိးန့ၣ်တက့ၢ်. မ်တၢ်န့ၢ်မါန့ၢ်ဝၤ ဒီးလီၢ်မံတဘၣ်အၢဘၣ်န့ၣ် အိၣ်ဒီးအလၤအကပီၤလၢပှၤခဲလၢာ်အကျါတက့ၢ်. မ့မ့ၢ်ပှၤမၤကမၣ်ပိာ်မုၣ်ပိာ်မၢၤ, ဒီးပှၤလၢအမၤကမၣ်ပှၤမါန့ၣ် ယွၤကစံၣ်ညီၣ်အီၤလီၤ. သုမၤတၢ်ဖံးတၢ်န့ၣ် မ်ထူၣ်ဖျဲးဒီးတၢ်အဲၣ်ကျိၣ်စ့ဧိၤတက့ၢ်. ဖဲသုတၢ်အိၣ်တဖၣ်န့ၣ် သူၣ်မံသးမံဒီးအီၤတက့ၢ်. အဂ့ၢ်ဒ်အံၤ, တၢ်စံးဝဲဒၣ်, ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. မၤသးဒ်န့ၣ်ဒီး ပကစံးလၢပသးခူတလ့ၢ်, ယွၤမ့ၢ်ပှၤမၤစၢၤယၤ, ဒီးဖဲဒၣ်ပှၤကညီကမၤဘၣ်ယၤန့ၣ် ယတပျံၤဘၣ်. ပှၤလၢအကဲတ့ၢ်သုခိၣ် လၢအစံၣ်တဲၤတဲလီၤသုလၢယွၤအကလုၢ်အကထါတဖၣ်န့ၣ် သ့ၣ်နီၣ်ထီၣ်အီၤတက့ၢ်. ဒီးကွၢ်ထံအတၢ်ကျဲးစၢးအကတၢၢ်, ဒီးမၤထွဲအတၢ်နာ်အခံတက့ၢ်. မဟါ, ဒီးမဆါအံၤ, ဒီးအစိၤစိၤဃၣ်ဃၣ်န့ၣ် ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်လီၤ. သုတဒိးဆိၣ်ဂ့ၤဂီၤသုသးလၢတၢ်သိၣ်တၢ်သီလီၤဆီအကလုာ်ကလုာ်တဂ့ၤ. အဂ့ၢ်ဒ်အံၤ, ဂ့ၤလၢပသူၣ်ဂၢၢ်ပသးကျၢၤလၢတၢ်ဘျုးတၢ်ဖှိၣ်အပူၤ, ဒီးတမ့ၢ်ဘၣ်လၢတၢ်အီၣ်တဖၣ်လၢပှၤလဲၤလၢအပူၤ တန့ၢ်ဘၣ်တၢ်ဘျုးဘၣ်န့ၣ်ဘၣ်. ပအိၣ်ဒီးတၢ်လုၢ်အလီၢ်လၢ ပှၤလၢအမၤဒဲအတၢ်မၤတဖၣ်န့ၣ် တဂ့ၤအီၣ်ဘၣ်တၢ်လၢအီၤဘၣ်. အဂ့ၢ်ဒ်အံၤ, ဆၣ်ဖိကီၢ်ဖိလၢပှၤလုၢ်တၢ်အခိၣ်စိာ်အသွံၣ် ဆူလီၢ်စီဆှံပူၤလၢတၢ်ဒဲးဘးအဃိန့ၣ်, တၢ်ဆူးထီၣ်ကွံာ်အမိၢ်ပှၢ်လၢပှၤသူၣ်ဒဲအလီၢ်လၢခိလီၤ. မၤသးဒ်န့ၣ်ဒီး, ယ့ၣ်ၡူး, ဒ်သိးအကမၤစီဆှံပှၤကညီလၢအသွံၣ်ဒၣ်ဝဲဒီး, ဒိးတၢ်လၢပဲတြီအခိတခီလီၤ. အန့ၣ်ဒီး, မ်ပဝံပစိာ်အတၢ်ဒုၣ်ဒွဲၣ်, ဒီးလဲၤဃီၤဆူအအိၣ်လၢပှၤသူၣ်ဒဲအလီၢ်လၢခိတက့ၢ်. အဂ့ၢ်ဒ်အံၤ, ပခူပဝ့ၢ်လၢအအိၣ်ဒၣ်တၢ်တအိၣ်ဘၣ်ဖဲအံၤဘၣ်. မ့ၢ်ပဃုတၢ်လၢအကအိၣ်ဆူညါန့ၣ်လီၤ. မၤသးဒ်န့ၣ်ဒီး, လၢအဝဲဒၣ်အဃိ, မ်ပပာ်ထီၣ်တၢ်လုၢ်စံးထီၣ်ပတြၢၤယွၤတဘိယူၢ်ဃီ, ဒ်ပစံးတၢ်အသိး, ပထးခိၣ်အတၤသၣ်လၢတၢ်အၢၣ်လီၤအီလီၤအမံၤန့ၣ်တက့ၢ်. ဘၣ်ဆၣ်ဒီးတၢ်မၤဂ့ၤတၢ်, ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသးလီၤ. ပှၤလၢအကဲထီၣ်သုးခိၣ်တဖၣ်န့ၣ် စူၢ်ကလုၢ်, ဒီးဆီၣ်လီၤသုသးလၢအဖီလာ်တက့ၢ်. အဂ့ၢ်ဒ်အံၤ, အဝဲသ့ၣ်ဆိးသီလၢသုသးအဂီၢ်, ဒ်ပှၤလၢအကဘၣ်စံးဆၢတၢ်အသိး, ဒ်သိးအကမၤတၢ်အံၤ လၢတၢ်သးခု, ဒီးတမ့ၢ်ဘၣ်လၢတၢ်သးအုးဘၣ်န့ၣ်လီၤ. အဂ့ၢ်ဒ်အံၤ, အဝဲန့ၣ်တမၤအါထီၣ်ဘၣ်သုဘျုးဘၣ်. ဘါထုကဖၣ်တၢ်လၢပဂီၢ်တက့ၢ်. အဂ့ၢ်ဒ်အံၤ, ပဆိကမိၣ်လၢပအိၣ်ဒီးပသးသ့ၣ်ညါဒၣ်တၢ်အဂ့ၤ, ဒီးတၢ်မိၣ်မၤပသးလၢတၢ်အဂ့ၤလၢတၢ်ခဲလၢာ်အပူၤလီၤ. ဒီးယဃ့ကညးသုလၢသုကမၤဒ်န့ၣ်အါတက့ၢ်, ဒ်သိးယကတုၤက့ၤလၢသုအိၣ်ချ့တက့ၢ်လီၤ. ဒီးတၢ်ဃူတၢ်ဖိးအကစၢ်, လၢအဆှၢထီၣ်က့ၤသိအပှၤကွၢ်သိအဒိၣ်တဂၤ, ပကစၢ်ယ့ၣ်ၡူး လၢတၢ်သံအပူၤ, လၢတၢ်အၢၣ်လီၤအီလီၤအထူအယိာ်အသွံၣ်အဃိန့ၣ်, မ်အမၤလၢထီၣ်ပှဲၤထီၣ်သုလၢတၢ်မၤဂ့ၤကိးအမံၤဒဲး, ဒ်သိးသုကမၤဖဲဒၣ်အသး, ဒီးမ်အမၤတၢ်လၢပပူၤဖဲအဘၣ်အသး, လၢအမဲာ်ညါလၢယ့ၣ်ၡူးခရံာ်န့ၣ်တက့ၢ်. ဒီးအဝဲဒၣ်န့ၣ်, မ်အအိၣ်ဒီးအလၤအကပီၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်. ဘၣ်ဆၣ်ဒီး, ဒီပုၢ်ဝဲၢ်သ့ၣ်ဧၢ, ယဃ့ကညးသုလၢသုကဒိးတၢ်ကတိၤသဆၣ်ထီၣ်သုခံန့ၣ်လီၤ. အဂ့ၢ်ဒ်အံၤ, ယကွဲးဟ့ၣ်ယုာ်သုတၢ်စှၤကိာ်လီၤ. ဒီပုၢ်ဝဲၢ်စီၤတံၤမသ့းထူၣ်ဖျဲးလံန့ၣ်, မ်သုသ့ၣ်ညါတက့ၢ်. အဝဲဒၣ်မ့ၢ်ဟဲချ့ဒီး, ယကထံၣ်ဃုာ်သုဒီးအီၤလီၤ. ပှၤလၢအကဲထီၣ်သုးခိၣ်ခဲလၢာ်, ဒီးပှၤစီဆှံကိးဂၤဒဲးန့ၣ် ကတိၤဒိၣ်အီၤတက့ၢ်. ပှၤအံတလံဖိန့ၣ် ကတိၤဒိၣ်သုလီၤ. မ်တၢ်ဘျုးတၢ်ဖှိၣ်အိၣ်ဒီးသုခဲလၢာ်တက့ၢ်. အၤမ့ၣ်.